ညါလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒုး ပထံၣ်တိၢ်နီၣ်လိာ်သးကဒီးလံနီၤ. တၢ်တနံၤညါဒုး ဖုခုၣ်ယုၢ်ကတဲပၠးဒီးဝဲဒၣ်ဘၣ်ဃးဒီးလၢနီၢ်ဖီပှၢ်ပူၤနီၤ အဂ့ၢ်အကျိၤ, နီၢ်ဖီပှၢ်ပူၤန့ၣ် အဂ့ၢ်အကျိၤန့ၣ် ကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးနီၤ, မ့ၢ်မုာ်တမုာ်ဒုးတသ့ၣ်ညါဘၣ်နီၤ. တနၢ်မ့ၢ်က့ဒုး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်ဘၣ်ဃးဒီးလၢနီၢ်ဖီပှၢ်ပူၤဒီးအပၢ်န့ၣ် စးထီၣ်မ့ၢ်လၢအပျီအလီၢ်န့ၣ် တဲဝဲဒၣ်, ပျီအလီၢ်ဒုးပှၤတနံၤဘၣ်တနံၤ, တနံၤဘၣ်တနံၤဒုးတဲလိာ်သးဒီးအပၢ်န့ၣ် တၢ်တနံၤန့ၣ်နီၤ. စးထီၣ်မ့ၢ်ဝဲတဲလိာ်သးဒီးအပၢ်န့ၣ် တဲဝဲမ့ၢ်ဘၣ်ပၢ်ဧၢ, ပဟးဒၣ်ဒုး ပဟးတရံး, ဟးတရံးဒၣ်ဒုး ပှၤပကဲထီၣ်ပှၤကညီဒီးမၤတၢ်နးတၢ်ဖှီၣ်ဒုး ပှၤကဲဒိၣ်ပှၤကဲထီ ပှၤကဲလၢစီၤပၤပျဲၢ် ပှၤကဲလၢစီၤပၤဘီၣ်ဒီးမ့ၢ်အသံတသ့ညီဘၣ်. ပှၤသံသ့ထီၣ်ပှၤဖှီၣ်ဖိပှၤယာ်ဖိဒုးမ့ၢ်ဘၣ်လဲၣ်နၤ တဲပၢ်. အပၢ်တဲအီၤမၤတဘၣ်ဘၣ် ဖိမုၣ်ဧၢ, တၢ်လၢတၢ်သံတမံၤဒုး တဘၣ်ပှဲၤန့ၢ်ဘၣ်, တၢ်လၢတၢ်သံဒုးပှၤသံသ့ကိးဂၤဒဲးလီၤ. တနၢ်မ့ၢ်က့န့ၣ် ပဝဲဒၣ်အံၤ ပဘၣ်အိၣ်ဒီးတၢ်ဝံသးစူၤ, တၢ်လၢပှၤဖှီၣ်န့ၣ် ပဘၣ်အိၣ်ဒီးတၢ်ဝံသးစူၤလီၤ. ပၢ်တဲ မၤတဘၣ်ဘၣ်. အခါဒီးနဲဒၣ်ဒီးဘၣ်လၢနဒိၣ်ထီၣ်ကါဒီးနသးဆူၣ်, တနၢ်မ့ၢ်က့န့ၣ် နသးဆူၣ် တနၢ်မ့ၢ်က့န့ၣ်, ပၢ်တဲပၢ်နသး မ့ၢ်ဟူဃီၣ်လီၤကျီဒီးပၢ်က့, ပၢ်မ့ၢ်တဲနၤနဘၣ်ကနၣ်က့, စးထီၣ်မ့ၢ်လၢ နဒိၣ်ထီၣ်ဒီးနလဲၤမၤလိဖံးလိဘၣ်တၢ်လၢအ့သ့းအိၣ်က့, ဒီးအ့သ့းန့ၣ်မၢလီၤနၤက့, ဘၣ်ဃးလၢတၢ်ဝံသးစူၤန့ၣ် အနၢၤတၢ်ခဲလၢာ်လီၤ. တဘျီန့ၣ် အဝဲသးလီၤဒီးက့နီၤ ပၢ်တဲအီၤန့ၣ် တၢ်လၢအ့သ့းန့ၣ် အမၢလီၤနၤန့ၣ် တဲဝဲဒၣ် ဖိမုၣ်နနီၣ်ဘၣ်ဒံးဧါ. တၢ်လၢနၤတဂၤန့ၣ် တဲဝဲဒၣ်နမ့ၢ်သးထီၣ်တၢ်န့ၣ် နဘၣ်ထၢၣ်နသးက့, နမ့ၢ်ထၢၣ်နသးဘၣ်ဒုး ယကဝဲကကဲအနုၢ်ဘၣ်ကီနၤတၢ်ကီတၢ်ခဲ, နကဲအီၤလၢဘီၣ်သိၣ်န့ၣ်တသ့, တဲဝဲဒၣ်နမ့ၢ်သးပှၢ်တၢ်န့ၣ် နကဲအီၤလၢဘီၣ်သိၣ်တသ့, လၢညါခါန့ၣ် အ့သ့းန့ၣ် အဝဲတဲနၤန့ၣ် အ့သ့းန့ၣ် သ့ၣ်ညါဝဲခဲလၢာ်လီၤ. လၢညါခါန့ၣ် ပၢ်ခးဘၣ်ဘီၣ်သိၣ် လၢစးထီၣ်နမိၢ်ဒၢန့ၣ် ပၢ်ခးဘၣ်ဘီၣ်သိၣ်တဒု ဘီၣ်သိၣ်တဒုန့ၣ် အဝဲသံလီၤဒီး အဝဲပျိးအသး အကလၤန့ၣ် ဟဲက့ၤပျိးလီၤလၢနအိၣ်အံၤလီၤ. ဟဲက့ၤပျိးလီၤလၢနကလၤကျါန့ၣ်လီၤ. ခဲန့ၣ် နမ့ၢ်သးပှၢ်တၢ်န့ၣ် လၢနထၢၣ်သးမ့ၢ်တန့ၢ်ဘၣ်န့ၣ် နကဲထီၣ်ဘီၣ်သိၣ်, နကဲထီၣ်ဘီၣ်သိၣ်ဝံၤန့ၣ် နမ့ၢ်အ့ၣ်သံဘၣ်ပှၤကူပှၤကညီမ့ၢ်ဂ့ၤ, နထးခိၣ်ထးထံးန့ၣ် မ့ၢ်နီၣ်လီၤသးန့ၣ် လၢဖိသ့ဃၢၤဝံၤ နထးခိၣ်ထးထံးမ့ၢ်ချ့, နထးခိၣ်ထးထံးနမ့ၢ်သးတခီတဘျီန့ၣ် နအ့ၣ်ပှၤညီန့ၣ် မ့ၢ်ကဲဒီးအသွံၣ်အသ့, နမ့ၢ်ယူၢ်လီၤဘၣ်ဒီး ဘၣ်ဘၣ်နကဲထီၣ်ပှၤကညီတန့ၢ်လၢၤဘၣ်, နကကဲထီၣ်ကလၢ ဘီၣ်သိၣ်ဝံၤဘီၣ်သိၣ်နါလီၤ. ပၢ်တဲနတနၢ်မ့ၢ်က့ဒုး ပျီနသးမုၢ်နီၤ, ဒ်သိးဒီးအ့သ့းမၢလီၤနၤက့, နပၢ်အီၤဒီးမၢလီၤနၤက့လီၤ. ဘၣ်တၢ်နီတမံၤဘၣ်, ပၢ်ဝဲတဲဝဲ ဒ်သိးနမၢလီၤယၤဒီးယကတိၢ်န့ၢ်, ဒ်သိးဖုအ့သ့းမၢလီၤသးဒီးသးကတိၢ်န့ၢ်က့လီၤ. ပၢ်ဝဲတနၢ်မ့ၢ်က့တဘၣ်နီတမံၤဘၣ်. တဘျီန့ၣ် ပှၤဆ့ၣ်နီၤတဲသကိးဝဲဒၣ်ဒီဖိပၢ်သၢဂၤန့ၣ်, တဲတဲဒၣ်ပှၤမုၢ်ဘၣ်, တုၤမ့ၢ်လၢမုၢ်ဘၣ်လီၤဒီး ပှၤတၢ်ဒုးပကဘၣ်မံဘၣ်ဂဲၤလီၤ. ဘျီန့ၣ်ဝဲကၢ်လီၤဝဲဒၣ်သ့ၣ်ဒ့, ဘၣ်ဒီးတၢ်ဆၢကတီၢ်န့ၣ် ဘၣ်လၢတၢ်ယီၤခါအံၤလီၤ, မံဟးမံသ့ၣ်သ့တကုာ်ကုာ်လီၤနီၤ. တဘျီန့ၣ် ပှၤမံ မံမံမံပၢၢ်တုၤ ဒီးလၢမုၢ်ဝါန့ၣ်နီၤ, ပၢၢ်တုၤလၢမုၢ်ဝါလီၤဒီး ပှၤတဲဝဲ ပမၤယါဒုးအဖိတဘၣ်ဘၣ်, တဲဝဲစီၤပၤပျဲၢ်ဒုးလူၤပှၤမးမးလီၤပၢ်. စီၤပၤပျဲၢ်လူၤပှၤမးမးယါဒုး ဒ်သိးဒီးပကလူၤပှၤတချုးဘၣ်ဒုး ကဲခါဒုးပကဘၣ်လီၤကဒါလၢဝ့ၢ်ပူၤလီၤ တဲပၢ်, ဒ်သိးဒီးပှၤတချုးသ့ၣ်ညါနီတဂၤဘၣ်န့ၣ် ပကလီၤလၢဝ့ၢ်ဘျီဒုး ပကယီၤစီသးလၢဒ်သိးဒီး ပဟးပှ့ၤအီၣ်တၢ်, ပဟးဖုအီၣ်တၢ်ဒီးတၢ်လၣ်, ပဟးပှ့ၤအီၣ်တၢ်ဒီးတၢ်လၣ်. ဒီးဖိမုၣ်တဲတဲန့ၣ်ဘၣ်နၤ, ကဲမ့ၢ်ယါန့ၣ်ဒုး ခဲအံၤဒီးပစ့ပာ်ယံၤ တဂၤ 10, 20, တဂၤ 20, 30 တဲဝဲ. ဒီးမ့ၢ်ယါန့ၣ်ဒုး ကဲပဒ်လီၤ. ဘျီညါခဲန့ၣ် ထိလီၤဝဲခိၣ်လၢ စီၤပၤဝ့ၢ်ပူၤခီန့ၣ်လီၤ. ဘျီညါခဲန့ၣ် လဲၤလီၤ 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 လဲၤလီၤတုၤလၢဝ့ၢ်ပူၤနီၤ. စးထီၣ်မ့ၢ်လၢတုၤလီၤလၢဝ့ၢ်ပူၤဘျီဒုး ပျဲလီၤထီၣ်ခံဒီဖိပၢ်သၢဂၤန့ၣ် တုၤဝဲလၢကျဲခွဲဘျီဒုး ဒ်သိးဝ့ၢ်ပူၤတၢ်ကျဲဖးဒ့ဘိအါယံၤဧါ. ဝဲပျဲလီၤခံတုၤဖဲကျဲဖးဒ့ဘျီဒုး ကဲတဲဝဲဒၣ်ပခွဲးလိာ်သးလီၤ, သ့ၣ်ညါပကလဲၤဂၤဘိဂၤဘိလီၤ. လၢမုၢ်နံၤခံမ့ၢ်တၢ်န့ၣ် ဟဲက့ၤခိးလိာ်သးဖဲအံၤ မုၢ်မ့ၢ်ဘၣ်လါမ့ၢ်ဘၣ်န့ၣ် တဲဝဲ. တဘျီညါခဲန့ၣ် တုၤလၢကျဲခွဲလီၤဒုး လဲၤဝဲဒၣ်ဂၤဘိဂၤဘိန့ၣ်နီၤ, လဲၤဝဲဂၤဘိ ဂၤဘိ ဂၤဘိ ဂၤဘိဘျီဒုး နၤလဲၤယၤလဲၤဝဲန့ၣ် ဒ်သိးဒီး စီၤ ပၢ်အပျဲၢ်ခီၣ်ထံးမိၢ်က့မးယၤ, ဒ်သိးလၢအမၤသံစီၤပၤတဂၤန့ၣ်နီၤ. ဒ်သိးလၢအမၤသံစီၤပၤတဂၤန့ၣ်ဒုး ပှၤအဝဲန့ၣ် တၢ်တနံၤန့ၣ် ဘၣ်ဒီးလၢတၢ်တနံၤယဲန့ၣ် အဝဲလဲၤတဲဝဲ ဘၣ်ဝဲဒၣ် ဘၣ်ဃးအီၤလၢဝံမီၣ်တဂၤနီၤ, ကဲဝံမီၣ်နဒွးကီၢ်တၢ်တနံၤညါဒ်, တဲဘၣ်ဃးလၢပှၤဒီဖိပၢ်ခံဂၤသၢဂၤန့ၣ်, မ့ၢ်တၢ်ကလဲၤဖဲလဲၣ်ကက့ၤဖဲလဲၣ် နဒွးအီၤယၤဒ်. တဘျီန့ၣ် ဝံမီၣ်ဒီးပှၤတမၤယံာ်မၤနီၢ်သးဘၣ်နီၤ, ဝံမီၣ်န့ၣ် တၢ်ပှၤအကွၢ်ထါယါန့ၣ်ဒုး ပှၤမၢလီၤဒ်ဒီးဘၣ်မၤထံၣ်ဃီလီၤနီၤ. ဝံမီၣ်န့ၣ် ထိးလီၤဝဲဒၣ်လံာ်ဖိလဲၣ်ဖိန့ၣ် ဒွးဒွးဒွးဝဲဒၣ်န့ၣ်နီၤ, ဒွးဒွးဒွးဝဲဒၣ်န့ၣ် တၢ်တနံၤညါဒုးတဲဝဲပှၤ ဘၣ်ဃးလၢပှၤဒီဖိပၢ်သၢဂၤဒုး တလဲၤလၢယံၤဘၣ်, တဲဝဲလီၤလၢဝ့ၢ်ပူၤလံ, ဟဲလီၤလၢဝ့ၢ်ပူၤလံ, တၢ်တနံၤညါခဲဒုး, ကဲကိးနီၢ်နပျဲၢ်နဘီၣ်န့ၣ် တဲဝဲဘၣ်ဟးဃုလီၤအဝဲဒုး, ဘၣ်ဃးလၢ ဝ့ၢ်ချၢန့ၣ် ခီမ့ၢ်တ့ၢ်တဲဝဲ ခါဒုးဟဲနုာ်လီၤလၢဝ့ၢ်ပူၤလံ, တဲဝဲဒၣ်. တဘျီန့ၣ် ပှၤမိၢ်ကံမးယၤသးက့ၣ်က့ၣ်တဂၤဒုး, ဖါသးက့ၣ်တဂၤဒုး, ကိးထီၣ်ဝဲဒၣ်ပျဲၢ်ဖိပျဲၢ်လံၤန့ၣ် ကဲ တရီခါဘၣ်ဃးလၢဝ့ၢ်ပိာ်ပှဲၤပိာ်လဲၣ် အိၣ်ခိးကိးပီဒဲး ဘၣ်ဃးလၢကျဲန့ၣ်, ပှၤကညီဟဲပှဲၤဂၤလဲၣ် ဖီၣ်ကၠး, ဖီၣ်ကၠးမ့ၢ်တ့ၢ်တကးဘၣ်န့ၣ် ကွၢ်မ့ၢ်လီၤဆီန့ၣ် ဟဲက့ၤဆှၢလၢသးအိၣ်တဲဝဲ. တဘျီန့ၣ် ပှၤတရီဝဲဒၣ်န့ၣ်နီၤ ပှၤခိးဝဲဒၣ်ကျဲပှဲၤဘိလဲၣ်, ပှၤခိးဝဲဒၣ်ကိာ်ဘိ, ကိာ်ဘိန့ၣ်နီၤ. ပှၤခိးဝဲဒၣ်ကိာ်ဘိ, ကိာ်ဘိတပျၢ်ဖိန့ၣ် ပှၤဒ်သိးဒီး နီၢ်ဖီပှၢ်ပူၤန့ၣ်နီၤ, အဝဲလဲၤဒၣ်န့ၣ် ဒ်သိးတိၢ်ညီဒီး စီၤပၤပျဲၢ်န့ၣ်နီၤ, တိၢ်ညီစီၤပၤပျဲၢ်န့ၣ် စီၤပၤပျဲၢ်န့ၣ် ကွၢ်ဘၣ်ဒၣ်တၢ်မုၣ်တဂၤဒုးလီၤတိၢ်လီၤဆီမးနီၤ, ဘၣ်ဃးဒီးလၢပှၤအိၣ်လၢခူခိၣ်ဝ့ၢ်ပူၤဒုးတကးအံၤဘၣ်နီၤ, ပှၤကညီလၢအိၣ်ခူခိၣ်ဝ့ၢ်ပူၤဒုး သးထံၣ်ဘၣ်သးဟးဒုးသးထံၣ်ဘၣ်လၢနီၤ, ပှၤပိာ်မုၣ်တဂၤဒုး သးတထံၣ်ဘၣ်အါဘၣ်နီၤ, ညၣ်အီၤဒီးတဝါအါမး ညၣ်သူသူ ညၣ်ကညိကညိမးသး အကုၢ်ဒီးခိၣ်မီၢ်ထ့တဘ့ၣ်. ပှၤဘျီညါခဲန့ၣ် အဝဲလဲၤကးဝဲဒၣ်န့ၣ်နီၤ, ဝဲလဲၤကးဝဲဒၣ်န့ၣ် ပှၤ ဖိဒိၣ်မုၣ်မးနအိၣ်တၢ်လီၢ်တၢ်ကျဲဖဲလဲၣ်နီၤ. အိ နသးအိၣ်ဖဲဝ့ၢ်ပူၤလီၤ တဲဝဲဒၣ်, တၢ်မ့ၢ်သးသးတနံၤညါခဲဒီး သးဟးဃုအီၣ် သးဟဲပှဲၤအီၣ်ကွၢ်တၢ်ဒိးတၢ်လၣ် မၤသးဆီဃံအထီၣ်ညၣ်တကဲးတမှဲၤမး သးမ့ၢ်တၢ်တအိၣ်နီတမံၤဘၣ်. ပှၤတနၢ်မ့ၢ်က့ၤဒ်သိးဒီး ဖါအံၤန့ၣ်အပျဲၢ်ဒုး တက့ၤနၢ်ဝဲဒၣ်ဘၣ်နီၤ, တက့ၤနၢ်ဘျီဒုး ပှၤဝဲကိးဖှိၣ်ဝဲဒၣ်အပျဲၢ်တဂၤခံဂၤလီၤဖီၣ်ဝဲဒၣ်န့ၣ်နီၤ. ဖီၣ်ဝဲဒၣ်နာ်က့ဒုး ဒ်သိးဒီးနီၢ်ဖီပှၢ်ပူၤဒုး တမၤသးနီတကၠိၢ်ဘၣ်နီၤ, ပှၤဖီၣ်တဖီၣ် အဖီၣ်နာ်က့ဒီး ဒိးဖီၣ်သးလီၤသ့ၣ်ညါခဲန့ၣ် ဒ်သိးဒီး ဒိးဖီၣ်လီၤသးဘျီဒုး ဝဲကမိၣ်သးသ့ၣ်ညါပယၤတၢ်ဂ့ၢ်တၢ်ကျိၤန့ၣ်မး, မိၣ်သးထံၣ်ပယၤ ဖါအံၤန့ၣ်တဂၤန့ၣ်မး, ဘၣ်ဃးလၢမိၢ်ကံမးယၤဖါအံၤန့ၣ်န့ၣ် မိၣ်သးထံၣ်ပယၤဝဲဒၣ်မဲာ်န့ၣ်, တဲဝဲဒၣ် ဘၣ်နီတမံၤဘၣ်, သုမ့ၢ်ဖီၣ်နာ်က့န့ၣ် သးဝဲဒၣ်တမ့ၢ်ပှၤနီတမံၤဘၣ်, တဲပှၤယိယိဖိလီၤ, သုဖီၣ်တဖီၣ်သ့လီၤ, ပှၤဖှီၣ်ဖိယာ်ဖိယါအံၤ, ပှၤကဲဒိၣ်ပှၤကဲထီဒုး မ့ၢ်ဖီၣ်ဝဲဒီးပဘၣ်အိၣ်ဃဲလီၤ တဲဝဲ. တဘျီန့ၣ် ပှၤဖီၣ်လီၤဒီး ပှၤကၢထီၣ်ဝဲဒၣ်န့ၣ်နီၤ, ပှၤကၢဝဲဒၣ်အစုတပၤလီၤဂၤက့ၤ မူၤဝဲဒၣ်လၢစီၤပၤ အပျဲၢ်ခီၣ်ထံးဖါအံၤန့ၣ်အိၣ်န့ၣ်နီၤ, တုၤမ့ၢ်လၢဖါအံၤန့ၣ်ခီၣ်ထံးလီၤဒီး ဖါအံၤန့ၣ်န့ၣ် တုၤမ့ၢ်လၢပှၤက့ၤမူၤလၢခီၣ်ထံးလီၤဒီး ပှၤကွၢ်လီၤတၢ်မုၣ်ဖိတဂၤဒီး တၢ်တထံၣ်ဘၣ်နီတခဲနီတခီဘၣ်. တၢ်မုၣ်ဖိဂၤဒီးကွၢ်လီၤထံၣ်ဃီဒီး ပှၤဝဲန့ၣ် အဒ်သိးဒီးအသးန့ၣ် ဟဲပၢပြဲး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 အီၤနီၤ. ပှၤကွၢ်လီၤတၢ်မုၣ်တဂၤဒီး ပှၤဝဲဒီးတမ့ၢ်လၢပှၤထးမတၤဘၣ်. ပှၤကညီဝဲဒီးကဘၣ်အိၣ်ဒီးကၠိအိၣ်ဒီးကမီၤမူနီၢ်နီၢ်လီၤ. ပှၤကညီအကၠိကမီၤမ့ၢ်တအိၣ်ဘၣ်ဒီး သးထံၣ်လီၤဒ်သိးသးသးပၢပြဲးထီၣ်ကါအံၤနီတဂၤဘၣ်နီၤ. လၢစီၤပၤမးသးမၤသံဘူၣ်ဒံး ဘၣ်ဃးလၢတၢ်မုၣ်တဂၤဒီး သးထံၣ်အီၤဒီး သးသူၣ်တနီၤ သးသးတနီၤ သးပၢပြဲးထီၣ် သးန့ၣ်ဒ်သိးဒီးဆဲးဆူန့ၣ်နီၤ. ပှၤထံၣ်ဃီန့ၣ် အဝဲလဲၤဝဲလၢ ဘၣ်ဃးလၢဝံမီၣ်နီၤ. ဝံမီၣ်န့ၣ် ကဲ တဲဝဲဝံမီၣ် နဒွးဝဲဒၣ် တၢ်မုၣ်တဂၤအံၤလၢကဖီၣ်န့ၢ်တဂၤအံၤ မ့ၢ်ဒ်သိးလၢ အကဲဝဲဒၣ်သးယၤသူန့ၣ် မ့မ့ၢ်တၢ်တဂၤန့ၣ်ခီဒီး သးကပျိးလၢဆိပူၤတထံး ဘျီန့ၣ် ဝံမီၣ်န့ၣ် ဒွး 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 အါ တၢ်မုၣ်တဂၤန့ၣ်လီၤ တဲဝဲ. ဘၣ်ဃးလၢ အကဲဒၣ်တၢ်နယၤသူလၢနသူၣ်တမုာ်နသးတမုာ်ဘၣ်ဒီး တၢ်မုၣ်တဂၤန့ၣ်တီတီလီၤ. ခါဒုးဖီၣ်မ့ၢ်ဃ့ တၢ်မုၣ်ဝဲ ပှၤပိာ်မုၣ်ဝဲန့ၣ် တမ့ၢ်လၢပှၤပိာ်မုၣ်ထးမတၤဘၣ် တဲဝဲ. ပှၤပိာ်မုၣ်ကြီကမီၤတမ့ၢ်ဘၣ်, ပှၤပိာ်မုၣ်လၢအိၣ်ဒီးကၠိအိၣ်ဒီးကမီၤအိၣ်ဒီး တၢ်ကူၣ်ဘၣ်ကူၣ်သ့မူနီၢ်လီၤ. အတၢ်ကူၣ်ဘၣ်ကူၣ်သ့န့ၣ် ဘၣ်ဘၣ်ကသ့နီၢ်နၤဒံး, အဝဲန့ၣ် တဘၣ်လိၣ်ပာ်ဆံးဘၣ်. တဘျီန့ၣ် ဒ်သိးဒီး ပှၤတဲအီၤန့ၣ်ဘျီဒီး ဖါသးက့ၣ်န့ၣ်နီၤ, ဖါသးက့ၣ်ဒီးကတဲအီၤန့ၣ်ဘျီဒီး ပှၤတဖိလဲၤပျိဝဲလၢ ဆိးဖးဒိၣ်လီၤနီၤ. တုၤမ့ၢ်လၢကလဲၤပျိးလၢဆိးဖးဒိၣ်ဘျီဒုးတၢ် တဘျီန့ၣ် ပမ့ၢ်ဘၣ်တဲန့ၣ် နီၢ်ဖီပှၢ်ပူၤအမိၢ်န့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် ဒ်သိးလၢအပၢ်စံၣ်ကၠီၤလၢညါခါန့ၣ်နီၤ, ကၠီၤပၤပျဲၢ်န့ၣ် ခးဝ့ၤဝီၤတၢ်န့ၣ် အဝဲလီၤပှီၤန့ၣ် ဒ်သိးဒီးအဝဲတသံဘၣ်နီၤ. ဒ်သိးဒီးနီၢ်ဖီပှၢ်ပူၤအပၢ်ဃီဒုး အဆိကမိၣ်ဝဲဒၣ်လၢအမါသံန့ၣ် တဲပျးဝဲဒၣ်အဖိမုၣ်န့ၣ် နမိၢ်သံလံ. နီၢ်ဖီပှၢ်ပူၤဃီဒုး အမိၢ်န့ၣ်တသံဒံးဘၣ်နီၤ, အဝဲဘၣ်ဒိနီၤဒီး ကစီၤပၤပျဲၢ်ဖးအံၤန့ၣ်န့ၣ်နီၤ, ဖးအံၤန့ၣ်န့ၣ် ဖးသးက့ၣ်န့ၣ်ဒီး ဖးသးက့ၣ်န့ၣ် တၢ်က့ၤကူစါယါဘျါန့ၣ်နီၤ. တၢ်လၢနီၢ်ဖီပှၢ်ပူၤန့ၣ် အမိၢ်န့ၣ် ဒိၣ်ပိာ်မုၣ်တၢ်စ့မးက့လီၤနီၤ, ဒိၣ်တၢ်ဖံးညၣ်ဝါကျိၣ်ခိၣ်သၣ်ကဆူၣ်ဖးထီ မဲာ်သၣ်ဝါဝါ, မဲာ်သၣ်မၤသးဂီၤဆူၣ်ဂီၤဆူၣ်နီၤ, မဲာ်တူၢ်ခွဲးရဲကလးနီၤ, နါဒ့ပျိၢ်ဖိပယွဲဒဲနီၤ, ပှၢ်သးခိၣ်ဂီၤဆူၣ်ဂီၤဆူၣ်, ဘီပၤဂီၤဆူၣ်ဂီၤဆူၣ် နံၤတၢ်တဂၤန့ၣ် တကိးဖီဖးလၢဘီပၤတပၤတတိၢ်ပၤတတိၢ်နီၤ, ပှၢ် ဒ်သိးဒီး ဖးသးက့ၣ်န့ၣ် အဝဲကွၢ်ဝဲဒၣ်တၢ်မုၢ်ပှၢ်တဂၤဒီး လီၤအဲၣ်ကမး, အဝဲက့ၤကူစါယါဘျါဝဲဒၣ်န့ၣ်နီၤ. တုၤမ့ၢ်လၢအဝဲက့ၤကူစါယါဘျါဘျီဒီး ပှၢ် အဝဲကွၢ်ဝဲဒၣ်တၢ်လၢတၢ်ဘျါမူးမူးနီၢ်နီၢ်လီၤဒီး တၢ်မုၢ်ပှၢ်ဂၤဒီး လီၤအဲၣ်ဒိၣ်နီၢ်မ့ၢ်စီၤပၤမါန့ၣ်နီၤ. တဘျီညါခဲန့ၣ် အဝဲမၤဝဲဒၣ်လၢအမါန့ၣ်နီၤ. ဒ်သိးဒီးနီၢ်ဖီပှၢ်ပူၤအမိၢ်ဒီး တယာ်တၢ်ခိၣ်တၢ်ခံတဘၣ်လၢၤဘၣ်နီၤ, ဒ်သိးလၢအဝဲသံတစုဒ်န့ၣ်နီၤ, မၤတၢ်ကဲထီၣ်သးခီၣ်ထံးခီၣ်ဘိဒ်လဲၣ်န့ၣ် အဝဲတသ့ၣ်ညါလၢၤဘၣ်နီၤ. အဝဲနီၣ်ဝဲဒၣ်လၢအဖိအိၣ်တဂၤဒီးအဝၤအိၣ်တဂၤနီၤ, အဝဲနီၣ်ဝဲဒၣ်ဖဲန့ၣ်တထံၣ်လီၤနီၤ. မ့ၢ်အဖိဝၤဒီးလဲၤဖဲလဲၣ်လဲၤဖဲလဲၣ်ဒီး အဝဲတယာ်တဘၣ်လၢၤဘၣ်. ဘျီညါခဲန့ၣ် အဝၤတဲအီၤ ယဖီၣ်န့ၢ်ပှၤပိာ်မုၣ်တဂၤ, ပှၤပိာ်မုၣ်တဂၤဒီး ဘၣ်ဃးလၢအကၠိအကမီၤဒီးဆူၣ်မး ကပှၤဧၢ တဲဝဲ, အကၠိအကမီၤဒီးဆူၣ်မး ပှၤဝဲန့ၣ်ဒုး သးပျိးလၢဆိးလံ တဲဝဲ. ပှၤပိာ်မုၣ်လၢကကဲသးယၤသူတဂၤဒီး သးဝံၤမီၢ်ဒွးသးဒီး ပှၤဝဲန့ၣ်လီၤ. တၢ်တနံၤညါခဲအံၤန့ၣ် တဲဝဲဒၣ်အမါန့ၣ်, အအံၤ, နလဲၤဟ့ၣ်ဒုးအီၣ်အမ့ၤဒံး. ဘျီန့ၣ် ဝဲပျဲလီၤယီၤန့ၣ်ဘျီဒီး အမါန့ၣ်လဲၤဝဲဒၣ်န့ၣ်နီၤ. တဘျီန့ၣ် စးထီၣ်မ့ၢ်တုၤလၢအမါလဲၤလီၤဒီး အမါန့ၣ်ကၠီၤထီၣ်ဒီးမ့ၤဖိထံဖိလီၤဒီး လဲၤဝဲဒၣ်န့ၣ်နီၤ. လဲၤလဲၤလဲၤလီၤဒီး ဒ်သိးဒီးပှၤအိၣ်ခိးကျဲန့ၣ်အိၣ်က့နီၤ, ဘၣ်ဃးလၢစီၤပၤပျဲၢ်န့ၣ်အိၣ်ခိးဝဲဒၣ်ဆိးန့ၣ်နီၤ. ဘျီန့ၣ် စီၤပၤပျဲၢ်အီၤဒီး အိးထီၣ်န့ၢ်ဝဲဒၣ်ကျဲန့ၣ်နီၤ. တုၤမ့ၢ်လၢစီၤပၤပျဲၢ်အိးထီၣ်န့ၢ်ကျဲဘျီဒီးတၢ်, စီၤပၤပျဲၢ်န့ၣ် အိးထီၣ်န့ၢ်ကျဲလီၤဒီး နီၢ်ဖီပှၢ်ပူၤအမိၢ်န့ၣ် လဲၤဝဲနုာ်ဝဲန့ၣ်နီၤ. လဲၤဝဲနုာ်ဘျီဒီးတၢ်, အံၤဖိဒိၣ်မုၣ်ဧၢ တဲဝဲဒၣ် ယဟဲကၠီန့ၢ်နမ့ၤ, ဘၣ်ဃးဒီးလၢဖးအံၤန့ၣ်ဒုး သးဝၤဖးအံၤန့ၣ်န့ၣ် တဲဝဲဒၣ်, မ့ၢ်ဟဲကၠီန့ၢ်နမ့ၤ တဲဝဲဒၣ် ကဖီၣ်န့ၢ် ပှၤပိာ်မုၣ်တဂၤ, ပှၤပိာ်မုၣ်တဂၤမ့ၢ်အတၢ်အိၣ်ဖဲလဲၣ်အိၣ်ဖဲလဲၣ်တသ့ၣ်ညါဘၣ်, အတၢ်ကဲသးယၤသူနီၤ တဲဝဲ. တုၤမ့ၢ်တနွံမ့ၢ်ပှဲၤထီၣ်မး ပှၤတဂၤန့ၣ် ခဲမၤသံနၤ, ဘၣ်ဃးလၢဖးအံၤန့ၣ်ဖးသးက့ၣ်န့ၣ် တဲဝဲဒၣ်, ခဲမၤသံနၤလီၤ, တနွံမ့ၢ်ပှဲၤထီၣ်န့ၣ် ခါန့ၣ်ဟဲဒုးအီၣ်ပၢ်နမ့ၤမ့ၢ်ဘျဲၣ် တဲဝဲ. ဘျီညါခဲန့ၣ် ဝဲဒ်သိးနီၢ်ဖီပှၢ်ပူၤန့ၣ် ကွၢ်ဝဲဒၣ်တၢ်တသ့ၣ်ညါမိၢ်ဘၣ်နီၤ, လီၤဖးဒီးမိၢ်လၢတကျၢၤတခီဒံးဘၣ်လံလီၤ, လၢပှၤန့ၢ် 4 လါ 5 လါခါလံဒီးနီၤ. ဘျီန့ၣ် အဝဲအီၣ်ဝဲဒၣ်မ့ၤန့ၣ်နီၤ, နီၢ်ဖီပှၢ်ပူၤဃီဒုးတၢ် လိၤလိၤအီၣ်မ့ၤတၢ် ပာ်ထီၣ်မ့ၤခိၣ်မ့ၤနၢ်မနၤကနၤနီၤ, အိၣ်ဒီးသ့ၣ်စးတယါမတၤမူနီၢ်လီၤ နီၢ်ဖီပှၢ်ပူၤန့ၣ်. တဘျီန့ၣ် ပာ်ထီၣ်မ့ၤခိၣ်မ့ၤနၢ်လီၤဘါဝဲတၢ် ဘျီသူဖးထီၣ်သဲကမီၤလီၤဝဲအီၣ်ဝဲဒၣ်န့ၣ်နီၤ. လၢအဝဲအီၣ်မ့ၤန့ၣ် အဝဲဆိလိာ်သးန့ၣ်နီၤ. လၢအဝဲဆိလိာ်သးန့ၣ် အဝဲဖဲန့ၣ်လီၤကစဲၤဝဲဒၣ်နီၤ. အဝဲဖဲန့ၣ်လီၤကစဲၤဝဲဒၣ်လၢအကိာ်ဘိလၢ်န့ၣ်နီၤ, လီၤကစဲၤဝဲဒၣ်ဘျီဒုး လၢအမိၢ်ခွါန့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် အဝဲထံၣ်ဝဲဒၣ် နီၢ်ဖီပှၢ်ပူၤဖဲန့ၣ်လီၤကစဲၤ အ့ ဝဲကွၢ်ဝဲဖဲဘိအံၤလီၤဂာ်မးလၢယဖဲလဲၣ်နီၤ, ဝဲကွၢ်ဝဲ ပှၤကွၢ်ထံဝဲဒၣ်လီၤဂာ်လၢယဖဲလဲၣ် တဘျီန့ၣ် အဝဲတဲဝဲဒၣ် မ့ၢ်ဘၣ်ဖိဒိၣ်မုၣ်, မုၢ်ဂၤကကွၢ်ထံယၤနဖဲဘျီမး တလိၣ်လၢဘၣ်ဘ့ၣ်လီၤဘၣ် တဲဝဲဒၣ်, မုၢ်ဂၤကကွၢ်လၢနကိာ်ဘိလိၤအံၤလီၤ. ဒီးဘၣ်နီတမံၤဝဲလဲၣ် မုၢ်ဂၤတဲဝဲ နမ့ၢ်ဘၣ်မိၣ်သးကွၢ်ဒီးကွၢ်ယၤ. ဘျီန့ၣ်ဒ်သိးဒီး နီၢ်ဖီပှၢ်ပူၤအမိၢ်န့ၣ် လဲၤထုးထီၣ် လဲၤဖီၣ်ထီၣ်ကွၢ်ထံဝဲဝးဝးဝးနီၤ, ဖဲတဘိဒီးယတၢ် ဘၣ်ဃးအိၣ်ဒီးယဖိမုၣ်ဂီၤ အိၣ်ဒီးယကစၢ်ဂီၤအံၤ, ဖဲဝဲဒီးမ့ၢ်ဒီးယတၢ် တတဲဝဲဒၣ်ဘၣ်နီၤ, တတဲဝဲဒၣ်ဘၣ်နာ်က့ ဝဲကးဝဲဒၣ်နီၢ်ဖီပှၢ်ပူၤန့ၣ် တဲမ့ၢ်ဘၣ်ဖိဒိၣ်မုၣ်, တၢ်လၢဖဲတဘိနလဲၤန့ၢ်အခီၣ်ထံးခီၣ်ဘိဖဲလဲၣ် ဖိဒိၣ်မုၣ်. နီၢ်ဖီပှၢ်ပူၤန့ၣ် တဲအီၤတမ့ၢ်ဘၣ်, မုၢ်ဂၤဒီးနကးတၢ်ဒီးလီၤတူၢ်လီၤလးမးလဲၣ်. ဒီးယမိၣ်သးသ့ၣ်ညါပၠးမး တဲမးနလဲၤန့ၢ်ဖဲလဲၣ်ဖဲလဲၣ်ဒီး သးမိၣ်သးသ့ၣ်ညါပၠး ခီၣ်ထံးခီၣ်ဘိကန့ၣ်တၢ်လီၤ. နာ်က့ဒီး နမ့ၢ်တဲဘၣ်သးဒီးတဲ မ့ၢ်တဲဘၣ်သးဘၣ်ဒီး မ့ၢ်နတဲဘၣ်ဘၣ်န့ၣ် တဲဝဲ နဖးပှၢ်ပူၤတဲအီၤ တမ့ၢ်ဘၣ် မုၢ်ဂၤတၢ်လၢတၢ်ကးအိၣ်ဒီးတၢ်တဲကဘၣ်အိၣ်ယဲလီၤ တၢ်နမိၣ်သးသ့ၣ်ညါ အခီၣ်ထံးခီၣ်ဘိဒီး ယကတဲပၠးနၤဒၣ်ဝဲ တဲဝဲ. နဖးပှၢ်ပူၤတဲအီၤ တမ့ၢ်ဘၣ် မုၢ်ဂၤဧၢ လၢအခီၣ်ထံးခီၣ်ဘိန့ၣ် ဘၣ်ဃးဖဲတဘိအံၤ သးမိၢ်ဟ့ၣ်ဒုးလ့ၣ်ထီၣ်သး လၢသးအိၣ်ဖျဲၣ်လီၤဝံၤန့ၢ်ဝဲတလါခံလါန့ၣ် သးမိၢ်ဒုးလ့ၣ်ထီၣ်သးလီၤ တဲဝဲဒၣ်. သးမိၢ်ဒုးလ့ၣ်ထီၣ်သးဝံၤန့ၣ် အိၣ်ဝဲဒီးသးမိၢ်ဂီၤအံၤမး တဲသးမိၢ်ဂီၤတၢ်တဘ့ၣ်အံၤ သးပၢ်တဲသး သးမိၢ်ဂီၤတၢ်တဘ့ၣ်အံၤ အအံၤတဘ့ၣ်န့ၣ် သးဂီၤလၢသးနီၢ်ဆံးခါန့ၣ် တဲဝဲ. ခါဒီးသးမုၢ်ကနီၤထီၣ်လံ တၢ်ကဲထီၣ်သးန့ၣ် တဲဝဲ ဖဲတၢ်ကဲထီၣ်သးန့ၣ် သးပၢ်တဲပၠးသးန့ၣ် ဘၣ်ဃးဒီးလၢစီၤပၤပျဲၢ်ဘီၣ်, စီၤပၤပျဲၢ်ဘီၣ်န့ၣ် သးမုာ်ဝဲဒၣ်သးပၢ်ဘၣ်န့ၣ် ဘျီန့ၣ် တၢ်လဲၤကူၣ်သံလဲၤမၤသံဝဲဒၣ်သးပၢ်န့ၣ်ဒီး သးပၢ်န့ၣ် ပုၢ်ထီၣ်ဝဲဒီးသးန့ၣ် ကၠီထီၣ်ဝဲဒီးသးန့ၣ် ကွံထီၣ်ဝဲဒၣ်ဒီးသးမိၢ်န့ၣ် တဲဝဲဒၣ်. ဖဲစီၤပၤပျဲၢ်ခးဝ့ၤဝီၤတၢ်ဆၢကတီၢ်န့ၣ်ဒီး သးမိၢ်န့ၣ်ဘၣ် သးမိၢ်န့ၣ်သံလံ တဲဝဲဒၣ်ခါန့ၣ် သးပၢ်တဲသးန့ၣ် ဖဲပှၤခးဝ့ၤဝီၤတၢ်ခါန့ၣ်ဒီး သးမိၢ်ဘၣ်ဘျီဒီး သးပၢ်န့ၣ်စံၣ်ဝဲဒၣ်န့ၣ် သးပၢ်န့ၣ်မ့ၢ်တစံၣ်အီၤဒီးကသံဖဲန့ၣ်က့လီၤ. သးမိၢ်န့ၣ်ဒုးသံလံ တဲဝဲဒၣ် သးမိၢ်န့ၣ်တအိၣ်လၢၤဘၣ်ခါအံၤန့ၣ် သးပၢ်တဲသးယၤန့ၣ် ဘၣ်သံအအိၣ်ဒီးသးသ့ၣ်ညါမး တဲသးပၢ်န့ၣ်တဲသးလၢသံလံ သးပၢ်န့ၣ် အံးထွဲကွၢ်ထွဲတချုးအံၤဘၣ် ဖဲတၢ်သီၣ်ဆၢကတီၢ်ခါန့ၣ် သးပၢ်န့ၣ်ကွၢ်ထွဲအီၤလီၢ်ခံတချုးအဘျီဒီး သးပၢ်န့ၣ်စံၣ်ကၠီဝဲဒၣ်သးန့ၣ်နီၤ. သးပၢ်စံၣ်ကၠီသးဝံၤန့ၣ် ဘျီန့ၣ်သးပၢ်န့ၣ် ဖဲပှၤလူၤအီၤဆၢကတီၢ်န့ၣ်ဒီး အဝဲစံၣ်တအီၣ်ဘၣ်မ့ၤတအီၣ်ဘၣ်ထံအီၤလီၤ အဝဲလဲၤဖၢၣ်လီၤဝဲသးလၢ သ့ၣ်ဖးဒိၣ်ခီၣ်ထံးသ့ၣ်ဖူလာ်န့ၣ် တဲဝဲဒၣ်. ဒ်သိးလၢ ပှၤဖိသၣ်ခွါပှၢ်အိၣ်ဒီးတဂၤက့ လဲၤထံၣ်သးဒီးတၢ်ကွၢ်ဒိၣ်ထီၣ်ဝဲသး ကွၢ်ဒိၣ်သးဒီးတုၤဝဲလၢသးမုၣ်ကနီၤန့ၣ် တဲဝဲဒၣ် ဒီးအဝဲတဲပၠးဝဲဒၣ်တမတီၢ်တမတီၢ်တမတီၢ်မး တုၤဝဲဒၣ်လၢပှၤဖီၣ်န့ၢ်အီၤန့ၣ်နီၤ. ပမ့ၢ်တဲကတၢၢ်တၢၢ်ဒီးလဲၤဒီးဖးထီနီၤ ပတဲဖဲဖဲဖိလီၤနီၤ ပကတဲလၢအရ့ဒိၣ်ကျါလီၤ. ပမ့ၢ်တဲယၤန့ၣ်ဘျီန့ၣ် ဒ်သိးဒီးက့ၤကျီၢ်လီၢ်လီၤတမုာ်ဘၣ် အါဂၤဒီးဂၤကနၣ်တမုာ်ဘၣ်နီၤ. ဘျီန့ၣ် တုၤမ့ၢ်လၢဝဲတဲယၤန့ၣ်ဘျီဒီး အမိၢ်န့ၣ်သ့ၣ်ညါလီၤနၤ အမိၢ်န့ၣ် ဆိကမိၣ်လီၤတတီၤတတီၤနီၤ ပှၤမိၢ်န့ၣ်မဲာ်ထံလီၤပျၢ်ညီရဲၣ်လၢ မဲာ်ထံလီၤပျၢ်လီၤဒီး ဘၣ်လၢဝဲအီၣ်မ့ၤန့ၣ် ဝဲမီၢ်ထီၣ်ခိၣ်ဒီးနီၤ ဝဲမီၢ်ထီၣ်ခိၣ်ဘျီဒီး အဝဲထံၣ်ဝဲလၢအမိၢ်န့ၣ်မဲာ်ထံလီၤနီၤ. တဲဝဲမုၢ်ဂၤဒီး ယတဲပၠးနၤမး အဘၣ်နဂ့ၢ်နကျိၤကၠိၣ်ကၠိၣ်ဧါ တဲဝဲဒၣ်လၢခံလၢညါန့ၣ် မ့ၢ်နဖိနလံၤအိၣ်ဘၣ်ကန့ၣ်ဂၤဂၤဧါ ယတဲပၠးနၤဒီး နမဲာ်ထံလီၤမးန့ၣ် တဲဝဲဒၣ်တမ့ၢ်ဘၣ် ဖိဒိၣ်မုၣ်ဒီး သးသူၣ်ကးထီၣ် သးသးကးထီၣ် သးတူၢ်ဘၣ်ခီၣ်ဘၣ်တၢ်လၢညါခါန့ၣ် အိၣ်ဝဲတမံၤမံၤယမး တဲဝဲလီၤကျီၢ်တသးဒီး သးသးဘၣ်ဒီးသးသးတဘၣ်လီၢ်ဘၣ်ဒီး သးသးကးထီၣ်ဒီး သးမဲာ်ထံလီၤမးကန့ၣ်လီၤ တဘၣ်တၢ်နီတမံၤဘၣ်. ဒီးဘျီညါခဲန့ၣ်ဒီး ဝဲအီၣ်မ့ၤဝံၤ အီၣ်မ့ၤဝံၤဘျီဒီး အီၣ်မ့ၤဝံၤဘျီဒီး တဲဝဲဒၣ်မုၢ်ဂၤဧၢ ထံၣ်ညါသးအီၣ်မ့ၤဝံၤလံ မ့ၢ်က့ၤတက့ၤကၢ်ဃီ. ဘျီန့ၣ်အမိၢ်န့ၣ်က့ၤဝဲဒၣ်န့ၣ်နီၤ အမိၢ်န့ၣ်တတဲပၠးဒံးဘၣ် ဖဲန့ၣ်ခါန့ၣ် ဘျီန့ၣ်တသီ ခံသီ သၢသီ လွံၢ်သီလံနီၤ လွံၢ်သီပှဲၤလံ အိၣ်သီခံသီလီၤ လၢပှၤခဲမၤသံအီၤန့ၣ်နီၤ. တဘျီန့ၣ်ပှၤကမၤသံအီၤလီၤ အိၣ်သီခံသီလီၤ ဘျီညါခဲန့ၣ် အမိၢ်န့ၣ်တသ့ၣ်ညါဝဲဒၣ်လံနီၤ လၢအဖိမုၣ်န့ၣ်နီၤ တဲဝဲဒၣ်အမိၢ်န့ၣ်တတဲပၠးဒံးဘၣ်နီၤ သ့ၣ်ညါဝဲဒၣ်လၢအဖိမုၣ်န့ၣ်လီၤတံၢ်လံ. တဘျီန့ၣ် ပှၤဝဲတဲဝဲဒၣ်အဝၤန့ၣ် တၢ်တဂီၤညါ ယကလဲၤဆှၢနီၤ ဖိဒိၣ်မုၣ်တဂၤန့ၣ် အမ့ၤဒီးထံၣ်ဧါ တဲ အဝၤတဲအီၤ မ့ၢ်လဲၤန့ၣ် လဲၤခဲခဲ လဲၤလီၤမူလီၤမၢ်တဂ့ၤနီၤ. တဲဝဲဒၣ်သးတလဲၤလီၤမူလီၤမၢ်ဘၣ်. ဘျီညါခဲန့ၣ် ဝဲကၠီထီၣ်မ့ၤကၠီထံဒီးဝဲလဲၤဒီးဝဲဒၣ်န့ၣ်နီၤ. တုၤမ့ၢ်လၢဝဲလဲၤတုၤလၢဆိးခီၣ်ထံးကျဲမဲာ်ပီးလီၤဒီး ပှၤကုၢ်ထီၣ်န့ၢ်ဒီးဝဲကျဲနီၤ. ပှၤကုၢ်အီၤန့ၢ်ကျဲလီၤဒီး တၢ်ဖိဒိၣ်မုၣ်အီၣ်မ့ၤဃီတဲဝဲ တၢ်နံၤညါန့ၣ် ယကၠီန့ၢ်တၢ်အီၣ်ဘှံးမး တၢ်လီၤဆီလီၤလးဘၣ်က့နီၤ အဖိမုၣ်န့ၣ် ပှၢ်တၢ်တနံၤညါ တၢ်မုၣ်ပှၢ်ဂၤဒုး ဟ့ၣ်ဒုးအီၣ်မးယတၢ်လီၤဝံၣ်ဝံၣ် ဘၣ်ဒီးဂၤကမၤသံယၤဒုးလီၤတံၢ်လံ သ့ၣ်ညါကဲ တလိၣ်ဘၣ် ပှၤကညီတဂၤဒုးကဘၣ်သံတဘျီလဲၣ် နီၢ်ဖးပှၢ်ပူၤဆိကမိၣ်ဝဲ ဘျီညါခဲန့ၣ် ဝဲကွၢ်လီၤဝဲဒၣ် အဖိမုၣ်န့ၣ် တဲဝဲ ဖိမုၣ်ဘၣ်နီၤ ကိးလၢဖိမုၣ်ဒံးဘၣ် အံၤဖိဒိၣ်မုၣ် တဲဝဲအီၣ်မ့ၤဃီ ဘျီဒီးနီၢ်ဖးပှၢ်ပူၤန့ၣ် လိၤလိၤကီၢ်မ့ၤန့ၣ် ပာ်ထီၣ်ဝဲဒၣ်မ့ၤန့ၣ် တလိၣ်ဝံၤဘျီ တူၢ်ဖးသဲၣ်ကမီၤတၢ်ဝံၤ မၤအီၣ်က့ၤနီၤ. တဲတမ့ၢ်ဘၣ် မုၢ်ဂၤဧၢဒီး နဟဲကၠီၤန့ၢ်မးယၤ ယတၢ်အီၣ်ဝံၣ်တၢ်အီၣ်ဆၢဘၣ် ဘၣ်ဒီးကြၢးအီၣ်မးလၢ နအီၣ်မ့ၤဒီးယၤလဲၣ်. မ့မ့ၢ်အီၣ်မ့ၤခံဂၤဒုး ဘၣ်ဒီးကဝံၣ်ဒိၣ် တဲကဲနသူၣ်မ့ၢ်အိၣ်ယၤသးမ့ၢ်အိၣ်ယၤခီဒီး နအီၣ်ဘၣ်မ့ၢ်နယၤမး, အဝဲတဲဝဲဒၣ်အမိၢ်န့ၣ်နီၤ. ခီဒုးအမိၢ်န့ၣ် မ့ၢ်တဲဖိဒိၣ်မုၣ်, တနၤမ့ၢ်က့ၤန့ၣ် လိၤလိၤကအီၣ်မ့ၤန့ၣ် မုၢ်ဂၤကတဲကိၤတဲဒိယုာ်နတၢ်တဖျၢၣ်, တဲဝဲဒၣ်. ဒီးတဲယၤ မုၢ်ဂၤဧၢ တဘၣ်တၢ်နီတမံၤဘၣ်, နမ့ၢ်တဲကိၤတဲဒိခီဒုး ပကနၣ်မ့ၢ်မုာ် ပကနၣ်မ့ၢ်ဘၣ်ခီဒုး ပကအီၣ်တိၢ်န့ၢ်ယၤ, တဲပကနၣ်မ့ၢ်တမုာ် ပကနၣ်မ့ၢ်တဘၣ်ဘၣ်ဒီး ပတဟံးန့ၢ်ဘၣ်. အၢ ဒီးမ့ၢ်တဲဖိဒိၣ်မုၣ်, အအံၤန့ၣ် မုၢ်ဂၤကတဲနၤတဲဝဲဒၣ်, ဘၣ်ဃးဒီးလၢဖဲတဘိအံၤ, တနၤမ့ၢ်က့ၤဒုး ယမ့ၢ်တဲနၤဒုး ဆိကမိၣ်ကမၣ်ယၤတဂ့ၤ. အၢ ယတဆိကမိၣ်ကမၣ်နၤဘၣ် မုၢ်ဂၤတဲဝဲ. တဲဝဲဒၣ်တမ့ၢ်ဘၣ်ဖိဒိၣ်မုၣ်ဧၢ, တၢ်လၢဖဲတဘိန့ၣ် ယတၢ်လီၤ တဲဝဲဒၣ်. လၢအစးခါန့ၣ် ယကတဲပျးနၤ တဲဝဲဒၣ်, လၢနပၢ်န့ၣ် အစံၣ်ကၠီနၤအခါန့ၣ် ဘၣ်ဃးလၢ ယၤအံၤန့ၣ် ယဖိမုၣ်အိၣ်တဂၤ တဲဝဲဒၣ်, ယဖိမုၣ်အိၣ်တဂၤန့ၣ် ဖဲတၢ်ဆၢကတီၢ်ယဖိမုၣ်ဂၤန့ၣ် 3 လါန့ၣ် ဟ့ၣ်ဒုးလ့ၤထီၣ်ဝဲဒၣ်, ယမၤန့ၢ်ဝဲဒၣ်အဂီၤတဘ့ၣ်, ဒီးယကစၢ်ဂီၤန့ၣ်တဘ့ၣ် အဝဲတဲပျးဝဲဒၣ်အဖိမုၣ်န့ၣ်နီၤ. ဖိမုၣ်န့ၣ်တကျၢၤဘၣ်နီၤ. အဝဲတဲပျးဝဲဒၣ်နီၤ, တဲပျးဝဲဒၣ်, တၢ်ဆၢကတီၢ်ဖဲန့ၣ်န့ၣ် တၢ်ဟ့ၣ်ဒုးလ့ၤထီၣ်နၤဝံၤဘျီဒီး တယံာ်တမီၢ်ဘျီဒီး တၢ်ကဲထီၣ်သးဖဲန့ၣ် တၢ်ကဲထီၣ်သးဘျီဒီး ဖဲဒၣ်ဝဲနပၢ်န့ၣ် အစံၣ်ခါန့ၣ် တဲဒၣ်ပှၤခးဝ့ၤဝီၤဝဲဒၣ်န့ၣ် နပၢ်ဒီးကွံထီၣ်သးန့ၣ် သးရ့ၣ်ကွံာ်ဒီးပှၤခးဘၣ်သးန့ၣ်နီၤ. ပှၤခးသး ပှၤခးဘၣ်သးဘျီဒီး သးရ့ၣ်ကွံာ် နပၢ်န့ၣ်စံၣ်ဝဲဒၣ်န့ၣ် မ့ၢ်တစံၣ်ဘၣ်ဒီး သးကဘၣ်ဃုဘၣ်ဂီၢ်ဝဲဒီး အဖိမုၣ်န့ၣ် တဲဝဲဒၣ် တဘျီညါခဲန့ၣ် ပှၤဝဲတဲပျးအဖိမုၣ်ယၤန့ၣ်ဝံၤဘျီဒီး ပှၤအဖိမုၣ်န့ၣ် တဖိဖီဃုထီၣ်ထံၣ်ဃီလီၤနီၤ. တၢ်ယမိၢ်နီၢ်ကီၢ်ဧါ, ဝဲကဝဲ, ဖိဒိၣ်မုၣ်, တဲဝဲဒၣ် မ့ၢ်တကျ့ၣ်မ့ၢ်တကျီဘၣ်ဒီး ယကစၢ်ဖိမုၣ်လီၤ. တဘျီညါခဲန့ၣ် ပှၤဖီဃုတ့ၢ်လီၤသးတပျၢ်ဖဲန့ၣ်, ဘျီညါခဲန့ၣ် ဝဲသ့ၣ်ညါလီၤတံၢ်လံနီၤ, ယပၢ်ယမိၢ်လီၤတံၢ်လံ. အဝဲမိၢ်တဲပျးအံၤ, တၢ်တဘ့ၣ်နဂီၤမိၢ်မၤန့ၢ်နၤကန့ၣ်ကန့ၣ် အိၣ်ဒီးနမံၤနသၣ်မုာ်နီၤ, မိၢ်နၤအိၣ်ဒီးမိၢ်မံၤမိၢ်သၣ်မုာ်နီၤက့လီၤ. နကွၢ်ကွၢ်မ့ၢ်ထံ တဘျီန့ၣ် ဝဲကွၢ်ဝဲဒီးမ့ၢ်ကဲဃဲနီၤ, မိၢ်မံၤမိၢ်သၣ်ဒီးကစၢ်မံၤကစၢ်သၣ်သ့ၣ်အိၣ်မုာ်နီၤလီၤနီၤ. တဘျီညါခဲန့ၣ် ပှၤတဲဝဲ, မိၢ်ဧၢ, ကမၤဘၣ်ကလဲၣ်, တထံၣ်ညါခဲပှၤကမၤသံယၤလီၤ. တဲ, ပှၤကမၤသံနၤ, တဲဝဲဒၣ်အိၣ်တီၢ်ခဲခံသီနီၤ. တဘၣ်ကိၢ်နီတမံၤဘၣ် မိၢ်တဲဝဲဒၣ်, သးဝဲဒၣ်န့ၣ် သးမ့ၢ်ဘၣ်သံန့ၣ် သးသံမုာ်လီၤ. နမ့ၢ်ပူၤဖျဲးန့ၣ် ပူၤဖျဲးနၤန့ၣ်ကဲလံ, နာ်က့ဒုးပၢ်ဒုးအိၣ်န့ၣ် တဲဝဲဒၣ်, ပၢ်နၤဟဲနုာ်လီၤလၢဝ့ၢ်ပူၤတဘျီဃီ ဒီးယၤလီၤ. အခါန့ၣ် ပၢ်န့ၣ်လဲၤတရံးလၢန့ၣ်တပၤန့ၣ် တဲဝဲ, သးဝဲန့ၣ်ဂၤဖီၣ်သးချုးလံ, နာ်က့ဒီးပက့ၤပတဲပာ်လီၤသးလၢကျဲတလိၣ်န့ၣ် ပကက့ၤအိၣ်ဖှိၣ် ပက့ၤတိၢ်နီၣ်က့ၤလီၤသးလၢကျဲတဘိန့ၣ်လီၤ တဲဝဲ. ခါဒုးမးတၢ်က့ၤအိၣ်ခိးသးလံဧါ, သးသ့ၣ်ညါမးကဖီၣ်သးအီၤဒုးန့ၣ်ဘျုးသီလံ. သးမ့ၢ်လီၤမၢ်ဒီးသးကကြၢးလၢကဘၣ်ဃုက့ၤသး တဲဝဲ. တဘျီန့ၣ် ပှၤဝဲတဲနၤဖိမုၣ်န့ၣ်တပျၢ်ဧါ, တဲဖိမုၣ် ပမ့ၢ်တဲဒၣ်နၤယံာ်ယံာ်ဒီး ခဲခီပှၤကသ့ၣ်ညါလၢ ပှၤတသ့ၣ်ညါဘၣ်ဆၢကတီၢ်န့ၣ် ပကမၤလၢတၢ်ခိၣ်သူၣ်ပူၤလီၤ တဲဝဲဒၣ်ဖိမုၣ်. အၢ ဒီးအမိၢ်တဲဝဲမ့ၢ် တဘျီညါခဲန့ၣ် အမိၢ်ဆ့ၣ်နီၤလီၤဒီး ဝဲဘါလီၤအမိၢ်သၢထံၣ်လီၤဒီး မိၢ်က့ၤကၢ်ခီ တဲဝဲဒၣ်. ဘျီညါခဲန့ၣ် အမိၢ်က့ၤဝဲဒၣ်န့ၣ်နီၤ, အမိၢ်က့ၤတုၤဝဲလၢအလီၢ်န့ၣ်နီၤ, တုၤဝဲလၢအလီၢ်လီၤဒီး တၢ်ဘၣ်ဃးလၢဖးအံၤန့ၣ်န့ၣ်နီၤ, ပှၤကိးလၢသရၣ်လီၤနီၤ, သ့ၣ်ညါ သရၣ်ဖးအံၤန့ၣ်, သရၣ်ဖးအံၤန့ၣ် ဘၣ်ဃးဖဲအိၣ်စီၤပၤဝ့ၢ်ပူၤဒီး သရၣ်ဒိၣ်ကတၢၢ်ဝဲန့ၣ်လီၤနီၤ. ဒ်သိးလၢအကျါန့ၣ် အဝဲဒီတကိးဝဲဒၣ် ဘၣ်ဃးလၢအခီၣ်ထံးခါန့ၣ် စီၤပၤပျဲၢ်အိၣ်ဝဲဒၣ် စီၤပၤခီၣ်ထံးန့ၣ် အိၣ်ခံဂၤနီၤ, အဒိၣ် မ့မ့ၢ်တၢ်မံၤန့ၣ် အခိၣ်တဂၤအခၣ်တဂၤဒၣ် လၢအဝဲတဂၤန့ၣ် မိၣ်သးပၢတၢ်က့ၤနီၤ, ဒ်သိးအတကိးတဂၤန့ၣ် ဒ်သိးဖးအံၤန့ၣ်တဂၤန့ၣ်, သရၣ်ဖးအံၤန့ၣ်အတကိးအိၣ်တဂၤန့ၣ် မိၣ်သးပၢဝ့ၢ်တဖျၢၣ်န့ၣ်က့ၤ, ဘၣ်ဃးဒီးလၢဖးအံၤန့ၣ်အီၤ မိၣ်သးပၢဝ့ၢ်တဖျၢၣ်န့ၣ်က့ၤနီၤ, အဝဲတဂၤန့ၣ် ဟးထီၣ်တၢ်ချၢလီၤ. အဝဲကွၢ်လၢဖးအံၤန့ၣ်ပၢတၢ်လီၤဒီး အဝဲတဂၤန့ၣ် ဟးထီၣ်တၢ်ချၢလီၤ, ဟးဃုတၢ်ကူၣ်ဘၣ်ကူၣ်သ့ဒ်သိးဒီး မိၣ်သးဟးက့ၤဒုးဘၣ်သး ဖးအံၤန့ၣ်က့ၤလီၤနီၤ. တဘျီန့ၣ် ပှၤဖးအံၤန့ၣ်ဒုး တဘျီညါခဲဒုး ပှၤမုၢ်နံၤမုၢ်သီဘၣ်လံနီၤ, မုၢ်နံၤမုၢ်သီဘၣ်လံ လၢကဟဲမၤသံဝဲဒၣ်နီၢ်ဖီပှၢ်ပူၤန့ၣ်နီၤ, ပှၤဟဲဝဲဒၣ်ဒီးပျဲၢ်န့ၣ်ဒီဒူၣ်ညါန့ၣ်နီၤ, ဟဲဝဲဒၣ်ဒီးပျဲၢ်တဘီၣ်န့ၣ် တၢ်ဟဲတုၤလၢပှၤကကုၢ်န့ၢ်ဝဲကြဲးန့ၣ်, ပှၤကုၢ်အီၤန့ၢ်ကြဲးအီၤလၢပှၤမူထီၣ်ဝဲဒၣ်နီၢ်ဖီပှၢ်ပူၤလၢတၢ်ချၢန့ၣ်နီၤ. မုၢ်ဂီၤဒီးဆိးချၢဘျီဒီး တၢ်အမိၢ်န့ၣ် ဟဲလူၤပျၢ်လၢအဝၤလီၢ်ခံလံနီၤ. ဟဲလူၤပျၢ်လၢအဝၤလီၢ်ခံဘျီဒီး တၢ်အဝၤန့ၣ် ထုးထီၣ်ဘျီဒီး ကမၤသံဝဲဒၣ်န့ၣ်နီၤ. တဲဝဲတမ့ၢ်ဘၣ် သရၣ်ဧၢ, တဲဝဲဒၣ် မၤသံပှၤကူပှၤကညီတဂ့ၤ, နမ့ၢ်မၤသံပှၤကူပှၤကညီန့ၣ် တၢ်လၢပှၤသးသမူတဖျၢၣ်န့ၣ် အလီၤလၢအပှ့ၤဒိၣ်ထဲလဲၣ်, အလီၤလၢထဲလဲၣ်န့ၣ် တဘၣ်ဆိကမိၣ်မ့ၢ်ထံ, တဲတၢ်လၢပှၤသးသမူန့ၣ် လိၤလိၤနကမၤသံန့ၣ် အကြၢးအတၢ်လၢမနုၤလဲၣ် အဟဲထီၣ်အသးသမူန့ၣ် အကဲထီၣ်သးခီၣ်ထံးခီၣ်ဘိဒ်လဲၣ်န့ၣ် နဘၣ်ဆိကမိၣ်မ့ၢ်ထံ, နၢ်စိၤလၢနကမၤသံကြီ ပှၤတဂၤဒၣ်ဒၣ်လၢပှၤကညီလၢနကွၢ်တမုာ်ဘၣ်န့ၣ်, နမ့ၢ်မၤသံဘၣ်ဖုးပှၤကညီယါန့ၣ်တဂၤဂၤန့ၣ် နယၤသူန့ၣ် အကတၢၢ်တသ့ဘၣ်. တၢ်လၢကဲပှၤကညီန့ၣ် နဘၣ်ဆိကမိၣ်တၢ်မ့ၢ်ထီ, မ့ၢ်ကဲနာ်က့ နယၤသူနယၤပဲာ်န့ၣ် နကဘၣ်မၤလၢမုာ် နကဘၣ်အိၣ်လၢတၢ်ကူၣ်ခီၣ်တၢ်လီၤကျီၢ်, အအံၤန့ၣ် နမ့ၢ်မၤသံန့ၣ် ဘၣ်သ့ၣ်သ့ၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ ကအိၣ်ဒံး, ပှၤကညီလၢကဟဲမၤကိၢ်မၤဂီၤနၤန့ၣ်အိၣ်ဒံး. တဘျီန့ၣ် အမါတဲအီၤန့ၣ်ဘျီဒီး ပှၤကနၣ်တမုာ်ဒီး ဝဲထူညီမါဒ်အမါဖျိးညီလၢတၢ်ချၢန့ၣ်နီၤ. ဝဲထူမါဒ်အမါဖျိးလီၤဒီး တၢ်အပျဲၢ်န့ၣ်တဂၤမးလၢဟီတဘူၣ်ဘၣ်နီၤ. ပှၤနီၢ်ဖီပှၢ်ဖိဒီး ကွၢ်ဃီၤဒၣ်မၤဒၢၣ်ဝဲဒၣ်အမိၢ်န့ၣ်နီၤ. ပှၤထူအမိၢ်ရ့ၣ်ကွံာ်လီၤဒီး ပှၤတဖိလဲၤစံၣ်ဝဲဒၣ် ဖီၣ်ထီၣ်ဝဲဒၣ်အမိၢ်န့ၣ်နီၤ, ဖီၣ်တ့ၢ်ထီၣ်ဝဲဒၣ်အမိၢ်န့ၣ်, ပှၤစၢအစုလီၤဒီး ပှၤစၢအစုလၢမဲာ်ညါနီၤ. ပှၤစၢအစုလၢမဲာ်ညါလီၤ ပဖိဖီၣ်ဃုာ်တ့ၢ်ထီၣ်ဝဲဒၣ်အမိၢ်န့ၣ် တဲဒၣ်, မၤဝဲမုၢ်ဂၤတဂၤကၢ်တဂ့ၤမး, တဲဝဲနမၤသံယၤန့ၣ် မၤသံယၤကဲလံ, မၤဒၢၣ်မုၢ်ဂၤတဂၤတဂ့ၤ, နမ့ၢ်မၤဒၢၣ်ဒီး ယသးတူၢ်ဘၣ်တၢ်တမုာ်ဘၣ်, တဲဝဲလၢသးတၢ်အိၣ်မူပူၤန့ၣ် အဟ့န့ၣ် တဘၢဘၣ်န့ၣ်ဧါ, တဲနပိာ်မုၣ်ဖိတဂၤန့ၣ်, နကံကရံဖိ နပာ်ဒိၣ်ပာ်ထီမး နသးတဘၢဘၣ်, ဝဲကိးထီၣ်အပျဲၢ်တီပျဲၢ်, ဘျီန့ၣ် ဝဲတီဝဲဒၣ်န့ၣ်နီၤ, ဝဲတီဝဲဒၣ် နီၢ်ဖီပှၢ်ပူၤန့ၣ်, တီလီၤနီၢ်ဖီပှၢ်ပူၤန့ၣ် အပၢထီၣ်လံဒီး နီၢ်ဖီပှၢ်ပူၤအပၢထီၣ်န့ၣ်, ယအိၣ်ဘျံးထးတဘိတၢ်အံၤထူဒီးနီၤ ကစၢ်ဒ်န့ၣ်, ဒ်သိးပှၤခးဝဲဒီးသီတကျိၤဒီး လဲၤတၢ်လဲၤထံးမတၤမူနီၢ်ယဲနီၤ, ဝဲထူဘျံးလဲၤထံးတပှၢ်ကဝါန့ၣ်နီၤ, ဝဲထူလဲၤထံးတပှၢ်လီၤဒီး ပီၣ်န့ၣ်သိးဒီး သရၣ်ဖးအံၤန့ၣ်နီၤ, သရၣ်ဖးသးက့ၣ်န့ၣ်, သရၣ်ဖးသးက့ၣ်န့ၣ် တဖိထူဒၣ်သ့ၣ်နၤခးယရီနၤ, တဖိထူဒၣ်သ့ၣ်နၤခးလီၤ နီၢ်ဖီပှၢ်ပူၤန့ၣ် ပလဲၤပူၤသွါယရီနၤ, ဒီးပလဲၤပူၤသွါန့ၣ် ပလဲၤပူၤသွါန့ၣ် ပှၤဟ့ၣ်ဒီးတၢ်ဖုပှၢ်ဒီးတဘၢဘၣ်န့ၣ်, ဘျီခါန့ၣ် အဝဲဟးထူတပလၢၢ်ဝဲဒ်န့ၣ်, ထူ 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 ပှၤတရၣ်ဂၤန့ၣ် ခိၣ်တၢ်ချုးဒီးနီၤ, သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ခိၣ်တၢ်ချုးဒီး ထူမးထူ ထူမးထူ ဝ့ၢ်ပျဲၢ်တိဒုး, ဘျီန့ၣ် ပျဲၢ်တိဒုး ဒီးပှၤကညီအိၣ် 10 ဘျဲၣ်ညါယဲနီၤ, ဘၣ်ဃးလၢဖးသးက့ၣ်ပျဲၢ်န့ၣ်, ပှၤဟဲထူဖိဝဲဒၣ် နီၢ်ဖီပှၢ်ပူၤန့ၣ် နထူယၤထူ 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 ထူ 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 တပျၢ်ဖဲန့ၣ်နီၤ, တပျၢ်ဖဲန့ၣ်ဘျီဒီး ပှၤဒ်သိးဒီး နီၢ်ဖီပှၢ်ပူၤဒီး ပှၤမၤလိသးတၢ်တထုးထီၣ်တၢ်ကူၣ်ဘၣ်ကူၣ်သ့ခဲလၢာ်ဒ်နီၤ, ထုးထီၣ်တၢ်မ့ၢ်တၢ်မ့ၢ်ဒီး ဖဲအဘျဲၣ်တစဲးဖိလီၤဒီး ဘျီန့ၣ် တဖိထဲညီဝဲဒၣ်ဖးသးက့ၣ်ပျဲၢ်န့ၣ် ကထံၣ်ကထံၣ်ကထံၣ်လီၤဒီးရ့ ကလၢ်ဘျီဒီး ပှၤက့ၤဖိဖးဟုဒီးဝဲဒၣ်အမိၢ်န့ၣ် တဲအမိၢ်နဘၣ်တၢ်မံၤမံၤဧါ, အမိၢ်တဲတဘၣ်တၢ်နီတမံၤဘၣ်, တနၢ်မ့ၢ်က့ၢ်န့ၣ် တၢ်ကပာ်ဆူၣ်သးလီၤ, တၢ်ထံၣ်ဘၣ်နၤဒီး တၢ်မ့ၢ်သံနာ်က့ဒီး တၢ်သးမုာ်လံ, တၢ်ထံၣ်ဘၣ်လၢသးဖိမုၣ်နီၤကီအံၤ, မိၢ်သံဒ်တဂ့ၤဒီး တမ့ၢ်တတိၢ်သးတပၢ်ဒံးဘၣ်. တဘျီညါခဲန့ၣ် ဝဲစံၣ်တုၤဝဲဒၣ်အမိၢ်န့ၣ်နီၤ, စံၣ်တုၤဝဲဒၣ်အမိၢ်လီၤဒီး ဘၣ်ဃးဒီးလၢဖးသးက့ၣ်ဒီးအပျဲၢ်န့ၣ်ဟးထီၣ်လံ, သ့ၣ်ညါခဲန့ၣ် ဝဲမူညီဂၤကဲဂၤကဲဒီး မူညါပျ့ၤဂၤကဲဂၤကဲနီၤ, မူညါပျ့ၤဂၤကဲဂၤကဲလီၤဒီး ဝဲဟးထီၣ်တထံၣ်လၢတၢ်မုၣ်ပှၢ်တဂၤနီၤ, တၢ်မုၣ်ပှၢ်ဂၤဒီးတထံၣ်လၢၤဘၣ်, ဒီးနီၢ်ဖီပှၢ်ဖိဒီးဝဲတထံၣ်လၢၤဘၣ်, ဟဲပျဲၢ်လူၤဃု တဲဝဲ ဘျီညါခဲန့ၣ် အပျဲၢ်န့ၣ် လူၤဃု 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 ပှၤတယာ်တဘၣ်ဘၣ်နီၤ, တယာ်တဘၣ်လီၤဒီး ပှၤက့ၤစံၣ်ဝဲလၢ ကျဲပီၣ်န့ၣ်နီၤ, က့ၤစံၣ်လၢကျဲပီၣ်ဖဲအမၢလီၤသးဒီးအပၢ်န့ၣ်နီၤ, မၢလီၤသးဒီးအပၢ်န့ၣ် ဒီးအပၢ်န့ၣ် ဖဲကျဲတဘိအပူၤန့ၣ်, ဖဲကျဲသၢဘိအပူၤန့ၣ်ဒီး ဝဲမၢလီၤသးလီၤ ဝဲက့ၤစံၣ်တွံၢ်ဒီးအမိၢ်န့ၣ် ဝဲက့ၤကွၢ်ဒုးတထံၣ်လၢၤအပၢ်ဘၣ်နီၤ, အပၢ်တၢ်ပနီၣ်လီၢ်ဒီးအပၢ်လၢကၢ်လီၤသ့ၣ်ဒ့ဒုး အိၣ်ဒံး, အပၢ်န့ၣ်ဆိကမိၣ်ဝဲယဖိမုၣ်ဒီးမ့ၢ်ဟဲက့ၤဒီး ကဘၣ်ထံၣ်သ့ၣ်ဒ့ တၢ်ပနီၣ်ဒီးကဘၣ်အိၣ် ဘျီန့ၣ် ဝဲဆၢထၢၣ်တယာ်ထံတၢ်တပျၢ် ယပၢ်န့ၣ်မးကလူၤဃုယၤလၢပှၢ်ပူၤဧါ, ယတဟဲက့ၤဘၣ်ဒီး ကဘၣ်သ့ၣ်ညါဝဲတီတီလီၤဝဲအံၤဒုး, မးကလူၤဃုယၤလၢဝ့ၢ်ပူၤဧါ, မးဝဲကဟးထီၣ်လၢတၢ်ချၢဒီးတသ့ၣ်ညါလၢၤဘၣ်, ဘျီညါကဝဲန့ၣ် ဝဲစံၣ်ထီၣ်ဝဲလၢတၢ်ချၢဃံန့ၣ်နီၤ, စံၣ်အီၤလၢဝ့ၢ်ချၢန့ၣ် စံၣ်ထီၣ်စံၣ်ထီၣ်စံၣ် တွံၢ်ဒီးမိၢ်န့ၣ် အမိၢ်ဒီးတၢ်ဟးတကဲအါဘၣ်နီၤ, ပှၤကညီတမ့ၢ်လၢ ဟးဘၣ်လၢပှၢ်ပူၤအါဘၣ်မ့ၢ်န့ၣ် ဟးတကဲအါဘၣ်နီၤ, အဝဲစံၣ်ဃီဝဲဒၣ်မိၢ်န့ၣ်နီၤ, တဘျီညါခဲန့ၣ် ပှၤစံၣ်ဃီ စံၣ်ဃီ စံၣ်ဃီတုၤဝဲလၢသ့ၣ်ဖးဒိၣ်ခွါထံးနီၤ, တုၤမ့ၢ်လၢသ့ၣ်ဖးဒိၣ်ခွါထံးလီၤဒီး တၢ်နီၤဖီပှၢ်ပူၤန့ၣ် တဲဝဲဒၣ်အမိၢ်န့ၣ် မိၢ်အိၣ်ဘှံးဖဲတပျၢ်, ယကလဲၤဒၢးန့ၢ်နထံဒံး, တၢ်လိၣ်ယထံအိၣ်ယံၤမး တဲဝဲဒၣ်. ဘျီဒီးနီၢ်ဖီပှၢ်ပူၤန့ၣ် ကလဲၤဒၢးထံဒီး အမိၢ်တဲအီၤ မ့ၢ်ဘၣ် ဖိမုၣ် ပမ့ၢ်လဲၤအီထံန့ၣ် လဲၤဒ်သိးသိးခါန့ၣ် တၢ်ကီတၢ်ခဲန့ၣ် ဘၣ်ပှၤလံ, ဒီးပှၤကဟဲလူၤပိာ်ထွဲပှၤ, ပှၤမ့ၢ်ဟဲလူၤပိာ်ထွဲပှၤန့ၣ် ခဲကီးဒီး ပှၤမ့ၢ်တထံၣ်နၤဘၣ် ပှၤမ့ၢ်ထံၣ်ယၤ, ပှၤမ့ၢ်ထံၣ်ယၤ ဒီးပှၤမ့ၢ်ဖီၣ်တွံၢ်ဒီးယၤန့ၣ် ကကဲထီၣ်ဒီးနတၢ်ကိၢ်တၢ်ဂီၤလီၤ. ပမ့ၢ်လဲၤဒီးလဲၤဒ်သိးကမး အါတဘၣ်ကိၢ်ဘၣ် မိၢ်တဲဝဲဒၣ်. အအံၤန့ၣ် အိၣ်ခိးသးဖဲ သးမ့ၢ်တဲအိၣ်ခိးန့ၣ် တဘၣ်နီတမံၤဘၣ်. တဘျီညါခဲန့ၣ် အဝဲဖီၣ်န့ၢ်ဝဲဒၣ်သ့ၣ်ဒ့တဒ့နီၤ, ဖီၣ်န့ၢ်ဝဲဒၣ်သ့ၣ်ဒ့တဒ့န့ၣ် အဝဲအူလီၤဝဲဒၣ်ဝံၤလီၤဒီး အဝဲကြီကဒီးဝဲဒၣ် အံၤမိၢ် ဖီၣ်ဃာ်ဒီးသ့ၣ်ဒ့တဒ့ တဲ ပှၤမ့ၢ်ဟဲနၤ ပှၤတထံၣ်နၤဘၣ်. ဘျီန့ၣ် အဝဲလဲၤဒၢးန့ၢ်ဝဲဒၣ်အမိၢ်ထံန့ၣ်နီၤ, လဲၤဒၢးန့ၢ်ဝဲဒၣ်အမိၢ်ထံလီၤဒီးတၢ် ဒၢးထံဒၢးထံဘျီဒီး ဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဟးက့ၤလီၤဒီး ပှၢ်ဝဲထံၣ်ဝဲဒၣ် ဘၣ်ဃးလၢဖါသးက့ၣ်န့ၣ်နီၤ, ဖါသးက့ၣ်ဒီးပျဲၢ်ဒီးဘီၣ်န့ၣ် သရၣ်ဖါသးက့ၣ်ဒီးပျဲၢ်ဒီးဘီၣ်န့ၣ်နီၤ ဟဲတုၤဝဲဒၣ်ဖဲသ့ၣ်ခိၣ်ခီၣ်ထံးန့ၣ်လီၤနီၤ. ဟဲတုၤဖဲသ့ၣ်ခိၣ်ခီၣ်ထံးန့ၣ် ဟးဆှၣ်ဝဲသ့ၣ်ခိၣ်ခီၣ်ထံးန့ၣ် ဝဲထံၣ်ဝဲဒၣ်ပှၤလီၢ်ပှၤကျဲဖဲန့ၣ်ဒီး တၢ်နီၢ်ဖီပှၢ်ပူၤန့ၣ် ဟဲက့ၤအိၣ်ဘှံးဝဲဒၣ်ဒီးမိၢ်ဖဲန့ၣ်နီၤ. ပှၤတဲဝဲဒၣ်ပှၤကညီဒုး ဟဲက့ၤအိၣ်ဘှံးဖဲလီၤ အလီၢ်အကျဲဒုးအိၣ်နၤ, ဒ်သိးဒီးနီၢ်ဖီပှၢ်ပူၤအမိၢ်ဒုးသဲဘူၣ်တဘၣ်နီၤ အိၣ်ခိးသူၣ်ဝဲဒၣ်ဒီးသ့ၣ်တဒ့ဖဲန့ၣ်နီၤ. ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် အိၣ်ခိး အိၣ်ခိးတၢ်ဒုး အိၣ်ခိးတၢ်ဒုး တၢ်ဆၢကတီၢ်ဒုး ယမိၢ်ဒုးတအီၣ်ဘၣ်ထံထီၣ်ထီၣ်ဘၣ်, ယမိၢ်ဝဲ ပှၢ်ဒီးအိၣ်ခိးဝဲတကဲထီၣ်လၢၤဒီး ပစီၤပၤ ဒ်သိးဒီး ဖါသးက့ၣ်အပျဲၢ်န့ၣ် ဆ့ၣ်နီၤအိၣ်ဘှံးဝဲသ့ၣ်တခိၣ်န့ၣ်ခီၣ်ထံးဒီးက့နီၤ. သ့ၣ်ဆ့ၣ်နီၤအိၣ်ဘှံးန့ၣ် တၢ်ဘၣ်ဒီးဟဲလူၤဝဲန့ၣ် လီၤဘှံးလီၤတီၤက့လီၤနီၤ. တၢ်တမိၣ်သးလူၤဝဲန့ၣ် အသရၣ်မၢလီၤလီၤဒီးဘၣ်လူၤလီၤ. ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် ဟဲက့ၤထိၣ်လီၣ်ဖျါသးလံနီၤ. သုဟဲဃုမတၤဒုလဲၣ် တဲဝဲ, သုဟဲဃုဒၣ်မတၤဒုလဲၣ်, တစံၣ်တုၤလၢအံၤဒ်န့ၣ် သုဘၣ်လူၤယၤဒံး, ယၤအံၤတမ့ၢ်လၢ ယတၢ်ကမူးတၢ်ကမၣ်အိၣ်ဒီးနၤထဲန့ၣ်တမးတမ့ၢ်ဘၣ် တဲဝဲဒၣ်, နကစၢ်တၢ်ကမၣ်ဒီးနကစၢ်န့ၣ် နကစၢ်ဃုန့ၢ်လီၤ, ဝဲတဲဒၣ်ဖါသးက့ၣ်န့ၣ် ဖါသးက့ၣ်တဲအီၤ မ့ၢ် မ့ၢ် နတၢ်တဲဒီးနကစၢ်န့ၣ် ကြၢးဒိၣ်မးလီၤ. ပှၤကညီဒ်သိးနၤအံၤ နတဃုန့ၢ်ယယၤသူယၤယၤပဲဘၣ်တသ့ဝဲလဲၣ်. လၢအကိာ်မုၢ်ခီၣ်ထံးခါန့ၣ် ယတမၤနၤနီတမံၤဘၣ်. စးခါန့ၣ်နပၢ်, နပၢ်ဝံၤဘျီန့ၣ် နကစၢ်, နကစၢ်မ့ၢ်သံန့ၣ် နဒီးနပၢ်မ့ၢ်သံန့ၣ် ဘၣ်ဃးလၢသးကအိၣ်မူအခုၣ်ဘၣ်လီၤ တဲဝဲဒၣ်. နတဲန့ၣ်နဃုယၤသူတဘၣ်ဒီးယၤဘၣ်, မုၢ်ကီၢ်န့ၣ် နမၤဒၢးယၤ နဘၣ်ယတတ့လီၤတိၢ်တၢ်လီၤ တဲဝဲ. လၢခဲအံၤတဘျီ ယထံၣ်တိၢ်နီၣ်နၤဒီး ယသးခုဒိၣ်မး ပှၢ်ဖါသးက့ၣ်န့ၣ် နံၤဖးလဲၢ်ထီၣ်ဝဲဒဲဝဲစုပြါ, ဖးပြါန့ၣ် နပိာ်မုၣ်ဖိတဂၤဒီး နပာ်လီၤသးလၢနကၠိနကမီၤ, နတၢ်သ့တၢ်ဘၣ်အိၣ်တဘၢဘၢညါဒီး တဘျီညါခဲန့ၣ် ပှၤနီၢ်ဖီပှၢ်ပူၤန့ၣ် က့ၤဂီၤမးက့ၤဂီၤလီၤ. တၢ်ဝဲအမိၢ်အိၣ်ဖဲန့ၣ်ဒီး ဘၣ်က့ၤဂီၤလၢမိၢ်ဒီး ဒ်သိးဒီး ဖါသးက့ၣ် သရၣ်ဖါသးက့ၣ်န့ၣ် အပျဲၢ်ဒီးဘီၣ်ဒီး တထံၣ်အမိၢ်ဒံးဘၣ်နီၤ. တထံၣ်အမိၢ်ဘၣ်ဘျီဒီး နီၢ်ဖီပှၢ်ပူၤန့ၣ် က့ၤဂီၤမးက့ၤဂီၤလီၤ. ပှၢ်ဒ်သိးဒီးသရၣ်ဖါသးက့ၣ်န့ၣ် ကျီၢ်ထီၣ်တၢ်အူတၢ်ပီလၢနၤဧၢ, သ့ၣ်ညါ ကျီၢ်ထီၣ်တၢ်အူတၢ်ပီ အူလီၤဝဲဒၣ်အစုအခီၣ်နီၤ, အူလီၤဝဲဒၣ်အစုအခီၣ်, ပှၢ်နီၢ်ဖီပှၢ်ပူၤဒီး သ့ၣ်ညါခဲဒီး အိၣ်လၢတၢ်ပျီၢ်ယဲလီၤ. အိၣ်လၢတၢ်ပျီၢ်ယဲလီၤ. ပှၤဝဲဒီးကမၤယၤတပှၢ်လီၤ သ့ၣ်ညါခဲအံၤဒီး နီၢ်ဖီပှၢ်ပူၤန့ၣ် ပျီၢ်လီၤပာ်သးလံ, က့ၤဂီၤမးက့ၤဂီၤ, က့ၤဂီၤမးက့ၤဂီၤ, က့ၤဂီၤမးက့ၤဂီၤဘျီဒီး က့ၤဂီၤက့ၤဂီၤဒ်ဒီး သရၣ်ဖါသးက့ၣ်န့ၣ် အူလီၤစုဝံၤဘျီဒီး အဝဲထိကၠိဝဲဒၣ်, ဝဲထိဝဲဒၣ် နီၢ်ဖီပှၢ်ပူၤန့ၣ်နီၤ. နီၢ်ဖီပှၢ်ပူၤအီၤဒီး တၢ်အိၣ်လၢတၢ်ပျီၢ်လံဒီးနီၤ. တဘျီညါခဲန့ၣ် အဝဲအူလီၤစုဘျီ အဝဲထိဒၣ်န့ၣ် ဒ်သိးဒီးအဝဲတကိးန့ၣ်နီၤ, လဲၤန့ၣ် လဲၤလိၤလိၤဒီးနီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤန့ၣ် ပလဲၤပိာ်ပူၤလီၤနီၤ. ပလဲၤပိာ်ပူၤလီၤ နီၢ်ဖီပှၢ်ပူၤကွၢ်ဃီၤဒီး ပှၤဝဲဒီးကမၤတပှၢ်လီၤ. သ့ၣ်ညါကန့ၣ် ပှၢ်ဝဲထိသးဒၣ်ဝဲနီၢ်ဖီပှၢ်ပူၤန့ၣ် လဲၤဝဲဂီၤ ဂီၤ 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 နမ့ၣ်အူလၢ်န့ၣ်နီၤ, လဲၤဝဲမ့ၣ်အူလၢ်ဒီဒီလိၣ် ဒီဒီလိၣ်န့ၣ် နီၢ်ဖီပှၢ်ပူၤအီၤဒီး ပလဲၤလဲၤလိၤနီၤ, ပလဲၤ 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 ပလဲၤလီၤဒီး နီၢ်ဖီပှၢ်ပူၤဒီး ပှၤဆိကမိၣ်လီၤဝဲဒၣ်အသးန့ၣ်, တၢ်ဒီးယမ့ၢ်ပလဲၤလဲၤလိၤဒီးပှၤဒီး တမ့ၢ်လၢအကပတီၢ်ဘၣ်. ဒီးအပှၢ်ပူၤဒုး တၢ်ဃုထၢလၢဂၤတဒိၣ်ဘၣ် တဘျီညါခဲန့ၣ် အဝဲအူလီၤဝဲဒၣ်အစုက့လီၤနီၤ, အူလီၤစု ကိးပၤ ကိးပၤ အူလီၤဒီးခီၣ် ကိးပၤ ကိးပၤန့ၣ် တဘျီညါခဲန့ၣ် ဒီးဖါသးက့ၣ်န့ၣ် သရၣ်ဖါသးက့ၣ်န့ၣ် အထိဂီၤနီၢ်ဖီပှၢ်ဝဲန့ၣ် ဟဲဂီၤဂီၤ နီၢ်ဖီပှၢ်ဝဲန့ၣ် အထိဂီၤဒ်ဂီၤ လဲၤဃီၤဝဲလါ လါန့ၣ် လါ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  ဒ်သိးဒီးလီဖျးတၢ်န့ၣ်နီၤ, ပှဲၤဘၣ်ဝဲဒၣ် ဖါအ့န့ၣ်အတၢ်အူတၢ်ပီန့ၣ် သိးဟဲထိဝဲအတကိးဟဲလၢနီၤ, ပူၤဖးထီၣ်ထံနီၤ, ကဲထီၣ်ဝဲဒ်သိးမ့ၣ်အူလၢ်နီၤ, ကပြူၤထီၣ်န့ၣ် ပြီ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  ဘၣ်ဒ်န့ၣ် ပြီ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 , ဝ့ၢ်တပျိာ်သးတၢ်ဒိၣ်န့ၣ် သ့ၣ်ကဲထီၣ်ဝၣ်ကဲထီၣ် ဒ်သိးလၢ ဖါသးက့ၣ်အပျဲၢ်ကျါန့ၣ် ဆၢထၢၣ်ကွၢ် ညီတၢ်ကန့ၣ်တဂၤတဂၤနီၤ. အဝဲကွၢ်ဝဲဒၣ်ပှၤခံဂၤန့ၣ် တပျိာ်လီၤသးန့ၣ် တပျိာ် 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 နီၢ်ဖီပှၢ်ပူၤတဲတထံၣ် လၢတၢ်တတီၤသူၣ်ပာ်သးဘၣ်နီၤ ဖါသးက့ၣ်န့ၣ် ဖျိးညီခံကဒါသၢကဒါနီၤ. သရၣ်ဖါသးက့ၣ်ဖျိးလံခံကဒါသၢကဒါ ပှၢ်ဟိးထီၣ်ကိးအၢ ပှၢ်ကိးထီၣ်အၢအၢအၢဒ်န့ၣ် ကွၢ်ပူၤသွံၣ်ဟဲလီၤရဲၣ်ရဲၣ်နီၤ ပှၤပျဲၢ်လဲၤတဖိဖီၣ်ထီၣ်ဒ်ဂီၤ အပျဲၢ်န့ၣ်လဲၤတဖိဖီၣ်ဒ်ဂီၤန့ၣ် ဖီၣ်ဘိယၤနီၢ်ကဲတဂ့ၤ ဒ်ဂီၤန့ၣ် နီၢ်ဖီပှၢ်ပူၤန့ၣ် ဖီၣ်ထီၣ်အမိၢ်ဘျီဒုး လၢဖီၣ်ဘိယၤနီၢ်ကဲတဂ့ၤန့ၣ် မ့ၢ်ဒီးအဝဲဘၣ်ဒိယဲနၤ ဒ်သိးဘူးကသးပ့ၤနီၣ်သး ဝဲကွၢ်ထီၣ်ယၤဖီၣ်ယၤနီၢ်ကဲန့ၣ်နီၤ ဝဲကွၢ်ထီၣ်အပျဲၢ်န့ၣ် နီၢ်ဖီပှၢ်ပူၤဒုး ဆဲးပ့ၤထီၣ်သးလံက့ ထံၣ်ညါန့ၣ် နီၢ်ဖီပှၢ်ပူၤန့ၣ် ဖီၣ်ထီၣ်ဝဲဒၣ်အမိၢ်လီၤဒုး စံးဒီးဝဲဒၣ်န့ၣ်နီၤ. နီၢ်ဖီပှၢ်ပူၤစံးဒီးလံ စံး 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 ပှၢ် လၢန့ၣ်ခီဒုး သရၣ်ဖါသးက့ၣ်န့ၣ် နီၢ်လိာ်သးကွၢ်ဝဲဒၣ်လၢ နီၢ်ဖီပှၢ်ပူၤန့ၣ် လီၤမၢ်ပ့ၤမး တၢ်မုၢ်တဂၤ အလွဲဖဲလဲၣ် ကးဝဲအပျဲၢ်န့ၣ် အိၣ်လိၣ်လၢသုလီၤ နသုမ့ၢ်ဟဲဖီၣ်ထီၣ်ယၤဘၣ်န့ၣ် တၢ်မုၢ်တပဲာ်ဒီးယကမၤလၢသံလၢ တၢ်တနံၤညါ မုၢ်နံၤထီၣ်ဘးလၢမုၢ်နံၤသံလံဒီး မုၢ်နံၤထီၣ်ဘးလၢမုၢ်နံၤသံလံ နသုလီၤ လိၣ်လၢနသုလီၤ ဝဲဒၣ်ဝဲအပျဲၢ်ကျါန့ၣ် မဲာ်ကထံၣ်ကထံၣ် က့ၤ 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 ဘျီန့ၣ်က့ၤ ဒီးဝဲလၢလၢလီၢ်န့ၣ်နီၤ က့ၤတုၤလၢအလီၢ်လီၤဒီး ပှၤက့ၤတဲဝဲအပျဲၢ် သုရဲၣ် သုတကျိးသုတကျါဘၣ်, ပှၤမၤလံန့ၣ် သုတမၤစၢၤဘၣ်, သုရဲၣ် ယဘၣ်ဒိမ့ၢ်သုမိၣ်သးလဲၤဖီၣ်ဟုယၤတဂ့ၤ, လၢခံန့ၣ်ဖီၣ်ဟုနီၢ်ယၤတဂ့ၤ, တ့တၢ်ယတၢ်ဖံးတၢ်မၤ တဲဝဲ, ဝံသးစူၤယၤ သရၣ်တဲဝဲ မ့ၢ်ယၤန့ၣ်ဒီးလၢခံလၢလာ်ဒီး ပတမၤတ့တၢ်ဒီးနၤလီၤ, ပမၤတ့တၢ်ဒီးနၤဒီးပှၤ တနၢ်မ့ၢ်က့ၤ တချုးတၢ်ခံဘၣ်ခီဒီးလိၣ်လၢပှၤလီၤတဲဝဲ. တဘျီန့ၣ် အပျဲၢ်တဲအီၤ လိၣ်လၢပှၤလီၤ, မ့ၢ်တလိၣ်လၢပှၤဘၣ်ဒီး နမၤနၢၤတၢ်ဃီသရၣ်, လိၣ်လၢသုဒီးလိၣ်လၢသုလီၤတဲဝဲ, နသုရဲၣ်နမၤပံာ်ပိာ်တၢ်သုမၤတ့တၢ်တၢ် က့ၤခဲလၢာ် က့ၤအိၣ်လၢတၢ်ဃၢၤန့ၣ်, ပှၤ အပျဲၢ်ကျါကပျံၤဘၣ်ဝဲတၢ်နီၤ, အပျဲၢ်ကျါပျံၤဘၣ်ဘျီဒီး အပျဲၢ်က့ၤဝဲဒၣ်န့ၣ်, အပျဲၢ်က့ၤလီၤဒီး ပှၤဝဲဖီၣ်လီၤသးနၢပှၢ်န့ၣ် ပှၤသးနၢပှၢ်ဆါဒီဘ့ၣ်လီၤ, ဝဲတဲဝဲတၢ်တၢ်အံၤ, ဝဲဟဲဟဲန့ၣ် ဝဲကိးလီၤဒ်အီၤလၢအသွံၣ်နီၤ, သွံၣ်လီၤရဲၣ်ရဲၣ်, ပှၤဝဲဆိကမိၣ်လီၤသးယၤဘၣ်ဒိလံမး, ဘၣ်ဃးဒီးလၢတၢ်ပိာ်မုၣ်တဂၤအံၤဒီး ပှၤတၢ်စိတၢ်ကမီၤဒီးဆိၣ်မး ဒၣ်ဝဲ ဒၣ်ဝဲ ဒၣ်ဝဲ, တၢ်ပိာ်မုၣ်တဂၤဒီး နကဲပိာ်မုၣ်သးလီၤဒီး နခီၣ်ခါတကဘၣ်ဒုးနီၢ်ပိာ်ခွါဒံး, ပိာ်ခွါဒီးခီၣ်ခါကဘၣ်စးနီၢ်ပိာ်မုၣ်အသၢ, တဘျီန့ၣ် အဝဲလဲၤဒီးလၢ သရၣ်အိၣ်လံနီၤ, အဝဲလဲၤဝဲဒၣ်လၢဝံမီၣ်နီၤ, အဝဲလဲၤဝဲဒၣ်လၢဝံမီၣ်န့ၣ် ကဲဝံမီၣ်တဲဝဲ, ခါန့ၣ်နတၢ်စိတၢ်ကမီၤ နကမၤဆူၣ်အီၤန့ၢ်ယၤတက့ၢ် ပှၤဘၣ်ဃးလၢဝံမီၣ်န့ၣ် ဘၣ်ဒီးတၢ်ပံၣ်ညၣ်ပီတ့ဒီးအိၣ်ညီဖးအါညါက့ၤန့ၣ်နီၤ, ဘျီန့ၣ် ဝံမီၣ်န့ၣ် ထုးထီၣ်ဝဲဒၣ်ကသံၣ်ကပၤန့ၣ် ဝံမီၣ်ဆဲးန့ၢ်အီၤဘၣ်ဃးလၢ သးနၢပှၢ်န့ၣ် အ့ဒီဘ့ၣ်နီၤ, ချၢဃံအ့ဒီဘ့ၣ် ဘျီန့ၣ် သရၣ်န့ၣ် ဝံမီၣ်န့ၣ် ဆဲးန့ၢ်အီၤဒီးစုညါသး ခီၣ်ညါသး ခဲလၢာ်လီၤနီၤ, ဆဲးန့ၢ်ဝဲဒၣ်တၢ်ဂီၤဖိဘၣ်ဃးလၢဘီၣ်သိၣ်, အစုညါခိၣ်န့ၣ် ဘီၣ်သိၣ်တပၤတဒု, အခီၣ်ညါခိၣ်န့ၣ် ဘီၣ်သိၣ်တပၤတဒု, ကံၣ်ဒုလုၢ်ခိၣ်န့ၣ် ဘီၣ်သိၣ်တပၤတဒုနီၤ, ဘီၣ်သိၣ်ဂီၤန့ၣ် ဆဲးဝဲဒၣ်, ဘၣ်ဃးသးနၢပှၢ်န့ၣ် အ့ကွဲး ဘၣ်ဃးလၢဝံမီၣ်တဲအီၤ တမီၣ်အံၤဒီး နမၤန့ၢ်လံ တၢ်မုၣ်တဂၤဒီး, တၢ်မုၣ်တဂၤဒီး ပိာ်မုၣ်တၢ်ဒီး အစိကမီၤဒီး တမ့ၢ်လၢအဆူၣ်ထဲန့ၣ်တဘၣ်. မ့ၢ်တဘျီညါခဲဒီး ထံဆးလံ တဲဝဲ ဝံမီၣ် ထံဆးလံ. ဝံမီၣ်တဲအီၤ ထံဆးလံဒီးမ့ၢ်လံ, နၤအံၤနဘၣ်ဒိတထံၣ်လံအံၤ, အီက့ၤထံအူအံၤ. ဘျီန့ၣ် ဝံမီၣ်အူလီၤန့ၢ်အီၤထံအူတဘ့ၣ် သွါ သွါ သွါလီၤ ဝံမီၣ်ဒုးအီၣ်, ဘၣ်ဃးလၢဝံမီၣ်ဒုးအီၣ်တၢ်ထံအူထံပီန့ၣ်နီၤ, ဝံမီၣ်ဒုးအီၣ်ထံအူထံပီဝံၤဘျီဒီး ပှၢ်ဘၣ်ဃးလၢ အဝဲကသါဆါလၢကအိၣ်မူနၤကျါန့ၣ် လီၤမၢ်လၢကၠီနၤ, လီၤမၢ်လၢာ်လီၤဒီး, မ့ၢ်တၢ်ပိာ်မုၣ်ဝဲအံၤဒုန့ၣ်, ယမ့ၢ်ချုးနၤတဘျီဒီးဒု နဒွးဘၣ်, တကးဘၣ်မဲာ်ညါန့ၣ် နကၠီပယၤဒီးယမါဒံး နကၠီပယၤဒီးယမါတဂၤဒံး နဃုထီၣ်နယၤသူဒု အါထီၣ်အါထီၣ်မး အါထီၣ်မးအါထီၣ်, နၤဒု မ့ၢ်ချုးအဘျီဒု ဖဲနသွံၣ်တတိၢ်မးတဒုးလီၤကၠီနၤလၢၤဘၣ်, တဒုးလီၤကၠီလၢနသွံၣ်နီတတိၢ်လၢၤ မ့ၢ်နၤ မ့ၢ်ချုးနၤတဘျီဒီးဒု, တဘျီန့ၣ်ပှၤ ဝဲက့ၤအိၣ်ဒီးတသီခံသီ မၤသးဒ်သိး အသူၣ်ဘၣ်လီၤသးဘၣ်လီၤဒီး ပှၢ်ဝဲတထံၣ်လၢၤဘၣ်အမါဘၣ်, အဝဲသးအ့န့ထီၣ်ဘၣ် အဝဲသးအ့န့ထီၣ်မးအ့န့ထီၣ် အ့န့ထီၣ်မးအ့န့ထီၣ်နၤ, ဘျီယၤခဲန့ၣ် ပှၢ်ကိးဒီးပျဲၢ်ဖိပျဲၢ်လံၤန့ၣ်နၤ, စးထီၣ်မ့ၢ်လၢကိးဒီးပျဲၢ်ဖိပျဲၢ်လံၤနီၤ ပှၢ်ပျဲၢ်ဖိပျဲၢ်လံၤဒု ဘၣ်ဟဲထီၣ်စံၣ်ချ့ချ့လီၤ, ဟဲထီၣ်စံၣ်ချ့ချ့ဒီးန့ၣ် ပှၢ်နကိးယၤဘၣ်လဲၣ်သရၣ်တဲဝဲ, အခါဒု ပကလဲၤလူၤဒီးတၢ်မုၣ်တဂၤလီၤ တဲမးလဲၤစံၣ်လဲၤအိၣ်ဖဲလဲၣ်ဒုသ့ၣ်ညါဘၣ်, ကဲ ပပျၢ်လီၤတၢ်ခံမဒံအီၤလီၤ, ကၠီထီၣ်ဒီး သ့ၣ်နၤပှၢ်ဘိဒီးကျိတဖီတဃဲတဒီ, ဘျီန့ၣ်ပျဲၢ်တၢ်ဒီးဝံထီၣ်ဝဲတဃဲတဒီတကျိတဝၣ်မတၤခဲလၢာ်နီၤ, တဘျီန့ၣ် အဝဲလဲၤဒီးလၢဝံၤမီၢ်န့ၣ်နီၤ ကဲဝံၤမီၢ်န့ၣ် ဒွးအီၤဒ်အိၣ်ဖဲလဲၣ်တပၤလဲၣ်တဲဝဲ, အိၣ်ဖဲလဲၣ်တပၤတၢ်ဒီး ကဘၣ်လူၤဒီးကဘၣ်လူၤလီၤ, တၢ်မုၣ်တဂၤဒု မ့ၢ်တသံဒု သးတအိၣ်ခုၣ်ဘၣ်ဘၣ် တဲမ့ၢ်သံမးလီၤ သးကအိၣ်ခုၣ်ဘၣ်, အမ့ၢ်သံမ့ၢ်ဂ့ၤ သးမ့ၢ်သံမ့ၢ်ဂ့ၤဒု သးကဘၣ်လီၤခုၣ်လီၤတဲဝဲ, မ့မ့ၢ်လၢအဝဲမ့ၢ်တသံဘၣ် သးမ့ၢ်တသံဘၣ်ဒု အလီၤခုၣ်တသ့ဘၣ်တဲဝဲ ကဘၣ်သံတပၤ, တသံနီတပၤဘၣ်ဒုတသ့ဘၣ်. တဘျီညါခဲန့ၣ် ပှၤဝံၤမီၢ်န့ၣ် ထိးလီၤလံာ်န့ၣ် ဒွးဒွးဒွးအီၤ, အိၣ်လၢမုၢ်ထီၣ်တပၤန့ၣ်တဲဝဲ, ကတနံၤညါဒု ဘၣ်ဃးဒီးလၢ အ့ဂၤဆံးသ့ၣ်အနီၣ်တီၤကွံာ်န့ၣ်, အ့ဂၤဆံးသ့ၣ်အနီၣ်တီၤကွံာ်န့ၣ် နလူၤနကဘၣ်တိဒီး တဲတနံၤညါအံၤန့ၣ် ဘၣ်ဃးလၢမုၢ်ခံနံၤ, မုၢ်ခံနံၤန့ၣ် အ့ဂၤဆံးသ့ၣ်အနီၣ်တီၤကွံာ်န့ၣ် နလဲၤလူၤနကဘၣ်တိတဲဝဲ ဘျီန့ၣ် ပှၢ်ဘၣ်ဃးလၢဖးသးက့ၣ် သရၣ်ဖးသးက့ၣ်န့ၣ် လူၤဒီးလီၤ, လူၤ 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 လူၤ, ဒ်သိးလၢ ပမ့ၢ်ဘၣ်တဲလၢ နီၢ်ဖီပှၢ်ဖိတခီန့ၣ်နီၤ, နီၢ်ဖီပှၢ်ဖိတခီဒု အဝဲက့ၤစံၣ်အိၣ်ဘှံးဝဲလၢ လ့ၣ်ခီၣ်ထံးန့ၣ် အိၣ်ယံၤဝဲဒၣ်အမိၢ်လၢ လ့ၣ်ခီၣ်ထံးန့ၣ် ပှၢ်အမိၢ်န့ၣ် ဒ်သိးဒီး အဝဲဟးတၢ်အနံၤအါသီအါထီၣ်လီၤ အဝဲအိၣ်ဘှံးဝဲယွၤမိၢ်ဖဲလ့ၣ်ခီၣ်ထံးန့ၣ် နီၤလၢထံဖိကျိနံၤန့ၣ် တအီၣ်ဘၣ်မဲာ်တအီၣ်ဘၣ်ထံဘၣ်နီၤ မၤအီၣ်ယံၤဝဲဒၣ်အမိၢ်လၢသ့ၣ်သူဝၣ်သၣ်တကွံသူတကွံသၣ်န့ၣ်နီၤ, ဘၣ်ဃးလၢအဝဲန့ၣ်နီၤ နီၢ်ဖီပှၢ်ဖိန့ၣ် လဲၤမၤလိသးလၢအ့သ့ၣ်န့ၣ် တၢ်နူၤပၢၢ်နၢ်ပၢၢ်အါယဲဒီး ဘၣ်ဃးလၢကိးထီၣ်တကွံသၣ်ဒီး တကွံသၣ်ဟဲ ကိးထီၣ်တၢ်သူတၢ်သၣ်မံၤမံၤအီၤဒ်န့ၣ်ဟဲလီၤ. တဘျီန့ၣ် အိၣ်ဝဲဒၣ်တပျၢ်ဖိဘျီဒီး ပှၢ်တဲဒၣ်မိၢ် တၢ်တနံၤညါဒီး ဘၣ်ဒီးဒ်သိးသးဘ့ၣ်ဟိးသးကုဟိးသးမဲာ်ဘ့ၣ်ထုးနါဘ့ၣ်ထုးရၤမး, တနၤမက့ၤဒီးဘၣ်အိၣ်လၢတၢ်ပျီၢ်လီၤ တဲကပာ်ကဘၣ်ဟးထီၣ်လီၤမိၢ်တဲတဘၣ်ဒီး ပအိၣ်ဖဲယံာ်ယံာ်ဒီး ပအိၣ်တသ့ဘၣ်. ဘျီန့ၣ် ပဝဲဟးထီၣ်ထီၣ်ဝဲဒၣ်န့ၣ်နီၤ, လၢမ့ၢ်ပဝဲဟးထီၣ်တလၢဒီး ဖးသးက့ၣ်ဒီးအပျဲၢ်န့ၣ်တုၤယဲလီၤနီၤ, ဖးသးက့ၣ်ဒီးအပျဲၢ်န့ၣ်တုၤလီၤဒီး ပှၢ်ကွၢ်ဝဲဒၣ် တဲဝဲသရၣ်အလီၢ်လၢဒံး အလီၢ်လၢဒံး, ပှၤဝဲဒီးအကစၢ်မ့ၢ်အိၣ်ဘူးလီၤ, ပျီသူၣ်ပျီသး, ဒ်သိးဒီးဖးသးက့ၣ်အီၤဒီး တဲလီၤဝဲဒၣ်အပျဲၢ်န့ၣ် ပျီသူၣ်ပျီသး အိၣ်လၢတၢ်ပျီၢ်တၢ်ပဒီ အိၣ်လၢတသ့ ပှၤပိာ်မုၣ်ဝဲဒီး တမ့ၢ်လၢပိာ်မုၣ်ထးမဒါဘၣ် တဲကဘၣ်တိလိာ်သးယၤဒီး ထံဆးလံ, ယမ့ၢ်တသံဘၣ်န့ၣ် အဝဲကဘၣ်သံ. ဘျီညါခဲန့ၣ်ဒ်သိးဒီး အဝဲတဲလီၤအပျဲၢ်န့ၣ် နီၢ်ဖီပှၢ်ဖိန့ၣ် နၢ်ဟူကၠိဒံးနီၤ, နၢ်ဟူကၠိလီၤဒီး တဲအမိၢ် ပှၤဟဲလူၤပှၤဒီးတုၤဒီးလံ, အအံၤန့ၣ် တဲဝဲဒၣ် ယခ့ၣ်ပျီနၤ ပှၤမ့ၢ်မၤယၤတကၠိၢ်ဂ့ၤတကၠိၢ်ဂ့ၤနာ်က့ နဲနစံၣ်မဲာ်ဆူၣ်အီၤ ဘၣ်တၢ်နီတမံၤဘၣ်တဲဝဲ, ဘၣ်ကိးန့ၢ်နဖိမုၣ်ဂီၢ်တဂ့ၤ, ခဲကီးန့ၣ် နမ့ၢ်ထံၣ်လၢယမ့ၢ်ဘၣ်ဒိဘၣ်ထံးန့ၣ် နကဟဲက့ၤလူၤဘၣ်ကီးယၤတဲဝဲ, ဟဲက့ၤလူၤယၤတဂ့ၤ မိၢ်ဝဲတဲဝဲ နစံၣ်လၢနမဲာ်ဆူၣ်ဃီ ဘျီန့ၣ် ဝဲမၢလီၤအဖိမုၣ် ဟ့ၣ်အမၢလီၤဝဲဒၣ်အမိၢ်ဘျီဒီးအမိၢ်န့ၣ် တဲဘၣ်နီတမံၤဘၣ်. ဘျီညါခဲန့ၣ် အဝဲလဲၤဝဲဒၣ်အမိၢ်န့ၣ် အမိၢ်ဒၣ်စုတဖျဲၣ်ခီၣ်တချ့ဘၣ်နီၤ, အဝဲဟးဟးဝီတကၠီပာ်ပျဲၢ်န့ၣ် ဒ်သိးဒီး သရၣ်ဖးအံၤန့ၣ်ဒီးပျဲၢ်န့ၣ် တၢ်လူၤအီၤချုးဒီးဖဲန့ၣ်န့ၣ်နီၤ, လူၤအီၤချုးလီၤဒီးကိးမသူထီၣ်န့ၣ် ဟဲ ကံနီၢ်ကဲးတဂ့ၤ, နမ့ၢ်တီလီၤသးလၢနမၢန့ၣ် တလိၣ်စံၣ်ဘၣ်တဲဝဲ, အိၣ်ခိးလီၤယၤဖဲန့ၣ် နီၢ်ဖီပှၢ်ဖိဒီး တၢ်ဃုထၢတအိၣ်ဘၣ် မ့ၢ်နတသူၣ်ဂဲၤညါတဘၢဘၢန့ၣ် နမ့ၢ်ဝဲလဲၣ်, အဝဲအိၣ်ခိးယဲလီၤနၤ တဲအမိၢ်, စံၣ်ဖးစၢၤဃီ, ဖိမုၣ်ဒီးတမ့ၢ်စံၣ်ဒီးစံၣ်ဒ်သိးသိးဒီး တဲဝဲနကဲလၢပဖိမုၣ်, တနၤမ့ၢ်က့ၤနမိၢ်ဝဲဒၣ်နမိၢ်သးပှၢ်လံ, မိၢ်မ့ၢ်သံနာ်က့ၤနမိၢ်သးမုာ်လီၤ တဲဝဲဒၣ်, အမိၢ်န့ၣ်တဲအီၤန့ၣ်မး, မိၢ်မ့ၢ်သံန့ၣ်မိၢ်သးမုာ်လီၤ တဲဒၣ်မိၢ်ထံၣ်ဘၣ်လၢနမုၣ်ကနီၤယၤဒီးမိၢ်သူၣ်ခုသးခုဒိၣ်မး, နဲဒၣ်ဒီး နဒိၣ်ထီၣ်ခါအံၤလီၤ နသံဒံးကွၢ်တဂ့ၤမး, တသ့ဘၣ်, ပှၤဖိမုၣ်တဲအီၤ ယတသ့ဘၣ်မိၢ်, ဘၣ်ဃးလၢတၢ်ဖံးတၢ်မၤရဲၣ်ဒီး သးသ့ၣ်ညါနၢ်ပၢၢ်လံ. မ့မ့ၢ်လၢသးကသံန့ၣ် သးတယာ်လီၤတၢ်သးဘၣ်လီၤ, ခါန့ၣ်တသ့ဒံးဘၣ်မိၢ်, မ့ၢ်ဘၣ်ဃးလၢ သးမ့ၢ်သံဒုး သးမဲာ်တဘ့ၣ်ဘၣ်, တဲဝဲခါန့ၣ် မ့ၢ်သးမ့ၢ်ထံၣ်လိာ်သး ဒီးသးမိၢ်ဒီးသးပၢ်ကိးဂၤကိးဂၤဘျီဒီး မ့ၢ်သးသံသးမဲာ်တဘ့ၣ်လီၤယၤ တဲဝဲ, မ့ၢ်ခါဒီးသးသံန့ၣ် သးမဲာ်တဘ့ၣ်ဘၣ် တဲဝဲ. စံၣ်ဖးကၠီ, မိၢ်တဲ မ့မ့ၢ်စံၣ်ဘၣ်န့ၣ် လဲၤအိၣ်ခိးသးလၢညါန့ၣ်, သးကအိၣ်ခိးလီၤကွၢ် သရၣ်ဖးအံၤနဲတဂၤတဘျီ တဲဝဲ. သးမ့ၢ်တအိၣ်ခိးဘၣ်ဒီး အဝဲတဲတၢ်ဒီးသးကနၣ်တမုာ်ဘၣ်. အမိၢ်တဲ မ့ၢ်ကန့ၣ်ကန့ၣ် သးကလဲၤပာ်စၢၤလၢညါန့ၣ် တဘျီညါခဲန့ၣ် ဝဲအိၣ်ခိးလီၤခိၣ်လီၤနၤ, နပိာ်မုၣ်ဖိတဂၤအံၤ, နပာ်လီၤသးလၢနဘူၣ်တၢ်, နဘူၣ်တၢ်န့ၣ် နဘၣ်စံၣ်မးတဘၢဘၢန့ၣ်, ပှၤလၢအဘူၣ်တၢ်န့ၣ် တမ့ၢ်လၢပှၤစံၣ်ဘၣ်, ပှၤလၢအဘူၣ်တၢ်န့ၣ် ကဘၣ်ဖှူလီၤလၢပှဲၤပူၤ, အအံၤဒီးပဟဲလူၤနၤတုၤလၢနဘၣ်စံၣ်မးတဘၢဘၢန့ၣ်ကလီၤ. ပနီၢ်ပိာ်ပှၢ်အီၤဒီး တဲတမ့ၢ်ဘၣ်, ဖါတံၢ်ဧၢ, တၢ်ပနီၢ်ပိာ်မုၣ်နီၢ်ပိာ်မၢၤမး တဲပပျံၤနၤဒီးပဘၣ်စံၣ်ဝဲသၢ. နီၢ်ပိာ်ပှၢ်အီၤဒီး ဝဲတဲဝဲလၢလၢ်လၢလၢ်န့ၣ် နသုဟဲလူၤဝဲဒီဒူၣ်ဒီထၢဒီး ပပျံၤဝဲဒၣ်က့ၤ, တဲဝဲ. နကပျံၤတၢ်ယါလဲၣ်, ဖးန့ၢ်အီၤဒီး ဖးသးက့ၢ်, ဖးသးက့ၢ်အီၤဒီး နတပျံၤလၢၤဘၣ်, ယသ့ၣ်ညါလံ, နၤန့ၣ်အိၣ်ဒီးနကၠိ အိၣ်ဒီးနကမီၤ, အိၣ်ဒီးနတၢ်ကူၣ်ဘၣ်ကူၣ်သ့မုၢ်မုၢ်နီၢ်နီၢ်လီၤ. ဖဲတနံၤညါခဲအံၤဒီး မုၢ်နံၤလၢအသံတနံၤဒီး ကတုၤအိၣ်နၤလံ. ဘၣ်ဃးလၢမုၢ်နံၤသံဒီးတုၤအိၣ်နၤလံ, နကနီၣ်ထီၣ်ဘၣ်လၢဖယါတယါလၢ နကဘၣ်က့ၤကျဲလၢအပျီပျီဆံးဆံးန့ၣ်, တနံၤညါခဲအံၤဒီး ကဆ့ဆ့ပျီပျီဝဲ နသးတမူဖျၢၣ်လီၤ. ဘၣ်ဃးလၢနသးတမူဖျၢၣ်ဒီး မ့ၢ်တလီၤမၢ်ဘၣ်ဒီး ယသးဖျၢၣ်အခုၣ်တသ့နီတဘျီဘၣ်. တဘျီန့ၣ် ပှၤဝဲကျီလီၤဝဲဒၣ်တၢ်အူတၢ်ပီထံဃီလီၤနၤ. ကျီလီၤဝဲဒၣ်တၢ်အူတၢ်ပီန့ၣ် ဒ်သိးဝဲကွဲထီၣ်လၢမူခိၣ်န့ၣ်နီၤ. ဝဲကွဲလၢမူခိၣ်လီၤဒီး ဝဲလီၤဝဲဒၣ်ဒ်သိးဒီးမူခိၣ်စူၤန့ၣ်နီၤ. လီၤဝဲဒၣ်ဒ်သိးမူခိၣ်စူၤန့ၣ် အိၣ်ဝဲဒၣ်ကဝီၤကျိာ်, နီၢ်ပိာ်ပှၢ်ဖိဒီး ဝဲအိၣ်ဝဲလၢဆံကဝီၤပူၤန့ၣ်ဒီးနီၤ. အိၣ်ဝဲလၢဆံကဝီၤဘျီဒီး ဝဲဒ်သိးဝဲလီၤဖျီၣ်ဝဲဒၣ် နီၢ်ပိာ်ပှၢ်ဖိနီၤ. ပှၤနီၢ်ပိာ်ပှၢ်ဖိကွၢ်အီၤဒီး မ့ၣ်အူလၢ်ဒီးကဲကဝီၤကျိာ်ဝဲဒီး ပှၤအံၤ အမိၢ်န့ၣ်လၢန့ၣ်ခီန့ၣ် ထူဖးထီၣ်ဖးညါ ကွၢ်ဂီၤဖိမုၣ်အိၣ်လၢမ့ၣ်အူကဝီၤပူၤန့ၣ်နီၤ. အိၣ်လၢမ့ၣ်အူကဝီၤပူၤဒီး ယဖိမုၣ်ဒီးမၤဒ်လဲၣ်, ဝဲက့ၤထူဖးတၢ်န့ၣ် ဝဲဘါထူဖးန့ၣ် အဖိမုၣ်တၢ်ယ့ၣ်, ဖိမုၣ်မၤမ့ၢ်နၢၤ, ဖိမုၣ်မၤမ့ၢ်နၢၤနီၤ. တဘျီညါခဲန့ၣ် ပှၤဒ်သိးဒီး ဖးသးက့ၢ်ဂီၤဒီး သရၣ်ဖးသးက့ၢ်န့ၣ်နီၤ. တဘျီညါခဲန့ၣ် ပှၤဝဲနံၤဆဲးအဲၣ်ဝဲဒၣ်, နံၤဆဲးအဲၣ်ဝဲဒၣ် ဒၣ်ဘျဲဒၣ်ဘီၣ်ဆှၢညါခဲန့ၣ်နီၤ. တၢ်တနံၤညါခဲဒီး နထံၣ်ဘၣ်နပၢ်လၢသီလၢယၤအံၤ တၢ်ကၠိတၢ်ကမီၤ နပာ်လီၤသးလၢနသ့နဘၣ်နမၤသု မၤသု ဝဲတဲဝဲနီၢ်ပိာ်ပှၢ်ဖိန့ၣ်. ဒီးနီၢ်ပိာ်ပှၢ်ဖိန့ၣ်တဲအီၤ တမ့ၢ်ဘၣ်ဖါတံၢ်, တမ့ၢ်လၢယဃုန့ၢ်နၤတမ့ၢ်ဘၣ်, အအံၤဒုးနဟဲဃုန့ၢ်ယၤ တၢ်ကီတၢ်ခဲမ့ၢ်ဘၣ်နၤတကၠိၣ်ကၠိၣ်ဒီး နတဘၣ်တဲလၢယတၢ်ကမၣ်တဂ့ၤ. အခါဒီး မ့မ့ၢ်တၢ်မံၤမံၤဒီး နမၤန့ၢ်ဒီးယၤမး မၤန့ၢ်ဒီးယၤ, ယလီၤက့ၤနၤဒီးတတိၤနီတဘျီဘၣ်. ယလီၤနၤတဘျီဘျီဒီးတတိၤဒံးဘၣ်, လီၤက့ၤဘျီဘျီဒီးတတိၤဒံးဘၣ်, ယကမၣ်ဒီးအါထီၣ်ဒီးနၤရုၢ်ရုၢ်လီၤ. ဒ်သိးလၢအတိၤကတိၤဒီး ယကဘၣ်ဂုာ်ကျဲးစၢးလီၤယဲလီၤ တထံၣ်ညါခဲဒီး, ယမ့ၢ်တလီၤဘၣ်ဒီး ပှၤနဟ့ၣ်ယၤကမၣ်အါထီၣ်အါထီၣ်ဒီး ဆူမဲာ်ညါအါထီၣ်အါထီၣ် ယလီၤက့ၤတတိၤ, ယလီၤက့ၤတန့ၢ်လီၤက့ၤတလီၤလၢၤဘၣ်. တဘျီညါခဲန့ၣ် ပှၤဒ်သိးဒီးသရၣ်ဖးသးက့ၢ်န့ၣ် အဝဲထိးလီၤဝဲဒၣ်, ဒ်သိးအဝဲထိးလီၤအံၣ်ဝဲဒၣ်မ့ၣ်အူကဝီၤကဝီၤကဝီၤန့ၣ်, ပှၤဝဲနံၤပၠးခီခီ, ထိးလီၤအံၣ်ဝဲခီခီန့ၣ်, ဝဲကျီထီၣ်တၢ်အူတၢ်ပီဝဲဒၣ် ကျီထီၣ်တၢ်အူတၢ်ပီန့ၣ်, မ့ၣ်အူန့ၣ်လီၤအံၣ်မးလီၤအံၣ်လီၤနီၤ, လီၤအံၣ်မးလီၤအံၣ်, လီၤအံၣ်မးလီၤအံၣ်, ပှၤယယအိၣ်တီၢ်ညီဖဲ သၢဘျါလွံၢ်ဘျါလီၤနီၤ. ကဝီၤဝဲနီၢ်ဖီပှၢ်န့ၣ် ဝးပှၢ်နီၤ, အပှၤအံၤ အမိၢ်ခီဒီး ဟးက့ၤစံၣ်ဃီဒီးလၢအဖိမုၣ်န့ၣ်, အဖိမုၣ်ကြီစုဟးက့ၤစံၣ်တဂ့ၤ, မိၢ်စံၣ်မ့ၢ်ယံၤဃီ တဲဝဲဒၣ်. ပှၤအံၤဝဲကွၢ်ဝဲဒၣ် ဟ့ၣ် ယမါအိၣ်လၢန့ၣ်မးနီၤ, ကဲ ပျဲၢ်သ့ၣ်ဘီၣ်သ့ၣ်လဲၤဖီၣ်ထံ တဲဝဲ. ဘျီဒီး အပျဲၢ်သ့ၣ်ဘီၣ်သ့ၣ်ကျါဒီး လဲၤဖီၣ်ဒီးဝဲဒၣ်နီၢ်ဖီပှၢ်ပူၤအမိၢ်န့ၣ်နီၤ. လဲၤဖီၣ်နီၢ်ဖီပှၢ်ပူၤအမိၢ်လီၤဒီး ပှၤစၢၤထီၣ်ဝဲနီၢ်ဖီပှၢ်ပူၤအမိၢ်န့ၣ်, တဘျီညါခဲနီၢ်ဖီပှၢ်ပူၤဒီး ပှ့ၤထီၣ်လံ, ပှ့ၤထီၣ်လံဒီး နီၢ်ဖီပှၢ်ပူၤန့ၣ် အူလီၤစုအူလီၤခီၣ်ယဲလီၤနီၤ, အူလီၤစုအူလီၤခီၣ်န့ၣ်, ထံၣ်ဃီဃီန့ၣ် နီၢ်ဖီပှၢ်ပူၤန့ၣ် တပ့ၤထီၣ်စုကးကးန့ၣ် ယိၤထီၣ်လၢမူခိၣ်န့ၣ်နီၤ. ယိၤလၢမူခိၣ်န့ၣ် ဝဲဃ့တၢ်မၤစၢၤလၢဖုဂ့ၤသ့ၣ်အိၣ်နီၤ. ဖုဂ့ၤသ့ၣ်ဧၢ, ဘၣ်ဃးတဘျီညါခဲန့ၣ် ပှၤမၤယၤလၢဆူၣ်မး, အအံၤဒ်ကဃ့တၢ်ခွဲးတၢ်ယာ်လၢနၤလီၤ. ယကဃ့တၢ်ခွဲးတၢ်ယာ်လၢနၤလီၤ. ယမ့ၢ်တမၤဘၣ်ဒီး ယၤဒ်ယအိၣ်တသ့ဘၣ်. ဒ်သိးဒီးဖုဂ့ၤသ့ၣ်န့ၣ် အဝဲကလုၢ်သီၣ်လၢတၢ်ဖးဖီန့ၣ်နီၤ လၢနီၢ်ဖီပှၢ်ပူၤန့ၣ် အဝဲနၢ်ဟူတဂၤလီၤနီၤ. ဘၣ်ဃးလၢသရၣ်ဖးသးက့ၣ်ဒီးအပျဲၢ်လၢအဘီၣ်န့ၣ် တနၢ်ဟူဘၣ်နီၤ. ဒ်သိးဒီးဖုဂ့ၤသ့ၣ်န့ၣ် ကလုၢ်သီၣ်လၢတၢ်ဖးဖီန့ၣ် လံၤမုၣ်ဧၢ တၢ်လၢ နယၤသူးဒုး မ့ၢ်မၤနၤတပှၢ်ပှၢ်တုၤလၢ နတူၢ်တန့ၢ် နခီၣ်တန့ၢ်ဘၣ်ဒုး နကဘၣ်မၤဆၢလီၤ. လံၤမုၣ် နမ့ၢ်မၤဆၢဘၣ်ဒုး နကဘၣ်တူၢ်ဘၣ်ခီၣ်တၢ်ဒုးအါဒိၣ်မး, မၤစၢ်ခီ. တဘျီညါခဲန့ၣ် ပှၢ် နီၢ်ဖီပှၢ်ဝဲယူၤထီၣ်စုတပျၢ်လီၤ. နီၢ်ဖီပှၢ်ပူၤန့ၣ် ထိလီၤဝဲဒၣ်ဟီၣ်ခိၣ်န့ၣ် ထးလီၤန့ၣ်, ထိလီၤဟီၣ်ခိၣ်ထးလီၤဒီး မ့ၣ်အူန့ၣ်တပျၢ်တဟးလီၤမၢ်ပ့ၤနီၤ. ပှၢ်ဒ်သိးဒီးသရၣ်ဖးသးက့ၣ်န့ၣ် ကွၢ်လီၤဖိနီၤယဲနၤနီၤ, တၢ်ပိာ်မုၣ်တဂၤဒုး အကၠိကမီၤဒုး ဆိကမိၣ်တဘၢဘၢန့ၣ်ဒုး မ့ၢ်ဒၣ်ယၤ. တဘျီညါခဲန့ၣ် ဒ်သိးဒီးသရၣ်ဖးသးက့ၣ်န့ၣ် အူလီၤဒီးအဝဲဒၣ်အစုန့ၣ်နီၤ, အူလီၤဝဲဒၣ်သွါ သွါ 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 ဘျီဒီး ဒဲလီၤဝဲဒၣ်သးနါပှၢ်န့ၣ်နီၤ. ဒဲလီၤဒၣ်သးနါပှၢ်န့ၣ် ပှၢ်ကဲန့ၣ်ဘီၣ်သိၣ်တဒုန့ၣ်, ဘီၣ်သိၣ်တဒုန့ၣ် အမဲာ်သၣ်တဘ့ၣ်န့ၣ် အ့ကွဲးဒီဘ့ၣ်လီၤနီၤ. အ့ကွဲးဒီဘ့ၣ်လီၤ လၢတၢ်ဖိဃီဒၣ် နီၢ်ဖီပှၢ်ပူၤနီၤ, တၢ်ဖိနီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤဒီး တၢ်ဃုထၢဒိၣ်ဘၣ်နီၤ. ပှၢ်အူလီၤတၢ်အူတၢ်ချုးဒီး အူတၢ်အူတၢ်ချုးလီၤ အဝဲပလဲၤဒ်မီၢ်သိၣ်ဒီး ဒဲအီၤမူဘၣ်အီၤနီၤ. ကွၢ်ဒီး လၢန့ၣ်ခီဒီး ကပလဲၤသးဒီးမီၢ်သိၣ်ဒီး ဒဲလီၤဒ်ပှၢ်ဘၣ်တပျၢ်ညီကပၤတကဲနီၤ. ဆ့ကၤညါဝဲကွၢ်လၢနီၤ, တမ့ၢ်လၢဘီၣ်သိၣ်ယိယိဘၣ်နီၤ, ဘီၣ်သိၣ်လၢတၢ်အူတၢ်ပီန့ၣ် ပှၤဘၣ်နၤဒုးဆါဒိၣ်မးတဲဝဲဒၣ်. တဘျီန့ၣ် နီၢ်ဖီပှၢ်ပူၤဒုး ပှၢ်ဘၣ်ဝဲတၢ်ကီလၢနီၤ, တၢ်ဘၣ်ဝဲဒၣ် ဒ်သိးကပၤန့ၣ် တဲဝဲဒၣ် ယဲၢ်ဘိန့ၣ်နီၤ, စုမ့ၢ်ယဲၢ်ဘိ နုာ်ဝဲယဲၢ်ဘိန့ၣ် ကွ့လ့နီၤ. တနၢ်မ့ၢ်က့ဒီးနုာ်တယီၢ်ဘၣ်, ကွ့လ့ဝဲနုာ်လီၤဖဲပၢၢ်သွံၣ်န့ၣ်နီၤ. ပှၢ်ဆါဝဲနီၢ်ဖီပှၢ်ပူၤန့ၣ် ဘၣ်တကီန့ၣ် တဘျီညါခဲန့ၣ် နီၢ်ဖီပှၢ်ပူၤဒီး ကရီအူလီၤတၢ်အူတၢ်ပီအံၤလီၤနီၤ. ကရီအူလီၤတၢ်အူတၢ်ပီလံၤလိၤထီၣ်စုကနးလီၤဒီး ဖုလဲၤလီၤဒၣ်ကပၤန့ၣ်သွါ ဘျီဒီး အတၢ် နုာ်ယဲၢ်ဘိန့ၣ်လီၤမၢ်ပ့ၤလီၤနီၤ. နုာ်ယဲၢ်ဘိန့ၣ်လီၤမၢ်ပ့ၤ ဘျီဒီး ဝဲ တထံၣ်ညါခဲဒီး ယကဘၣ်ငါနၤမုၢ်နီၢ်လီၤ. ထံၣ်ညါခဲဒီး ဘျီဝဲယၤလီၤစုကကနး မီၢ်သိၣ်ဒုန့ၣ် ဟဲကီတဟဲကီ ဟဲကီတဟဲကီန့ၣ် အဝဲထိဝဲခိၣ်သၣ်ဃံမုာ်မုာ်န့ၣ် မီၢ်သိၣ်တဒုန့ၣ် ခိၣ်သၣ်ဃံ ထီလၢဒ် မီၢ်သိၣ်ဒုန့ၣ်လီၤထဲးခံ လၢဒ်န့ၣ် မီၢ်သိၣ်ဒုန့ၣ်တဂ့ၤပီၤနီၤ. တုၤမ့ၢ်လၢမီၢ်သိၣ်ရ့ကွံာ်ဘျီဒီး မီၢ်သိၣ်န့ၣ် ဝဲကဲတၢ်ဝဲစံးဘၣ်န့ၣ် လီၤမၢ်ဝဲန့ၣ်နီၤ. တုၤမ့ၢ်လၢမီၢ်သိၣ်ဒုလီၤမၢ်လီၤဒီး ပှၢ်ဒ်သိးဒီး သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ဖီၣ်ညီငါလၢနီၤ. ကွၢ်တၢ်မုၣ်တဂၤဒီး ကၠိမီၤဖးဆူညါမုၢ်, ဟဲဆူညါဝဲတထံၣ်ဃီဃီန့ၣ် ဝဲအိၣ်ဒီး ဒဲလီၤကညါသး ခီၣ်ညါသး သးနၢပှၢ်န့ၣ် ပှၢ်ကဲအဘီၣ်သိၣ်သၢဒုဒ်နီၤ, ဘီၣ်သိၣ်လီၤမၢ်တဒုလံ. ကဲထီၣ်ဘီၣ်သိၣ်သၢဒုန့ၣ် ဟဲစံၣ်ကီးဒီးဖၠၣ်ဃီသၢဒုန့ၣ်နီၤ. ဟဲစံၣ်ကီးဖၠၣ်ဃီသၢဒုန့ၣ် ပှၢ်နီၢ်ဖီပှၢ်ပူၤန့ၣ် ပလဲၤ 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 ပလဲၤဒီး ပလဲၤဒီးကြီ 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 ပလဲၤဒီးကြီန့ၣ် ပှၢ်တၢ်ပျုၢ် တၢ်ပျုၢ် တၢ်ပျုၢ် ဒဲဝ့ၤဝီၤဝဲဒၣ် နီၢ်ဖီပှၢ်ပူၤန့ၣ် ဒီးဝဲဒဲန့ၣ် နၤဒဲယၤဒဲန့ၣ် အဝဲနီၢ်ဖီပှၢ်ပူၤပလဲၤန့ၣ် ဘီၣ်သိၣ်ဂီၤဘီၣ်သိၣ်လၢန့ၣ် ဘၣ်လီၤသးသၢဒုန့ၣ်လီၤနီၤ. ပှၢ်နီၢ်ဖီပှၢ်ပူၤန့ၣ် ဘျီညါဘၣ်မၤပ့ၢ်ထီၣ်သးလီၤနီၤ. ပှၢ်နီၢ်ဖီပှၢ်ပူၤပလဲၤ ပလဲၤဘီၣ်သိၣ်သၢဒုန့ၣ် ဒဲလီၤသးဘၣ် ယံာ်ထီၣ်ယံာ်ထီၣ်ဘၣ်လီၤသးသၢဒုန့ၣ်နီၤ. တဘျီညါခဲန့ၣ် ပှၢ်နီၢ်ဖီပှၢ်ပူၤကွၢ်လီၤဒီး တၢ်ဝဲဒီး ယမ့ၢ်တထုးဝဲယကၠိကမီၤလၢဆူတကွဲးဘၣ်ဒီး ပှၤဝဲဒီး တမ့ၢ်လၢယမၤအီၤတနၢၤဘၣ် ယမ့ၢ်မၤဒ်အံၤဒီး ဘျီန့ၣ် ပှၢ်ဒ်သိးဒီးသရၣ်ဖးသးက့ၣ်န့ၣ် ဝဲကွၢ် ကွၢ်ဘီၣ်သိၣ်ဒီးတဲဝဲ မၤမ့ၢ်ဆူၣ်သု ပှၤတဂၤဒီးသုသၢဒုညါခဲဒီး ဘျီညါခဲန့ၣ် ဝဲရိးဆူၣ်ဒီးဝဲတၢ်အူတၢ်ပီန့ၣ် ရိးဆူၣ်ဝဲတၢ်အူတၢ်ပီန့ၣ် ဝဲနဲၣ်ဃီၤဒၣ်ဘီၣ်သိၣ်သၢဒုန့ၣ်နီၤ. ဘီၣ်သိၣ်သၢဒုန့ၣ် ပှၢ်တဲဝဲဒ်သိးဒီးတၢ်ကွဲၤကဝီၤန့ၣ် လဲၤညီဂီၤဂီၤလါလါ ဂီၤဂီၤလါလါန့ၣ် တၢ်ပျိၤဝဲဒၣ်နီၢ်ဖီပှၢ်ပူၤန့ၣ် နီၢ်ဖီပှၢ်ဝဲဒီး အူလီၤစုညါသးသုလ့ခိၣ်န့ၣ် တၢ်ပၢစုလ့ခိၣ်န့ၣ် အူလီၤသွါ သွါ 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 ဒီးလီၤခီၣ်န့ၣ် ဝဲထိညီဘီၣ်သိၣ် တဒုန့ၣ် ခိၣ်သၣ်ဃံဒီးခိၣ်သၣ်န့ၣ် ထီပြီရ့ကွံာ် တဒု ကဲထီၣ်ဒ်သိးမ့ၣ်အူလၢ်န့ၣ် လီၤမၢ်ပၢနၤ အိၣ်တ့ၢ်ခံဒုလီၤ ပှၢ်တပျုၢ်လီၤနီၢ်ဖီပှၢ်ပူၤန့ၣ် တပျုၢ် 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 ပှၢ်နီၢ်ဖီပှၢ်ပူၤဒီး တထံၣ်ဃီဃီန့ၣ် ယၤဒီး ဘီၣ်သိၣ်ခံဒု အိၣ်တ့ၢ်ခံဒုလီၤ. ယကဖီၣ်စၢၤလီၤ အဝဲတမ့ၢ်ဖီၣ်စၢၤဘၣ်ဒီး ပှၤဝဲဒီး တညီဘၣ်. တဘျီညါခဲ နီၢ်ဖီပှၢ်ပူၤန့ၣ် အဝဲယူၤထီၣ်စၢၤလၢတၢ်ဖီန့ၣ် အဝဲဃ့တၢ်မၤစၢၤ တဲဝဲတမ့ၢ်ဘၣ် ကစၢ်သ့ၣ်ဘၣ်ဃးလၢ ပှၤဖးသးက့ၣ် သရၣ်ဖးသးက့ၣ်ဒီး သးကဖီၣ်စၢၤအဘီၣ်သိၣ်ခံဒုဒံး မ့ၢ်နအဲၣ်ဧါ. အ့သ့ၣ်န့ၣ် တၢ်ကလုၢ်သီၣ်လၢတၢ်ဖီန့ၣ် မ့ၢ်ဘၣ်လံၤမုၣ်ဧၢ, မ့ၢ်လီၤဘၣ်ဖီၣ်စၢၤန့ၣ် ဖီၣ်စၢၤကၢ်ခီ, တဲမ့ၢ်တဖီၣ်စၢၤဘၣ်ဒီး တၢ်ကီတၢ်ခဲဒုးတုၤအိၣ်နၤတပှၢ်တခါဒီး ဖုမၤစၢၤနၤလဲၤလိၤလီၤခါအံၤန့ၣ် နာ်က့ဒီး ဖုထံၣ်ခဲလၢာ်လီၤ လၢနမၤတၢ်န့ၣ် အဂ့ၤဒ်လဲၣ်အၢဒ်လဲၣ်န့ၣ် လိၤလိၤဒီးနကမၤတၢ်အၢ နဃ့လၢဖုမးမးလီၤ. ဖု ခါဒီး ယကဖီၣ်စၢၤလီၤ. ဖုတဲအီၤဖီၣ်စၢၤကၢ်ခီ လံၤမုၣ်ဧၢ. တဘျီန့ၣ် ဝဲဃဲၣ်ဒီးဝဲဒၣ်အဖးကမၣ်တဘ့ၣ်နီၤ, ဃဲၣ်ဒီးအဖးကမၣ်လၢအယီၢ်ဒ့လိၤန့ၣ် တၢ်လၢပှၤလၢညါန့ၣ် ဖးကမၣ်မ့ၢ်မ့ၢ်အီၤန့ၣ် ခိၣ်ဖၢၣ်တဘ့ၣ်နီၤ, ခိၣ်ဖၢၣ်န့ၣ် အါတက့ၢ်လၢအသူလီၤနီၤ. ခိၣ်ဖၢၣ်န့ၣ် အါတက့ၢ်လၢအသူလီၤ ဝဲထုးလီၤဝဲဒၣ်ခိၣ်ဖၢၣ်သူတဘ့ၣ်နီၤ, ထုးလီၤခိၣ်ဖၢၣ်သူတဘ့ၣ်တၢ် ဝဲအူလီၤသးသးလီၤ, ဝဲကွဲးက့ၤဝဲဒၣ် ဘျီန့ၣ် ကဲထီၣ်ဝဲဒၣ်ပျံၤတဘိနီၤ, ပျံၤသူရူလၢတဘိနီၤ, ကဲ ပျံၤဖိ ကၢဘီၣ်သိၣ်ခံဒုဒံး, ဘျီန့ၣ် ပျံၤတဘိန့ၣ် တဖိပာ်ဝဲ ဖံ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  ဒ်သိးဒီးတၢ်ဝံတၢ်ပီဒုးချ့လီၤဒံးဧါ, ဝဲဘံပာ်ဝဲဒၣ်ဘီၣ်သိၣ်ခံဒုန့ၣ် ဟူးတန့ၢ်လၢၤဒီးနီၤ. ဘံပာ်ဘီၣ်သိၣ်ခံဒုန့ၣ် ဟူးတန့ၢ်အလီၤဒီး ဝဲဒိးက့ၤဝဲဒၣ်ဘီၣ်သိၣ်ခံဒုန့ၣ်နီၤ, လၢစုညါသးန့ၣ် ဘီၣ်သိၣ်ခံဒုန့ၣ် ဟးက့ၤကီးလၢအစုညါသးန့ၣ် အိၣ်ဝဲဒၣ်ထဲဒီးတၢ်ဘံလါခံဘ့ၣ်လီၤနီၤ. အိ ဖးသးက့ၣ် ဖးသးက့ၣ်, ပှၤကညီဖးသးက့ၣ် တၢ်ကၠိတၢ်ကမီၤအံၤ တမီၣ်ညါခဲမး, အဝဲတဲဝဲဒၣ်, ဖါတံၢ်ဖးသးက့ၣ်, နတၢ်ကၠိတၢ်ကမီၤန့ၣ် လၢဂၤအိၣ်လိၣ်လိၣ်ဒံးဧါ, တဲမ့ၢ်အိၣ်ခီန့ၣ် နကွဲးလီၤတ့ၢ်တ့ၢ် ဖးသးက့ၣ်န့ၣ် ဘျီယၤန့ၣ် ပှၤ တၢ်အံၤဒုး တၢ်မုၣ်တဂၤအံၤဒုး တမၤကလီကလးဒုးတန့ၢ်ဘၣ်. တဘျီညါခဲန့ၣ် ဝဲထုးဒီးကျိ ဝဲရိးအီၣ်လၢကျိလီၤန့ၣ်, ဝဲရိးအီၣ်လၢကျိတၢ်အူတၢ်ပီန့ၣ်ဒ်သိးဒီး အဝဲရိးထီၣ်ကျိတၢ်အူတၢ်ပီဒီးန့ၣ် ကျိန့ၣ် ပှၤကပီၤထီၣ်မျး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  တထံၣ်နီၤ, ဒ်သိးဒီးလီဝါဒ့န့ၣ်နီၤ. အိၣ်နီၢ်ဖိခွါဖိကွၢ်တထံၣ်ညါခဲဒုးရၤလ့ၣ်, ဘျီညါခဲန့ၣ် အဝဲခးနီၢ်ဖိခွါဖိန့ၣ် အတၢ် နီၢ်ဖိခွါဖိန့ၣ် ပလဲၤပိာ်ပူၤဒီးနီၤ, ပလဲၤပိာ်ပူၤလီၤဒုး တၢ်အံၤဒုး ပှၤဒုးကခးယၤဒံး, ဘျီညါခဲန့ၣ် နီၢ်ဖိခွါဖိန့ၣ် ပလဲၤ, ဒီးဝဲခးနီၢ်ဖိခွါဖိန့ၣ် ပလဲၤပူၤ, ခးဒီးပလဲၤပူၤ ခးဒီးပလဲၤပူၤ, နီၢ်ဖိခွါဖိဒီး ယံာ်ထီၣ်ယီၢ်ဝဲမဲာ်တကံထီၣ်သူၣ်အံၤန့ၣ်သးအံၤန့ၣ်ယဲနီၤ, နီၢ်ဖိခွါဖိန့ၣ် ပှၢ်ထီၣ်ညိတၢ်အဲၣ် တထံၣ်လၢမုၢ်မုၢ်နၤထါကလါဒ် ရညါလီၤအထီခိၣ်ခံကဒါသၢကဒါဖဲန့ၣ်နီၤ, ကိးထီၣ်အိၣ်လီၤန့ၣ် စံၣ်လီၤဖဲန့ၣ် သွံၣ်လီၤလံတကဒိၣ်နီၤ တလိၣ်ဖဲန့ၣ်န့ၣ် ဘျီညါခဲန့ၣ် ပှၤဝဲသးပ့ၤနီၣ်သးလံနီၤ, ဝဲသးပ့ၤနီၣ်သးလီၤဒုး ဒ်သိးဒီးအပျဲၢ်ဖီၣ်မိၢ်လိၣ်န့ၣ်နီၤ, ဒ်သိးဒီးအပျဲၢ်ဖီၣ်တံၢ်အမိၢ်လိၣ်ဒုး အပျဲၢ်ကျါန့ၣ်ကွၢ်အံၤ ယသရၣ်ရ့လံမ့ၢ် အဝဲပျၢ်ကွံာ်ပှၤမိၢ်လံနီၤ, ဝဲပျၢ်ကွံာ်မိၢ်လီၤဒုး ဝဲက့ၤစံၣ်ဒီးလၢသရၣ်အိၣ်နီၤ, ဝဲက့ၤစံၣ်လၢသရၣ်အိၣ်နာ်က့ဒီး ဝဲလဲၤဖီၣ်ထီၣ်သရၣ်တဘူၣ်ဘၣ်နီၤ, တၢ်သရၣ်တဲလၢလၢညါလီၤ တၢ်မၤတ့ၢ်တၢ်အီၤဒ် ဘျီန့ၣ်ဝဲပျၢ်ကွံာ်မိၢ်လီၤဒုး ဝဲက့ၤအပျဲၢ်က့ၤစံၣ်လၢအအိၣ်န့ၣ် ဘျီညါခဲန့ၣ် ဝဲက့ၤဖီၣ်ဒီးအမိၢ်လီၤဒုး ဝဲက့ၤကၠီဒီးဝဲမိၢ်န့ၣ်နီၤ, က့ၤကွံာ်အမိၢ်န့ၣ် က့ၤကွံာ် က့ၤကွံာ် က့ၤကွံာ်ဒီးဝဲဒၣ်န့ၣ် က့ၤကွံာ် က့ၤကွံာ်တုၤဒီးဝဲလၢ တၢ်ဃၢဒီးတဒိၣ်နီၤ လၢထံဖးဒိၣ်ကျိနံၤန့ၣ် အဒိၣ်ဒီးတဒိၣ်ယံၤဘၣ် ထံန့ၣ်ခီတုၤ မ့မ့ၢ်တၢ်မံၤန့ၣ်လၢကျါမး ဘၣ်ဃးလၢ ထံကျိတဘိအနံၤန့ၣ် တၢ်ခုၣ်မး အိၣ်ဒီးလၢၢ်ဒီးလ့တၢ်ခုၣ်ယုၢ်လၢနီၤ ထိၣ်ဖိလံၣ်ဖိပှ့ၤကိးမုၢ်မး ပှၤဝဲစံၣ်စံၣ်တုၤဝဲန့ၣ်လီၤဒုး ပှၤတဲအမိၢ်သးတၢ်ဘှံးဒိၣ်မးလီၤ အမိၢ်တဲအီၤ တၢ်ဘှံးဝဲယဖိမုၣ်မ့ၢ်ဘှံးအီၤဒီး ဆ့ၣ်နီၤဘှံးဖဲလၢပၢ်ခိၣ်အံၤ တထံအီၤတဘူး နိအီၤတဘူး ဘျီန့ၣ် ဝဲအိၣ်ဘှံးတပျၢ်ဖဲန့ၣ်ဘျီန့ၣ် ပမ့ၢ်ဘၣ်တဲဒ်သိးဒီးသရၣ်ဖးသးက့ၣ်န့ၣ် ပှၤဟးဒီး ကပံၢ်ကပၢ် ကပံၢ်ကပၢ်နီၢ်သးထံထံတထံထံ ထံထံတထံထံန့ၣ်နီၤ ပှၤဟးဒီးကိးဒီးခိၣ်လၢဒီးလီၤတလိၣ်အသွံၣ် ခိၣ်တလိၣ် ပှၤဘၣ်ဒိလံ ဝဲသ့ၣ်ညါခဲဒုးဘၣ်ဒိလံ သ့ၣ်ညါလိာ်သးလံ ပှၤပျဲၢ်ကယီယၤသံ ဘျီညါခဲန့ၣ် အပျဲၢ်န့ၣ်ကယီထီၣ် ဟ့ ယီယၤတဂ့ၤ ဘၣ်ယၤတမုာ်ဘၣ် ယၤယဆိကမိၣ် ပှၤကလီကလး သုသရၣ်ဒုး သုကဘၣ်ယီယၤလီၤ အပျဲၢ်ကျါန့ၣ် ယီၤတဘူၣ်ဒီးနီၤ က့ၤလီၤ ကစၢ်က့ၤဒီးလၢခီလီၤ က့ၤ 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 ကပံၢ်ကပၢ် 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 က့ၤ က့ၤတုၤဝဲလၢဝံမီၣ်နီၤ ကဲ ဝံမီၣ် ပှၤယဘၣ်ဒိလံ တဲဝဲ ယဘၣ်ဒိလံ ကရီမၤန့ၢ်ယထံအူထံပီ ယကသံ တဲဝဲ တဘျီညါခဲန့ၣ် ဝံမီၣ်န့ၣ် အူလီၤန့ၢ်ဒီးထံအူန့ၣ် အူ အူလီၤဒီးဒုးအီဝဲတကွ့မးန့ၣ် ဖှူန့ၢ်ဝဲဒၣ်ကပိာ်ကပၤနၤန့ၣ် ပှၤတၢ်ဘၣ်လီၢ်ဒီးလံနီၤ ကပိာ်ဆါကပၤဆါလီၤမၢ်ဒီးလံ ကပိာ်ဆါကပၤဆါလီၤမၢ်ဒီးလံ မၤသးဒ်လဲၣ်တဲဝဲ သရၣ်, ဝံမီၢ်ကၠီ, တၢ်တဘီညါအံၤ အဆင်ပြေလဲၣ်, ပှၤဆင်တပြေဒံးဘၣ်, ဝံမီၢ်တဲ ဘၣ်ဃးပှၤပိာ်မုၣ်ဖိတဂၤဒီး ပှၤစုဟံၣ်ခီၣ်ဖီၣ်တၢ်စိတၢ်ကမီၤဒုးသ့တပှၢ်ပှၢ်လီၤ. အအံၤဘၣ်ဃးဒီးလၢဘီၣ်သိၣ်, နဟ့ၣ်လီၤယၤဘီၣ်သိၣ်လွံၢ်ဒုန့ၣ် တဲဒၣ်, အဝဲမၤဝဲအူအီၣ်ခံဒု, ဝဲခံဒုန့ၣ် ဝဲကၢဃာ်ချုးလံ, ကၠီဝဲဒၣ်လံ. အံၤလၢသးလိၤန့ၣ် တအိၣ်နီတမံၤလၢၤဘၣ်, အ့ကွဲးဒီးတအိၣ်လၢၤဘၣ်, ဘီၣ်သိၣ်ဒီးတအိၣ်လၢၤဘၣ်, တၢ်တအိၣ်နီတမံၤလၢၤဘၣ်န့ၣ် အဖုခးယၤန့ၣ်တဲဝဲ, အဝဲဖုယီၢ်ယၤန့ၣ် ယဘၣ်ဒိယၤန့ၣ်လီၤ. ဒီးဝံမီၢ်တဲဝဲန့ၣ် နကဲလၢပိာ်ခွါဒီတဂၤညါဒီး ပိာ်မုၣ်သးဒီး ယူၤ YouTube န့ၣ်ဒီး YouTube န့ၣ် နရံးမးခံကဒါသၢကဒါနဘၣ်န့ၣ် ပှၤပိာ်မုၣ်တဂၤဒီးဆိကမိၣ်နဘၣ်န့ၣ်မ့ၢ်ဝဲလဲၣ်. ပှၤမ့ၢ်န့ၣ် ဝံမီၢ်တဲဝဲ, နကွၢ်ဒီးဖိသၣ်နီၢ်ဆံးဆံးလီၤ တဲဝဲ ဒိၣ်ထီၣ်ဖဲမဂီၤမဟါလီၤ. အဂ့ၢ်ဒုးဆူၣ်တပှၤ, အဂ့ၢ်ဆူၣ်တဂၤ ကစၢ်ဂ့ၢ်ဒုးတမ့ၢ်ဘၣ်တဲဝဲ, အဂ့ၢ်ဆူၣ်န့ၣ် ဆူၣ်လၢတၢ်စိတၢ်ကမီၤလီၤ. ဘၣ်သးတဂၤန့ၣ် သးကလၢဘၣ်လီၤ. မ့မ့ၢ်လၢအကစၢ်ဂ့ၢ်ကလီကလီဒီး တမ့ၢ်လၢအဆူၣ်တမီၢ်န့ၣ်ဘၣ် တဲဝဲ သးသ့ၣ်ညါလီၤ. တၢ်ဘၣ်နၤထံၣ်ဃီန့ၣ် ဘၣ်နၤထံၣ်ဃီန့ၣ် တအိၣ်ထီၣ်လၢနသူၣ်နသးနဃ့ကၢ်ကွဲကၢ်လၢာ်ဒီးသးဆိကမိၣ် တဘၣ်တၢ်နီတမံၤဘၣ် ဝံမီၢ်တဲအီၤ, သးအိၣ်ဒံး, သးကမၤအါန့ၢ်အလီၢ်ဒံး. တဘျီညါခဲန့ၣ် ပှၤဝံမီၢ်န့ၣ် တဲဝဲဒၣ်လၢဂီၤတနံၤ ဘၣ်ဃးလါပှဲၤလၢဂီၤန့ၣ်, လါပှဲၤန့ၣ် ယကဆဲးနၤလါပှဲၤ ဘျီန့ၣ် ပှၤဘၣ်ဃးလၢသရၣ်ဖးသးက့ၣ်ဒ်က့ၤဝဲဒၣ်န့ၣ်လီၤ. က့ၤအိၣ်ဝဲဒၣ်အိၣ်ပၢၢ်တုၤလၢ မုၢ်ဝါထီၣ်လါပှဲၤလံ, ဝဲလဲၤဒီးလၢဝံမီၢ်အိၣ်နီၤ. ကဲ ဝံမီၢ်တဲဝဲ နကဆဲးန့ၢ်ယၤ ကသံၣ်မ့ၢ်ယၤတၢ်နံၤညါအံၤ, ဝံမီၢ်တဲဝဲ ဆဲးနၤကသံၣ်တၢ်တနံၤညါခဲအံၤဒုး ကဆဲးနၤလၢအဂ့ၤကၢ်လီၤ. အညါစါဒုးတဆဲးနၤလၢၤဘၣ်, ပှၤတဲတၢ်ပိာ်မုၣ်တဂၤဒုး အစိကမီၤဒုးဆူၣ်မး အါအါဆူၣ်မး တဲဝဲ. ပှၤဝဲဒုးနမ့ၢ်မၤကလီကလးဒုး နသံကလီကလးလီၤ တဲဝဲ. အအံၤပှၤဆဲးနၤလၢဘီၣ်သိၣ်အဂီၤဒုး တဆဲး ကဆဲးနၤလၢဘီၣ်သိၣ်အသူလီၤ တဲဝဲ. ဘျီန့ၣ် ဝဲဆဲးဒုးဒၣ်တီ ခိၣ်ထံခိၣ်တဒးပှၢ်နီၤ မဲာ်တူၢ်ကဆိး ခိၣ်တဒးပှၢ်န့ၣ် ဘီၣ်သိၣ်သူတဒု, စုညီသးတပၤတဒု, ခီၣ်ညီသးတပၤတဒု, သးနီၢ်ပှၢ်န့ၣ် အ့ကွဲး နွံကွဲးန့ၣ် ဝဲဆဲးလီၤဝဲဒၣ်နီၤ. ချၢဃံန့ၣ် ဘၣ်ဃးဒီးဘီၣ်သိၣ်သူတဒု ဘျီညါခဲန့ၣ် ဝံမီၢ်ဆဲးန့ၢ်အီၤဝံၤလံ, ဝံမီၢ်ဆဲးန့ၢ်အီၤဝံၤလံ, ဘၣ်ဃးလၢ တၢ်စိတၢ်ကမီၤဒီး ဝံမီၢ်တဲအီၤ ယဆဲးနၤဒီးဝံၤဒီးလံ. ဘၣ်ဃးလၢတၢ်စိတၢ်ကမီၤဒီး ဟ့ၣ်လီၤနၤဒီးပှၤကလၢာ်လီၤဒီး အိၣ်ထီၣ်တစဲးတမှဲလီၤ. ယဟ့ၣ်လီၤနတၢ်ဘၢဘၢလံ, ပျီၢ်နသူၣ်ပျီၢ်နသးယံၤဒီး လၢယပျီၢ်တပှၢ်ပှၢ်လဲၣ် တဲဝဲ. တဘျီညါခဲန့ၣ် ပမ့ၢ်ဘၣ်တဲဒီးနီၢ်ပှၤပၢ်ဖိန့ၣ် အိၣ်ဘှံးဝဲဒၣ်ဖဲလၢခိၣ်န့ၣ်နီၤ, တၢ်ဝဲတပျၢ်လိာ်သးဒီးဘီၣ်သိၣ်တပၤကညီန့ၣ် ဝဲလီၤဘှံးနီၤ, တၢ်ဝဲကဲနီၢ်ပိာ်မုၣ်တၢ်လီၤဒီးနီၤ. ပမ့ၢ်ဘၣ်တဲဒီးလၢအပၢ်န့ၣ်နီၤ, ပှၤယဖိမုၣ်လီၤမၢ်ဒီးဝဲဟးဃုဝဲဒၣ်လၢ ပဝ့ၢ်ပူၤန့ၣ်နီၤ, ဟးဃုဝဲလၢဝ့ၢ်ပူၤဒီးတထံၣ်ဘၣ်နီၤ. တထံၣ်ဘၣ်ဘျီဒီးတၢ် အဝဲဟးဃုမးဟးဃု, တနံၤဘၣ်တနံၤ, တနံၤဘၣ်တနံၤနီၤ. ဝဲဟးဟးဟးဝဲတိၢ်နီၣ်အသးဒီး ဖးဆီဒံၣ်နီၤ. ဖးဆီဒံၣ်န့ၣ် ဖိၣ်ဃဲဖးဆီဒံၣ်အီၤဒီး တၢ်တနံၤန့ၣ်ဘၣ်လၢ ဟဲလီၤလၢဝ့ၢ်ပူၤက့နီၤ, ဟဲလီၤဟးလၢဝ့ၢ်ပူၤ. ဝဲထံၣ်လိာ်သးလီၤဒီး ဝဲတံၢ်နကလဲၤလီၤ. အၢဒီးယဟးယၤလဲၣ် တဲဝဲ. ဘျီန့ၣ်ဝဲလဲၤဃီၤတဲဝဲယခွါမုၣ်မး, နခွါမုၣ်န့ၣ်အလီၤမၢ်ဖးယံာ်လဲၣ် ယဟးဃုအီၤဖးယံာ်လံတထံၣ်လၢၤဘၣ် တဲဝဲ. လၢဟဲလီၤဟးလၢဝ့ၢ်ပူၤန့ၣ် တၢ်တနံၤန့ၣ်ဒီး တၢ်က့ၤအိၣ်ခိး တၢ်က့ၤအိၣ်ခိးလိာ်သးဖဲန့ၣ် တၢ်တလီၤမၢ်ပ့ၤ တဲဝဲဒၣ်, တၢ်တထံၣ်လၢၤဘၣ်. တၢ်ဟးဃုဝဲသးဖိမုၣ် နခွါမုၣ်တဂၤအံၤတုၤဝဲဒၣ်လၢခါအံၤန့ၣ် တဲဝဲ, တၢ်တထံၣ်ဆွဲပိာ်ဆွဲလၢၤဘၣ်. မ့ၢ်တၢ်လဲၤဖဲလဲၣ်ဒီး သးတနၢ်ဟူကၠီၣ်ကျီဘၣ်, တက့ၤဖဲလဲၣ်ဒီး သးတနၢ်ဟူကၠီၣ်ကျီဘၣ်. သးကဟးကးဘၣ်ဒီးဟးကးတဘူၣ်ယဲဘၣ်. တဘၣ်ကိၢ်ဘၣ်တံၢ် တဲဝဲဒၣ်, သးကဟးကးဒၣ်ဝဲ, သးဝဲန့ၣ် သးကဲဖိၣ်ဃဲဒၣ်လီၤ. တၢ်တကျါအံၤန့ၣ် တၢ်စီၤပၤပျဲၢ်ကျါန့ၣ် သးမူသးတကိးလဲၤလဲၤလီၤတံၢ် တဘၣ်ကိၢ်နီတမံၤဘၣ် တဲဝဲ. ဒီးမ့ၢ်ကန့ၣ်ဒီးကန့ၣ်ယါ တဲဝဲနဖုမး, ဒီးသးဖုအိၣ်ခိးလၢဒဲန့ၣ်လဲၣ် တဲဝဲ. နတဲတထံၣ်လၢခွါမုၣ်ဘၣ် ကန့ၣ်ဒီး က့ၤအိၣ်ခိးသးလၢသးဖုအိၣ်န့ၣ်မး တဲနအီၣ်ဘၣ်မ့ၤအီၣ်ဘၣ်ထံလံဧါ. အီၣ်ဘၣ်ဒုးအီၣ်ဘၣ် တဲဝဲ တၢ်မ့ၢ်သးဒီးဟးပှ့ၤအီၣ်ပှ့ၤစဲးပှ့ၤစဲးဒီး စ့အီၤဒီးအိၣ်ဖဲတဆံကဆံလီၤ ဟးအီၣ်လၢလံတံၢ်တဲ. မ့ၢ်ကန့ၣ်န့ၣ် ဆ့ၣ်နီၤခိးသးဖဲ သးကဟးကးဘၣ်တပျၢ်. ဘျီညါခဲန့ၣ် အဝဲဟးကးဝဲဒၣ်, ဟးကးဟးကးပှၤ, ဒ်သိးစီၤပၤပျဲၢ် ဖဲအံၤန့ၣ်ပျဲၢ်ကျါန့ၣ် ဘၣ်ဂၤတဲထံၣ်, ဘၣ်ဂၤတဲတထံၣ်ဘၣ် တယာ်တဘၣ်ဘၣ်နီၤ. တယာ်တဘၣ်ဒီးမုၢ်ဟါ, ဝဲမုၢ်ဟါလီၤဒီးပှၤ တယာ်တဘၣ်ဘၣ်, တဲပတံၢ် ပက့ၤလီၤ. ဒီးဖါဆီဒုၣ်န့ၣ်ဝဲပှ့ၤအီၣ်ဝဲဒၣ်တၢ်ကဲမုာ်အံၤနီၤ က့ၤဝဲဒၣ်န့ၣ်နီၤ. ပျဲလီၤထီၣ်ခံသၢဂၤန့ၣ် က့ၤက့ၤက့ၤတုၤဝဲလၢအတၢ်လီၢ်လၢဒဲန့ၣ်နီၤ. ဘျီန့ၣ်တၢ်အိၣ်ဘှံးအိၣ်သါဝဲန့ၣ် တဲဖါတံၢ်ဧၢ အိၣ်ဘှံးအိၣ်သါဖဲအံၤ အအံၤမုၢ်ဆ့ၣ်ဝါထီၣ်လၢဂီၤန့ၣ် သးလဲၤကနၣ်ဝဲသးခွါမုၣ်တဂၤအဂ့ၢ်ကျိၤဒ်ဧါ မ့ၢ်ဖဲအံၤန့ၣ်ဖီၣ်န့ၢ်အီၤဧါ မ့ၢ်ဖီၣ်န့ၢ်ဘၣ်ဒီးသးတယာ်တဘၣ်ဘၣ်. ဖီၣ်မ့ၢ်န့ၢ်နာ်က့ဒုးကြၢးဘၣ်လၢသးကဘၣ်သ့ၣ်ညါ တၢ်လဲၤဃုနၢ်ပယၤဒ် တဘျီန့ၣ် ပှၤမုၢ်ဆ့ၣ်ဝါထီၣ်န့ၣ် ဝဲလဲၤလီၤဝဲဒၣ်လၢဝ့ၢ်ပူၤန့ၣ်နီၤ. လဲၤလီၤလဲၤလီၤတၢ်ဟးဃုစးတဂၤဘၣ်တဂၤ တဂၤဘၣ်တဂၤဒ်သိးလၢအတမူတကိးန့ၣ် တၢ်တမူတကိးဒီးလိာ်ကွဲဃုာ်ဝဲဒၣ်လၢပှၤခူပူၤဝ့ၢ်ပူၤဒီးအါယံၤနီၤ. ဖိၣ်ဃဲဖါဆီဒုၣ်အီၤဒီး တမူတကိးသ့ၣ်ညါအါယံၤ ပှၤကညီလၢအမုာ်ယဲလီၤနီၤ တမ့ၢ်ပှၤကညီလၢသူၣ်က့ၣ်သးကါဘၣ်နီၤ. တဘျီန့ၣ် ပှၤဖါဆီဒုၣ်န့ၣ် လဲၤလီၤစးဝဲလၢအတကိးန့ၣ် အတကိးန့ၣ်အိၣ်တဂၤန့ၣ် အဝဲကဲဝဲဒၣ်ဖးအံၤန့ၣ်ပျဲၢ်ယံၤနီၤ. တဘျီန့ၣ် အဝဲစးပၠးဝဲဒၣ်န့ၣ် မ့ၢ်ဘၣ်ခွါ နထံၣ်ဘၣ်ပှၤပိာ်မုၣ်ဟဲလီၤဖဲတဂၤဂၤယဲဧါ. ဒီးတဲဝဲပှၤပိာ်မုၣ်န့ၣ် အပိာ်စါယလီၤ. ဘျီညါန့ၣ် ဖါဆီဒုၣ်န့ၣ် တဲပၠးဝဲဒၣ်န့ၣ် အပိာ်စါဒိၣ်တၢ်ကန့ၣ်ကန့ၣ် အထီကန့ၣ်ကန့ၣ် အညၣ်ဒ်တသူဒိၣ်ဒိၣ်ဘၣ် တဝါဒိၣ်ဒိၣ်ဘၣ် ဖဲကညိကညိလီၤ တဲဝဲဒၣ်. အိၣ်တနံၤန့ၣ် စီၤပၤဝဲလၢ sorry သရၣ်ဖါသးကံၣ်န့ၣ် ဖီၣ်ဝဲန့ၢ်ပှၤပိာ်မုၣ်တဂၤ တဲ ဖီၣ်န့ၢ်ပှၤပိာ်မုၣ်တဂၤန့ၣ် ပျိးဝဲဒၣ်လၢ ဆိပူၤထီၣ်ပူၤဒီးသီက့ၤသီညါ ခါန့ၣ် တၢ်ဟးထီၣ်လံ တဲဝဲ. တၢ်ဟးထီၣ်လံန့ၣ် လူၤမၤဒၢၣ်ဝဲတနံၤခံနံၤညါ မၤဒၢၣ်ဝဲဒၣ်နာ်က့န့ၣ် တန့ၢ်ဘၣ် တဲ ဟးက့ၤတဘျီဘျီန့ၣ် ဘၣ်ဒိ ဟးက့ၤခံဘျီဘျီန့ၣ် ဘၣ်ဒိ ဘၣ်ဒိခံဘျီလံ. သရၣ်ဖါအံၤန့ၣ်န့ၣ် ခါအံၤတဘျီန့ၣ် ဝံမီၢ်န့ၣ် ဆဲးန့ၢ်အကသံၣ်ဒုး လၢအဂ့ၤကတၢၢ်လီၤ. ပှၤဝဲဒုး ကၠိဆူၣ်ကမီၤဆူၣ်လီၤ ဘျီညါခဲ တဲ ဘီၣ်သိၣ်ပှၤဆဲးန့ၢ် ဘီၣ်သိၣ်သု သၢဒု လွံၢ်ဒု ယဲၢ်ဒု ဃုဒု နွံဒုန့ၣ် တဲဝဲ ဘၣ်ဃးလၢဝံမီၢ်ဆဲးန့ၢ် ဘီၣ်သိၣ်သုနွံဒုဒီး အ့ကွဲးနွံကွဲးန့ၣ် တဲဝဲ. မ့ၢ်လီၤတံၢ်လၢခွါတဲ လီၤတံၢ်လၢလီၤတံၢ် တၢ်လဲၤလူၤဘၣ်တၢ်လဲၤပျၢ်ဘၣ်ခံဒံး တဲဝဲဒၣ်ဘၣ်ဃးလၢ ဖါအံၤန့ၣ်န့ၣ် သရၣ်ဖါအံၤန့ၣ်န့ၣ် လၢအလီၢ်ခံကတၢၢ်တနံၤန့ၣ် လဲၤမၤဒၢၣ်လိာ်သးလၢမုၢ်ထီၣ်တပၤန့ၣ် တဲဝဲ. တၢ်ပိာ်မုၣ်တဂၤန့ၣ် မၤဒၢၣ်အီၤ အမၤဒၢၣ်ဆိတၢ်ပိာ်မုၣ်တဂၤန့ၣ် မ့ၢ်မးလီၤ တဲ မၤဒၢၣ်မၤဒၢၣ်အဘီၣ်သိၣ်န့ၣ် လွံၢ်ဒုန့ၣ် ဘီၣ်သိၣ်လွံၢ်ဒုန့ၣ် တၢ်ပိာ်မုၣ်တဂၤန့ၣ် ထိတထံၣ်န့ၣ် ဘီၣ်သိၣ်ဒုန့ၣ် အူအီၣ်ကဲထီၣ်လၢပျီၢ်တဲဝဲ. ကဲထီၣ်ဝဲခံဒု ဝဲအိၣ်တ့ၢ်ခံဒုန့ၣ် တၢ်ပိာ်မုၣ်တဂၤန့ၣ် သးကွၢ်ထံထံလီၤ တဲထုးလီၤ ခိၣ်ဖၢၣ်လၢအယီၢ်ဒ့ဒီးအူလီၤဒၣ်န့ၣ် ကဲထီၣ်ပျံၤဖးသူတဘိ ကဲထီၣ်ပျံၤဖးသူတဘိန့ၣ် တၢ်ဘံပာ်ဝဲဘီၣ်သိၣ်ခံဒုန့ၣ် တၢ်ဒိးကီးကၠံညါသးဒီးဘီၣ်သိၣ်ခံဒုန့ၣ် က့ၤအိၣ်လၢအကၠံညါသးလီၤ ထဲဒီး တၢ်ဘံလၢမိၢ်ပှၢ်ခံဘ့ၣ်လီၤ တဲဝဲ. တဘျီညါခဲန့ၣ် ဘၣ်ဃးလၢဘီၣ်သိၣ်ခံဒုဒု တၢ်မုၣ်တဂၤဒုအဖီၣ်န့ၢ်လံ တဲဝဲ. တၢ်မုၣ်တဂၤဒုဘၣ် အမံၤသၣ်ကါလဲၣ်ဒီး သးတကးထံကီၢ်ထံယဲၢ်ဘၣ် တဲဝဲ. ဘၣ်ဃးလၢသရၣ်ဖါအံၤန့ၣ်ဒီး ကဘၣ်သ့ၣ်ညါဝဲဒၣ်လီၤ တဲဝဲ. အတမ့ၢ်ဘၣ်ခွါ တဲဝဲ. တၢ်လၢသရၣ်ဖါအံၤန့ၣ်န့ၣ် သုအိၣ်ဒီးဖးမုာ်ညါ ဒီးအိၣ်ဒီးမုာ်တမုာ်ဘၣ် တၢ်မ့ၢ်သးပဝဲဒၣ်ဒု ပပျံၤဘၣ်ဒီး ပဘၣ်အိၣ်ဒီးယၤန့ၣ် တဲဝဲ. တနၢ်မ့ၢ်က့ၤဒု ပကွၢ်လၢအတၢ်အိၣ်သးဒု ပှၤကညီအိၣ်သးန့ၣ်ဒု ပတစဲးဘၣ် တဲဝဲ. ဒ်သိးလၢပစီၤပၤအိၣ်လၢညါန့ၣ် ပအိၣ်မုာ်အိၣ်ခုၣ်ဘၣ်. စးထီၣ်မ့ၢ်လၢအမၤသံစီၤပၤဝံၤဘျီဒု တၢ်ကိၢ်တၢ်ဂီၤဒု အိၣ်ထီၣ်မးအိၣ်ထီၣ် အိၣ်ထီၣ်မးအိၣ်ထီၣ် ပှၤကညီလၢတူတနၢၤခီၣ်တပှဲၤဝဲန့ၣ် က့ၤမုၢ်က့ၤပြးဟးဖဲးအီၣ် သ့ၣ်ဖဲးအီၣ်ဃုာ်လၢပှၢ်ပူၤဒီးအိၣ်တနီၤလံ တဲဝဲခါန့ၣ်. တနၢ်မ့ၢ်က့ၤနအိၣ်နာ်က့ၤလၢဝ့ၢ်ဝဲ တၢ်တနီၤနီၤသ့ၣ် အဝဲမၤဒၢၣ်မၤလီၢ်ဝဲ အဝဲမၢလီၤနၤကန့ၣ် နဘၣ်မၤကန့ၣ် တဲဝဲ. တကးမဲာ်ညါလၢ ယဲနကဘၣ်ကိးန့ၢ်အခံပူၤသ့ၣ်ပာ်လီၤ. အၢဒီးတဲပှၢ်ဒီး အခါအံၤကန့ၣ် ပှၤကညီလၢအိၣ်တမုာ်ဘၣ်န့ၣ် အိၣ်ဒီဒူၣ်ယၤ အိၣ်ဒီးတမုာ်ဘၣ်န့ၣ် အိၣ်ဒီဒူၣ်ဝဲခွါဝဲ တၢ်မ့ၢ်သးကမၤတသ့ဘၣ်ခွါ တဲဝဲ. ပှၤမၤမ့ၢ်သ့ဒီး မိၣ်သးဖဲဝဲလၢထးလံပှၤန့ၣ် အၢဒီးတဲမ့ၢ်ကန့ၣ်တကန့ၣ် ကန့ၣ်ယသ့ၣ်ညါလီၤတံၢ်လံ တဲ တၢ်မုၣ်တဂၤဒီးက့ၤကဒါလၢန့ၣ်ပာ်ခီန့ၣ် က့ၤကဒါန့ၣ်ပာ် ဒီးနဘၣ်လီၤ နဟးကးအီၤန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်မံၤမံၤဧါ အိၣ်နီတမံၤဧါ တဲတၢ်နၢ်ဟူပရၢသးကဲးတမှဲ ဒ်သိးလၢသရၣ်ဖးသးက့ၢ်ဃီဒီး ဒ်သိးလၢဟးတၢ်မၤဒၢၣ်တၢ်မုၣ်တဂၤန့ၣ် တၢ်မိၣ်သးသ့ၣ်ညါပယၤဂ့ၢ်ကျိၤဒီး တၢ်ဟဲကးပယၤနၤကန့ၣ်သးလီၤ. မ့ၢ်ကန့ၣ်တဘၣ်နီတမံၤဘၣ် တဲဝဲ တၢ်မုၣ်တဂၤန့ၣ် စံၣ်ပူၤဒီးလံ ဒီးမ့ၢ်ကန့ၣ်တကန့ၣ် တဲဝဲ. ဘျီညါခဲန့ၣ် ဖါဆီဒံၣ်ဒီးပှ့ၤအီၣ်ဒီးဝဲတၢ်တကဲးတမှဲဒီးက့ၤဒီးဝဲဒၣ်န့ၣ် က့ၤ က့ၤ က့ၤတုၤဝဲဒၣ်ဒီးလၢအဖုအိၣ်န့ၣ်နီၤ ဒီးလၢနီၢ်ဖီပှၢ်ပူၤအပၢ်အိၣ်န့ၣ်နီၤ က့ၤတုၤဒီးလံ. ဘျီညါခဲန့ၣ် က့ၤတိၢ်နီၣ်ဝဲဒၣ်လီၤသးလွံၢ်ဂၤန့ၣ် တဲဝဲမၤသးဒီးလီၤ ဖိဒိၣ်ဆီဒံၣ် နလဲၤကန့ၢ်အတၢ်ဂ့ၢ်တၢ်ကျိၤမၤသးလီၤ. တဲဝဲဒၣ်သးခွါမုၣ်န့ၣ်ဒုးပှၤ ဖဲနဟးဃုတဘၣ်ဘၣ်အဆၢကတီၢ်န့ၣ် တဲဝဲ သရၣ်ဖးသးက့ၢ်န့ၣ် ဖီၣ်န့ၢ်အီၤလိၣ်ကတိၤလီၤ တဲဝဲ. ဖီၣ်န့ၢ်အီၤလိၣ်ကတိၤလီၤ တၢ်ကမၤသံဝဲဒၣ်န့ၣ် သးခွါမုၣ်တဂၤန့ၣ် တၢ်စံၣ်ဖျိးဘျီဒီး ဝဲလူၤဝဲဒၣ် လူၤမၤဒၢၣ်ဝဲဒၣ်န့ၣ်, လူၤမၤဒၢၣ် လူၤမၤဒၢၣ် နာ်က့မၤဒၢၣ်ခွါမုၣ်တနၢၤဘၣ်အခါန့ၣ် အတၢ်ဘၣ်ဒိခံဝီလံ တဲဝဲဒၣ်. ဘၣ်ဃးလၢဖးသးက့ၣ်န့ၣ် တၢ်မ့ၢ်သးအိၣ်ဒီးဝံမီၢ်လီၤတဲ, မ့ၢ်အိၣ်ဒီးဝံမီၢ်ဘၣ်န့ၣ် ဖးသးက့ၣ်န့ၣ် အသံလၢထးလံ, သးခွါမုၣ်န့ၣ်က့ၤအိၣ်ဒၣ်လၢမုၢ်ထီၣ်တပၤန့ၣ် တဲဝဲခါန့ၣ်, တဘျီညါခဲအံၤနကမၤလီၤ တဲဝဲတံၢ်. ပှၤသးဖိမုၣ်က့ၤန့ၢ်ပှၤဒီး သးကဘၣ်က့ၤလီၤ တဲဝဲဒၣ်. တဘျီညါခဲန့ၣ် ပမ့ၢ်ဘၣ်တဲယၤလဲၣ် ဒ်သိးလၢဖးဆီဒံၣ်န့ၣ်နီၤ, ဖးဆီဒံၣ်န့ၣ် ပှၤအဝဲန့ၣ် အဖုန့ၣ်သးပှၢ်လံ အဖုန့ၣ် တဲဝဲဒၣ်ပှၤအံၤ တၢ်လံၤတဘျီညါကဒီး သးဟးတကဲလၢၤဘၣ်, ဘၣ်ဒီးသးဝဲဒၣ်ဒီး သးမုၢ်နံၤန့ၣ်ကထီၣ်ဘးဖဲအံၤလီၤ. ဖုဒီးတဲဝဲဒၣ် နမၤထီၣ်ဘးန့ၣ် မုၢ်နံၤတဂ့ၤဒီး ဒီးပတၢ်လဲၤတၢ်က့ၤအိၣ်ဒံး, မ့ၢ်တၢ်လဲၤတၢ်က့ၤမ့ၢ်အိၣ်န့ၣ် ဖု ဖုတဲနလဲၤစၢ်ခီ, ဖုဝဲဒီး ဘၣ်ဒီးဖုကပာ်တီၢ်နၤဖဲအံၤလီၤ. အဖုတဲဝဲဒၣ် ဖုသံဝဲဒၣ်န့ၣ်နီၤ. တမ့ၢ်လၢဖးဆီဒံၣ်အဖုသံလီၤ နမၤတဘၣ်ဒီး တၢ်ယမ့ၢ်အိၣ်တဂၤဒီး ယမၤတဘၣ်ဘၣ်. အအိၣ်တဲဒၣ်ဖါတံၢ်တဂၤခံဂၤနီၤ. တမ့ၢ်ဘၣ် တဲဖိဒိၣ်ခွါဝဲ တၢ်လၢတၢ်သးပှၢ်ညီဒီးတၢ်သံလီၤ. မ့ၢ်တၢ်လၢ အဝဲန့ၣ် ဘုသးလၢာ်လီၤဒီးအကျဲကတၢၢ် သ့လီၤ တဲဘုသးလၢာ်ကျဲကတၢၢ်လီၤဒီး မၤတဘၣ်ဘၣ် တၢ်လၢဘုသးလၢာ်ဒီးကျဲကတၢၢ်ဒီး နကဘၣ်ဆှၢက့ၤလီၤအဂ့ၤတဘိလီၤ. ဘျီန့ၣ် ကၠီထီၣ်ဝဲဒၣ်ပီၣ်တူပီၣ်ပယါဒီး လဲၤခူၣ်လီၤဝဲဒၣ်နီၤ. ခူၣ်လီၤမၤဂ့ၤမၤဝါဝံၤလီၤဒီး တၢ် တသီ ခံသီ သၢသီလီၤဒီး အိၣ်ဝဲနါစရီနီၤ. ပှၤလၢညါန့ၣ် တၢ်သံန့ၣ် အါတက့ၢ်ကိးပဒၣ်နါစရီနီၤ. အိၣ်ဝဲသၢသီလီၤဒီး ကဘၣ်ဟးထီၣ်ဒီးနီၤ. ဘျီညါခဲန့ၣ် ဖးဆီဒံၣ်တဲ ယဖုဒုးတအိၣ်လၢၤဘၣ်, ဖါတံၢ်ဝဲသ့ၣ်ညါခဲဒီး ယကဘၣ်ပျၢ်က့ၤသုခံလီၤ. ဒ်သိးဒီးကထံၣ်လိာ်သးဒီးယခွါမုၣ်န့ၣ် ဘၣ်ဒီးသးကပျၢ်က့ၤသုခံလီၤ. ဘၣ်ဃးဒီးလၢနီၢ်ဖီပှၢ်ပူၤနီၤ, နီၢ်ဖီပှၢ်ပူၤဒီး ဖုခုၣ်ယုၢ်ကပာ်မတုၤဒီးဖဲတကဲးဒီးနီၤ, ပပာ်မတုၤဒီးတတီ မ့ၢ်တဲကတၢၢ်တၢၢ်ဒီး အိၣ်လၢ 2 နၣ်ရံၣ်ဘျဲၣ်လၢ 3 နၣ်ရံၣ်လီၤဒီး အထီတလဲၣ်နီၤ. ဒီးတဂၤဂၤသ့ၣ်ကနၣ်တကဲဘၣ်နီၤ. သနာ်က့ဒီး ပှၤကနၣ်တၢ်ဖိမၤသ့အီၣ်အိၣ်မၤထီၣ်ထီ ပူၤဒုၣ်ပူၤဒါကိးဒ်နီၢ်ဂၤဒဲးတၢ်ဘျုးလီၤ. ကတဲဒီးလၢကိးခံဒီးလီၤနီၤ. မ့ၢ်ကပှဲၤတနၣ်ရံၣ်ဒီး အတပှဲၤတနၣ်ရံၣ်ဘၣ်ဒီးတသ့ၣ်ညါဘၣ်နီၤ. သနာ်က့မ့ၢ်ဖုၣ်တလၢဒီး ပကတဲထီထီၣ်ဒီးအဂၤတဖျၢၣ်နီၤ, ပကတဲလီၤနံၤညါအိၣ်တဖျၢၣ်ဒီးတကူၣ်ဧါနီၤ. ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူနီၢ်ဖီပှၢ်ပူၤအဂ့ၢ်အကျိၤလီၤနီၤ. ဘၣ်ဃးဒီးလၢ တဲဝဲဒၣ်လၢနီၢ်ဖီပှၢ်ပူၤဒီးအပၢ်န့ၣ်နီၤ, ဒီးအဖါတံၢ်ပှၢ်န့ၣ်နီၤ, တုၤမ့ၢ်လၢဝဲတဲသကိးဒီးဖိၣ်ဃဲဖးဆီဒံၣ်ဝံၤဘျီန့ၣ်နီၤ, ဘျီညါခဲန့ၣ် ဝဲစံးဝဲဒၣ်ဖိၣ်ဃဲဖးဆီဒံၣ်ဧၢ, တဲဝဲဒၣ်, နၤအံၤနဟးမးလၢ စီၤပၤဝ့ၢ်တခီတဘျီသ့ၣ်, နတဲတၢ်လၢစီၤပၤန့ၣ် အသူၣ်တမုာ်အသးတမုာ်ယၤဒံးဘၣ်နီၤ, တၢ်နံၣ် 10 ဘျဲၣ်လံန့ၣ် သးတမုာ်ယၤဒံးဘၣ်ဘျီဒီး, ပှၤတုၤလၢခါအံၤန့ၣ် ကူၣ်သံကူၣ်ဆါဒံးယၤဘှၢဘှၢဒံးဧါ. မ့မ့ၢ်လၢသးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တဲဝဲဒၣ်, မ့မ့ၢ်လၢပှၤကိးနၤ မ့မ့ၢ်ပှၤဝဲန့ၣ် ပှၤခးဘီၣ်သိၣ်ပှၤဝဲန့ၣ်ဝဲန့ၣ်ဒီး မ့မ့ၢ်နၤလီၤ. တဲဝဲဒၣ်မ့မ့ၢ်လၢအဝံအမီၢ်အတၢ်ဒွးန့ၣ်ဒီး ပှၤတဂၤန့ၣ်အိၣ်ဒံး, အအိၣ်ဒီးမ့ၢ်လၢအတၢ်ဟးတယံၤဘၣ် ပှၤဒုးအတၢ်ဟးတယံၤဘၣ်, တဲဝဲဒၣ် ဟးဖဲတၢ်ခိၣ်တၢ်ဃၢလီၤ. ပှၤဝံန့ၣ်ဒုးဒွးတၢ်ဘၣ်တပှၢ်, တဲဝဲဘၣ်ဃးဒီးလၢ ဖးဆီဒံၣ်န့ၣ် တဲပျးအီၤတၢ်ဂ့ၢ်တၢ်ကျိၤလီၤဒီး ဝဲကျၢၤကျါလီၤခိၣ်ကျဲကျဲကျဲဘၣ်ဃးဒီးလၢ စီၤပၤအံၤဒုး တၢ်သူၣ်တမုာ်သးတမုာ်ယၤဘၣ်အိၣ်ဒံးမး, အဝဲဆိကမိၣ်ဝဲ, ယၤအံၤဒုးဒီးယဖိမုၣ် ဒီးယတကိးခွါအံၤဒုး ယမ့ၢ်တဃုစ့ၢ်ကီးတၢ်ကူၣ်ဘၣ်ကူၣ်သ့ဘၣ်ဒုး ဘၣ်ဃးလၢစီၤပၤတဘၣ်ဒီးပတချုးခံဘၣ်. တဘျီန့ၣ် မ့မ့ၢ်ဒ်သိးလၢ ဖးဆီဒံၣ်ဒီး နီၢ်ဖီပှၢ်ပူၤအပၢ်န့ၣ်နီၤ ဆ့ၣ်နီၤတဲသကိးဝဲဒၣ် သၢဂၤလွံၢ်ဂၤယဲၢ်ဂၤန့ၣ် တပျၢ်ဖိလီၤတၢ်, တဲဝဲဒၣ်တဘျီညါခဲအံၤဒီး အအံၤန့ၣ် သးဝဲဒၣ်န့ၣ် သးအိၣ်တၢ်လီၢ်ဝဲတၢ်တပၤန့ၣ် ဝဲတဲဝဲဒၣ်, ဝဲတဲဝဲဒၣ်ဖိၣ်ဃဲဖးဆီဒံၣ်န့ၣ်နီၤ, သးအိၣ်တၢ်လီၢ်ဝဲတၢ်တလိၣ်န့ၣ် တဲဝဲဒၣ်နမ့ၢ်ဟဲဝဲလၢခံလၢလာ်န့ၣ် လဲၤလၢဖါတံၢ်အိၣ်က့ၤ ဒီးနခွါမုၣ်အီၤဒီးအိၣ်ဖဲန့ၣ်လီၤ အိၣ်ဒီးသးတပူၤဃီလီၤ တဲအိၣ်သၢဂၤလီၤ. နဲဒၣ်ဒီး တမ့ၢ်လၢစီၤပၤတီၢ်သံ တမ့ၢ်လၢစီၤပၤတီၢ်ဆါနီၤဘၣ်န့ၣ်ဒီး နမ့ၢ်လဲၤဟးလၢ စီၤပၤအဝ့ၢ်ပူၤတခီတဘျီန့ၣ် တဲဝဲဒၣ်ဃုပီနသကိးလၢအဂ့ၤ, ဃုပီနသကိးလၢအယိ, ဃုပီနသကိးလၢအတီ, ဃုသ့ၣ်ညါဝဲဒၣ်စီၤပၤဂ့ၢ်စီၤပၤကျိၤ, ဒ်သိးဒီးအတၢ်ကူၣ်သး တ တၢ်ဖးသးန့ၣ် မ့ၢ်သ့ၣ်ညါလၢတၢ်လီၤတိၢ်လီၤဆီန့ၣ် ဟဲတဲဘၣ်ဒီးဖါတံၢ်က့ၤ တဘၣ်တၢ်နီတမံၤဘၣ် တဲဝဲ, တဘျီညါခဲန့ၣ်တဘၣ်တၢ်နီတမံၤဘၣ်, ဒ်သိးဒီးဖါဆီဒံၣ်တဲအီၤန့ၣ်, ဘျီန့ၣ်တဲလိာ်သးတၢ်တပျၢ်ဘျီဒီး စံးဘျုးစံးဖှိၣ်လိာ်သးလီၤဒီး နထုးပြါသးယၤထုးပြါသးက့ၤ, တဂၤလၢလီၢ်တဂၤလၢလီၢ်န့ၣ်နီၤ. ပှၢ်က့ၤတဂၤလၢလီၢ်တဂၤလၢလီၢ်လီၤဒ်သိးဒီး နီၢ်ဖီပှၢ်ပူၤအပၢ်န့ၣ်နီၤ, ပှၤလၢအသးကံၢ်ပူၤန့ၣ် ဝဲဆိကမိၣ်လီၤတၢ်လၢမုၢ်ဟါလီၤန့ၣ်နီၤ, ကၠီၣ်ပၢ်အံၤမၤသံမၤယမါဒီးတဂၤန့ၣ်န့ၣ် အတၢ်သူၣ်တမုာ်သးတမုာ်ယၤဘၣ်ဒီးတအိၣ်လၢၤဘၣ်. ဒ်သိးဒီးသူၣ်ကမုာ်သးကမုာ်ယၤဒီး မ့ၢ်ယကက့ၤတူၢ်သံယသးတထံၣ်ဧါ. လီၤန့ၣ် အဝဲကးဝဲဒၣ်အဖိမုၣ်န့ၣ် တမ့ၢ်ဘၣ်ဖိမုၣ်ဧၢ, တဲဝဲဒၣ်ကၠီၣ်ပၢ်န့ၣ် အတၢ်သူၣ်တမုာ်သးတမုာ်ယၤဒံးဘၣ်. ဒ်သိးဒီးအတၢ်သူၣ်ကမုာ်သးကမုာ်သးန့ၣ် တၢ်ကက့ၤတူၢ်သံကညီၤသးတထံၣ်ဧါ, အိၣ်ကနၤဒီးနဖါတံၢ်ပှၢ်ခံဂၤအံၤကဲလံ. ယပၢ်ဧၢ, ယပၢ်ဧၢ တဲဝဲ, နသးသမူတဖျၢၣ်အံၤ နကကဟ့ၣ်လီၤပှၤကလီလီၤလီၤ, နကဲထီၣ်ပှၤကညီ နကဲလၢပၢ်တဂၤလံ. တၢ်လၢပသးသမူဖျၢၣ်န့ၣ် နပှ့ၤလၢကျိၣ်ပှ့ၤလၢစ့တန့ၢ်ဘၣ်. အဖိမုၣ်တဲအီၤ, လိၤလိၤလၢပကဟ့ၣ်လီၤကလီပှၤဒီး ပကဘၣ်တီလဲလၢပှၤသးသမူဝဲသၢ, နတတီတလဲလၢပှၤသးသမူဒီး အကကြၢးလိာ်သးဝဲလဲၣ်. ပှၤကဲအဖှီၣ်ဖိနာ်က့ သးသမူအီၤက့ၤ, ပှၤကဲဒိၣ်ဖိနာ်က့ သးသမူအီၤက့ၤ, တဲတဘၣ်သးဆံးဘၣ်အပၢ်, နဖိမုၣ်အိၣ်ဒံး. ဘျီန့ၣ် အဖိမုၣ်ထံၣ်ဂံၢ်ဟ့ၣ်ဘါကန့ၣ်ဘျီဒီး ဝဲတက့ၤက့ၤဘၣ်. ဘျီန့ၣ် ဝဲတဲဝဲပၢ်တမ့ၢ်ဘၣ်, နဲဝဲဒၣ်နကဲထီၣ်လၢပၢ်တဂၤ နဟးဘၣ်လၢညါလၢညါလံ, နတၢ်သ့ၣ်ညါနတၢ်နၢ်ပၢၢ်ဒီးကဘၣ်အါနီၢ်သးဒံး. နသုဒီးယဖါတံၢ်ပှၢ်ခံဂၤအံၤ နသုကးလီၤဘၣ်သးဒ် လၢသုမိၢ်သုပၢ်လၢညါလၢညါန့ၣ် ကဘၣ်နၢ်ဟူတၢ်ဂ့ၢ်တၢ်ကျိၤလၢညါလၢညါန့ၣ်, ပှၤကညီလၢအမၤလိတၢ်သ့ ပှၤကညီဒီး ပှၤကညီလၢအသ့ၣ်ညါသ့ၣ်ခီးတၢ် ပှၤကညီလၢ ကဟ့ၣ်ပှၤကသံၣ်ကပၢ်တၢ်ဂ့ၤတၢ်ဝါမးဒီး ကဘၣ်အိၣ်ဝဲတနီၤနီၤ ပှၤသူၣ်က့သးပှၢ်လၢညါန့ၣ် ဘျီညါခဲန့ၣ် ပှၤဒီသကိးခံဂၤန့ၣ် ဆ့ၣ်နီၤတယာ်ထံတၢ်တဲတၢ် ဃဲဃဲဃဲလၢတိာ်ခိၣ်မဲာ်က့ၤန့ၣ်နီၤ. ဘျီန့ၣ် ကးလီၤသးခံဂၤန့ၣ် ကးကးကးအီၤ တဲဝဲဒၣ်ယနီၣ်ဘၣ်တၢ်အိၣ်တမံၤနီၤ. လၢညါခါန့ၣ် တဲဝဲဒၣ်သးပၢ်တဲသးလၢ ပှၢ်တဘ့ၣ်အချၢ လၢလ့ခီၣ်ထံးန့ၣ် အ့သ့းအိၣ်ဖဲန့ၣ်တပၤတဲဝဲ. အ့သ့းတပၤန့ၣ် ဘၣ်ဃးလၢအသ့ၣ်ညါတၢ်ဒီးလၢာ်လီၤ. တၢ်ကူၣ်ဘၣ်ကူၣ်သ့အီၤဒီးအါက့လီၤ. သးဝဲနာ်က့ သးတၢ်ကူၣ်ဘၣ်ကူၣ်သ့အံၤန့ၢ်လၢသးပၢ်လီၤ. သးပၢ်တနၤမ့ၢ်က့ၤလၢညါခါန့ၣ် သးပၢ်တဲသးန့ၣ် သးပၢ်န့ၣ် လဲၤမၤလိဘၣ်လၢအ့သ့းအိၣ်န့ၣ် တကဲးတမှဲလီၤ. တမ့ၢ်လၢသ့ဒိၣ်သ့ထီဘၣ်. ဒီးမ့ၢ်ကန့ၣ်ဒုး တဲမးအိၣ်ဒံးဧါ တအိၣ်ဒံးဧါ သ့ၣ်ညါဘၣ်နီၤ. မ့ၢ်တအိၣ်လၢၤဘၣ်ခီဒုး ပတယာ်တဘၣ်မးအိၣ် ပတယာ်တဘၣ်ဘၣ် သနာ်က့ဒုး ဒ်သိးဒီးပတယာ်ကဘၣ်န့ၣ် ပကဘၣ်လဲၤလီၤထံၣ်. ဒီးမ့ၢ်ကန့ၣ်တကန့ၣ် တဲဝဲခဲဂီၤကီၢ်ဒုး ပကဘၣ်လဲၤလီၤ. တၢ်လၢပှၤလၢညါခါန့ၣ်ဘၣ်ဒီး တဲလၢတသ့လ့ၤဘၣ်နာ်က့ အတၢ်မၤနီၣ်မၤဃါန့ၣ် အိၣ်တမံၤမံၤယဲလီၤနီၤ. တဘျီညါခဲန့ၣ်တၢ် ဖဲအတၢ်လီၢ်န့ၣ် ဝဲပ့ၤဃာ်ဝဲကြဲးန့ၣ် ဆွံလၢနီၤ ဖဲအတီၢ်န့ၣ် အတီၢ်န့ၣ်အိၣ်ဒီးကျဲပီးအံၤ အိၣ်ဒီးတကါပီးအံၤနီၤ. အိၣ်ဒီးတကါပီးလီၤ ဝဲပ့ၤတ့ၢ်ကြဲးလီၤတၢ် အဝဲကွဲးလီၤဝဲဒၣ်လ့ၤတဘ့ၣ် ဒ်သိးဒီး ဖိၣ်ဃဲဆီဒံၣ်မ့ၢ်ဟဲကဒံကဒါဒီး အဝဲကွၢ်လီၤလ့ၤဝဲန့ၣ် ကသ့ၣ်ညါဝဲမး. ဘျီညါခဲန့ၣ် ပျဲလီၤတၢ်လီၢ်ခံသၢဂၤန့ၣ် လဲၤဝဲဒၣ်န့ၣ်နီၤ. လဲၤ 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 ပှၤမုၢ်ဟါ တတုၤဒံးဘၣ်နီၤ. တတုၤဒံးဘၣ်လီၤဒုး တၢ်ဘၣ်ဒီးကၠီၣ်ဒီးကတိၤကပၢၤမတၤ ပြးနီၤ မ့ၢ်တကၠီၣ်ဒီးကတိၤကပၢၤန့ၣ် ကကၠီၣ်လၢတကွံသူတကွံသၣ်လၢတၢ်သူတၢ်သၣ်နၤဒီးနီၤ. မံဝဲဖဲပှၢ်ပူၤန့ၣ်နီၤ မံဝဲဖဲပှၢ်ပူၤန့ၣ် မံ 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 ပမ့ၢ်တဲလၢဖုၣ်န့ၣ် တုၤဒီးလၢမုၢ်ဝါန့ၣ်နီၤ. တုၤဒီးလၢမုၢ်ဝါလီၤဒုးတၢ် လဲၤဝဲဒၣ်လၢ အ့သ့းအိၣ်န့ၣ်မး အ့သ့းတအိၣ်ဖဲလဲၣ်နီၤ. ပျဲလီၤခံဂ့ၢ်သူကျါ ဂ့ၢ်ဂီၤကျါန့ၣ် လဲၤ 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 ပှၢ်တဲဒ်လဲၣ် နပၢ်တဲတၢ်တဲနၤလၢညါလၢ လ့ဖးဒိၣ်တဖျၢၣ်န့ၣ် အခီၣ်ထံးနီၤ. တဲအိၣ်ဒီးလ့ဖးဒိၣ်တဖျၢၣ် အခီၣ်ထံးန့ၣ် အိၣ်ဒီးအ့သ့းတပၤ တဲဝဲဒၣ် ဖဲအ့သ့းတပၤန့ၣ်အိၣ်န့ၣ် အတၢ်လ့ခီၣ်ထံးန့ၣ် အိၣ်တၢ်န့ၣ်အိၣ်န့ၣ်လ့တကိးပူၤယီၢ်ယီၢ်တဲဝဲဒၣ်. ဘၣ်ဃးဖဲအတၢ်လီၢ်ဃၢၤန့ၣ် မၤလီၤပျီဝဲဒၣ်တကဝီၤ သူၣ်အီၣ်တၢ်သူတၢ်သၣ်တခိးပနွဲၣ် တူၢ်ရ့မၤအိၣ်ဒီးအိၣ်ကိးမံၤလီၤတဲဝဲ. ဘၣ်ဃးလၢ တၢ်သူတၢ်သၣ်တၢ်တံၢ်တၢ်ဘိဒီး အိၣ်စဲးနယၤသံလီၤနီၤ အိၣ်ခဲလၢာ်လီၤ. တၢ်န့ၣ်အီၣ်ဘၣ်မးမးလီၤနီၤ. ဘၣ်ဃးလၢအ့သ့းတပၤန့ၣ်ဒီး တအီၣ်တၢ် သူၣ်တၢ်သးဘၣ်နီၤ, အီၣ်သဲးသးလိၤလီၤနီၤ, အီၣ်ဝဲလၢသ့ၣ်တ့ၢ်ဝၣ်တ့ၢ်တၢ်သူတၢ်သးလီၤနီၤ, လၢမ့ၤဖိထံဖိဒီးတခီတဘျီသ့ၣ်အီၣ်, ဘၣ်တခီတဘျီသ့ၣ်ဒုးတအီၣ်ဘၣ်နီၤ. လၢအဆၢကတီၢ်လၢမ့ၢ်လီၤဘၣ်အီၣ်ဘျီဘျီမးဝဲအီၣ်နီၤ. တဘျီန့ၣ်ပှၤဒ်သိးဒီး အဝဲတၢ်ပနီၣ်ဒ်သိးလၢအပၢ်တဲပျးအီၤန့ၣ် ဝဲထံၣ်ကၠိဝဲလၢလ့ဖးဒိၣ်ဖျၢၣ်န့ၣ်နီၤ. ကဲ မ့ၢ်ယန့ၣ် ပကကွံတၢ်ခိၣ်လၢလ့ဖးဒိၣ်ဖျၢၣ်နီၤ ခီၣ်ထံးလီၤ. ပျၢ်လီၤတၢ်ခံ ဒီဖိပၢ်သၢဂၤန့ၣ် လဲၤဝဲဒၣ်န့ၣ်နီၤ. တၢ်လီၤတဲာ်ဝဲဒၣ်ဝဲတဂၤဃီဒီး ကွၢ်ဒိၣ်ထီၣ်က့ၤ ဝဲတဂၤဃီဒီး အပၢ်နီၤ ဝဲကိးဝဲဒၣ်လၢပၢ်ဒိၣ်နီၤ. ဝဲတဂၤဒီးကိးလၢပၢ်နီၢ်ကၠၢ် ဝဲတဂၤဒီးကိးလၢပၢ်ဒိၣ်တၢ်လီၤနီၤ. နီၢ်ဖိပှၢ်ပူၤကိးလၢပၢ်ဒိၣ်တဂၤ ပၢ်နီၢ်ကီၢ်တဂၤနီၤ. တဘျီန့ၣ် ပျၢ်လီၤတၢ်ခံန့ၣ် လဲၤ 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 လဲၤတုၤဝဲဒၣ်လၢလ့ခီၣ်ထံးန့ၣ်နီၤ. ဝဲတုၤလ့ခီၣ်ထံးဒီး ဝဲလဲၤအီၤဒ်သိးလၢတဘၣ်လၢအ့သ့းအိၣ်တပၤဘၣ်နီၤ. ပှၤဝဲကွၢ်ထီၣ်ဒီး လ့တဖျၢၣ်န့ၣ်မ့ၢ်ဘၣ်ထီၣ်လၢအခိၣ်ဒီးထီၣ်တကပၤဘၣ်, ထီၣ်တကပၤဘၣ်ဖဲန့ၣ် ထီၣ်တသ့ဘၣ်ဖဲန့ၣ်လီၤ. ထီၣ်တကပၤဖဲန့ၣ် ထီၣ်တသ့ဘၣ်ဖဲန့ၣ်လီၤ. ပှၤဒီးဟဲတုၤလၢလ့ခီၣ်ထံးလၢ ဘၣ်အ့ထံၣ်အ့သ့းလၢနၤ ဒိၣ်ဖုနၤတဲဝဲ. ဒီးမ့ၢ်နၤ ယပၢ်တဲယၤလၢညါလၢ သးဖုဟဲဘၣ်လၢညါဒီး တဲဝဲသးလ့တဖျၢၣ်အံၤဒီး မ့ၢ်ကန့ၣ်ဒီး မးတအိၣ်လၢၤဘၣ်ခီဧါ, မးကယူၤလံဧါ, မးပျးဒီးမိၢ်လံဧါဒီး ပတသ့ၣ်ညါဘၣ်နီၤ. ကဲမ့ၢ်ကန့ၣ် ပဟးတရံးဒံး ဘျီန့ၣ် တဲလီၤသးဒီတကိးသၢဂၤန့ၣ်နီၤ, ဒီဖိပၢ်သၢဂၤန့ၣ် ပျၢ်လီၢ်ခံတရံးဝဲဒၣ်လ့တဖျၢၣ်န့ၣ်နီၤ. တၢ်တရံးလ့ဒီး အိၣ်ဝဲဒၣ်တၢ်ကီတီတီ တၢ်ညီတီတီယါနီၤ, ထီၣ်သ့သ့ၣ်ခံကျါ မတၤကျါ လီၤလၢလ့ပူၤလ့ကပၤ, တၢ်လ့ခီၣ်ထံးဒီး တၢ်ကၠီဃံတၢ်ကၠီဃီအါက့ၤနီၤ. လဲၤ လဲၤ လဲၤတဝးဒီး မုၢ်ဟါဒီးဝဲဒၣ်န့ၣ်နီၤ, ဘၣ်ဒီးကစီၤပျီဒီးထံမီမတၤမီပြးက့လီၤနီၤ. ဘျီန့ၣ် မိၣ်သးအီထံ မိၣ်သးအီနိဒီး တၢၢ်အီသ့ၣ်ခံထံအကၠီဒီးထံမီမတၤဒီး မံဝဲဖဲန့ၣ်န့ၣ်နီၤ. မံ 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 ပှၤမံမီၢ်ဝဲဒၣ်ဒီး တတုၤလၢအ့သ့းအိၣ်ဒံးဘၣ်နီၤ. တၢ်သၢဂၤန့ၣ် အမံမီၢ်ဒၣ်ဒီး လီၤဃူလီၤကျီသးပြးလီၤနီၤ. မုၢ်ဝါထီၣ်လီၤဒီး တဲဝဲဒၣ်အ့ၣ်အ့ၣ် ပၢ်ပၢ်ပၢ်ဒ်သိး နီၢ်ဖီပှၢ်ပူၤန့ၣ် တဲဝဲဒၣ်ကိးဝဲဒၣ်ပၢ်န့ၣ်နီၤ. ပၢ်ဒိၣ်ပၢ်ဆံး တဲဝဲဒၣ် တၢ်မနုၤယမံမီၢ်ဝဲလၢ လဲၤတတုၤလၢစီၤပၤအိၣ်ဒံး ဟဲလၢစီၤပၤဝဲလၢ sorry နီၤ, တတုၤလၢအ့သ့းအိၣ်ဒံးဘၣ် ပလဲၤတၢ်ဒီးအိၣ်ဒံး ဖးယံာ်ဒံး. အပၢ်ဒိၣ်ပၢ်ဆံးအီၤဒီးတဲအီၤမ့ၢ်ဒီး ဖိမုၣ်နီၤ, တၢ်မနုၤယမံမီၢ်ယၤန့ၣ်ယ့ၤ, ဒီးပမံမီၢ်တၢ်သၢဂၤဒီး ကလီၤလီၤကျီလီၤမးလီၤသး, ဒီးမ့ၢ်ယၤန့ၣ်ဒီးဘၣ်ဒီးတတုၤဒံးဘၣ်, လီၤညါခဲန့ၣ် ပျၢ်လီၢ်ခံလဲၤဒီးဝဲဒၣ်န့ၣ်နီၤ. လဲၤ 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 လဲၤဝဲဒၣ်န့ၣ် လဲၤ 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 ပှၤတမုၢ်ထူၣ်နၤဝဲဒီး တမုၢ်ထူၣ်ဝဲထီၣ်လၢ လၢဖးဒိၣ်တဖျၢၣ်န့ၣ်ခိၣ်နီၤ, ဝဲကွၢ်ကၠိလီၤနၤဒ်သိးဒီး တၢ်လီၤပျီဘၣ်အီၤနၤ. နၤတဲဝဲ, ဒ်သိးမးတၢ်လီၤပျီအိၣ်မးလၢန့ၣ်လိၣ်နၤ, မ့ၢ်အ့သ့းတပၤန့ၣ် အိၣ်ဘၣ်ကွၢ်ဖဲန့ၣ်ဧါ. ဒီးနီၤ, ကဲ မ့ၢ်ယၤန့ၣ်ဒီး ပတမၤယ့ၢ်မၤနီၢ်လိာ်သးလၢၤဘၣ်, ဒီးပလီၤဘဲထီၣ်လံ, ပကဘၣ်လဲၤဆိလၢအချ့လီၤ. ဘျီန့ၣ်ပျၢ်လီၢ်ခံလဲၤ ထးမးဒီးဝဲန့ၣ်နီၤ, လဲၤ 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 ပှၤမုၢ်ဃ့လီၤတနၣ်ရံၣ်နၤနီၤ, တနၣ်ရံၣ်လီၤဒီး ပှၤလဲၤတုၤဝဲလၢ အ့သ့းအကရၢၢ်ဃၢၤန့ၣ်နီၤ. ပဝဲအံၤဒုး မ့မ့ၢ်ဝဲအံၤဒုး နပၢ်တၢ်တဲမ့ၢ်တကမၣ်ဘၣ်ဒုး အ့သ့းတကဘၣ်အိၣ်တၢ်လိၣ်လီၤ. ဒ်သိးဒီးပနွဲၣ်သၣ် သူၣ်ရ့ၣ်သၣ် မၤအိၣ်သၣ် နၢမူ ဒ်သိးတကွံသၣ် နၢမူ နၢဆၢ နၢမူနီၤ, တၢ်သူတၢ်သၣ်ဘၣ်ဝဲမံထီၣ်တနီၤ အလီၤအုၣ်တနီၤ, တဘျီန့ၣ် ပှၤဘၣ်ဒီးတၢ်နၢထီၣ်ခါဒီးလီၤဘဲရၤလံ တဲဝဲ. ဘျီန့ၣ်ကဲ လီၤဘဲဒီးပကဘၣ်လဲၤလီၤတဲဝဲ. ဘျီန့ၣ်ဆှၢထီၣ်ခီၣ်လဲၤဒီးဝဲဒၣ်န့ၣ်နီၤ. လဲၤ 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 လဲၤတုၤဝဲဒၣ်လၢအ့သ့းကရၢၢ်ပူၤန့ၣ်နီၤ. အ့နၤ တဲလီၤသးတုၤလၢအ့သ့းကရၢၢ်ပူၤလံ မ့ၢ်လဲၤလီၤဘၣ်ကဘိဧါ. ဘၣ်လဲၤတဘူၣ်တဲဝဲ. တမ့ၢ်လၢပဟဲမၤတၢ်အၢတၢ်သီ တဲဝဲ ပဟဲမၤတၢ်ဂ့ၤတၢ်ဝါလီၤဒီး မ့ၢ်ယၤန့ၣ်တကန့ၣ်ယါ တဲလီၤသးဘၣ်နၢ်ကမးသၢဂၤန့ၣ်နီၤ. ဘျီယၤန့ၣ်လဲၤ ဒီးဝဲဒၣ်န့ၣ်လဲၤ လဲၤ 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 လဲၤတုၤပှၤအ့သ့းကရၢၢ်န့ၣ် ဖးလဲၢ်ယၤခဲက့ၤနီၤ. မ့မ့ၢ်လၢပှၤတလဲၤနီၢ်ခဲနီၢ်ခီၣ်ဘၣ်ဒီး လဲၤတၢ်ဘၣ်ဖးယံၤ, မ့မ့ၢ်လၢပှၤလဲၤဘၣ်မးမးဒီး အံၣ်ကွၢ်ဖိလီၤနီၤ. ဘျီညါခဲန့ၣ် လဲၤကွၢ်လၢအ့သ့းအဖၠၣ်ပူၤန့ၣ်နီၤ. အ့သ့းန့ၣ် အဝဲတ့ဖၠၣ်လၢဝးလီၤနီၤ. ဝးနာ်က့ၤဝးန့ၣ် အနံၣ်နံၣ်ကၠီၤ အလါလါကၠီၤလံနီၤ. အလီၤပှီၤတန့ၢ်ဘၣ် ကျါတန့ၢ်ဘၣ် အထူၣ်ဂီၤလၢဝးလီၤနီၤ. အဖံဒါန့ၣ် အိၣ်ဝဲဘီငါကလါန့ၣ်နီၤ. နကွၢ်လီၤဒုးဒ်သိးဒီးအယီၤတ့ၢ် ပှၤထိးသ့ၣ်ဘၣ်ဒီးယီၤတ့ၢ်န့ၣ်နီၤ. နခွဲးဆါတဘၣ်ဘၣ်ဝဲန့ၣ် ဘျီန့ၣ် ပှၤလဲၤထီၣ်တၢ် ကလဲၤကိးအ့သ့ ဒီးကိးတဘူၣ်ယဲၢ်ဘၣ်နီၤ, လဲၤကိးတဘူၣ်ဘၣ် အ့သ့န့ၣ်ဘၣ်လၢအဆ့ၣ်နီၤအါထိးလၢ ဖယါစ့ၢ်ခီၣ်ထံးန့ၣ်နီၤ, အဝဲသ့ၣ်ညါဒၣ်ရဲၣ်လီၤနီၤ, ပှၤဟဲသၢဂၤ, ပှၤဟဲသၢဂၤဒီး တမ့ၢ်လၢပှၤအၢပှၤသီဘၣ်. တဘျီန့ၣ်တၢ် အဝဲဆ့ၣ်နီၤအိၣ်ဖဲဃီခီၣ်ထံးန့ၣ်, ဆ့ၣ်နီၤအိၣ်ဖဲဃီခီၣ်ထံးန့ၣ်ဘျီဒီး အ့သ့န့ၣ် အဝဲဆ့ၣ်နီၤအါထိးတပျၢ်ဘျီဒီး အ့သ့ကၠီၣ်ထီၣ်မဲာ်တၢ်, အ့သ့န့ၣ်ကိးလီၤ, တမ့ၢ်ဘၣ်, တကးဖိသၢဂၤဧၢ ဟဲထီၣ်ကၢ်ဃီတဲဝဲ, နတၢ်လိၣ်တၢ်မုၢ်မ့ၢ်အိၣ်န့ၣ် ဟဲထီၣ်ကၢ်ဃီ တဲဝဲ, သၢဂၤန့ၣ် ကၠီၣ်ထံသးလံဒီး အ့သ့န့ၣ် တထံၣ်ပှၤဒီး ပတထံၣ်အီၤဒီး ကလဲၣ်, သ့ၣ်ညါဝဲဃီလံလဲၣ် မတၤဂၤဟဲလဲၣ် တဲဘၣ်အီၤ, အိၣ်ဒီးတဲလိာ်သးကလဲၣ်နီၤ, ပတတဲဒီး ပဟဲတုၤပပအိၣ်ယၤအံၤဒီး နၢ်ဟူဝဲပှဲၤလဲၣ်, တတဲထံၣ်ထံၣ်အီၤ ကလီၤဒီး တနၢ်ဟူမ့ၢ်နတဲတၢ် ဘျီန့ၣ် အ့သ့တဲအီၤ တလိၣ်တဲညဲလိာ်သးလၢၤဘၣ် ဟဲထီၣ်ခီယၢ်ခီ, နတဲညဲလိာ်သးဝဲန့ၣ်တ့ၢ်တ့ၢ်လီၤ. ဘျီန့ၣ် အဝဲလဲၤထီၣ်ဝဲဒၣ်န့ၣ် လဲၤအီၤဘျီဒီး တၢ်ဘါလီၤဝဲဒၣ်အ့သ့ကရီကလးနီၤ, တမ့ၢ်လၢဘါလီၤအ့သ့ဘျီဒီး အ့သ့တဲအီၤ တၢ်လၢမုၢ်ဆါတနံၤညါအံၤ သးအိၣ်တၢ်လၢခံလၢညါန့ၣ် သးတထံၣ်ကရီပှၤဟဲကရီကရီဘၣ်. လၢတၢ်တနံၤညါအံၤ နသုပၢၢ်ထီၣ်မၤသၢဂၤဒီး တၢ်ကိၢ်တၢ်ဂီၤဒီးသုဒုးဘၣ်နီၢ်ကအိၣ်ဖးဒိၣ်ညါ. တမ့ၢ်ဘၣ်ကစၢ်အ့သ့ဧၢ, တဲဝဲတၢ်ကိၢ်တၢ်ဂီၤဒီး တအိၣ်ဒိၣ်ယဲၢ်ဘၣ်. တၢ်မ့ၢ်သးတအိၣ်ဘၣ် ပတဲလၢတအိၣ်ဘၣ်ဒီး တမ့ၢ်ဘၣ် အိၣ်ယဲၢ် တဲကဲတမှဲး တဲဝဲ ဂ့ၤလံဂ့ၤလံ အ့သ့တဲအီၤ, ဘၣ်ဃးလၢသုတၢ်လိၣ်တၢ်မုၢ်မ့ၢ်အိၣ်န့ၣ် တဲပယၤအ့သ့ဧါ, ဖဲအ့သ့မၤသ့ကျါဒီး အ့သ့ကမၤန့ၢ်သု. မ့ၢ်လၢအ့သ့မၤတသ့ဘၣ်ကျါဒီး အ့သ့မၤတသ့ဘၣ်. တဘျီန့ၣ် တဲပယၤဝဲန့ၣ် ဒ်သိးဒီးနီၢ်ဖီပှၢ်ပူၤအပၢ်န့ၣ် တဲပယၤဝဲဒၣ်အ့သ့န့ၣ်, တဲပယၤဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ, တတီၤဘၣ်တတီၤ တတီၤဘၣ်တတီၤန့ၣ် ပှၤအ့သ့တဲအီၤမ့ၢ် တကးဖိ ဘၣ်ဃးဒီးလၢစီၤပၤဝဲန့ၣ်, ဘၣ်ဃးဒီးလၢစီၤပၤဝဲန့ၣ်န့ၣ် လူသးနီၢ်ဆံးခါန့ၣ် သးအိၣ်ဖဲန့ၣ်န့ၣ် မၤအၢမၤသီသးန့ၣ် သးကဲဝဲဒၣ်ပှၤဖိၣ်ဃဲတဂၤလီၤ. တၢ်မၤအၢမၤနးသးန့ၣ် သးတူၢ်ဘၣ်သးကီၤတကဲဘၣ်ဒီး သးဆိကမိၣ်ဒီးအ့ တၢ်အံၤဒီးသံသံဒၣ်ဝဲ, သးဟးထီၣ်ဝဲလၢပှၢ်ပူၤန့ၣ် သးဟးထီၣ်လၢပှၢ်ပူၤလီၤဒီး သးကဲထီၣ်ဝဲလၢအ့သ့န့ၣ် သးဖံးအီၣ်သးတမၤအီၣ် သးတဖံးအီၣ်သးတမၤအီၣ်လၢၤဘၣ်. သးသူၣ်အီၤဝဲလၢတကွံ တခီမၤအိၣ်တူၢ်ရ့ တၢ်သူတၢ်သၣ်တၢ်တံၢ်တၢ်ဘိအံၤ တဲဝဲဒၣ် ဘၣ်ဃးဒီးလၢစီၤပၤဝဲဒီး ဒၣ်ပျဲၢ်သ့ၣ်တဖၣ်န့ၣ် ခဲအံၤဒီး သးတက့ၤတုၤလၢဘၣ်နာ်က့န့ၣ် သးဘ့ၣ်လီၤမဲာ်န့ၣ် သးထံၣ်လၢာ်လီၤ တဲဝဲဒၣ်. ခဲအံၤန့ၣ် တမ့ၢ်လၢအတၢ်မၤတၢ်အၢတၢ်သီခဲလၢာ်လီၤ. တမ့ၢ်လၢအမၤတၢ်ဂ့ၤတၢ်ဝါနီတဂၤဘၣ် တဲဝဲဒၣ်. အခါန့ၣ် အဃုန့ၢ်အပျဲၢ်ကျါန့ၣ် ထိၣ်ပှၤအၢပှၤသီလီၤ. ဝဲကိးန့ၢ်ဝဲဒၣ်သရၣ်လၢအတၢ်မၤတၢ်သ့ဒုးပှၤကွံပှၤကလၤ မၤန့ၢ်ဝဲဒၣ်သ့ၣ်ကုာ်ဝၣ်ကုာ် မၤန့ၢ်ဝဲဒၣ်တၢ်အူတၢ်ပီ ပျိးဝဲဒၣ်ဒၣ်သူၣ်သး မၤကဲထီၣ်ဝဲဒၣ်တၢ်တဂ့ၤတၢ်တဝါဘၣ်န့ၣ် ခဲလၢာ်လီၤ တဲဝဲဒၣ်ခဲအံၤန့ၣ်. ဘၣ်ဃးလၢစီၤပၤတဝ့ၢ်ဒုး နသုမၤဘူးမၤတံၢ်အီၤတဂ့ၤ, သုမ့ၢ်မၤဘူးမၤတံၢ်အီၤဒီး ကအၢဃုာ်သီဃုာ်ဒီးသု ဒ်သိးဒီးနီၢ်ဖီပှၢ်ပူၤအပၢ်န့ၣ် တဲအီၤမ့ၢ်တၢ်ဃီလီၤ. ကစၢ်အ့သ့ၣ်ဧၢ, ဘၣ်ဃးဒီးလၢသးဝဲဒီး နီၢ်နီၢ်ဒီး တၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တဲဝဲဒၣ်. နီၢ်နီၢ်ဒီး တၢ်မၤဒိးသးဝံၤလံဒီး သးအဲၣ်ဒိးလၢမၤကၣ်က့ၤက့ၤ တၢ်မၤဒိးမၤကၣ်နၤန့ၣ်ဒ်လဲၣ် တဲဝဲဒၣ် တၢ်လၢနသူၣ်တမုာ်သးတမုာ်ဘၣ်န့ၣ် နတဲပျးဝဲဒၣ်အ့သ့ၣ်တထံၣ်. ဘျီညါခဲန့ၣ် အဝဲတဲပျးဝဲဒၣ်အ့သ့ၣ်တၢ်ဂ့ၢ်တၢ်ကျိၤန့ၣ်နီၤ, ဘၣ်ဃးဒီးလၢညါခါန့ၣ် တဲဝဲတတီၤတတီၤတတီၤဒီးန့ၣ် အဝဲစံးပျးဝဲဒၣ်အ့သ့ၣ်န့ၣ်နီၤ. ပမ့ၢ်တဲပျးဒီး အဝဲထီတလၢဒီးနီၤ. အဝဲစံးပျးအ့သ့ၣ်န့ၣ်ဝံၤလံဘျီဒီး အ့သ့ၣ်တဲအီၤ, မ့ၢ်ထီၣ်ကဲဃဲလီၤတကၢ်ဖိဧၢ, နီၢ်နီၢ်ဒီး နမ့ၢ်အိၣ်ဂ့ၤလီၤနသးဒုးဂ့ၤ, မ့ၢ်အိၣ်ဂ့ၤဘၣ်ဒီး မ့ၢ်ဒွးလၢတၢ်မၤဒိးတၢ်မၤကၣ်လီၤဒီး တၢ်ဒ်သိးနနလီၤနကမၣ်တတိၤဘၣ်လီၤ. တၢ်ပှၤဟဲမၤဒိးနၤဝံၤလံဒီး နတလဲၤမၤကၣ်က့ၤဘၣ်ဒီး ဒ်သိးနနလီၤနကမၣ်တတိၤဘၣ်, နတၢ်ဆိကမိၣ်ဆိကမးလၢနဂီၢ်ဒီး အိၣ်ဒံး တနါမ့ၢ်က့ၤဒီး ဖဲနတၢ်လိၣ်ဘၣ်အိၣ်တမံၤဧါန့ၣ် နတဲပျးဖုအ့သ့ၣ်, တဲနတဲပျးဖုအ့သ့ၣ်ဒီး ဖုအ့သ့ၣ်ဒီး ကမၤလိနၤသုဒၣ်ဝဲ ဖဲအသ့တကျးဒီး ပတဲနာ်က့ဒီး အတၢ်တဲလီၤ တဲဝဲဒၣ်သုဟဲတၢ်အဘၢၣ်စၢၤယံၤက့ၤ ဒီးသုလီၤဘှံးသုလီၤတီၤက့ၤ ဒီးသုဘၣ်ဘၣ် ဖဲတၢ်တနံၤညါအတီၢ်ပူၤမး သုအီၣ်ဘၣ်အီဘၣ်လံဧါ. ဝဲတဲဝဲဒၣ်ဖုအ့သ့ၣ်န့ၣ်, ပဟဲဝဲဒၣ်ဒီဖိပၢ်သၢဂၤဒီး ပတအီၣ်ဘၣ်အီဘၣ်ဒံးဘၣ်, ဘၣ်ဃးဖဲမုၢ်ဆါတနံၤညါအံၤဒီး ပလီၤဘဲဒီးလီၤဘဲဖးဒိၣ်လံ. ဖုအ့သ့းတဲအီၤ, အခါန့ၣ်ဘၣ်ဃးလၢတကွံသၣ်ဃီသၣ်အံၤန့ၣ် အိၣ်ဒီဒူၣ်, လိၣ်လိၣ်လၢသုအီၣ်န့ၣ် ပာ်ထီၣ်ဘါလီၤဝံၤ မးထုကဖၣ်သဲၣ်ကမီၤဝံၤ မးန့ၣ်သုအီၣ်လီၤက့ၤ တဘျီညါခဲန့ၣ်တၢ် ပာ်လီၤဝဲဒၣ်တကွံသၣ်ဃီသၣ်လၢဖယါစ့ခီၣ်ထံးန့ၣ်နီၤ. ပာ်လီၤဝဲဒၣ်ဖယါစ့ခီၣ်ထံးလီၤဒီး ဘါလီၤဝဲဒၣ်ထုကဖၣ်တၢ်တပျၢ်ဖိလီၤ အီၣ်လီၤဝဲဒၣ်တကွံသၣ်ဃီသၣ် တၢ်သူတၢ်သၣ်အိၣ်ကလုာ်ဒၣ်ကလုာ်နီၤ. အီၣ်ဝဲဒၣ်ဝံၤဘျီဒီး ဟုဖၢကး ဒ်သိးဒီးအီၣ်ဘၣ်မ့ၤလီၤနီၤ. ဘျီဒီးအီၣ်ဝံၤအီဝံၤဘျီဒီး တၢ်လဲၤလုၢ်က့ၤထံလဲၤလုၢ်က့ၤနိဝံၤ ဘျီဒီးဟဲက့ၤတုၤဒီးမံ ဝဲန့ၣ်ဘၣ်တၢ်အ့သ့းဘျီဒီးမံ မံ မံမံပၢၢ်တုၤလၢမုၢ်ဝါထီၣ်နီၤ. ပၢၢ်တုၤလၢမုၢ်ဝါထီၣ်ဘျီဒီး တၢ်အ့သ့းပျးပျးဝဲတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးလၢတၢ်ဂ့ၢ်တၢ်ကျိၤန့ၣ် နကလိၣ်ဘၣ်တၢ်ဖံးလိတၢ်မၤလိလၢမနုၤလဲၣ်. တဲဝဲဒၣ်မ့ၢ်ဘၣ်ကစၢ်အ့သ့းဧၢ, သးမိၣ်သးဝဲဒၣ်တၢ်ဖံးလိတၢ်မၤလိလၢသးဝဲတဂၤအဂီၢ်, မ့မ့ၢ်လၢသးဖိမုၣ် ဒီးသးဒိၣ်ဖုဂၤအဂီၢ်ဒီးသ့ၣ်ညါဘၣ်, သးတၢ်လိၣ်ဘၣ်ဒီးမ့ၢ်ဘၣ်ဃးလၢသးဝဲဒီး သးမိၣ်သးလၢတၢ်ပံတၢ်ကျၢၤ, ဘၣ်ဃးဒီးလၢတၢ်ဖျဲၣ်တၢ်ချ့ နကမၤလိယၤကန့ၣ် ယမိၣ်လိၣ်ဘၣ်လၢတၢ်ဖျဲၣ်တၢ်ချ့ လၢတၢ်ပံတၢ်ကျၢၤန့ၣ် အ့သ့းတဲအီၤ မုၢ်ဘၣ်ဃးန့ၣ်ဒုး တၢ်တကျးန့ၣ်ဒုး အ့သ့းမၤလိနၤသ့, တဘၣ်နီတမံၤဘၣ်. ဘၣ်ဃးဒီးလၢ တၢ်မ့ၢ်သးဒုး ဖုအ့သ့းကဘၣ်မၤလိတဂၤတၢ်ဝံၤ တဂၤတၢ်ဝံၤမး, မ့ၢ်မၤတဘျီဃီဒုး တသ့ဘၣ်, မ့ၢ်မၤတဘျီဃီဒုး ဘၣ်အိၣ် ဘၣ်လဲၤအိၣ်လၢန့ၣ်တဂၤ လၢန့ၣ်တဂၤ တဘၣ်အိၣ်ဘူးလိာ်သးဘၣ်. ဖုအ့သ့းတဲအီၤ မ့ၢ်ကန့ၣ်တကန့ၣ် တဘျီန့ၣ် ဖုအ့သ့းကးဝဲအီၤန့ၣ်, ကဲ သုကမၤလိတဘျီဃီဧါ, သုကမၤလိ ဂၤတီၤဂၤတီၤဧါ. တဲထီၣ်ညီဝဲတဘျီဃီလီၤနီၤ. တမ့ၢ်ဘၣ်ဖုသ့ၣ်ဧၢ, တဲဝဲဒၣ် မ့ၢ်သ့မ့ၢ်ဘၣ် နမ့ၢ်မိၣ်သးမၤလိလၢအဖျဲၣ်လၢအဆိလၢအချ့ခီန့ၣ်, နကမၤလိညီတဘျီဃီတထံၣ်, ပမ့ၢ်ဘၣ်လဲၤအိၣ်ဂၤပူၤဂၤဖိဒီး ပကလဲၤအိၣ်ဂၤပူၤဂၤဖိ. ဖုသ့ၣ်တဲအီၤဂ့ၤလံ, မ့ၢ်ကန့ၣ်န့ၣ် ကဲ ခါအံၤဒုး ဘၣ်ဃးလၢတၢ်အီၣ်တၢ်အီ ပကအီၣ်မ့ၤအီထံ, ပကအီၣ်မ့ၤဒုး သုမ့ၢ်မိၣ်သးဖီဒုးဖီသ့, တမ့ၢ်အီၣ်တၢ်သူတၢ်သၣ်ဒီးအီၣ်သ့လီၤ. တနၢ်မ့ၢ်က့ၤန့ၣ်ဒ်သိးဒီးဖုသ့ၣ်မၢလီၤသုလီၤ. တၢ်သူတၢ်သၣ်ဂ့ၤ မ့ၤဖိထံဖိမ့ၢ်ဂ့ၤ, လိၤလိၤနကအီၣ်န့ၣ် နကဘၣ်ထုကဖၣ်သဲကမီၤအီၤ ဒီး မ့ၢ်ကန့ၣ်တကန့ၣ် တဘျီညါခဲန့ၣ်တၢ် ဘ့ၣ်ထီၣ်ဝဲလဲၤကၠီထီၣ်ဝဲတကွံသူတကွံသၣ်တၢ်အီၣ်တၢ်အီဒီး ဟဲက့ၤပာ်လီၤဖဲဖယါစ့ခီၣ်ထံး, ပာ်လီၤဖယါစ့ခီၣ်ထံးလီၤဒုး ဘၣ်ဝဲဒၣ်ဝဲတပျၢ်ဘျီ ထုကဖၣ်သဲကမီၤလီၤ ဘၣ်ဝံၤလီၤဒီး တၢ်ကၠီလီၤဝဲဒၣ်အီၣ်ဝဲဒၣ်န့ၣ်နီၤ. အီၣ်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  ဆှၢညါခဲန့ၣ် အီၣ်ဝံၤလံ, လီၤဒီးစံၣ်လီၤဝဲဒၣ်တၢ်ဖံးတၢ်မၤန့ၣ်, ဖုသ့ၣ်လဲၤဆီလီၤဝဲလၢန့ၢ်ပာ်တဂၤ လၢန့ၢ်ပာ်တဂၤ လၢန့ၢ်ပာ်တဂၤနီၤ ဒ်သိးဒီးတထံၣ်ကၠိလိာ်သးဘၣ်မး. တဘျီညါခဲန့ၣ်ဒ်သိးဒီး အဝဲတဂၤဃီန့ၣ်ဒ်သိးဒီး နီၢ်ဖီပှၢ်ပူၤအပၢ်န့ၣ် လိၣ်ဘၣ်ဝဲဒၣ်လၢ တၢ်ဖျဲၣ်တၢ်ချ့တၢ်ပံတၢ်ကျၢၤနီၤ. ဘျီန့ၣ် အ့သ့းမၤလိလၢတၢ်ဖျဲၣ်တၢ်ချ့တၢ်ပံတၢ်ကျၢၤန့ၣ်နီၤ. ဘျီညါခဲန့ၣ် အ့သ့းမၤလိ ဘျီန့ၣ် အ့သ့းန့ၣ် လဲၤကးလၢ ကၠီပှၢ်န့ၣ်နီၤ. ဒ်သိးလၢဖိသၣ်ခွါပှၢ်န့ၣ်မး နဲဘၣ်နလိၣ်ဘၣ်မနုၤလီၤ အဂ့ၢ်အကျိၤ တဲဝဲဒၣ်သးဝဲဒၣ်န့ၣ် ဘၣ်ဃးဒီးလၢသးလိၣ်ဘၣ်ဒီး တၢ်ပံတၢ်ကျၢၤဒီးသးလိၣ်ဘၣ်ယလီၤ. တနၢ်မ့ၢ်က့ၤဒီးသးလိၣ်ဘၣ်တၢ်ဒုးအါမးလၢသးဂီၢ်န့ၣ်, သးလိၣ်ဘၣ်တၢ်ပံတၢ်ကျၢၤက့ၤ နတၢ်စိတၢ်ကမီၤက့ၤ ဘျီန့ၣ် အဝဲလဲၤကးဒီးလၢနီၢ်ဖီပှၢ်ပူၤန့ၣ်, ဘျီညါခဲနီၢ်ဖီပှၢ်ပူၤန့ၣ် တဲအီၤတမ့ၢ်ဘၣ် ဖုအ့သ့း, သးလိၣ်ဘၣ်တၢ်တိာ်ပာ်ဒုးအါမး သးဝဲဒၣ်န့ၣ်, သးလိၣ်ဘၣ်လၢတၢ်ပံတၢ်ကျၢၤမ့ၢ်က့ၤ တၢ်ဖျဲၣ်တၢ်ချ့အမ့ၢ်က့ၤ, လၢတၢ်လၢအအိၣ်ဒီးအစိဒီးအကမီၤဒီးမ့ၢ်က့ၤ, တၢ်လၢအစိကမီၤအိၣ်လၢပမၤတနၢၤဘၣ် ဒ်သိးဒီးပမၤကန့ၢ်, ဒ်သိးဒီးတၢ်စိတၢ်ကမီၤဆူၣ်ဒ်သိးဒီးပမၤကန့ၢ်န့ၣ် ယသးလိၣ်ဘၣ် သးဝဲဒၣ်န့ၣ် သးလိၣ်ဘၣ်ပှၤကညီလၢအပံအကျၢၤ, ဒ်သိးလၢပှၤခးသပိၢ်ပှၤဆဲးတနၢၤဘၣ်န့ၣ် ဒ်သိးလၢပှၤခးကပိၢ်ပှၤဆဲးကနၢၤန့ၣ် သးလိၣ်ဘၣ်ခဲလၢာ်လီၤ ဖုအ့သ့းတဲဝဲ. ဖုအ့သ့းတဲအီၤ နနီၢ်ဖီမုၣ်တၢ်လီၤန့ၣ် နလိၣ်ဘၣ်မၤတၢ်အါလံ. ယလိၣ်ဘၣ်တၢ်အါမး တဲဝဲလၢယၤတဂၤအဂီၢ်န့ၣ် လၢယတၢ်လိၣ်ဘၣ်တၢ်တိာ်ပာ်န့ၣ်, တနၢ်မ့ၢ်က့ၤတလိၣ်ဘၣ် ဖုအ့သ့းတဲအီၤ တၢ်ဂ့ၢ်ကီဒိၣ်မး, ယၤန့ၣ်ဖုကမၤလိသုဒၣ်ဝဲ. ဘျီန့ၣ်တၢ် အ့သ့းန့ၣ် မၢဝဲဒၣ်အတ့အီၤန့ၢ်အလီၢ်ဖဲန့ၣ်တကဲးနီၤ, ပိာ်မုၣ်ဂၤန့ၣ် အလီၢ်ဖဲတၢ်ကံၢ်ပူၤန့ၣ်, ဒ်သိးဒီးဖိသၣ်ပှၢ်ဂၤန့ၣ် လီၤလၢတၢ်ဃၢၤ နီၢ်ပှၢ်ဖိပၢ်န့ၣ် ဒ်သိးလၢတၢ်ဃၢၤတပၤနီၤ, ထါက့ၤန့ၣ်လၢ ထါက့ၤဘၣ်လၢ အ့သ့းဖၠၣ်ဘၣ်နီၤ, ဟဲက့ၤဝဲဒၣ်လၢ မုၢ်ဟါတပျၢ်တပျၢ်လီၤ, မုၢ်နၤဘၣ်လဲၤမံလၢန့ၣ် လဲၤအိၣ်လၢန့ၣ်လီၤနီၤ. တဘျီညါန့ၣ် အ့သ့းလဲၤမၤလိအီၤလံနီၤ, အ့သ့းလဲၤမၤလိအီၤ တနံၤဘၣ်တနံၤ, တနံၤဘၣ်တနံၤနီၤ, တနံၤဘၣ်တနံၤ, တနံၤဘၣ်တနံၤနီၤ, ပှၤမ့မ့ၢ်တဲလၢဖုၣ်န့ၣ် မၤလိဝဲန့ၣ် ပှၤန့ၢ်အီၤလၢအနံၣ်ညါခဲန့ၣ်နီၤ. ပှၤန့ၢ်လၢအနံၣ်လီၤဒီး အ့သ့းန့ၣ်တဲအီၤ ပှၤတဘျီညါခဲဒီး ဘၣ်ဃးလၢတၢ်ဖံးလိတၢ်မၤလိဒီး သုသ့လၢာ်လံ, သ့ၣ်ညါခဲ ဘၣ်ဃးလၢတၢ်အူတၢ်ပီ, ဘၣ်ဃးလၢတၢ်ဖျဲၣ်တၢ်ချ့, ဘၣ်ဃးလၢတၢ်ပံတၢ်ကျၢၤ, ဘၣ်ဃးလၢပှၤဆဲးတနၢခါတနၢ, ပှၤမၤဒီးတၢ်အူတၢ်ပီနာ်က့တန့ၢ်ဘၣ် တဲဝဲ. ခဲအံၤဒီး ဖုဒုးမၤလိသုဒုးဝံၤလၢာ်လံ. သနာ်က့ဒီး သုလဲၤတၢ်တပူၤဂ့ၤတပူၤဂ့ၤ, သုမၤတၢ်တပူၤဂ့ၤတပူၤဂ့ၤတပူၤဂ့ၤလၢ်လၢ်ဂ့ၤန့ၣ်, သနာ်က့ဒီး သုကဘၣ်အိၣ်ဒီးသ့ၣ်စးတယၤ, အ့သ့းန့ၣ်တဲအီၤ. တဘၣ်ကိၢ်ဘၣ် ဖုအ့သ့းဧၢ, တဲဝဲ ဒ်သိးဒီးနမၢလီၤတၢ်န့ၣ် ပကမၤဒၣ်ဝဲ, ပဝဲဒုးဘၣ်ဃးလၢအ့သ့း အကလုၢ်ကထါဒီး ပတလံၣ်မၢ်ဒီးအ့သ့းဘၣ်, တဲပကအီၣ်သ့ၣ်စးတယၤဒီးအ့သ့း မူမနီၢ်နီၢ်လီၤ. ဘၣ်ဃးဒီးတၢ်လံၣ်မူလံၣ်မၢ်န့ၣ် ပတမၤဘၣ်. ဘျီန့ၣ် ဝဲအၢၣ်လီၤတၢ်ကမၣ်လၢ အ့သ့း ဖယါစ့ၢ်ခီၣ်ထံးန့ၣ် ပကမၤလၢတၢ်ဂ့ၤတၢ်ဝါတၢ်ယိးတၢ်တီလီၤ. တဘျီညါခဲန့ၣ် ဖုအ့သ့းတဲအီၤ, ဘၣ်ဃးလၢနသုသၢဂၤအံၤဒုး, နသုသၢဂၤဒုး တၢ်သ့ၣ်ညါပီၣ်တ့ၢ်လၢ ယဟ့ၣ်သုတဖၣ်ဒီးသုသ့ဒုးလၢာ်လံ. အအံၤန့ၣ် ဘၣ်ဃးဒီးလၢ နသုဝဲဒၣ်နသုနီၢ်ပိာ်ခွါ နသုကဲလၢပှၤပၢ်, နသုစုဖျဲၣ် နသုစုချ့ နသုတၢ်ကူၣ်ဘၣ်ကူၣ်သ့ နသုဂံၢ်သုဘါဒုးကလၢပှဲၤတကဲး. ဘၣ်ဃးဒီးလၢ ယလံၤမုၣ်တဂၤအံၤဒုး နဖိမုၣ်တမ့ၢ်ဧါ, သးဖိမုၣ်, ဘၣ်ဃးဒီးလၢနဖိမုၣ်တဂၤအံၤ အမံၤအသၣ်လၢညါခါန့ၣ် နကိးန့ၢ်အမံၤဒ်လဲၣ်. တဲဝဲဒၣ်ယဖိမုၣ်တဂၤအံၤ လၢညါခါဒီး တုၤလၢခါအံၤသနာ်က့ဒီး ယကိးန့ၢ်အမံၤလၢနီၢ်ဖိပှၢ်ပူၤ, နီၢ်ဖိပှၢ်ပူၤလီၤ တဲဝဲဒၣ်. နီၢ်ဖိပှၢ်ပူၤဧါ, အ့သ့းတဲအီၤ, နီၢ်ဖိပှၢ်ပူၤပၢ်သ့ၣ်အီၤ, နီၢ်ဖိပှၢ်ပူၤ ယယုၢ်န့ၢ်အမံၤဒ်န့ၣ်လီၤ. တဘျီန့ၣ်ဒီး အဝဲတမၤလိဒၣ်န့ၣ်ကဝံၤလီၤ. အ့သ့းတဲအီၤ, သးပ့ၤနီၣ်ဒၣ်တထံၣ်ဒံး, ခါန့ၣ်သးကဟ့ၣ်လီၤသးလံၤမုၣ် ဘၣ်ဃးဒီးလၢကျိချံသၢဖျၢၣ် တဲဝဲဒၣ်. ကျိချံသၢဖျၢၣ်န့ၣ် ဘၣ်ဃးဒီးလၢတၢ်ဒူမ့ၢ်ဂ့ၤ, တၢ်ကိၤမ့ၢ်ဂ့ၤ, တၢ်ပံမ့ၢ်ဂ့ၤ, တၢ်ကျၢၤမ့ၢ်ဂ့ၤ, ပှၤကညီအိၣ်ဒီးတၢ်အူတၢ်ပီလၢ ပှၤခးတဘၣ်ဘၣ်, ပှၤခးတနၢၤဘၣ်, ပှၤခးတဖျိဘၣ်, ဘၣ်ဃးဒီးလၢကျိချံသၢဖျၢၣ်အံၤဒုး ကျိချံသၢဖျၢၣ်ဒုး နမ့ၢ်ရိးထီၣ်တၢ်အူတၢ်ပီလၢဖုဟ့ၣ်နၤတကျါအံၤန့ၣ်, ရိးတၢ်အူတၢ်ပီဝံၤဘျီန့ၣ် နကထူဖးသ့ၣ်ကမီၤဒီး ကနီၣ်ထီၣ်ဖယါတကါယါ, နကနီၣ်ထီၣ်ဘၣ်ဒီးနဖုအ့သ့းအံၤ, နဖုအ့သ့းဒုးကမၤစၢၤနၤဒၣ်ဃီလီၤ. နမ့ၢ်လီၤဘၣ်တၢ်ကီတၢ်ခဲန့ၣ် နသူအီၣ်လၢဂၤမ့ၢ်တန့ၢ်, သူတၢ်ဂၤမ့ၢ်တန့ၢ်လၢၤန့ၣ် မ့ၢ်ဘၣ်ခးဟးဂီၤဒီး ကျိချံလီၤန့ၣ် ခးဟးဂီၤသ့, အဖုအ့သ့းတဲအီၤ. ဘျီညါခဲန့ၣ် ဖုအ့သ့းန့ၣ် ဟ့ၣ်လီၤဝဲဒၣ်ဒီးကျိတခိၣ်နီၤ. ကျိတခိၣ်န့ၣ်ဒုး တမ့ၢ်လၢကျိဖးထီအံၤဘၣ်နီၤ, ကျိဖုၣ်ဖုၣ်ဃီလီၤနီၤ. ဖုအ့သ့းန့ၣ်တဲအီၤ, ဘၣ်ဃးလၢကျိတခိၣ်အံၤန့ၣ် ဖုတဲနသိအီၣ်တဂ့ၤ, နသိလၢတကနၣ်လၢတၢ်ဂၤမ့ၢ်တန့ၢ် ဒီးဘၣ်လၢ်လၢ်န့ၣ် နကသိအီၣ်နကျိ, နကျိတခိၣ်အံၤန့ၣ် အချံန့ၣ် နခးန့ၣ် နမ့ၢ်ကိးက့ၤန့ၣ် ဟဲက့ၤလီၤ. တၢ်လၢနကျိချံသၢဖျၢၣ်န့ၣ် နမ့ၢ်သးပ့ၤနီၣ်ကိးက့ၤဒီး အဝဲဟဲက့ၤလၢနအိၣ်လၢၤဘၣ်. ဂ့ၤလံ, တဲဖုသ့ၣ်ဒ်သိးဒီးနမၢလီၤယၤတၢ်န့ၣ်ဒီး ယကမၤဒၣ်ဝဲ. တဘျီညါခဲန့ၣ်ဝဲ အ့သ့းမၢလီၤကိးတြီမိၢ်မိၢ်နီၢ်နီၢ်ဘၣ်ဃးလၢ အ့သ့းတဲအီၤ ဖံယါတယါန့ၣ် သးပ့ၤနီၣ်တဂ့ၤ. လိၤလိၤလၢနကမံန့ၣ် နလီၢ်မံခိၣ်န့ၣ် နကဘါလီၤဝံၤ နထူဖးသဲၣ်ကမီၤဝံၤ မးနကမံက့ၤ. ဂ့ၤလံ ဖုအ့သ့းဧၢ, တဲဝဲ ဘျီညါခဲန့ၣ်တၢ် မုၢ်နံၤမုၢ်သီဘၣ်လံ လၢကဟဲက့ၤန့ၣ်နီၤ. မုၢ်နံၤမုၢ်သီဘၣ်လံ လၢကဟဲက့ၤန့ၣ်တၢ် ပှၤလုၢ်ဂီၤဒီးကဘၣ်က့ၤလီၤ ဖုအ့သ့းဧၢ, တဲဝဲ ဟဲအိၣ်နဒါန့ၢ်လၢအနံၣ်လံ. ဖုအ့သ့းတဲအီၤ, သုမ့ၢ်ဘၣ်က့ၤဒီး သုတဲလၢသုကမူၤသုကမၣ်အိၣ်, သုမ့ၢ်အဲၣ်ဒိးလၢက့ၤလီၤက့ၤသုကမၣ်ဒီးက့ၤလီၤက့ၤသ့, တနာ်မ့ၢ်က့ၤဒီး သုဘၣ်မၤလၢသ့ၣ်စးတယါ. တဘၣ်တၢ်နီတမံၤဘၣ် ဒီးပပၢ်သၢဂၤန့ၣ်တဲ. တဘျီန့ၣ် ပှၤမုၢ်ဆ့ၣ်ဝါထီၣ်တၢ် ချီထီၣ်ဝဲဖုဆ့ၣ်သယီကလီပကၠီထီၣ်ဝဲဒၣ် ဖုအသ့ၣ်နီၤ, ချီထီၣ်ဖုဆ့ၣ်သယီဝံၤလံဒီး ဒ်သိးဒီး ပမ့ၢ်ဘၣ်တဲအီၤလၢ ဖိၣ်ဃဲဖးဆီဒံၣ်နီၤ. ဖိၣ်ဃဲဖးဆီဒံၣ်ဒီဖုလၢခံဂၤန့ၣ် တဲလိာ်သးဒီဖုလၢခံဂၤန့ၣ် တဲဝဲဒၣ်, တမ့ၢ်ဘၣ်ဖု ပကလဲၤဟးပၠးအီၤလၢ နီၢ်ဖီပှၢ်ပူၤအပၢ်ဒဲနီၣ်ထံၣ်ဧါ. အၢဒီးအဖုတဲအီၤ မ့ၢ်ဘၣ်လဲၤဒီးလဲၤ ယၤဒီးဖုတဲ အတဲမးတၢ်လီၢ်တၢ်ကျဲအိၣ်မးဖဲန့ၣ် ဒီးပမ့ၢ်လဲၤဘၣ်သ့ၣ်သ့ၣ်ဒီး ပကအီၣ်ဘၣ်ကြီတခီသၣ် ပနွဲၣ်သၣ်တူၢ်ရ့ၣ်သၣ် မၤအိၣ်သၣ်ယၤ. အၢဒီး ဖုတဲ ကဲပလဲၤညီထံၣ်ဧါ, ပအိၣ်ယၤဒီး ပမၤတဘၣ်ဘၣ် တဲဝဲ, ပလဲၤတူၢ်ငါလၢစီၤပၤအိၣ်တနံၤ ပအီၣ်ခံနံၤသၢနံၤ ပကလဲၤဟးဝဲလၢပှၢ်ဖိပှၢ်ပူၤတနံၤနံၤယ့ၢ်မး. ဘျီန့ၣ် အဝဲလဲၤဒီးဝဲဒၣ်န့ၣ်နီၤ, လဲၤ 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 မ့ၢ်တဲလၢဖုၣ်န့ၣ် လဲၤတုၤဝဲဒီးနီၢ်ဖီပှၢ်ပူၤ အပၢ်ကရၢၢ်န့ၣ်နီၤ, ပလဲၤတုၤလၢကရၢၢ်လီၤဒီး ကွၢ်ဝဲဒၣ်ကွဲးလီၤလ့ၣ်တဘ့ၣ်ဒီး အကစၢ်တအိၣ်ဘၣ်. ပှၢ်ကစၢ်တအိၣ်ဘၣ်နာ်က့ဒီး ဟဲဒၣ်အံၤဒီးလီၤဘဲလံနီၤ, လီၤဘဲဒီးကွၢ်ဝဲဒၣ်တခီသၣ်မၤအိၣ်သၣ်တူၢ်ရ့ၣ်သၣ်ဒီး အိၣ်ခဲလၢာ်နီၤ, ပှၢ် အကစၢ်တအိၣ်ဘၣ်နာ်က့ဒီး ပှၤကဃ့တၢ်ခွဲးတၢ်ယာ်တထံၣ်ဧါ. တၢ်လၢပှၤကညီလၢညါခါန့ၣ်နီၤ, နါစိၤလၢလီၤဘဲနာ်က့ ကလဲၤဘ့အီၣ်ရီမိၢ်ပိာ်ဂၤတၢ်တအိၣ်ဘၣ်နီၤ, တၢ်အဝဲကုၢ်ထီၣ်ကရဲကွၢ်, ပှၤဝံသးစူၤ ယကလဲၤနုာ်လၢကရၢၢ်ပူၤတဆိ ဘျီဝဲကလဲၤနုာ်လၢကရၢၢ်ဘျီန့ၣ် လဲၤတုၤလၢကရၢၢ်ဘျီန့ၣ် ပှၤတၢ်လၢပှၤသူၣ်တၢ်ပှၤဖျးတၢ်အံၤ အိၣ်ဒၣ်ကစူၤအိၣ်ဒၣ်ကစၢ် တဲဝဲဒၣ်, ခါန့ၣ်သးဟဲတၢ်န့ၣ် ဘၣ်လၢသးလီၤဘဲ ဟ့ၣ်သးတၢ်ခွဲးတၢ်ယာ် တဘျီလၢသးကလီၤဘဲသးကအီၣ်အဂီၢ်န့ၣ်, ဘျီန့ၣ်ဝဲ ဃ့ဝဲဒၣ်တၢ်ခွဲးတၢ်ယာ်ကန့ၣ် ဘျီဝဲအီၣ်ဝဲဒၣ်န့ၣ်နီၤ. ဝဲဆ့ၣ်နီၤအီၣ်ဝဲဒၣ်ဖုခံဂၤန့ၣ် အီၣ်အီၣ်အီၣ်ဝံၤဘျဲၣ်လံ, ဘျီဒီး ဟးက့ၤထီၣ်ကဒါဝဲနီၤ. ဟးက့ၤထီၣ်ကဒါလီၤဒီး ပှၤတၢ်အံၤဒီး ပကမၤကလဲၣ်နၤကဝဲ, ဖု ပဟဲဒီးတတိၢ်နီၣ်ပှၤကစၢ်ဘၣ်, ဘၣ်တၢ်လဲၤဖဲလဲၣ် တၢ်လဲၤဖဲလဲၣ်ဒီးတယာ်တဘၣ်ဘၣ်. တၢ်အံၤဒီးပမ့ၢ်က့ၤဒီးမုၢ်ကဟါလီၤနၤ ဖု ပကဘၣ်မံညီဖဲဂၤဒဲးဒီးနၤ, အၢဒီးမ့ၢ်ဒီးအဖုတဲအီၤ, တၢ်ဒီးပကဘၣ်မံလီၤကဲဃဲနၤ. တဘျီညါခဲန့ၣ် ပှၢ်ဝဲလဲၤထီၣ်ဒီးဂၤဒဲးလီၤဒီး, ပှၢ်တမ့ၢ်ဘၣ်ဒဲးဧၢ, တဲဝဲ, ဒဲး, တၢ်လၢဂၤဒဲးအိၣ်ဒီးပှၤကစၢ်အိၣ်, တဲဝဲဒၣ်, ပှၤတူၢ်အီၣ်တၢ်ဖိတၢ်လံၤဒီးပှၤကစၢ်အိၣ်, နာ်က့ပှၤကရၢၢ်ပှၤတီၤဘ့ၣ်ဒီးအကစၢ်အိၣ်, တနၤမ့ၢ်က့ၤဒီးသးလီၤဘၣ်တၢ်ကီတၢ်ခဲ သးက့ၤဒီးတသ့လၢၤဘၣ် မုၢ်ဟါတဟါညါဒီး, သးကမံညီဖဲဒဲးတဖျၢၣ်ပူၤအံၤ ဟ့ၣ်သးတၢ်ခွဲးတၢ်ယာ်နီတသီခံသီမး တဲဝဲဒၣ်. တၢ်အဲၣ်ဒိးထံၣ်မးလၢပှၤဒဲးကစၢ်န့ၣ် ပှၤဒဲးကစၢ်န့ၣ် မ့ၢ်အတၢ်လဲၤယဲၢ်ဖဲလဲၣ် တဲဝဲဒၣ်. တနၤမ့ၢ်က့ၤဒီး သးကမံညီအိၣ်ခိးနီၢ်ခံသီ, မ့ၢ်တဟးက့ၤဘၣ် တူၢ်တူၢ်ဒီးသးကဘၣ်က့ၤလၢသးလီၢ်သးကျဲယဲၢ်လီၤ တဲဝဲ. တဘျီန့ၣ်ဝဲမံထီၣ်ဝဲပှၤဒဲးန့ၣ်နီၤ, ပမ့ၢ်ဘၣ်တဲယၤလဲၣ် ဒ်သိးလၢနီၢ်ဖီပှၢ်ပူၤန့ၣ် အပၢ်ဃီဒီး, ပှၢ်မုၢ်ဝါထီၣ်ချီထီၣ်ဖုဆ့ၣ်သယီဝံၤ, ဘျီဒီးကလီၤထီၣ်ပကၠီထီၣ်ဝဲဒၣ် ဖုအသံးဝံၤဘျီဒီး, ဟးက့ၤဝဲဒၣ်န့ၣ်နီၤ ဘျံးခိၣ်ဟးက့ၤ ဟးက့ၤ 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 ဟးက့ၤ, ပှၢ်လၢဟးက့ၤပာ်ဒီးချ့တကဲးနၤတဲဝဲ ဟးက့ၤ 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 ပှၢ်တၢ်မုၢ်ကဟါခီယဲၢ်လီၤနီၤ, မုၢ်ကဟါဘျီဒီးဟးက့ၤတုၤညီလၢဒဲးယဲၢ်လီၤ. ဟးက့ၤတုၤဒဲးဒီးတချုးနုာ်လၢဒဲပူၤဒံးဘၣ်နီၤ, တချုးနုာ်လၢကရၢၢ်ပူၤဒံးဘၣ် ကနၣ်ပှၤသီၣ်လၢဒဲလိာ်န့ၣ် ကလဲၣ်နီၤ, ဒဲးတဖျၢၣ်ဒီး အကွဲးလီၤဒီးလ့ဒီးလဲၣ်မိၢ်မိၢ်နီၢ်နီၢ်ဒီးမတၤတဂၤလဲၣ်, ပှၤဝဲဒီးကဘၣ်မ့ၢ်လၢပှၤအၢပှၤသီလီၤ မ့တမ့ၢ်ပှၤအၢပှၤသီဘၣ်ဒီး တဟဲကြီလၢဒဲးဘၣ်. တဘျီညါခဲန့ၣ် ကဲ, တဲ ပၢ်ဒိၣ်ပၢ်ဆံး, ကဲ, ခီဝးဝး တဲပတရံးဝးဝး, ပကက့ၤနုာ်ဘျီဃီလီၤ. တဘျီန့ၣ် ကနုာ်ဖဲကျဲပိာ်လီၤတရံးဝဲဒဲလၢန့ၣ်ဝးဝးန့ၣ်နီၤ, ဘျီန့ၣ်က့ၤကကၠီ ကကၠီ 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 ကကၠီဝဲ, က့ၤကၠီဝဲအိၣ်ဘူးဘူး ဖဲဒဲးန့ၣ်ဂၤနၢၣ်ဂၤနၢၣ်နီၤ ဝဲဒဲလၢန့ၣ်ဝးဝးနီၤ. တဘျီညါခဲန့ၣ် ပှၤဒ်သိးဒီးဖိၣ်ဃဲဆီဒံၣ်ဃီဒီး တဲဝဲဒၣ်တၢ်န့ၣ်နီၤ, တဲဝဲဒၣ်ပှၤအံၤ ဒီး ဖါတံၢ်နီၢ်ဖီပှၢ်ပူၤအပၢ်တဂၤဒီး မ့ၢ်တၢ်လဲၤတၢ်က့ၤဖဲလဲၣ်ဒီး သးခွါမုၣ်နီၢ်ဖီပှၢ်ပူၤ, ဒီးဖါတံၢ်ပှၢ်ဘီခီၣ်တဂၤ ဖါတံၢ်ဘီခီၣ်တဂၤ ဖါတံၢ်ပှၢ် တထံၣ်ဟးက့ၤဘၣ် မ့ၢ်တၢ်လဲၤဖဲလဲၣ် လဲၤဃုအီၣ်လၢဃါအီၣ်ဒီးပီၢ်တုၤလၢဘၣ်မံတီၢ်ဒီးမ့ၢ်ယဲၢ်ပၠးလီၤနၤ. ပှၤဝဲကနၣ်ဝဲသၢဂၤန့ၣ် တၢ်န့ၣ်ဖိၣ်ဃဲဆီဒံၣ်မးနၤ. ဘျီန့ၣ်ဝဲက့ၤလိၣ်ဖျါလီၤအသးန့ၣ်နီၤ. က့ၤလိၣ်ဖျါသးလီၤဒီးပှၤ တဲဝဲတမ့ၢ်ဘၣ် ပ ဖိဒိၣ်ဆီဒံၣ်, ဒီးနဟဲမံလၢယါလီၤ. တမ့ၢ်ဘၣ်ဖါတံၢ်ဧၢ တဲဝဲဒၣ်, သးဟဲဒၣ်အံၤ မုၢ်ထူၣ်မုၢ်ဃ့ၢ်ဒီး သးဆိကမိၣ်လၢသးဟဲအိၣ်တကိးနၤ, တနၢ်မ့ၢ်က့ၤဒီး သးတမ့ၢ်လၢသးဟဲအၢသးဟဲအသီဘၣ် တဲဝဲဒၣ်. လိၤလိၤလၢသးကနုာ်လီၤနကရၢၢ်ပူၤ, လိၤလိၤလၢသးကအီၣ်နတၢ်သူတၢ်သၣ်န့ၣ် သးဃ့တၢ်ခွဲးတၢ်ယာ်မုၢ်နီၤ, လိၤလိၤလၢသးကမံလၢနဒဲန့ၣ် သးဃ့တၢ်ခွဲးတၢ်ယာ်မုၢ်နီၤ, တနၢ်မ့ၢ်က့ၤဒီး ဆိကမိၣ်ကမၣ်သးနီတကၠိၢ်တဂ့ၤ. ဘၣ်တၢ်နီတမံၤဝဲလဲၣ် တဲဖိဒိၣ်ဖိၣ်ဃဲ တနၢ်မ့ၢ်က့ၤဒီး လၢဖးက့ၤနၢ်ဟူလၢကရၢၢ်ချၢန့ၣ် လၢတီၤချၢန့ၣ်ဒီး ပဆိကမိၣ်လၢပှၤအၢပှၤသီ ဒီးဖးက့ၤကဝဲညီဒဲတဖျၢၣ်အံၤ တၢ်ပတထံၣ်မဲာ်သ့နါဘၣ်ဒီး ပဖီၣ်နကလုၢ်အီၤဒီးတဘၣ်ကဘၣ် တဲဝဲဒၣ်. ဒီးဘၣ်တၢ်နီတမံၤဘၣ် တဲဖါတံၢ်ဧၢ. တဘျီညါခဲန့ၣ် အဝဲက့ၤထီၣ်ဝဲဒၣ်န့ၣ် က့ၤထီၣ်လီၤတတၢ်ဆ့ၣ်နီၤ တဲနံၤဒၣ်တၢ်ပျၢ်ဖိလီၤန့ၣ်အ့ၣ်, တဲဝဲဒၣ်တအီၣ်ဘၣ်မ့ၤအီၣ်ဘၣ်ထံဒံးဒီး ဖီထီၣ်မ့ၤဖီထီၣ်ထံဒီး ဒီးဆီဒံၣ်ဟီဒီး ဖိၣ်ဃဲဆီဒံၣ်ဟီဒီးတဲအီၤတံၢ်ဧၢ, ယဖီမ့ၤဒီး ယဖီတဘူၣ်ဒံးဘၣ်တၢ်မုၢ်ကီၢ်န့ၣ်, ယအီၣ်ညါနတကွံသူနကွံသၣ်အံၤ တၢ်ယမိၣ်သးမ့ၤနီၤ ယကွၢ်နမုၢ်သးဒ်အိၣ် တၢ်မနုၤယဖီဒီးတဘူၣ်ဘၣ်. ဘၣ်တၢ်နီတမံၤဝဲလဲၣ်, တံၤတဲဒီး နမ့ၢ်ဟဲဂ့ၤဟဲဝါန့ၣ်, ဘၣ်ဃးလၢသးဒဲတဂၤမ့ၢ်ဟဲဂ့ၤဟဲဝါန့ၣ်, တဘၣ်တၢ်နီတမံၤဘၣ်, မ့ၢ်ဟဲလၢအၢသီဒီးတသ့ၣ်ညါမး သးဒဲန့ၣ်, တနၢ်မ့ၢ်က့ၤဒီးသးမၢလီၤကိးထွဲအီၤယနၤယလီၤ တဲဝဲသးဒဲအံၤ သးကးကွဲးပာ်အီၤတကဲးတမှဲက့ၤ, တနၢ်မ့ၢ်က့ၤလၢပှၤမ့ၢ်ဟဲလၢအအၢသီသီန့ၣ် ဟဲဖဲတီၤချၢန့ၣ်, အတၢ်တယာ်ဝဲဘၣ်လီၤ, တဲပမ့ၢ်အိၣ်လၢသးမ့ၢ်အိၣ်လၢဒဲန့ၣ် သးတယာ်ဘၣ်လီၤ. အဝဲန့ၣ် ဟဲမ့ၢ်တုၤမ့ၢ်တီၤထံးန့ၣ် သးတယာ်ဘၣ်, အကစၢ်န့ၣ်ကတယာ်လီၤသးဘၣ်လီၤ တဲဝဲ, မ့ၢ်ပှၤဟဲအၢဟဲသီန့ၣ် တဘျီန့ၣ်တၢ်ဆီဒံၣ်န့ၣ် ပှၤကညီလၢခွံယလီၤ. တဖိဖီထီၣ်ဝဲမ့ၤဖီထီၣ်ထံတၢ် လဲၤမၤဝဲဒီးတၢ်ဒိးတၢ်လၣ်န့ၣ် မုၢ်နၤနာ်က့, တၢ်ဖဲဒဲကီၢ်ထံးန့ၣ် တၢ်သူတၢ်သၣ်တၢ်ဒိးတၢ်လၣ်အိၣ်နီၤ. တဖိတိၢ်လီၤ မိၢ်ဂ့ၤသၣ် မိၢ်ဂ့ၤသူမိၢ်ဂ့ၤသၣ်, ဒီးတိၢ်ခိၣ်သၣ်မတၤသၣ်နီၤ, အီၣ်ဝဲကန့ၣ်န့ၣ်နီၤ. တဘျီညါခဲန့ၣ် ဖီဝဲဝံၤဝဲတ့အီၣ်အီၣ်ဝဲဝံၤလံ, အီၣ်ဝဲအီၣ်ဝဲဝံၤဘျီဒီးတၢ် ဆ့ၣ်နီၤဝဲတဂၤတဂၤအီမီခွါ, တဲနံၤကီၢ်ကးထီၣ်စံးဝဲဒၣ်ပှၤဆီဒံၣ်န့ၣ် တဲဝဲစံးဝဲဒၣ် နီၢ်ဖီပှၢ်ပူၤဒီးပၢ်န့ၣ် တဲမ့ၢ်ဘၣ် ဖါတံၢ်ဧါ, မ့ၢ်သုလဲၤသုက့ၤယဲၢ်ဖဲလဲၣ်, သုလီၤမၢ်မၤပြးလီၤတမ့ၢ်ဘၣ် တဲဝဲဒၣ်, ဖါတံၢ်ဒုးကတဲနၤလၢယိယိတီတီလီၤတဲဝဲ. ဖါတံၢ်ဒုးအိၣ်ဒၣ်အံၤဒုးပိၢ်တဘၣ်ဘၣ်, ဖါတံၢ်န့ၣ်ကလဲၤဃုဘၣ်သးတၢ်ပ့ၢ်ညၣ်ပီတ့, ဖါတံၢ်န့ၣ်မ့ၢ်သ့ဘၣ်ကီးတၢ်ပ့ၢ်ညၣ်ပီတ့တပှၢ်ပှၢ်ဘျီဒီး ဒ်သိးဒီးစီၤပၤန့ၣ် အတၢ်မၤဒိးတၢ်မၤကၣ်န့ၣ်, မၤဒိးသးဝံၤလံ သးကဘၣ်မၤကၣ်က့ၤလီၤ. သးမ့ၢ်တမၤကၣ်ဘၣ်ဒီး ဒ်သိးဒီးသးလီၤသးကမၣ်တတိၢ်ဘၣ်လီၤ. ဒီးဖါဆီဒံၣ်အီၤဒုးတဲဒုးမ့ၢ်ဝဲယၤဖါတံၢ်, အမ့ၢ်ယဃဲဒီး ဒီးနသုလဲၤဖံးလိလဲၤမၤလိတၢ်န့ၣ် တဲဘၣ်ပျးယၤယ့ၢ်မး တဲဝဲဒၣ်. ယအဲၣ်ဒိးလဲၤမးတဂၤယ့ၢ်မး, ဒီးယဲဒၣ်အံၤ ယတသ့တၢ်နီတမံၤဘၣ်. ယတသ့တၢ်နီတမံၤဘၣ် တဲဝဲဒီး, ယမ့ၢ်သ့ယ့ၢ်ကီးဒုးတနီၤနီၤဒုးဒီး ကကိညၢ်ဝဲတကဲးဒ်သိးဒီးနဟးလၢတၢ်ဃုမဲာ်ကျါ, နဆ့ကၤမ့ၢ်တီၢ်ခံကထၢသၢကထၢဒီး တၢ်ဃုမဲာ်သ့ၣ်ဘၣ်ဆဲးန့ၣ်တနၢၤဘၣ်. မ့ၢ်ဘၣ်ဆဲးတဘၣ်ဝဲဆ့ကၤန့ၣ်ဒီး တဘၣ်ဝဲဘ့ၣ်ဘၣ်ဒီးကိညၢ်ဝဲတကဲး. အအံၤဒီးဒ်သိးဒီးတၢ်ဟးဘ့ၣ်ဆ့ဒ့ တၢ်ဃုမဲာ်မ့ၢ်ကွၢ်ဒီးဖျိလၢညၣ်ကိးထံၣ်ထံၣ်ယၤဘျီဒီး ဒ်သိးဒီးတၢ်ကြီကဒၢတအိၣ်ဘၣ်ဘျီဒီး နးကစၢ်တကဲးတဲဝဲ. တဲဝဲနီၢ်ကီၢ်ဧါ, ဖိဒိၣ်ဆီဒံၣ်, နီၢ်ကီၢ် တဲဝဲဒၣ်, မ့မ့ၢ်နမ့ၢ်လိၣ်ဘၣ်လီၤကီၢ်ဃီန့ၣ်, အအံၤန့ၣ် နမ့ၢ်လဲၤနီၢ်ကီၢ်ဃီန့ၣ်, ဖါတံၢ်ကနဲၣ်နၤကျဲအံၤ လဲၤတီတီကျဲဝဲ ဖါတံၢ်ကျဲန့ၣ် လဲၤထီၣ်ကျဲတၢ်တဘိအံၤလီၤ တဲဝဲ. ဘၣ်ဃးလၢဖါတံၢ်ဟဲက့ၤမဟါဒုးနလဲၤဒုးနဘၣ်ထံၣ်ဒံးဖါတံၢ်အလီၢ်ဒံး, အလီၢ်ကဘၣ်ပျူၤဒံးကဲကဲဒံး, နလဲၤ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 ပျၢ်ထီၣ်ကျဲန့ၣ် တိၢ်ဒီးအ့သ့းတပၤ, အ့သ့းတပၤန့ၣ်လီၤ. အ့သ့းန့ၣ် လါဃၣ်ဃိၣ်ဃၣ်ဃၢၤတအိၣ်ဘၣ်. အ့သ့းအိၣ်တပၤဖဲန့ၣ်လီၤ. ဖဲလ့ဖးဒိၣ်ခီၣ်ထံးန့ၣ်လီၤ. အ့သ့းတပၤဒုးအသ့တၢ်လၢာ်လီၤ. ဘၣ်ဃးလၢတၢ်ဂ့ၤတၢ်ဝါတၢ်အၢတၢ်သီမတၤဒုး အဝဲသ့ၣ်ညါလၢပျီ ကတဲပျးနၤလၢပျီလီၤ. ဂ့ၤလံ, ဖါတံၢ်တဲမ့ၢ်ကန့ၣ်ဃီဒုး ဂ့ၤလံ, သးကလဲၤလီၤတဲဝဲ. ပှၤတဲဒၣ်ဖု လဲၤလၢနဲတဂ့ၤ, နဲဒၣ်နသးပှၢ်လံ နအိၣ်ညီဖဲအံၤထံၣ်, သးဝဲသးကလဲၤတဂၤလီၤ. အဖုတဲအီၤဒီး မ့ၢ်ကန့ၣ်တကန့ၣ်, ဒ်သိးဒီးနီၢ်ဖီပှၢ်ပူၤန့ၣ် တဲအီၤဖု, တဘၣ်လိၣ်လဲၤဘၣ်လိၣ်က့ၤလၢၤဘၣ် အိၣ်ဖဲဒဲအံၤန့ၣ်, နသးပှၢ်လံ နက့ၤလၢန့ၣ်နက့ၤန့ၣ် တမ့ၢ်လၢနတၢ် ပှၤကကွၢ်ထွဲနၤတအိၣ်နီတဂၤဘၣ်, အိၣ်ဖဲန့ၣ် သးကကွၢ်ထွဲဝဲဒၣ်ဝဲနၤ, အိၣ်ဒီးသးပၢ်ဒိၣ်ဒီးသးပၢ်ဆံးအံၤ တဲဝဲ. ဒီးဖါဆီဒံၣ်အဖုအီၤဒုး အိၣ်တီဖဲန့ၣ်န့ၣ်နီၤ အိၣ် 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 တဲယ့ၢ်တမီၢ်လဲၣ်နီၤ ပမ့ၢ်ဘၣ်တဲဒီးလၢ စီၤပၤန့ၣ်နီၤ စီၤပၤန့ၣ် ပှၤအဝံအမီၢ်န့ၣ် ဒွးတၢ်ဘၣ်အံၤမးနီၤ ဒွးတၢ်ဘၣ်ဘျီဒုး ပှၤ ဒ်သိးဒီး ဒွးဝဲဒၣ်န့ၣ် အဝံအမီၢ်န့ၣ် ဒွး ဒွး ဒွးဝဲဒၣ်န့ၣ် ဘၣ်ဃးဒီးလၢပှၤဖုပှၢ်ဒုးအိၣ်န့ၣ် အဖိမုၣ်တဂၤဒုးမုာ်နီၤလံ အဝဲန့ၣ်တကိးန့ၣ် အါထီၣ်တဂၤ တဘျီန့ၣ်ဒ်သိးဒီး နီၢ်ဖီပှၢ်ပူၤပာ်လီၤဒုး ပှၤ အဲၣ်ဒိးသ့ၣ်ညါဝဲတၢ်ထူတၢ်ဂ့ၢ်တၢ်ဂ့ၢ်တၢ်ကျိၤန့ၣ်နီၤ စီၤပၤန့ၣ်မ့ၢ်အပိၢ်စၢ်မၤသးကလဲၣ်ကလဲၣ်နီၤ တၢ်ပျဲလီၤထီၣ်ခံဝဲဒီဖိပၢ်သၢဂၤန့ၣ် ဒ်သိးဒီးဖါဆီဒံၣ်အဖုအီၤဒုး ကမၢလီၤဝဲဒၣ်ဖုအိၣ်ခိးဒဲးအီၤ ဝဲဒၣ်ပကလဲၤလီၤ ပကလဲၤလီၤဟးလၢစီၤပၤဝ့ၢ်ပူၤတပျၢ် ဘၣ်တၢ်နီတမံၤဘၣ် တဲဝဲ သုမ့ၢ်လဲၤဒီးလဲၤစ့ၢ်ကီး တနၤမ့ၢ်က့ၤဒုး သုမ့ၢ်လဲၤဒီး ပျီန့ၢ်သးတီၢ်သးဒဲမးဒီးမူမူနီၢ်နီၢ် ခဲကီးဒီးပှၤအၢပှၤသီကဟဲဘၣ်ဖုး တဲဝဲ ဘၣ်တၢ်နီတမံၤဘၣ် ဖုဧၢ တဲပသးမ့ၢ်လဲၤလီၤန့ၣ် တဘၣ်ကိၢ်ဘၣ် တဘျီညါခဲန့ၣ် နီၢ်ဖီပှၢ်ပူၤန့ၣ် သ့ၣ်ဒၣ်ဝဲသး လၢပှၤဖှီၣ်ဖိယာ်ဖိ တၢ်ကဖှီၣ်ဖိယာ်ဖိနီၤ ကူထီၣ်နံၣ်လၢအဆ့လၢအညၣ် ထဲလၢအညၣ်ကိးဂၤဒဲး ဒီဖိပၢ်သၢဂၤန့ၣ် ထဲလၢညၣ် ထဲလၢညၣ်လီၤန့ၣ် ပျဲလီၤထီၣ်ခံလွဲၢ် လၢစီၤပၤဝ့ၢ်ပူၤန့ၣ်နီၤ ပှၤကၠီထီၣ်ဝဲဒီးစ့ဘၣ်ဒီးစ့ကိးယၤဒီးတဆံခံဆံနီၤ ဘျီန့ၣ်ဟးဃုယီၤစီၤဝဲသးဒ်သိးဒီးတကျၢၤတခီဘၣ် ဟးကွၢ်ဝဲတၢ်ရီရၣ် ရီရၣ်န့ၣ်နီၤ ရီရၣ် ရီရၣ်ဟးဝဲဂၤပၤ ဂၤပၤန့ၣ်နီၤ ပှၢ်ဟးကွၢ်ဝဲဒၣ်စီၤပၤဒီး ပှၢ်ပျဲၢ်မိၢ်ကံမးယၣ်တကျးဒုး ပှၢ်သ့ထီၣ်သးတီတီတၢ်တၢ်ဒီးကျိဘိသ့ၣ်နါတဃဲဒီးဒီဒုးပှၢ် ဘျီညါခဲန့ၣ် ဒီဖိပၢ်သၢဂၤန့ၣ် ဟးကွၢ်တၢ်ဝး ဝးဝးနီၤ ဟးကွၢ်တၢ်ဝး ဝးဝးလီၤဒီး ဟးဝဲဒၣ်တကုၤလၢာ်လံနီၤ သ့ၣ်ညါဝဲဒၣ်ဟးကွၢ်နီၣ်ပာ်ဝဲကျဲပိာ် ကျဲစံၣ်ထီၣ်ကျဲနုာ်လီၤကျဲန့ၣ် ဟးထီၣ်ပှဲၤဘိပှဲၤဘိ ကျဲနုာ်လီၤပှဲၤဘိပှဲၤဘိနီၤ ဘျီန့ၣ် ဒီဖိပၢ်သၢဂၤန့ၣ် ဟဲက့ၤတိၢ်ဖှိၣ်လိာ်သးလၢ တၢ်ဃၢၤထံးတၢ်အီၣ်လီၢ်န့ၣ်နီၤ လၢပှၤအီၣ်မ့ၤလီၢ်ဒ်သိးဒီးပှၤဆါတၢ်လီၢ်တလိၣ်ယဲနီၤ ပှၤဆါကိၣ် ပှၤဆါနီၤဒ်သိးပှၤဆါကိၣ်တယိာ်ဧါနီၤ ဒီဖိပၢ်သၢဂၤဟဲက့ၤတိၢ်ဖှိၣ်လိာ်သးဝဲန့ၣ်လီၤဒီး ဟဲက့ၤအီၣ်ဝဲဒၣ်ဖဲန့ၣ်န့ၣ်နီၤ ဆ့ၣ်နီၤအီၣ်ဝဲဒၣ်လၢ စီၤပၤဝ့ၢ်ဃၢၤန့ၣ် ဒ်သိးအဝ့ၢ်ပူၤတဝ့ၢ်ပူၤ ဒၣ်ဝဲန့ၣ်လၢဝ့ၢ်ဃၢၤတကဲးနီၤ ဆ့ၣ်နီၤအီၣ်ဝဲဒၣ်ပြဲး ပြဲးပြဲးန့ၣ် တဲတၢ်ဆံးကီးလီၤ ဒီဖိပၢ်သၢဂၤန့ၣ်နီၤ တဲလိာ်သးမၤသးလီၤ နဟးကွၢ်တၢ်ဂ့ၢ်တၢ်ကျိၤ အတၢ်ဂ့ၢ်တၢ်ကျိၤဒီး တဲဝဲထံၣ်ညါခဲဒီး ထံၣ်နီၣ်ပာ်အကျဲအပူၤမတၤလၢာ်လံ ဘျီညါခဲန့ၣ် အီၣ်တၢ်ဝံၤဘျီန့ၣ် က့ၤထီၣ်ဝဲဒၣ်နီၤ ပျဲထီၣ်ခံသၢဂၤန့ၣ် က့ၤတုၤဒီးဝဲဒၣ်လၢအဒဲန့ၣ်နီၤ က့ၤတုၤလၢအဒဲလီၤဒုးတၢ် လၢန့ၣ်ခီဒုး ဖုဆီဒံၣ် ဖီပာ်မ့ၤဖီပာ်ထံဝံၤ မူမူနီၢ်နီၢ်လံနီၤ ပှၤပမ့ၢ်ဘၣ်တဲဒ်သိးလၢစီၤပၤန့ၣ်နီၤ ပမ့ၢ်ဘၣ်တဲဒ်သိးလၢစီၤပၤန့ၣ် အဝံန့ၣ်နီၤ အဝံန့ၣ် ပှၤဒွးတၢ်ကိးမုၢ်နံၤလီၤ ဘၣ်ဒီး ဒွးတၢ်ကိးမုၢ်နံၤလီၤ ပှၤန့ၣ် ဒွးတၢ်ဒုးပှၤတလံၣ်မုၢ်လံၣ်မးနီၤထံၣ်ဘၣ် ဒွးဒွးန့ၣ် စးထီၣ်မ့ၢ်လၢ နီၢ်ဖီပှၢ်ပူၤဒီးပၢ်န့ၣ် ဝဲဒွးဝဲဒၣ်န့ၣ် တၢ်လဲၤမၤလိတၢ်လၢအ့သ့းအိၣ် လဲၤမၤလိလၢအ့သ့းအိၣ်န့ၣ် ဟးက့ၤလံ ဟးက့ၤလံ ပှၤတၢ်တနံၤညါဝဲဒွးတၢ်ဒွးန့ၣ်လီၤဘၣ် ပှၤဒီဖိပၢ်သၢဂၤန့ၣ် ဟဲလီၤလၢဝ့ၢ်ပူၤမးနၤ ပှၤတဂၤဝဲတဲဘၣ်စီၤပၤလီၤနၤ ဝဲတဲဘၣ်မိၢ်ကံမးယၣ်န့ၣ် ဘျီညါခဲန့ၣ် ဝဲကိးထီၣ်မိၢ်ကံမးယၣ်လီၤဒီး မိၢ်ကံမးယၣ်န့ၣ် လဲၤထီၣ် ဝံတဲအီၤ တၢ်တမ့ၢ်ဘၣ် တၢ်တနံၤညါအံၤ ပှၤဒီဖိပၢ်သၢဂၤန့ၣ် အတၢ်ဟဲလီၤအီၣ်တၢ်ဖဲ ဝ့ၢ်ပူၤလီၤ ဟးဆှၣ်ဝ့ၢ်ခိၣ်ဝ့ၢ်ဃၢၤဒီးဝးလၢာ်လံ ခါန့ၣ် အိၣ်ဒံးဖဲမုၢ်ဆါအံၤလီၤ နဃုတရံးဘၣ်ထံၣ် တဘျီညါခဲန့ၣ် ပှၤကိးထီၣ်ဝဲဒၣ်မိၢ်ကံမးယၣ်ပျဲၢ်ဘီၣ်န့ၣ် အိၣ်ခိးဝဲဒၣ် ကျဲကြဲးပီးန့ၣ်နီၤ တကးပီးန့ၣ် ပှဲၤပီးလဲၣ်န့ၣ် ဝဲခိးတ့ၢ်ဝဲကိးကပီၤဒဲးလီၤနီၤ ပှၤကညီန့ၣ် မ့ၢ်ဟဲက့ၤတဂၤဂၤဝဲစံး ဟဲက့ၤတဂၤဂၤဝဲစံး တၢ်လၢဝ့ၢ်ခိၣ်ဝ့ၢ်ပူၤဒီးပှၤလဲၤ လ့ၣ်ထီၣ်လ့ၣ်လိၤဒုးအါယလဲၣ်နီၤ ဘျီညါခဲန့ၣ် အဝဲစံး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 ပှၤမုၢ်ဟါနီၤ မုၢ်ဟါလီၤဒီးပှၤဝဲပ့ၤကျဲခရိလီၤနီၤ နၣ်ရံၣ်ဘၣ်လီၤဒီးပ့ၤကျဲလီၤ ပ့ၤကျဲလီၤဒီး ပဝဲက့ၤကးဒီးဝံန့ၣ် ကဲဝံဒွးတဝၢ်မး က့ၤထီၣ်တလၢလံဧါ မ့ၢ်အိၣ်အမံဘၣ်ဖဲဝ့ၢ်ပူၤယၤ ဘျီန့ၣ်ဝံန့ၣ် ဒွး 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 ပှၤ သုလဲၤန့ၣ်တချုးခံဘၣ် တဲက့ၤထီၣ်တလၢလံ ပှၤ မ့ၢ်ကၠီပၤန့ၣ် တကျါထးခိၣ်ထးလၢနနီၤ ဘျီန့ၣ်ဒ်သိးဒီးကၠီပၤပျဲၢ်န့ၣ်လၢအအၢအၢသီသီအိၣ်တဂၤခံဂၤယ့ၣ်နီၤ, တၢ်လၢကၠီပၤတဂၤန့ၣ် ပမ့ၢ်ဘၣ်တဲယၤလၢ ဘၣ်ဒီးအဖိအလံၤတအိၣ်နီတဂၤဘၣ်နီၤ. ဝဲလဲၤတဲဝဲဒၣ်အပျဲၢ်န့ၣ် အပျဲၢ်န့ၣ်ဒီးလၢအပျဲၢ်ခီၣ်ထံးန့ၣ်အိၣ်ခံဂၤ, ပှၤပျဲၢ်ခီၣ်ထံးအိၣ်ခံဂၤန့ၣ် အဝဲမၢဝဲဒၣ်ဝံမီၢ်လၢမၤန့ၢ်အီၤလၢဘၣ်ဃးဒီးလၢ တၢ်လၢတကြၢးတဘၣ်ဘၣ်န့ၣ်နီၤ, မၤန့ၢ်ဝဲဒၣ်ဟီၣ်ခိၣ်ကဖံး မၤန့ၢ်ဝဲဒၣ်ကွီၢ်ဃီၤကွဲကဲနၢ်မတၤန့ၣ်နၤနီၤ, ဝဲကၢန့ၢ်ဝဲဒၣ်တၢ်ဂီၤတၢ်ဖီၣ်န့ၣ် ပျိးဝဲဒၣ်ဒီးသူၣ်ဒီးသးန့ၣ် ပျိးဝဲဒၣ်ဒီးသူၣ်ဒီးသးန့ၣ် ဒုးအီၣ်ဝဲဒၣ်လၢတၢ်သွံၣ်တၢ်သွဲန့ၣ် ကဲထီၣ်ဝဲဒၣ်လၢတၢ်တဂ့ၤတၢ်တဝါဘၣ်နီၤ. ဝဲဒုးအီၣ်ဒီးစုသွံၣ်ဧါ ဒုးအီၣ်ဝဲဒၣ်ခီၣ်သွံၣ်ဧါ ဒုးအီၣ်ဝဲဒၣ်ဒီးတၢ်သွံၣ်ကိးကလုာ်ဒဲးလီၤနီၤ. ဒ်သိးဒီးပှၤမၤအီၤတန့ၢ်ဘၣ်နီၤ. အဝံအမီၢ်န့ၣ် ကဲဝဲဒၣ်သရၣ်လၢဒိၣ်တဂၤယ့ၣ်လီၤ, သရၣ်လၢမၤတၢ်သ့တဂၤယ့ၣ်လီၤနီၤ ဝံမီၢ်န့ၣ်. ဘၣ်ဃးလၢဝံမီၢ်န့ၣ်မၤန့ၢ်အီၤ တၢ်လၢ ကၢန့ၢ်ဝဲဒၣ်ကျီၢ်ဂီၤ ပနၢ်ဂီၤ ဘီၣ်သိၣ်ဂီၤ ကဆီဂီၤ တၢ်မုၢ်ဃၢ်ဂီၤကလုာ်ဒၣ်ကလုာ်နီၤ. ဘၣ်ဃးဖဲအိၣ်စီၤပၤခီၣ်ထံးတဂၤန့ၣ် အဝဲလဲၤတဲဝဲဒၣ်စီၤပၤန့ၣ်, စီၤပၤနကဲလၢစီၤပၤလံ နတကျၢၤနတခီဘၣ်, ပှၤကူၣ်သံပှၤကူၣ်ဆါနၤတဘၣ်ဝဲလံ နတကျၢၤနီတမံၤဘၣ်. အဝဲမၤသံဝဲဒၣ်စီၤပၤန့ၣ်နီၤ. တုၤလၢမၤသံကွံာ်စီၤပၤဘျီဒီး စီၤပၤဟီဒုးတၢ်ဝဲဒ်သိးဝဲအီၣ်ဘၣ်ဘီၣ်သိၣ်ညၣ်ဝံၤလီၤဒီး အဝဲသးဂ့ၤထီၣ်လံနီၤ, ဖဲတိၢ်ခါဒီး အဝဲသးအၢ ဝဲသးအၢဘျီဒီး ဝဲအီၣ်ဘၣ်ဘီၣ်သိၣ်ညၣ်လီၤ ဝဲသးဂ့ၤထီၣ်လံ. ဝဲသးဂ့ၤထီၣ်ဘျီဒီး ဝဲတဆိကမိၣ်ဆိကမးနီတကၠိၢ်ဘၣ်နီၤ. ဒ်သိးဒီးအပျဲၢ်မိၢ်ကံမးယၢ်ဖဲခီၣ်ထံးတဂၤခီဒီး ကဲထီၣ်ဝဲဒၣ်ပှၤအၢပှၤသီန့ၣ် ကွၢ်စီၤပၤတမုာ်ဘၣ်ဘျီဒီး ဝဲမၤသံဝဲဒၣ်စီၤပၤန့ၣ်နီၤ. တုၤမ့ၢ်လၢအမၤသံစီၤပၤဝံၤဘျီဒီး ကဲ ပျဲၢ်ဖိပျဲၢ်လံၤ လဲၤမၤဘၢကွံာ်, လဲၤခူၣ်လီၤကွံာ်. ဘျီညါခဲန့ၣ် ပှၤလဲၤခူၣ်လီၤဘါဘၢဝဲဒၣ်န့ၣ်နီၤ, ပှၤလဲၤခူၣ်လီၤဘါဘၢလီၤဒီးတၢ် ဒ်သိးစီၤပၤမါဃီဒုးဟီၣ်ဝဲဒၣ်န့ၣ်နီၤ. စီၤပၤမါဟီၣ်လီၤဒီးတၢ် အပျဲၢ်မိၢ်ကံမးယၢ်တဂၤန့ၣ် တဲအီၤ တဘၣ်ဟီၣ်နီတကဲဘၣ်, အခါန့ၣ် နၤန့ၣ်ဘၣ်ကဲက့ၤယမါလီၤ, ယမါအိၣ်နာ်က့ နဘၣ်ကဲယမါလီၤ, စီၤပၤမါ ယဘၣ်ကဲက့ၤစီၤပၤအခါန့ၣ် ခါန့ၣ်ယတကဲစီၤပၤဒံးဘၣ်. ယဒုၣ်ယဒါမ့ၢ်တသံဘၣ်န့ၣ် ယတကဲစီၤပၤဒံးဘၣ်. စီၤပၤန့ၣ် အလီၢ်တဂၤဘၣ်အိၣ်ကလီလီဖဲန့ၣ်လီၤ. တၢ်တထီၣ်ဒံးဘၣ်. တၢ်ကမၤသးဒုၣ်သးဒါမ့ၢ်ပိာ်မး တၢ်ကထီၣ်က့ၤစီၤပၤ, တဲဝဲဒၣ်စီၤပၤမါ, စီၤပၤမါဝဲဒီးမၤတဘၣ်ဒီးပျံၤဘၣ်ဝဲဒၣ် အပျဲၢ်မိၢ်ကံမါယၢ်တဂၤနီၤ, ပျံၤဘၣ်ပျဲၢ်မိၢ်ကံမါယၢ်က့ၤနီၤ, နဘှါဝဲဒီးတအိၣ်ယံၤဘၣ် ကစၢ်သးဆံးက့ၤနီၤ, အဖိလံၤအီၤတအိၣ်နီတဂၤဘၣ်နီၤ. ဒီးဘျီန့ၣ် ပှၤဝံမီၢ်န့ၣ် မၤန့ၢ်အီၤ တၢ်ဖိတၢ်လံၤဒ်အကလုာ်ဒၣ်ကလုာ်န့ၣ်နီၤ. တဘျီညါခဲန့ၣ် ဝဲဒွးဝဲဒၣ်ဝံတဲ နဒွးဝဲထံၣ် ခါဒုးယပာ်ဒိၣ်ယပာ်ထီနၤမုၢ်နီၤလီၤ. ယမ့ၢ်ထီၣ်စီၤပၤန့ၣ် နကဘၣ်အိၣ်ဝဲယခီၣ်ထံးလီၤ. နဒွးတၢ်ဘၣ် နမၤတၢ်သ့ခဲလၢာ် နဒွးဝဲ ပှၤတဒူၣ်ဖိထၢဖိန့ၣ် မ့ၢ်အိၣ်တၢ်လီၢ်ဖဲလဲၣ်တပၤလဲၣ် ဒွးဝဲတထံၣ် sorry နီၤ. တဘျီန့ၣ် ဝံမီၢ်န့ၣ် ဒွးယဲလီၤနၤ, ဒွး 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 ပှၤတဲဝဲဒၣ် တၢ်ဒွးဒီး မ့ၢ်နကမၣ်ဒီး ပှၤန့ၣ်အိၣ်လၢမုၢ်နုာ်တပၤ, အိၣ်လၢမုၢ်နုာ်တပၤန့ၣ် အိၣ်ဘူးဒီးလ့ဖိတဖျၢၣ် ကစၢၢ်ဖးဒိၣ်ခံဖျၢၣ်ကဆိပူၤအိၣ်ဒီးလ့, နမ့ၢ်လဲၤဃုန့ၣ် နကထံၣ်ဘၣ်ဖုးဖဲန့ၣ် တဘျီန့ၣ် ဒ်သိးဒီးအပျဲၢ်မိၢ်ကံမါယၢ် စီၤပၤပျဲၢ်မိၢ်ကံမါယၢ်ဂၤမး, အဝဲန့ၣ်ကဲဝဲဒၣ် စီၤပၤခံဂၤတဂၤမး, စီၤပၤခံဂၤတဂၤန့ၣ် အဝဲကထီၣ်စီၤပၤတထီၣ်ဒံးဘၣ်နီၤ, အဝဲကဲဝဲဒၣ်ပှၤအၢဖိနီၤ, ပှၤအၢဖိပှၤသီဖိ ပှၤတဘျီန့ၣ်ဒုး ဝဲမၢလီၤဝဲဒၣ်စီၤပၤပျဲၢ်န့ၣ်နီၤ, တၢ်စီၤပၤတအိၣ်ဘၣ်လီၤဒီး ဝဲကဲဒိၣ်ဝဲဒၣ်ဒီး ဝဲကဲဝဲဒၣ် ပှၤကညီလၢ ဝဲဖီၣ်က့ၤမူဒါခိၣ်ဒိၣ်ကတၢၢ်လီၤဒီး ဝဲမၢလီၤလီၤဒီး စီၤပၤပျဲၢ်န့ၣ်ဘၣ်လဲၤဝဲန့ၣ် အဝဲနဲၣ်ကၠိဝဲဒၣ်န့ၣ်, စီၤပၤပျဲၢ်န့ၣ်လဲၤဝဲဒၣ်န့ၣ် လဲၤဃု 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 လဲၤဃု, စီၤပၤပျဲၢ်န့ၣ်လဲၤလၢအဆံလၢခွံညါကဲဘၣ်ဒီးနီၤ ပှၤဒ်သိးဒီးအဝဲ လဲၤဃုဝဲဒၣ်န့ၣ် ပမ့ၢ်ဘၣ်တဲယၤလဲၣ်နီၤ, ဒ်သိးဒီး နီၢ်ဖီပှၢ်ပူၤဒီးအပၢ်န့ၣ်နီၤ, ပှၤဖဲတၢ်တနၤဒုး တဲဝဲပၢ်ဧၢ, သးမံမီၢ်တၢ်ဒုး လီၤတိၢ်လီၤဆီဘၣ်သးဒိၣ်မး, အခါဒုးပအိၣ်တၢ်လီၢ်တၢ်ကျဲဒုး ဘၣ်ဘၣ် ဒ်သိးဒီးစီၤပၤန့ၣ် အဝံအမီၢ်အိၣ် ခါဒုးစီၤပၤပျဲၢ်န့ၣ် ဘၣ်ဘၣ်ကဟဲဘၣ်ဖုး, စီၤပၤပျဲၢ်ဒုးကဟဲဘၣ်ဖုး ခါဒုး ပကဘၣ်ကၤကွဲၤလီၤပတၢ်လီၢ်တၢ်ကျဲလၢအဆိလၢအချ့ တဘျီန့ၣ်တၢ်အပၢ်န့ၣ် စံၣ်လီၤဒၣ်ရဲၣ်လီၤ. ဖိမုၣ်တဲနဖါန့ၣ် စံၣ်လီၤဒီးဆၣ်တရံးဝဲဒၣ် အဝဲဒၣ်အတီၤန့ၣ်နီၤ, ဆၣ်တရံးဝဲဒၣ်အတီၤဘျီန့ၣ် ကျီထီၣ်ဝဲဒၣ်တၢ်အူတၢ်ပီန့ၣ်, ကျီထီၣ်တၢ်အူတၢ်ပီန့ၣ် ဆၣ်တရံးဝဲဒၣ်န့ၣ်သၢဘီနီၤ. ဆၣ်တရံးဝဲဒၣ်ဒီးရိဒီးတၢ်ထုကဖၣ်န့ၣ် အူလီၤဖျါဒီးတၢ်အူန့ၣ် ဆၣ်တရံးဝဲသၢဘီဘျီဒီး ဟးက့ၤဝဲဒၣ်အိၣ်လၢကရၢၢ်ပူၤန့ၣ်နီၤ. ဟဲက့ၤအိၣ်လၢကရၢၢ်ဘျီဒုးတၢ် တဘျီညါခဲန့ၣ် စီၤပၤပျဲၢ်န့ၣ် ဟဲတုၤဝဲကရၢၢ်ချၢန့ၣ်နီၤ. ဟဲဝဲတုၤဝဲကရၢၢ်ချၢလီၤဒ်သိးဒီးတၢ်မၤကဒါမဲာ်လီၤနီၤ. ဒ်သိးတၢ်မၤကဒါမဲာ်န့ၣ် ဝဲကွၢ်အီၤကရၢၢ်ပူၤန့ၣ် ဒ်သိးဒီးအိၣ်ဝဲဒီးသ့ၣ်ဖိဝၣ်ဖိပှဲၤဒီး သ့ၣ်ဖိဝၣ်ဖိန့ၣ် ဒ်သိးဒီးပှၤတအိၣ်ပှၤတဆိ တၢ်တလီၤပျ့ၣ်တၢ်တလီၤပျီဘၣ် ကဲဝဲဒၣ် သးဆူၣ်မ့ၢ်ကျါမတၤကျါတလိၣ်က့နီၤ. ဝဲကွၢ်ဃီၤန့ၣ် ဒ်သိးဒီးတၢ်မၤကဒါပှၤမဲာ်န့ၣ် ဘျီန့ၣ် စီၤပၤပျဲၢ်ကျါန့ၣ် ဟးဃု ဟးဃုတနံၤလၢမုၢ်ဟါန့ၣ် က့ၤတုၤတၢ်ခံးနီၤ. က့ၤတုၤတၢ်ခံးလီၤဒီး ပှၤတထံၣ်ဘၣ် တဲဝဲဒၣ် သရၣ်ဧၢ တထံၣ်ဘၣ်. နမၢလီၤပှၤဒီး ပှၤပဟးဃုမးဒီဒီနံၤညါဒီး ပလီၤဘှံးလီၤတီၤလၢာ်လံ ပတထံၣ်ဘၣ် တဲဝဲဒၣ်. ဘျီဘျီန့ၣ် ဝဲကိးထီၣ်ဝံၤမီၢ်န့ၣ်, ကဲဝံၤမီၢ်, နဒိးဒီးကွၢ်ထံၣ် ပှၤဒူၣ်န့ၣ် မ့ၢ်အလဲၤတတုၤဘၣ်ခီဧါ, မ့ၢ်လဲၤတလၢဖုးခီဧါ, မ့ၢ်လဲၤတဘၣ်သီဘၣ်ခီဧါ. ဘျီန့ၣ် ဝံၤမီၢ်န့ၣ် ထိးလီၤဒွးလီၤဒီးလံနၤ, ဒွး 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 ပှၤ အလဲၤဒုးတလၢကွံာ်, တလၢကွံာ်က့ၤ ဘၣ်က့ၤ တဲဝဲ, လဲၤနဘၣ်နီၢ်ခၢၣ်ဒၢလီၤ တၢ်တသ့ၣ်ညါဝဲဘၣ် တဲဝဲ. ဒ်သိးဒီးပှၤသ့ၣ်တရၢၢ်န့ၣ် ခါန့ၣ် အတၢ်သ့တၢ်ဘၣ်အိၣ်က့လီၤ တဲဝဲ. အလဲၤတုၤဖဲပှၤတၢ်လီၢ်လီၤန့ၣ် တၢ်မၤကဒါမဲာ်လီၤ တဲဝဲ. တၢ်မၤကဒါမဲာ်န့ၣ် ကဲထီၣ်ဝဲဒၣ်တၢ်ဆူၣ်မဲာ်ကျါ ကဲထီၣ်ဒ်သိးသ့ၣ်ဘီၣ်ပူၤ ဒ်သိးဒီးပှၤတအိၣ်ဂၤတဆိနီတဂၤဘၣ်န့ၣ် တဲဝဲ. တၢ်လၢ ပှၤတဒူၣ်န့ၣ် ခါန့ၣ် အတၢ်သ့တၢ်ဘၣ်အိၣ်လံ တဲဝဲဒၣ်. နမ့ၢ်ဘၣ်ဒုးနာ်က့န့ၣ် နဘၣ်ဒုးတပှၢ်တၢၢ်လီၤ တဲဝဲ. ကဲ အအိၣ်တၢ်လီၢ်န့ၣ် ပျဲၢ်ဖိပျဲၢ်လံၤတၢ်န့ၣ် အလဲၤတုၤဧါ နဒွးန့ၣ် တုၤ. အတၢ်လီၢ်န့ၣ် သ့ၣ်ဘီၣ်ပူၤတလိၣ်န့ၣ်ဧါ, သ့ၣ်ဘီၣ်ပူၤတလိၣ်န့ၣ်လီၤ တဲဝဲ. ပှၤဝံၤန့ၣ်မီၢ်န့ၣ် ဝံၤမီၢ်န့ၣ် ဒွးတၢ်ဖးလီၤတံၢ်ညါကဲနီၤ. တဘျီညါခဲန့ၣ် ပှၤစီၤပၤပျဲၢ်န့ၣ် ဟဲက့ၤတုၤမုၢ်ဝါထီၣ်လီၤဒီးမၢဒီး အသရၣ်မၢဒီးဝဲဒၣ်အလဲၤန့ၣ်နီၤ စီၤပၤမိၢ်ကၠံမါယၣ်တဂၤန့ၣ် မၢဒီးအလဲၤလီၤဒီး ပှၤတၢ်ကၢအီၤတမၤတဘၣ်ဘၣ်နီၤ, လီၤဘှံးလီၤတီၤတမၤတဘၣ်ဘၣ် ဘၣ်လဲၤတဘၣ်လဲၤလီၤနီၤ. ပှၤတဲလၢလဲၤတမုာ်ဘၣ်ဒီး ပှၤကမၤသံပှၤ, တဲလိာ်သးဆှၢညါခဲန့ၣ် ပှၤကဘၣ်လဲၤလီၤ. လၢကလဲၤန့ၣ် ဒ်သိးဒီးမိၢ်ကၠံမါယၣ်န့ၣ် မၢလီၤ, ဘၣ်ဃးလၢသ့ၣ်ဘီၣ်ပူၤတပဲန့ၣ်နီၤ, အခါအံၤပှၤတလိၣ်န့ၣ် အိၣ်သ့ၣ်ဘီၣ်ပူၤတပဲန့ၣ်လီၤ. နလဲၤန့ၣ် တၢ်မၤကဒါန့ၣ်မဲာ်, ခါန့ၣ်သုလဲၤတုၤဝဲသ့ၣ်ဘီၣ်ပူၤတပဲန့ၣ်, သုခးလီၤပှီၤဝဲတၢ်သ့ၣ်ဘီၣ်ပူၤတပဲန့ၣ်, လဲၤကၠီဒီးကျိဘိသ့ၣ်နါမူမူနီၢ်နီၢ်, ခးလီၤပှီၤဘျီ ဒ်သိးဒီးအိၣ်ဝဲဆိဝဲတသ့လၢၤဘၣ်န့ၣ် ပှၤတဘျီန့ၣ် နီၢ်ဖီပှၢ်ပူၤန့ၣ် ဒ်သိးဒီးတၢ်တနၤန့ၣ် ဝဲမံမီၢ်တၢ်တမုာ်လီၤဘၣ်, တဲဝဲဒၣ် ပၢ်ဧၢ, ပၢ်ဧၢ, တၢ်တနံၤညါန့ၣ် ယမံမီၢ်တၢ်တမုာ်ဘၣ် တဲဝဲဒၣ်, ဒ်သိးဒီးနတၢ်အူနတၢ်ပီနလဲၤဂၢၤနတီၢ်ကျါန့ၣ် နဆီတလဲဝဲနတၢ်အူတၢ်ပီကျါန့ၣ် လၢအသီဒီးကျိဒီးတဲဝဲ, နမ့ၢ်မၤအလီၢ်လီၢ်ဒီး ပှၤဟဲကသ့ၣ်ညါဘၣ်ခီ တဲဝဲ နဆီတလဲဝဲနီၤ, နတၢ်အူတၢ်ပီလၢသီဒီးတဖျၢၣ်ဒီး တဘျီန့ၣ်ဒုး ဒ်သိးဒီးနီၢ်ဖီပှၢ်ပူၤန့ၣ် တဲလီၤဝဲဒၣ်အပၢ်န့ၣ်ဒီး အပၢ်န့ၣ် ဆီတလဲအံၤလီၤနီၤ စံၣ်လီၤဒီးဟးဆှၣ်ဝဲဒၣ်အတီၤန့ၣ်နီၤ, ဟးဆှၣ်ဝဲဒၣ်အတီၤန့ၣ် ဝးသၢဝီလွံၢ်ဝီနီၤ, ဟးဆှၣ်ဝဲဝးသၢဝီလွံၢ်ဝီဘျီဒီး ဝံၤလွံၢ်ဝီဘျီဒီး ဟးက့ၤဝဲဒၣ်န့ၣ်နီၤ ဟးက့ၤအိၣ်ဝဲလၢဒဲန့ၣ်, ဟးက့ၤတုၤတၢ် ဟးက့ၤတုၤအီၣ်ဝဲဖီဝဲဒၣ်လၢ ဒဲပူၤပိာ်ပဆ့ၣ်နီၤတဲနံၤကီၢ်ကးနီၤ, ပှၢ်မ့ၢ်ဘၣ်ဃးဒီးလၢ ဖုဆီဒံၣ်ဃီဒီး ဒ်သိးဒီးနီၢ်ဖီပှၢ်ပူၤတဲပျးယၤန့ၣ်ဃီဒီး ဖုဆီဒံၣ်ဒီး တၢ်တသ့တၢ်နီတမံၤဘၣ်နီၤ ဝဲပျံၤတၢ်လံနီၤ, ပှၢ်တဲဝဲဒၣ်မ့ၢ်ဘၣ် နဖိဒိၣ်သ့ၣ်ကၢ်လံၤသ့ၣ် သးကက့ၤလၢသးတၢ်လီၢ်လီၤ, နသုတၢ်လီၢ်အံၤပှၢ် သးအိၣ်ဒ်ယသးပျံၤအီၤဒ်ဒိၣ်လီၢ်လီၤဒီး သးလံၤမုၣ်ဂၤတဲပျးသးအံၤ, ပှၤဝဲသီဒီးဟဲမးမးနီၤ, ဒ်သိးဒီး နီၢ်ဖီပှၢ်ပူၤမ့ၢ်ဂ့ၤ နီၢ်ဖီပှၢ်ပူၤအပၢ်မ့ၢ်ဂ့ၤနီၤ, တဲပျးဝဲဒၣ်ဖုဧၢ ဖါတံၢ်ဧၢ တဘၣ်ပျံၤတၢ်နီတမံၤဘၣ် ပအိၣ်ဒံး, ပအိၣ်ဒီးတဘၣ်ပျံၤတၢ်နီတမံၤဘၣ် တဲတဘၣ်တၢ်နီတမံၤဘၣ် နာ်က့န ကဲဂၤသးပှၢ်တဂၤဒီး ပကြီဆၢနၤကဘၣ်န့ၣ် တဘျီန့ၣ် ဝဲအိၣ်တီၢ်ဒီးဝဲဒၣ်န့ၣ်နီၤ, ဝဲအိၣ်တီၢ်ဘျီဒီး ပမ့ၢ်ဘၣ်တဲဒ်လဲၣ်နီၤ ဒ်သိးဒီး စီၤပၤအမိၢ်ကံမးယၣ်မၢထီၣ်ဝဲဒၣ်စီၤပၤပျဲၢ်န့ၣ်နီၤ, စီၤပၤပျဲၢ်အီၤဒီးဟဲကဒီးဝဲဒၣ်န့ၣ်နီၤ, ဟဲဝဲဒီးပှၤ ဟဲဝဲဒီးကျိဘိသ့ၣ်နၢ်န့ၣ်နီၤ, ဟဲဝဲကျိဘိသ့ၣ်နၢ်ဘျီဒီး ဟဲဝဲဒီးကျိဘိသ့ၣ်နၢ်လၢဒိၣ်ဒိၣ်ထီထီလၢကခးလီၤပျီခးလီၤဟိက့ၤတၢ်န့ၣ်ဒီး ကဟးခးဂီၤခးဂီၤက့ၤတၢ်န့ၣ်နီၤ. ဒ်သိးဒီးစီၤပၤပျဲၢ်န့ၣ် ဟဲ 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 ဟဲတုၤလံနီၤ, ဟဲတုၤလံလီၤဒီး ကွၢ်ဝဲဒၣ်သံၣ်ဘီၣ်ပူၤဒီး ယဟဲမဟါန့ၣ်တၢ်တဘ့ၣ်လီၤ, တၢ်ဆှုၣ်မ့ၢ်ကျါလဲၤလဲၤလီၤ. အန့ၣ်ခီန့ၣ် ဒ်သိးဒီး နီၢ်ဖီဖှၣ်ပူၤအပၢ်န့ၣ်နီၤ, ဝဲဆီတလဲတၢ်အူဘျီ ဒ်သိးဒီး သ့ၣ်ဘီၣ်ဘ့ၣ်န့ၣ် ဝဲက့ၤအိၣ်ဒီးလၢအဂၤတလိၣ်နီၤ, ဒ်သိးဒီး နီၢ်ဖီဖှၣ်ပူၤပၢ်အိၣ်တၢ်လီၢ်န့ၣ် ဝဲကဲဝဲဒၣ်လၢလ့တဖျၢၣ်နီၤ, လ့ဖိတဖျၢၣ် တဘျီဒုးတၢ် စီၤပၤပျဲၢ်တၢ်န့ၣ် ဟဲတုၤဝဲဖဲလ့ခီၣ်ထံးန့ၣ် ကွၢ်လီၤတၢ်ဖဲ သ့ၣ်ဘီၣ်ဘ့ၣ်ပူၤန့ၣ် ခးတၢ်ဖိဝဲဒၣ်သ့ၣ်ဘီၣ်တဘ့ၣ်ပူၤန့ၣ်နီၤ, ခး ခး ခးသ့ၣ်ဘီၣ်တဘ့ၣ်န့ၣ် လီၤပျ့ၣ်လီၤပျီလီၤဘျဲးလီၤဘျးလၢာ်နီၤ, လီၤဘျဲးလီၤဘျးလၢာ်လီၤဒီး အသုဝဲက့ၤဝဲဒၣ်န့ၣ်နီၤ. ခးလီၤဘျဲးလီၤဘျးလီၤဒီးက့ၤလၢ က့ၤ က့ၤ က့ၤတုၤဒီးဘျီဒီး ပှၤ မၤသးဒ်လဲၣ်, သုခးလီၤဘျဲးလၢာ်လံဧါ, လီၤဘျဲးလၢာ်လံ တဲဝဲဒၣ်, ကဲ ဝံၤမီၢ် နဒွးထံၣ်ဧါ, မ့ၢ်မ့ၢ်ဧါ နမ့ၢ်ဧါ, ပှၤဝံၤမီၢ်ဒီးထုးလီၤလ့န့ၣ် ဒွးလီၤနၤ, ဒွး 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 ပှၤ အခးတၢ်ဒုးသ့ၣ်ဘီၣ်ပူၤ ဒုးသ့ၣ်ဘီၣ်ပူၤလၢန့ၣ်, တၢ်လၢဝံၤမီၢ်န့ၣ် လၢညါခါန့ၣ်နီၤ ဝံၤမီၢ်န့ၣ် ဒွးတၢ်ဘၣ်တဘၣ်န့ၣ် ဆဲးရဲၣ်ဒီးထံၣ်လၢမဲာ်ယဲလီၤနီၤ. ပှၤအခးဒုးသ့ၣ်ဘီၣ်ပူၤ ဒုးသ့ၣ်ဘီၣ်ပူၤ နတဲဝဲဒၣ်, တမ့ၢ်လၢပှၤအိၣ်လီၢ်တလိၣ်န့ၣ်ဘၣ်, တၢ်လၢပှၤအိၣ်လီၢ်တလိၣ်န့ၣ် ပှၤဆီတလဲဝဲ အတၢ်ဖိတၢ်လံၤလံ တဲဝဲဒၣ် အဆီတလဲဝဲအတၢ်အူတၢ်ပီလၢအသီလံ. တၢ်လၢအတၢ်အူတၢ်ပီန့ၣ် အတၢ်တဖျၢၣ်န့ၣ် အအိၣ်လီၢ်လိၣ်န့ၣ် ကဲထီၣ်ဝဲဒၣ်လၢလ့ တဲဝဲဒၣ်, ကဲထီၣ်လၢလ့လီၤဒီး အကြီသးဒီးလ့လီၤဒီး ဒ်သိးနလဲၤနတထံၣ်ဘၣ် တဲဝဲဒၣ်. ဝဲအိၣ်ဒၣ်ကြီဒီးလ့လီၤန့ၣ် နတထံၣ်အီၤလီၤဒီး ဝဲကွၢ်ဝဲဒၣ်ဒီး တၢ်လဲၤန့ၣ် အဝဲထံၣ်ဝဲသ့ၣ်ဘီၣ်အူလိၣ်ဒီး ဝဲခးဝဲသ့ၣ်ဘီၣ်အူလိၣ်န့ၣ် တမ့ၢ်လၢၤလၢ အအိၣ်ဒၣ်တမ့ၢ်သ့ၣ်ဘီၣ်အူလိၣ်န့ၣ်ဘၣ် တဲဝဲဒၣ်. အဆီတလဲဝဲ မ့မ့ၢ်တၢ်မံၤန့ၣ် ဆီတလဲတၢ်အူတၢ်ပီလီၤဒီး ပှၤမဲာ်န့ၣ် လဲၤတုၤလီၤဒီး အမဲာ်န့ၣ် ဆီတလဲသးအံၤလီၤ တဲဝဲ. ပှၤဒ်သိးဒီးစီၤပၤပျဲၢ်မိၢ်ကံမးယၣ်တဂၤဒီး ပူၤထီၣ်မးပှံၢ်ထီၣ်လီၤနၤ, တဘျီညါခဲန့ၣ် ပှံၢ်ထီၣ်မးပှံၢ်ထီၣ်လီၤ. တၢ်အံၤဒီး မၤဒုးတချုးနီတထံၣ်ဘၣ်, မၤတဘၣ်နီတထံၣ်ဘၣ်. တၢ်အံၤဒုး လ့နီတဖျၢၣ်ညါဒီး ခးလီၤပှီၤတန့ၢ်ဘၣ်, တန့ၢ်ဘၣ်ဒီး ကဘၣ်ဃုတၢ်ကူၣ်လၢအသီတမံၤ, ကဲဝံၤမီၢ်နဒွးဝဲတထံၣ် ပှၤတလိၣ်န့ၣ် ဒ်သိးဒီးတၢ်မၤကနဲၣ်န့ၣ် နဒွးဝဲန့ၣ်ကဘၣ်မၤယဲလဲၣ်. ပှၤ ဒွး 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 ပှၤ ဘၣ်ဃးဒီးလၢတၢ်လီၢ်တလိၣ်န့ၣ်ဒုး ဒ်သိးဒီးအိၣ်ဝဲတသ့အိၣ်ဝဲတဘၣ်ဘၣ်ဒုး နကဘၣ်ဆီတလဲကွံာ် တၢ်လၢအသီတမံၤ, ဒ်သိးလၢအအိၣ်တမုာ်ဘၣ်, တၢ်လီၢ်လိၣ်န့ၣ် အိၣ်ဝဲတမုာ်ဘၣ်, အိၣ်တသ့ဘၣ်, အိၣ်တဘၣ်ဘၣ်, ဆီလၢဆီဖှၣ်ဒံၣ်, ဆီဖှၣ်ဒံၣ်လၢတဟဲက့ၤမၤဘူးလၢအဒံၣ်ဘၣ်န့ၣ်, ဟဲက့ၤကွၢ်လီၤဒံၣ်ထီၣ်န့ၣ် မၤဘူးအဒံၣ်တမုာ်လၢၤဘၣ်န့ၣ်, နလဲၤခူၣ်လီၤဝဲလ့ဖျၢၣ်န့ၣ် ခီၣ်ထံးတၢ်လီၢ်လိၣ်န့ၣ် အိၣ်ဝဲတမုာ်လၢၤဘၣ်. ဘျီညါခဲန့ၣ် ပှၤမိၢ်ကံမးယၣ်လၢမၤသံစီၤပၤတဂၤန့ၣ် ဝဲကိးထီၣ်ဝဲပျဲၢ်ဖိပျဲၢ်လံၤန့ၣ် မ်ပှၤဟးဃုဝဲဆီဖှၣ်ဒံၣ်န့ၣ် ဘၣ်ဃးလၢဝ့ၢ်တဖျၢၣ်ပူၤ ကီၢ်တဘ့ၣ်ပူၤန့ၣ်, ဘျီန့ၣ် ပှၤဟးဃု ဟးဃု ဟးဃု ဟးဃုဘျီန့ၣ် ပှၤန့ၢ်ဝဲဒၣ်တဘ့ၣ်နီၤ, ပှၤန့ၢ်ဝဲဒၣ်တဘ့ၣ်လီၤဒီး ပှၤဟဲက့ၤကၠီၣ်တုၤလီၤန့ၣ်, ကဲ ဝံၤမီၢ်နဒွးဒံး မ့ၢ်မ့ၢ်ဧါ တမ့ၢ်ဧါ မ့ၢ်လီၤတံၢ်ဧါ တလီၤတံၢ်ဧါ. တဘျီန့ၣ် ဝံၤမီၢ်ဒွးဒီး ဆီဝဲဒီးဖှၣ်ဒံၣ်နီၢ်ကီၢ်လီၤ, ဖှၣ်ဒံၣ်နီၢ်ကီၢ်လီၤ, နလဲၤခူၣ်လီၤဝဲ ဝဲန့ၣ်အိၣ်ဝဲတမုာ်လၢၤဘၣ် ကဘၣ်ဆီတလဲက့ၤသးလီၤ. တဘျီညါခဲန့ၣ်ဒုး ပှၤရဲၣ်န့ၣ် မ့ၢ်အိၣ်နၤဖဲန့ၣ်န့ၣ် ဖဲအအိၣ်ဃုာ်ဆိးဃုာ်လိာ်သးမး အကွၢ်သးတမုာ်လၢၤဘၣ်. တဘျီညါခဲန့ၣ်ဒုး ပှၤလၢမုၢ်နၤန့ၣ် နီၢ်ဖီပှၢ်ပူၤန့ၣ် မံမီၢ်တၢ်တမုာ်ဘၣ်. မံမီၢ်တမုာ်အဒီးပှၤတဲဝဲပၢ်ဧၢ, တၢ်လီၢ်တလိၣ်ဒီးဘၣ်ဒီးပအိၣ်တသ့လၢၤဘၣ်, ပကဘၣ်ပျီဆိလီၤ. ပမ့ၢ်တပျီဆိဘၣ်ဒီး ခဲကီးကကဲအီၤန့ၢ်ပှၤ တၢ်လၢလီၤမုၢ်လီၤဖးတၢ်အၢတၢ်သီလီၤ. တဘျီညါခဲန့ၣ်ဒုး နီၢ်ဖီပှၢ်ပူၤန့ၣ် ဝဲမၢကရီဝဲဒၣ်ပၢ်ပျီန့ၣ်နီၤ. တဘျီညါခဲန့ၣ် အပၢ်ကိးလီၤဝဲဒီး ဖုဆီဒံၣ်တဂၤဒီး နီၢ်ဖီပှၢ်ပူၤအပၢ်ဆံးတဂၤန့ၣ် ပျီလၢခံပျီဝဲဒၣ်တၢ်လီၢ်န့ၣ်နီၤ. ပျီဝဲဒၣ်တၢ်လီၢ်လီၤ ပျီဝဲလၢမုၢ်ထီၣ်တပၤနီၤ. ပျီဝဲဒၣ်လၢမုၢ်ထီၣ်တပၤဟီဒီး ပျီလၢမုၢ်ထီၣ်တပၤဟီဒီး ပှၢ်တဘျီညါခဲဒီး တၢ်လီၢ်လၢကအိၣ်ဂၢၢ်အိၣ်ကျၢၤဒီးအိၣ်တဘူၣ်လၢၤဘၣ်. မ့ၢ်အိၣ်ဒီး ဒုၣ်ဒါဒုးကတုၤလီၤ. တဘျီညါခဲန့ၣ် ပှၤဝံမီၢ်တဂၤဒုးဒွးတၢ်ဖးဘၣ်ညါ ဆိကမိၣ်ဝဲဒၣ်. တဘျီညါခဲဒုး ပှၤမၤတဘၣ်ဘၣ်. ကဲ ဖုတဂၤဒုး ပကဘၣ်က့ၤဆှၢလၢအလီၢ်လီၤ. မ့ၢ်အိၣ်တပှၤဒုးခဲကီး အဝဲမ့ၢ်သံတီၢ်ဘုၣ်လံ မ့ၢ်ကဲထီၣ်တၢ်အၢတၢ်သီဒုး ခဲကီး ဘၣ်သ့ၣ်သ့ၣ် အလံၤခွါကဟးက့ၤမၤဒိၣ်မၤလီၤဝဲကီးပှၤ သ့ၣ်ညါဘၣ်. အိၣ်ဒီးမ့ၢ်ကန့ၣ်ဒုး ပကဆှၢလၢချ့လၢအဆိယါ. ပမ့ၢ်ဘၣ်တဲအီၤလၢ ဖးဆီဒံၣ်န့ၣ်နီၤ, အဝဲလဲၤမၤလိတၢ်န့ၣ် အနံၣ်ပှဲၤလါပှဲၤထီၣ်လံယဲလီၤနီၤ. မၤလိဝဲဒ်သိးဒီး နီၢ်ဖီပှၢ်ပူၤမၤလိပတီၢ်န့ၣ်ယဲလီၤ. ဝဲဃ့ဝဲတၢ်ပတီၢ်လၢတၢ်ပတီၢ်န့ၣ်လီၤနီၤ. ဘျီဝဲန့ၣ်လၢပှၤတချုးပျီဒံးဘၣ်န့ၣ်, နီၢ်ဖီပှၢ်ပူၤတချုးပျီလၢၤဘၣ်န့ၣ် ဖးဆီဒံၣ်န့ၣ် ဟဲက့ၤတုၤယဲလီၤနီၤ. ဟဲက့ၤတုၤလီၤဒီး ပှၤဟဲက့ၤတုၤလီၤဒီး တဲဝဲဒၣ်တၢ်လံၤခွါဟဲက့ၤတုၤလံ, ဖးဆီဒံၣ်အဖုန့ၣ်နီၤ. တၢ်လံၤခွါဟဲက့ၤတုၤလံ, တထံၣ်ညါခဲအံၤဒီး တၢ်မ့ၢ်ဘၣ်က့ၤအိၣ်လၢသးတၢ်လီၢ်တၢ်ကျဲဒီး တၢ်ကက့ၤ, နသုတဲနသုက့ၤဆှၢယၤမ့ၢ်ယါ, ကက့ၤဆှၢနၤ တဲဝဲဒၣ်. ဘျီညါခဲန့ၣ် ဖးဆီဒံၣ်တဲတမ့ၢ်ဘၣ်, န ခွါမုၣ်နၤ တဘျီညါခဲဒီး ပှၤ ဘၣ်မၤယလဲၣ် တဲဝဲဒၣ် သးမ့ၢ်က့ၤအိၣ်ဒီးသုနာ်က့လၢန့ၣ်န့ၣ် သးက့ၤအိၣ်လီၤဖးဒီးသုဒီး သးအိၣ်လီၤဖးတမ့ၢ်ဘၣ်. တနၢ်မ့ၢ်က့ဒီး မုာ်က့ၤတမုာ်က့ၤ တမ့ၢ်လၢ နၤဒီးယၤခံဂၤန့ၣ် ယၤဒုး မ့ၢ်ယတဲလၢတၢ်ကတိၤဒုး မ့မ့ၢ်ယ ဆ့ဘုၣ်ဆ့ကၤမးဒုး မ့မ့ၢ် ယသံၣ်ယဖီဒုးဘၣ်ဒီး ကလီၤဘၣ်လီၤဒီးဖဲနၤလီၤ. အဝဲတဲဝဲဒၣ်နီၢ်ဖီပှၢ်ပူၤန့ၣ်, နီၢ်ဖီပှၢ်ပူၤကတဲအီၤ တဲကြီယၤန့ၣ်တဂ့ၤ. ဒ်သိးဒီးအဖုဒီးနီၢ်ဖီပှၢ်ပူၤအပၢ်အီၤဒုး ကွၢ်လၢတၢ်ဃၢၤန့ၣ်နံၤထီၣ်ဝဲကရဲၣ်ကရဲၣ်ယၤန့ၣ်နီၤ. ဘျီညါခဲဝဲတဲဝဲတၢ်ခံဂၤန့ၣ်နီၤ, ဒ်သိးဒီး ဖးဆီဒံၣ် ဖိၣ်ဃဲဖးဆီဒံၣ်အီၤဒုး ပှၤကွၢ်ဝဲဒၣ် နီၢ်ဖီပှၢ်ပူၤဒုးဂ့ၤနီၤ. ကွၢ်ဝဲဒၣ်နီၢ်ဖီပှၢ်ပူၤဂ့ၤလီၤဒုး မၤတဘၣ်ဒီးနီၢ်ဖီပှၢ်ပူၤဒုး ကွၢ်အီၤဂ့ၤနာ်က့ဒုး တၢ်သးတအိၣ်ဘၣ်ဒံးဧါ. တၢ်သးအိၣ်ဧါန့ၣ် အဝဲန့ၣ် သးအိၣ်ဝဲနီၢ်ဖီပှၢ်ပူၤန့ၣ် အဝဲသးအိၣ်ဝဲဒၣ်လၢ အတၢ်ပညိၣ်တၢ်တီပာ်လၢ အတလၢပှဲၤန့ၢ်လၢအဂီၢ်ဒံးဘၣ်ဒံးဧါ လၢပှၤမၤလိမၤအၢဝဲဒၣ်အမိၢ်န့ၣ်နီၤ. ဘၣ်မနုၤလဲၣ် လၢသးဘၣ်စံၣ်ဘၣ်ဟး လၢသးဘၣ်အိၣ်ဖှိၣ်ဃဲ သးဘၣ်ကွၢ်ဒိၣ်ထီၣ်က့ၤသးန့ၣ် အဝဲသးန့ၣ် တမုာ်ဘၣ်ဖဲန့ၣ်တထံၣ်နီၤ အဝဲသးတမုာ်ဘၣ်လီၤဒီး အဝဲသးပှ့ၤထီၣ်ဝဲတၢ်န့ၣ်နီၤ. ဒ်သိးဒီးအဝဲကွၢ်ဝဲဖးဆီဒံၣ်န့ၣ်ဂ့ၤ နာ်က့န့ၣ် အဝဲတပာ်လၢဂ့ၤဘၣ်နီၤ. တသးအိၣ် သးအိၣ်ဝဲနာ်က့တပာ်လၢသးအိၣ်ဘၣ်. ဒ်သိးဒီးတၢ်မၤဒိးမၤကၣ်န့ၣ် တဝံၤဒံးဘၣ် ဒ်သိးဒီးအလီၤကမၣ်တဝံၤဒံးဘၣ်ဘျီဒီး အဝဲပာ်လီၤတၢ်အဲၣ်တသ့ဒံးဘၣ်နီၤ. ဝဲတဲဆီဒံၣ်န့ၣ် တဲဝဲဒၣ် ပပာ်ပတုာ်ဝဲကဲလံ တဲဒၣ်နမ့ၢ်တဲဆူညါဆူညါန့ၣ် ဒ်သိး ပတၢ်ဆၢကတီၢ်န့ၣ်တအိၣ်လၢၤဘၣ်. တၢ်ဝဲဒၣ်န့ၣ် အိၣ်ဒီးသးကမူၤသးကမၣ် တၢ်ကဘၣ်လီၤသးကမၣ်, သးလီၤသးကမၣ်မ့ၢ်ဝံၤမးဒီး တၢ်မ့ၢ်တၢ်အဲၣ်တၢ်ကွံမ့ၢ်အိၣ်ဒီးသးကမၤကဒါဝဲ တၢ်အဲၣ်တၢ်ကွံန့ၣ် မူဒါလၢညါန့ၣ် တၢ်အဲၣ်လၢခံလီၤ. နီၢ်ဖီပှၢ်ပူၤန့ၣ်တဲအီၤ မူဒါလၢညါတၢ်အဲၣ်လၢခံန့ၣ် တမ့ၢ်လၢနီၢ်ဖီပှၢ်ပူၤတဲအီၤနီၤ ယတဲသးလီၤနီၤ. ဒီးဘၣ်ဃးလၢနီၢ်ဖီပှၢ်ပူၤဒီး ယကပာ်မတုာ်ဒီးဖဲတကဲးဒီးနီၤ. ယကပာ်မတုာ်ဒီးဖဲအံၤ ဝဲန့ၣ်ဒီးတနၣ်ရံၣ်ဘျဲၣ်လီၤလံနီၤ. ဝံသးစူၤတမူတကိးကိးဒံကိးဂၤနီၤ, ကနၣ်မ့ၢ်မုာ်ဒီးကအိၣ်လဲၣ်ကအိၣ်ဆဲးလီၤသးယ့နီၤ. ဘၣ်ဃးလၢနီၢ်ဖီပှၢ်ပူၤဒီးဖးဆီဒံၣ်နီၤ, ကနၣ်မ့ၢ်မုာ်ဒီးကအိၣ်လဲၣ်ကအိၣ်ဆဲးလီၤသးက့ တမူတကိးကိးဒံနီၢ်ဂၤဒဲးနီၤ. ဘၣ်ဃးလၢနီၢ်ဖီပှၢ်ပူၤဒီး ယကပာ်မတုာ်ဖဲအံၤလီၤ. တၢ်ဘျုး အိၣ်ဆူၣ်အိၣ်ချ့ မၤသ့အိၣ်မၤထီၣ်ထီပူၤဒုၣ်ပူၤဒါ ဒ်နီၢ် မ့ၢ်မ့ၢ်ယၤသ့ၣ်ညါဘၣ်နီၤ. အိၣ်ခိးကနၣ်ဘၣ်မ့ၢ်မုာ် တမုာ်ဘၣ်ဒီး ပတသံယာ်တဘၣ်ဘၣ်နီၤ. ပကလဲၤဆူတၢ်တဲလၢပတမၤယ့ဘၣ်နီၢ်လၢသးလၢၤဘၣ်နီၤ. တဲဝဲဒၣ်စးထီၣ်မ့ၢ်လၢ ဖိၣ်ဃဲဆီဒံၣ်န့ၣ် အဖုသံဝံၤဘျီန့ၣ် အဝဲပျးထီၣ်ဝဲဒၣ်နီၢ်ဖီပှၢ်ပူၤအပၢ်ခံန့ၣ် လွဲဒီးလွဲ လွဲဒီးလွဲ လွဲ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  ဘျီညါခဲဒုးပှၤ လဲၤဖဲညါန့ၣ် ဟးဂ့ၤကသူကျါ ဂ့ၤဂီၤကျါ တထံၣ်လၢကျဲ တထံၣ်လၢကပူၤလၢၤဘၣ်နီၤ. လဲၤတနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တသီဘၣ်တသီ ပှၢ် ဟးတရံးဝဲဒၣ်ဒီးဝ့ၢ်တဖျၢၣ်န့ၣ်နီၤ, ကလဲၤဝဲလၢမုၢ်ထီၣ်တပၤန့ၣ်နီၤ, တနၢ်မက့ဒီးလဲၤတရံးတဘိဘိတဘှါ ဝ့ၢ်ဒီးတဘူၣ်ယဲၢ်ဘၣ်နီၤ, ဘၣ်မၤကၠီကၠိတစဲးဖိ. ပှၢ်ဟးတရံးတနံၤဘၣ်တနံၤ တနံၤဘၣ်တနံၤ တတိၢ်နီၣ်အဖိမုၣ်ဘၣ်နီၤ, နီၢ်ဖီပှၢ်ပူၤန့ၣ် ပှၢ် ပမ့ၢ်ဘၣ်တဲယၤလဲၣ်နီၤ, ပှၤနီၢ်ဖီပှၢ်ပူၤန့ၣ်ဘၣ်ဒီး အိၣ်ညီဖဲန့ၣ်ခံသီသၢသီယဲနီၤ. ပှၢ်နီၢ်ဖီပှၢ်ပူၤဒုးပျီလီၤဒီးလံနီၤ, ပျီလီၤဒီးဘျီဒုး ပမ့ၢ်ဘၣ်တဲယၤလဲၣ်နီၤ, ဝဲက့ၤကဒါဒီးလၢညါတကပီၤလီၤနီၤ, ဝဲက့ၤအီၤန့ၣ်ကတဒံး ဟးန့ၣ်ဟးတရံးဝဲဒၣ် အဝ့ၢ်တဖျၢၣ်န့ၣ်ယဲလီၤနီၤ. ဝဲက့ၤအီၤန့ၣ်ဘၣ်ဒီး အိၣ်ဒီးတသီခံသီနီၤ, ဒ်သိးဒီး နီၢ်ဖီပှၢ်ပူၤအပၢ်ဒီးဖိၣ်ဃဲဆီဒံၣ်န့ၣ်နီၤ, နီၢ်ဖီပှၢ်ပူၤပၢ်ဒီးဖိၣ်ဃဲဆီဒံၣ်န့ၣ် လဲၤတုၤလီၤဝဲလၢ နီၢ်ဖီပှၢ်ပူၤအလီၢ်ဖဲလၢဘ့ၣ်ပှၢ်ခိၣ်န့ၣ်နီၤ. ပှၢ်ဝဲကွၢ်ဒၣ်ပှၤလီၢ်အိၣ်ဖဲတဂၤ ဟးအိၣ်ဒၣ်ဒုးဘၣ်ဒီးကမ့ၢ်တသီခံသီညါ လီၢ်အိၣ်ဖဲအံၤ ပှၢ်ကွၢ်ဝဲဒၣ်ဒုးကမ့ၢ်သးဖိမုၣ်, ဒ်သိးနီၢ်ဖီပှၢ်ပူၤအပၢ်န့ၣ်နီၤ ကွၢ်လီၤဝဲဒၣ်အလီၢ်န့ၣ်, ကမ့ၢ်သးဖိမုၣ် မးလဲၤကျဲဖဲလဲၣ်က့ၤကျဲဖဲလဲၣ်ဒုးတယာ်လၢၤဘၣ်ဘၣ်. ဒီးဘျီညါခဲန့ၣ် ပှၢ်နီၢ်ဖီပှၢ်ပူၤဒုးတရံး တရံးဝဲဒၣ်န့ၣ်ဒီး အကစၢ်ဒီးအမိၢ်ခံဂၤန့ၣ်နီၤ လဲၤဝဲဒၣ်န့ၣ်နီၤ, လဲၤ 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 လဲၤတုၤဒီးဝဲလၢ တၢ်လီၢ်လၢ အဂၤတပဲ, အဂၤတပဲန့ၣ် ပမ့ၢ်ဘၣ်တဲယၤလဲၣ်, ဘူးဒီးဘူးဘူးယဲလီၤဒီး စီၤပၤဝ့ၢ်တဖျၢၣ်န့ၣ်နီၤ, ဘၣ်မ့ၢ်ဘၣ်တဲဘၣ်ဒီးလဲၤလၢဃၣ်ဃၢၤဒီးလဲၤတသ့ယဲဘၣ်တၢ်န့ၣ်, ဘၣ်ဟးဘူးဘူးဘၣ်န့ၣ်ယဲလီၤ. ပှၢ်ပမ့ၢ်ဘၣ်တဲဒီးလၢ သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ပှၢ်ဝဲအိၣ်ဒီးဖဲန့ၣ် တၢ်ဘၢၣ်စၢၤယံာ်ထီၣ်ဒီးတစဲးလၢဂံၢ်ဘါဟဲတပှဲၤဒီးလံ. ပှၢ်ဝဲလဲၤဒီးလၢဝံမီၣ်ဒီးလံ, တဲဝဲမ့ၢ်ဘၣ်ဝံမီၣ်, ကဲ တၢ်တနံၤညါနဒွးပယၤဒီးတထံၣ်ဒီးတဲဝဲ မ့ၢ်တၢ်ဂ့ၢ်တၢ်ကျိၤမၤသးယၤလဲၣ် တဲဝဲဒၣ်, ဘၣ်ဃးလၢတၢ်ဖိမုၣ်ဖိတပဲၢ်န့ၣ်, အတၢ်လဲၤဖဲလဲၣ်တၢ်က့ၤဖဲလဲၣ် နဒွးဒ် မ့ၢ်အိၣ်ဖဲန့ၣ်န့ၣ် သးကလူၤဒီးဖဲန့ၣ်လီၤ တဲဝဲဒၣ်. ပှၢ်ဝံမီၣ်န့ၣ် တဘျီညါခဲန့ၣ်ဒုး ထိဒီးဒီးလံန့ၣ် ဒွး ဒွး ဒွးတပျၢ်ဖိန့ၣ်နီၤ. ပှၢ်တပျၢ်ဖိန့ၣ် တၢ်မုၣ်ဂၤဒုးဟဲဘူးဒီးဒီး ဝ့ၢ်ဒီးလံ တဲ တၢ်မုၣ်ဝဲန့ၣ် တမ့ၢ်လၢဟးဘၣ်ဒိၣ်ဒိၣ်ဘၣ် တဲဝဲဒၣ်. အဟးန့ၣ် တယံာ်တဘူး တယံာ်တဘူးဘၣ်နီၤ. အစံၣ်နာ်က့ တမ့ၢ်လၢအစံၣ်ယံာ်ယံာ်တနၤဘၣ်, အစံၣ်တဒၢမဲာ်လီၤန့ၣ် တၢ်ဟးက့ၤကန့ၣ်လီၤ. အဝဲ တဲဝဲနဒွးမ့ၢ်လီၤတံၢ်ဒ်, မ့ၢ်အိၣ်တၢ်လီၢ်ဖဲန့ၣ်န့ၣ် သးကလူၤပာ်ကၠိလီၤ. ပဝဲန့ၣ်ဒုးတဝီညါဒုး သးမ့ၢ်တဝံၤဘၣ်ဒီး အဝဲဝံၤ, အဝဲမ့ၢ်တဝံၤဘၣ်ဒီး သးဝံၤလီၤ. သးကမၤတ့ၢ်ကီးလၢ ကပၢၤတဲဖးလီၤ တဲဝဲ. ဘျီညါခဲန့ၣ် ပှၤဝံမီၣ်န့ၣ် ဒွးဒီးလံနီၤ, ဒွး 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 ပှၢ် အတအိၣ်ဖဲန့ၣ်လီၤ တဲဝဲ, တၢ်တနံၤညါဒုးအိၣ်ဖဲန့ၣ်လီၤ. ဘၣ်ဃးလၢ ဘိၣ်တဃူ တၢ်တနံၤညါအံၤ ဘိၣ်တဃူ တန့ၢ်သိခါယူၤ တဲဝဲ, တနံၤန့ၣ် ကတၢ်ဘၣ်ပျုၢ်သၢဘီ, တၢ်တနံၤပျုၢ်သၢဘီန့ၣ် တၢ်တနံၤညါန့ၣ် နကဘၣ်ချုးခံ နလဲၤကွၢ်, ဘိၣ်တဃူတန့ၢ်သိခါယူၤ နလဲၤကွၢ်တနံၤညါန့ၣ် ကဘၣ်တိၢ်လိာ်သးဒၣ်ရဲၣ်လီၤ တဲဝဲ. တဘျီညါခဲန့ၣ် ဘၣ်ဃးဒီးလၢသရၣ်ဖးသးက့ၣ်န့ၣ်ဒုး တမၤယ့ၢ်မၤနီၢ်သးလၢၤဘၣ်နီၤ, တမၤယ့ၢ်မၤနီၢ်လၢသးလၢၤဘၣ်, ကိးထီၣ်ဝဲဒၣ်အပျဲၢ်န့ၣ်နွံဂၤနီၤ, ကိးထီၣ်ဝဲဒၣ်အပျဲၢ်န့ၣ်နွံဂၤ, ကဲပျဲၢ်နွံဂၤ ပျၢ်သးခံ, အဝဲဒီးနွံဂၤ ပျၢ်သးခံ ဘျီန့ၣ် ဝဲလဲၤဝဲဒၣ်န့ၣ် 14 ဂၤန့ၣ် 18 ဒၣ်ကစၢ်န့ၣ်နီၤ, 14 ဂၤန့ၣ် ပှၢ်လဲၤ လဲၤ လဲၤ ကဲ ပျဲၢ်နွံဂၤ လဲၤနၤတၢ်တပျိန့ၣ် တဲဝဲဒၣ်, ယဲဒၣ်ယကလဲၤလၢတပျိ ယကလဲၤဒီးယပျဲၢ်နွံဂၤ, တၢ်နွံဂၤန့ၣ် လဲၤနၤလိၤလိၤဖဲအံၤ ကနဲၣ်လီၤသး, ယကနဲၣ်နၤကျဲဖဲအံၤ လဲၤဖဲအံၤ, ဘၣ်လဲၤလၢဂၤနီတကၠိၢ်ဘၣ်အီၤ, သရၣ်တလဲၤနီတကၠိၢ်ဘၣ် တဲဝဲ. တဘျီညါခဲန့ၣ် ပှၢ်လဲၤဖဲဖးသးဂၤကျိၤဂၤကျိၤန့ၣ် လဲၤဝဲဒၣ်န့ၣ်နီၤ, လဲၤ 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 ပမ့ၢ်ဘၣ်တဲယၤလဲၣ်ဒ်သိးလၢ ဖးအံၤန့ၣ်အပျဲၢ်လၢ ခွဲးလီၤဝဲဒၣ်နွံဂၤန့ၣ်နီၤ, ခွဲးလီၤဝဲနွံဂၤန့ၣ် ဝဲလဲၤ လဲၤ လဲၤလီၤ ဝဲတိၢ်လိာ်သးဖဲ နီၢ်ဖီပှၢ်ပူၤအပၢ်န့ၣ်ဒီးနီၤ ဖဲလၢမ့ၢ်ပှၢ်ခိၣ်ထံကျိဖိန့ၣ် တၢ်အသရၣ်တဲအီၤ, ဒ်သိးဒီး သရၣ်ဖးသးက့ၣ်န့ၣ်တဲအီၤ, နမ့ၢ်ထံၣ်ပှၤကညီန့ၣ် တလိၣ်ကးထံကီၢ်ထံဘၣ်, သဲလီၤ. နမ့ၢ်ကးထံကီၢ်ထံဒီး နတချုးတၢ်ခံဘၣ်, နထံၣ်ထံကီၢ်န့ၣ် သဲထံကီၢ်ကီၢ်လီၤ. တဘျီန့ၣ် တုၤလၢသရၣ်မၢလီၤယၤန့ၣ်ဘျီဒီး အဝဲလဲၤလဲၤတီဝဲထံဃီန့ၣ် ပဝဲဝဲဝဲတဲ ဝဲဝဲဝဲဝးဝးန့ၣ်နီၤ, ဝဲဝးဝးဒီး ပှၤထိးဒီးဒီန့ၣ် သးလံနၤ, ဝ့ၢ် စီၤဒံတဲမနုၤလီၤ တၢ်ဂ့ၢ်တၢ်ကျိၤကဲထီၣ်တၢ်ထံၣ်တယာ်တၢ်ဘၣ်ဘၣ်လီၤ, ဒီး တတဲဘၣ်တၢ်ကးဘၣ်တၢ်နီတထံၣ် မိၤကၠိမိၤကၠါလၢမုၢ်ဝဲလၢကဲထီၣ်ဟူဟူကါအံၤ ဖးဆီဒံၣ်ဃီဒီး တၢ်ဂ့ၢ်ကွၢ်တအိၣ်ယံၤဘၣ်နၤ, ဖးဆီဒံၣ်ဃီဒီး ထိးဘျီနးဖးထီန့ၣ် ယါညီကျိကျါ ကျိကျါ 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 ကျိကျါ, ပှၤနွံဂၤညါ အဝဲသၢဂၤလၢနီၤ ပှၤတပျုာ် တပျုာ် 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 တပျုာ်, တပျၢ်ဝဲန့ၣ် တနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်နီၤ ပှၤလၢဖျိးလ့ဖျိး တဲတဲဝဲတဲလီၤ, တပျုာ် တပျုာ် ပှၤဖးန့ၣ်ပျဲၢ်လီၤန့ၣ် သ့ၣ်ညါခံဂၤသၢဂၤန့ၣ် သ့ၣ်ညါခံဂၤသၢဂၤဘျီဒုး ပှၤကံၣ်ဖျိးတဂၤ, ကံၣ်ဖျိးတဂၤ ဝဲခံသၢဂၤဘျီဒုး အိၣ်တၢ်သၢဂၤ ကဖီၣ်ချုးပူၤနၤ, အဖီၣ်ချုးပူၤဘျီဒုး ပှၤ အဝဲဘိၣ်တ့ၢ်မဲာ်တၢ်နီၤ အဘိၣ်တ့ၢ်မဲာ်လီၤဒ်သိးကကွၢ်တဘၣ်ဘၣ်ဒံဧါ, ဘျီဒုး အဘိၣ်တ့ၢ်မဲာ်လီၤဒီး ဖးဆီဒံၣ်ဖီၣ်ချုးဒီး ဖးဆီဒံၣ်ကိၣ်ခိၣ်ဖျီၣ်ကွၢ်လီၤ, ဖးဆီဒံၣ်ကွၢ်ဝဲအီၤ တၢ်ယသကိးလီၤဝဲတၢ်တဂၤ ယသကိးလၢ အဝဲ ယလဲၤလၢအတဲဘၣ်တၢ် အတဲဘၣ်ယၤတဂၤန့ၣ်လီၤ, ဝဲထိးဒံးအီၤ ကလီၤ ကိး နဟဲလၢ မတဂၤလီၤမၢနၤ ဒီးပှၤမၢယၤတဂၤန့ၣ် ဘၣ်ဃးဒီးလၢ နသ့ၣ်ညါတလီၤတဲာ် ဘၣ်ဃးဒီးလၢ သရၣ်ဖးသးက့ၣ်တဂၤန့ၣ်လီၤ. ပမ့ၢ်တဟဲဘၣ်န့ၣ် ပအိၣ်တသ့ဘၣ်တဲတၢ်လီၢ်န့ၣ်, အဲၣ်ဒိးမၢလီၤပှၤန့ၣ် ပဘၣ်လဲၤလီၤ မ့ၢ်တလဲၤဘၣ်န့ၣ် မၤသံပှၤလီၤပှၤန့ၣ် ပှၤသးဒုးက့ၣ်တပှၤ နကနၣ်လၢမံၤန့ၣ် ဖးသးက့ၣ် တဲဝဲ အအံၤ နသးမၤသံယၤ နသးပာ်ဒီးယၤဒံးဧါ တဲဝဲ, လၢန့ၣ်ခံဂၤမး, ဖးဆီဒံၣ်တဲအီၤ, သးတကိးယလီၤ တဲသးတကိး မုၢ်လီၤသးတသးလီၤ, တနၢ်မက့န့ၣ် ပှၤမၢဆူၣ်ဧါ ပှၤမ့ၢ်နမၢဆူၣ်ဘၣ်န့ၣ် အဝဲတဟဲယဘၣ် တဲဝဲ မ့ၢ်ကန့ၣ်ဒီး ပဝဲဒၣ်ဒီး ပသ့ၣ်ညါသ့ၣ်ခီလိာ်သးလီၤ နတၢ်န့ၣ် နသးကက့ၤမး နသးကလဲၤလီၤအံၤ နသးကလဲၤပိာ်ကၠိၣ်ဒံး ဖးသးက့ၣ်ဒီး ဖးသးက့ၣ်လဲၤဖဲလီၤ, ဘျီန့ၣ်တဲပျးဝဲဒၣ်န့ၣ်နီၤ တဲပျးဝဲလီၤ ဖးသးက့ၣ်န့ၣ် လဲၤဒီးအပျဲၢ်နွံဂၤက့ လဲၤလူၤဝဲလၢတီတီလၢန့ၣ်တပၤန့ၣ် အဝဲဒၣ်ဒီးတၢ်မၢပဟဲလၢပၤဒီးပဟဲလၢတပၤအံၤ အ့ နမ့ၢ်အဲၣ်ဒိးက့ၤအီၤန့ၣ်က့ၤ, မ့ၢ်အဲၣ်ဒိးပျၢ်ပခံဒီးပျၢ်သ့, ဖးဆီဒံၣ်တဲအီၤ, တဲဝဲဒၣ်ခွါဧၢ သးမ့ၢ်က့ၤနာ်က့ဒီး တၢ်ကီတၢ်ခဲဒီးသးဒီး အါဖးဒိၣ် တဲဝဲဒၣ် မ့ၢ်က့ၤန့ၣ် ကမၤဒံၣ်မၤဒိၣ်နၤထံၣ်န့ၣ်, ဒ်သိးဒီးနမၤပှၤမ့ၢ်တနၢၤဘၣ် နကမၤဒၢၣ်နၤ လၢပှၤဟ့ၣ်အီၣ်နမ့ၢ်မး တခီဘျီတဘျဲဘၣ်တဲဝဲ, အအံၤန့ၣ် ဘၣ်ဒီးဘျဲဂ့ၤတဘျဲဂ့ၤဒီး သးကပျၢ်နခံယဲလီၤ. ဆီဒံၣ်တဲအီၤ မ့ၢ်ကန့ၣ်တကန့ၣ်ယါ, တၢ်ပဒီမူဒီတကိး ဒီးပသ့ၣ်ခီသ့ၣ်ညါလိာ်သးဒီး နမ့ၢ်တဖၢၣ်ဘၢမဲာ်ဘၣ်န့ၣ် သးတမၤဆၢနၤတၢ်နီတမံၤဘၣ်, ဒီးသးဝဲဒၣ်နာ်က့ဒီး တၢ်ပှၤတၢ်ကလုၢ်လီၤလၢ မ့ၢ်ထံၣ်ပှၤညီန့ၣ် ဘၣ်ဖၢၣ်ဘၢမဲာ်ဒီးတဲဝဲ, တနၢ်မ့ၢ်က့ဒီး သးတကွၢ်ထံကွၢ်ရီနၤက့ဘၣ် တၢ်နအိၣ်ထံခံထံဘိလူတၢ်တပၤန့ၣ်တဲ, အအံၤနဟဲဒီးလၢတပၤဒီး ဒီးဖးဆီဒံၣ်တဲအီၤတၢ်ဒီး သးဖုတအိၣ်လၢၤဘၣ်ဘျီဒီး သးအိၣ်တဂၤအိၣ်တၢ် မုာ်သးထံၣ်ဝဲဒၣ်သံခံဂၤဒီး သးပျၢ်ဝဲဒၣ်ခံန့ၣ်, အအံၤန့ၣ် တကးမဲာ်ညါန့ၣ် အိၣ်ဒံးသးခွါမုၣ်တဂၤဒံး သးဘၣ်လူၤအီၤ, ဘၣ်ဃးလၢသးခွါမုၣ်တဂၤန့ၣ် နတဲပျးအဂ့ၢ်အကျိၤန့ၣ် သးနၢ်ပၢၢ်လံ. ဖးအံၤန့ၣ်ဒုး သရၣ်ဖးအံၤန့ၣ်ဒုး တၢ်လူၤအီၤတပှၢ်ဒီး ဖးအံၤန့ၣ်လဲၣ်, တယံာ်ဒံးဘၣ်တဲလဲၤမူဂီၤလီၤ, အဟးထီၣ်ဘျီဃီတပှၢ်လီၤ တဲဝဲ, ခါဒုး ပကဘၣ်လူၤပျၢ်နခွါမုၣ်ဂၤန့ၣ်လီၤ. ဘၣ်လူၤဝဲဒၣ်တဲဝဲ, ဘျီန့ၣ်ပျၢ်လီၤသီခံ, ခံဂၤသၢဂၤလွံၢ်ဂၤယဲၢ်ဂၤဃုဂၤန့ၣ် လံ, ဒီးဝဲဒၣ်န့ၣ်နီၤ, ဒ် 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 ပှၤကနၣ်ဝဲတၢ်သီၣ်လူၤ, အိၣ်တၢ်ဃၢၤထံးလၢ ပှၤကတီၢ်န့ၣ်နီၤ, ပှၤဒ်သိးဒီးသရၣ်ဖးသးက့ၣ်န့ၣ် လၢန့ၣ်ဃီဒီး ဝဲတိၢ်နီၣ်ဝဲဒၣ် ဝဲတိၢ်နီၣ်ဝဲဒၣ် နီၢ်ဖီပှၢ်ပူၤလံဒီးနီၤ, ဘျီညါခဲန့ၣ် ဝဲဃၣ်ဝဲဒၣ်နီၢ်ဖီပှၢ်ပူၤလီၤဒီး နီၢ်ဖီပှၢ်ပူၤန့ၣ် ဘျီညါခဲန့ၣ် ပှၤသးမၤတိၢ်ညါယဲနီၤ, တၢ်ဒ်သိးဒီး ဖးသးက့ၣ်အီၤဒီး ပှၤဆဲးန့ၢ်ဝဲဒၣ်ကသံၣ်ကပၤတၢ်စိတၢ်ကမီၤဆူၣ်လီၤယဲဒီးနီၤ. ပှၤဆဲးန့ၢ်အီၤကသံၣ်ကပၤတၢ်စိတၢ်ကမီၤဆူၣ်ယဲန့ၣ်ဘျီဒီး ပှၤဝဲဃၣ်ဝဲဒၣ် နီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤန့ၣ် ပတုာ်ဖျီယဲလီၤနၤနီၤ, ပှၤနီၢ်ဖီပှၢ်ပူၤဒီး ပှၤဆိကမိၣ်ဝဲပှၤတဂၤဒီး လူၤသးချုးဒီးလံ, တဘျီညါခဲဒီး တၢ်ကိၢ်တၢ်ဂီၤဒီးတုၤသးဒီးလံ, မ့ၢ်ဝဲဒီးတဘျီညါခဲဒီး ပှၤဝဲဒီးကမၤသးကနၤလီၤ သးသ့ၣ်ညါလံ, မၤဒၣ်ဝဲ ဘၣ်ကိၢ်ဘၣ်, တနၤမ့ၢ်က့ဒီး တၢ်ဖုအံၤသ့ၣ်မ့ၢ်တသံဘၣ်ဒီး တၢ်ကမၤစၢၤသးဒံး, ဒီးသးပာ်အီၤဒီးမးလဲၤဝဲလဲၣ် တတိၢ်နီၣ်တိၢ်ကီၢ်လိာ်သးလၢၤဘၣ် သ့ၣ်ညါခဲအံၤ ဒီးဘျီညါခဲန့ၣ် ပှၤဒ်သိးဒီးသရၣ်ဖးသးက့ၣ်အီၤန့ၣ် တနံၤညါအံၤဒီး ယတိၢ်နီၣ်နၤလံ ဘၣ်ဃးဒီးနီၢ်ဖီပှၢ်ပူၤ ယသ့ၣ်ညါနဂ့ၢ်နကျိၤလံ, ဘၣ်ဃးလၢယဝံမ့ၢ်တဲဘၣ်ယၤ နမံၤလၢနီၢ်ဖီဖၣ်ပူၤတမ့ၢ်အီၤ, ယမံၤယါန့ၣ် တဲဝဲ ဘၣ်မနုၤလဲၣ်, သရၣ်ဖးသးက့ၤ တဲဝဲ, ယမံၤလၢနီၢ်ဖီဖၣ်ပူၤန့ၣ် နသူၣ်မုာ်သးမုာ်ဘၣ်ကန့ၣ်ဧါ တနၢ်မ့ၢ်က့ဒီး ယသူၣ်မုာ်သးမုာ်ဒီးတမ့ၢ်ဘၣ်, တဲဝဲ, နယၤသူၣ်အိၣ်ပာ်ယၤဒီးယၤလၢညါန့ၣ်, တနၢ်မ့ၢ်က့ဒီး မုၢ်နံၤတနံၤညါခဲဒီး မုၢ်နံၤသံ, နမ့ၢ်တသံဘၣ်န့ၣ် သးကဘၣ်သံ, သးမ့ၢ်တသံဘၣ်န့ၣ် နကဘၣ်သံ, တၢ်ခံထံၣ်န့ၣ်လီၤ, တၢ်ဃုထၢလၢန့ၣ် လၢဂၤတအိၣ်ဘၣ် တဲဝဲ. ဒီးနီၢ်ဖီဖၣ်ပူၤတဲအီၤ နဟဲမၤဒိၣ်မၤအၢယၤတဘျီဘၣ်တဘျီ တဘျီဘၣ်တဘျီ, တမ့ၢ်လၢယမၤဆၢနၤနီတဘျီဘၣ်, တမ့ၢ်လၢယမၤဆိနၤနီတဘျီဘၣ်, တနၢ်မ့ၢ်က့ဒီး ယတၢ်ကမၣ်တဒုတအိၣ်ဒီးနၤဘၣ်, နတၢ်ကမၣ်ဒုအိၣ်လၢနကစၢ်လီၤ. အခါန့ၣ် ကြၢးဘၣ်လၢနပတုာ်က့ၤသ့လံမး, နဟဲမၤဒၢၣ်ယၤဘျီဒီးဘျီခံဘျီလံ, သၢဘျီပှဲၤထီၣ်ဒီးတၢ်တဘျီအံၤလီၤ. နီၢ်ဖီဖၣ်ပူၤတဲအီၤ, ဒီးယမၤလိၣ်မၤအၢဘၣ်နၤမနုၤလဲၣ်, နဘၣ်လူၤမးယၤတဘၢဘၢ တီၢ်တုၤလၢယသံန့ၣ် တီၢ်ဝဲ တီၢ်ဝဲ တဲဝဲ, ဘၣ်ဃးဒီးလၢမုၢ်ကီၢ်ခီၣ်ထံးခါန့ၣ် အခါန့ၣ် နတွံၢ်ဒီးယမါတဂၤ, ယတလူၤနၤဘၣ်ဒီးယသးတမံဘၣ်, ယတလူၤနၤဘၣ်ဒီးယသးတမံဘၣ်, နၤအံၤဒီး တုၤလၢနကဘၣ်သံလီၤ, နမ့ၢ်သံမးလီၤ သးကအိၣ်ကမုာ်ဘၣ်, နမ့ၢ်တသံဘၣ်ဒီးသးတအိၣ်မုာ်ဘၣ်ဘၣ်. အခါအံၤပျၢ်လီၤန့ၢ်က့ၤသးမါထံၣ် တဲဝဲ, သးမါဒီးသးကစၢ်သးကဟဲလူၤ နီၢ်ဖီဖၣ်ပူၤတဲအီၤ ဘၣ်ဃးဒီးလၢနမါ, နတဲအီၤလၢနမါ, နမါန့ၣ် နတဲလၢနမါ, နီၢ်နီၢ်န့ၣ်တမ့ၢ်ဘၣ်, တၢ်အံၤယမိၢ်လီၤ, ယမိၢ်ဒီးယကစၢ်, ယကစၢ်ကဟုကယာ်က့ၤလီၤ. နအိၣ်နာ်က့ၤဒီးနၤန့ၣ် နမၤလိၣ်နမၤအၢအီၤ, နသ့ၣ်ညါလၢယမိၢ်န့ၣ်, နမၤလိၣ်နမၤအၢအီၤ, နမၤဆူအီၤမၤဆါအီၤ, တုၤမ့ၢ်လၢ မဲာ်ထံဘၣ်လီၤတနံၤတဘျီခံဘျီ တနံၤတဘျီခံဘျီန့ၣ်, ယမိၢ်ဒီးယကစၢ်န့ၣ် ယကစၢ်ကကွၢ်ကဒါဝဲ တလိၣ်ဟဲလူၤဘၣ်, ယနီၢ်မုၣ်ကနီၤထီၣ်လံ ယဘျုးအီၤသ့ဒၣ်တၢ်လီၤ. ဟ့, နပိာ်မုၣ်ဖိ, နတဲအါတဲစှၤတၢ်တဂ့ၤ. တဘျီညါခဲန့ၣ် ပှၢ်ဒ်သိးဒီး သရၣ်ဖးအံၤန့ၣ်ဒီး တမၤယဲၢ်မၤနီၢ်လၢသးလၢၤဘၣ်နၤ, တံၢ်ဃီဃီန့ၣ် ဝဲကျီထီၣ်ဝဲတၢ်အူတၢ်ပီတဂီၤနီၤ, ကျီတၢ်အူတၢ်ပီဒီးပျၢ်လီၤ ပီၣ်သိၣ်ဖးသူသၢဒုတဂီၤလီၤနီၤ, ဝဲဝဲဒၣ် နီၢ်ဖီဖၣ်ပူၤန့ၣ်, ကဲ မိၢ်ဧၢ တဲဝဲဒၣ်, သုးနသးလၢတၢ်ဃၢၤတကဲး, အမိၢ်တဲအီၤ ပှၤစံၣ်ကဘူၣ်လၢလဲၣ်, အံၤဘီၣ်သိၣ်ဖးသူသၢဒုညါခဲန့ၣ် တရီးတံၢ်ပှၤအံၤန့ၣ်, ဘျီညါခဲန့ၣ် နီၢ်ဖီဖၣ်ပူၤန့ၣ် ဝဲဖီၣ်ထီၣ်ဝဲဒၣ်သ့ၣ်လၣ်အူန့ၣ်တဒ့, သ့ၣ်လၣ်တဒ့န့ၣ် ဘီးဝဲချါလၢနီၤ, ဘီးဝဲချါထီၣ်ဝဲအူဒီးသၢထံၣ်လီၤဒီး, အ့မိၢ် တဲဝဲ ဖီၣ်ဃာ် သ့ၣ်လၣ်တဒ့ဒုးဖီၣ်ဃာ်မ့ၢ်ဃ့, တၢ်မ့ၢ်ကဲထီၣ်သး ဖးဆူၣ်ဂ့ၤ ဖးကၢ်ဂ့ၤ ဖီၣ်သ့ၣ်လၣ်တဒ့ဒုးမ့ၢ်ဃ့, မိၢ် တဘျီညါခဲန့ၣ် အမိၢ်ဖီၣ်ဃာ်ဝဲသ့ၣ်လၣ်တဒ့လီၤ, တုၤမ့ၢ်လၢအမိၢ်ဖီၣ်ဃာ်သ့ၣ်လၣ်တဒ့လီၤန့ၣ်, ဒ်သိးဒီးဝဲမၤဒီးတၢ်အူတၢ်ပီဖီၣ်တရံးဝဲဒၣ်မိၢ်နီၤ, အမိၢ်န့ၣ်ဒ်သိးဒီးဘီၣ်သိၣ်ဖးသူသၢဒုန့ၣ် တၢ်တထံၣ်လီၤပထံၣ်ဘၣ်နၤ, ဘျီညါခဲန့ၣ် ဘီၣ်သိၣ်ဖးသူသၢဒုန့ၣ် ကွၢ်ဝဲလၢနီၢ်ဖီဖၣ်ပူၤန့ၣ်နီၤ ကဲ ဘီၣ်သိၣ်ဖးသူ, တဖိအ့ဒံး တဲဝဲ, ပှၢ်နီၢ်ဖီဖၣ်ပူၤဒုး ထိးလီၤတၢ်အူတၢ်ပီလီၤ, ဘျီခဲန့ၣ် ကျီလီၤတၢ်အူတၢ်ပီတဂီၤ, အူလီၤကံၣ်သး သီသီကံၣ်သးနီၤ, ဒဲလီၤဝဲဒၣ် ဒဲတံၢ်ဝဲခံထံၣ်န့ၣ်နီၤ ဟီၣ်ခိၣ်န့ၣ်နီၤ, ဒဲတံၢ်ခံထံၣ်လီၤဒီး ဝဲကၠီၤထီၣ်ဟီၣ်ခိၣ်တကၠီၤ, ကၠီၤထီၣ်ဟီၣ်ခိၣ်တကၠီၤလီၤဒီး ဝဲအူလီၤဒီး ဝဲအူထးထီၣ်ဝဲတပျၢ်လီၤနီၤ, အူထးဝဲတပျၢ်လီၤဒီး ဘီၣ်သိၣ်န့ၣ် ဟဲတဖိအ့ၣ်အီၤသၢဒုန့ၣ်နီၤ, တဖိအ့ၣ်အီၤသၢဒုတဘျီဃီန့ၣ်, ဝဲဆ့ၣ်နီၤတဂီၤန့ၣ် ပူၤသွးလၢနီၤ, ဒီးပူၤသွးဒီးဘီၣ်သိၣ်သၢဒုန့ၣ် ထံၣ်လီၤဝဲသးန့ၣ်နီၤ, ထံၣ်လီၤဝဲသးန့ၣ် တၢ်ဘီၣ်သိၣ်သၢဒုန့ၣ် တမ့ၢ်လၢဘီၣ်သိၣ် မုၢ်ဆ့ၣ်မုၢ်ဟါတမ့ၢ်နီၤ, ဘီၣ်သိၣ်လၢတၢ်အူတၢ်ပီန့ၣ်နီၤ, ထံၣ်လီၤဝဲသးလၢလၢထံးလီၤဒီး ပီၣ်ထီၣ်ဝဲဒၣ်ဒ်သိးဒီး သ့ၣ်နၤပိၢ်န့ၣ် ထိးလၢဖဲန့ၣ်နီၤ, ထိးလီၤဒီးကဲထီၣ်ဝဲဒၣ်ဒီးလီၤမၢ်ဝဲန့ၣ် အူအီၣ်လၢဘီၣ်သိၣ်သၢဒုန့ၣ်နီၤ. ဘျီညါခဲ နီၢ်ဖီဖၣ်ပူၤဆၢထၢၣ်ဒီး နီၢ်ဖီဖၣ်ပူၤ ဖှံလီၤဝဲဒၣ်ဟီၣ်ခိၣ်ကမူၣ်တကၠီၤန့ၣ်နီၤ, ဖှံလီၤဝဲဒၣ်ဟီၣ်ခိၣ်မူၣ်တကၠီၤတဂီၤန့ၣ်, ပှၤဟီၣ်ခိၣ်မူၣ်တကၠီၤန့ၣ် ဝဲကဲဝဲဒၣ်ဒ်သိးဂၢၤန့ၣ်နီၤ, ကဲဝဲဒၣ်ဒ်သိးဒီးဂၢၤဘျီဒုး, ပှၤ ဒ်သိးဒီး ဂၢၤနာ်က့ ဂၢၤဒ်သိးဒီးဂၢၤမဲာ်ကလၤန့ၣ် ပှၤအၢဒုးဖျါ ပှၤသရၣ်ဖးသးက့ၣ်အီၤဒီး ထံၣ်ညါခဲန့ၣ် ထိးလီၤသ့ၣ်နၤန့ၣ်ခး, အူလီၤသ့ၣ်နၤတၢ်အူတၢ်ပီန့ၣ်ခး, ပှၤခးနာ်က့တဖျိဘၣ်နီၤ, ခးဘၣ်ကျါကျါန့ၣ်တဝၣ်ဘၣ်နီၤ, ဒ်သိးဒီးပှ့ၤနီၤမ့ၢ်ထးဒံးနီၤ, ပှၤ တဝဲတၢ်အူတၢ်ပီဒုးကျီထီၣ်မးကျီထီၣ်လီၤ, သရၣ်ဖးသးက့ၣ်န့ၣ် ကျီထီၣ် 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 ပှၤ ခး, ကျီထီၣ် ကျီထီၣ် ခးခးဝဲဒၣ်န့ၣ် နွံထံၣ်ဧါနီၤ, နွံထံၣ်လီၤဒီး တဘၣ်တၢ်နီတမံၤဘၣ်, တဘၣ်နီတမံၤဘၣ်န့ၣ် တၢ်ဝဲထိးဒီးဘီၣ်သိၣ်ဖးသူခံဒု, ကဲ ဘီၣ်သိၣ်ဖါသူခံဒု အ့ကွဲးခံဘ့ၣ်, မုၢ်ကီၢ်သၢဒုန့ၣ် အ့ကွဲးတပာ်ဘၣ်. ကဲ ခါဘီၣ်သိၣ်ဖါသူခံဒု အ့ကွဲးခံဘ့ၣ်, အဝဲဒဲလီၤဖဲဒီးဘီၣ်သိၣ်ဖါသူခိၣ်သၣ်ဃံန့ၣ်နီၤ အ့ လဲၤညိ အ့ၣ်သံဝံၤတၢ်ပိာ်မုၣ်တဂၤန့ၣ် ဘၣ်ဃးအတၢ်အူတၢ်ပီမ့ၢ်အိၣ်ဘၣ်တကၠိၣ်ကၠိၣ်န့ၣ် အကြီတၢ်ကြီကဒၢတခါအံၤ, နလဲၤညိကပၤလီၤ နကအ့ၣ်သံအီၤ, တၢ်ကြီကဒၢတဘ့ၣ် ယကမၤဟးဂီၤဝဲ တဘျီညါခဲန့ၣ် သရၣ်ဖါသးက့ၣ်န့ၣ် ဝဲအူလီၤဝဲဒၣ်စုညါသးသွါသီသီနီၤ, စုညါသးဝဲဒၣ်ကဆဲးပာ်နီၤဒီးအ့ကွဲးလံဒီးနီၤ. တဘျီညါခဲန့ၣ် ဝဲအူလီၤဝဲဒၣ်လီၤဒီး ဝဲကိးထီၣ်ဝဲဒၣ်အ့ကွဲးနီၤ, ကိးထီၣ်အ့ကွဲးလီၤဒီး ဝဲဒဲလီၤဝဲဒၣ်ကျိပၤန့ၣ် တပၤတထံၣ် တပၤတထံၣ်လီၤ. ဘျီန့ၣ် ဝဲယိၤထီၣ်လၢမူခိၣ်န့ၣ်နီၤ, ဝဲဃ့ထူဖးယဲလၢကျီကဒါလၢဃ့ဝဲဒၣ် တၢ်ထံတၢ်တီကစၢ်ယါဒီး တဘျီညါခဲန့ၣ် ဝဲရိးထီၣ်တပျၢ်ဘျီဒီး ဝဲဂီၤဝဲဒၣ်သ့ၣ်နၤလၢနီၢ်ဖီပှၢ်အိၣ်န့ၣ်နီၤ, ဝဲခးဝဲဒၣ်ဒ်န့ၣ် ပှၢ်တၢ်ကြီကဒၢဖဲန့ၣ် ဟးဂီၤသွါအံၤနီၤ, တၢ်ကြီကဒၢဖဲန့ၣ် ဘၣ်ဃးဒီးကျိချံတဂီၢ်န့ၣ် ကဲထီၣ်ညီဟူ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 လီၤမၢ်ပ့ၤနီၤ. ပှၢ်ဘီၣ်သိၣ်ဖါသူခံဒုန့ၣ် တၢ်ဖိဝဲဒၣ်နီၢ်ဖီပှၢ်န့ၣ် နီၢ်ဖီပှၢ်ပူၤန့ၣ် ကရၢ်လီၤန့ၣ် ဘီၣ်သိၣ်တလၢညီကဲလီၤနီၤ. ပှၢ်တလၢလီၤဒီး ပှၢ်ဒ်သိးနီၢ်ဖီပှၢ်ပူၤဒီး ပှၢ်တၢ်ဃုထၢဒိၣ်ယဘၣ် တၢ်ယန့ၢ် ပှၤဘီၣ်သိၣ်ခံဒုယမၢ်, ကဲ ဘီၣ်သိၣ်ဖါဂီၤတပျုာ်သးန့ၣ် ဘီၣ်သိၣ်ဖါသူဒ်, ဘျီန့ၣ် ဝဲထိးဒီးဝဲထိးဝဲဒၣ်အခိၣ်ဖၢၣ်ဝဲနီၤ, ထိးခိၣ်ဖၢၣ်ဝဲပျၢ်လီၤဘီၣ်သိၣ်ဖါဂီၤန့ၣ်, ပှၢ်ဘီၣ်သိၣ်ဖါဂီၤဒီးဘီၣ်သိၣ်ဖါသူန့ၣ် တၢ်ပျုာ်လံနီၤ, တခီတဒုန့ၣ် တၢ်ပျုာ် တၢ်ပျုာ် တၢ်ပျုာ်, တဘျီန့ၣ် ပှၢ်ဒ်သိးဒီးနီၢ်ဖီပှၢ်ပူၤဟီဒု ဒီး သရၣ်ဖါသးက့ၣ်န့ၣ် ဃ့ကွၢ်သးမုၣ်တဂၤတဘၣ်ဘၣ် ဝဲထိးဒီးဝဲခးဝဲနီၢ်ဖီပှၢ်ပူၤန့ၣ်နီၤ, ဝဲခးဝဲနီၢ်ဖီပှၢ်ပူၤန့ၣ်, တၢ်ဝဲခီတခးဒီးအ့ကွဲးနီၤ, ဘၣ်ဝဲဒၣ်နီၢ်ဖီပှၢ်ပူၤန့ၣ် အစုန့ၣ်နီၤ, ဘၣ်နီၢ်ဖီပှၢ်ပူၤန့ၣ် အစုန့ၣ် ပှၢ်ကၢ်ညီ ကၢ်လံ နီၢ်ဖီပှၢ်ပူၤဒီးစုတဘၣ်ဒိလံ ထံၣ်ညါကန့ၣ်, ပှၢ်ဝဲရ့ၣ်ကွံဘၣ်အိၣ်တဂီၤဒီး ဝဲရ့ၣ်ကွံပိာ်တဂီၤဒီး ပှၢ်ယၤဒ်စုကၢ်လံ သ့ၣ်ညါလၢသးလၢစုကၢ်လံ ဘၣ်ဒီးကျိဒီး ကျိဝဲဒီးတမ့ၢ်လၢကျိသၣ်ကလီကလီဘၣ်, ကျိသၣ်ဝဲဒီးကျိသၣ်လၢတၢ်အူတၢ်ပီလီၤ. သရၣ်ဝဲဒီးယမ့ၢ်တမၤမူနီၢ်ဘၣ်ဒီး ကမၤယၤတပှၢ်လီၤ ဆိကမိၣ်ဝဲ, ပှၢ်အပၢ်န့ၣ် နၢ်ဟူဝဲဒၣ်ကျိသၣ်ကျိသဲန့ၣ် ဟဲချ့လီၤမးချ့အီၤကလီၤ. ပှၢ်တဘျီန့ၣ် တၢ်ပျုၢ်လီၤသးနီၢ်ဖီပှၢ်အိၣ်ဒီး ပှၢ်ဝဲသးပှံၢ်ညီဘျီညါ ဝဲကဲထီၣ်ဘီၣ်သိၣ်ဒီဒူၣ်န့ၣ် မဲာ်ချံဘိးဂီၤနီၢ်မးတကးလၢၤဘၣ်. ကဲထီၣ်ဘီၣ်သိၣ်ဒီဒူၣ်န့ၣ် ဝဲတၢ်ဖိမးတဖိ တၢ်ဖိမးတဖိ တၢ်ဖိမးတဖိ ပှၢ်သရၣ်ဂၤန့ၣ် အဝဲဒဲညီသရၣ်ဂၤန့ၣ် သးနီၢ်ပှၢ်န့ၣ် တထံၣ် ဝဲဒဲလီၤမဲာ်သၣ်တပၤထံၣ် ကွ့လ့ပၤကၠါကလးတသွံၣ်လီၤ ပှၤယုၢ်ယလီၤသရၣ်ဖါသးက့ၣ်န့ၣ်, ပှၢ်သရၣ်ဖါသးက့ၣ်န့ၣ် ရဲၣ်ညီခံကဒါသၢကဒါ ပှၢ်ဝဲသးပှံၢ်ထီၣ်တၢ်စ့ၢ်န့ၣ် နီၢ်ဖီပှၢ်ပူၤနီၤ, ဒဲမးဒဲဘိၣ်တဘၣ်ထံၣ်ထံၣ် တဘၣ်ပထံၣ်ထံၣ် သရၣ်န့ၣ်ကကြီဝဲဒၣ်က့ၤနီၤ, မ့ၢ်ကြီထံၣ်ထံၣ်န့ၣ် ကဲထီၣ်သးမိၢ်လၢ်န့ၣ် ဟီ ဟီ ကြီဝဲချ့ထံၣ်ထံၣ်နီၤ. ပှၢ်သရၣ်န့ၣ် ဘျီညါကနၤ ကျိသၣ်ခိၣ်န့ၣ်ဖျိးန့ၣ်နီၤ, ဝဲဒဲဝဲဝီၤန့ၣ် သရၣ်ကျိသၣ်ဖျိးလီၤဒီး တုၤမ့ၢ်လၢသရၣ်ကျိသၣ်ဖျိးဘျီဒီး အကျိဒီခိၣ်န့ၣ်ဒီးဖျိးဝဲနီၤ. ပှၢ်သရၣ်န့ၣ် ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် ဆီၣ်ယီၢ်တံၢ်လီၤဝဲဒၣ်သးနၢပှၢ်န့ၣ်, နီၢ်ဖီပှၢ်ပူၤန့ၣ် ယီၢ်တံၢ်လီၤဝဲဒၣ်သးနၢပှၢ်န့ၣ်, ယီၢ်တံၢ်လီၤဝဲဒၣ်သးနၢပှၢ်ဘျီဒီး ကညီဝဲရူရူန့ၣ် တတဲလၢၤဘၣ်ညီလၢၤဘၣ် တၢ်ဝဲကဲထီၣ်ဘီၣ်သိၣ်ဒ်န့ၣ်နီၤ, ကညီဝဲရူရူရူန့ၣ် ဝဲဖျိးန့ၣ် အကျိန့ၣ် ဖျိးန့ၣ်တယံာ်ယဘၣ်နီၤ, ဖျိးမ့ၢ်ယံာ်တစဲးတဘၣ်ဒီးကကိညါဝဲတစဲးနီၤ. တဘျီညါခဲန့ၣ် တၢ်ဒ်သိးဒီး နီၢ်ဖီပှၢ်ပူၤန့ၣ် လၢတတီၤသူၣ်ပာ်သးဘၣ်န့ၣ် ဝဲဆိကမိၣ်လၢ အကျိန့ၣ် တၢ်ဖျိးယံာ်ယန့ၣ်ဒီးနီၤ. တဘျီညါခဲန့ၣ် နီၢ်ဖီပှၢ်ပူၤန့ၣ် တတီၤသူၣ်ပာ်သးဘၣ်န့ၣ် ဒ်သိးသရၣ်ဖါသးက့ၣ်န့ၣ်နီၤ, သရၣ်ဖါသးက့ၣ်ဂီၤဒီး ဝဲလူၤကလၢာ်ဝဲဒၣ်အကျိနီၤ, လူၤကလၢာ်ဝဲဒၣ်အကျိဘၣ်လံ တဘၣ်လံလီၤန့ၣ် အဝဲထီၣ်ထီၣ်ဝဲတီတီဝဲ နီၢ်ဖီပှၢ်ပူၤအဟုဖၢဒီးဟုဖၢနီၤနီၤ, အဝဲခးဝဲတၢ်လၢဒ်က နီၢ်ဖီပှၢ်ပူၤန့ၣ် ရ့ကွံာ်ဝဲန့ၣ်နသံဝဲနီၤ. တုၤမ့ၢ်လၢနီၢ်ဖီပှၢ်ပူၤန့ၣ် ကိၢ်လီၤဝဲန့ၣ်လီၤဒီး တသံဒ်တသံဘၣ် ကသါဝဲတဖျၢၣ်တဖျၢၣ်နီၤ. ပှၢ်သရၣ်ဂၤန့ၣ် ဟီန့ၣ်နီၤ, သရၣ်ဖါသးက့ၣ်န့ၣ် ဟီလံကပံၢ်ကပၢ်သွံၣ်ဒီဂၤယလီၤနီၤ, နီၢ်ဖီပှၢ်ပူၤဒဲတပှၢ်တၢၢ်နီၤ. တထံၣ်ညါနအိၣ်မၢန့ၣ် တဲဝဲ, ပှၢ် ယဘၣ်လူၤနၤတနံၤဘၣ်တနံၤ တနံၤဘၣ်တနံၤ, ပှၢ်မ့ၢ်ကွၢ်လၢဘီၣ်သိၣ်တဖါသူၣ်ဒီးဘီၣ်သိၣ်ဖါဂီၤခံဒုန့ၣ်နီၤ, လွံၢ်ဒုန့ၣ် တၢ်ပျုၢ် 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 တၢ်ပျုၢ်, ကဲလံ ဘီၣ်သိၣ်ဖါသူၣ်ဖါဂီၤ တဲဝဲတဘျီညါခဲအံၤန့ၣ် ဘၣ်ဃးဒီးလၢ သးဒုၣ်သးဒါဒုးသံလံ တဲဝဲ ကဲလံ ဟဲက့ၤဂီၢ်. ပှၤဘီၣ်သိၣ်ဖးသိၣ်ခံဒုန့ၣ် ဟးက့ၤဝဲဒၣ်လၢအကစၢ်အိၣ်န့ၣ်နီၤ. က့ၤလၢအကစၢ်အိၣ်လီၤဒီး ပှၤဝဲနုာ်ဆဲးအဲၣ်ဝဲဒၣ်န့ၣ် အဝဲလဲၤထူတ့ၢ်ဝဲဒၣ် နီၢ်ဖီပှၢ်ဖိန့ၣ် နီၢ်ဖီပှၢ်ဖိန့ၣ် အဝဲတကဲအီၤလၢ တကဲလၢပှၤကညီဒံးဘၣ်နီၤ ဖဲန့ၣ်အခါန့ၣ် အဝဲကဲအီၤလၢဘီၣ်သိၣ်ဒံးလီၤနီၤ. ဘျီန့ၣ် အဝဲလဲၤယီၢ်တ့ၢ်ဝဲဒၣ် တထံၣ်ညါခဲန့ၣ် နဒွးဘၣ်ယၤတဲဝဲ နဒွးဘၣ်ယၤ နတအိၣ်မၢန့ၣ်တဲဝဲ. တဘျီညါခဲန့ၣ် ပှၤအဝဲနုာ်ဆဲးအဲၣ်ထီၣ်ဒၣ်အဝဲ ဟးတၢ်နီၢ်ဖီပှၢ်ဖိဒီး ဝဲရ့းကွံာ်ဖဲန့ၣ်လီၤဒီး သရၣ်ဖးသးက့ၣ်န့ၣ် တကွၢ်ထွဲလီၢ်ခံလၢၤဘၣ်နီၤ. ဝဲလဲၤလူၤဃုဝဲဒၣ်လၢအမါန့ၣ်နီၤ. ဟ့ ယမါတအိၣ်မုၢ်ဂီၤဖဲအံၤဒီး မါတၢ်လဲၤဘၣ်လဲၣ်တဲဝဲ. ဟးဃု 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 အပျဲၢ်ဘၣ်ဃးလၢအပျဲၢ်နွံဂၤန့ၣ်နီၤ. အပျဲၢ်နွံဂၤန့ၣ် အိၣ်ခိးကွၢ်တရံးအလၢဃၣ်ဃၢၤနီၤ. တဘျီညါခဲန့ၣ် အိၣ်ခိးကွၢ်တရံးအလၢဃၣ်ဃၢၤလီၤဒီး ပမ့ၢ်ဘၣ်တဲယၤလဲၣ် အဝဲန့ၣ်ဟးဃုတၢ်ဖဲန့ၣ်လီၤ. အ့ ဟ့ မါတၢ်လဲၤလဲၣ် ပာ်ခူသူၣ်ဝဲဖဲလဲၣ်တဲဝဲ. ဒီးန့ၣ်ဟးဃု ဟးဃုဝဲဒ်သိးလၢအပျဲၢ်နွံဂၤန့ၣ်ဒုး တဲမ့ၢ်ဘၣ်သရၣ်အလီၤမၢ်ဖဲန့ၣ်လီၤမုၢ်ဂီၤ. ဘျီန့ၣ်ဟးဃု ဟးဃုဒ်သိးဒီး ဖးဆီဒံၣ်ဒီးနီၢ်ဖီပှၢ်ဖိအပၢ်န့ၣ် ဟဲတုၤလီၤနၤ. ဟဲတုၤလီၤဒီး ဝဲ ဒ်သိးဒီး နီၢ်ဖးဆီဒံၣ်အီၤဒီးတဲဝဲ ဟ့ မတၤတဂၤလီၤ မၤသီၣ်မၤသဲအဘၢဝဲန့ၣ် ဟ့ ယၤဟဲ ဒ်သိးဒီး ဖးသရၣ်ဖးသးက့ၣ်နီၤ နဟဲဃုမနုၤလီၤ. ဒီးယဟဲဃုက့ၤယခွါမုၣ်ဧါတဲဝဲ. နခွါမုၣ်မတၤတဂၤလဲၣ် နီၢ်ဖီပှၢ်ဖိ နခွါမုၣ်ဧါတဲ မ့ၢ်ဘၣ်ဃးနခွါမုၣ်ဒီး ကမၤသံကနၤလၢပျီလီၤ. ပှၤဟးထီၣ်ကပံၢ်ကပၢ်ထုးထီၣ်ဝဲဒၣ်အကျိန့ၣ် ထုးထီၣ်ဝဲကျိလီၤ ဝဲခးဝဲဒၣ် ဖိၣ်ဃဲဆီဒံၣ်နီၤ. ခးဝဲဒၣ်ဖိၣ်ဃဲဆီဒံၣ်န့ၣ် ဖိၣ်ဃဲဆီဒံၣ်န့ၣ် ကြီဝဲဒၣ်ဒီးတထုးထီၣ်တၢ်အူတၢ်ပီနီၤ. ကြီဝဲဒၣ်ဒီးကညီသးန့ၣ် ဘၣ်ဝဲဒၣ်ကညီသးန့ၣ်နီၤ ကညီသးဖျိဝဲဖျါလၢ်န့ၣ် ပှၤတၢ်လၢကျိချံတၢ်စုၣ်တၢ်ပျၢ် ကျိချံတၢ်အူတၢ်ပီန့ၣ် ဘၣ်ဒၣ်ဒီးဆါတပှၢ်ယလီၤနီၤ. တဘျီန့ၣ် ပှၤသရၣ်ဝဲဒုးတပှၢ်တၢၢ်လီၤမး. တဘျီန့ၣ်ဒီး နီၢ်ဖီပှၢ်ဖိပၢ်န့ၣ်နီၤ လၢတၢ်သူၣ်တမုာ်တၢ်သးတမုာ်ဘၣ် ဝဲကွၢ်ဝဲဒီးပှၤဝဲဒုး တမ့ၢ်လၢပှၤက့ၤပှၤဘၣ်ဘၣ်နီၤ. အဝဲထုးထီၣ်ဝဲဒၣ်သ့ၣ်နၤန့ၣ် ဝဲယိၤထီၣ်စုလၢတၢ်အဖီန့ၣ်နီၤ. ဝဲယိၤထီၣ်စုတၢ်အဖီန့ၣ် အဝဲထုးထီၣ်သ့ၣ်နၤလီၤ ဝဲခးညီဝဲဒၣ်သရၣ်ဖးသးက့ၣ်န့ၣ်နီၤ. သရၣ်ဖးသးက့ၣ်န့ၣ် ကိးညီဝဲန့ၣ်ခံကဒါသၢကဒါနီၤ. ကိးလီၤဒီး အဝဲကွၢ်စိဝဲဒၣ် တၢ် ပှၤသံလၢန့ၣ်တဂၤမးနီၤ ဖိမုၣ်န့ၣ် ဒ်သိးအဝဲကသးကသးန့ၣ်လီၤ အဝဲကဲထီၣ်ကဒါက့ၤပှၤကညီလီၤနီၤ. အိ ဝဲလဲၤစံၣ်ဝဲဒၣ်လၢအဖိမုၣ်န့ၣ် ဖီထီၣ်ဝဲဒၣ်အဖိမုၣ်အၢ ဖိမုၣ်န့ၣ် နဘၣ်မနုၤလဲၣ် တဲဝဲ. ကွၢ်ဝဲဒၣ်အဟုဖၢဒီးဘၣ်ဒီးကျိ အစုအီၤဒီးကၢ်ပယၤတပၤ တဘျီန့ၣ် ပှၢ်ဝဲကွၢ်ဝဲဒၣ်သရၣ်ဖးသးက့ၣ်န့ၣ် ပဝဲပျါဂီၤဝဲဒၣ် အပျါလီၤဖိမုၣ်တဂၤဒီး ပဝဲတၢ်ပျါလီၤဖးသးက့ၣ်န့ၣ် ဖးသးက့ၣ်အီၤဒီးဘၣ်ဒိတယံၤဒီး ဘၣ်ဒိပယၤလံ ဘီၣ်သိၣ်ဖုအီၤဒီး ဘျီခဲန့ၣ် တၢ်ပျါအီၤဖးသးက့ၣ်န့ၣ် အထူတဲထူ ထူဒီးတဲဒီးထူ ထူဒီးတဲဒီးထူ ပှၢ်တထုးဒီး တနီၣ်ထုးဒီးလၢတၢ်အူတၢ်ပီလၢၤဘၣ်ဝဲန့ၣ် ထူလၢစုခိၣ်သးလီၤ ထူ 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 တၢ်ပျါဝဲန့ၣ် ဖးသးက့ၣ်န့ၣ် ပဟ့ၣ်နပိာ်ခွါန့ၣ် တၢ်ဘၢဘၢယၤ ဖးသးက့ၣ်န့ၣ် အူလီၤစုခိၣ်သၣ်ချုးဒီး အူလီၤစုခိၣ်သၣ်ပှၤထူညီသးနီၢ်ဘၣ်န့ၣ် အပီန့ၣ် ဝဲဖျိးဒ် ပှၢ်န့ၣ် ကိးလီၤလၢသူၣ်ယလီၤနီၢ်ဖိပှၢ်ပၢ်နီၤ. တုၤမ့ၢ်လၢနီၢ်ဖိပှၢ်ပူၤပၢ်န့ၣ် ကိးလီၤလၢသူၣ်လီၤဒုး ပှၢ်ဖီၣ်လိာ်သးနီၢ်ပှၢ် ယၤဒုးဘၣ်ဒိဒီးလံမး. ယၤဒုးဘၣ်ဒိဒၣ် ဘၣ်ဒိလၢပှၤတဂၤယဃိလီၤမးနီၤ. တဘျီန့ၣ် ပှၢ်ပှၤတဂၤန့ၣ် ဒီးနီၢ်ဖိပှၢ်ပူၤပၢ်ဘၣ်ဒိလီၤဒုး အဝဲကွၢ်ဝဲဒၣ်ထံၣ်ဝဲနီၢ်ဖိပှၢ်ပူၤပၢ်န့ၣ် အတကိးအါဒီးနီၤ တကိးအါလီၤဒုး အဝဲစံၣ်လီၤနီၤ. တုၤမ့ၢ်လၢအဝဲစံၣ်လီၤဒုး ပှၢ်နီၢ်ဖိပှၢ်ပူၤန့ၣ် ဒ်သိးဒီးဖိၣ်ဃဲ ခီဒုးလဲၤဖီၣ်ထီၣ်ဖါတံၢ် ဖါတံၢ် နီၢ်သးဒံးဧါဖါတံၢ် ယနီၢ်သးလၢနခွါမုၣ်ဂၤန့ၣ် တနီၢ်သးဒံးဘၣ် တဲဝဲ. ဘျီညါခဲန့ၣ် ဖါကၠီဒံၣ်အီၤဒီးပျၢ်ဝဲ နီၢ်ဖိပှၢ်ပူၤပၢ်န့ၣ် တဖိလဲၤဖီၣ်ဒီး နီၢ်ဖိပှၢ်ပူၤန့ၣ် တဖိလဲၤဖီၣ်ဒီးနီၢ်ဖိပှၢ်ပူၤလီၤဒုး လဲၤဖီၣ်ဒီးနီၢ်ဖိပှၢ်ပူၤလီၤဒုးတၢ် ခွါမုၣ် ခွါမုၣ် ကိးဝဲဒၣ် ခွါမုၣ်တနီၢ်သးလၢၤဘၣ် တနီၢ်သးဘျီဒုး ပှၢ်ခွါမုၣ်အီၤဒုးကသါဝဲတဖျၢၣ် တဖျၢၣ်လီၤ. ဘျီညါခဲန့ၣ် ကၠီထီၣ်ဝဲဒၣ် နီၢ်ဖိပှၢ်ပူၤန့ၣ်နီၤ ဖိၣ်ဃဲဖါကၠီဒံၣ်န့ၣ် ကၠီထီၣ်ဝဲနီၢ်ဖိပှၢ်ပူၤန့ၣ် ဒီးဟီၣ်တယၢၤနီၤ. ဘျီညါခဲန့ၣ် ဒ်သိးဒီး နီၢ်ဖိပှၢ်ပူၤအပၢ်ဃီဒုး ဒီးအဒိၣ်ဖုဃီဒုး တၢ်ပူထီၣ်ဝဲန့ၣ်နီၤ. တၢ်ပူထီၣ်ဘျီဒုး ပှၢ်ပဒိၣ်ဖု နဘၣ်ဒိ ဖးနးညါမး တဲတၢ်ကိးလီၤဒီးသွံၣ် တဘျီဒုးပှၤ ဒ်သိးဒီး အဒိၣ်ဖုတဂၤန့ၣ်နီၤ အူလီၤဝဲဒၣ်ထံန့ၣ်သွါ သွါသွါလီၤဒုး ဒုးအီၣ်ဝဲဒၣ်ဒိၣ်ဖုတဂၤန့ၣ်နီၤ, ဒုးအီၣ်လီၤဒိၣ်ဖုလီၤဒုး ဖှူန့ၢ်ဝဲဒၣ်သးနၢပှၢ်န့ၣ်နီၤ, ဖှူန့ၢ်ဝဲဒၣ်သးနၢပှၢ်လီၤဒုး ပှၤဒိၣ်ဖုန့ၣ် ဘၣ်ဂီၢ်ထီၣ်လံသ့ၣ်ညါက့န့ၣ်, ဘၣ်ဂီၢ်လီၤဒုး ဝဲက့ၤဂီၤလၢအဖိမုၣ်န့ၣ် ဖိမုၣ်အီၤဒုးကသါက့ၤဝဲတဖျၢၣ် တဖျၢၣ်ယါန့ၣ်နီၤ, တၢ်ကျိသၣ်ဘၣ်ဝဲဒၣ်ဟုဖၢန့ၣ်နီၤ, ကျိသၣ်ဘၣ်ဝဲဒၣ်ဟုဖၢန့ၣ် လီၤဒုး ကျိသၣ်ဘၣ်ဝဲဟုဖၢန့ၣ် ဝဲဖျိဝဲလီၤလဲၤဝဲဖးလဲၢ်က့နီၤ, ဒီးစုအီၤဒီးကါယါတပၤ တဘျီန့ၣ် ဝဲကွၢ်ဒၣ်အဖိမုၣ်ဒုး ဝဲသူၣ်လၢာ် ဝဲသးလၢာ် ဝဲမဲာ်ထံလီၤ ဝဲမဲာ်နိလီၤန့ၣ် ပှၤ ဘၣ်ဃးလၢသရၣ်ဖးသးက့ၣ်ဒီး မ့ၢ်တစံၣ်ဆိဧါဒီး ပှၤဝဲဒီးတနံၤညါဒီး ယကမၤလၢသံဧါ. တဘျီန့ၣ် ပှၤ အပၢ်န့ၣ် ဆိကမိၣ်ထီၣ်ဒၣ်အီၤ ယၤအံၤလၢညါခါန့ၣ် ယဖိမုၣ်ဒီးယၤဒီးယဒိၣ်ဖုသၢဂၤအံၤ လဲၤဃ့ဝဲတၢ်ဖံးစၢၤမၤစၢၤလၢ ဖုအ့သ့ၣ်အိၣ်, ခဲအံၤဒီးကဘၣ်ဃ့ဒီးတၢ်မၤစၢၤသဝီဒီး တၢ်ယၤတဘၣ်ဒိ ယဖိမုၣ်အီၤတဘၣ်ဒိ. တဘျီညါခဲန့ၣ်တၢ် အဝဲဘါလီၤဝဲဒၣ်နီၤ ဝဲနီၣ်ဒၣ်ဖုအ့သ့ၣ်ဧၢ, တဲဝဲ, မၤစၢၤယဖိမုၣ်တဂၤအံၤ, ယဖိမုၣ်တဂၤဒီး တဘျီညါခဲန့ၣ် ပှၤဘၣ်ဒီးကျိသၣ်ဒီး ဖးလဲၢ်ဖးထီညါ, မ့မ့ၢ်လၢကျိသၣ်ကလီၤလီၤဒီး တၢ်ဘၣ်တနၢၤဘၣ်သးသ့ၣ်ညါ, ဘၣ်ဃးဒီးတၢ်တဝဲဒီး ကျိချံလၢတၢ်အူတၢ်ပီ, တဲကျိချံတၢ်အူတၢ်ပီ မ့တမ့ၢ်ဘၣ်ဒီး တၢ်ဘၣ်အီၤဒီး တမ့ၢ်လၢလီၤလဲၤလီၤသွီတမီၢ်အံၤဘၣ်. တဘျီန့ၣ် ဖုအ့သ့ၣ်တဲအီၤ, ဖုအ့သ့ၣ်တၢ်ကလုၢ်သီၣ်လၢမူခိၣ်န့ၣ်နီၤ, တဘၣ်တၢ်နီတမံၤဘၣ်တၢ်လံၤဧၢ, တဲဝဲဒၣ်, နနီၣ်ထီၣ်လၢဖယၤဒီးယၤလၢ ပဟ့ၣ်တဲနဲၣ်နတၢ်ကူၣ်ဘၣ်ကူၣ်သ့တၢ်အူတၢ်ပီလၢညါတကရၢ်န့ၣ်, ဘၣ်ဃးဒီးလၢမ့ၢ်ဘၣ်လၢကျိချံတၢ်အူတၢ်ပီန့ၣ် ဒ်သိးဒီးနကျိချံအတၢ်အူတၢ်ပီ ပဟ့ၣ်လီၤနၤ တဂၤသၢဖျၢၣ် တဂၤသၢဖျၢၣ်န့ၣ် လၢအဆူၣ်တကရၢ်န့ၣ် တဲဝဲဒၣ် နစူၢ်လီၤန့ၢ်ဝဲအထံ, စူၢ်လီၤန့ၢ်ဝဲအထံန့ၣ် နဒုးအီၣ်ဝဲအထံန့ၣ် နဒုးအီၣ်ဝဲကျိချံအထံန့ၣ်, တၢ်လၢကျိချံလိၣ်နအထံန့ၣ် ကျိချံလိၤန့ၣ် တၢ်အူတၢ်ပီ အ့ကွဲးမတၤအိၣ်လဲၣ်လဲၣ်လီၤ. မ့မ့ၢ်လၢအတၢ်အူတၢ်ပီန့ၣ် မ့ၢ်ကၢ်နီၣ်မ့ၢ် နကျိချံန့ၣ် အီၣ်လီၤတဂၤန့ၣ် အတၢ်ပူၤလီၢ်န့ၣ် ကဘၣ်လီၤမၢ်လီၤ. တဲဝဲဒၣ်တပျၢ်ဖိန့ၣ် နကအူလီၤန့ၢ်အီၤထံအူဒ်သိးဒီး ဖုဟ့ၣ်တဲနဲၣ်နၤကျါန့ၣ် နဒုးအီထံအူန့ၣ် အတၢ်န့ၣ် မ့ၢ်ဘၣ်ဒိလၢကံၢ်ပူၤဘျဲပူၤမ့ၢ်ပြိးန့ၣ် အတၢ်ဘျါလီၤ. တဘၣ်ကိၢ်ဘၣ် တဲဝဲဒၣ် နဒုးအီဝဲမၤကန့ၣ်န့ၣ် ဘျီန့ၣ်တပျၢ်ဘျီဒုးတၢ် အဝဲထုးအီၤန့ၢ်ဝဲဒၣ်ကျိချံန့ၣ် သၢဖျၢၣ်, တဲဝဲကျိချံသၢဖျၢၣ်န့ၣ် ဝဲစူၢ်လီၤဝဲတၢ် ဘျီန့ၣ် ဘူၣ်ထီၣ်ဘါထီၣ်မုၢ်မုၢ်နီၢ်နီၢ်, ဘူၣ်ထီၣ်ဘါထီၣ်ဝဲဃ့ဘါထုကဖၣ်လၢ တၢ်ထံတၢ်တီမနုၤန့ၣ်နီၤ ဘါဝဲတပျၢ်ဖိဘျီဒုးတၢ် စူၢ်လီၤဝဲဒၣ်လၢထံကျါန့ၣ်နီၤ, စူၢ်လီၤဝဲဒၣ်လၢထံကျါန့ၣ် ဒုးအီဝဲဒၣ်ဖိမုၣ်န့ၣ်နီၤ, ဒုးအီဝဲဒၣ်ဖိမုၣ်လီၤဒီး ဖှူန့ၢ်ဝဲဒၣ်တၢ်ပူၤလီၢ်ပူၤန့ၣ်နီၤ, ဖှူန့ၢ်ဝဲဒၣ်တၢ်ပူၤလီၢ်ပူၤန့ၣ် တပျၢ်ဖိဘျီန့ၣ် အတၢ်ပူၤလီၢ်န့ၣ် က့ၤအ့ၣ်လီၤ အ့ၣ်လီၤ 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 တ့ၢ်ဘ့ၣ်ဝဲဒၣ်န့ၣ်နီၤ. တုၤမ့ၢ်လၢတ့ၢ်ဘ့ၣ်လီၤဒီးတၢ် အဝဲကျီထီၣ်ဝဲဒၣ်တၢ်အူတၢ်ပီလၢ ဖုအ့သ့ၣ်တဲဘၣ်န့ၣ်ဒီးနီၤ ရိးထီၣ်ဝဲဒၣ်တၢ်အူတၢ်ပီတၢ် အူလီၤထံတဂီၤန့ၣ် ထံန့ၣ်ကလၤထီၣ်မးခီခီခီအံၤန့ၣ်နီၤ. အူလီၤထံဝံၤလီၤဒီးတၢ် ဒုးအီၣ်ဝဲဒၣ်ဖိမုၣ်န့ၣ်နီၤ. ဒုးအီၣ်ဝဲဒၣ်ဖိမုၣ်တပျၢ်ဖိလီၤဒီး ဖိမုၣ်န့ၣ်ကသးဆူၣ်ထီၣ်တကဲး တကဲးနီၤ. တကဲးတကဲးလီၤဒီးတၢ်နီၣ်လီၤဝဲဒၣ်သးန့ၣ်နီၤ. နီၣ်လီၤဝဲဒၣ်သးဝံၤဘျီဒီး ပှၤတဲဝဲဒၣ်ပၢ်ဧၢ နဟဲဆံးဆံးမီၢ်လီၤ ပၢ်တဲဝဲနဂ့ၤ လၢနဟဲတိယၤမး, နမ့ၢ်ဟဲတိယၤဝဲဒီးယၤဒီးယကဘၣ်သံဒီးဘၣ်ဒီးဖဲအံၤလီၤ. ဖိမုၣ်ဧၢ, ပၢ်တဲနၤလံ, နကဲနီၢ်ပိာ်မုၣ် နဘၣ်ပျီသူၣ်ပျီသး, နတလၢနတၢ်တီၢ်သူၣ်တီၢ်သး နပျီသူၣ်ပျီသးတအိၣ်ဘၣ်. တၢ်လၢပှၤကညီတဂၤမ့ၢ်လူၤနၤတဘျီတခံဘျီဘျီဒီး နတၢ်တီၢ်သူၣ်ပာ်သးဒီး နကဘၣ်ကြီကဒၢလီၤနသးလၢ နတၢ်အိၣ်တၢ်ဆိးတဒုဖးဆူၣ်ညါ, မ့ၢ်တဆူၣ်ဘၣ်ဒီး ပှၤဝဲန့ၣ်ဒီး အတၢ်စိတၢ်ကမီၤဆူၣ်မး, တဲနမၤကလီကလးဒီးတညီဘၣ်. တဘျီန့ၣ် အပၢ်အူန့ၢ်အီၤထံတခွးဘျီဒီး အဝဲအီလီၤဒီးတပျၢ်ဒီး ဘၣ်လီၢ်ဘၣ်စးမိၢ်မိၢ်နီၢ်နီၢ်လီၤ. တဲဝဲပၢ်ဒီးထံၣ်ညါအံၤ နမူတကိးအါလီၤ. ဘၣ်ဃးဒီးလၢစီၤပၤအပျဲၢ်ဖးသးက့ၣ် လၢတၢ်ဟဲပၠးခံနွံဂၤန့ၣ်နီၤ, တက့ၤစံၣ်နီတဂၤဘၣ် ဝဲဆ့ၣ်နီၤကွၢ်ဝဲဒၣ် နီၢ်ဖီပှၢ်ပူၤအပၢ်ဝဲန့ၣ်လီၤနီၤ. ဘျီန့ၣ်တုၤမ့ၢ်လၢနီၢ်ဖီပှၢ်ပူၤအပၢ်, နီၢ်ဖီပှၢ်ပူၤဟိးထီၣ်ဘျီန့ၣ်နီၤ, ဘျီန့ၣ် နီၢ်သးမိၢ်မိၢ်နီၢ်နီၢ်လီၤဒီးကွၢ်ဝဲ ပှၤအိၣ်ဒီဒူၣ်ညါ စံးဝဲဒၣ် တၢ်နွံဂၤန့ၣ် မတၤတဂၤလီၤပၢ်, ဒီးသ့ၣ်ညါအပၢ်တဲတနီၢ်ခွါအံၤဒီး ဘျီညါခဲန့ၣ် ကွၢ်ဃီၤဒၣ်အၢ ဖးသးက့ၣ်ပျဲၢ် မၤသံမၤသံတဲဝဲ, တၢ်လၢဖးသးက့ၣ်ပျဲၢ်ဒီးပာ်နီတဂၤတဂ့ၤ. တဘျီညါခဲန့ၣ် ဖးသးက့ၣ်ပျဲၢ်လီၤတဲအီၤတမ့ၢ်ဘၣ်, နခွါမုၣ်သ့ၣ်ဖါတံၢ်သ့ၣ်, သးဝဲဒၣ်န့ၣ် တမ့ၢ်လၢသးမိၣ်သးဟဲလူၤမၤဒၢး မိၣ်သးလူၤမၤသံနၤဒ်တမ့ၢ်ဘၣ်. တၢ်မ့ၢ်သးပှၤကိးန့ၢ်ဆူၣ်ကိးန့ၢ်လွဲသးဒီးသးပျၢ်အခံယါလီၤ. နပျၢ်ပှၤခံနာ်က့န့ၣ် ပှၤမ့ၢ်မၢနၤန့ၣ် နဘၣ်မၤလီၤ တဲဝဲ. ပှၤမ့ၢ်မၢနၤန့ၣ် နမ့ၢ်တမၤဘၣ်န့ၣ် တုၤမ့ၢ်လၢတၢ်ဘၣ်တီၢ်တၢ်ဘၣ်မၤဒၢးတၢ်ဘၣ်မၤသံန့ၣ်လီၤ. ဘၣ်ဂၤန့ၣ်မၤသံဝဲဒၣ်လီၤ. တၢ်လၢသရၣ်ဖးသးက့ၣ်န့ၣ် တမ့ၢ်လၢအသူၣ်လိၤသးဘျၢဘၣ် တဲမၤသံပှၤကညီတဘျုးဂၤလံ. ဒ်သိးဒီး အပျၢ်ဝဲဒၣ် အဟဲတိၢ်နီၣ်လီၤသးမၤဒၢးသးဒီး ဆီဒံၣ်သကိးသၢဂၤန့ၣ်နီၤ. ဆီဒံၣ်တဲမ့ၢ်ဒီး အၢဒီးတဲသကိးလၢလိၣ်ယဲန့ၣ် ကွၢ်အံၤဟဲပျၢ်လီၤခံလီၤ တဲဝဲ. တဘျီညါခဲန့ၣ် ထံၣ်လီၤသးဒီးလံနီၤ ဖးသးက့ၣ်ပျဲၢ်နီၤ သရၣ်ဖးသးက့ၣ်ပျဲၢ်န့ၣ် အိၣ်ဝဲန့ၣ်ဃိးဂၤန့ၣ်နီၤ. အိၣ်ဝဲဒၣ်ဃိးဂၤန့ၣ် တဲဝဲသုတၢ်ရဲၣ်တၢ်ကျဲၤယါလီၤအံၤ သုကက့ၤဧါ. ဒီးပှၤပှၢ်ဖိပၢ်တဲသးက့ၤဧါ, မ့ၢ်က့ၤတက့ၤ, က့ၤန့ၣ်နသုက့ၤဘၣ်လီၤ. ယတက့ၤလၢၤဘၣ် တဲယကပျၢ်က့ၤသုခံယဲလီၤ. တဲယအိၣ်ဒီးဖးသးက့ၣ်ဒီးယအိၣ်ဘျဲၣ်လံ တဲဝဲဒၣ်. နအိၣ်နက့ၤတမ့ၢ်လၢနအိၣ်ဘၣ်လၢမုာ်အိၣ်ဘၣ်လၢယုၢ်ဘၣ် တဲပှၤတဂၤန့ၣ်, အိၣ်လၢတၢ်ပျံၤတၢ်ဖုး နမၤတၢ်မ့ၢ်တဘၣ်ဘၣ် နမၤဒံၣ်မၤဒၢးနၤ တဲနမၤတၢ်တလိၣ်လိၣ်ဒီးတဘၣ်န့ၢ်အသး, နမၤတၢ်လိၣ်လိၣ်ဒီးတဘၣ်န့ၢ်အသး နီၢ်နီၢ်ဒီးဖဲဝ့ၢ်ဖျၢၣ်ပူၤန့ၣ် သးအိၣ်ဘျဲၣ်လံ တခါန့ၣ် ပှၤဟးထီၣ်ဒီဒူၣ်ဒ်တဲဝဲ, ပှၤဃုဆဲးအီၤ ဖဲးအီၣ်ဃုာ် ဖဲးအီၣ်သံၣ်ဖဲးအီၣ်ဃုာ်လၢပှၢ်မုၢ်သီထိပူၤန့ၣ်, ပှၤမၤဃုာ်မၤဂီၢ်တမုာ်ဘၣ်န့ၣ် အိၣ်တဲဝဲ, ဒီဒူၣ်ဒီထၢပှၤကွၢ်မုာ်န့ၣ်, ပှၤကညီလၢကယၤန့ၣ် ကွၢ်မုာ်အီၤဖဲအိၣ်လၢအဆံးလီၤဒီး တဲဝဲ. အိၣ်ဒီးမ့ၢ်အဲၣ်ဒိးပျၢ်ခံဂီၤဒီး ပှၤတထံၣ်ညါခဲဒီး ဘၣ်ဃးဒီးလၢ သရၣ်ဖးသးက့ၣ်ဒီး ပကဘၣ်စ့ဝဲအီၤလီၤ တဲဝဲ. အိၣ်ဒီးတဲသုမ့ၢ်စ့ဒ်အဂ့ၤကတၢၢ် မ့မ့ၢ်ပဝဲဒၣ်ပစ့တန့ၢ်ဘၣ် တဲဝဲဒၣ်. ကဲ မုၢ်ဆါတနံၤညါအံၤ ပကဂ့ၤဘိးသးလၢ ပှၤဝ့ၢ်တဖျၢၣ်န့ၣ်ဃၢလီၤ. သုဟးဘၣ်မ့ၢ်ယၤ ဘၣ်ဃးတၢ်လီၢ်ကျါန့ၣ်, ဘၣ်ဃးပှၤအိၣ်ဝ့ၢ်ဖဲန့ၣ်ဒီး ပှၤသ့ၣ်ညါတၢ်ကျဲ သ့ၣ်ညါပူၤလၢာ်လံဒီး သ့ၣ်ဘၣ်လံတဲဝဲယကက့ၤ, တဂၤဂၤတဲယကက့ၤလၢညါ တဂၤတဲယကက့ၤလၢညါ, တနီၤမ့ၢ်က့ၤပက့ၤဂၤပျိဂၤပျိလီၤတဲဝဲ. တဘျီန့ၣ်ဒုးပှၤ ဒ်သိးဒီးဖါဆီဒံၣ်န့ၣ် ခွဲးလီၤသး ဒီးစီၤပၤပျဲၢ်န့ၣ် တဂၤခံဂၤနီၤ, ဒ်သိးဒီးနီၢ်ဖီပှၢ်ပူၤန့ၣ် ခွဲးလီၤသးတဂၤခံဂၤ, ဖါဆီ ဒီးဒ်သိးနီၢ်ဖီပှၢ်ပူၤအပၢ်ဃီဒုးတဂၤခံဂၤ, ဒ်သိးဒီးနီၢ်ဖီပှၢ်ပူၤအပၢ်ဒိၣ်ဃီဒုးတဂၤခံဂၤ, တဲဝဲဒၣ်ခွဲးလီၤသးဝံၤလံ, ယမိၢ်ဧၢ, တဲဝဲယမိၢ်သးပ့ၤနီၣ်, လၢဝဲကလဲၤလီၤဒီး အပၢ်သ့ၣ်ဖဲလီၤတမိၢ်, ယမိၢ်ဖဲအံၤလီၤ တဲယပၢ် ယမၤဘၢအီၤမုၢ်ကီၢ်, ဘျီန့ၣ် ဝဲလဲၤဟံးထီၣ်သ့ၣ်ဒ့ဒ့လီၤ အမိၢ်, အမိၢ်ကိးဆီဟၢ အဒ်သိးအပၢ်ဃီဒုး တသ့ၣ်ညါလၢၤဝဲဒၣ်အမါအါဘၣ်နီၤ, တၢ်လီၤဖးဝဲဒၣ်နံၣ်ယံာ်လါယံာ်, ဒ်သိးဒီးအဝဲက့ၤအိၣ်ဘီၣ်အိၣ်ညီဘၣ်ဒီး ပှၤလဲၤဝဲဒၣ်ကူကၤလၢဂ့ၤဒိၣ်တၢ်ဝဲဒၣ် ကစဲကစီဒီးတနၤခါဖိမတၤဖိဒီး, တဲဝဲဖိမုၣ်တၢ်န့ၣ်နမိၢ်တမ့ၢ်ဘၣ်အံၤ တဲဝဲ, နကွၢ်ကွၢ်လီၤဂာ်နမိၢ်ယၤဒီးလီၤဂာ်ဘၣ်ကၢလဲၣ် တဲဝဲဒၣ်ယမိၢ်တဲယၤဒီးယမိၢ်လီၤဒီး, ယမိၢ်ကွၢ်လၢတၢ်ဂီၤတၢ်ဖီၣ်မုၢ်နီၢ်လၢဒီး ဒ်သိးဒီးအမိၢ်အီၤဒီးကွၢ်နီၣ်ဝဲဒၣ်အပၢ်န့ၣ်ဘၣ်ဒ်နီၤ, ဒီးတဲဝဲပှၤဖုပှၢ်ဧၢ, နကွၢ်နီၣ်ယၤတဘၣ်လၢၤဘၣ်. ယကွၢ်နီၣ်နၤတအဲၣ်ဘၣ်လၢၤဘၣ်, တဲဝဲဒၣ်နလီၤဖးတၢ်ယံာ် သးဆိကမိၣ်လၢနသံလံတမ့ၢ်ဧါ. ယကသံဒ်လဲၣ်, တဲဝဲဒၣ်ယဖဲတၢ်ကဲထီၣ်သးခါန့ၣ် သးဘၣ်ဒိတၢ်လီၤ. တနၤမ့ၢ်က့ၤသးဘၣ်ဒိန့ၣ်နးယမး, သးဘၣ်ဒိန့ၣ်နးယ, ဒီးသးပ့ၤနီၣ်သးအံၤလီၤ. သးတနီၣ်သးလီၤဘျီဒီး, ဒ်သိးဒီး သရၣ်ဖးသးက့ၣ်န့ၣ် က့ၤကူဆါယါဘျါက့ၤဝဲဒၣ်သးန့ၣ်, က့ၤကူဆါယါဘျါသးဘျီဒီး သးဘၣ်အဲၣ်က့ၤဝဲဒၣ်ဒီးန့ၣ် တဲဝဲဘၣ်ဃးဒီးလၢဝ့ၢ်တဖျၢၣ်ပူၤန့ၣ် တၢ်အဝဲန့ၣ် မၤသံစီၤပၤဝံၤဘျီဒီး အဝဲကဲဒိၣ်ကတၢၢ်လီၤတဲဝဲ. အဝဲကဲဒိၣ်ကတၢၢ်လီၤဒီး ကမ့ၢ်သူန့ၣ် အဝဲမ့ၢ်တဲသူန့ၣ် ကဘၣ်သူခဲလၢာ်, ပှၤဝဲတဲဝါန့ၣ် ကဘၣ်ဝါခဲလၢာ်လီၤ. ပှၤပျံၤဘၣ်အီၤန့ၣ် ကဘၣ်အဲၣ်အီၤကိးဂၤဒဲးလီၤ, ကမ့ၢ်တအဲၣ်အီၤဘၣ်န့ၣ် ဝဲမၤသံပှၤလီၤ. သးဝဲဒီးတၢ်ကူဆါယါဘျါသးဝံၤဘျီဒီး သးဘျါမိၢ်မိၢ်နီၢ်နီၢ်လၢသးဘၣ်အဲၣ်ဝဲဒီးအီၤက့ၤ, သးမ့ၢ်တအဲၣ်အီၤဘၣ်လီၤဒီး တၢ်ကမၤသံသးက့ၤလီၤတဲဝဲဒၣ်. သးမ့ၢ်သံဘျီဒီး Sorry နီၤ, ပှၤတဲတၢ်ကိးထီၣ်နီၤ ကီၢ်ယူၢ်ပဃီ, sorry နီၤ. တဘျီန့ၣ်ပှၤတဲဝဲဒၣ် ပှၤဖုပှၢ်ဧၢ, တဲဒၣ်မးနအဲၣ်ယၤကဲဧါတကဲဧါဒုးတသ့ၣ်ညါဘၣ်, တဲမ့မ့ၢ်မ့ၢ်ဒွးဒ်သိးလၢ ကိးမုၢ်ခီၣ်ထံးဒုး ပ အဲၣ်လီၤကွံလိာ်သးဒုး ဒ်သိးဒီးပလီၤဖးတသ့လၢၤဘၣ်လီၤ တဲဝဲ. ခဲအံၤဒုးခီဒုး နမ့ၢ်တအဲၣ်လၢသးဘၣ်နာ်က့ဒုး တလိၣ်ဘၣ် တဲဝဲဒၣ် သးထံၣ်ဘၣ်သးဖိမုၣ်ကနီၤ ကဒုး သးမ့ၢ်ဘၣ်သံနၤဒုး သးသးမံနၤခီလီၤ သးသံသးမဲာ်ဘံ ဘျီဒုး အဝၤတဲအီၤ ယကအဲၣ်နၤဒီး ယကအဲၣ်နၤဒီး တၢ်ကီလၢယဂီၢ်ဒုးအိၣ်အါဒိၣ်မး, ယမ့ၢ်အဲၣ်နၤနာ်က့ဒီး တၢ်နနဝၤန့ၣ်အိၣ်လၢအသီလံ. သနာ်က့ဒုး ယကအဲၣ်နၤဒီးကီကီ, ယတအဲၣ်နၤဘၣ်ဒီးကီကီလီၤ ပှၤမုၣ်ပှၢ်ဧၢ. အခဲအံၤန့ၣ်ဒီး ယမ့ၢ်တအဲၣ်နၤဘၣ်ဒီး ယဖိက့ၤ, ဒီးနဲဃီဒီးနဖိက့ၤ, ဖိဒီးတဖိဃီလီၤ. ပမ့ၢ်ပျၢ်လီၤခံယၤဒီး မ့ၢ်တအဲၣ်လိာ်သးဘၣ်ဒုး ပဆိကမိၣ်နတၢ်ဆိကမိၣ်အိၣ်ယၤလဲၣ်, နဲဒၣ်န့ၣ် မ့ၢ်အဲၣ်လိာ်သးဂ့ၤ မ့ၢ်တအဲၣ်လိာ်သးဘၣ်ဂ့ၤခီလဲၣ်. ဒီးယမ့ၢ်အဲၣ်နၤနာ်က့ဒီး နဲနဝၤအိၣ်လၢအသီလံဒီး နဝၤဒီးတမ့ၢ်လၢအသံဒံးဘၣ်အိၣ်ဒံး, ခဲကီးဒီးသူၣ်ကမုာ်သးကမုာ်ဧါ တသ့ၣ်ညါဘၣ်. အမါတဲအီၤ တၢ်တခါန့ၣ်ဒုးတသ့ၣ်ညါဘၣ်. မ့မ့ၢ်လၢယတၢ်ဃုထၢပူၤဒုး ယဝၤလီၢ်လံၤဒီးယဝၤလီၢ်လံၤလီၤ. တၢ်တဂၤဒုး တမ့ၢ်လၢယသူၣ်အိၣ်ယသးအိၣ်အီၤဘၣ်. တၢ်မတၤဝဲမၤန့ၢ်ဆူၣ်မၤန့ၢ်လွဲဒီး နတအဲၣ်အီၤဘၣ်ဒီးတသ့ဘၣ် နဘၣ်အဲၣ်အီၤ. အခါအံၤဒုး နမ့ၢ်တအဲၣ်ယၤဘၣ်နာ်က့သ့, တုၤလၢနတၢ်သူၣ်မ့ၢ်တမုာ်သးမ့ၢ်တမုာ်ဘၣ်ဒီး မ့ၢ်တုၤလၢ နမါတၢ်တဂၤန့ၣ် သရၣ်ဖးသးက့ၣ်မ့ၢ်သံလီၤဒီး မ့ၢ်မိၣ်သးအဲၣ်ကဒါက့ၤယၤဒီးသ့, မ့ၢ်မိၣ်သးအဲၣ်ဘၣ်ဒီးသ့. တဘျီန့ၣ်ပှၤ ဒ်သိးဒီး အဝၤန့ၣ်တဲအီၤနီၤ, မ့ၢ်ကန့ၣ်ဒီး အိၣ်ခိးသးတၢ်ဆၢကတီၢ်ထံၣ်မး, ခါဒီးတၢ်ဆၢကတီၢ်ဒီး တလၢာ်ဒံးဘၣ်, တၢ်ဆၢကတီၢ်မ့ၢ်လၢာ်မး တဘျီန့ၣ်ပှၤ ဒ်သိးဒီး သရၣ်ဖးသးက့ၣ်န့ၣ်ဒုး ဒ်သိးဒီးတၢ်မၤကဝံၤဒီး ပကဘၣ်က့ၤလူၤလၢအဆိအချ့လီၤ. တဘျီန့ၣ် ပျဲလီၤထီၣ်ခံဆၢခဲန့ၣ် ဒ်ဝဲဒၣ်န့ၣ်နီၤ, ဒ် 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 ဒ်ပှၤ ပမ့ၢ်ဘၣ်တဲအီၤလၢ သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ပှၤဝဲဂုာ်က့ၤန့ၣ်က့ၤတုၤ ညီလၢအလီၢ်ကျဲယဲလီၤနီၤ. တုၤမ့ၢ်လၢက့ၤတုၤလၢအလီၢ်ကျဲလီၤဒီး က့ၤဝဲလၢ ဝံမိၢ်န့ၣ်နီၤ, က့ၤတုၤလၢဝံမိၢ်လီၤဒီးတၢ် အဝဲဘၣ်ဒိန့ၣ် က့ၤတုၤလီၤကူပရူလီၤနီၤ. ကူပရူအီၤဒီးပှၤ ဝံမိၢ်ဒီးကရီဝဲဒၣ်န့ၣ်နီၤ, ကရီမၤန့ၢ်ဝဲကသံၣ်ကပၤနီၤ, တၢ်ဝံတၢ်ပီထံဝံထံပီန့ၣ်နီၤ, ကျဲလီၤဒုးအီၣ်, ကျဲလီၤဒုးအီၣ်တပျၢ်ပူၤလီၤဒီး တၢ်ဘၣ်ဂီၢ်ဒီးမၤသးလီၤတဲဝဲ သရၣ် ဒီးနလဲၤတၢ်တဘျီညါအံၤ ဘၣ်ဒီးနဟဲက့ၤပိာ်တုၤမးလီၤ မၤသးလီၤ တၢ်မုၣ်တဂၤဒီး မ့ၢ်တုၤလၢနဘၣ်တမီၢ်ဒီး နနီၢ်ဖီပှၢ်ပူၤဒီး နဃုအက့အခီဘၣ်တပျၢ်လီၤ. တဲဝဲဒၣ် ဘၣ်ဃးဒီးလၢနီၢ်ဖီပှၢ်ပူၤဒီး တၢ်တနံၤန့ၣ်ဒုး အမုၢ်နံၤလၢအသံတနံၤဒုး တၢ်တုၤအိၣ်ဝဲယဲလီၤ တဲဝဲဒၣ်. တၢ်မ့ၢ်သးသးဝဲဒၣ်န့ၣ် မ့ၢ်ဘၣ်ဃးဒီးလၢ ပှၤဟဲဒီးတဒူၣ်ဒီး တဲပှၤဟဲတဒူၣ်န့ၣ် ဟဲမၤသးန့ၣ် ဖးနးညါတဒူၣ်န့ၣ် မ့တမ့ၢ်လၢပှၤတဒူၣ်န့ၣ်မးန့ၣ် ဟဲဘၣ်ဒီး နီၢ်ဖီပှၢ်ပူၤဒီး တၢ်ကခးထးအီၤတဘျုးထံၣ်ဒံးတဲဝဲ. ပှၤဘၣ်ဃးဒီးပှၤတဒူၣ်ဒီး တၢ်စိတၢ်ကမီၤဒုးဆူၣ်မးယဲလီၤ တဲဒီးသးလီၤဘှံးဆါယဲလီၤ. သးဘၣ်ဒိဆါလံဘျီဒီး သးမၤတန့ၢ်လၢၤသးကစံၣ်ဖျိးတဲဝဲ. သးပျဲၢ်ကျါန့ၣ် ဖီၣ်ဝဲန့ၢ်လၢာ်ကၠီ မးမၤသံဝဲ မးမၤမူဝဲဒုးသ့ၣ်ညါဘၣ်တဲဝဲ. တဘျီညါခဲဒုး ပှၤဝံမိၢ်ဒုး ဟ့ၣ်ဒုးအီၣ်ဝဲတၢ်ဝံတၢ်ပီဘၣ်ဃးထံဝံထံပီကသံၣ်ကပၤမနုၤဒုး ဒုးအီၣ်ဒီးဝဲတပျၢ်ဖိလီၤန့ၣ် တၢ်ဘၣ်လီၢ်ဒီးလံ, ဘၣ်လီၢ်ဒီးဘျီဒီး ပှၤ တဘျီန့ၣ် ဘၣ်ဃးလၢအအ့ကွဲးကျါန့ၣ် ဟးထီၣ်နီၤ ဘီၣ်သိၣ်သူကျါန့ၣ် အိၣ်လၢၤဘၣ်, အိၣ်ထီၣ်ဝဲတဒုခံဒုန့ၣ် ဘျီညါခဲန့ၣ်ဒုး ဘၣ်ဃးလၢဝံမိၢ်န့ၣ် ဆဲးန့ၢ်အီၤဒီးဘီၣ်သိၣ်သူတဒုခံဒု, ဆဲးန့ၢ်အီၤဒီးအ့ကွဲး ဝံမိၢ်တဲအီၤ ဘၣ်ဃးလၢတၢ်အူတၢ်ပီဒီး ဘျီညါခဲဒုး အဆူၣ်ကတၢၢ်လီၤ. ဆဲးန့ၢ်နၤလၢနလိၤအ့ကွဲးဒီး ဆဲးန့ၢ်နၤခဲလၢာ်လီၤ. ဘၣ်ဃးဒီးလၢဘီၣ်သိၣ်သူဘီၣ်သိၣ်ဂီၤဒီး ဆဲးန့ၢ်နၤခဲလၢာ်လီၤ. တဘျီညါခဲဒုး နမၤမ့ၢ်နၢၤဒီးနၢၤလီၤ, နမၤမ့ၢ်တနၢၤဘၣ်ဒီး မ့ၢ်တၢ်လၢနတၢ်ဝံဒီးနကစၢ်လီၤ. တဘျီညါခဲန့ၣ် ပှၢ်အဝဲဒ်သိးအဝဲသူၣ်ဖှံသးဖှံဆူၣ်နီၢ်လီၢ်အံၤ တခိးတၢ်တထံၣ်ထံၣ်န့ၢ်ဖးထီ, တခိးတၢ်တထံၣ်ထံၣ်န့ၢ်ဖးထီနၤနီၤ. ပှၢ်နီၢ်ဖီပှၢ်ပူၤဒီးပာ်လီၤဒီး ဘျီနီၢ်ဖီပှၢ်ပူၤဃီဒီး ဝဲဒ်လီၢ်လီၢ်လၢယဲနၤ နသူၣ်ဖှံသးဖှံဒီး ဘျီညါထံၣ်ပၠးဒီးအမိၢ်ဒီးပၢ်နီၤဒီး ပှၢ်သူၣ်ဖှံသးဖှံအမူမီၤနီၢ်နီၢ်နီၤ. လိၤလိၤကမံလိၤလိၤကလဲၤန့ၣ် ဘါလီၤအမိၢ်ပၢ်မး, အမိၢ်ပၢ်ဒုးအိၣ်ဃုာ် ဒုးတအိၣ်ဃုာ်ဒံးဘၣ်နီၤ, အိၣ်ဂၤပူၤဂၤပူၤဒံးလီၤ. လီၤတဲာ်ဝဲဒၣ်တၢ်မၤတဝံၤနီၤ, အတၢ်မၤမ့ၢ်ဝံၤမးလီၤနီၤ, ကအိၣ်ဃုာ်က့ၤနီၤ. တဘျီန့ၣ် ပှၤကလဲၤနုာ်လီၤ, တဲလီၤသးကလဲၤနုာ်လီၤလၢ ပှၤဝ့ၢ်ပူၤလီၤ သ့ၣ်ညါခဲဒုး, ပှၤဒ်သိးလၢ ဒ်သိး သရၣ်ဖါသးက့ၣ်အတကိး ကိးဝဲဒၣ်ကၠီၤဖါသူ, ကၠီၤဖါသူတဂၤနီၤ, ဒ်သိးဒီး ဖါသးက့ၣ်ပၢတၢ်န့ၣ် အဝဲန့ၣ်မိၣ်သးပၢတၢ်က့ၤနီၤ, ဝဲမိၣ်သးပၢဝဲဒၣ်ဝ့ၢ်တဖျၢၣ်န့ၣ်က့ၤ, ဒ်သိးဒီး ဖါသးက့ၣ်မၤနၢၤဝဲကၠီၤဖါသူဘျီဒီး ကၠီၤဖါသူန့ၣ် အဝဲစံၣ်လီၤ, အဝဲစံၣ်လီၤဒီး ဟးက့ၤမၤက့ၤဝဲဒၣ်က့လီၤ တၢ်တနံၤန့ၣ်နီၤ, တၢ်တနံၤန့ၣ် ဝဲတဲလိာ်သးကၠီၤဖါသူဒၣ်ပျဲၢ်တဂၤခံဂၤ ကၠီၤဖါသူန့ၣ် လဲၤမၤလိတၢ်အူတၢ်ပီကနးယ့လီၤ, တၢ်အူတၢ်ပီဒီးလၢအဆူၣ်လဲၤလဲၤယ့လီၤနီၤ. ဖဲတၢ်တနံၤဒီး ဟးက့ၤလီၤယ့လီၤ, ဒီးနီၢ်ဖီပှၢ်ပူၤအပၢ်ဒီး ဖါသးက့ၣ်အပျဲၢ်မတၤန့ၣ် ဟးက့ၤလီၤလံနီၤ, ဒ်သိးဒီးကၠီၤဖါသူအပျဲၢ်ဘီၣ်န့ၣ် အိၣ်နွံဂၤယ့လီၤနီၤ, ဟးက့ၤလီၤလံ, ဟးက့ၤလီၤမၤဘၣ်သး နီၢ်ဖီပှၢ်ပူၤအပၢ်န့ၣ်နီၤ, ဟဲနီၢ်ဖီပှၢ်ပူၤ ကၠီၤပၤ ဟဲသရၣ်ဖါသးက့ၣ်နီၤ sorry. ဘျီန့ၣ် ဟးက့ၤလီၤလံ, ဟးက့ၤလီၤလံ ဘူးထီၣ် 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 ပှၢ်ဟးက့ၤလီၤဒီး ကပၢၤလၢဝ့ၢ်ပူၤလီၤ, သ့ၣ်ညါကမၤပြူအလၢဝ့ၢ်ပူၤလီၤ. ဒ်သိးဒီး နီၢ်ဖီပှၢ်ပူၤဒီးပၢ်သးန့ၣ် ဟးက့ၤလီၤတုၤဟဲဝ့ၢ်ချၢန့ၣ်နီၤ, ဘၣ်ဃးဖဲ ဘူးထီၣ်တီၢ်ထံးန့ၣ်နီၤ, ဘူးထီၣ်ဖဲတီၢ်ထံးလီၤဒီး ဆီလီၤဝဲသးတဂၤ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  ခိၣ်ခီကနၣ်ထံဧါဒၣ် လၢန့ၣ်ခီဒီး လၢကၠီၤဖါသူတဖှဲးတခီဒီး နုာ်လီၤလၢဝ့ၢ်ပူၤလံဒီး နုာ်လီၤလၢဝ့ၢ်ပူၤန့ၣ် ပှၢ် ဘၣ်ညါခဲန့ၣ် ပှၤလၢဒူဖိတဝီဖိ ပှၤလၢတမၤဃုာ် အသးတပာ်လၢ ဖါသးက့ၣ်ကျါဘၣ်ကျါန့ၣ် ပှဲၤ ကၠီၤဖါသူတဲဘၣ်ဃးလၢ ပှၤမ့ၢ်တအိၣ်ဃူဒီး သရၣ်ဖါသးက့ၣ်ဘၣ်န့ၣ် စံၣ်ထီၣ်ခဲလၢာ်, စံၣ်ထီၣ်ခဲလၢာ် ပှၤလၢမ့ၢ်အိၣ်လၢဖါသးက့ၣ်စုပူၤကျါဒီး ပှၤမ့ၢ်အိၣ်လၢဖါသးက့ၣ်အိၣ်တပၤဒီး ပကမၤလၢအပျိလီၤ. မ့ၢ်ဘၣ်ဃးလၢမုၢ်ဆါတနံၤညါဒီး တၢ်ဃုထၢဒီးတအိၣ်လၢၤဘၣ်. ပှၤလၢအသးတအိၣ်ဖါသးက့ၣ်ဘၣ်ကျါန့ၣ် စံၣ်ထီၣ်လၢတၢ်ချၢခဲလၢာ်, ပှၤလၢအသးအိၣ်ဖါသးက့ၣ်ကျါန့ၣ် တလိၣ်စံၣ်ထီၣ်နီတဂၤတဂ့ၤ. ဘျီဒီးပှၤကညီလၢ သးတအိၣ်ဘၣ်ဒီးစံၣ်ထီၣ်ဝဲ, ပှၤကညီစံၣ်ထီၣ်ဒီးအိၣ်ထီၣ်ကလါစှၤနီၤ, အိၣ်ဒီးလၢ 20 ဘျဲၣ် 30 ယၤလီၤနီၤ. ပှၤဘၣ်ဃးလၢ ဖါသးက့ၣ်ဒီး ဟဲ ပျဲၢ်ဖိပျဲၢ်လံ ခီလီၤမ့ၢ်ဝဲ ခီလီၤမ့ၢ်ဝဲ, ဘျီညါခဲန့ၣ် ကၠီၤဖါသူန့ၣ် အဖှဲးစံန့ၣ်ဝၢ်လီၤဒၣ်ဒၣ်န့ၣ်လီၤ, ခးမးခး ကျီမးကျီ ခးမးခး ကျီမးကျီ ခးမးခး ကျီမးကျီန့ၣ်, ပှၢ်တပျုာ်တပျုာ် ဖါသးက့ၣ်န့ၣ် အပျဲၢ်န့ၣ် ပှၢ်သံတဂၤခံဂၤ, တထံၣ်တဂၤခံဂၤ, တၢ်ဂၤတဟ့ၣ်လီၤအပျဲၢ်တၢ်စိတၢ်ကမီၤ တၢ်စိတၢ်ကမီၤလၢဆူၣ်ဆူၣ်ဒီးနီၤ, ဟ့ၣ်လီၤဝဲတစဲးတစဲးယါန့ၣ်ဒီး, ဘျီညါခဲန့ၣ် အပျဲၢ်န့ၣ်သံ သံသံ ပှၢ်အိၣ်ထီၣ်ဖဲ 10 ဒီးန့ၣ်, 10 ဒီးန့ၣ် ဟ့ၣ် ပျဲၢ်သ့ၣ်ဘီၣ်သ့ၣ် ခးတသ့သု မၤတသ့သု, ဒ်သိးဖါသးက့ၣ်ဒီး သရၣ်ဖါသးက့ၣ်ဒီး ဖူလီၤတၢ်ပျီလၢ ဖူလီၤတၢ်ပျီလီၤဒီး ကိးထီၣ်ဘီၣ်သိၣ်ဖါသူ ဘီၣ်သိၣ်ဖါဂီၤ ကိးထီၣ်ဝဲဒၣ်အ့ကွဲးမတၤန့ၣ်, ထိးထီၣ်ဝဲဒၣ်ကျိ တၢ်အူတၢ်ပီဒီး ပှၢ်ဘီၣ်သိၣ်ဖါဂီၤတၢ်ပျၢၢ်, ဒ်သိးဒီးကၠီၤဖါသူဂီၤဒီး ဘီၣ်သိၣ်ဖါသူ ဘီၣ်သိၣ်ဖါဂီၤအိၣ်က့ၤ ဒီးဘျီညါခဲန့ၣ် နၤကိးထီၣ်ယၤကိးထီၣ်တၢ်ပျၢၢ်လံနၤ တၢ်ပျၢၢ် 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 ပှၢ် ပှၤကညီလၢ အစံၣ်အီၤတၢ်ချၢဒီးန့ၣ် ကွၢ်ကဒါဝဲလီၢ်ခံယါန့ၣ်နီၤ, ကွၢ်ကဒါလီၢ်ခံ ပှၤလၢဟီၣ်ဟီၣ် ပှၤလၢန့ၣ်န့ၣ် ပှၤလၢသူၣ်ခုသးခု ပှၤလၢဒဲစုဒဲစုန့ၣ်နီၤ, ပှၢ်ဘျီညါခဲန့ၣ် မ့ၢ်ဘၣ်ဃးဒီးလၢ ကၠီၤဖါသူဒီး တမၤပျဲၢ်ဘၣ် မၤထီၣ်လါသရၣ်လီၤ ဝၢ်လါသရၣ်န့ၣ် ပှၢ်နၤခးယၤခး နၤခးယၤခး, ပှၢ်ဒီးတၢ်ကၠိတၢ်ကမီၤဒီးထဲသိးသိးလီၤ, နၤခးယၤခး နၤခးခီယၤခးခီ, ဘၣ်တနုာ်ဘၣ် ဘၣ်တခီန့ၣ် ဒ်သိးဒီးပှၤခးထးခးလၢာ်န့ၣ်လီၤနီၤ, ဆံၣ်ထီၣ်ဂီၤ ဂီၤ, ပှၢ်နၤထုးထီၣ်ခး ယၤထုးထီၣ်ခး တၢ်ပျုၢ် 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 တၢ်ပျုၢ်, ပှၢ်ကျိချံသၣ်လၢာ်နီၤ ဘၣ်ဃးလၢကျိချံသၣ်လၢာ်ဘျီဒီး ပှၢ်ထိလီၤလၢစုခိၣ်သၣ်န့ၣ် အိၣ်လီၤတၢ်အူတၢ်ပီလၢစုခိၣ်သၣ်လိၤန့ၣ် ထိ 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 စုခိၣ်သၣ်န့ၣ် စုခိၣ်သၣ်ဂီၤ စုခိၣ်သၣ်န့ၣ် ထိလီၤသးန့ၣ် ပှၢ်ကဲထီၣ်ဂီၤ ဂီၤဂီၤလီၤနီၤ, တၢ်ပျုၢ် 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 ပှၢ်ကၠီၤဖါသူန့ၣ် ပှၢ်ဝဲတၢ်ကၠိတၢ်ကမီၤဒီး စှၤနီၣ်မ့ၢ်သရၣ်ဖါသးက့ၣ်န့ၣ်နီၤ, သရၣ်ဖါသးက့ၣ်အီၤန့ၣ် မ့မ့ၢ်တၢ်မံၤမံၤ အဝံမိၢ်အိၣ်ဘူးဖဲန့ၣ်လီၤ, အဝံမိၢ်န့ၣ် မၤဆူၣ်အီၤန့ၢ်မးမးလီၤ. ပှၢ်ကၠီၤဖါသူန့ၣ် ဘၣ်ဒိလံနီၤ, ကၠီၤဖါသူဘၣ်ဒိလီၤဒီး ပမ့ၢ်ဘၣ်တဲယၤလဲၣ်နီၤ, ပှၢ်ဝဲလဲၤယီၢ်လီၤဝဲဒၣ်သးလၢပှၢ်န့ၣ်, နအံၤ လၢညါခါန့ၣ် နဒီတကိးလၢယၤလီၤ, တုၤလၢမုၢ်တနံၤခံ နသူၣ်တမုာ်သးတမုာ်ယၤဘၣ်, နကပၢတၢ်လီၢ်ဝဲန့ၣ် ယတဟ့ၣ်ပၢနၤဘၣ်, နဟးက့ၤကူၣ်ဟးက့ၤဘျၣ်ယၤ, ဘၣ်ဃးလၢယပျဲၢ်ယဘီၣ်ကျါန့ၣ် သံကလၢာ်လီၤဒီး နဟးက့ၤမၤမးတဘၢဘၢ ပှၤကညီနၤအံၤဒီး တဘၢဘၢညါခဲဧါ, အဝဲ ကထိလီၤဝဲဒၣ်ဒီး အဝဲကထိလီၤဝဲန့ၣ် ဒ်သိးဒီး နီၢ်ဖီပှၢ်ပူၤအပၢ်န့ၣ် တူၢ်လီၤက့ၤကီးနီၤ, တူၢ်လီၤဘျီန့ၣ် အဝဲဃါညါဝဲဒၣ် ဟဲ ဘၣ်ဃးလၢ သရၣ်ဖးသးက့ၣ် တၢ်တနံၤညါခဲဒုးထံၣ်တိၢ်နီၣ်လီၤသးနၤလီၤလံ တၢ်တနံၤညါဒုးပှဲၤကံပှဲၤကီလီၤ, ပကထံၣ်ဘၣ်လၢ ဘူၣ်လၢအဒိၣ် ဘူၣ်လၢအဂ့ၤ ဘူၣ်လၢအမံၤဟူသၣ်ဖျါလီၤ တၢ်တနံၤညါဒုးပကမၤ တၢ်ဘူၣ်တၢ်ဘါလၢအမိၢ်မိၢ်နီၢ်နီၢ်လီၤ. ဟဲ ကၠီဝဲ သရၣ်ဖးသးက့ၣ်အီၤဒုး ဟဲ တၢ်ဃုထၢထီၣ်ဘၣ် မ့ၢ်ဘူၣ်တဟဲဃီ တၢ်ဒ်ဒီးသရၣ်ဖးသးက့ၣ်အီၤဒုး ဘၣ်ဒိဂ့ၤလီၤဘၣ်လီၤလံဒီးနီၤ ဂ့ၤလီၤတကဝၤဘျဲၣ်ဒံးဒီး နီၢ်ဖီပှၢ်ပူၤအပၢ်န့ၣ် ပှၢ်ဟီန့ၣ် အထိလၢလိနၤ ထိ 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 ပှၢ်ဂ့ၤလီၤတကဝၤနာ်က့ဒုး ပှၤဖးဆူၣ်တညါကနၤ ထိ နီၢ်ဖီပှၢ်ပူၤပၢ် နီၢ်ဖီပှၢ်ပူၤဖျိးခံကဒါသၢကဒါ ပှၢ်ဘျီညါခဲန့ၣ် ဘၣ်ဃးလၢ နီၢ်ဖီပှၢ်ပူၤန့ၣ် အဝဲတရံးအီၤတၢ်လၢဝံၤမီၣ်အိၣ်တပၤနီၤ, ဒီးအပၢ်ယၢ်တဂၤဒီးဖါဆီဒံၣ်တဂၤနီၤ, ဖိၣ်ဃဲဖါဆီဒံၣ်, ဘျီန့ၣ် တရံး တရံး တရံးဃီၤဝဲတၢ်လၢဝံၤမီၣ်န့ၣ် ဒီးအဝဲလဲၤဃီၤလၢဝံၤမီၣ်န့ၣ် လဲၤဝဲဝဲဒၣ်ဝံၤမီၣ်န့ၣ်နီၤ, ဝံၤမီၣ် ဘၣ်ဃးလၢနၤအံၤ နဟ့ၣ်ဂံၢ်ဟ့ၣ်ဘါထီၣ်ဝဲဒၣ် သရၣ်ဖးသးက့ၣ်န့ၣ် နၤအံၤန့ၣ် တၢ်စိတၢ်ကမီၤဖးဒိၣ်ညါခဲဧါ, ဘျီန့ၣ် ဟိးနီတစဲးတဂ့ၤ, ပှၤလဲၤထီၣ်တံၢ်အီၤဒီး ဒီးဘျီဒီး ဝံၤမီၣ်ဟိးတဘူၣ်ဒီးနီၤ, ဘျီညါခဲန့ၣ် ပှၤဖီၣ်တံၢ်ထီၣ်ဝဲဒၣ်ဝံၤမီၣ် ကစၢထီၣ်ဝံၤမီၣ်လံနီၤ. တုၤမ့ၢ်လၢပှၤစၢထီၣ်ဝံၤမီၣ်လီၤဒီး ဝံၤမီၣ်တဲပှၤဝံသးစူၤ သးတမၤလၢၤဘၣ်, မ့ၢ်တၢ်ကန့ၣ်ဒီး ဟဲ တၢ်ဝံသးစူၤဒီး ပတလိၣ်ဘၣ်ဘၣ်, တၢ်ဝံသးစူၤတခါဒီး ပတလိၣ်ဘၣ်ဖဲနလီၤဘၣ်တၢ်ကီတၢ်ခဲခါ, နကဃ့တၢ်ဝံသးစူၤ, ဖဲနထီၣ်လၢ တၢ်ဖးဖီခါဒီး နတလိၣ်ဘၣ်တၢ်ဝံသးစူၤဘၣ်. တၢ်လၢထံန့ၣ် ဖဲအထီၣ်ခါဒီး ညၣ်ဖိအီၣ်တၢ်ဃံသးနီၤ, တၢ်ဃံသးထီၣ်ဖီ, ထံမ့ၢ်လီၤသ့းဒီး ထံလီၤသ့းကဒါကဒီး ညၣ်ဖိထံတအိၣ်လၢၤဘၣ်ဒီး တၢ်ဃံသးကအီၣ်ကဒါက့ၤညၣ်ဖိလီၤ. တဘျီညါခဲဒီး ထံလီၤသ့းကဒါလံ, ညၣ်ဖိဒီးကအီၣ်ကဒါက့ၤ တၢ်ဃံသးကအီၣ်ကဒါက့ၤညၣ်ဖိ, ဖဲထံထီၣ်ခါဒီး ညၣ်ဖိအီၣ်ကဒါတၢ်ဃံသးအခါဒီး တၢ်ဃံသးကဘၣ်အီၣ်ကဒါက့ၤညၣ်ဖိလီၤ. ဘျီညါကဖီၣ်စၢထီၣ်ဝဲဒၣ်ဝံၤမီၣ်န့ၣ်နီၤ. ပှၤဖီၣ်စၢထီၣ်ဝဲဒၣ်ဝံၤမီၣ်လီၤဒီး ဘၣ်ဃးဒီးလၢ ဖးသးက့ၣ်နီၤ တၢ်ပျၢၢ်လိာ်သးဒီး နီၢ်ဖီပှၢ်ပူၤပၢ်န့ၣ်နီၤ, တၢ်ပျၢၢ် တၢ်ပျၢၢ် နီၢ်ဖီပှၢ်ပူၤပၢ်ထိဒီးထဲ ထိဒီးထဲ ဘျီညါဝဲ ပှၢ်အကျိသၣ်နာ်က့ အိၣ်ထီၣ်တဖျၢၣ်လီၤ နီၢ်ဖီပှၢ်ပူၤပၢ်န့ၣ်နီၤ. ကျိသၣ်တဖျၢၣ်ဘျီဒီး ပှၢ်ဝဲထုးထီၣ်ဝဲသ့ၣ်နၤန့ၣ်လီၤ. ထုးထီၣ်သ့ၣ်နၤလီၤဒီး ဝဲရိးထီၣ်ဝဲတၢ်အူတၢ်ပီန့ၣ် ဒီးရိးတၢ်အူတၢ်ပီန့ၣ် တချုးဝံၤ နီၢ်ဖီပှၢ်ပူၤပၢ်ထိဒ်ကဲထးခိၣ်န့ၣ် အပီလၢမဲလီၤတဲာ်ခံဘ့ၣ်နီၤ. ပှၢ်မဲလီၤတဲာ်ခံဘ့ၣ်န့ၣ် တမူဘၣ်နၤ. တဘျီနီၢ်ဖီပှၢ်ပူၤပၢ်န့ၣ် အဃိမးထိ ထဲတထိ ထဲတထိ ထဲတထိ, တဘျီညါခဲန့ၣ် ပှၢ်ဝဲလီၤဘှံးထီၣ်လံကဲနၤ, လီၤဘှံးလီၤဒီး ဝဲတဖိဖီၣ်တံၢ်ဝဲဒၣ်အစုန့ၣ် လၢချၢခံန့ၣ်ချုးပူၤနီၤ. ဖီၣ်တံၢ်ချုးပူၤလီၤဒီး နီၢ်ဖီပှၢ်ပူၤပၢ်စၢဃာ်ဝဲဒၣ်န့ၣ်နီၤ. စၢလီၤဒီး မ့ၢ်ဘၣ်ဃးဒီးလၢပတဲကၠီၤဖါသူန့ၣ် စံၣ်ဖျိးဝဲဒၣ်ပူၤဒီးနီၤ, စံၣ်ဖျိးဝဲဒၣ်ပူၤ ဒီးပျဲၢ်ခံဂၤသၢဂၤ, စံၣ်ဖျိးပူၤလီၤဒီး ဒ်သိးဒီး ဖါသးက့ၣ်န့ၣ် တၢ်တနီၣ်ကွၢ်ဝဲဒၣ် အဝဲပၢၢ်ထီၣ်ကဒါဒီးလၢ နီၢ်ဖီပှၢ်ပူၤပၢ်တပၤနီၤ. တဘျီန့ၣ် နီၢ်ဖီပှၢ်ပူၤပၢ်ဖီၣ်စၢအီၤချုးလီၤဒီးတၢ် ဝဲကးထံဝဲဒၣ်န့ၣ်, နၤအံၤနလဲၤန့ၢ်နသရၣ် အအၢအသီတဂၤအံၤဖဲလဲၣ် ဒုးနဲၣ်ယၤတထံၣ်. ယတဒုးနဲၣ်နၤဘၣ်, တဲယကစၢ်သ့ဒၣ်ယဝဲလီၤ. နကစၢ်သ့ဒၣ်နဝဲန့ၣ်မ့ၢ်လံ, နသရၣ်လၢအကူဆါယါဘျါနၤ နဘၣ်ဒိအဘျီပှဲၤပှဲၤဒီး နသရၣ်မ့ၢ်အိၣ်ဘူးနနၤနီတဂၤဝဲဒီး နၤဒီး မ့ၢ်တၢ်လၢနကဘၣ်သံဖးယံာ်လံ. တဲပျးယၤမ့ၢ်ချ့, တတဲပျးအီၤဒီးခါဒီးနဘၣ်ဒီးလီၤ. နီၢ်ဖီပှၢ်ပူၤပၢ်သးဒီးနၢ်ပၢ်ထံးတထံၣ်, အဝဲရ့ကွ့ပူၤ, ရ့ကွ့ပူၤတဟိးဒီးလီၤဝဲန့ၣ်. ပှၢ်တဘျီညါခဲဒီး ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် အပၢ်န့ၣ် တတဲအါတဲယၤနီတထံၣ်လၢၤဘၣ်နီၤ. နီၢ်ဖီပှၢ်ပူၤပၢ်မူထီၣ်ဝဲန့ၣ်နီၤ, မူဘျီဒီးက့ၤစၢဃာ်ဝဲလၢ တၢ်ကံၢ်ပူၤန့ၣ်နီၤ, က့ၤစၢဃာ်ဝဲလၢ သ့ၣ်တၢ်တၢ်ကံၢ်ပူၤန့ၣ်, တဘျီန့ၣ် တပျၢ်ပူၤဘျီဒီး နီၢ်ဖီပှၢ်ပူၤပၢ်န့ၣ် ကးဝဲန့ၣ် နတဲပျးယၤ နသရၣ်မ့ၢ်ချ့, နတဲပျး နတဲပျးဘၣ်, သးသရၣ်တအိၣ်ဘၣ် တဲဝဲဒၣ်, တၢ်တဲနၤယိယိလီၤ သးသရၣ်တအိၣ်ဘၣ်, သးဝဲသးန့ၢ် သးတၢ်အူသးတၢ်ပီကျါအံၤ ဘၣ်ဃးဒီးလၢ သးမံမီၢ်ဘၣ် အစိၤအကၠီတၢ်လီၤ, သးသိးအီၤလၢသးတၢ်မံမီၢ် အစိၤအကၠီလီၤ တဲဝဲ, သးသရၣ်ဒုးတအိၣ်နီတဂၤဘၣ် အဝဲတတဲဘၣ်ဃးလီၤနီၤ. တဲပျၢ်ဘိလီၤဒီး နီၢ်ဖီပှၢ်ပူၤဟဲက့ၤမူဒီးဝဲဒၣ် အဝံမီၢ်လံ, ဟဲက့ၤမူဝဲဒၣ်အဝံမီၢ်လီၤဒီး ပှၢ်တၢ်တုၤလၢ ဖါသးက့ၣ်န့ၣ် သရၣ်ဖါသးက့ၣ်န့ၣ် အဝဲထံၣ်ဒၣ်ဝဲဒၣ်ဝံမီၢ်လီၤဒီး အဝဲသးလီၤကတြၢၤလီၤနီၤ သ့ၣ်ညါခဲန့ၣ် တုၤမ့ၢ်လၢထံၣ်ဒၣ်ဝံမီၢ်လီၤဒီး ပှၤကၢထီၣ်ဝံမီၢ်လီၤဒီး ဝဲဟးသးလီၤတတြၢၤလံ, ဘျီညါပှၤကစၢၢ်ဝဲတပူၤဃီ, ပှၤကစၢၢ်ဝဲတပူၤဃီလီၤဒီး ကဲ ပှၤတဲပှၤခံဂၤအံၤ အမၤဃုာ်တၢ်အီၣ်ဃုာ်တၢ်လီၤ, အသူၣ်တဖျၢၣ်ဃီသးတဖျၢၣ်ဃီလီၤ, ခဲအံၤဒီး ပတမၤအီၤနီတကၠိၢ်ဘၣ်, ပကဒွဲၣ်သံအီၤတမ့ၢ်အူဒၣ်လီၤ. ဒ်သိးဒီးအမၤပှၤ ပှၤဘၣ်တူၢ်ဘၣ်ကီး, အဝဲအံၤန့ၣ် မၤပှၤ ပှၤဘၣ်တူၢ်ဘၣ်ကီးဘျီဒီး အဝဲန့ၣ် ပဘၣ်တူၢ်ဘၣ်ကီးဒ်သိးဒီး ပှၤဘၣ်တူၢ်ဘၣ်ကီးယလီၤ, ပကဒွဲၣ်သံအီၤလီၤ. ကဲ, နတဲမးနတတဲဘၣ်လဲၣ်, နသရၣ်လၢမတၤတဂၤလဲၣ် ပှၤတဲအီၤ. တဲဝဲဒၣ်တဘျီညါခဲဒီး သးကတဲနၤလၢယိယိလီၤ, အအံၤသးသရၣ်ဘၣ်ဃးလၢဝံမီၢ်, သးသရၣ်လၢဝံမီၢ်တဂၤအံၤ တဲဝဲဒၣ် ဘၣ်ဃးသးဘၣ်ဒိပှဲၤဘျီလဲၣ်, ဝံမီၢ်တဂၤန့ၣ် ကူစါယါဘျါသး ကိးဆၢကိးကတီၢ်ဒဲးလီၤ. သုမ့ၢ်မိၣ်သးသ့ၣ်ညါဒီး ယကတဲပၠးသုကလံၤ တဲဝဲဒၣ်အံၤ, သုသ့ၣ်ညါလံ သုထံၣ်လံ ဘၣ်ဃးလၢဝံမီၢ်တဂၤလီၤ, မၤတၢ်သုသ့ခဲလၢာ်လီၤ တဲဝဲ. သနာ်က့ဝံမီၢ်ဒီး ပတပာ်ဒိၣ်ပာ်ထီဘၣ်, နီၢ်ဖီပှၢ်ပူၤပၢ်, နီၢ်ဖီပှၢ်ပူၤအပၢ်န့ၣ်တဲအီၤ, ဝံမီၢ်ဒီးပတပာ်ဒိၣ်ပာ်ထီဘၣ်, အမၤတၢ်အၢလဲၣ်လဲၣ်နီၤ တမ့ၢ်လၢအမၤတၢ်ဂ့ၤဘၣ်. ပဝဲဒၣ်လိၤလိၤ ပကမၤတၢ်အၢန့ၣ် ပကဘၣ်စးလၢ ခွံၣ်ဖိနၢ်ဖိ ကဘၣ်လၢစးလၢတၢ်ထံတၢ်တီ, သုဝဲသုတစးတၢ်ထံတၢ်တီနီတမံၤန့ၣ် ဒီးသုကမၤလၢတၢ်အၢတၢ်သီလဲၣ်လဲၣ်လီၤ. အခါအံၤဒီး ခါအံၤဒီးပှၤခံဂၤဒီး ပကဘၣ်စ့ဝံၤလီၤ. တဘျီန့ၣ်ဒ်သိးဒီး နီၢ်ဖီပှၢ်ပူၤအပၢ်န့ၣ်နီၤ, ဒ်သိးဒီးနီၢ်ဖီပှၢ်ပူၤ ဒီးဖါဆီဒံၣ် ဒီးအပၢ်ဒိၣ်တဂၤ, နီၢ်ဖီပှၢ်ပူၤန့ၣ်နီၤ, ကိးဝဲဒၣ်အပၢ်ဒိၣ်ပၢ်ဆံးနီၤ, ကိးဝဲဒၣ်ပၢ်ဆံးတဂၤန့ၣ်, တၢ်ဝဲဂၤကစၢ်ပၢ်ဒီးနီၤ ကိးလၢပၢ်ဒိၣ်, တဲဝဲဒၣ် ဖျါမ့ၢ်လၢပလဲၤမၤလိန့ၣ် ပမ့ၢ်မၤသံအီၤဒီး ကကဲပတၢ်ဒဲးတူၢ်ဒဲးဘး တဲပတမၤသံတၢ်ဘၣ်, ဒ်သိးဒီးလိၤလိၤကမၤသံန့ၣ် ပကဘၣ်စးလၢပသရၣ်သမါအိၣ်ဒံး, ဘျီန့ၣ် ဝဲယူၤထီၣ်က့ၤလၢတၢ်ဖီန့ၣ်တမ့ၢ်ဘၣ်, ဖုကစၢ်အံၤသ့ၣ်ဧၢ တဲဝဲဒၣ်ဘၣ်ဃးလၢ ပှၤသူၣ်က့ၣ်ပှၤသးဆါပှၤတဂၤအံၤဒီး ခါဒုးပဖီၣ်န့ၢ်လံ, တဲဝဲဒၣ်ပကဘၣ်မၤသံဧါ ပကဘၣ်မၤအိၣ်ဧါ, နတဲပၠးဝဲပှၤတထံၣ် ဘျီန့ၣ်အံၤသ့ၣ်န့ၣ် ကလုၢ်သီၣ်လၢ နတၢ်ဖီန့ၣ်နီၤ, တၢ်လၢတၢ်မၤသံန့ၣ် နမၤသံအီၤညီလီၤ. တၢ်လၢတၢ်မၤမူခါန့ၣ် ပှၤသးတမူဖျၢၣ်န့ၣ် အကီဒိၣ်မး, တဲဝဲလိၤလိၤနကမၤသံန့ၣ် နကဘၣ်ကွၢ်တဲအီၤ နကဘၣ်ကွၢ်သိၣ်အီၤ နဘၣ်ကွၢ်သီအီၤ တဲတၢ်ခဲလၢာ်န့ၣ် အိၣ်လၢတၢ်သိၣ်တၢ်သီအဖီခိၣ်လီၤ တဲဝဲ. ဘၣ်ဃးဒီးလၢနီၢ်ဖီပှၢ်ပူၤဒီး ကပပာ်မတၢ်ဒီးဖဲတစဲးဖိဒီးနီၤ, ပာ်မတၢ်ဒီးဖဲတစဲးဖိနီၤ ဝံသးစူၤလီၤ. တၢ်တဲလီၤနီၤ. တဲဝဲဒၣ်မၤဃါဒီးလၢနီၢ်ဖီပှၢ်ပူၤဒီးအပၢ်န့ၣ် စးထီၣ်မ့ၢ်လၢအပျီအလီၢ်န့ၣ် တဲဝဲဒၣ် ပျီအလီၢ်ဒုးပှၤတနံၤဘၣ်တနံၤ, တနံၤဘၣ်တနံၤဒုးတဲလိာ်သးဒီးအပၢ်န့ၣ် တၢ်တနံၤန့ၣ်နီၤ. စးထီၣ်မ့ၢ်ဝဲတဲသးဒီးအပၢ်န့ၣ် တဲဝဲမ့ၢ်ဘၣ်ပၢ်ဧၢ, ပဟးဒၣ်ဒုး ပဟးတရံး, ဟးတရံးဒၣ်ဒုး ပှၤပကဲထီၣ်ပှၤကညီဒီးမၤတၢ်နးတၢ်ဖှီၣ်ဒုး ပှၤကဲဒိၣ်ပှၤကဲထီ ပှၤကဲလၢစီၤပၤပျဲၢ် ပှၤကဲလၢစီၤပၤဘီၣ်ဒီးမၤအသံတသ့ညီဘၣ်. ပှၤသံသ့ထီၣ်ပှၤဖှီၣ်ဖိပှၤယာ်ဖိဒုးမ့ၢ်ဘၣ်လဲၣ်နၤ တဲပၢ်. အပၢ်တဲအီၤမၤတဘၣ်ဘၣ် ဖိမုၣ်ဧၢ, တၢ်လၢတၢ်သံတမံၤဒုး တဘၣ်ပှဲၤန့ၢ်ဘၣ်, တၢ်လၢတၢ်သံဒုးပှၤသံသ့ကိးဂၤဒဲးလီၤ. သနာ်က့န့ၣ် ပဝဲဒၣ်အံၤ ပဘၣ်အိၣ်ဒီးတၢ်ဝံသးစူၤ, တၢ်လၢပှၤဖှီၣ်န့ၣ် ပဘၣ်အိၣ်ဒီးတၢ်ဝံသးစူၤလီၤ. ပၢ်တဲ မၤတဘၣ်ဘၣ်. အခါဒီးနဲဒၣ်ဒီးဘၣ်လၢနဒိၣ်ထီၣ်ကါဒီးနသးဆူၣ်, သနာ်က့န့ၣ် နသးဆူၣ်သနာ်က့န့ၣ်, ပၢ်တဲပၢ်နသး မ့ၢ်ဟူဃီၣ်လီၤကျီဒီးပၢ်က့, ပၢ်မ့ၢ်တဲနၤနဘၣ်ကနၣ်က့, စးထီၣ်မ့ၢ်လၢ နဒိၣ်ထီၣ်ဒီးနလဲၤမၤလိဖံးလိဘၣ်တၢ်လၢအ့ၣ်သ့းအိၣ်က့, ဒီးအ့ၣ်သ့းန့ၣ်မၢလီၤနၤက့, ဘၣ်ဃးလၢတၢ်ဝံသးစူၤန့ၣ် အနၢၤတၢ်ခဲလၢာ်လီၤ. တဘျီန့ၣ် အဝဲသးလီၤဒီးက့နီၤ ပၢ်တဲအီၤန့ၣ် တၢ်လၢအ့ၣ်သ့းန့ၣ် အမၢလီၤနၤန့ၣ် တဲဝဲဒၣ် ဖိမုၣ်နနီၣ်ဘၣ်ဒံးဧါ. တၢ်လၢနၤတဂၤန့ၣ် တဲဝဲဒၣ်နမ့ၢ်သးထီၣ်တၢ်န့ၣ် နဘၣ်ထၢၣ်နသးက့, နမ့ၢ်ထၢၣ်နသးဘၣ်ဒုး ယကဝဲကကဲန့ၢ်ဘၣ်ကီနၤတၢ်ကီတၢ်ခဲ, နကဲလၢဘီၣ်သိၣ်န့ၣ်သ့, တဲဝဲဒၣ်နမ့ၢ်သးပှံၢ်တၢ်န့ၣ် နကဲလၢဘီၣ်သိၣ်သ့, လၢညါခါန့ၣ် အ့ၣ်သ့းန့ၣ် အဝဲတဲနၤန့ၣ် အ့ၣ်သ့းန့ၣ် သ့ၣ်ညါဝဲခဲလၢာ်လီၤ. လၢညါခါန့ၣ် ပၢ်ခးဘၣ်ဘီၣ်သိၣ် လၢစးထီၣ်နမိၢ်ဒၢန့ၣ် ပၢ်ခးဘၣ်ဘီၣ်သိၣ်တဒု ဘီၣ်သိၣ်တဒုန့ၣ် အဝဲသံလီၤဒီး အဝဲပျိးအသး အကလၤန့ၣ် ဟဲက့ၤပျိးလီၤလၢနအိၣ်အံၤလီၤ. ဟဲက့ၤပျိးလီၤလၢနကလၤကျါန့ၣ်လီၤ. ခဲန့ၣ် နမ့ၢ်သးပှံၢ်တၢ်န့ၣ် လၢနထၢသးမ့ၢ်တန့ၢ်ဘၣ်န့ၣ် နကဲထီၣ်ဘီၣ်သိၣ်, နကဲထီၣ်ဘီၣ်သိၣ်ဝံၤန့ၣ် နမ့ၢ်အ့ၣ်သံဘၣ်ပှၤကူပှၤကညီမ့ၢ်ဂ့ၤ, နထးခိၣ်ထးထံးန့ၣ် မ့ၢ်နီၣ်လီၤသးန့ၣ် လဲၤဖိသ့ဃၢၤကွံာ် နထးခိၣ်ထးထံးမ့ၢ်ချ့, နထးခိၣ်ထးထံးနမဲမတၤတခီတဘျီန့ၣ် နအ့ၣ်ပှၤညီန့ၣ် မ့ၢ်ကဲဒီးအသွံၣ်အသ့, နမ့ၢ်ယူၢ်လီၤဘၣ်ဒီး ဘၣ်ဘၣ်နကဲထီၣ်က့ၤပှၤကညီတန့ၢ်လၢၤဘၣ်, နကကဲထီၣ်က့ၤလၢ ဘီၣ်သိၣ်ဝံၤဘီၣ်သိၣ်နါလီၤ. ပၢ်တဲနတနါမ့ၢ်က့ၤဒုး ပျီနသးမုၢ်နီၤ, ဒ်သိးဒီးအ့ၣ်သ့းမၢလီၤနၤက့ၤ, နပၢ်အီၤဒီးမၢလီၤနၤက့ၤလီၤ. ဘၣ်တၢ်နီတမံၤဘၣ်, ပၢ်ဝဲတဲဝဲ ဒ်သိးနမၢလီၤယၤဒီးယကတိၢ်န့ၢ်, ဒ်သိးဖုအ့ၣ်သ့းမၢလီၤသးဒီးသးကတိၢ်န့ၢ်က့ၤလီၤ. ပၢ်ဝဲတနါမ့ၢ်က့ၤတဘၣ်နီတမံၤဘၣ်. တဘျီန့ၣ် ပှၤဆ့ၣ်နီၤတဲသကိးဝဲဒၣ်ဒီဖိပၢ်သၢဂၤန့ၣ်, တဲတဲဒၣ်ပှၤမုၢ်ဘၣ်, တုၤမ့ၢ်လၢမုၢ်ဘၣ်လီၤဒီး ပှၤတၢ်ဒုးပကဘၣ်မံဘၣ်ဂဲၤလီၤ. ဘျီန့ၣ်ဝဲကၢ်လီၤဝဲဒၣ်သ့ၣ်ဒ့, ဘၣ်ဒီးတၢ်ဆၢကတီၢ်န့ၣ် ဘၣ်လၢတၢ်ယီၤခါအံၤလီၤ, မံဟးမံသ့ၣ်သ့ၣ်တကုာ်ကုာ်လီၤနီၤ. တဘျီန့ၣ် ပှၤမံ မံမံမံပၢၢ်တုၤ ဒီးလၢမုၢ်ဝါန့ၣ်နီၤ, ပၢၢ်တုၤလၢမုၢ်ဝါလီၤဒီး ပှၤတဲဝဲ ပမၤယါဒုးအဖိတဘၣ်ဘၣ်, တဲဝဲစီၤပၤပျဲၢ်ဒုးလူၤပှၤမးမးလီၤပၢ်. စီၤပၤပျဲၢ်လူၤပှၤမးမးယါဒုး ဒ်သိးဒီးပကလူၤပှၤတချုးဘၣ်ဒုး ကဲခါဒုး ပကဘၣ်လီၤကဒါလၢဝ့ၢ်ပူၤလီၤ တဲပၢ်, ဒ်သိးဒီးပှၤတချုးသ့ၣ်ညါနီတဂၤဘၣ်န့ၣ် ပကလီၤလၢဝ့ၢ်ဘျီဒုး ပကယီၤစီသးလၢဒ်သိးဒီး ပဟးပှ့ၤအီၣ်တၢ်, ပဟးဖုအီၣ်တၢ်ဒီးတၢ်လၣ်, ပဟးပှ့ၤအီၣ်တၢ်ဒီးတၢ်လၣ်. ဒီးဖိမုၣ်တဲတဲန့ၣ်ဘၣ်နၤ, ကဲမ့ၢ်ယါန့ၣ်ဒုး ခဲအံၤဒီးပစ့ပာ်တဂၤ 10 20, တဂၤ 20 30 တဲဝဲ. ဒီးမ့ၢ်ယါန့ၣ်ဒုး ကဲပဒ်လီၤ, ဘျီညါခဲန့ၣ် ထိလီၤဝဲခိၣ်လၢ စီၤပၤဝ့ၢ်ပူၤခီန့ၣ်လီၤ. ဘျီညါခဲန့ၣ် လဲၤလီၤ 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 လဲၤလီၤတုၤလၢဝ့ၢ်ပူၤနီၤ. စးထီၣ်မ့ၢ်လၢတုၤလီၤလၢဝ့ၢ်ပူၤဘျီဒုး ပျဲလီၤထီၣ်ခံဒီဖိပၢ်သၢဂၤန့ၣ် တုၤဝဲလၢကျဲခွဲဘျီဒုး ဒ်သိးဝ့ၢ်ပူၤတၢ်ကျဲဖးဒ့ဘိအါက့ၤဧါ, ဝဲပျဲလီၤခံတုၤဖဲကျဲဖးဒ့ဘျီဒုး ကဲတဲဝဲဒၣ်ပခွဲးလိာ်သးလီၤ, ထံၣ်ညါပကလဲၤဂၤဘိဂၤဘိလီၤ. လၢမုၢ်နံၤခံမ့ၢ်တၢ်န့ၣ် ဟဲက့ၤခိးလိာ်သးဖဲအံၤ မုၢ်မ့ၢ်ဘၣ်လါမ့ၢ်ဘၣ်န့ၣ် တဲဝဲ. တဘျီညါခဲန့ၣ် တုၤလၢကျဲခွဲးလီၤဒုး လဲၤဝဲဒၣ်ဂၤဘိဂၤဘိန့ၣ်နီၤ, လဲၤဝဲဂၤဘိ ဂၤဘိ ဂၤဘိ ဂၤဘိဘျီဒုး နၤလဲၤယၤလဲၤဝဲန့ၣ် ဒ်သိးဒီး စီၤပၤအပျဲၢ်ခီၣ်ထံးမိၢ်ကံမးယၣ် ဒ်သိးလၢအမၤသံစီၤပၤတဂၤန့ၣ်နီၤ. ဒ်သိးလၢအမၤသံစီၤပၤတဂၤန့ၣ်ဒုး ပှၤအဝဲန့ၣ် တၢ်တနံၤန့ၣ် ဘၣ်ဒီးလၢတၢ်တနံၤယဲန့ၣ် အဝဲလဲၤတဲဝဲဘၣ်ဝဲဒၣ် ဘၣ်ဃးအီၤလၢဝံမီၣ်တဂၤနီၤ, ကဲဝံမီၣ်နဒွးကီတၢ်တနံၤညါဒ် တဲဘၣ်ဃးလၢပှၤဒီဖိပၢ်ခံဂၤသၢဂၤန့ၣ်, မၢတၢ်ကလဲၤဖဲလဲၣ် ကက့ၤဖဲလဲၣ် နဒွးယၤထံၣ် တဘျီန့ၣ် ဝံၤမီၢ်ဒီးပှၢ်တမၤယံာ်မၤနီၢ်သးဘၣ်နၤ, ဝံၤမီၢ်န့ၣ် တၢ်ပှၤအကွၢ်ထါယါန့ၣ်ဒုး ပှၤပှၤမၢလီၤဒုး တဘၣ်မၤထံၣ်ဃီလီၤနီၤ. ဝံၤမီၢ်န့ၣ် ထိးလီၤဝဲဒၣ်လံာ်ဖိလဲၣ်ဖိန့ၣ် ဒွးဒွးဒွးဝဲဒၣ်န့ၣ်နီၤ. ဒွးဒွးဒွးဝဲဒၣ်န့ၣ် တၢ်တနံၤညါဒုးတဲဝဲပှၢ် ဘၣ်ဃးလၢပှၤဒီဖိပၢ်သၢဂၤဒုး တလဲၤလၢယံၤဘၣ်, တဲဝဲလီၤလၢဝ့ၢ်ပူၤလံ, ဟဲလီၤလၢဝ့ၢ်ပူၤလံ, တၢ်တနံၤညါခဲအံၤဒုး ကဲကိးနီၢ်နပျဲၢ်နဘီၣ်န့ၣ် တဲဝဲဘၣ်ဟးဃုလီၤအဝဲဒုး ဘၣ်ဃးလၢ ဝ့ၢ်ချၢန့ၣ် ခီမ့ၢ်တ့ၢ် တဲဝဲ ခါဒုးဟဲနုာ်လီၤလၢဝ့ၢ်ပူၤလံ တဲဝဲဒၣ်. တဘျီန့ၣ် ပှၢ်မိၢ်ကံမါယၤသးက့ၣ်က့ၣ်တဂၤဒုး ဖါသးက့ၣ်တဂၤဒုး ကိးထီၣ်ဝဲဒၣ်ပျဲၢ်ဖိပျဲၢ်လံၤန့ၣ် ကဲ တရီခါဘၣ်ဃးလၢဝ့ၢ်ပိာ်ပှဲၤပိာ်လဲၣ် အိၣ်ခိးကိးပီၤဒဲး ဘၣ်ဃးလၢကျဲန့ၣ် ပှၤကညီဟဲပှဲၤဂၤလဲၣ် ဖီၣ်ကး ဖီၣ်ကးမ့ၢ်သ့ၣ်တကးဘၣ်န့ၣ် ကွၢ်မ့ၢ်လီၤဆီန့ၣ် ဟးက့ၤဆှၢလၢသးအိၣ်တဲဝဲ. တဘျီန့ၣ် ပှၤတရီဝဲဒၣ်န့ၣ်နီၤ ပှၤခိးဝဲဒၣ်ကျဲပှဲၤဘိလဲၣ် ပှၤခိးဝဲဒၣ်ကိာ်ဘိ ကိာ်ဘိန့ၣ်နီၤ. ပှၤခိးဝဲဒၣ်ကိာ်ဘိ ကိာ်ဘိတပျၢ်ဖိန့ၣ် ပှၢ်ဒ်သိးဒီး နီၢ်ဖီပှၢ်ပူၤန့ၣ်နီၤ အဝဲလဲၤထီၣ်န့ၣ် ဒ်သိးတိၢ်ညီဒီး စီၤပၤပျဲၢ်န့ၣ်နီၤ တိၢ်ညီစီၤပၤပျဲၢ်န့ၣ် စီၤပၤပျဲၢ်န့ၣ် ကွၢ်ဘၣ်ဒၣ်တၢ်မုၣ်တဂၤဒုးလီၤတိၢ်လီၤဆီမးနီၤ. ဘၣ်ဃးဒီးလၢပှၤအိၣ်လၢခူခိၣ်ဝ့ၢ်ပူၤဒုးတကးအံၤဘၣ်နီၤ. ပှၤကညီလၢအိၣ်ခူခိၣ်ဝ့ၢ်ပူၤဒုး သးထံၣ်ဘၣ်သးဟးဒုးသးထံၣ်ဘၣ်လၢနီၤ ပှၤပိာ်မုၣ်တဂၤဒုး သးတထံၣ်ဘၣ်အါဘၣ်နီၤ ညၣ်အီၤဒီးတဝါအါဘၣ် ညၣ်သူသူ ညၣ်ကညိကညိမးသး အကုၢ်ဒီးခိၣ်မီၢ်ထ့တဘ့ၣ် ပှၢ်ဘျီညါခဲန့ၣ် ဝဲလဲၤကးဝဲဒၣ်န့ၣ်နီၤ ဝဲလဲၤကးဝဲဒၣ်န့ၣ် ပှၢ် ဖိဒိၣ်မုၣ်မးနအိၣ်တၢ်လီၢ်တၢ်ကျဲဖဲလဲၣ်နီၤ. အိ နသးအိၣ်ဖဲဝ့ၢ်ပူၤလီၤ တဲဝဲဒၣ် တၢ်မ့ၢ်သးသးတနံၤညါခဲဒီး သးဟးဃုအီၣ် သးဟဲပှ့ၤအီၣ်ကွၢ်တၢ်ဒိးတၢ်လၣ် မၤသးဆီဃံအထီၣ်ညၣ်တကဲတမှဲမး သးမ့ၢ်တၢ်တအိၣ်နီတမံၤဘၣ်. ပှၢ်တနၢ်မ့ၢ်က့ၤဒ်သိးဒီး ဖါအံၤန့ၣ်ပျဲၢ်ဒုး တက့ၤနၢ်ဝဲဒၣ်ဘၣ်နီၤ တက့ၤနၢ်ဘျီဒုး ပှၢ်ဝဲကိးဖှိၣ်ဝဲဒၣ်အပျဲၢ်တဂၤခဲဂၤလီၤဖီၣ်ဝဲဒၣ်န့ၣ်နီၤ. ဖီၣ်ဝဲဒၣ်နာ်က့ဒုး ဒ်သိးဒီးနီၢ်ဖီပှၢ်ပူၤဒုး တမၤသးနီတကၠိၢ်ဘၣ်နီၤ ပှၤဖီၣ်တဖီၣ် အဖီၣ်နာ်က့ဒီး ဒိးဖီၣ်သးလီၤသ့ၣ်ညါခဲန့ၣ် ဒ်သိးဒီး ဒိးဖီၣ်လီၤသးဘျီဒုး ဝဲကမိၣ်သးသ့ၣ်ညါပယီၤတၢ်ဂ့ၢ်တၢ်ကျိၤန့ၣ်မး မိၣ်သးထံၣ်ပယီၤ ဖါအံၤန့ၣ်တဂၤန့ၣ်မး ဘၣ်ဃးလၢမိၢ်ကံမါယၤဖါအံၤန့ၣ်န့ၣ် မိၣ်သးထံၣ်ပယီၤဝဲဒၣ်မဲာ်န့ၣ် တဲဝဲဒၣ် ဘၣ်နီတမံၤဘၣ် သုမ့ၢ်ဖီၣ်နာ်က့န့ၣ် သးဝဲဒၣ်တမ့ၢ်ပှၤနီတမံၤဘၣ် တဲပှၤယိယိဖိလီၤ. သုဖီၣ်တဖီၣ်သ့လီၤ ပှၤဖီၣ်ဖိယာ်ဖိယါအံၤ ပှၤကဲဒိၣ်ပှၤကဲထီဒုး မ့ၢ်ဖီၣ်ဝဲဒီးပဘၣ်အိၣ်ဃဲလီၤ တဲဝဲ. တဘျီန့ၣ် ပှၤဖီၣ်လီၤဒီးပှၤကၢထီၣ်ဝဲဒၣ်န့ၣ်နီၤ ပှၤကဲဝဲဒၣ်အစုတပၤလီၤဂာ်က့ၤ မူၤဝဲဒၣ်လၢစီၤပၤ အပျဲၢ်ခီၣ်ထံးဖါအံၤန့ၣ်အိၣ်န့ၣ်နီၤ. တုၤမ့ၢ်လၢဖါအံၤန့ၣ်ခီၣ်ထံးလီၤဒီး ဖါအံၤန့ၣ်န့ၣ် တုၤမ့ၢ်လၢပှၤက့ၤမူၤလၢခီၣ်ထံးလီၤဒီး ပှၤကွၢ်လီၤတၢ်မုၣ်ဖိတဂၤဒီး တၢ်တထံၣ်ဘၣ်နီတခဲနီတခီဘၣ်. တၢ်မုၣ်ဖိဂၤဒီးကွၢ်လီၤထံၣ်ဃီဒီး ပှၢ်ဝဲန့ၣ် အဒ်သိးဒီးအသးန့ၣ် ဟဲပှဲၤပြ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 ဲၤအီၤနီၤ. ပှၢ်ကွၢ်လီၤတၢ်မုၣ်တဂၤဒီး ပှၤဝဲဒီးတမ့ၢ်လၢပှၤထးမတၤဘၣ်. ပှၤကညီဝဲဒီးကဘၣ်အိၣ်ဒီးကၠိအိၣ်ဒီးကမီၤမူနီၢ်နီၢ်လီၤ. ပှၤကညီအကၠိကမီၤမ့ၢ်တအိၣ်ဘၣ်ဒီး သးထံၣ်လီၤဒ်သိးသးသးပှဲၤပြဲၤထီၣ်ကါအံၤနီတဂၤဘၣ်နီၤ. လၢစီၤပၤမးသးမၤသံဘူၣ်ဒံး ဘၣ်ဃးလၢတၢ်မုၣ်တဂၤဒီး သးထံၣ်အီၤဒီး သးသူၣ်တနီၤ သးသးတနီၤ သးပှဲၤပြဲၤထီၣ် သးန့ၣ်ဒ်သိးဒီးဆဲးဆူန့ၣ်နီၤ. ပှၤထံၣ်ဃီန့ၣ် အဝဲလဲၤဝဲလၢ ဘၣ်ဃးလၢဝံမီၢ်နီၤ. ဝံမီၢ်န့ၣ် ကဲ တဲဝဲဝံမီၢ် နဒွးအီၤဒံး တၢ်မုၣ်တဂၤလၢကဖီၣ်န့ၢ်တဂၤအံၤ မ့ၢ်ဒ်သိးလၢ အကဲဝဲဒၣ်သးယၤသူန့ၣ် မ့မ့ၢ်တၢ်တဂၤန့ၣ်ခီဒီး သးကပလိာ်လၢဆိပူၤတသ့. ဘျီန့ၣ် ဝံမီၢ်န့ၣ် ဒွး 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 အါ တၢ်မုၣ်တဂၤန့ၣ်လီၤ တဲဝဲ. ဘၣ်ဃးလၢ အကဲဒၣ်တၢ်နယၤသူလၢနသူၣ်တမုာ်နသးတမုာ်ဘၣ်ဒီး တၢ်မုၣ်တဂၤန့ၣ်တီတီလီၤ. ခါဒုးဖီၣ်မ့ၢ်ဃ့ တၢ်မုၣ် ပှၤပိာ်မုၣ်ဝဲန့ၣ် တမ့ၢ်လၢပှၤပိာ်မုၣ်ထးမတၤဘၣ် တဲဝဲ. ပှၤပိာ်မုၣ်ကြီကမီၤတမ့ၢ်ဘၣ်, ပှၤပိာ်မုၣ်လၢအိၣ်ဒီးကၠိအိၣ်ဒီးကမီၤအိၣ်ဒီး တၢ်ကူၣ်ဘၣ်ကူၣ်သ့မူနီၢ်လီၤ. အတၢ်ကူၣ်ဘၣ်ကူၣ်သ့န့ၣ် ဘၣ်ဘၣ်ကသ့နီၢ်နၤဒံး, အဝဲန့ၣ် တဘၣ်လိၣ်ပာ်ဆံးဘၣ်. တဘျီန့ၣ် ဒ်သိးဒီး ပှၤတဲအီၤန့ၣ်ဘျီဒီး ဖါသးက့ၣ်န့ၣ်နီၤ, ဖါသးက့ၣ်ဒီးကတဲအီၤန့ၣ်ဘျီဒီး ပှၤတဖိလဲၤပျိဝဲလၢ ဆိဖးဒိၣ်လီၤနီၤ. တုၤမ့ၢ်လၢကလဲၤပျိလၢဆိဖးဒိၣ်ဘျီဒီး တၢ်တဘျီန့ၣ် ပမ့ၢ်ဘၣ်တဲန့ၣ် နီၢ်ဖီပှၢ်ပူၤအမိၢ်န့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် ဒ်သိးလၢအပၢ်စံၣ်ကၠီၤလၢညါခါန့ၣ်နီၤ, စီၤပၤပျဲၢ်န့ၣ် ခးဝ့ၤဝီၤတၢ်န့ၣ် အဝဲလီၤပှီၤန့ၣ် ဒ်သိးဒီးအဝဲတသံဘၣ်နီၤ. ဒ်သိးဒီးနီၢ်ဖီပှၢ်ပူၤအပၢ်ဃီဒီး အဆိကမိၣ်ဝဲဒၣ်လၢအမါသံန့ၣ် တဲပၠးဝဲဒၣ်အဖိမုၣ်န့ၣ် နမိၢ်သံလံ. နီၢ်ဖိပှၢ်ဖိခီဒီးအမိၢ်န့ၣ်တသံဒံးဘၣ်နီၤ, အဝဲဘၣ်ဒိနီၤဒီး ကစီၤပၤပျဲၢ်ဖးအံၤန့ၣ်န့ၣ်နီၤ, ဖးအံၤန့ၣ်န့ၣ် ဖးသးက့ၣ်န့ၣ်ဒီး ဖးသးက့ၣ်န့ၣ် တၢ်က့ၤကူစါယါဘျါန့ၣ်နီၤ. တၢ်လၢနီၢ်ဖိပှၢ်ပူၤန့ၣ် အမိၢ်န့ၣ် ဒိၣ်ပိာ်မုၣ်တၢ်စ့မးက့လီၤနီၤ, ဒိၣ်တၢ်ဖံးညၣ်ဝါကျိၣ်ခိၣ်သၣ်ကဆူၣ်ဖးထီ မဲာ်သၣ်ဝါဝါ, မဲာ်သၣ်မၤသးဂီၤဆူၣ်ဂီၤဆူၣ်နီၤ, မဲာ်တူၢ်ခွဲးရဲကလးနီၤ, နါဒ့ပျိၢ်ဖိပယွဲဒဲနီၤ, ပှၢ်သးခိၣ်ဂီၤဆူၣ်ဂီၤဆူၣ်, ဘီးပၤဂီၤဆူၣ်ဂီၤဆူၣ် နံၤထီၣ်တဂၤန့ၣ် တကိးဖီဖးလၢဘီးပၤတပၤတတိၢ်ပၤတတိၢ်နီၤ, ပှၢ် ဒ်သိးဒီး ဖးသးက့ၣ်န့ၣ် ဝဲကွၢ်ဝဲဒၣ်တၢ်မုၢ်ပှၢ်တဂၤဒီး လီၤအဲၣ်ကမး, ဝဲက့ၤကူစါယါဘျါဝဲဒၣ်န့ၣ်နီၤ. တုၤမ့ၢ်လၢဝဲက့ၤကူစါယါဘျါဘျီဒီး ပှၢ်ဝဲကွၢ်ဝဲဒၣ်တၢ်လၢတၢ်ဘျါမုၢ်မုၢ်နီၢ်နီၢ်လီၤဒီး တၢ်မုၢ်ပှၢ်ဂၤဒီးလီၤအဲၣ်ဒိၣ်နီၢ်မ့ၢ်စီၤပၤမါန့ၣ်နီၤ. တဘျီညါခဲန့ၣ် ဝဲမၤဝဲဒၣ်လၢအမါန့ၣ်နီၤ. ဒ်သိးဒီးနီၢ်ဖိပှၢ်ပူၤအမိၢ်ဒီး တယာ်တၢ်ခိၣ်တၢ်ခံတဘၣ်လၢၤဘၣ်နီၤ, ဒ်သိးလၢအဝဲသံတစုဒ်န့ၣ်နီၤ, မၤတၢ်ကဲထီၣ်သးခီၣ်ထံးခီၣ်ဘိဒ်လဲၣ်န့ၣ် အဝဲတသ့ၣ်ညါလၢၤဘၣ်နီၤ. အဝဲနီၣ်ဝဲဒၣ်လၢအဖိအိၣ်တဂၤဒီးအဝၤအိၣ်တဂၤနီၤ, ဝဲနီၣ်ဝဲဒၣ်ဖဲန့ၣ်တထံၣ်လီၤနီၤ. မ့ၢ်အဖိဝၤဒီးလဲၤဖဲလဲၣ်လဲၤဖဲလဲၣ်ဒီး ဝဲတယာ်တဘၣ်လၢၤဘၣ်. ဘျီညါခဲန့ၣ် အဝၤတဲအီၤ ယဖီၣ်န့ၢ်ပှၤပိာ်မုၣ်တဂၤ, ပှၤပိာ်မုၣ်တဂၤဒီး ဘၣ်ဃးလၢအကၠိအကမီၤဒီးဆူၣ်မး ကပှၢ်ဧၢ တဲဝဲ, အကၠိကမီၤဒီးဆူၣ်မး ပှၤဝဲန့ၣ်ဒီး သးပျိးလၢဆိပူၤလံ တဲဝဲ. ပှၤပိာ်မုၣ်လၢကကဲသးယၤသူတဂၤဒီး သးဝံၤမီၢ်ဒွးသးဒီး ပှၤဝဲန့ၣ်လီၤ. တၢ်တနံၤညါခဲအံၤန့ၣ် တဲဝဲဒၣ်အမါန့ၣ်, အအံၤ, နလဲၤဟ့ၣ်ဒုးအီၣ်အမ့ၤဒံး. ဘျီန့ၣ် ဝဲပျဲလီၤယၤန့ၣ်ဘျီဒီး အမါန့ၣ်လဲၤဝဲဒၣ်န့ၣ်နီၤ. တဘျီန့ၣ် စးထီၣ်မ့ၢ်တုၤလၢအမါလဲၤလီၤဒီး အမါန့ၣ်ကၠီထီၣ်ဒီးမ့ၤဖိထံဖိလီၤဒီး လဲၤဝဲဒၣ်န့ၣ်နီၤ. လဲၤလဲၤလဲၤလီၤဒီး ဒ်သိးဒီးပှၤအိၣ်ခိးကျဲန့ၣ်အိၣ်က့နီၤ, ဘၣ်ဃးလၢစီၤပၤပျဲၢ်န့ၣ်အိၣ်ခိးဝဲဒၣ်ဆိးန့ၣ်နီၤ. ဘျီန့ၣ် စီၤပၤပျဲၢ်အီၤဒီး အိးထီၣ်န့ၢ်ဝဲဒၣ်ကျဲန့ၣ်နီၤ. တုၤမ့ၢ်လၢစီၤပၤပျဲၢ်အိးထီၣ်န့ၢ်ကျဲဘျီဒီးတၢ်, စီၤပၤပျဲၢ်န့ၣ် အိးထီၣ်န့ၢ်ကျဲလီၤဒီး နီၢ်ဖီပှၢ်ပူၤအမိၢ်န့ၣ် လဲၤဝဲနုာ်ဝဲန့ၣ်နီၤ. လဲၤဝဲနုာ်ဘျီဒီးတၢ်, အံၤဖိဒိၣ်မုၣ်ဧၢ တဲဝဲဒၣ် ယဟဲကၠီန့ၢ်နမ့ၤ, ဘၣ်ဃးဒီးလၢဖးအံၤန့ၣ်ဒီး သးဝၤဖးအံၤန့ၣ်န့ၣ် တဲဝဲဒၣ်, မ့ၢ်ဟဲကၠီန့ၢ်နမ့ၤ တဲဝဲဒၣ် ကဖီၣ်န့ၢ် ပှၤပိာ်မုၣ်တဂၤ, ပှၤပိာ်မုၣ်တဂၤမး တၢ်အိၣ်ဖဲလဲၣ်အိၣ်ဖဲလဲၣ်တသ့ၣ်ညါဘၣ်, အတၢ်ကဲသးယၤသူနီၤ တဲဝဲ. တုၤမ့ၢ်တနွံမ့ၢ်ပှဲၤထီၣ်မး ပှၤတဂၤန့ၣ် ခဲမၤသံနၤ, ဘၣ်ဃးလၢဖးအံၤန့ၣ်ဖးသးက့ၣ်န့ၣ် တဲဝဲဒၣ်, ခဲမၤသံနၤလီၤ, တနွံမ့ၢ်ပှဲၤထီၣ်န့ၣ် ခါန့ၣ်ဟဲဒုးအီၣ်ပၢ်နမ့ၤမ့ၢ်ဘျဲၣ် တဲဝဲ. ဘျီညါခဲန့ၣ် ဝဲဒ်သိးနီၢ်ဖီပှၢ်ပူၤန့ၣ် ကွၢ်ဝဲဒၣ်တၢ်တသ့ၣ်ညါမိၢ်ဘၣ်နီၤ, လီၤဖးဒီးမိၢ်လၢတကျၢၤတခီဒံးဘၣ်လံလၢ လၢပှၤန့ၢ်လွံၢ်လါယဲၢ်လါခါလံဒီးနီၤ. ဘျီန့ၣ် အဝဲအီၣ်ဝဲဒၣ်မ့ၤန့ၣ် နီၢ်ဖီပှၢ်ပူၤဃီဒီးတၢ် လိၤလိၤအီၣ်မ့ၤတၢ် ပာ်ထီၣ်မ့ၤခိၣ်မ့ၤနၢ်ပနၢ်ကၢနၤနီၤ, အိၣ်ဒီးသ့ၣ်စးတယါမတၤမူနီၢ်လီၤ နီၢ်ဖီပှၢ်ပူၤန့ၣ်. တဘျီန့ၣ် ပာ်ထီၣ်မ့ၤခိၣ်မ့ၤနၢ်လီၤ ဘါဝဲတၢ် လီၤတူာ်ဖးထီၣ်သဲကမီၤလီၤ ဝဲအီၣ်ဝဲဒၣ်န့ၣ်နီၤ. လၢအဝဲအီၣ်မ့ၤန့ၣ် အဝဲဆိလိာ်သးန့ၣ်နီၤ, လၢအဝဲဆိလိာ်သးန့ၣ် အဝဲဖဲန့ၣ်လီၤကစဲးဝဲဒၣ်နီၤ. အဝဲဖဲန့ၣ်လီၤကစဲးဝဲဒၣ်လၢအကိာ်ဘိလၢ်န့ၣ်နီၤ, လီၤကစဲးဝဲဒၣ်ဘျီဒီး လၢအမိၢ်ခွါန့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် အဝဲထံၣ်ဝဲဒၣ် နီၢ်ဖီပှၢ်ပူၤဖဲန့ၣ်လီၤကစဲး ဝဲကွၢ်ဝဲဖဲဘိအံၤလီၤဂာ်မးလၢယဖဲလဲၣ်နီၤ, ဝဲကွၢ်ဝဲ, ပှၤကွၢ်ထံၣ်ဝဲဒၣ်လီၤဂာ်လၢယဖဲလဲၣ် တဘျီန့ၣ် အဝဲတဲဝဲဒၣ် မ့ၢ်ဘၣ်ဖိဒိၣ်မုၣ်, မုၢ်ဂၤကကွၢ်ထံယၤနဖဲဘျီမး တလိၣ်လၢဘၣ်ဘ့ၣ်လီၤဘၣ် တဲဝဲဒၣ်, မုၢ်ဂၤကကွၢ်လၢနကိာ်ဘိလိၤအံၤလီၤ. ဒီးဘၣ်နီတမံၤဝဲလဲၣ် မုၢ်ဂၤတဲဝဲ နမ့ၢ်ဘၣ်မိၣ်သးကွၢ်ဒီးကွၢ်ယၤ. ဘျီန့ၣ်ဒ်သိးဒီး နီၢ်ဖီပှၢ်ပူၤအမိၢ်န့ၣ် လဲၤ ထုးဒီး လဲၤဖီၣ်ထီၣ်ကွၢ်ထံဝဲဝးဝးဝးနီၤ ဖဲတဘိဒီးယတၢ် ဘၣ်ဃးအိၣ်ဒီးယဖိမုၣ်ဂီၤ အိၣ်ဒီးယကစၢ်ဂီၤအံၤ ဖဲဝဲဒီးမ့ၢ်ဒီးယတၢ် တတဲဝဲဒၣ်ဘၣ်နီၤ, တတဲဝဲဒၣ်ဘၣ်နာ်က့ ဝဲကးဝဲဒၣ်နီၢ်ဖီပှၢ်ပူၤန့ၣ် တဲမ့ၢ်ဘၣ်ဖိဒိၣ်မုၣ်, တၢ်လၢဖဲတဘိနလဲၤန့ၢ်အခီၣ်ထံးခီၣ်ဘိဖဲလဲၣ် ဖိဒိၣ်မုၣ်. နီၢ်ဖီပှၢ်ပူၤန့ၣ် တဲအီၤတမ့ၢ်ဘၣ်, မုၢ်ဂၤဒီးနကးတၢ်ဒီးလီၤတူၢ်လီၤလးမးလဲၣ်. ဒီးယမိၣ်သးသ့ၣ်ညါပၠးမး တဲမးနလဲၤန့ၢ်ဖဲလဲၣ်ဖဲလဲၣ်ဒီး တၢ်မိၣ်သးသ့ၣ်ညါပၠးအခီၣ်ထံးခီၣ်ဘိကန့ၣ်တၢ်လီၤ. နာ်က့ဒီးနမ့ၢ်တဲဘၣ်သးဒီးတဲ, မ့ၢ်တဲဘၣ်သးဘၣ်ဒီး မ့ၢ်နတဲဘၣ်ဘၣ်န့ၣ် တဲဝဲ. နီၢ်ဖီပှၢ်ပူၤတဲအီၤတမ့ၢ်ဘၣ်, မုၢ်ဂၤတၢ်လၢတၢ်ကးအိၣ်ဒီးတၢ်တဲကဘၣ်အိၣ်ယလီၤ, တၢ်နမိၣ်သးသ့ၣ်ညါ အခီၣ်ထံးခီၣ်ဘိဒီး ယကတဲပၠးနၤဒၣ်ဝဲ တဲဝဲ. နီၢ်ဖိခွါပူၤတဲအီၤတမ့ၢ်ဘၣ်, မုၢ်ဂၤဧၢ လၢအခီၣ်ထံးခီၣ်ဘိန့ၣ် ဘၣ်ဃးဖဲတဘိအံၤ သးမိၢ်ဟ့ၣ်ဒုးလ့ၤထီၣ်သး လၢသးအိၣ်ဖျဲၣ်လီၤဝံၤန့ၢ်ဝဲတလါခံလါန့ၣ် သးမိၢ်ဒုးလ့ၤထီၣ်သးလီၤ တဲဝဲဒၣ်. သးမိၢ်ဒုးလ့ၤထီၣ်သးဝံၤန့ၣ် အိၣ်ဝဲဒီးသးမိၢ်ဂီၤအံၤမး တဲသးမိၢ်ဂီၤတၢ်တဘ့ၣ်အံၤ သးပၢ်တဲသး သးမိၢ်ဂီၤတၢ်တဘ့ၣ်အံၤ အအံၤတဘ့ၣ်န့ၣ် သးဂီၤလၢသးနီၢ်ဆံးခါန့ၣ် တဲဝဲ. ခါဒီးသးမုၢ်ကနီၤထီၣ်လံ တၢ်ကဲထီၣ်သးန့ၣ် တဲဝဲဖဲတၢ်ကဲထီၣ်သးန့ၣ် သးပၢ်တဲပၠးသးန့ၣ် ဘၣ်ဃးဒီးလၢစီၤပၤပျဲၢ်ဘီၣ်, စီၤပၤပျဲၢ်ဘီၣ်န့ၣ် သးမုာ်ဝဲဒၣ်သးပၢ်ဘၣ်န့ၣ် ဘျီန့ၣ် တၢ်လဲၤကူၣ်သံလဲၤမၤသံဝဲဒၣ်သးပၢ်န့ၣ်ဒီး သးပၢ်န့ၣ် ပုၢ်ထီၣ်ဝဲဒီးသးန့ၣ် ကၠီထီၣ်ဝဲဒီးသးန့ၣ် ကွံထီၣ်ဝဲဒၣ်ဒီးသးမိၢ်န့ၣ် တဲဝဲဒၣ်. ဖဲစီၤပၤပျဲၢ်ခးဝ့ၤဝီၤတၢ်ဆၢကတီၢ်န့ၣ်ဒီး သးမိၢ်န့ၣ်ဘၣ် သးမိၢ်န့ၣ်သံလံ တဲဝဲဒၣ်ခါန့ၣ် သးပၢ်တဲသးန့ၣ် ဖဲပှၤခးဝ့ၤဝီၤတၢ်ခါန့ၣ်ဒီး သးမိၢ်ဘၣ်ဘျီဒီး သးပၢ်န့ၣ်စံးဝဲဒၣ်န့ၣ် သးပၢ်န့ၣ်မ့ၢ်တစံးအီၤဒီးကသံဖဲန့ၣ်က့လီၤ. သးမိၢ်န့ၣ်ဒုးသံလံ တဲဝဲဒၣ် သးမိၢ်န့ၣ်တအိၣ်လၢၤဘၣ်ခါအံၤန့ၣ် သးပၢ်တဲသးယၤန့ၣ် ဘၣ်သံအအိၣ်ဒီးသးသ့ၣ်ညါမး တဲသးပၢ်န့ၣ်တဲသးလၢသံလံ သးပၢ်န့ၣ် အံးထွဲကွၢ်ထွဲတချုးအံၤဘၣ် ဖဲတၢ်သီၣ်ဆၢကတီၢ်ခါန့ၣ် သးပၢ်န့ၣ်ကွၢ်ထွဲအီၤလီၢ်ခံတချုးအဘျီန့ၣ် သးပၢ်န့ၣ်စံးကၠီဝဲဒၣ်သးန့ၣ်နီၤ. သးပၢ်စံးကၠီသးဝံၤန့ၣ် ဘျီန့ၣ်သးပၢ်န့ၣ် ဖဲပှၤလူၤအီၤဆၢကတီၢ်န့ၣ်ဒီး အဝဲစံးတအီၣ်ဘၣ်မ့ၤတအီၣ်ဘၣ်ထံအီၤလီၤ အဝဲလဲၤဖၢၣ်လီၤဝဲသးလၢ သ့ၣ်ဖးဒိၣ်ခီၣ်ထံးသ့ၣ်ဖူလာ်န့ၣ် တဲဝဲဒၣ်. ဒ်သိးလၢ ပှၤဖိသၣ်ခွါပှၢ်အိၣ်ဒီးတဂၤက့ လဲၤထံၣ်သးဒီးတၢ်ကွၢ်ဒိၣ်ထီၣ်ဝဲသး ကွၢ်ဒိၣ်သးဒီးတုၤဝဲလၢသးမုၣ်ကနီၤန့ၣ် တဲဝဲဒၣ် ဒီးအဝဲတဲပၠးဝဲဒၣ်တမတီၢ်တမတီၢ်တမတီၢ်မး တုၤဝဲဒၣ်လၢပှၤဖီၣ်န့ၢ်အီၤန့ၣ်နီၤ. ပမ့ၢ်တဲကတၢၢ်တၢၢ်ဒီးလဲၤဒီးဖးထီနီၤ ပတဲဖဲဖဲဖုလီၤနီၤ ပကတဲလၢအရ့ဒိၣ်ကျါလီၤ. ပမ့ၢ်တဲယၤန့ၣ်ဘျီန့ၣ် ဒ်သိးဒီးပက့ၤကျီၢ်လီၢ်လီၤတမုာ်ဘၣ် အါဂၤဒီးဂၤကနၣ်တမုာ်ဘၣ်နီၤ. ဘျီန့ၣ် တုၤမ့ၢ်လၢဝဲတဲယၤန့ၣ်ဘျီဒီး အမိၢ်န့ၣ်သ့ၣ်ညါလီၤနၤ အမိၢ်န့ၣ် ဆိကမိၣ်လီၤတတီၤတတီၤနီၤ ပှၤအမိၢ်န့ၣ်မဲာ်ထံလီၤပျၢ်ညီရဲၣ် မဲာ်ထံလီၤပျၢ်လီၤဒီး ဘၣ်လၢဝဲအီၣ်မ့ၤန့ၣ် ဝဲမီၢ်ထီၣ်ခိၣ်ဒီးနီၤ ဝဲမီၢ်ထီၣ်ခိၣ်ဘျီဒီး အဝဲထံၣ်ဝဲလၢအမိၢ်န့ၣ်မဲာ်ထံလီၤနီၤ. တဲဝဲမုၢ်ဂၤဒီး ယတဲပၠးနၤမး အဘၣ်နဂ့ၢ်နကျိၤကၠိၣ်ကၠိၣ်ဧါ, တဲဝဲဒၣ်လၢခံလၢညါန့ၣ် မ့ၢ်နဖိနလံၤအိၣ်ဘၣ်ကန့ၣ်ဂၤဂၤဧါ, ယတဲပၠးနၤဒီးနမဲာ်ထံလီၤမးန့ၣ် တဲဝဲဒၣ်တမ့ၢ်ဘၣ် ဖိဒိၣ်မုၣ်ဒီးသးသူၣ်ကးထီၣ်သးသးကးထီၣ်, သးတူၢ်ဘၣ်ခီၣ်ဘၣ်တၢ်လၢညါခါန့ၣ် အိၣ်ဝဲတမံၤမံၤယမး တဲဝဲလီၤကျီၢ်ဒီးသးဒီး သးသးဘၣ်ဒီးသးသးတဘၣ်လီၢ်ဘၣ်ဒီးသးသးကးထီၣ်ဒီး သးမဲာ်ထံလီၤမးကန့ၣ်လီၤ တဘၣ်တၢ်နီတမံၤဘၣ်. ဒီးဘျီညါခဲန့ၣ်ဒီး ဝဲအီၣ်မ့ၤဝံၤ, အီၣ်မ့ၤဝံၤဘျီဒီး အီၣ်မ့ၤဝံၤဘျီဒီး တဲဝဲဒၣ်မုၢ်ဂၤဧၢ ထံၣ်ညါသးအီၣ်မ့ၤဝံၤလံ မ့ၢ်က့ၤတက့ၤကၢ်ကီ. ဘျီန့ၣ်အမိၢ်န့ၣ်က့ၤဝဲဒၣ်န့ၣ်နီၤ အမိၢ်န့ၣ်တတဲပၠးဒံးဘၣ် ဖဲန့ၣ်ခါန့ၣ်. ဘျီန့ၣ်တသီ ခံသီ သၢသီ လွံၢ်သီလံနီၤ လွံၢ်သီပှဲၤလံ အိၣ်သီခံသီလီၤ လၢပှၤခဲမၤသံအီၤန့ၣ်နီၤ. တဘျီန့ၣ်ပှၤကမၤသံအီၤလီၤ အိၣ်သီခံသီလီၤ ဘျီညါခဲန့ၣ် အမိၢ်န့ၣ်တသ့ၣ်ညါဝဲဒၣ်လံနီၤ လၢအဖိမုၣ်န့ၣ်နီၤ. တဲဝဲဒၣ်အမိၢ်န့ၣ်တတဲပၠးဒံးဘၣ်နီၤ သ့ၣ်ညါဝဲဒၣ်လၢအဖိမုၣ်န့ၣ်လီၤတံၢ်လံ. တဘျီန့ၣ် ပှၤဝဲတဲဝဲဒၣ်အဝၤန့ၣ် တၢ်တဂီၤညါယကလဲၤဆှၢနီၤ ဖိဒိၣ်မုၣ်တဂၤန့ၣ် အမ့ၤဒီးထံၣ်ဧါ. အဝၤတဲအီၤမ့ၢ်လဲၤန့ၣ် လဲၤခဲခဲ လဲၤလီၤမူလီၤမၢ်တဂ့ၤနီၤ. တဲဝဲဒၣ်သးတလဲၤလီၤမူလီၤမၢ်ဘၣ်. ဘျီညါခဲန့ၣ် ဝဲကၠီထီၣ်မ့ၤကၠီထံဒီးဝဲလဲၤဒီးဝဲဒၣ်န့ၣ်နီၤ. တုၤမ့ၢ်လၢဝဲလဲၤတုၤလၢဆိးခီၣ်ထံးကျဲမဲာ်ပိာ်လီၤဒီး ပှၤကုၢ်ထီၣ်န့ၢ်ဒီးဝဲကျဲနီၤ. ပှၤကုၢ်အီၤန့ၢ်အကျဲလီၤဒီး တၢ်ဖိဒိၣ်မုၣ်အီၣ်မ့ၤဃီတဲဝဲ တၢ်နံၤညါန့ၣ် ယကၠီန့ၢ်တၢ်အီၣ်ဘှံးမး တၢ်လီၤဆီလီၤလးဘၣ်က့နီၤ အဖိမုၣ်န့ၣ်. ပှၤတၢ်တနံၤညါ တၢ်မုၣ်ပှၢ်ဂၤဒုး ဟ့ၣ်ဒုးအီၣ်မးယတၢ်လီၤဝံၣ်ဝံၣ် ဘၣ်ဒီးဂၤကမၤသံယၤဒုးလီၤတံၢ်လံ တညါခဲ. တလိၣ်ဘၣ်, ပှၤကညီတဂၤဒုးကဘၣ်သံတဘျီလဲၣ် နီၢ်ပှၤပှၢ်ပူၤဆိကမိၣ်ဝဲ. ဘျီညါခဲန့ၣ် ဝဲကွၢ်လီၤဝဲဒၣ် ဖိမုၣ်န့ၣ် တဲဝဲ ဖိမုၣ်ဘၣ်နီၤ ကိးလၢဖိမုၣ်ဒံးဘၣ် အံၤဖိဒိၣ်မုၣ်ဧၢ တဲဝဲအီၣ်မ့ၤဃီ. ဘျီဒီးနီၢ်ပှၤပှၢ်ပူၤန့ၣ် လိၤလိၤကီၢ်မ့ၤန့ၣ် ပာ်ထီၣ်ဝဲဒၣ်မ့ၤန့ၣ်တလိၣ်ဝံၤဘျီ သူဖးသဲၣ်ကမီၤတၢ်ဝံၤ မၤအီၣ်က့ၤနီၤ. တဲတမ့ၢ်ဘၣ် မုၢ်ဂၤဧၢဒီး နဟဲကၠီန့ၢ်မးယၤ ယတၢ်အီၣ်ဝံၣ်တၢ်အီၣ်ဆၢဘၣ် ဘၣ်ဒီးကြၢးအီၣ်မးလၢ နအီၣ်မ့ၤဒီးယၤလဲၣ်. မ့မ့ၢ်အီၣ်မ့ၤခံဂၤဒုး ဘၣ်ဒီးကဝံၣ်ဒိၣ် တဲကဲ နသူၣ်မ့ၢ်အိၣ်ယၤသးမ့ၢ်အိၣ်ယၤခီဒုး နအီၣ်ဝဲမ့ၤဒီးယၤမး. အဝဲတဲဝဲဒၣ်အမိၢ်န့ၣ်နီၤ. ခီဒုးအမိၢ်န့ၣ် မ့ၢ်ဒီးတဲဖိဒိၣ်မုၣ် တနၢ်မ့ၢ်က့ၤန့ၣ် လိၤလိၤကအီၣ်မ့ၤန့ၣ် မုၢ်ဂၤကတဲကိၤတဲဒိယုာ်နတၢ်တဖျၢၣ် တဲဝဲဒၣ်. ဒီးတဲယၤ မုၢ်ဂၤဧၢ တဘၣ်တၢ်နီတမံၤဘၣ် နမ့ၢ်တဲကိၤတ တဲဒိခီဒုး ပကနၣ်မ့ၢ်မုာ် ပကနၣ်မ့ၢ်ဘၣ်ခီဒုး ပကအီၣ်တိၢ်န့ၢ်ယၤ, တဲပကနၣ်မ့ၢ်တမုာ် ပကနၣ်မ့ၢ်တဘၣ်ဘၣ်ဒီး ပတဟံးန့ၢ်ဘၣ်. အၢဒီးမ့ၢ် တဲဖိဒိၣ်မုၣ်, အအံၤန့ၣ် မုၢ်ဂၤကတဲနၤတဲဝဲဒၣ်, ဘၣ်ဃးဒီးလၢဖဲတဘိအံၤ, သနာ်က့ဒုး ယမ့ၢ်တဲနၤဒုး ဆိကမိၣ်ကမၣ်ယၤတဂ့ၤ. အၢ ယတဆိကမိၣ်ကမၣ်နၤဘၣ် မုၢ်ဂၤတဲဝဲ. တဲဝဲဒၣ်တမ့ၢ်ဘၣ် ဖိဒိၣ်မုၣ်ဧၢ, တၢ်လၢဖဲတဘိန့ၣ် ယတၢ်လီၤ တဲဝဲဒၣ်, လၢအစးခါန့ၣ် ယကတဲပျးနၤ တဲဝဲဒၣ်, လၢနပၢ်န့ၣ် အစံၣ်ကၠီနၤအခါန့ၣ် ဘၣ်ဃးလၢ ယၤအံၤန့ၣ် ယဖိမုၣ်အိၣ်တဂၤ တဲဝဲဒၣ်, ယဖိမုၣ်အိၣ်တဂၤန့ၣ် ဖဲတၢ်ဆၢကတီၢ်ယဖိမုၣ်ဂၤန့ၣ် 3 လါန့ၣ် ဟ့ၣ်ဒုးလ့ၣ်ထီၣ်ဝဲဒၣ်, ယမၤန့ၢ်ဝဲဒၣ်အဂီၤတဘ့ၣ်, ဒီးယကစၢ်ဂီၤန့ၣ်တဘ့ၣ် အဝဲတဲပျးဝဲဒၣ်အဖိမုၣ်န့ၣ်နီၤ, ဖိမုၣ်န့ၣ်တကျၢၤဘၣ်နီၤ အဝဲတဲပျးဝဲဒၣ်နီၤ, တဲပျးဝဲဒၣ်, တၢ်ဆၢကတီၢ်ဖဲန့ၣ်န့ၣ် သးဟ့ၣ်ဒုးလ့ၣ်ထီၣ်နၤဝံၤဘျီဒီး တယံာ်တမီၢ်ဘျီဒီး တၢ်ကဲထီၣ်သးဖဲန့ၣ် တၢ်ကဲထီၣ်သးဘျီဒီး ဖဲဒၣ်ဝဲနပၢ်န့ၣ် အစံၣ်ခါန့ၣ် တဲဝဲဒၣ်ပှၤခးဝ့ၤဝီၤဝဲဒၣ်န့ၣ် နပၢ်ဒီးကွံထီၣ်သးန့ၣ် သးရ့ၣ်ကွံာ်ဒီးပှၤခးဘၣ်သးန့ၣ်နီၤ, ပှၤခးသး ပှၤခးဘၣ်သးဘျီဒီး သးရ့ၣ်ကွံာ် နပၢ်န့ၣ်စံၣ်ဝဲဒၣ်န့ၣ် မ့ၢ်တစံၣ်ဘၣ်ဒီး သးကဘၣ်ဃုာ်ဘၣ်ဂီၢ်ဝဲဒီး အဖိမုၣ်န့ၣ် တဲဝဲဒၣ် တဘျီညါခဲန့ၣ် ပှၤဝဲတဲပျးအဖိမုၣ်ယီၤန့ၣ်ဝံၤဘျီဒီး ပှၤအဖိမုၣ်န့ၣ် တဖိဖီၣ်ဃုထီၣ်ထံၣ်ဃီလီၤနီၤ, တၢ်ယမိၢ်နီၢ်ကီၢ်ဧါ, ဝဲကဝဲ, ဖိဒိၣ်မုၣ်ဧၢ, တဲဝဲဒၣ် မ့ၢ်တကျ့ၣ်မ့ၢ်တကျီဘၣ်ဒီး ယကစၢ်ဖိမုၣ်လီၤ. တဘျီညါခဲန့ၣ် ပှၤဖီၣ်ဃုတ့ၢ်လီၤသးတပျၢ်ဖဲန့ၣ်, ဘျီညါခဲန့ၣ် ဝဲသ့ၣ်ညါလီၤတံၢ်လံနီၤ, ယပၢ်ယမိၢ်လီၤတံၢ်လံ, အဝဲမိၢ်တဲပျးအံၤ, တၢ်တဘ့ၣ်နဂီၤမိၢ်မၤန့ၢ်နၤကန့ၣ်ကန့ၣ် အိၣ်ဒီးနမံၤနသၣ်မုာ်နီၤ, မိၢ်နၤအိၣ်ဒီးမိၢ်မံၤမိၢ်သၣ်မုာ်နီၤက့လီၤ, နကွၢ်ကွၢ်မ့ၢ်ထံ တဘျီန့ၣ် ဝဲကွၢ်ဝဲဒီးမ့ၢ်ကဲဃဲနီၤ, မိၢ်မံၤမိၢ်သၣ်ဒီးကစၢ်မံၤကစၢ်သၣ်သ့ၣ်အိၣ်မုာ်နီၤလီၤနီၤ. တဘျီညါခဲန့ၣ် ပှၤတဲဝဲ, မိၢ်ဧၢ, ကမၤဘၣ်ကလဲၣ်, တထံၣ်ညါခဲပှၤကမၤသံယၤလီၤ, တဲ, ပှၤကမၤသံနၤ, တဲဝဲဒၣ်အိၣ်တီၢ်ခံသီနီၤ. တဘၣ်ကိၢ်နီတမံၤဘၣ် မိၢ်တဲဝဲဒၣ်, သးဝဲဒၣ်န့ၣ် သးမ့ၢ်ဘၣ်သံန့ၣ် သးသံမုာ်လီၤ, နမ့ၢ်ပူၤဖျဲးန့ၣ် ပူၤဖျဲးနၤန့ၣ်ကဲလံ, နာ်က့ဒုးပၢ်ဒုးအိၣ်န့ၣ် တဲဝဲဒၣ်, ပၢ်နၤဟဲနုာ်လီၤလၢဝ့ၢ်ပူၤတဘျီဃီဒီးယၤလီၤ. အခါန့ၣ်ပၢ်န့ၣ်လဲၤတရံးလၢန့ၣ်တပၤန့ၣ်တဲဝဲ, သးဝဲန့ၣ်ဂၤဖီၣ်သးချုးလံ, နာ်က့ဒီးပက့ၤပတဲပာ်လီၤသးလၢကျဲတလိၣ်န့ၣ် ပကက့ၤအိၣ်ဖှိၣ် ပက့ၤတိၢ်နီၣ်က့ၤလီၤသးလၢကျဲတဘိန့ၣ်လီၤ တဲဝဲ. ခါဒုးမ့ၢ်တၢ်က့ၤအိၣ်ခိးသးလံဧါ, သးသ့ၣ်ညါမးကဖီၣ်သးအီၤဒုးန့ၢ်ဘျုးသီလံ, သးမ့ၢ်လီၤမၢ်ဒီးသးကကြၢးလၢကဘၣ်ဃုက့ၤသး တဲဝဲ. တဘျီန့ၣ် ပှၤဝဲတဲဒၣ်ဖိမုၣ်န့ၣ်တပျၢ်ဧါ, တဲဖိမုၣ် ပမ့ၢ်တဲဒၣ်နၤယံာ်ယံာ်ဒီး ခဲခီပှၤကသ့ၣ်ညါလၢ ပှၤတသ့ၣ်ညါဘၣ်အဆၢကတီၢ်န့ၣ် ပကမၤလၢတၢ်ခိၣ်သူၣ်ပူၤလီၤ တဲဝဲဒၣ်ဖိမုၣ်. အၢဒီးအမိၢ်တဲဝဲမ့ၢ်, တဘျီညါခဲန့ၣ် အမိၢ်ဆ့ၣ်နီၤလီၤဒီး ဝဲဘါလီၤအမိၢ်သၢထံၣ်လီၤဒီး မိၢ်က့ၤကၢ်ခီ တဲဝဲဒၣ်. ဘျီညါခဲန့ၣ် အမိၢ်က့ၤဝဲဒၣ်န့ၣ်နီၤ, အမိၢ်က့ၤတုၤဝဲလၢအလီၢ်န့ၣ်နီၤ, တုၤဝဲလၢအလီၢ်လီၤဒီး ဘၣ်ဃးလၢဖးအံၤန့ၣ်န့ၣ်နီၤ, ပှၤကိးလၢသရၣ်လီၤနီၤ, သ့ၣ်ညါ သရၣ်ဖးအံၤန့ၣ်, သရၣ်ဖးအံၤန့ၣ် ဘၣ်ဃးဖဲအိၣ်စီၤပၤဝ့ၢ်ပူၤဒီး သရၣ်ဒိၣ်ကတၢၢ်ဝဲန့ၣ်လီၤနီၤ. ဒ်သိးလၢအကျါန့ၣ် အဝဲဒီတကိးဝဲဒၣ် ဘၣ်ဃးလၢအခီၣ်ထံးခါန့ၣ် စီၤပၤပျဲၢ်အိၣ်ဝဲဒၣ် စီၤပၤခီၣ်ထံးန့ၣ် အိၣ်ခံဂၤနီၤ, အဒိၣ်, မ့မ့ၢ်တၢ်မံၤန့ၣ် အခိၣ်တဂၤ အခၣ်တဂၤဒၣ်ဧါ. လၢအဝဲတဂၤန့ၣ် မိၣ်သးပၢတၢ်က့နီၤ, ဒ်သိးအတကိးတဂၤန့ၣ် ဒ်သိးဖးအံၤန့ၣ်တဂၤန့ၣ်, သရၣ်ဖးအံၤန့ၣ်အတကိးအိၣ်တဂၤန့ၣ် မိၣ်သးပၢဝ့ၢ်တဖျၢၣ်န့ၣ်က့, ဘၣ်ဃးဒီးလၢဖးအံၤန့ၣ်အီၤ မိၣ်သးပၢဝ့ၢ်တဖျၢၣ်န့ၣ်က့နီၤ, အဝဲတဂၤန့ၣ် ဟးထီၣ်တၢ်ချၢလီၤ. အဝဲကွၢ်လၢဖးအံၤန့ၣ်ပၢတၢ်လီၤဒီး အဝဲတဂၤန့ၣ် ဟးထီၣ်တၢ်ချၢလီၤ, ဟးဃုတၢ်ကူၣ်ဘၣ်ကူၣ်သ့ဒ်သိးဒီး မိၣ်သးဟးက့ၤဒုးဘၣ်သး ဖးအံၤန့ၣ်က့လီၤနီၤ. တဘျီန့ၣ် ပှၤဖးအံၤန့ၣ်ဒီး တဘျီညါခဲဒုး ပှၤမုၢ်နံၤမုၢ်သီဘၣ်လံနီၤ, မုၢ်နံၤမုၢ်သီဘၣ်လံ လၢကဟဲမၤသံဝဲဒၣ်နီၢ်ဖီပှၢ်ပူၤန့ၣ်နီၤ, ပှၤဟဲဝဲဒၣ်ဒီးပျဲၢ်န့ၣ်ဒီဒူၣ်ညါခဲနီၤ, ဟဲဝဲဒၣ်ဒီးပျဲၢ်တဘီၣ်န့ၣ် တၢ်ဟဲတုၤလၢပှၤကကုၢ်န့ၢ်ဝဲကြဲးန့ၣ်, ပှၤကုၢ်အီၤန့ၢ်ကြဲးအီၤလၢပှၤမူထီၣ်ဝဲဒၣ်နီၢ်ဖီပှၢ်ပူၤလၢတၢ်ချၢန့ၣ်နီၤ, မူအီၤလၢဆိးချၢဘျီဒီး တၢ်အမိၢ်န့ၣ် ဟဲလူၤပျၢ်လၢအဝၤလီၢ်ခံလံနီၤ. ဟဲလူၤပျၢ်လၢအဝၤလီၢ်ခံလီၤဒီး တၢ်အဝၤန့ၣ် ထုးထီၣ်လီၤဒီး ကမၤသံဝဲဒၣ်န့ၣ်နီၤ, တဲဝဲတမ့ၢ်ဘၣ် သရၣ်ဧၢ, တဲဝဲဒၣ် မၤသံပှၤကူပှၤကညီတဂ့ၤ, နမ့ၢ်မၤသံပှၤကူပှၤကညီန့ၣ် တၢ်လၢပှၤသးသမူတဖျၢၣ်န့ၣ် အလီၤလၢအပှ့ၤဒိၣ်ထဲလဲၣ်, အလီၤလၢထဲလဲၣ်န့ၣ် တဘၣ်ဆိကမိၣ်မ့ၢ်ထံ တဲတၢ်လၢပှၤသးတမူန့ၣ် လိၤလိၤနကမၤသံန့ၣ် အကြၢးအတၢ်လၢမနုၤလဲၣ် အဟဲထီၣ်အသးတမူန့ၣ် အကဲထီၣ်သးခီၣ်ထံးခီၣ်ဘိဒ်လဲၣ်န့ၣ် နဘၣ်ဆိကမိၣ်မ့ၢ်ထံ, နၢ်စိၤလၢနကမၤသံကြီပှၤတဂၤဒၣ်ဒၣ်လၢပှၤကညီလၢနကွၢ်တမုာ်ဘၣ်န့ၣ်, နမ့ၢ်မၤသံဘၣ်ဖုးပှၤကညီယၤန့ၣ်တဂၤဂၤန့ၣ် နယၤသူန့ၣ် အကတၢၢ်တသ့ဘၣ်. တၢ်လၢကဲပှၤကညီန့ၣ် နဘၣ်ဆိကမိၣ်တၢ်မ့ၢ်ထီ, မ့ၢ်ကဲနာ်က့ နယၤသူနယၤပဲာ်န့ၣ် နကဘၣ်မၤလၢမုာ် နကဘၣ်အိၣ်လၢတၢ်ကူၣ်ခီၣ်တၢ်လီၤကျီၢ်, အအံၤန့ၣ် နမ့ၢ်မၤသံန့ၣ် ဘၣ်သ့ၣ်သ့ၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ ကအိၣ်ဒံး, ပှၤကညီလၢကဟဲမၤကိၢ်မၤဂီၤနၤန့ၣ်အိၣ်ဒံး တဘျီန့ၣ် အမါတဲအီၤန့ၣ်ဘျီဒီး ပှၤကနၣ်တမုာ်ဒီး ဝဲထူညီမါဒ်အမါဖျိးညီလၢတၢ်ချၢန့ၣ်နီၤ, ဝဲထူမါဒ်အမါဖျိးလီၤဒီးတၢ် အပျဲၢ်န့ၣ်တဂၤမးလၢဟီတဘူၣ်ဘၣ်နီၤ, ပှၤနီၢ်ဖိပှၢ်ဖိဒီး ကွၢ်ဝဲဒၣ်မၤဒၢၣ်ဝဲဒၣ်အမိၢ်န့ၣ်နီၤ, ပှၤထူအမိၢ်ရ့ကွံာ်လီၤဒီး ပှၤတဖိလဲၤစံၣ်ဝဲဒၣ် ဖီၣ်ထီၣ်ဝဲဒၣ်အမိၢ်န့ၣ်နီၤ, ဖီၣ်တံၢ်ထီၣ်ဝဲဒၣ်အမိၢ်န့ၣ်, ပှၤကၢအစုလီၤဒီး ပှၤကၢအစုလၢမဲာ်ညါနီၤ ပှၤကၢအစုလၢမဲာ်ညါလီၤ ပဖိဖီၣ်ဃုာ်တံၢ်ထီၣ်ဝဲဒၣ်အမိၢ်န့ၣ် တဲဒၣ်, မၤဝဲမုၢ်ဂၤတဂၤကၢတဂ့ၤမး, တဲဝဲနမၤသံယၤန့ၣ် မၤသံယၤကဲလံ, မၤဒၢၣ်မုၢ်ဂၤတဂၤတဂ့ၤ, နမ့ၢ်မၤဒၢၣ်ဒီး ယသးတူၢ်ဘၣ်တၢ်တမုာ်ဘၣ်, တဲဝဲလၢသးတၢ်အိၣ်မူပူၤန့ၣ် အဟ့န့ၣ်တဘၢဘၣ်န့ၣ်ဧါ, တဲနပိာ်မုၣ်ဖိတဂၤန့ၣ်, နကံကရံဖိနပာ်ဒိၣ်ပာ်ထီမးနသးတဘၢဘၣ်, ဝဲကိးထီၣ်အပျဲၢ်တီအပျဲၢ်, ဘျီန့ၣ် ဝဲတီဝဲဒၣ်န့ၣ်နီၤ, ဝဲတီဝဲဒၣ် နီၢ်ဖိပှၢ်ပူၤန့ၣ်, တီဝဲဒၣ်နီၢ်ဖိပှၢ်ပူၤန့ၣ် အပှ့ၤထီၣ်လံဒီး နီၢ်ဖိပှၢ်ပူၤအပှ့ၤထီၣ်န့ၣ်, ယအိၣ်ဘျံးထးတဘိတၢ်အံၤထူဒီးနီၤ ကစၢ်ဒ်န့ၣ်, ဒ်သိးပှၤခးဝဲဒီးသီတကျိၤဒီး လဲၤတၢ်လဲၤထံးမတၤမူနီၢ်န့ၣ်နီၤ, ဝဲထူဘျံးလဲၤထံးတပှၢ်ကဝါန့ၣ်နီၤ, ဝဲထူလဲၤထံးတပှၢ်လီၤဒီး ပီၣ်န့ၣ်သိးဒီး သရၣ်ဖးအံၤန့ၣ်နီၤ, သရၣ်ဖးသးက့ၣ်န့ၣ်, သရၣ်ဖးသးက့ၣ်န့ၣ် တဖိထူဒၣ်သ့ၣ်နၤခးယရီနၤ, တဖိထူဒၣ်သ့ၣ်နၤခးလီၤ နီၢ်ဖိပှၢ်ပူၤန့ၣ် ပလဲၤပူၤသွါယရီနၤ, ဒီးပလဲၤပူၤသွါန့ၣ် ပလဲၤပူၤသွါန့ၣ် ပှၢ်ဟ့ၣ်ဒီးတၢ်ဖုပှၢ်ဒီးတဘၢဘၣ်န့ၣ်, ဘျီညါခါန့ၣ် အဝဲဟးထူတပလၢာ်ဝဲဒ်န့ၣ်, ထူ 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 ပှၢ်သရၣ်ဂၤန့ၣ် ခိၣ်တၢ်ချုးဒီးနီၤ, သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ခိၣ်တၢ်ချုးဒီး ထူမးထူ ထူမးထူ ဝ့ၢ်ပျဲၢ်တိဒုး, ဘျီန့ၣ် ပျဲၢ်တိဒုးဒီးပှၤကညီအိၣ် 10 ဘျဲၣ်ညါယဲနီၤ, ဘၣ်ဃးလၢဖးသးက့ၣ်ပျဲၢ်န့ၣ်, ပှၢ်ပှၤဟဲထူဖိဝဲဒၣ် နီၢ်ဖိပှၢ်ပူၤန့ၣ် နၤထူယၤထူ, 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 ထူ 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 တပျၢ်ဖဲန့ၣ်နီၤ, တပျၢ်ဖဲန့ၣ်ဘျီဒီး ပှၢ်ဒ်သိးဒီး နီၢ်ဖိပှၢ်ပူၤဒီး ပှၢ်မၤလိသးတၢ်တထုးထီၣ်တၢ်ကူၣ်ဘၣ်ကူၣ်သ့ခဲလၢာ်ဒံးနီၤ, ထုးထီၣ်တၢ်မ့ၢ်တၢ်မံၤဒီး ဖဲအဘျဲၣ်တစဲးဖိလီၤဒီး ဘျီန့ၣ် တဖိထဲညါဝဲဒၣ်ဖးသးက့ၣ်ပျဲၢ်န့ၣ် ဂၤထံၣ်ဂၤထံၣ်ဂၤထံၣ်လီၤဒီး ရ့ကလးဘျီဒီး ပှၢ်က့ၤတဖိဖးဟုဒီးဝဲဒၣ်အမိၢ်န့ၣ် တဲအမိၢ်နဘၣ်တၢ်မံၤမံၤဧါ, အမိၢ်တဲတဘၣ်တၢ်နီတမံၤဘၣ်, တနၤမ့ၢ်က့ၤန့ၣ် တၢ်ကပာ်ဆူၣ်သးလီၤ, တၢ်ထံၣ်ဘၣ်နၤဒီး တၢ်မ့ၢ်သံနာ်က့ဒီး တၢ်သးမုာ်လံ, တၢ်ထံၣ်ဘၣ်လၢတၢ်ဖိမုၣ်နီၤကၢအံၤ, မိၢ်သံဒ်တဂ့ၤဒီး တဲဝဲတတိၢ်သးတပၣ်ဒံးဘၣ် တဘျီညါခဲန့ၣ် ဝဲစံၣ်တုၤဝဲဒၣ်အမိၢ်န့ၣ်နီၤ, စံၣ်တုၤဝဲဒၣ်အမိၢ်လီၤဒီး ဘၣ်ဃးဒီးလၢဖးသးက့ၣ်ဒီးအပျဲၢ်န့ၣ်ဟးထီၣ်လံ, တညါခဲန့ၣ် ဝဲမူညီဂၤကဲဂၤကဲဒီး မူညါပျ့ၤဂၤကဲဂၤကဲနီၤ, မူညါပျ့ၤဂၤကဲဂၤကဲလီၤဒီး ဝဲဟးထီၣ်တထံၣ်လၢတၢ်မုၣ်ပှၢ်တဂၤနီၤ, တၢ်မုၣ်ပှၢ်ဂၤဒီးတထံၣ်လၢၤဘၣ်, ဒီးနီၢ်ဖိပှၢ်ပူၤဒီးဝဲတထံၣ်လၢၤဘၣ်, ဟဲပျဲၢ်လူၤဃု တဲဝဲ ဘျီညါခဲန့ၣ် အပျဲၢ်န့ၣ် လူၤဃု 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 ပှၤတယာ်တဘၣ်ဘၣ်နီၤ, တယာ်တဘၣ်လီၤဒီး ပှၤက့ၤစံၣ်ဝဲလၢ ကျဲပီၣ်န့ၣ်နီၤ, က့ၤစံၣ်လၢကျဲပီၣ်ဖဲအမၢလီၤသးဒီးအပၢ်န့ၣ်နီၤ, မၢလီၤသးဒီးအပၢ်န့ၣ် ဒီးအပၢ်န့ၣ် ဖဲကျဲတဘိအပူၤန့ၣ်, ဖဲကျဲသၢဘိအပူၤန့ၣ်ဒီး ဝဲမၢလီၤသးလီၤ ဝဲက့ၤစံၣ်တွံၢ်ဒီးအမိၢ်န့ၣ် ဝဲက့ၤကွၢ်ဒုးတထံၣ်လၢအပၢ်ဘၣ်နီၤ, အပၢ်တၢ်ပနီၣ်လီၢ်ဒီးအပၢ်လၢကၢ်လီၤသ့ၣ်ဒံးဒီး အိၣ်ဒံး, အပၢ်န့ၣ်ဆိကမိၣ်ဝဲယဖိမုၣ်ဒီးမ့ၢ်ဟဲက့ၤဒီး ကဘၣ်ထံၣ်သ့ၣ်ဒံး တၢ်ပနီၣ်ဒီးကဘၣ်အိၣ် ဘျီန့ၣ် ဝဲဆၢထၢၣ်တယာ်ထံတၢ်တပျၢ် ယပၢ်န့ၣ်မ့ၢ်ကလူၤဃုယၤလၢပှၢ်ပူၤဧါ, ယတဟဲက့ၤဘၣ်ဒီး ကဘၣ်သ့ၣ်ညါဝဲတီတီလီၤဝဲအံၤဒုး, မ့ၢ်ကလူၤဃုယၤလၢဝ့ၢ်ပူၤဧါ, မ့ၢ်ဝဲကဟးထီၣ်လၢတၢ်ချၢဒုးတသ့ၣ်ညါလၢၤဘၣ်, ဘျီညါကီန့ၣ် ဝဲစံၣ်ထီၣ်ဝဲလၢတၢ်ချၢဃံန့ၣ်နီၤ, စံၣ်အီၤလၢဝ့ၢ်ချၢန့ၣ် စံၣ်ထီၣ် စံၣ်ထီၣ် စံၣ်တွံၢ်ဒီးအမိၢ်န့ၣ် အမိၢ်ဒီးတၢ်ဟးတကဲအါဘၣ်နီၤ, ပှၤကညီတမ့ၢ်လၢ ဟးဘၣ်လၢပှၢ်ပူၤအါဘၣ်မ့ၢ်န့ၣ် ဟးတကဲအါဘၣ်နီၤ, ဝဲစံၣ်ဃီၤဝဲဒီးအမိၢ်န့ၣ်နီၤ, တဘျီညါခဲန့ၣ် ပှၤ စံၣ်ဃီၤ စံၣ်ဃီၤ စံၣ်ဃီၤတုၤဝဲလၢ သ့ၣ်ဖးဒိၣ်ခီၣ်ထံးနီၤ, တုၤမ့ၢ်လၢသ့ၣ်ဖးဒိၣ်ခွါထံးဘျီဒုး တၢ်နီၤဖီပှၢ်ပူၤန့ၣ် တဲဝဲဒၣ်အမိၢ်န့ၣ် မိၢ်အိၣ်ဘှံးဖဲတပျၢ်, ယကလဲၤဒၢးန့ၢ်နထံဒံး, တၢ်လိၣ်အံၤထံအိၣ်ယံၤမး တဲဝဲဒၣ်. ဘျီဒုးနီၤဖီပှၢ်ပူၤန့ၣ် ကလဲၤဒၢးထံဒီး အမိၢ်တဲအီၤမ့ၢ်ဘၣ် ဖိမုၣ် ပမ့ၢ်လဲၤအီထံန့ၣ် လဲၤဒ်သိးသိးခါန့ၣ် တၢ်ကီတၢ်ခဲန့ၣ် ဘၣ်ပှၤလံ, ဒီးပှၤကဟဲလူၤပိာ်ထွဲပှၤ, ပှၤမ့ၢ်ဟဲလူၤပိာ်ထွဲပှၤန့ၣ် ခဲကီးဒီး ပှၤမ့ၢ်တထံၣ်နၤဘၣ် ပှၤမ့ၢ်ထံၣ်ယၤ, ပှၤမ့ၢ်ထံၣ်ယၤ ဒီးပှၤမ့ၢ်ဖီၣ်တွံၢ်ဒီးယၤန့ၣ် ကကဲထီၣ်ဒီးနတၢ်ကိၢ်တၢ်ဂီၤလီၤ. ပမ့ၢ်လဲၤန့ၣ် လဲၤဒ်သိးကမး, အါတဘၣ်ကိၢ်ဘၣ် မိၢ်တဲဝဲဒၣ်. အအံၤန့ၣ် အိၣ်ခိးသးဖဲအံၤ သးမ့ၢ်တဲအိၣ်ခိးန့ၣ် တဘၣ်နီတမံၤဘၣ်. တဘျီယၤခဲန့ၣ် အဝဲဖီၣ်န့ၢ်ဝဲဒၣ်သ့ၣ်ဒ့တဒ့နီၤ, ဖီၣ်န့ၢ်ဝဲဒၣ်သ့ၣ်ဒ့တဒ့န့ၣ် အဝဲအူလီၤဝဲဒၣ်ဝံၤလီၤဒီး အဝဲကြီကတၢၢ်ဝဲဒၣ် အံၤမိၢ် ဖီၣ်ဃာ်ဒီးသ့ၣ်ဒ့တဒ့ တဲ ပှၤမ့ၢ်ဟဲနၤ ပှၤတထံၣ်နၤဘၣ်. ဘျီန့ၣ် အဝဲလဲၤဒၢးန့ၢ်ဝဲဒၣ်အမိၢ်ထံန့ၣ်နီၤ, လဲၤဒၢးန့ၢ်ဝဲဒၣ်အမိၢ်ထံလီၤဒီးတၢ် ဒၢးထံဒၢးထံဘျီဒီးဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဟးက့ၤလီၤဒီး ပှၢ်ဝဲထံၣ်ဝဲဒၣ် ဘၣ်ဃးလၢဖါသးက့ၣ်န့ၣ်နီၤ, ဖါသးက့ၣ်ဒီးပျဲၢ်ဒီးဘီၣ်န့ၣ် သရၣ်ဖါသးက့ၣ်ဒီးပျဲၢ်ဒီးဘီၣ်န့ၣ်နီၤ ဟဲတုၤဝဲဒၣ်ဖဲသ့ၣ်ခိၣ်ခီၣ်ထံးန့ၣ်လီၤနီၤ. ဟဲတုၤဖဲသ့ၣ်ခိၣ်ခီၣ်ထံးန့ၣ် ဟးဆှၣ်ဝဲသ့ၣ်ခိၣ်ခီၣ်ထံးန့ၣ် ဝဲထံၣ်ဝဲဒၣ်ပှၤလီၢ်ပှၤကျဲဖဲန့ၣ်ဒီး နီၢ်ဖီပှၢ်ပူၤန့ၣ် ဟးက့ၤအိၣ်ဘှံးဝဲဒၣ်ဒီးမိၢ်ဖဲန့ၣ်နီၤ. ပှၢ်တဲဝဲဒၣ်ပှၤကညီဒုး ဟးက့ၤအိၣ်ဘှံးဖဲလီၤ အလီၢ်ကျဲဒုးအိၣ်နၤ, ဒ်သိးဒီးနီၢ်ဖီပှၢ်ပူၤအမိၢ်ဂီၤဒုးသဲဘူၣ်တဘၣ်နီၤ အိၣ်ခိးသူၣ်ဝဲဒၣ်ဒီးသ့ၣ်တဒ့ဖဲန့ၣ်နီၤ. ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် အိၣ်ခိး အိၣ်ခိးတၢ်ဒုး အိၣ်ခိးတၢ်ဒုး တၢ်ဆၢကတီၢ်ဒုး ယမိၢ်ဒုးတအီၣ်ဘၣ်ထံထီၣ်ထီၣ်ဘၣ်, ယမိၢ်ဝဲ ပှၢ်ဒီးအိၣ်ခိးဝဲတကဲထီၣ်လၢၤဒီး ကၠီပၤ ဒ်သိးဒီး ဖါသးက့ၣ်အပျဲၢ်န့ၣ် ဆ့ၣ်နီၤအိၣ်ဘှံးဝဲသ့ၣ်တခိၣ်န့ၣ်ခီၣ်ထံးဒီးက့နီၤ. ဆ့ၣ်နီၤအိၣ်ဘှံးန့ၣ် တၢ်ဘၣ်ဒီးဟဲလူၤဝဲန့ၣ် လီၤဘှံးလီၤတီၤက့လီၤနီၤ. တၢ်တမိၣ်သးလူၤဝဲန့ၣ် အသရၣ်မၢလီၤလီၤဒုးဘၣ်လူၤလီၤ. ဘျီညါခဲန့ၣ် နီၢ်ဖီပှၢ်ပူၤန့ၣ် ဟဲက့ၤထိၣ်လီၣ်ဖျါသးလံနီၤ. သုဟဲဃုမတၤဒုလဲၣ် တဲဝဲ, သုဟဲဃုတၢ်မတၤဒုလဲၣ်, တစံၣ်တုၤလၢအံၤဒ်န့ၣ် သုဘၣ်လူၤယၤဒံး. ယၤအံၤတမ့ၢ်လၢ ယတၢ်ကမူၤတၢ်ကမၣ်အိၣ်ဒီးနၤထဲန့ၣ်တမးတမ့ၢ်ဘၣ် တဲဝဲဒၣ်. နကစၢ်တၢ်ကမၣ်ဒီးနကစၢ်န့ၣ် ကစၢ်ဃုန့ၣ်လီၤ. ဝဲတဲဒၣ်ဖါသးက့ၣ်န့ၣ် ဖါသးက့ၣ်တဲအီၤ မ့ၢ် မ့ၢ် နတၢ်တဲဒီးနကစၢ်န့ၣ် ကြၢးဒိၣ်မးလီၤ. ပှၤကညီဒ်သိးနၤအံၤ နတဃုန့ၢ်ယၤ ယၤသူယၤယၤပဲာ်ဘၣ်တသ့ဝဲလဲၣ်. လၢအကိာ်မုၢ်ခီၣ်ထံးခါန့ၣ် ယတမၤနၤနီတမံၤဘၣ်. စးခါန့ၣ် နပၢ် နပၢ်ဝံၤဘျီန့ၣ် နကစၢ် နကစၢ်မ့ၢ်သံန့ၣ် နဒီးနပၢ်မ့ၢ်သံန့ၣ် ဘၣ်ဃးလၢသးကအိၣ်မုာ်အိၣ်ခုၣ်ဘၣ်လီၤ တဲဝဲဒၣ်. နတဲန့ၣ်နဃုယၤသူတဘၣ်ဒီးယၤဘၣ်, မုၢ်ကီၢ်န့ၣ် နမၤဒၢၣ်ယၤ နဘၣ်ဒီးယတတ့လီၤတိၢ်တၢ်လီၤ တဲဝဲ. လၢခါအံၤတဘျီ ယထံၣ်တိၢ်နီၣ်နၤဒီး ယသးခုဒိၣ်မး ပှၢ်ဖါသးက့ၣ်န့ၣ် နံၤဖးလဲၢ်ထီၣ်ဝဲဒဲဝဲစုပြါ ပြါန့ၣ် နပိာ်မုၣ်ဖိတဂၤဒီး နပာ်လီၤသးလၢနကၠိနကမီၤ နတၢ်သ့တၢ်ဘၣ်အိၣ်တဘၢဘၢညါဒီး တဘျီညါခဲန့ၣ် ပှၤနီၢ်ဖီပှၢ်ပူၤန့ၣ် က့ၤဂီၤမးက့ၤဂီၤလီၤ. တၢ်ဝဲအမိၢ်အိၣ်ဖဲန့ၣ်ဒီး ဘၣ်က့ၤဂီၤလၢအမိၢ်ဒီး ဒ်သိးဒီး ဖါသးက့ၣ် သရၣ်ဖါသးက့ၣ်ဒီး အပျဲၢ်ဒီးဘီၣ်ဒီး တထံၣ်အမိၢ်ဒံးဘၣ်နီၤ. တထံၣ်အမိၢ်ဘၣ်ဘျီဒီး နီၢ်ဖီပှၢ်ပူၤန့ၣ် က့ၤဂီၤမးက့ၤဂီၤလီၤ. ပှၢ်ဒ်သိးဒီးသရၣ်ဖါသးက့ၣ်န့ၣ် ကျီၢ်ထီၣ်တၢ်အူတၢ်ပီလၢနၤဧၢ သ့ၣ်ညါ, ကျီၢ်ထီၣ်တၢ်အူတၢ်ပီ အူလီၤဝဲဒၣ်အစုအခီၣ်နီၤ, အူလီၤဝဲဒၣ်အစုအခီၣ်, ပှၢ်နီၢ်ဖီပှၢ်ပူၤဒီး ထံၣ်ညါခဲဒီး အိၣ်လၢတၢ်ပျီၢ်ယဲလီၤ, အိၣ်လၢတၢ်ပျီၢ်ယဲလီၤ, ပှၤဝဲဒီးကမၤယၤတပှၢ်လီၤ ထံၣ်ညါခဲအံၤဒီး နီၢ်ဖီပှၢ်ပူၤန့ၣ် ပျီၢ်လီၤပာ်သးလံ, က့ၤဂီၤမးက့ၤဂီၤ, က့ၤဂီၤမးက့ၤဂီၤ, က့ၤဂီၤမးက့ၤဂီၤဘျီဒီး က့ၤဂီၤက့ၤဂီၤဒ်ဒီး သရၣ်ဖါသးက့ၣ်န့ၣ် အူလီၤစုဝံၤဘျီဒီး အဝဲထိကၠိဝဲဒၣ်, ဝဲထိဝဲဒၣ် နီၢ်ဖီပှၢ်ပူၤန့ၣ်နီၤ, နီၢ်ဖီပှၢ်ပူၤအီၤဒီး တၢ်အိၣ်လၢတၢ်ပျီၢ်လံဒီးနီၤ တဘျီညါခဲန့ၣ် အဝဲအူလီၤစုဘျီ အဝဲထိဒၣ်န့ၣ် ဒ်သိးဒီးအဝဲတကိးန့ၣ်နီၤ, လဲၤန့ၣ် လဲၤလိၤလိၤဒီးနီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤန့ၣ် ပလဲၤပီၤပူၤလီၤနီၤ, ပလဲၤပီၤပူၤလီၤ နီၢ်ဖီပှၢ်ပူၤကွၢ်ဃီၤဒီး ပှၤဝဲဒီးကမၤတပှၢ်လီၤ, သ့ၣ်ညါကန့ၣ် ပှၢ်ဝဲထိသးဒၣ်ဝဲနီၢ်ဖီပှၢ်ပူၤန့ၣ် လဲၤဝဲဂီၤ ဂီၤ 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 မ့ၣ်အူလၢ်န့ၣ်နီၤ, လဲၤဝဲမ့ၣ်အူလၢ်ဒီဒီလိၣ် ဒီဒီလိၣ်န့ၣ် နီၢ်ဖီပှၢ်ပူၤအီၤဒီး ပလဲၤလဲၤလိၤ ပလဲၤ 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 ပလဲၤလီၤဒီး နီၢ်ဖီပှၢ်ပူၤဒီး ပှၤဆိကမိၣ်လီၤဝဲဒၣ်အသးန့ၣ်, တၢ်ဒီးယမ့ၢ်ပလဲၤလဲၤလိၤဒီးပှၤဒီး တမ့ၢ်လၢအကပတုာ်ဘၣ်. နီၢ်ဖီပှၢ်ပူၤဒီး တၢ်ဃုထၢလၢဂၤတဒိၣ်ဘၣ်, တဘျီညါခဲန့ၣ် အဝဲအူလီၤဝဲဒၣ်အစုယဲလီၤနီၤ, အူလီၤအစု ကိးပၤ ကိးပၤ အူလီၤဒီးခီၣ် ကိးပၤ ကိးပၤန့ၣ် တဘျီညါခဲန့ၣ် ဒီးဖးသးက့ၣ်န့ၣ် သရၣ်ဖးသးက့ၣ်န့ၣ် အထိဂီၤနီၢ်ဖီပှၢ်ဝဲန့ၣ် ဟဲဂီၤဂီၤ နီၢ်ဖီပှၢ်ဝဲန့ၣ် အထိဂီၤဒ်ဂီၤ လဲၤဂီၤဝဲလၢ်လၢ်န့ၣ် လၢ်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  ဒ်သိးတလီၣ်ဖျးတၢ်န့ၣ်နီၤ, ပှၤဘၣ်ဝဲဒၣ် ဖးအ့န့ၣ်အတၢ်အူတၢ်ပီဒ်သိး ဟဲထိဝဲအသကိးဟဲလၢနီၤ, ပူၤဖးထီၣ်ထံနီၤ, ကဲထီၣ်ဝဲဒ်သိးမ့ၣ်အူလၢ်နီၤ, ကပြူၣ်ထီၣ်ထံန့ၣ် ပြီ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  ဘၣ်ထံထံ ပြီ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 , ဝ့ၢ်တပျိာ်သးသၢဒိၣ်န့ၣ် သ့ၣ်ကဲထီၣ်ဝၣ်ကဲထီၣ် ဒ်သိးလၢ ဖးသးက့ၣ်အပျဲၢ်ကျါန့ၣ် ဆၢထၢၣ်ကွၢ် ညီတၢ်ကန့ၣ်တဂၤတဂၤနီၤ. အဝဲကွၢ်ဝဲဒၣ်ပှၤခံဂၤန့ၣ် တပျိာ်လီၤသးန့ၣ် တပျိာ် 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 နီၢ်ဖီပှၢ်ပူၤတၢ်အဲၣ်တထံၣ် လၢတၢ်တတီၤသူၣ်ပာ်သးဘၣ်နီၤ ဖးသးက့ၣ်န့ၣ် ဖျိးညီခံကဒါသၢကဒါနီၤ. သရၣ်ဖးသးက့ၣ်ဖျိးလံခံကဒါသၢကဒါ ပှၢ်ဟိးထီၣ်ကိးအၢ ပှၢ်ဖျိးထီၣ်အၢအၢအၢဒ်န့ၣ် ကွၢ်ပူၤသွံၣ်ဟဲလီၤရဲၣ်ရဲၣ်နီၤ ပှၤပျဲၢ်လဲၤတဖိဖီၣ်ထီၣ်ဒ်ဂီၤ အပျဲၢ်န့ၣ်လဲၤတဖိဖီၣ်ထီၣ်ဒ်ဂီၤန့ၣ် ဖီၣ်ဘိယၤနီတကဲးတဂ့ၤ ဒ်ဂီၤန့ၣ် နီၢ်ဖီပှၢ်ပူၤန့ၣ် ဖီၣ်ထီၣ်အမိၢ်ဒီး လၢဖီၣ်ဘိယၤနီတကဲးတဂ့ၤန့ၣ် မ့ၢ်ဒီးအဝဲဘၣ်ဒိယဲနၤ ဒ်သိးဘူးကသးပ့ၤနီၣ်သး ဝဲကွၢ်ထီၣ်ယၤဖီၣ်ယၤနီတကဲးန့ၣ်နီၤ ဝဲကွၢ်ထီၣ်အပျဲၢ်န့ၣ် နီၢ်ဖီပှၢ်ပူၤဒီး ဆဲးပ့ၤထီၣ်သးလံက့ၤ သ့ၣ်ညါန့ၣ် နီၢ်ဖီပှၢ်ပူၤန့ၣ် ဖီၣ်ထီၣ်ဝဲဒၣ်အမိၢ်လီၤဒီး စံးဒီးဝဲဒၣ်န့ၣ်နီၤ. နီၢ်ဖီပှၢ်ပူၤစံးဒီးလံ စံး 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 ပှၢ် လၢန့ၣ်ခီဒီး သရၣ်ဖးသးက့ၣ်န့ၣ် နီၢ်လိာ်သးကွၢ်ဝဲဒၣ်လၢ နီၢ်ဖီပှၢ်ပူၤန့ၣ် လီၤမၢ်ပ့ၤမး တၢ်မုၢ်တဂၤ အလွဲဖဲလဲၣ် ကးဝဲအပျဲၢ်န့ၣ် ပှၢ်လိၣ်လၢသုလီၤ နသုမ့ၢ်တဟဲဖီၣ်ထီၣ်ယၤဘၣ်န့ၣ် တၢ်မုၢ်တပဲာ်ဒီးယကမၤလၢသံလဲၣ် တၢ်တနံၤညါ မုၢ်နံၤထီၣ်ဘးလၢမုၢ်နံၤသံလံဒီး မုၢ်နံၤထီၣ်ဘးလၢမုၢ်နံၤသံလံ နသုလီၤ လိၣ်လၢနသုလီၤ ဝဲဒၣ်ဝဲအပျဲၢ်ကျါန့ၣ် မဲာ်ကထံၣ်အထံၣ် က့ၤ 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 ဘျီန့ၣ်က့ၤ ဒီးဝဲလၢလၢလီၢ်န့ၣ်နီၤ က့ၤတုၤလၢအလီၢ်လီၤဒီး ပှၢ်က့ၤတဲအပျဲၢ် သုရဲၣ် သုတကျိးသုတကျါဘၣ်, ပှၤမၤလံန့ၣ် သုတမၤစၢၤဘၣ်, သုရဲၣ် ယဘၣ်ဒိမ့ၢ်သုမိၣ်သးလဲၤဖီၣ်ဟုယၤတဂ့ၤ, လၢခံန့ၣ်ဖီၣ်ဟုနီၢ်ယၤတဂ့ၤ, တ့တၢ်ယတၢ်ဖံးတၢ်မၤ တဲဝဲ, ဝံသးစူၤယၤ သရၣ်တဲဝဲ မ့ၢ်ယၤန့ၣ်ဒီးလၢခံလၢလာ်ဒီး ပတမၤတ့တၢ်ဒီးနၤလီၤ, တမၤတ့တၢ်ဒီးနၤဒီးပှၤ တနၢ်မ့ၢ်က့ၤ တချုးတၢ်ခံဘၣ်ခီဒုးလိၣ်လၢပှၤလီၤတဲဝဲ. တဘျီန့ၣ် အပျဲၢ်တဲအီၤ လိၣ်လၢပှၤလီၤ, မ့ၢ်တလိၣ်လၢပှၤဘၣ်ဒီး နမၤနၢၤတၢ်ဃီသရၣ်, လိၣ်လၢသုဒီး လိၣ်လၢသုလီၤတဲဝဲ, နသုရဲၣ်နမၤပံာ်ပိာ်ဒၣ်သုမၤတ့တၢ်ဒၣ် က့ၤခဲလၢာ် က့ၤအိၣ်လၢတၢ်ဃၢၤန့ၣ်, ပှၢ် အပျဲၢ်ကျါပျံၤဘၣ်ဝဲ တၢ်နီၤ, အပျဲၢ်ကျါပျံၤဘၣ်ဘျီဒီး အပျဲၢ်က့ၤဝဲဒၣ်န့ၣ်, အပျဲၢ်က့ၤလီၤဒီး ပှၢ် ဝဲဖီၣ်လီၤသးနါပှၢ်န့ၣ် ပှၢ်သးနါပှၢ်ဆါဒီဘ့ၣ်လီၤ, ဝဲတဲဝဲတၢ်တၢ်အံၤ, ဝဲဟဲဟဲန့ၣ် ဝဲကိးလီၤဒ်အီၤလၢအသွံၣ်နီၤနီၤ သွံၣ်လီၤရဲၣ်ရဲၣ်, ပှၢ်ဝဲဆိကမိၣ်လီၤသးယၤဘၣ်ဒိလံမး, ဘၣ်ဃးဒီးလၢတၢ်ပိာ်မုၣ်တဂၤအံၤဒီး ပှၢ်တၢ်စိတၢ်ကမီၤဒုးဆိၣ်မး ဒၣ်ဝဲ ဒၣ်ဝဲ ဒၣ်ဝဲ, တၢ်ပိာ်မုၣ်တဂၤဒီး နကဲပိာ်မုၣ်သးလီၤဒီး နခီၣ်ခါတကဘၣ်ဒုးနီၢ်ပိာ်ခွါဒံး, ပိာ်ခွါဒီးခီၣ်ခါကဘၣ်စးနီၢ်ပိာ်မုၣ်အသၢ, တဘျီန့ၣ် အဝဲလဲၤဒီးလၢ သရၣ်အိၣ်လံနီၤ, အဝဲလဲၤဝဲဒၣ်လၢဝံမီၣ်နီၤ, အဝဲလဲၤဝဲဒၣ်လၢဝံမီၣ်န့ၣ် ကဲဝံမီၣ်တဲဝဲ, ခါန့ၣ်န့ၣ် တၢ်စိတၢ်ကမီၤ နကမၤဆူၣ်အီၤန့ၢ်ယၤတကဲး ပှၢ်ဘၣ်ဃးလၢဝံမီၣ်န့ၣ် ဘၣ်ဒီးတၢ်ပညၣ်ပီတ့ဒုးအိၣ်ညီဖးအါညါက့ၤန့ၣ်နီၤ. ဘျီန့ၣ် ဝံမီၣ်န့ၣ် ထုးထီၣ်ဝဲဒၣ်ကသံၣ်ကပၤန့ၣ် ဝံမီၣ်ဆဲးန့ၢ်အီၤဘၣ်ဃးလၢ သးနါပှၢ်န့ၣ် အ့ဒီဘ့ၣ်နီၤ, ချၢဃံအ့ဒီဘ့ၣ် ဘျီန့ၣ် သရၣ်န့ၣ် ဝံမီၣ်န့ၣ် ဆဲးန့ၢ်အီၤဒီးစု ဒီးစုညါသး ခီၣ်ညါသး ခဲလၢာ်လီၤနီၤ. ဆဲးန့ၢ်ဝဲဒၣ်တၢ်ဂီၤဖိဘၣ်ဃးလၢဘီၣ်သိၣ်, အစုညါခိၣ်န့ၣ် ဘီၣ်သိၣ်တပၤတဒု, အခီၣ်ညါခိၣ်န့ၣ် ဘီၣ်သိၣ်တပၤတဒု, ကံၣ်ဒုလုခိၣ်န့ၣ် ဘီၣ်သိၣ်တပၤတဒုနီၤ, ဘီၣ်သိၣ်ဂီၤန့ၣ် ဆဲးဝဲဒၣ် ဘၣ်ဃးသးနါပှၢ်န့ၣ် အ့ကွဲး ဘၣ်ဃးလၢဝံမီၣ်တဲအီၤ တမီၣ်အံၤဒုး နမၤန့ၢ်လံ တၢ်မုၣ်တဂၤဒုး, တၢ်မုၣ်တဂၤဒုး ပိာ်မုၣ်တၢ်ဒုး အစိကမီၤဒုး တမ့ၢ်လၢအဆူၣ်ထဲန့ၣ်တၢ်ဘၣ်. မ့ၢ်တဘျီညါခဲဒုး ထံဆးလံ တဲဝဲ ဝံမီၣ် ထံဆးလံ. ဝံမီၣ်တဲအီၤ ထံဆးလံဒီးမ့ၢ်လံ, နၤအံၤနဘၣ်ဒိတထံၣ်လံအံၤ, အီၣ်က့ၤထံအူအံၤ. ဘျီန့ၣ် ဝံမီၣ်အူလီၤန့ၢ်အီၤထံအူတဘ့ၣ် သွါသွါသွါလီၤ ဝံမီၣ်ဒုးအီၣ်, ဘၣ်ဃးလၢဝံမီၣ်ဒုးအီၣ်တၢ်ထံအူထံပီန့ၣ်နီၤ, ဝံမီၣ်ဒုးအီၣ်ထံအူထံပီဝံၤဘျီဒီး ပှၢ်ဘၣ်ဃးလၢ အဝဲကသါဆါလၢကအိၣ်မူဒါကျါန့ၣ် လီၤမၢ်လၢာ်ကၠီနၤ, လီၤမၢ်လၢာ်လီၤဒီး မ့ၢ်တၢ်ပိာ်မုၣ်ဝဲအံၤဒုးန့ၣ် ယမ့ၢ်ချုးနၤတဘျီလီၤဒီး နဒွးဘၣ်, တကးဘၣ်မဲာ်ညါန့ၣ် နကၠီယၤဒီးယမါဒံး, နကၠီပယၤဒီးယမါတဂၤဒီး နဃုထီၣ်နယၤသိးဒီး အါထီၣ်အါထီၣ်မး အါထီၣ်မးအါထီၣ်, နၤဒီးမ့ၢ်ချုးအဘျီဒီး ဖဲနသွံၣ်တတိၢ်မးတဒုးလီၤကၠီနၤလၢၤဘၣ်. တဒုးလီၤကၠီလၢနသွံၣ်နီတတိၢ်လၢၤ မ့ၢ်နၤ မ့ၢ်ချုးနၤတဘီဒီးဒုး, တဘျီန့ၣ်ပှၤ ဝဲသုးအိၣ်ဒီးတသီခံသီ မၤသးဒ်သိး အသူၣ်ဘၣ်လီၤသးဘၣ်လီၤဒီး ပှၢ်ဝဲတထံၣ်လၢၤဘၣ်အမါဘၣ်, အဝဲသးအ့န့ထီၣ်ဘၣ် အဝဲသးအ့န့ထီၣ်မးအ့န့ထီၣ် အ့န့ထီၣ်မးအ့န့ထီၣ်နၤ, ဘျီညါခဲန့ၣ် ပှၢ်ကိးဒီးပျဲၢ်ဖိပျဲၢ်လံၤလၢနၤ, စးထီၣ်မ့ၢ်လၢကိးဒီးပျဲၢ်ဖိပျဲၢ်လံၤနီၤ ပှၢ်ပျဲၢ်ဖိပျဲၢ်လံၤဒီးဘၣ်ဟဲထီၣ်စံၣ်ချ့ချ့လီၤ, ဟဲထီၣ်စံၣ်ချ့ချ့ဒီးန့ၣ် ပှၢ်နကွၢ်ယၤဘၣ်လဲၣ်သရၣ်တဲဝဲ, အခါဒုးပကလဲၤလူၤဒီးတၢ်မုၣ်တဂၤလီၤ တဲမးလဲၤစံၣ်လဲၤအိၣ်ဖဲလဲၣ်ဒုးသ့ၣ်ညါဘၣ်, ကဲ ပပျဲလီၤတၢ်ခံပဒံအီၤလီၤ, ကၠီထီၣ်ဒီး သ့ၣ်နၤပှၢ်ဘိဒီးကျိတဖီတဃဲတဒီ, ဘျီန့ၣ်ပျဲၢ်တၢ်ဒီးဝံၤထီၣ်ဝဲတဃဲတဒီတကျိတဝၣ်မတၤခဲလၢာ်နီၤ တဘျီန့ၣ် အဝဲလဲၤဒီးလၢဝံၤမီၢ်န့ၣ်နီၤ ကဲဝံၤမီၢ်န့ၣ် ဒွးအီၤဒ်အိၣ်ဖဲလဲၣ်တပၤလဲၣ်တဲဝဲ, အိၣ်ဖဲလဲၣ်တပၤတၢ်ဒၣ်ဒီး ကဘၣ်လူၤဒီးကဘၣ်လူၤလီၤ, တၢ်မုၣ်တဂၤဒီးမ့ၢ်တသံဒီးသးတအိၣ်ခုၣ်ဘၣ်ဘၣ် တဲမ့ၢ်သံမးလီၤသးကအိၣ်ခုၣ်ဘၣ်, အမ့ၢ်သံမ့ၢ်ဂ့ၤ သးမ့ၢ်သံမ့ၢ်ဂ့ၤဒီး တၢ်ကဘၣ်လီၤခုၣ်လီၤတဲဝဲ, မ့မ့ၢ်လၢအဝဲမ့ၢ်တသံဘၣ် သးမ့ၢ်တသံဘၣ်ဒီး အလီၤခုၣ်တသ့ဘၣ်တဲဝဲ ကဘၣ်သံတပၤ, တသံနီတပၤဘၣ်ဒီးတသ့ဘၣ် တဘျီညါခဲန့ၣ် ပှၤဝံၤမီၢ်န့ၣ် ထိလီၤလံာ်န့ၣ် ဒွးဒွးဒွးအီၤ, အိၣ်လၢမုၢ်ထီၣ်တပၤန့ၣ်တဲဝဲ, ကါတနံၤညါဒီးဘၣ်ဃးဒီးလၢ အ့ကၤဆ့သ့ၣ်အနီၣ်တီၤကွ့ၢ်န့ၣ်, အ့ကၤဆ့သ့ၣ်အနီၣ်တီၤကွ့ၢ်န့ၣ် နလူၤနကဘၣ်တိဒီးတဲတနံၤညါအံၤန့ၣ် ဘၣ်ဃးလၢမုၢ်ခံနံၤ, မုၢ်ခံနံၤန့ၣ် အ့ကၤဆ့သ့ၣ်အနီၣ်တီၤကွ့ၢ်န့ၣ် နလဲၤလူၤနကဘၣ်တိတဲဝဲ ဘျီန့ၣ် ပှၢ်ဘၣ်ဃးလၢဖးသးက့ၣ်သရၣ်ဖးသးက့ၣ်န့ၣ် လူၤဒီးလီၤ, လူၤ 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 လူၤ, ဒ်သိးလၢပမ့ၢ်ဘၣ်တဲလၢ နီၢ်ဖီပှၢ်ဖိတခီန့ၣ်နီၤ, နီၢ်ဖီပှၢ်ဖိတခီဒီး အဝဲက့ၤစံၣ်အိၣ်ဘှံးဝဲလၢ လ့ၣ်ခီၣ်ထံးန့ၣ် အိၣ်ယိၤဝဲဒၣ်အမိၢ်လၢ လ့ၣ်ခီၣ်ထံးန့ၣ် ပှၢ်အမိၢ်န့ၣ်ဒ်သိးဒီး အဝဲဟးတၢ်အနံၤအါသီအါထီၣ်လီၤ အဝဲအိၣ်ဘှံးဝဲယွၤမိၢ်ဖဲလ့ၣ်ခီၣ်ထံးန့ၣ်နီၤ လၢထံဖိကျိနံၤန့ၣ် တအီၣ်ဘၣ်မဲာ်တအီၣ်ဘၣ်ထံဘၣ်နီၤ မၤအီၣ်ယိၤဝဲဒၣ်အမိၢ်လၢသ့ၣ်သူဝၣ်သၣ်တကွံသူတကွံသၣ်န့ၣ်နီၤ, ဘၣ်ဃးလၢအဝဲန့ၣ်နီၤ နီၢ်ဖီပှၢ်ဖိန့ၣ် လဲၤမၤလိသးလၢအ့သ့ၣ်န့ၣ် တၢ်နူၤပၢၢ်နၢ်ပၢၢ်အါယဲဒီး ဘၣ်ဃးလၢကိးထီၣ်တကွံသၣ်ဒီး တကွံသၣ်ဟဲ ကိးထီၣ်တၢ်သူတၢ်သၣ်မံၤမံၤအီၤဒ်န့ၣ်ဟဲလီၤ. တဘျီန့ၣ် အိၣ်ဝဲဒၣ်တပျၢ်ဖိဘျီဒီး ပှၢ်တဲဒၣ်မိၢ် တၢ်တနံၤညါဒီး ဘၣ်ဒီးသ့ၣ်သိးသးဘ့ၣ်ဟိးသးကုဟိးသးမဲာ်ဘ့ၣ်ထုးနါဘ့ၣ်ထုးရၤမး, တနၤမက့ၤဒီးဘၣ်အိၣ်လၢတၢ်ပျီၢ်လီၤ တဲကပကဘၣ်ဟးထီၣ်လီၤမိၢ်တဲဘၣ်ဒီး ပအိၣ်ဖဲယံာ်ယံာ်ဒီး ပအိၣ်တသ့ဘၣ်. ဘျီန့ၣ် အဝဲဟးထီၣ်ထီၣ်ဝဲဒၣ်န့ၣ်နီၤ, လၢမ့ၢ်ဝဲဟးထီၣ်တလၢဒီး ဖးသးက့ၣ်ဒီးအပျဲၢ်န့ၣ်တုၤယဲလီၤနီၤ, ဖးသးက့ၣ်ဒီးအပျဲၢ်န့ၣ်တုၤလီၤဒီး ပှၢ်ကွၢ်ဝဲဒၣ် တဲဝဲသရၣ်အလီၢ်လၢာ်ဒံး အလီၢ်လၢာ်ဒံး, ပှၤဝဲဒီးအကစၢ်မ့ၢ်အိၣ်ဘူးလီၤ, ပျီသူၣ်ပျီသး, ဒ်သိးဒီးဖးသးက့ၣ်အီၤဒီး တဲလီၤဝဲဒၣ်အပျဲၢ်န့ၣ် ပျီသူၣ်ပျီသး အိၣ်လၢတၢ်ပျီတၢ်ပဒီ အိၣ်လၢတသ့ ပှၤပိာ်မုၣ်ဝဲဒီး တမ့ၢ်လၢပိာ်မုၣ်ထးမတၤဘၣ် တဲကဘၣ်တိလိာ်သးဒီးယၤဒီး ထံဆးလံ, ယမ့ၢ်တသံဘၣ်န့ၣ် အဝဲကဘၣ်သံ. ဘျီညါခဲန့ၣ်ဒ်သိးဒီး အဝဲတဲလီၤအပျဲၢ်န့ၣ် နီၢ်ဖီပှၢ်ဖိန့ၣ် နၢ်ဟူကၠိဒံးနီၤ, နၢ်ဟူကၠိဘျီဒီး တဲအမိၢ် ပှၤဟဲလူၤပှၤဒီးတုၤထီၣ်လံ, အအံၤန့ၣ် တဲဝဲဒၣ် ယခ့ၣ်ပျီနၤ ပှၤမ့ၢ်မၤယၤတကၠိၣ်ဂ့ၤတကၠိၣ်ဂ့ၤနာ်က့ နအဲၣ်နစံၣ်မဲာ်ဆူၣ်အီၤဘၣ်တၢ်နီတမံၤဘၣ်တဲဝဲ, ဘၣ်ကိးန့ၢ်နဖိမုၣ်ဂီၢ်တဂ့ၤ, ခဲကီးန့ၣ် နမ့ၢ်ထံၣ်လၢယမ့ၢ်ဘၣ်ဒိဘၣ်ထံးန့ၣ် နကဟဲက့ၤလူၤဘၣ်ကီးယၤတဲဝဲ, ဟဲက့ၤလူၤယၤတဂ့ၤ မိၢ်ဝဲတဲဝဲ နစံၣ်လၢနမဲာ်ဆူၣ်ဃီ ဘျီန့ၣ် ဝဲမၢလီၤအဖိမုၣ် ဟ့ၣ်အမၢလီၤဝဲဒၣ်အမိၢ်ယၤဘျီဒီးအမိၢ်န့ၣ် တဲဘၣ်နီတမံၤဘၣ်. ဘျီညါခဲန့ၣ် အဝဲလဲၤဝဲဒၣ်အမိၢ်န့ၣ် အမိၢ်ဝဲဒၣ်စုတဖျဲၣ်ခီၣ်တချ့ဘၣ်နီၤ, အဝဲဟးဟးဝီတကၠီပာ်ပျဲၢ်န့ၣ် ဒ်သိးဒီး သရၣ်ဖးအ့န့ဒီးပျဲၢ်န့ၣ် တၢ်လူၤအီၤချုး ဒီးဖဲန့ၣ်န့ၣ်နီၤ, လူၤအီၤချုးလီၤဒီးကိးမသူတၢ်န့ၣ် ဟဲ က့နီၢ်ကဲတဂ့ၤ, နမ့ၢ်တီလီၤသးလၢနမၢန့ၣ် တလိၣ်စံၣ်ဘၣ်တဲဝဲ, အိၣ်ခိးလီၤယၤဖဲန့ၣ် နီၢ်ဖီပှၢ်ဖိဒီး တၢ်ဃုထၢတအိၣ်ဘၣ်, မ့ၢ်နတသူၣ်ဂဲၤညါတဘၢဘၢန့ၣ် နမ့ၢ်ဝဲလဲၣ်, အဝဲအိၣ်ခိးယဲလီၤနၤ တဲအမိၢ်, စံၣ်ဖးစၢၤဃီ, ဖိမုၣ်ဒီး တမ့ၢ်စံၣ်ဒီးစံၣ်ဒ်သိးသိးဒီး တဲဝဲနကဲလၢပဖိမုၣ်, တနၤမ့ၢ်က့ၤနမိၢ်ဝဲဒၣ်နမိၢ်သးပှၢ်လံ, မိၢ်မ့ၢ်သံနၤက့ၤနမိၢ်သးမုာ်လီၤ တဲဝဲဒၣ်, အမိၢ်န့ၣ်တဲအီၤန့ၣ်မး, မိၢ်မ့ၢ်သံန့ၣ်မိၢ်သးမုာ်လီၤ တဲဒၣ်မိၢ်ထံၣ်ဘၣ်လၢနမုၣ်ကနီၤယၤဒီးမိၢ်သူၣ်ခုသးခုဒိၣ်မး, နဲဒၣ်ဒီး နဒိၣ်ထီၣ်ခါအံၤလီၤ နသံဒံးကွၢ်တဂ့ၤမး တသံဘၣ်, ပဖိမုၣ်တဲအီၤ ယတသံဘၣ်မိၢ်, ဘၣ်ဃးလၢတၢ်ဖံးတၢ်မၤရဲၣ်ဒီး သးသ့ၣ်ညါနၢ်ပၢၢ်လံ, မ့မ့ၢ်လၢသးကသံန့ၣ် သးတယာ်လီၤသးသးဘၣ်လီၤ ခါန့ၣ်တသ့ဒံးဘၣ်မိၢ်, မ့ၢ်ဘၣ်ဃးလၢ သးမ့ၢ်သံဒုး သးမဲာ်တဘ့ၣ်ဘၣ် တဲဝဲခါန့ၣ် မ့ၢ်သးမ့ၢ်ထံၣ်လိာ်သး ဒီးသးမိၢ်ဒီးသးပၢ်ကိးဂၤကိးဂၤဘျီဒီး မ့ၢ်သးသံသးမဲာ်တဘ့ၣ်ကဒီးယၤ တဲဝဲ, မ့ၢ်ခါဒီးသးသံန့ၣ် သးမဲာ်တဘ့ၣ်ဘၣ် တဲဝဲ စံၣ်ဖးကၠီ မိၢ်တဲ မ့မ့ၢ်စံၣ်ဘၣ်န့ၣ် လဲၤအိၣ်ခိးသးလၢညါန့ၣ်, သးကအိၣ်ခိးလီၤကွၢ် သရၣ်ဖးအံၤနဲတဂၤတဘျီ တဲဝဲ, သးမ့ၢ်တအိၣ်ခိးဘၣ်ဒီး ဝဲတဲသးဒီးသးကနၣ်တမုာ်ဘၣ်, အမိၢ်တဲ မ့ၢ်ကန့ၣ်ကန့ၣ် သးကလဲၤဖးကၠီလၢညါန့ၣ် တဘျီညါခဲန့ၣ် ဝဲအိၣ်ခိးလီၤခိၣ်လီၤနၤ, နပိာ်မုၣ်ဖိတဂၤအံၤ, နပာ်လီၤသးလၢနဘူၣ်တၢ် နဘူၣ်တၢ်န့ၣ် နဘၣ်စံၣ်မးတဘၢဘၢန့ၣ်, ပှၤလၢအဘူၣ်တၢ်န့ၣ် တမ့ၢ်လၢပှၤစံၣ်ဘၣ်, ပှၤလၢအဘူၣ်တၢ်န့ၣ် ကဘၣ်ဖှူလီၤလၢပှဲၤပူၤ, အဒီးပဟဲလူၤနၤတုၤလၢနဘၣ်စံၣ်မးတဘၢဘၢန့ၣ်ကလီၤ, ပနီၢ်ပိာ်ပှၢ်အီၤဒီး တဲတမ့ၢ်ဘၣ် ဖါတံၢ်ဧၢ တၢ်ပနီၢ်ပိာ်မုၣ်နီၢ်ပိာ်မၢၤမး တဲပပျံၤနၤဒီးပဘၣ်စံၣ်ဝဲသၢ, နီၢ်ပိာ်ပှၢ်အီၤဒီး ဝဲတဲဝဲလၢလာ်လၢလာ်န့ၣ် နသုဟဲလူၤဝဲဒီဒူၣ်ဒီထၢဒီးပပျံၤဝဲဒၣ်က့ၤ, တဲဝဲ, နကပျံၤတၢ်ယါလဲၣ် ဖးန့ၢ်အီၤဒီး, ဖးသးက့ၣ်, ဖးသးက့ၣ်အီၤဒီး နတပျံၤလၢၤဘၣ် ယသ့ၣ်ညါလံ နၤန့ၣ် အိၣ်ဒီးနကၠိ အိၣ်ဒီးနကမီၤ, အိၣ်ဒီးနတၢ်ကူၣ်ဘၣ်ကူၣ်သ့မုၢ်မုၢ်နီၢ်နီၢ်လီၤ. ဖဲတနံၤညါခဲအံၤဒီး မုၢ်နံၤလၢအသံတနံၤဒုးကတုၤအိၣ်နၤလံ. ဘၣ်ဃးလၢမုၢ်နံၤသံဒုးတုၤအိၣ်နၤလံ နကနီၣ်ထီၣ်ဘၣ်လၢဖယါတယါလၢ နကဘၣ်က့ၤတဲလၢအပျီပျီဆံးဆံးန့ၣ်, တနံၤညါခဲအံၤဒီး ကဆ့ဆ့ပျီပျီဝဲ နသးတမူဖျၢၣ်လီၤ. ဘၣ်ဃးလၢနသးတမူဖျၢၣ်ဒီး မ့ၢ်တလီၤမၢ်ဘၣ်ဒီး ယသးဖျၢၣ်အခုၣ်တသ့နီတဘျီဘၣ်. တဘျီန့ၣ် ပှၤဝဲကျီလီၤဝဲဒၣ်တၢ်အူတၢ်ပီထံဃီလီၤနၤ. ကျီလီၤဝဲဒၣ်တၢ်အူတၢ်ပီန့ၣ် ဒ်သိးဝဲကွဲထီၣ်လၢမူခိၣ်န့ၣ်နီၤ. ဝဲကွဲလၢမူခိၣ်လီၤဒီး ဝဲလီၤဝဲဒၣ်ဒ်သိးဒီးမူခိၣ်စူၤန့ၣ်နီၤ. လီၤဝဲဒၣ်ဒ်သိးမူခိၣ်စူၤန့ၣ် အိၣ်ဝဲဒၣ်ကဝီၤကျိာ်, နီၢ်ပိာ်ပှၢ်ဖိဒီး ဝဲအိၣ်ဝဲလၢဆံကဝီၤပူၤန့ၣ်ဒီးနီၤ. အိၣ်ဝဲလၢဆံကဝီၤဘျီဒီး ဝဲဒ်သိးဝဲလီၤဖျီၣ်ဝဲဒၣ် နီၢ်ပိာ်ပှၢ်ဖိနီၤ. ပိာ်နီၢ်ပိာ်ပှၢ်ဖိကွၢ်အီၤဒီး မ့ၣ်အူလၢ်ဒီးကဲကဝီၤကျိာ်ဝဲဒီး ပှၤအံၤ အမိၢ်န့ၣ်လၢန့ၣ်ခီန့ၣ် ထူဖးတၢ်ဖးညါ ကွၢ်ဂီၤဖိမုၣ်အိၣ်လၢမ့ၣ်အူကဝီၤပူၤန့ၣ်နီၤ. အိၣ်လၢမ့ၣ်အူကဝီၤပူၤဒီး ယဖိမုၣ်ဒီးမၤဒ်လဲၣ်. ဝဲက့ၤထူဖးတၢ်န့ၣ် ဝဲဘါထူဖးန့ၢ် အဖိမုၣ်တၢ်ယ့ၣ် ဖိမုၣ်ဧၢ မၤမ့ၢ်နၢၤ ဖိမုၣ်ဧၢ မၤမ့ၢ်နၢၤနၤ. တဘျီညါခဲန့ၣ် ပှၢ်ဒ်သိးဒီး ဖးသးက့ၣ်ဂီၤ ဒ်သိးတၢ်ဖးသးက့ၣ်န့ၣ်နီၤ. တဘျီညါခဲန့ၣ် ပှၢ်ဝဲနံၤဆဲးအဲၣ်ဝဲဒၣ် နံၤဆဲးအဲၣ်ဝဲဒၣ် ဒၣ်ဘျဲဒၣ်ဘီၣ်ဆှၢညါခဲန့ၣ်နီၤ. တၢ်တနံၤညါခဲဒုး နထံၣ်ဘၣ်နပၢ်လၢအသီလံယၤအံၤ တၢ်ကၠိတၢ်ကမီၤ နပာ်လီၤသးလၢနသ့နဘၣ်နမၤသု မၤသု ဝဲတဲဝဲနီၢ်ပိာ်ပှၢ်ဖိန့ၣ်နီၤ. ဒီးနီၢ်ပိာ်ပှၢ်ဖိ နီၢ်ပိာ်ပှၢ်ဖိန့ၣ်တဲအီၤ တမ့ၢ်ဘၣ်ဖါတံၢ်, တမ့ၢ်လၢယဃုန့ၢ်နၤတမ့ၢ်ဘၣ်, အအံၤဒုးနဟဲဃုန့ၢ်ယၤ တၢ်ကီတၢ်ခဲမ့ၢ်ဘၣ်နၤတကၠိၣ်ကၠိၣ်ဒီး နတဘၣ်တဲလၢယတၢ်ကမၣ်တဂ့ၤ. အခါဒီး မ့မ့ၢ်တၢ်မံၤမံၤဒီး နမၤန့ၢ်ဒီးယၤမး မၤန့ၢ်ဒီးယၤ, ယလီၤက့ၤနၤဒီးတတိၤနီတဘျီဘၣ်. ယလီၤနၤတဘျီဘျီဒီးတတိၤဒံးဘၣ်, လီၤက့ၤဘျီဘျီဒီးတတိၤဒံးဘၣ်, ယကမၣ်ဒီးအါထီၣ်ဒီးနၤရုၢ်ရုၢ်လီၤ. ဒ်သိးလၢအတိၤကတိၤဒီး ယကဘၣ်ဂုာ်ကျဲးစၢးလီၤယဲလီၤ ထံၣ်ညါခဲဒီး ယမ့ၢ်တလီၤဘၣ်ဒီး ပှၤနဟ့ၣ်ယၤကမၣ်အါထီၣ်အါထီၣ်ဒီး ဆူမဲာ်ညါအါထီၣ်အါထီၣ် ယလီၤက့ၤတတိၤ, ယလီၤက့ၤတန့ၢ်လီၤက့ၤတလီၤလၢၤဘၣ်. တဘျီညါခဲန့ၣ် ပှၤဒ်သိးဒီးသရၣ်ဖးသးက့ၣ်န့ၣ် အဝဲထိးလီၤဝဲဒၣ် ဒ်သိးဝဲထိးလီၤအံၣ်ဝဲဒၣ်မ့ၣ်အူကဝီၤကဝီၤကဝီၤန့ၣ်, ပှၤဝဲနံၤပၠးခီခီ, ထိးလီၤအံၣ်ဝဲခီခီန့ၣ်, ဝဲကျီၢ်ထီၣ်တၢ်အူတၢ်ပီဝဲဒၣ် ကျီၢ်ထီၣ်တၢ်အူတၢ်ပီန့ၣ်, မ့ၣ်အူန့ၣ်လီၤအံၣ်မးလီၤအံၣ်လီၤနီၤ, လီၤအံၣ်မးလီၤအံၣ်, လီၤအံၣ်မးလီၤအံၣ်, ပှၤယအိၣ်တီၢ်ညီဖဲ သၢဘျါလွံၢ်ဘျါလီၤနီၤ, ကဝီၤဝဲနီၢ်ဖီပှၢ်န့ၣ် ဝးပှၤနီၤ, အပှၤအံၤ အမိၢ်ခီဒုး ဟးက့ၤစံၣ်ဃီၤဝဲဒၣ်လၢအဖိမုၣ်န့ၣ်, အဖိမုၣ်ကြီစုဟးက့ၤစံၣ်တဂ့ၤ, မိၢ်စံၣ်မ့ၢ်ယံၤဃီ တဲဝဲဒၣ်, ပှၤဝဲကွၢ်ဝဲဒၣ်ဟ့, ယမါအိၣ်လၢန့ၣ်မးနီၤ, ကဲပျဲၢ်သ့ၣ်ဘီၣ်သ့ၣ်လဲၤဖီၣ်ထံ တဲဝဲ ဘျီဒီး အပျဲၢ်သ့ၣ်ဘီၣ်သ့ၣ်ကျါဒီးလဲၤဖီၣ်ဒီးဝဲဒၣ်နီၢ်ဖီပှၢ်ပူၤအမိၢ်န့ၣ်နီၤ, လဲၤဖီၣ်နီၢ်ဖီပှၢ်ပူၤအမိၢ်လီၤဒီး ပှၤစၢၤထီၣ်ဝဲနီၢ်ဖီပှၢ်ပူၤအမိၢ်န့ၣ်, တဘျီညါခဲနီၢ်ဖီပှၢ်ပူၤဒုးပှ့ၤထီၣ်လံ, ပှ့ၤထီၣ်လံဒီးနီၢ်ဖီပှၢ်ပူၤန့ၣ် အူလီၤစုအူလီၤခီၣ်ယဲလီၤနီၤ, အူလီၤစုအူလီၤခီၣ်န့ၣ်, ထံဃီဃီန့ၣ် နီၢ်ဖီပှၢ်ပူၤန့ၣ် တပ့ၤထီၣ်စုကးကးန့ၣ် ယိၤထီၣ်လၢမူခိၣ်န့ၣ်နီၤ, ယိၤလၢမူခိၣ်န့ၣ် ဝဲဃ့တၢ်မၤစၢၤလၢဖုဂ့ၤသ့ၣ်အိၣ်နီၤ, ဖုဂ့ၤသ့ၣ်ဧၢ, ဘၣ်ဃးတဘျီညါခဲန့ၣ် ပှၤမၤယၤလုၢ်ဆူၣ်မး, အအံၤဒ်ကဃ့တၢ်ခွဲးတၢ်ယာ်လၢနၤလီၤ, ယကဃ့တၢ်ခွဲးတၢ်ယာ်လၢနၤလီၤ, ယမ့ၢ်တမၤဘၣ်ဒီးယၤဒ်ယအိၣ်တသ့ဘၣ် ဒ်သိးဒီးဖုဂ့ၤသ့ၣ်န့ၣ် ဝဲကလုၢ်သီၣ်လၢတၢ်ဖးဖီန့ၣ်နီၤ, လၢနီၢ်ဖ ဖီပှၢ်ပူၤန့ၣ် အဝဲနၢ်ဟူတဂၤလီၤနီၤ, ဘၣ်ဃးလၢသရၣ်ဖးသးက့ၣ်ဒီးအပျဲၢ်လၢအဘီၣ်န့ၣ် တနၢ်ဟူဘၣ်နီၤ. ဒ်သိးဒီးဖုသ့ၣ်န့ၣ် ကလူၤသီၣ်လၢတၢ်ဖီန့ၣ် လံၤမုၣ်ဧၢ တၢ်လၢ နယၤသူၣ်ဒုး မ့ၢ်မၤနၤတပှၢ်ပှၢ်တုၤလၢ နတူၢ်တန့ၢ်ခီၣ်တန့ၢ်ဘၣ်ဒုး နကဘၣ်မၤဆၢလီၤ. လံၤမုၣ် နမ့ၢ်မၤဆၢဘၣ်ဒုး နကဘၣ်တူၢ်ဘၣ်ခီၣ်တၢ်ဒုးအါဒိၣ်မး, မၤစၢ်ခီ. တဘျီညါခဲန့ၣ် ပှၢ် နီၢ်ဖီပှၢ်ပူၤယူၤထီၣ်စုတပျၢ်လီၤ. နီၢ်ဖီပှၢ်ပူၤန့ၣ် ထိလီၤဝဲဒၣ်ဟီၣ်ခိၣ်န့ၣ် ထးလီၤန့ၣ်, ထိလီၤဟီၣ်ခိၣ်ထးဘျီဒီး မ့ၣ်အူန့ၣ် တပျၢ်သးဟးလီၤမၢ်ပ့ၤနီၤ. ပှၢ်ဒ်သိးဒီး သရၣ်ဖးသးက့ၣ်န့ၣ် ကွၢ်လီၤဖိနီၤယဲနၤနီၤ, တၢ်ပိာ်မုၣ်တဂၤဒုး အကၠိကမီၤဒုး ဆိကမိၣ်တဘၢဘၢန့ၣ်ဒုး မ့ၢ်ဒၣ်ယၤ, တဘျီညါခဲန့ၣ် ဒ်သိးဒီး သရၣ်ဖးသးက့ၣ်န့ၣ် အူလီၤဒီးအဝဲဒၣ်အစုန့ၣ်နီၤ, အူလီၤဝဲဒၣ်သွါ သွါ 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 ဘျီဒီး ဒဲလီၤဝဲဒၣ်သးနၢပှၢ်န့ၣ်နီၤ, ဒဲလီၤဒၣ်သးနၢပှၢ်န့ၣ် ပှၢ်အဲၣ်န့ၣ်ဘီၣ်သိၣ်တဒုန့ၣ်, ဘီၣ်သိၣ်တဒုန့ၣ် အမဲာ်သၣ်တဘ့ၣ်န့ၣ် အ့ကွဲးဒီဘ့ၣ်လီၤနီၤ, အ့ကွဲးဒီဘ့ၣ်လီၤ လဲၤတၢ်ဖိဃီဒၣ် နီၢ်ဖီပှၢ်ပူၤနီၤ, တၢ်ဖိနီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤဒီး တၢ်ဃုထၢဒိၣ်ဘၣ်နီၤ, ပှၢ်အူလီၤတၢ်အူတၢ်ချုးဒီး အူတၢ်အူတၢ်ချုးလီၤ အဝဲပလဲၤန့ၣ် ဘီၣ်သိၣ်ဒီးနဒဲအီၤမူဘၣ်အီၤနီၤ. ဝဲဒီး လၢန့ၣ်ခီဒီး ပလဲၤသးဒီးဘီၣ်သိၣ်ဒီး ဒဲလီၤထံၣ်ပှၢ်ဘၣ်တပျၢ်ညီကပၤတကဲးနီၤ, ဆ့ကၤညၣ်ဝဲကွၢ်လီၤနီၤ, တမ့ၢ်လၢဘီၣ်သိၣ်ယိယိဘၣ်နီၤ, ဘီၣ်သိၣ်လၢတၢ်အူတၢ်ပီန့ၣ် ပှၤဘၣ်နၤဒုးဆါဒိၣ်မးတဲဝဲဒၣ်. ဘျီန့ၣ် နီၢ်ဖီပှၢ်ပူၤဒီး ပှၢ်ဘၣ်ဝဲတၢ်ကီလၢနီၤ, တၢ်ဘၣ်ဝဲဒၣ် ဒ်သိးကပၤန့ၣ် တဲဝဲဒၣ် ယဲၢ်ဘိန့ၣ်နီၤ, တုၤမ့ၢ်ယဲၢ်ဘိ နုာ်ဝဲယဲၢ်ဘိန့ၣ် ကွ့လ့နီၤ, တနါမ့ၢ်က့ဒီးနုာ်တယီၢ်ဘၣ်, ကွ့လ့ဝဲနုာ်လီၤဖဲပၢၢ်သွံၣ်န့ၣ်နီၤ, ပှၢ်ဆါဝဲနီၢ်ဖီပှၢ်ပူၤန့ၣ် ဘၣ်တၢ်ကီန့ၣ် တဘျီညါခဲန့ၣ် နီၢ်ဖီပှၢ်ပူၤဒီး ကရီအူလီၤတၢ်အူတၢ်ပီလီၤနီၤ, ကရီအူလီၤတၢ်အူတၢ်ပီလ့လိၤလီၤ စုကနးလီၤဒီး ဖုလဲၤလီၤဒၣ်ကပၤန့ၣ်သွါ ဘျီဒီး အတၢ် နုာ်ယဲၢ်ဘိန့ၣ် လီၤမၢ်ပ့ၤလီၤနီၤ, နုာ်ယဲၢ်ဘိန့ၣ် လီၤမၢ်ပ့ၤ ဘျီဒီး ဝဲ တထံၣ်ညါခဲဒီး ယကဘၣ်ငါနၤမူနီၢ်လီၤ, တထံၣ်ညါခဲဒီး ဘျီဝဲယၤလီၤစုကကနး ဘီၣ်သိၣ်ဒုန့ၣ် ဟဲဃီဒီးဟဲဃီ ဟဲဃီဒီးဟဲဃီန့ၣ် အဝဲထိဝဲခိၣ်သၣ်ဃံမုာ်မုာ်န့ၣ် ဘီၣ်သိၣ်တဒုန့ၣ် ခိၣ်သၣ်ဃံ ထီလၢဒ်န့ၣ် ဘီၣ်သိၣ်ဒုန့ၣ် လီၤထံးခံ လၢဒ်န့ၣ် ဘီၣ်သိၣ်ဒုန့ၣ် တဂ့ၤပီၤနီၤ, တုၤမ့ၢ်လၢဘီၣ်သိၣ်ရ့ကွံာ်ဘျီဒီး ဘီၣ်သိၣ်န့ၣ် ဝဲကဲသးဝဲဘၣ်န့ၣ် လီၤမၢ်ဝဲန့ၣ်နီၤ, တုၤမ့ၢ်လၢဘီၣ်သိၣ်ဒုလီၤမၢ်လီၤဒီး ပှၢ်ဒ်သိးဒီး သရၣ်ဖးသးက့ၣ်န့ၣ်နီၤ, သရၣ်ဖးသးက့ၣ်န့ၣ် ဖီၣ်ညီငါလၢနီၤ, ကွၢ်တၢ်မုၣ်တဂၤဒီး ကၠိမီၤဖးဆူညါမုၢ်, ဟဲဆူညါဝဲတထံၣ်ဃီဃီန့ၣ် ဝဲအိၣ်ဒီး ဒဲလီၤကညီသး ခီၣ်ညီသး သးနၢပှၢ်န့ၣ် ပှၢ်ကဲဘီၣ်သိၣ်သၢဒုဒ်နီၤ, ဘီၣ်သိၣ်လီၤမၢ်တဒုလံ ကဲထီၣ်ဘီၣ်သိၣ်သၢဒုန့ၣ် ဟဲစံၣ်ဂီၤဒီးဖၠၣ်ဃီသၢဒုန့ၣ်နီၤ, ဟဲစံၣ်ဂီၤဖၠၣ်ဃီသၢဒုန့ၣ် ပှၢ်နီၢ်ဖီပှၢ်ပူၤန့ၣ် ပလဲၤ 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 ပလဲၤဒီး ပလဲၤဒီးကြီ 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 ပလဲၤဒီးကြီန့ၣ် ပှၢ်တၢ်ပျုၢ် တၢ်ပျုၢ် တၢ်ပျုၢ် ဒဲဝ့ၤဝးဝဲဒၣ် နီၢ်ဖီပှၢ်ပူၤန့ၣ် ဒီးဝဲဒဲန့ၣ် နၤဒဲယၤဒဲန့ၣ် အဝဲနီၢ်ဖီပှၢ်ပူၤပလဲၤန့ၣ် ဘီၣ်သိၣ်ဂီၤဘီၣ်သိၣ်လၢန့ၣ် ဘၣ်လီၤသးသၢဒုန့ၣ်လီၤနီၤ, ပှၢ်နီၢ်ဖီပှၢ်ပူၤန့ၣ် ဘျီညါန့ၣ် ဘၣ်မၤပ့ၢ်ထီၣ်သးလီၤနီၤ, ပှၢ်နီၢ်ဖီပှၢ်ပူၤပလဲၤ ပလဲၤဘီၣ်သိၣ်သၢဒုန့ၣ် ဒဲလီၤသးဘၣ် ယံာ်ထီၣ်ယံာ်ထီၣ်ဘၣ်လီၤသးသၢဒုန့ၣ်နီၤ, တဘျီညါခဲန့ၣ် ပှၢ်နီၢ်ဖီပှၢ်ပူၤကွၢ်လီၤဒီး တၢ်ဝဲဒီး ယမ့ၢ်တထုးဝဲယကၠိကမီၤလၢဆူတကွဲးဘၣ်ဒီး ပှၤဝဲဒီး တမ့ၢ်လၢယမၤအီၤတနၢၤဘၣ် ယမ့ၢ်မၤဒ်အံၤဒီး ဘျီန့ၣ် ပှၢ်ဒ်သိးဒီးသရၣ်ဖးသးက့ၣ်န့ၣ် ဝဲကွၢ် ကွၢ်ဘီၣ်သိၣ်ဒီးတဲဝဲ မၤမ့ၢ်ဆူၣ်သု တဂၤတဂၤဒီးသုသၢဒုညါခဲဒီး ဘျီညါခဲန့ၣ် ဝဲရိးဆူၣ်ဒီးဝဲတၢ်အူတၢ်ပီန့ၣ် ရိးဆူၣ်ဝဲတၢ်အူတၢ်ပီန့ၣ် ဝဲနဲၣ်ဃီၤဒၣ်ဘီၣ်သိၣ်သၢဒုန့ၣ်နီၤ, ဘီၣ်သိၣ်သၢဒုန့ၣ် ပှၢ်တဲဝဲဒ်သိးဒီးတၢ်ကွဲၤကဝီၤန့ၣ် လဲၤညီဂီၤဂီၤလါလါ ဂီၤဂီၤလါလါန့ၣ် တၢ်ပျိၤဝဲဒၣ်နီၢ်ဖီပှၢ်ပူၤန့ၣ် နီၢ်ဖီပှၢ်ပူၤဒီး အူလီၤစုညါသးသုလ့ခိၣ်န့ၣ် တၢ်ပၢစုလ့ခိၣ်န့ၣ် အူလီၤသွါ သွါ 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 ဒီးလီၤခီၣ်န့ၣ် ဝဲထိညီဘီၣ်သိၣ် တဒုန့ၣ် ခိၣ်သၣ်ဃံဒီးခိၣ်သၣ်န့ၣ် ထီပြီရ့ကွံာ် တဒု ကဲထီၣ်ဒ်သိးမ့ၢ်လၢန့ၣ် လီၤမၢ်ပၢနၤ အိၣ်တၢ်ခံဒုလီၤ ပှၢ်တပျၢၤလီၤနီၢ်ဖီပှၢ်ပူၤန့ၣ် တပျၢၤ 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 ပှၢ်နီၢ်ဖီပှၢ်ပူၤဒီး တထံၣ်ဃီဃီန့ၣ် ယၤဒီး ဘီၣ်သိၣ်ခံဒု အိၣ်တၢ်ခံဒုလီၤ ယကဖီၣ်စၢၤလီၤ ဝဲတမ့ၢ်ဖီၣ်စၢၤဘၣ်ဒီး ပှၤဝဲဒီး တညီဘၣ်. တဘျီညါခဲ နီၢ်ဖီပှၢ်ပူၤန့ၣ် ဝဲယူၤထီၣ်စၢၤလၢတၢ်ဖီန့ၣ် ဝဲဃ့တၢ်မၤစၢၤ တဲဝဲတမ့ၢ်ဘၣ် ကစၢ်သ့ၣ်ဘၣ်ဃးလၢ ပှၤဖးသးက့ၣ် သရၣ်ဖးသးက့ၣ်ဒီး သးကဖီၣ်စၢၤဘီၣ်သိၣ်ခံဒုဒံး မ့ၢ်နအဲၣ်ဧါ. အ့ၣ်သ့ၣ်န့ၣ် တၢ်ကလုၢ်သီၣ်လၢတၢ်ဖီန့ၣ် မ့ၢ်ဘၣ်လံၤမုၣ်ဧၢ, မ့ၢ်လီၤဘၣ်ဖီၣ်ကၠီန့ၣ် ဖီၣ်ကၠီကၢ်ခီ, တဲမ့ၢ်တဖီၣ်ကၠီဘၣ်ဒုး တၢ်ကီတၢ်ခဲဒုးတုၤအိၣ်နၤတပှၢ်တခါဒုး ဖုမၤစၢၤနၤလဲၤလိၤလီၤခါအံၤန့ၣ် နာ်က့ဒုး ဖုထံၣ်ခဲလၢာ်လီၤ လၢနမၤတၢ်န့ၣ် အဂ့ၤဒ်လဲၣ်အၢဒ်လဲၣ်န့ၣ် လိၤလိၤဒီးနကမၤတၢ်အၢ နဃ့လၢဖုမးမးလီၤ. ဖုဧၢ, ခါဒုး ယကဖီၣ်ကၠီလီၤ. အဖုတဲအီၤဖီၣ်ကၠီကၢ်ခီ လံၤမုၣ်ဧၢ. တဘျီန့ၣ် ဝဲဃဲၣ်ဒီးဝဲဒၣ်အဖးကမၣ်တဘ့ၣ်နီၤ, ဃဲၣ်ဒီးအဖးကမၣ်လၢအယီၢ်ဒ့လိၤန့ၣ်, တၢ်လၢပှၤလၢညါန့ၣ် ဖးကမၣ်မ့ၢ်မ့ၢ်အီၤန့ၣ် ခိၣ်ဖၢၣ်တဘ့ၣ်နီၤ, ခိၣ်ဖၢၣ်န့ၣ် အါတက့ၢ်လၢအသူလီၤနီၤ. ခိၣ်ဖၢၣ်န့ၣ် အါတက့ၢ်လၢအသူလီၤ, ဝဲထုးလီၤဝဲဒၣ်ခိၣ်ဖၢၣ်သူတဘ့ၣ်နီၤ, ထုးလီၤခိၣ်ဖၢၣ်သူတဘ့ၣ်တၢ် ဝဲအူလီၤသးသးလီၤ, ဝဲကွဲးက့ၤဝဲဒၣ်, ဘျီန့ၣ် ကဲထီၣ်ဝဲဒၣ်ပျံၤတဘိနီၤ, ပျံၤသူရူၤလၢတဘိနီၤ, ကဲ ပျံၤဖိ ကၢဘီၣ်သိၣ်ခံဒုဒံး, ဘျီန့ၣ် ပျံၤတဘိန့ၣ် တဖိပာ်ဝဲ ဖှံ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  ဒ်သိးလၢတၢ်ဝံတၢ်ပီဒုးချ့လီၤဒံးဧါ, ဝဲဘံပာ်ဝဲဒၣ်ဘီၣ်သိၣ်ခံဒုန့ၣ် ဟူးတန့ၢ်လၢၤဒီးနီၤ. ဘံပာ်ဘီၣ်သိၣ်ခံဒုန့ၣ် ဟူးတန့ၢ်အီၤလီၤဒီး ဝဲဒိးက့ၤဝဲဒၣ်ဘီၣ်သိၣ်ခံဒုန့ၣ်နီၤ, လၢအစုညါသးန့ၣ်, ဘီၣ်သိၣ်ခံဒုန့ၣ် ဟးက့ၤကီးလၢအစုညါသးန့ၣ် အိၣ်ဝဲဒၣ်ထဲဒီးတၢ်ဘံလါခံဘ့ၣ်လီၤနီၤ. အိ ဖးသးက့ၣ် ဖးသးက့ၣ်, ပှၤကညီဖးသးက့ၣ် တၢ်ကၠိတၢ်ကမီၤအံၤ တမီၢ်ညါခဲမး, အဝဲတဲဝဲဒၣ်, ဖါတံၢ်ဖးသးက့ၣ်, နတၢ်ကၠိတၢ်ကမီၤန့ၣ် လၢဂၤအိၣ်လိၣ်လိၣ်ဒံးဧါ, တဲမ့ၢ်အိၣ်ခီန့ၣ် နကွ့ၢ်လီၤတ့ၢ်တ့ၢ် ဖးသးက့ၣ်န့ၣ် ဘျီညါန့ၣ် ပှၤ တၢ်အံၤဒုး တၢ်မုၣ်တဂၤအံၤဒုး တမၤကလီကလးဒုးတန့ၢ်ဘၣ်. တဘျီညါခဲန့ၣ် ဝဲထုးဒီးကျိ ဝဲရိးအီၣ်လၢကျိလီၤန့ၣ်, ဝဲရိးအီၣ်လၢကျိတၢ်အူတၢ်ပီန့ၣ်ဒ်သိးဒီး အဝဲရိးထီၣ်ကျိတၢ်အူတၢ်ပီဒီးန့ၣ် ကျိန့ၣ် ပှၤကပီၤထီၣ် မျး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  တထံၣ်နီၤ, ဒ်သိးဒီးလီဝါဒ့န့ၣ်နီၤ. အိ နီၢ်ဖိခွါဖိကွၢ်ဝဲတထံၣ်ညါခဲဒုးရၤလ့ၣ်, ဘျီညါခဲန့ၣ် အဝဲခးနီၢ်ဖိခွါဖိန့ၣ် အတၢ်, ပှၤနီၢ်ဖိခွါဖိန့ၣ် ပလဲၤပီၤပူၤဒီးနီၤ, ပလဲၤပီၤပူၤဘျီဒုး, တၢ်အံၤဒုး ပှၤဒုးကခးယၤဒံး, ဘျီညါခဲန့ၣ် နီၢ်ဖိခွါဖိန့ၣ် ပလဲၤ, ဒီးဝဲခးနီၢ်ဖိခွါဖိန့ၣ် ပလဲၤပူၤ, ခးဒီးပလဲၤပူၤ ခးဒီးပလဲၤပူၤ, နီၢ်ဖိခွါဖိဒီး ယံာ်ထီၣ်ယီၢ်ဝဲမဲာ်တကံဒီးသူၣ်အ့န့သးအ့န့အီၤယ့နီၤ, နီၢ်ဖိခွါဖိန့ၣ် ပှ့ၤထီၣ်ညိတၢ်အဲၣ် တထံၣ်လၢမုၢ်မုၢ်နၤထါကလါဒ်, ရညါလီၤအထီခိၣ်ခံကဒါသၢကဒါဖဲန့ၣ်နီၤ, ကိးထီၣ်အိၣ်လီၤန့ၣ်, စံၣ်လီၤဖဲန့ၣ် သွံၣ်လီၤလံတကဒိၣ်နီၤ တလိၣ်ဖဲန့ၣ်န့ၣ် ဘျီညါခဲန့ၣ် ပှၤအဝဲသးပ့ၤနီၣ်သးလံနီၤ, ဝဲသးပ့ၤနီၣ်သးလီၤဒီး, ဒ်သိးဒီးအပျဲၢ်ဖီၣ်မိၢ်လိၣ်န့ၣ်နီၤ, ဒ်သိးဒီးအပျဲၢ်ဖီၣ်တံၢ်အမိၢ်လိၣ်ဒီး, အပျဲၢ်ကျါန့ၣ်ကွၢ်အံၤ, ယသရၣ်ရ့လံမ့ၢ် အဝဲပျၢ်ဝဲပှၤမိၢ်လံနီၤ, ဝဲပျၢ်ဝဲမိၢ်လီၤဒီး ဝဲက့ၤစံၣ်ဒီးလၢသရၣ်အိၣ်နီၤ, ဝဲက့ၤစံၣ်လၢသရၣ်အိၣ်နာ်က့ဒီး ဝဲလဲၤဖီၣ်ထီၣ်သရၣ်တဘူၣ်ဘၣ်နီၤ, တၢ်သရၣ်တဲလၢညါလီၤတၢ်မၤတ့ၢ်တၢ်အီၤဒၣ် ဘျီန့ၣ်ဝဲပျၢ်ဝဲမိၢ်လီၤဒီး, ဝဲက့ၤအပျဲၢ်က့ၤစံၣ်ဝဲလၢအအိၣ်န့ၣ် ဘျီညါခဲန့ၣ် ဝဲက့ၤဖီၣ်ဒီးအမိၢ်လီၤဒီး ဝဲက့ၤကၠီဒီးဝဲမိၢ်န့ၣ်နီၤ, က့ၤကွံာ်အမိၢ်န့ၣ် က့ၤကွံာ် က့ၤကွံာ် က့ၤကွံာ်ဒီးဝဲဒၣ်န့ၣ် က့ၤကွံာ် က့ၤကွံာ်တုၤဒီးဝဲလၢ တၢ်ဃၢဒီးတဒိၣ်နီၤ လၢထံဖးဒိၣ်ကျိနံၤန့ၣ်, အဒိၣ်ဒီးတဒိၣ်အံၤဘၣ် ထံန့ၣ်ခီတုၤ, မ့မ့ၢ်တၢ်မံၤန့ၣ်လၢကျါမး, ဘၣ်ဃးလၢ ထံကျိတဘိအနံၤန့ၣ် တၢ်ခုၣ်မး အိၣ်ဒီးလၢၢ်ဒီးလ့တၢ်ခုၣ်ယုၢ်လၢနီၤ ထိၣ်ဖိလံၣ်ဖိပှ့ၤကိးမုၢ်မး ပှၤဝဲစံၣ်စံၣ်တုၤဝဲန့ၣ်လီၤဒီး ပှၤတဲအမိၢ်သးတၢ်ဘှံးဒိၣ်မးလီၤ အမိၢ်တဲအီၤ တၢ်ဘှံးဝဲယဖိမုၣ်မ့ၢ်ဘှံးအီၤဒီး ဆ့ၣ်နီၤဘှံးဖဲလၢပာ်ဃိအံၤ, တထံအီၤတဘူး နိအီၤတဘူး ဘျီန့ၣ် ဝဲအိၣ်ဘှံးတပျၢ်ဖဲန့ၣ်ဘျီန့ၣ်, ပမ့ၢ်ဘၣ်တဲဒ်သိးဒီးသရၣ်ဖးသးက့ၣ်န့ၣ် ပှၤဟးဒီး ကပံၢ်ကပၢ် ကပံၢ်ကပၢ် နီၢ်သးထံထံတထံထံ, ထံထံတထံထံန့ၣ်နီၤ, ပှၤဟးဒီးဒီးကိးထီၣ်ခိၣ်လၢဒီးလီၤတလိၣ်အသွံၣ်, ခိၣ်တလိၣ်, ပှၤဘၣ်ဒိလံ, ဝဲသ့ၣ်ညါခဲဒုးဘၣ်ဒိလံ သ့ၣ်ညါလိာ်သးလံ, ပှၤပျဲက့ၤယီၤယၤသ့ၣ် ဘျီညါခဲန့ၣ် အပျဲၢ်န့ၣ်ကယီၤထီၣ် ဟ့ ယီၤယၤတဂ့ၤ, ဘၣ်ယၤတမုာ်ဘၣ်, ယၤယဆိကမိၣ် ပှၤကလီကလး လၢသုသရၣ်ဒီး သုကဘၣ်ယီၤယၤလီၤ. အပျဲၢ်ကျါန့ၣ်ယီၤတဘူၣ်ဒီးနီၤ က့ၤလီၤ, ကစၢ်က့ၤဒီးလၢခီလီၤ. က့ၤ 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 ကပံၢ်ကပၢ် ကပံၢ်ကပၢ် ကပံၢ်ကပၢ်, က့ၤက့ၤတုၤဝဲလၢဝံမီၣ်နီၤ, ကဲ ဝံမီၣ် ပှၤယဘၣ်ဒိလံ, တဲဝဲယဘၣ်ဒိလံ, ကရီမၤန့ၢ်ယထံအူထံပီၢ် ယကသံ, တဲဝဲ တဘျီညါခဲန့ၣ် ဝံမီၣ်န့ၣ် အူလီၤန့ၢ်ဒီးထံအူန့ၣ် အူ အူလီၤဒီးဒုးအီဝဲတကွ့မးန့ၣ် ဖှူန့ၢ်ဝဲဒၣ်ကပိာ်ကပၤန့ၣ်, ပှၤတဘၣ်လီၢ်ဒီးလံ, ကပိာ်ဆါကပၤဆါလီၤမၢ်ဒီးလံ, ကပိာ်ဆါကပၤဆါလီၤမၢ်ဒီးလံ မၤသးဒ်လဲၣ် တဲဝဲ, သရၣ်, ဝံမီၣ်ကၠီ, တၢ်တဘျီညါအံၤ အဆင်ပြေလဲၣ်ဧါ. ပှၢ်စဲတပျဲဒံးဘၣ်, ဝံၤမီၢ်တဲ ဘၣ်ဃးပှၤပိာ်မုၣ်ဖိတဂၤဒီး ပှၢ်စုဟံၣ်ခီၣ်ဖီၣ်တၢ်စိတၢ်ကမီၤဒုးသ့တပှၢ်ပှၢ်လီၤ. အအံၤဘၣ်ဃးဒီးလၢဘီၣ်သိၣ် နဟ့ၣ်လီၤယၤဘီၣ်သိၣ်လွံၢ်ဒုန့ၣ် တဲဒၣ် အဝဲမၤဝဲအူအီၣ်ခံဒု, ဝဲခံဒုန့ၣ် ဝဲကၢဃာ်ချၢလံ ကၠီၤဝဲဒၣ်လံ. အံၤလၢသးလိၤန့ၣ် တအိၣ်နီတမံၤလၢၤဘၣ်, အ့ကွဲးဒီးတအိၣ်လၢၤဘၣ်, ဘီၣ်သိၣ်ဒီးတအိၣ်လၢၤဘၣ်, တၢ်တအိၣ်နီတမံၤလၢၤဘၣ်န့ၣ် အဖုခးယၤန့ၣ်တဲဝဲ, အဝဲဖုယီၢ်ယၤန့ၣ် ယဘၣ်ဒိယၤန့ၣ်လီၤ. ဒီးဝံၤမီၢ်တဲဝဲန့ၣ် နကဲလၢပိာ်ခွါဒီတဂၤညါဒီး ပိာ်မုၣ်သးဒီး YouTube န့ၣ်ဒီး YouTube န့ၣ် နရံးမးခံကဒါသၢကဒါနဘၣ်န့ၣ် ပှၤပိာ်မုၣ်တဂၤဒီးဆိကမိၣ်နဘၣ်န့ၣ်မ့ၢ်ဝဲလဲၣ်. ပှၢ်မ့ၢ်န့ၣ် ဝံၤမီၢ်တဲဝဲ, နကွၢ်ဒီးဖိသၣ်နီၢ်ဆံးဆံးလီၤ တဲဝဲ ဒိၣ်ထီၣ်ဖဲမဂီၤမဟါလီၤ. အဂ့ၢ်ဒုးဆူၣ်တပှၢ်, အဂ့ၢ်ဆူၣ်တဂၤကစၢ်ဂ့ၢ်ဒုးနမ့ၢ်ဘၣ်တဲဝဲ, အဂ့ၢ်ဆူၣ်န့ၣ် ဆူၣ်လၢတၢ်စိတၢ်ကမီၤလီၤ, ဘၣ်သးတဂၤန့ၣ် သးကလၢကဘၣ်လီၤ. မ့မ့ၢ်လၢအကစၢ်ဂ့ၢ်ကလီကလီဒီး တမ့ၢ်လၢအဆူၣ်တမီၢ်န့ၣ်ဘၣ် တဲဝဲ သးသ့ၣ်ညါလီၤ. သးဘၣ်နၤထံၣ်ဃီန့ၣ် ဘၣ်နၤထံၣ်ဃီန့ၣ် တအိးထီၣ်လၢနသူၣ်နသးနဃ့ကၢ်ကွဲကၢ်လၢာ်ဒီးသးဆိကမိၣ် တဘၣ်တၢ်နီတမံၤဘၣ် ဝံၤမီၢ်တဲအီၤ, သးအိၣ်ဒံး, သးကမၤအါန့ၣ်အလီၢ်ဒံး, တဘျီညါခဲန့ၣ် ပှၤဝံၤမီၢ်န့ၣ် တဲဝဲဒၣ်လၢဂီၤတနံၤ ဘၣ်ဃးလါပှဲၤလၢဂီၤန့ၣ်, လါပှဲၤန့ၣ် ယကဆဲးနၤလါပှဲၤ, ဘျီန့ၣ် ပှၤဘၣ်ဃးလၢသရၣ်ဖးသးက့ၣ်ဒ်က့ၤဝဲဒၣ်န့ၣ်လီၤ. က့ၤအိၣ်ဝဲဒၣ်အိၣ်ဖဲတုၤလၢ မုၢ်ဝါထီၣ်လါပှဲၤလံ, အဝဲလဲၤဒီးလၢဝံၤမီၢ်န့ၣ်လီၤ. ကဲဝံၤမီၢ်တဲဝဲ နကဆဲးန့ၢ်ယၤ ကသံၣ်မ့ၢ်ယၤတၢ်နံၤညါအံၤ, ဝံၤမီၢ်တဲဝဲ ကဆဲးနၤကသံၣ်တၢ်တနံၤညါခဲအံၤဒုး ကဆဲးနၤလၢအဂ့ၤကၢ်လီၤ. အညါစးဒုးတဆဲးနၤလၢၤဘၣ်, ပှၤတဲတၢ်ပိာ်မုၣ်တဂၤဒုး အစိကမီၤဒုးဆူၣ်မး အါအါဆူၣ်မးတဲဝဲ, ပှၤဝဲဒုးနမ့ၢ်မၤကလီကလီဒုး နသံကလီကလီလီၤတဲဝဲ. အအံၤပှၤဆဲးနၤလၢဘီၣ်သိၣ်အဂီၤဒုး တဆဲး ကဆဲးနၤလၢဘီၣ်သိၣ်အသူလီၤတဲဝဲ. ဘျီန့ၣ် အဝဲဆဲးဒၣ်တီကိးခိၣ်ထံခိၣ်တဒးပှၢ်နီၤ မဲာ်တူၢ်ကဆိး ခိၣ်တဒးပှၢ်န့ၣ် ဘီၣ်သိၣ်သူတဒု, စုညါသးတပၤတဒု, ခီၣ်ညါသးတပၤတဒု, သးနီၢ်ပှၢ်န့ၣ် အ့ကွဲးနွံကွဲးန့ၣ် အဝဲဆဲးလီၤဝဲဒၣ်နီၤ, ချၢဃံန့ၣ် ဘၣ်ဃးဒီးဘီၣ်သိၣ်သူတဒု ဘျီညါခဲန့ၣ် ဝံၤမီၢ်ဆဲးန့ၢ်အီၤဝံၤလံ, ဝံၤမီၢ်ဆဲးန့ၢ်အီၤဝံၤလံ, ဘၣ်ဃးလၢ တၢ်စိတၢ်ကမီၤဒီး ဝံၤမီၢ်တဲအီၤ ယဆဲးနၤဒီးဝံၤဒီးလံ. ဘၣ်ဃးလၢတၢ်စိတၢ်ကမီၤဒီး ဟ့ၣ်လီၤနၤဒီးပှၤကလၢာ်လီၤဒီး အိၣ်ထီၣ်တစဲးတမှဲလီၤ. ယဟ့ၣ်လီၤနတၢ်တဘၢဘၢလံ, ပျီၢ်နသူၣ်ပျီၢ်နသးယဲန့ၣ်, ဒီးယပျီၢ်တပှၢ်ပှၢ်လဲၣ်တဲဝဲ တဘျီညါခဲန့ၣ် ပမ့ၢ်ဘၣ်တဲဒီးနီၢ်ပှၤပှၢ်ဖိန့ၣ် အိၣ်ဘှံးဝဲဒၣ်ဖဲလၢၢ်ခိၣ်န့ၣ်နီၤ, တၢ်ဝဲတပျၢ်လီၤသးဒီးဘီၣ်သိၣ်ဒီးပှၤကညီန့ၣ် ဝဲလီၤဘှံးနီၤ, တၢ်ဝဲကဲနီၢ်ပိာ်မုၣ်တၢ်လီၤဒီးနီၤ. ပမ့ၢ်ဘၣ်တဲဒီးလၢအပၢ်န့ၣ်နီၤ, ပှၤယဖိမုၣ်လီၤမၢ်ဒီးဝဲဟးဃုဝဲဒၣ်လၢ ဝ့ၢ်ပူၤန့ၣ်နီၤ, ဟးဃုဝဲလၢဝ့ၢ်ပူၤဒီးတထံၣ်ဘၣ်နီၤ, တထံၣ်ဘၣ်ဘျီဒီးတၢ် အဝဲဟးဃုမးဟးဃု, တနံၤဘၣ်တနံၤ, တနံၤဘၣ်တနံၤနီၤ, ဝဲဟးဟးဟးဝဲတိၢ်နီၣ်အသးဒီး ဖးဆီဒံၣ်နီၤ, ဖးဆီဒံၣ်န့ၣ် ဖိၣ်ဃဲဖးဆီဒံၣ်အီၤဒီး တၢ်တနံၤန့ၣ်ဘၣ်လၢ ဟဲလီၤလၢဝ့ၢ်ပူၤက့နီၤ, ဟဲလီၤဟးလၢဝ့ၢ်ပူၤ ဝဲထံၣ်လိာ်သးလီၤဒီး ဝဲတံၢ်နကလဲၤလီၤ, အၢဒီးယဟးယၤလဲၣ်တဲဝဲ, ဘျီန့ၣ်ဝဲလဲၤဃီၤတဲဝဲယခွါမုၣ်မး, အ့ နခွါမုၣ်န့ၣ်အလီၤမၢ်ဖးယံာ်လဲၣ် ယဟးဃုအီၤဖးယံာ်လံတထံၣ်လၢၤဘၣ်တဲဝဲ, လၢဟဲလီၤဟးလၢဝ့ၢ်ပူၤန့ၣ် တၢ်တနံၤန့ၣ်ဒီး တၢ်က့ၤအိၣ်ခိး တၢ်က့ၤအိၣ်ခိးလိာ်သးဖဲန့ၣ် တၢ်တလီၤမၢ်ပ့ၤတဲဝဲဒၣ်, တၢ်တထံၣ်လၢၤဘၣ် တၢ်ဟးဃုဝဲသးဖိမုၣ် နခွါမုၣ်တဂၤတုၤဝဲဒၣ်လၢခါအံၤန့ၣ်တဲဝဲ, တၢ်တထံၣ်ဆွဲပိာ်ဆွဲလၢၤဘၣ်, မ့ၢ်တၢ်လဲၤဖဲလဲၣ်ဒီး သးတနၢ်ဟူကၠီၣ်ကျီဘၣ်, တက့ၤဖဲလဲၣ်ဒီး သးတနၢ်ဟူကၠီၣ်ကျီဘၣ်, သးကဟးကးဘၣ်ဒီးဟးကးတဘူၣ်ယဲဘၣ်, တဘၣ်ကိၢ်ဘၣ်တံၢ်တဲဝဲဒၣ်, သးကဟးကးဒၣ်ဝဲ, သးဝဲန့ၣ် သးကဲဖိၣ်ဃဲဒၣ်လီၤ, တၢ်တကျါအံၤန့ၣ် တၢ်စီၤပၤပျဲၢ်ကျါန့ၣ် သးမူသးတကိးလဲၤလဲၤလီၤတံၢ် တဘၣ်ကိၢ်နီတမံၤဘၣ်တဲဝဲ အၢဒီးမ့ၢ်ကန့ၣ်တကန့ၣ်ယၤ တဲဝဲနဖုမး, ဒီးသးဖုအိၣ်ခိးလၢဒဲန့ၣ်လဲၣ်တဲဝဲ, နတဲတထံၣ်လၢခွါမုၣ်ဘၣ် ကန့ၣ်ဒီး က့ၤအိၣ်ခိးသးလၢသးဖုအိၣ်န့ၣ်မး တဲနအီၣ်ဘၣ်မ့ၤအီၣ်ဘၣ်ထံလံဧါ, အီၣ်ဘၣ်ဒုးအီၣ်ဘၣ် တဲဝဲတၢ်မ့ၢ်သးဒီးဟးပှဲၤအီၣ်ပှဲၤစဲးပှဲၤစဲးဒီးက့အီၤဒီးအိၣ်ဖဲတဆံခံဆံလီၤ ဟးအီၣ်လၢလံတံၢ်တဲ အၢ မ့ၢ်ကန့ၣ်န့ၣ် ဆ့ၣ်နီၤအိၣ်ခိးသးဖဲ သးကဟးကးဘၣ်တပျၢ်, ဘျီညါခဲန့ၣ် အဝဲဟးကးဝဲဒၣ် ဟးကးဟးကးပှၤ, ဒ်သိးစီၤပၤပျဲၢ် ဖဲအံၤန့ၣ်ပျဲၢ်ကျါန့ၣ် ဘၣ်ဂၤတဲထံၣ် ဘၣ်ဂၤတဲတထံၣ်ဘၣ် တယာ်တဘၣ်ဘၣ်နီၤ, တယာ်တဘၣ်ဒီးမုၢ်ဟါ, ဝဲန့ၣ်မုၢ်ဟါလီၤဒုးပှၤ တယာ်တဘၣ်ဘၣ်, တဲပတံၢ်ပက့ၤလီၤ, ဒီးဖးဆီဒံၣ်န့ၣ်ဝဲပှ့ၤအီၣ်ဝဲဒၣ်တၢ်ကဲးတမှဲၣ်နီၤ က့ၤဝဲဒၣ်န့ၣ်နီၤ, ပျဲလီၤထီၣ်ခံသၢဂၤန့ၣ် ကဲကဲကဲတုၤဝဲလၢအတၢ်လီၢ်လၢဒဲန့ၣ်နီၤ. ဘျီန့ၣ်တၢ်အိၣ်ဘှံးအိၣ်သါဝဲန့ၣ် တဲဖါတံၢ်ဧၢ အိၣ်ဘှံးအိၣ်သါဖဲအံၤ အံၤမုၢ်ဆ့ၣ်ဝါထီၣ်လၢဂီၤန့ၣ် သးလဲၤကနၣ်ဝဲသးခွါမုၣ်တဂၤအဂ့ၢ်ကျိၤဒ်ဧါ. မ့ၢ်ဖဲအံၤန့ၣ်ဖီၣ်န့ၢ်အီၤဧါ, မ့ၢ်ဖီၣ်န့ၢ်ဘၣ်ဒီးသးတယာ်တဘၣ်ဘၣ်. ဖီၣ်မ့ၢ်န့ၢ်နာ်က့ဒုး ကြၢးဘၣ်လၢသးကဘၣ်သ့ၣ်ညါ, တၢ်လဲၤဃုနၢ်ပယၤဒ် တဘျီန့ၣ် ပှၢ်မုၢ်ဆ့ၣ်ဝါထီၣ်န့ၣ် ဝဲလဲၤလီၤဝဲဒၣ်လၢဝ့ၢ်ပူၤန့ၣ်နီၤ. လဲၤလီၤလဲၤလီၤတၢ်ဟးဃုစးတဂၤဘၣ်တဂၤ, တဂၤဘၣ်တဂၤဒ်သိးလၢအတမူတကိးန့ၣ်, တၢ်တမူတကိးဒီးလိာ်ကွဲဃုာ်ဝဲဒၣ်လၢပှၤခူပူၤဝ့ၢ်ပူၤဒီးအါယံၤနီၤ, ဖိၣ်ဃဲဖးဆီတံၢ်အီၤဒီး တမူတကိးသ့ၣ်ညါအါယံၤ, ပှၤကညီလၢအမုာ်ယဲလီၤနီၤ, တမ့ၢ်ပှၤကညီလၢသူၣ်က့ၣ်သးကါဘၣ်နီၤ. တဘျီန့ၣ် ပှၢ်ဖးဆီတံၢ်န့ၣ် လဲၤလီၤစးဝဲလၢအတကိးန့ၣ်, အတကိးန့ၣ်အိၣ်တဂၤန့ၣ် အဝဲကဲဝဲဒၣ်ဖးယံၤန့ၣ်ပျဲၢ်ယံၤနီၤ. တဘျီန့ၣ် အဝဲစးပၠးဝဲဒၣ်န့ၣ် မ့ၢ်ဘၣ်ခွါ, နထံၣ်ဘၣ်ပှၤပိာ်မုၣ်ဟဲလီၤဖဲတဂၤဂၤယဲဧါ. ဒီးတဲဝဲပှၤပိာ်မုၣ်န့ၣ် အပိာ်စၢ်ယလီၤ. ဘျီညါန့ၣ် ဖးဆီတံၢ်န့ၣ် တဲပၠးဝဲဒၣ်န့ၣ်, အပိာ်စၢ်ဒိၣ်တၢ်ကန့ၣ်ကန့ၣ်, အထီကန့ၣ်ကန့ၣ်, အညၣ်ဒ်တသူဒိၣ်ဒိၣ်ဘၣ် တဝါဒိၣ်ဒိၣ်ဘၣ် ဖဲကညိကညိလီၤ တဲဝဲဒၣ်. အိၣ်တနံၤန့ၣ် စီၤပၤဝဲလၢ sorry, သရၣ်ဖးသးကံၣ်န့ၣ် ဖီၣ်ဝဲန့ၢ်ပှၤပိာ်မုၣ်တဂၤ, ဖီၣ်န့ၢ်ပှၤပိာ်မုၣ်တဂၤန့ၣ် ပျိးဝဲဒၣ်လၢ ဆိပူၤထီၣ်ပူၤဒီးသီက့ၤသီညါ, အခါန့ၣ် တၢ်ဟးထီၣ်လံ တဲဝဲ. တၢ်ဟးထီၣ်လံန့ၣ် လူၤမၤဒၢၣ်ဝဲတနံၤခံနံၤညါ, မၤဒၢၣ်ဝဲဒၣ်နာ်က့န့ၣ် တန့ၢ်ဘၣ် တဲ, ဟးက့ၤတဘျီဘျီန့ၣ် ဘၣ်ဒိ, ဟးက့ၤခံဘျီဘျီန့ၣ် ဘၣ်ဒိ, ဘၣ်ဒိခံဘျီလံ. သရၣ်ဖးယံၤန့ၣ်န့ၣ်, ခါအံၤတဘျီန့ၣ် ဝံမီၢ်န့ၣ် ဆဲးန့ၢ်အကသံၣ်ဒုး လၢအဂ့ၤကတၢၢ်လီၤ. ပှၤဝဲဒုး ကၠိဆူၣ်ကမီၤဆူၣ်လီၤ. ဘျီညါခဲ တဲ ပှၤဆဲးန့ၢ်မီၢ်သိၣ်သု သၢဒု လွံၢ်ဒု ယဲၢ်ဒု ဃုဒု နွံဒုန့ၣ် တဲဝဲ. ဘၣ်ဃးလၢဝံမီၢ်ဆဲးန့ၢ်မီၢ်သိၣ်သုနွံဒုဒီး အ့ကွဲးနွံကွဲးန့ၣ် တဲဝဲ. မ့ၢ်လီၤတံၢ်လၢခွါတဲ လီၤတံၢ်လၢလီၤတံၢ်, တၢ်လဲၤလူၤဘၣ်တၢ်လဲၤပျၢ်ဘၣ်ခံဒံး တဲဝဲဒၣ် ဘၣ်ဃးလၢ ဖးအံၤန့ၣ်န့ၣ် သရၣ်ဖးအံၤန့ၣ်န့ၣ် လၢအလီၢ်ခံကတၢၢ်တနံၤန့ၣ် လဲၤမၤဒၢၣ်လိာ်သးလၢမုၢ်ထီၣ်တပၤန့ၣ် တဲဝဲ. တၢ်ပိာ်မုၣ်တဂၤန့ၣ် မၤဒၢၣ်အီၤ, အမၤဒၢၣ်ဆိတၢ်ပိာ်မုၣ်တဂၤန့ၣ် မ့ၢ်မၤလီၤ တဲ မၤဒၢၣ်မၤဒၢၣ် အမီၢ်သိၣ်န့ၣ် လွံၢ်ဒုန့ၣ်, မီၢ်သိၣ်လွံၢ်ဒုန့ၣ် တၢ်ပိာ်မုၣ်တဂၤန့ၣ် ထိတထံၣ်န့ၣ် မီၢ်သိၣ်ဒုန့ၣ် အူအီၣ်ကဲထီၣ်လၢပျီၢ်တဲဝဲ. ကဲထီၣ်ဝဲခံဒု ဝဲအိၣ်တ့ၢ်ခံဒုန့ၣ် တၢ်ပိာ်မုၣ်တဂၤန့ၣ် သးကွၢ်ထံထံလီၤ တဲ ထုးလီၤ ခိၣ်ဖၢၣ်လၢအယီၢ်ဒ့ဒီး အူလီၤဒၣ်ဒီး ကဲထီၣ်ပျံၤဖးသူတဘိ, ကဲထီၣ်ပျံၤဖးသူတဘိန့ၣ် တၢ်ဘံပာ်ဝဲမီၢ်သိၣ်ခံဒုန့ၣ် တၢ်ဒိးကီးကၠံညါသးဒီး မီၢ်သိၣ်ခံဒုန့ၣ် က့ၤအိၣ်လၢအကၠံညါသးလီၤ ထဲဒီး တၢ်ဘံလၢမိၢ်ပှၢ်ခံဘ့ၣ်လီၤ တဲဝဲ. တဘျီညါခဲန့ၣ် ဘၣ်ဃးလၢမီၢ်သိၣ်ခံဒုန့ၣ် တၢ်မုၣ်တဂၤဒီးဖီၣ်န့ၢ်လံ တဲဝဲ. တၢ်မုၣ်တဂၤဒုးဘၣ် အမံၤသးကါလဲၣ်ဒီး သးတကးထံကီၢ်ထံယဲၢ်ဘၣ် တဲဝဲ. ဘၣ်ဃးလၢသရၣ်ဖးအံၤန့ၣ် နကဘၣ်သ့ၣ်ညါဝဲဒၣ် တဲဝဲ. အတမ့ၢ်ဘၣ်ခွါ တဲဝဲ. တၢ်လၢသရၣ်ဖးအံၤန့ၣ်န့ၣ် သုအိၣ်ဒီးဖးမုာ်ညါ, ဒီးအိၣ်ဒီးမုာ်တမုာ်ဘၣ်, တၢ်မ့ၢ်သးပဝဲဒၣ်ဒုး ပပျံၤဘၣ်ဒီး ပဘၣ်အိၣ်ဒီးယၤန့ၣ် တဲဝဲ. တနၢ်မ့ၢ်က့ၤဒီး ပကွၢ်လၢအတၢ်အိၣ်သးဒီး ပှၤကညီအိၣ်သးန့ၣ်ဒီး ပတစဲးဘၣ် တဲဝဲ. ဒ်သိးလၢပစီၤပၤအိၣ်လၢညါန့ၣ် ပအိၣ်မုာ်အိၣ်ခုၣ်ဘၣ်. စးထီၣ်မ့ၢ်လၢအမၤသံစီၤပၤဝံၤဘျီဒီး တၢ်ကိၢ်တၢ်ဂီၤဒီး အိၣ်ထီၣ်မးအိၣ်ထီၣ် အိၣ်ထီၣ်မးအိၣ်ထီၣ်, ပှၤကညီလၢတူတနၢၤခီၣ်တပှဲၤဝဲန့ၣ် က့ၤမုၢ်က့ၤပြးဟးဖဲးအီၣ်သ့ၣ်ဖဲးအီၣ်ဃုာ်လၢပှၢ်ပူၤဒီး အိၣ်တနီၤလံ တဲဝဲခါန့ၣ်. တနၢ်မ့ၢ်က့ၤနအိၣ်နာ်က့ၤလၢဝ့ၢ်ဝဲတၢ် တနီၤနီၤသ့ၣ် အဝဲမၤဒၢၣ်မၤလီၢ်ဝဲ အဝဲမၢလီၤနၤကန့ၣ် နဘၣ်မၤကန့ၣ် တဲဝဲ. တကးမဲာ်ညါလၢ ယဲနကဘၣ်ကိးအံၤန့ၢ်အခံပူၤသ့ၣ်ပာ်လီၤ. အၢဒီးတဲပှၢ်ဒီး အခါအံၤကန့ၣ် ပှၤကညီလၢအိၣ်တမုာ်ဘၣ်န့ၣ် အိၣ်ဒီဒူၣ်ယၤ အိၣ်ဒီးတမုာ်ဘၣ်န့ၣ် အိၣ်ဒီဒူၣ်ဝဲခွါဝဲတၢ် မ့ၢ်သးကမၤတသ့ဘၣ်ခွါ တဲဝဲ. ပှၤမၤမ့ၢ်သ့ဒီး ကမိၣ်သးဖဲဝဲလၢထးလံပှၤန့ၣ်. အၢဒီးတဲမ့ၢ်ကန့ၣ်တကန့ၣ် ကန့ၣ်ယသ့ၣ်ညါလီၤတံၢ်လံ တဲ, တၢ်မုၣ်တဂၤဒီး က့ၤကဒါလၢန့ၣ်ပၢ်ဖီန့ၣ် က့ၤကဒါန့ၣ်ပၢ်, ဒီးနဘၣ်လီၤ နဟးကးဝဲန့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်မံၤမံၤဧါ, အိၣ်နီတမံၤဧါ တဲ. တၢ်နၢ်ဟူပရၢသးကဲးတမံၤ, ဒ်သိးလၢသရၣ်ဖးသးက့ၢ်ဃီဒီး ဒ်သိးလၢဟးတၢ်မၤဒၢၣ်တၢ်မုၣ်တဂၤန့ၣ် တၢ်မိၣ်သးသ့ၣ်ညါပယၤဂ့ၢ်ကျိၤဒီး တၢ်ဟဲကးပယၤနၤကန့ၣ်တၢ်လီၤ. မ့ၢ်ကန့ၣ်တဘၣ်နီတမံၤဘၣ် တဲဝဲ. တၢ်မုၣ်တဂၤန့ၣ် စံၣ်ပူၤဒီးလံ. အၢဒီးမ့ၢ်ကန့ၣ်တကန့ၣ် တဲဝဲ. ဘျီညါခဲန့ၣ် ဖါဆီဒံၣ်ဒီးပှ့ၤအီၣ်ဒီးဝဲတၢ်တကဲးတမံၤဒီးက့ၤဒီးဝဲဒၣ်န့ၣ် က့ၤ က့ၤ က့ၤတုၤဝဲဒၣ်ဒီးလၢအဖုအိၣ်န့ၣ်နီၤ ဒီးလၢနီၢ်ဖီပှၢ်ပူၤအပၢ်အိၣ်န့ၣ်နီၤ က့ၤတုၤဒီးလံ. ဘျီညါခဲန့ၣ် က့ၤတိၢ်နီၣ်ဝဲဒၣ်လီၤသးလွံၢ်ဂၤန့ၣ် တဲဝဲမၤသးဒီးလီၤ ဖိဒိၣ်ဆီဒံၣ်, နလဲၤကနဲၣ်အတၢ်ဂ့ၢ်တၢ်ကျိၤမၤသးလီၤ. တဲဝဲဒၣ်သးခွါမုၣ်န့ၣ်ဒုးပှၢ်, ဖဲနဟးဃုတဘၣ်ဘၣ်အဆၢကတီၢ်န့ၣ် တဲဝဲ သရၣ်ဖးသးက့ၣ်န့ၣ် ဖီၣ်န့ၢ်အီၤလိၣ်ကတိၤလီၤ တဲဝဲ. ဖီၣ်န့ၢ်အီၤလိၣ်ကတိၤလီၤ, တၢ်ကမၤသံဝဲဒၣ်န့ၣ် သးခွါမုၣ်တဂၤန့ၣ် တၢ်စံၣ်ဖျိးလီၤဒီး ဝဲလူၤဝဲဒၣ် လူၤမၤဒၢၣ်ဝဲဒၣ်န့ၣ် လိၤမၤဒၢၣ် လိၤမၤဒၢၣ် နာ်က့မၤဒၢၣ်ခွါမုၣ်တနၢၤဘၣ်အခါန့ၣ် အတၢ်ဘၣ်ဒိခံဝီလံ တဲဝဲဒၣ်. ဘၣ်ဃးလၢဖးသးက့ၣ်န့ၣ် တၢ်မ့ၢ်သးအိၣ်ဒီးဝံမီၢ်လီၤ တဲ, မ့ၢ်အိၣ်ဒီးဝံမီၢ်ဘၣ်န့ၣ် ဖးသးက့ၣ်န့ၣ် အသံလၢထးလံ, သးခွါမုၣ်န့ၣ်က့ၤအိၣ်ဒၣ်လၢမုၢ်ထီၣ်တပၤန့ၣ် တဲဝဲခါန့ၣ်, တဘျီညါခဲအံၤနကမၤလီၤ တဲဝဲတံၢ်, ပှၢ်သးဖိမုၣ်က့ၤန့ၢ်ပှၤဒီး သးကဘၣ်က့ၤလီၤ တဲဝဲဒၣ်. တဘျီညါခဲန့ၣ် ပမ့ၢ်ဘၣ်တဲယၤလဲၣ် ဒ်သိးလၢဖးဆီဒံၣ်န့ၣ်နီၤ, ဖးဆီဒံၣ်န့ၣ် ပှၢ်အဝဲန့ၣ် အဖုန့ၣ်သးပှၢ်လံ အဖုန့ၣ် တဲဝဲဒၣ်ပှၤအံၤ တၢ်လံၤတဘျီညါကဒီး သးဟးတကဲလၢၤဘၣ်, ဘၣ်ဒီးသးဝဲဒၣ်ဒီး သးမုၢ်နံၤန့ၣ်ကထီၣ်ဘးဖဲအံၤလီၤ. ဖုဒီးတဲဝဲဒၣ် နမၤထီၣ်ဘးန့ၣ် မုၢ်နံၤန့ၣ်ကဒီး ဒီးပတၢ်လဲၤတၢ်က့ၤအိၣ်ဒံး, မ့ၢ်တၢ်လဲၤတၢ်က့ၤမ့ၢ်အိၣ်န့ၣ် ဖု ဖုတဲနလဲၤစၢ်ခီ, ဖုဝဲဒီး ဘၣ်ဒီးဖုကပာ်တီၢ်နၤဖဲအံၤလီၤ. ဖုတဲဝဲဒၣ်ဖုသံဝဲဒၣ်န့ၣ်နီၤ. တမ့ၢ်လၢဖးဆီဒံၣ်အဖုသံလီၤ နမၤတဘၣ်ဒီး တၢ်ယမ့ၢ်အိၣ်တဂၤဒီး ယမၤတဘၣ်ဘၣ်. အအိၣ်တဲဒီးဖါတံၢ်တဂၤခံဂၤနီၤ. တမ့ၢ်ဘၣ် တဲဖိဒိၣ်ခွါဧၢ တၢ်လၢတၢ်သးပှၢ်ညီဒီးတၢ်သံလီၤ. မ့ၢ်တၢ်လၢ အဝဲန့ၣ် ဘုသးလၢာ်လီၤဒီးကျဲကတၢၢ် ထံၣ်လီၤ တဲဘုသးလၢာ်ကျဲကတၢၢ်လီၤဒီး မၤတဘၣ်ဘၣ် တၢ်လၢဘုသးလၢာ်ဒီးကျဲကတၢၢ်ဒီး နကဘၣ်ဆှၢက့ၤလီၤအဂ့ၤတဘိလီၤ. ဘျီန့ၣ် ကၠီထီၣ်ဝဲဒၣ်ပိာ်သူပိာ်ပယီၤဒီး လဲၤခူၣ်လီၤဝဲဒၣ်နီၤ. ခူၣ်လီၤမၤဂ့ၤမၤဝါဝံၤလီၤဒီး တၢ် တသီခံသီသၢသီလီၤဒီး အိၣ်ဝဲနါစရီနီၤ. ပှၤလၢညါန့ၣ် တၢ်သံန့ၣ် အါတက့ၢ်တကိးဘၣ်ဒၣ်နါစရီနီၤ. အိၣ်ဝဲသၢသီလီၤဒီး ကဘၣ်ဟးထီၣ်ဒီးနီၤ. ဘျီညါခဲန့ၣ် ဖးဆီဒံၣ်တဲ ယဖုဒုးတအိၣ်လၢၤဘၣ်, ဖါတံၢ်ဝဲထံၣ်ညါခဲန့ၣ် ယကဘၣ်ပျၢ်က့ၤသုခံလီၤ. ဒ်သိးဒီးကထံၣ်လိာ်သးဒီးယခွါမုၣ်န့ၣ် ဘၣ်ဒီးသးကပျၢ်က့ၤသုခံလီၤ. ဘၣ်ဃးဒီးလၢနီၢ်ဖီပှၢ်ပူၤနီၤ, နီၢ်ဖီပှၢ်ပူၤဒီး ဖုခုၣ်ယုၢ်ကပၤမတုၤဒီးဖဲတကဲးဒီးနီၤ, ပကပၤမတုၤဒီးတတီ, မ့ၢ်တဲကတၢၢ်တၢၢ်ဒီးအိၣ်လၢ 2 နၣ်ရံၣ်ဘျဲၣ်လၢ 3 နၣ်ရံၣ်ဒီး အထီတလဲၣ်နီၤ, ဒီးတဂၤဂၤသ့ၣ်ကနၣ်တကဲဘၣ်နီၤ, သနာ်က့ဒီး ပှၤကနၣ်တၢ်ဖိမၤသ့အီၣ်အိၣ်မၤထီၣ်ထီ ပူၤဒုၣ်ပူၤဒါကိး ဒ်နီၢ်ဂၤဒဲးတၢ်ဘျုးလီၤ. နီၢ်ဖီပှၢ်ပူၤ နီၢ်ဖီပှၢ်ပူၤန့ၣ်နီၤ, ဘၣ်ဃးဒီးလၢတၢ်သဆၢဒီး ဖုခုၣ်ယုၢ်ကတဲာ်ကတီၤက့ၤလီၤနီၤ, မ့ၢ်ကလဲၤဝဲသးဒ်လဲၣ်ဒီး ပတသ့ၣ်ညါဘၣ်နီၤ, ကအိၣ်ခိးကနၣ်ဘၣ်ဝဲနီၤ. မ့ၢ်မုာ်အတမုာ်အဒုးသ့ၣ်ညါဘၣ်နီၤ, အါဂၤတအိၣ်ဒီးကနၣ်ကမုာ်အိၣ်တနီၤတမုာ်ဘၣ်ဒုးအါနီၤ, အမုာ်တစှၤလီၤ. မ့မ့ၢ်လၢတၢ်သူၣ်ကညီၤတၢ်သးကညီၤမ့ၢ်အိၣ်ဃီဒီး ကိးလဲၣ်ကိးဆဲးလိာ်သးဒုးသ့ယဲနီၤ. သနာ်က့ဒီး ပမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆူတၢ်တဲလီၤနီၤ. တဲဝဲဒၣ်တုၤမ့ၢ်လၢနီၢ်ဖီပှၢ်ပူၤန့ၣ်ဝဲ တုၤမ့ၢ်လၢနီၢ်ဖီပှၢ်ပူၤဒီးအပၢ် ဒီးဖးဆီဒံၣ်နီၤ, ဒီးဖးဆီဒံၣ်ဒီးအပၢ်ဆံးန့ၣ်နီၤ, တုၤမ့ၢ်လၢ တဘျီန့ၣ်ဝဲ အ့သ့ၣ်န့ၣ်နီၤ, အ့သ့ၣ်န့ၣ် တၢ်လုၢ်သီၣ်လၢမူခိၣ်န့ၣ် ဘၣ်ဃးလၢပှၤသးသမူဖျၢၣ်န့ၣ်, မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် အၢမ့ၢ်ဂ့ၤ အဂ့ၤမ့ၢ်ဂ့ၤ တဲဝဲဒၣ်, နဘၣ်ကွၢ်သိၣ်ကွၢ်သီ, နဘၣ်ဟ့ၣ်အီၤတၢ်စံၣ်ညီၣ်မ့ၢ်ဝံၤမးနီၤ, မ့ၢ်တဂ့ၤဘၣ်တူၢ်တူၢ်ဃီဒီး မ့ၢ်ဘၣ်မၤလီၤမၢ်ကွံာ်အသးသမူဒီးနမၤသ့လီၤ. တဲဝဲဒၣ်တၢ်သးသမူန့ၣ် မ့ၢ်လၢအလုၢ်ဒိၣ်ပှ့ၤဒိၣ်, တၢ်လၢဟီၣ်ခိၣ်ချၢန့ၣ် နမၤသံန့ၣ်အညီလီၤ, နမၤမူန့ၣ်အကီ တဲဝဲ. တၢ်ဂ့ၤန့ၣ် အဝဲအိၣ်ဝဲဒၣ်လၢ လီၢ်ခံတၢ်အၢန့ၣ် အိၣ်ဝဲဒၣ်လၢမဲာ်ညါ တဲဝဲဒၣ်. တဘျီညါခဲန့ၣ် နီၢ်ဖီပှၢ်ပူၤဒီးအပၢ်ဃီဒီး တၢ်ဝဲမၤတၢ်လၢသ့ၣ်စးတယါလီၤနီၤ. တဲဝဲဒၣ် ဘၣ်ဃးဒီးလၢသးဖးသးက့ၣ် တဲဝဲဒၣ် ဖးသးက့ၣ်ဒီးနဝံနမီၢ်အံၤ တဲဝဲဒၣ်, နၤအံၤဒီး ယကပာ်က့ၤနၤတဝီဒီး ဒ်သိးဒီးဖးသးက့ၣ်ဒီးဝံမီၢ်ဒီးဝဲအၢၣ်လီၤတၢ်ကမၣ်ယဲနီၤ. ဘၣ်ဃးဒီးလၢနၤတဂၤအံၤ တဲဝဲ ဘၣ်ဃးဒီးလၢနၤတဂၤ နသူၣ်ဂ့ၤသးဂ့ၤ တဲဝဲဒၣ် နတမၤသံယၤယဘၣ်. သနာ်က့ဒီး ယတၢ်ကမၣ်အိၣ်ဒီးအဘျီဒီးအဘျီလံ တဲဝဲ ယလူၤမၤသံနၤ ယလူၤမၤဒၢၣ်နၤ ယလူၤမၤဆါနၤ လၢနသုကမၤဒၢၣ်မၤလီၢ်ယၤ လၢသုကမၤသံယၤမၤဆါနၤယၤန့ၣ် ယမ့ၢ်တမၤသုလၢညါဘၣ်န့ၣ် သုတမၤယၤဘၣ်. ဘျီညါခဲဒီး ယကတူၢ်လိာ်ယတၢ်ကမၣ် တဲဝံသးစူၤပျၢ်လိာ်န့ၢ်ယတၢ်ကမၣ်တဘျီဒီး နီၢ်ဖီပှၢ်ပူၤဒီးပၢ်ဒီး ယကပျၢ်လိာ်နၤဒၣ်ဝဲ. မ့ၢ်ဘၣ်ဃးလၢဒီးတဘျီဒီး လၢတချုးပျၢ်လိာ်ဘၣ်ဒီး တချုးတဲနၤဘၣ်ဒီး ပကမၤဆိကနၤလၢညါလီၤ. ဝဲတဲဝဲဒၣ်နီၢ်ဖီပှၢ်ပူၤဒီးပၢ်န့ၣ်တဲအီၤန့ၣ်နီၤ. တဲဒၣ်ဖးသးက့ၣ်ဒီးဝံမီၢ်နီၤ. ဖးသးက့ၣ်ဒီးဝံမီၢ်ဒီးအၢၣ်လီၤသးလံနီၤ. တုၤမ့ၢ်အၢၣ်လီၤသးလီၤဒီး ပမ့ၢ်ဘၣ်တဲယၤလဲၣ် ဖးသးက့ၣ်လၢအဒီတကိးအိၣ်တဂၤနီၤ တၢ်ကွၢ်တမုာ်ယဲဘၣ်လၢအကျါန့ၣ်နီၤ. တုၤမ့ၢ်လၢအဝဲမၤတၢ်အၢၣ်လီၤဒီး ဒ်သိးဒီးအတကိးတဂၤန့ၣ် မၤတၢ်အၢၣ်ယဲဒီးတၢ် ဒ်သိးဒီးဖးသးက့ၣ်ဒီးအတကိးခံဂၤန့ၣ် အဝဲမိၣ်သးထီၣ်ဘၣ်သးစီၤပၤလီၢ်ခံဂၤဒဲးနီၤနီၤ. ဒ်သိးလၢအတကိးဖးသးအၢတဂၤန့ၣ်ခီဒီး အဝဲဟးဃုမၤဝဲ, အဝဲဟးဃုဝဲဒၣ်တကိးယဲနီၤ. ဟးဃုဝဲဒၣ်တကိးလၢ တၢ်ကူၣ်ဘၣ်ကူၣ်သ့လၢအၢသီယလီၤ, မၤလၢတၢ်ဂ့ၤဒ်တအိၣ်နီတဂၤဘၣ်နၤ မ့ၢ်ပှၤဒူၣ်န့ၣ် တဲဝဲပှၢ်ဝဲဟးဃုန့ၢ်သကိးဘျီဒီး ဝဲဟးက့ၤမၤဒၢၣ်လီၤတၢ်က့ၤနီၤ, ဟဲက့ၤပိာ်ကၠိဝဲဒၣ်ဖးသးက့ၣ်န့ၣ်နီၤ, ပိာ်ကၠိဝဲဖးသးက့ၣ်န့ၣ် မၤဒၢၣ်, ဟးက့ၤမၤဒၢၣ်ဝဲဒၣ်န့ၣ်မးနီၤ, ဟးက့ၤဘျီဒီးတိၢ်နီၣ်လီၤဝဲသးဖဲန့ၣ်န့ၣ်နီၤ, တိၢ်နီၣ်လီၤဝဲသးဖဲန့ၣ်န့ၣ် တဲဝဲဒၣ်ဘၣ်ဃးဒီးလၢ အလၢသးအၢတဂၤနီၤ, ဖးသးက့ၣ်အသကိးဖးသးအၢတဂၤန့ၣ် တဘျီညါခဲန့ၣ် ဟဲက့ၤဒုးပှၢ် ဟဲက့ၤတဲအါဒၣ် ဟဲက့ၤသူၣ်က့ၤ, ဒ်သိးဒီး ပမ့ၢ်ဘၣ်တဲလဲၣ် ဖးသးက့ၣ်န့ၣ်တဲအီၤ ဘၣ်ဃးဒီးလၢသးဝဲဒၣ်န့ၣ် သးတူၢ်လိာ်ခိၣ်ဆၢပှၤတလိၣ်အံၤလီၤ, ပှၤတလိၣ်အံၤန့ၣ် မ့ၢ်တၢ်လၢပှၤသူၣ်က့ၤပှၤသးဝါလီၤ, ပှၤသူၣ်က့ၤပှၤသးဝါလီၤ, သးမၤအၢဘၣ်ဘျဲလံ, တနၤမ့ၢ်ကဲဒီး ဖီၣ်သးချုးမၤသးန့ၢ်မိၢ်နီၢ်လီၤ, တၢ်မ့ၢ်သးသးတူၢ်စိဝဲဒၣ်လံ တဲဝဲဒၣ်, ခဲအံၤဒုးသးတမၤလၢနီၢ်ကၠိၣ်ဘၣ်, သးတမၤသးနီၢ်ကၠိၣ်ဘၣ်, ဒီးသးကအိၣ်ဂ့ၤအိၣ်ဝါလီၤသးသးမး ပှၢ်ဒ်သိးဒီး ဖးသးအၢတဂၤဒုး ဟဲ တသ့ဘၣ် တသ့ဘၣ် တဲဝဲလၢကိးမုၢ်ခီၣ်ထံးခါဒီး နမၤအၢမၤသီတၢ်, နမၤအၢမၤသီတၢ်ဒီး ခဲအံၤနကအိၣ်က့ၤလီၤသးဒုးသ့ဝဲဒၣ်, မ့ၢ်အိၣ်က့ၤလီၤသးဒုး ပျဲက့ၤသးလီၢ်, သးကထီၣ်က့ၤသးလီၢ်လီၤ တဲဝဲ, ဘၣ်ဃးလၢစီၤပၤတဂၤဒုး သးကထီၣ်က့ၤအလီၢ် ဒ်သိးနီၢ်ဖးပှၢ်ဖိပၢ်အီၤဒီး အၢယၤ, မ့ၢ်ထဲးဘၣ်တၢ်ဘၣ်တနၤဒုး နထီၣ်သ့, တမ့ၢ်တထဲးဘၣ်တၢ်ဘၣ်နၤဘၣ်ဒုး နထီၣ်တသ့ဘၣ်. တၢ်လၢတၢ်ခဲလၢာ်န့ၣ် ဘၣ်ကွၢ်လၢပှၤဒူဖိတဝီဖိ ခဲလၢာ်တၢ်ဃုယွ့မး တဲဝဲ. ဟ့, တၢ်န့ၣ်တသ့ဘၣ်, သးသးဒီးသးကစၢ်လီၤ, သးမိၣ်သးထီၣ်ဖဲသးမၤဘၣ်သး, ခဲန့ၣ်အိၣ်လၢသးစုပူၤလီၤ တဲဝဲ. ပှၤဝဲအံၤန့ၣ် ဖးသးက့ၣ် တဲဝဲဒၣ် သးကမၤလၢပြးလီၤ. ဖးသးက့ၣ်မ့ၢ်ဝံၤဒုး ဖးသးက့ၣ်ဒၣ်သးမူမ့ၢ်လီၤမၢ်ဒုး ဘၣ်ဃးလၢတၢ်လီၢ်ဝဲဒုး သးကပၢသးကပြး ဒ်သိးဒီးနီၢ်ဖးပှၢ်ဖိပၢ်န့ၣ်တဲအီၤ, မ့ၢ်ထဲးဘၣ်တၢ်ဘၣ်တနၤဃီဒုး နထီၣ်သ့, နမ့ၢ်ထီၣ်သနာ်က့လိၤလိၤ နကထီၣ်ဒီး နဘၣ်စးထံကီၢ်ထံလၢဒူဖိတဝီဖိတၢ်ခဲလၢာ် နကဘၣ်ယွ့ဒၣ်ဝဲဒၣ်က့နီၤ, ပှၤဒူဖိတဝီဖိမ့ၢ်စဲးဃီဒီး နကဘၣ်ကဲနီၤ တၢ်ခဲလၢာ်န့ၣ် တသ့ဘၣ် ကန့ၣ်တသ့ဘၣ် တဲဝဲ, အခဲအံၤန့ၣ် သးကဘၣ်ပၢလီၤ, သ့, ဒ်သိးဒီးနီၢ်ဖးပှၢ်ဖိပၢ်န့ၣ်တဲအီၤသ့ ဒ်သိးဒီးဖးသးက့ၣ်န့ၣ်တဲအီၤ, တနၤမ့ၢ်က့ၤဒုးလဲၤပူၤကွံာ်လၢညါ, သးတဲဘၣ်နၤက့, အခဲအံၤနကပၢဘၣ်သး နကပြးဘၣ်သးဒုး နပၢသ့, သးကဟ့ၣ်နၤလၢတၢ်ခွဲးတၢ်ယာ် မ့ၢ်ဝဲသးတၢ်ဝဲဒၣ်ဒုး, သးပၢတသ့ဘၣ် တၢ်လီၢ်ဝဲဒုး တၢ်ပှၤအါဒံအါဂၤ, ပှၤထးခိၣ်အါဆူကီၢ်ပူၤအါကျးဒုး သးပၢတန့ၢ်ဘၣ် သးဝဲဒၣ်န့ၣ်, တၢ်ပှၤသ့နီၣ်မ့ၢ်သးကဘၣ်နီၣ်မ့ၢ်သးန့ၣ်အိၣ် မ့ၢ်တဂၤလဲၣ်လၢအသ့အဘၣ်န့ၣ် တဲဝဲ သးမိၣ်သးထံၣ်, တဘျီန့ၣ် ပှၢ်ဝဲထီဒါသ့ၣ်နၤ, ထီဒါသ့ၣ်နၤလီၤဒီး, ပှၢ်တၢ်သကိးန့ၣ် အိၣ်ညီတဘျုးဂၤယဲၢ် တၢ်အိၣ်ညီပှၤညီဂၤလၢဆံယဲၢ်န့ၣ် မ့ၢ်တၢ်မံၤမံၤန့ၣ်, တၢ်လၢတၢ်အၢန့ၣ် ပမ့ၢ်ဘၣ်တဲအီၤလဲၣ် နဟးဃုနသကိးန့ၣ် န့ၢ်ချ့မးနီၤ, တၢ်လၢတၢ်ဂ့ၤန့ၣ် နမ့ၢ်ဟးဃုနသကိးန့ၣ် လိၤလိၤကန့ၢ်တဂၤဂၤန့ၣ် တမီၢ်ဘၣ်နီၤ, မ့မ့ၢ်လၢတၢ်အၢတၢ်သီန့ၣ် နဟးဃုန့ၢ်ချ့မး, ပမ့ၢ်အူပမၢ်ဒီးဒိနီၤ ဒ်သိး နကလဲၤထီၣ်လၢဖၠၣ်ဂ့ၤနီၤ, နကလဲၤထီၣ်လၢဖၠၣ်ဂ့ၤ, နကလဲၤထီၣ်လၢတရီၣ်ဂ့ၤ, ဘၣ်ဂၤလဲၤလၢဖၠၣ်တမုာ်ဘၣ် လဲၤလၢတရီၣ်တမုာ်ဘၣ် နကလဲၤကွဲအီၤန့ၣ်, ပှၢ်ဘၣ်ဂၤန့ၣ် နဘၣ်ကွဲ, နဘၣ်ကလဲၤအီၤ နဘၣ်ဆီ နဘၣ်တဲအီၤလၢတၢ်ဘူၣ်တၢ်ဘါဂ့ၤမးနီၤ ဝဲကန့ၢ်နီၤ, မ့မ့ၢ်လၢတၢ်အၢတၢ်သီခီန့ၣ် တခီတဘျီပအူမၢ်ဒိဒ်သိး ပတမူတကိးနီၤ မ့ၢ်အီက့သ့ၣ်က့, မ့ၢ်အီက့ကသံၣ်ကသ့ၣ်က့နီၤ, မ့ၢ်အီက့ပံၤက့, ပနဟ့ၣ်ဒုးအီၣ်ဒီးသ့ၣ်တခွဲးခံခွဲးအါ, အီၣ်ယၤမးတဖၢခံဖၢ, အီၣ်ပံၤတဖၢခံဖၢ, အဝဲပာ်လၢကျါချ့မးနီၤ တဲအီၤ တၢ်အၢန့ၣ် အဝဲဟဲသးချ့လီၤမ့ၢ်တၢ်ဂ့ၤဒ်နီၤ, ဘျီန့ၣ် ပအူပမၢ်ဒိတၢ်လီၤနီၤ တၢ်လီၢ်န့ၣ်, ဘျီန့ၣ် နီၢ်ဖးပှၢ်ပကပာ်တဲအီၤ မ့ၢ်ကန့ၣ်ဒီးကန့ၣ်ယါ, ကွၢ်လၢနတၢ်ဃုထၢလီၤ. နီၢ်ပှၢ်ပပာ်တဲအီၤဃီဒီး ဝဲကနၣ်တမုာ်ဘၣ်. ဘျီဝဲတုၤမ့ၢ်လၢဝဲထုးအီၤသ့ၣ်နၤလီၤဒီး ဝဲကခးဘျီဒီး, နီၢ်ဖးပှၢ်ပပာ်န့ၣ် ကွၢ်ဝဲဒၣ်ပှၤဒီး ဝဲကိးထီၣ်အပျဲၢ်ဟဲခးကိးဂၤဒဲးဂၤဒူၣ်အံၤ, ခးသံဝဲကိးဂၤဒဲး. နီၢ်ပှၢ်ပပာ်ဒီး တၢ်ဃုထၢဒိၣ်ဘၣ်နီၤ. ဒ်သိးဒီးဝဲထူပှဲၤလီၤတၢ်ဖဲအမဲာ်ညါတဘျၢၣ်န့ၣ် ဝဲကဲထီၣ်ဝဲတၢ်ကြီကဒၢတဘ့ၣ်လၢအဂီၢ်န့ၣ်နီၤ, လၢပှၤကိးဂၤဒဲးအဂီၢ်န့ၣ်မး အိၣ်ဝဲတၢ်လီၢ်န့ၣ် ဒ်သိးဒီးပှၤစၢၢ်လီၤပ့ၣ်ပီၤန့ၣ်နီၤ, ပှၤစၢၢ်လီၤပ့ၣ်ပီၤလီၤ, အိၣ်ဝဲကဝီၤကျီၤ မစိၤဟဲနာ်က့ဒီးတဖျိယဲၢ်ဘၣ်နီၤ, ဟိကငါနာ်က့ ကွၢ်ဟဲ ပစိၤဟဲဝဲနုာ်တကြီယဲၢ်ဘၣ်နီၤ. တဘျီန့ၣ်ဒီးဝဲထူပှဲၤလီၤတၢ်ဝံၤတဂၤန့ၣ် ပှၤဖးသးအၢန့ၣ် ခးမးခး ခးမးခး ခးမးခးဖဲန့ၣ်နီၤ, ခးတပှၢ်တၢၢ်န့ၣ် ဘၣ်ဝဲတၢ်ကြီကဒၢဖဲန့ၣ် သီၣ်ဝဲကျိကျါ ကျိကျါ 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 ထံၣ်ဝဲဂီၤဂီၤဂီၤနီၤ. ပှၤတပျၢ်ဖိလီၤန့ၣ် ဟဲ ပျၢ်ဖိသ့ၣ်ဘီၣ်သ့ၣ်မတၤတဲဝဲ, တၢ်လၢဖးသးအၢန့ၣ် ဝဲကဲဝဲဒၣ် အလူၢ်ဖံၣ်ယဲၢ်လီၤနီၤ, ကဲဝဲအခိၣ်တဂၤယဲၢ်လီၤ. တဘျီန့ၣ် တဲဝဲပတုာ်ကဲ ခဲအံၤဒုးသးကမၤလၢတၢ်အူသးပှၤလၢဒိၣ်လီၤ. တဘျီန့ၣ် အဝဲရိထီၣ်ဝဲဒၣ်တၢ်အူသးပှၤလၢဒိၣ်န့ၣ်နီၤ. အဝဲရိတၢ်အူသးပှၤလၢဒိၣ်လီၤဒီး ပှၤဒ်သိးဒီး နီၢ်ဖီပှၢ်ပူၤပာ်ဘျီဒီး ကွၢ်ဝဲဒၣ်ဒီး ပှၤဝဲဒီး ကြီယၤဒီးကြီတန့ၢ်လၢၤဘၣ်. အဝဲထုးထီၣ်ဝဲတၢ်အူသးပှၤလၢဒိၣ်တကရၢလံဒီး ထုးထီၣ်တၢ်အူသးပှၤလၢဒိၣ်တကရၢလီၤဒီး နီၢ်ဖီပှၢ်ပူၤန့ၣ် ဝဲထူပှဲၤလီၤ တၢ်လၢအပၢ်တၢ်ထူပှဲၤထံမဲာ်ညါဒီးတကဲးဒီး ထူပှဲၤလီၤန့ၣ် အဝဲလီၤမၢ်ညီနီၤ. လီၤမၢ်ဝဲခဲလၢာ်ပျီ ဒ်သိးဒီးအဝဲမၤကဒၢကမဲာ်သးနီၤ. ပှၤဖးသးအၢန့ၣ် ကွၢ်လီၤဝဲဒၣ် ကခးဒီးပှၤလိၣ်လဲၤဖဲလီၤ. ဟဲ ပျဲသ့ၣ်ဘီၣ်သ့ၣ်ခး ခးဖဲအလီၢ်န့ၣ်လီၤ. တဲကီး မၤကဒၢ မၤကဒၢသးတၢ်လီၤ. မ့ၢ်လၢတၢ်စံၣ်ဘၣ် စံၣ်ဝဲတချုးဘၣ် သးသ့ၣ်ညါလံ. ဘျီန့ၣ် ဖးသးအၢန့ၣ် ခးမးခး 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 တပျၢ်ဘျီန့ၣ် အူထီၣ်ကဲထီၣ်လၢာ်ကၠီၣ်တဘၣ်ခါ ပကအိၣ်လီၢ်တၢ်နီၤ. ပှၤအူထီၣ်လၢာ်ကၠီၣ်ဘျီဒီး ပမ့ၢ်ဘၣ်တဲလဲၣ် နီၢ်ဖီပှၢ်ပူၤဒီးအပၢ်ဒီးဝံ ဒီးဝံမီၣ်တဂၤဒီး ဖးသးက့ၣ်တဂၤ အိၣ်ဒီဒူၣ်ညါကဲတၢ်တၢ်လိၣ်န့ၣ်နီၤ. တဘျီန့ၣ် ပှၤတဲလိာ်သးပှၢ်ဂၤဝဲဒီး မၤယၤဒီးပိၢ်တဘၣ်ဘၣ် ပဘၣ်ပျီလီၢ်လီၤ. ဘျီန့ၣ် ဝဲပျီကဒၢသးဝဲဃဲ ဝဲက့ၤကဒါလၢအသီတလိၣ်နီၤ. ဘျီန့ၣ် ဝဲပျီသးလၢအယံၤအီၣ်ကဲးလီၤဝဲပှၤ ဝဲတဲ ဒ်သိးဒီး ဖးသးက့ၣ်နီၤ ဝဲတဲဒီးဖးသးအၢန့ၣ် တမ့ၢ်ဘၣ်ဖးသးအၢ တဲနၤတဂၤအံၤ နသူၣ်ဘၣ်နသးအၢမးတဘၢ ဘၣ်ယၤန့ၣ် ယအိၣ်ဂ့ၤလီၤယသးလံ တဲဝဲဒၣ်. တဘျီညါခဲဒုး နသူၣ်မ့ၢ်အၢသးမ့ၢ်အၢယၤဒုး သးဝဲဒီးသးကအၢထီၣ်ဒီးက့ၢ်လီၤ တဲဝဲ. နီၢ်ဖီပှၢ်ပူၤအပၢ်န့ၣ်တဲအီၤ တမ့ၢ်ဘၣ်ဒိၣ်ဖု မၤကန့ၣ်တဂ့ၤ, တၢ်လၢတၢ်အၢန့ၣ် ပမၤဘၣ်ညီလီၤ, ပဘၣ်မၤကဒါတၢ်ဂ့ၤလီၤ. ဟဲ တလိၣ်ဘၣ် ဒိၣ်ဖုတဲဝဲ, ပှၤဝဲဒုး သးမ့ၢ်တမၤဆၢဘၣ်ဒုး တဂ့ၤလၢသးဂီၢ်ဘၣ်. တဘျီညါခဲန့ၣ် အဝဲဝီဃီနၤ ထုးထီၣ်တကိးယၤ ထုးထီၣ်တကိးနၤ အူလီၤတၢ်အူယၤ အူလီၤတၢ်အူယၤလီၤနၤ, တၢ်တဂၤလၢသ့ကီးကီးလၢသ့လီၤဒီး, တဘျီညါခဲန့ၣ် နၤသ့ယၤသ့နၤ ပှၤအူလီၤတၢ်အူနၤ ခးလိာ်သးတဂၤန့ၣ် ခးနၤခးယၤခးန့ၣ် ကျိချံကီးကျိချံန့ၣ် တဲဝဲဟဲဘၣ်လိာ်သးတဂၤ ပအိၣ်ဒၣ်ဝဲတၢ်ဘၣ်စၢၤန့ၣ် ကိးထံၣ်ဒဲးအံၤလီၤနၤ. ပှၤမ့မ့ၢ်တၢ်မ့ၢ်ဒီးဘၣ်ဒီးတကိးလၢထဲသိးအံၤလီၤနၤ. အဘျီန့ၣ် နၤခးယၤခး, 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 ပမ့ၢ်ဘၣ်တဲလၢ နီၢ်ဖီပှၢ်ပူၤဒီးအပၢ်ဒီးဖါဆီဒံၣ်ဒီး အပၢ်ဆံးဃီဒီးကွၢ်ဝဲဒၣ်ယၤန့ၣ်န့ၣ်နီၤ. ကွၢ်ကွၢ်ကွၢ်ဝဲဒၣ်ပှၢ်ဂၤဒူၣ်န့ၣ် ဘၣ်ဃးဒီးဝံမီၣ်ဃီဒီး တၢ်ပျၢထီၣ်သးအံၤလီၤနၤ, တၢ်ပျၢ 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 တၢ်ပျၢဒီးဖးသးတဒူၣ်န့ၣ်, ဒီးဖးသးက့ၣ်ဒီးဝံမီၣ် ခံဂၤသၢဂၤန့ၣ်နီၤ တၢ်ပျၢ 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 ပှၤဘၣ်ဒီးအိၣ်ညီလၢနၣ်ရံၣ်ယဲန့ၣ်နီၤ. တၢ်ပျၢတၢ်ပျၢတၢ်ကျါန့ၣ် တဂၤလၢကျိချံလၢာ်ပျီနီၤ. တဂၤလၢကျိချံလၢာ်ပျီဘျီဒုး ပှၤထုးထီၣ်ဒီးလၢ တဂၤလၢတကိးလဲၤလဲၤလီၤနီၤ, ထုးထီၣ်ယိၤအီၣ်ကၠိလၢတၢ်ဖးဖီန့ၣ်နီၤ. ရိးထီၣ်ဝဲဒၣ်တၢ်အူတၢ်ပီန့ၣ် ဘၣ်ဃးလၢအ့ကွဲးမတၤကွဲးဒုး ဟဲလီၤကပြုၢ်ပာ်နီၤ. ဘျီညါခဲန့ၣ် ယိၤအီၣ်ကၠိလၢဝဲတဂၤန့ၣ် ဝဲတဂၤန့ၣ် ပလဲၤပီပူ ပလဲၤဝဲဒ်သိးဒီးမ့ၣ်အူလၢဖးဒိၣ်န့ၣ်နီၤ ပအိၣ်ဘိဘိန့ၣ် ပှၤဘၣ်သ့ၣ်သ့ၣ်တဲာ် ဘၣ်သ့ၣ်သ့ၣ်ကဲထီၣ်လီၤနီၤ, ဘၣ်ဟီၣ်ခိၣ်ဟီၣ်ခိၣ်ကိးဃၢၤလီၤ ဘၣ်လၢလၢတဲဖးလီၤနီၤ. ပှၤဝဲတကိးတၢ်ကျါန့ၣ် ဆူၣ်မးနီၤ. ဝဲသိတကိးတၢ်ကျါန့ၣ် ပှၤန့ၢ်တကိးလၢအၢသီလဲၤလဲၤလီၤနီၤ. တဘျီန့ၣ် ပှၤတပျၢထီၣ်လၢတကိးလၢတလိၣ်ကျိတလိၣ်လၢဝၣ်လၢၤဘၣ်ဝဲန့ၣ်, တပျၢထီၣ်လၢစုခိၣ်တၢ်လဲၤလဲၤလီၤ. စုခိၣ်တၢ်န့ၣ် တမ့ၢ်ထိတုၤလီၤသးဘၣ်နီၤ, ထိလၢတကိးန့ၣ် မ့ၢ်ပလဲၤမ့ၢ်တချုးဘၣ်ဂၤန့ၣ် ဘၣ်လီၤသးလီၤနီၤ. ပှၤထိ နၤထိ ယၤထိ နၤထိ ယၤထိ နၤထိ ယၤထိ ပှၤ တပျၢ်ဖိလီၤဒ်သိးဒီး နီၢ်ဖီပှၢ်ပူၤန့ၣ် ပၢ်တဲတမ့ၢ်ဘၣ်, ဒိၣ်ဖုသ့ၣ်ကဲလံ ပှဲၤန့ၣ်န့ၣ်, သုတၢ်န့ၣ် ဘၣ်ဒိဘၣ်ထံးလၢာ်လံ, အိၣ်တီလၢ ဒိၣ်ဖုဖးသးအၢတဂၤဒီး အပျဲၢ်ဒီးသံလၢာ် လံအိၣ်တီနီၢ်ကစၢ်တဂၤလီၤ. ဒီးဒိၣ်ဖုဒီးလၢတဂၤ လၢဖးသးက့ၣ်ဒီးအိၣ်တီဝံမီၣ်ခံဂၤလီၤ. သုမ့ၢ်မၤတ့ၢ်တ့ၢ်ဒုး သုကစၢ်သ့ၣ်ကဘၣ်ဒိလီၤ, ယဲနမၤပှၤစၢၤပှဲၤအံၤကဲလံ. ယကွၢ်ဒုးခံဂၤတဂၤဒုး ဘၣ်ဃးလၢ ဒိၣ်ဖုဖးသးအၢဂၤဒုး ယဲယဲဒုး ဘၣ်ဒီး အသးမူဒုးကလီၤကၢ်လီၤ ကဟးထီၣ်ဂ့ၤဖဲအံၤလီၤ. ဟဲ ဒ်သိးဒီးဖးသးအၢဂၤဒုး ဟဲ တလိၣ်ဘၣ်ဝဲဒၣ်ရဲၣ်အံၤ လီၤမၢ်ဒၣ်ဝဲတလိၣ်ဘၣ်ပသးတမူအံၤ, မ့ၢ်လီၤမၢ်နက့လၢ ပတၢ်မုၢ်လၢ်တၢ်တိာ်ပာ်အဂီၢ်န့ၣ် မ့ၢ်လၢပှဲၤန့ၣ်ကဲလံ. ဟ့ ဒ်သိးဒီးဖးသးက့ၣ်အီၤန့ၣ် ဟ့ လိၣ်ဝဲလဲၣ်နၤ, ဒိၣ်ဖုနမ့ၢ်ဘူၣ်ဒၣ်နဘၢဝဲန့ၣ် ဘူးဝဲသု တဲဝဲဒုးပိာ်ခွါဒီး အဘျီညါခဲန့ၣ် ထုးထီၣ်နၤတဂၤလၢတၢ်အူတၢ်ပီလၢဖးဒိၣ်လၢနီၤ အိၣ်လီၤကိးလီၤဒီးနီၤ ခိၣ်ကဲထီၣ်အီၤ, ပီၢ် ဒ်သိးဒီးနီၢ်ဖီပှၢ်ပူၤဒီးပၢ်တဖှဲးန့ၣ်ဃီဒီး ကွၢ်ဝဲဒၣ်န့ၣ် ခွါအီၣ်ခိၣ်အီၣ်ယဲလီၤနၤ, ကွၢ်ကွၢ်အ့ၣ်, တၢ်အံၤဒီးနီၢ်ဖီပှၢ်ပူၤ ပၢ်ဒီးနီၢ်ဖီပှၢ်ပူၤနီၤ, အဝဲကွၢ်လီၤဝဲဒၣ်ဒီး ဘၣ်ဃးဒီးပှၤခံဂၤဒီး ယမ့ၢ်တပြဲဘၣ်ဒီး ဘၣ်ဒီးတၢ်ဖံးတၢ်မၤဒီးဝံၤတသ့ဘၣ်. နီၢ်ဖီပှၢ်ပူၤဒီးပၢ်န့ၣ်, ကဲပၢ်တဲဝဲဒၣ် နကဲလၢယပၢ်ဝဲ နပြဲအီၤတထံၣ်ဧါ ဒ်သိးဒီးနီၢ်ဖီပှၢ်ပူၤပၢ်န့ၣ် အူလီၤဝဲဒၣ်တၢ်အူတၢ်ပီန့ၣ်, အူလီၤဝဲဒၣ်တၢ်အူတၢ်ပီန့ၣ် အဝဲကိးလီၤဝဲဒၣ်ဖဲပှၤခံဒူၣ်န့ၣ်အဘၢၣ်စၢၤန့ၣ်နီၤ, ပှၤခံဒူၣ်န့ၣ်အဘၢၣ်စၢၤန့ၣ် ကိးလီၤဝဲဒၣ်ပိၢ်ဖးထီၣ်န့ၣ်ဃီန့ၣ်, ပိၢ်ဖးထီၣ်ဃီန့ၣ် ဒ်သိးဒီးဖါသးက့ၣ်အီၤဒီးဖျိး ဒ်သိးဒီးဖါသးအၢအီၤဒီးဖျိး, ဖါသးအၢတဂၤဒီးဝဲဖျိးက့ၤဝဲတဂၤဒီးတၢ်အိၣ်တီၢ်တဂၤနီၤ, ဒ်သိးဒီးဖါသးက့ၣ်ဒီးဝံမီၢ်ဒီးဝဲဖျိးဝဲဒၣ်ခံဂၤန့ၣ် မိၢ်လိၣ်ကိးနီၤ နဖျိးယဖျိးလၢနမူသးပ့ၤနီၣ်ဝဲသးတပျၢ်နီၤ, တုၤမ့ၢ်လၢသးပ့ၤနီၣ်သးဖဲန့ၣ်တပျၢ်ဘျီဒုးပှၤ, ဝဲမ့ၢ်ဘၣ်တဲလၢနီၤ တပျၢ်ဖိလီၤဒုး, ဝဲနီၣ်ထီၣ်ဝဲဒၣ်သးနီၤ, နီၣ်ထီၣ်ဝဲဒၣ်သးဘျီဒုးဟ မတၤဒုလီၤတၢ်တခါအံၤနီၤ, ဒ်သိးဒီးဖါသးအၢတဂၤဃီဒုးနီၣ်သး မဒုလီၤတၢ်တခါအံၤ ပှၤတဂၤမ့ၢ်အတကိးဆူၣ်တဂၤလံနီၤ, ပှၤဆိကမိၣ်လီၤသး, ဒ်သိးဒီးဖါသးက့ၣ်အီၤဒီးဆိကမိၣ်သး အ့ ပှၤတဂၤမ့ၢ်အတကိးဆူၣ်တဂၤလံ အိၣ်သ့ခံထံဘိဖဲလဲၣ်နီၤ, ပှၤဘျီညါခဲန့ၣ် နဟိးထီၣ်ယၤဟိးထီၣ်ထံၣ်လိာ်သးဒ်ကဝဲဆိကမိၣ်လၢ ဖါသးအၢမၤဒၢၣ်အီၤနီၤ, ဖါသးအၢကဝဲဆိကမိၣ်လၢဖါသးက့ၣ်မၤဒၢၣ်အီၤ, ဘျီနဟိးအီၣ်နၤစံၣ်ယၤစံၣ်ဝဲန့ၣ်နီၤ နစံၣ်ယၤစံၣ်လီၤဒုးပှၤ, ဒ်သိးဒီးနီၢ်ဖီပှၢ်ပူၤဒီးပၢ်အီၤဒုးပှၤ, ဆၢဝဲဒၣ်ပှၤခံဂၤန့ၣ်နီၤ, ဘၣ်ဃးလၢပှၤခံဒူၣ်န့ၣ်စံၣ်လီၤဒုး, ပှၤခံဒူၣ်န့ၣ်စံၣ်လီၤဒုး ပှၤဝဲဆိကမိၣ်ဝဲကလဲၣ်နၤ, တၢ်အံၤ ဘၣ်ဃးဒီးဒုးနီၢ်ဖီပှၢ်ပူၤဒီးပၢ်ဒီးတၢ်မၤဝဲအံၤဒုး, ပှၤဝဲဒုးကဘၣ်မၤပှၤကၠိကၠိဒီး မ့ၢ်မၤပှၤဘၣ်ဒီး ပှၤဝဲကဟ့ၣ်ကူၣ်ဟ့ၣ်ကၢ်ဝဲဒၣ်ဖါသးအၢအသး, ဝဲတဲဝဲသးဒီးဝံမီၢ်နီၤ ဖါသးက့ၣ်န့ၣ် တဲသးဒီးဝံမီၢ် ပှၤဝဲန့ၣ်ဘၣ်လဲၤဟ့ၣ်မၤစၢၤ ဖါသးအၢဒီးဟီ အကွၢ်ပှၤနမၢဝဲပှၤန့ၣ် တၢ်ကမဲာ်တဝဲလၢညါအိၣ်လံ, ဒီးကွၢ်ပှၤနမၢဝဲဒီးဘၣ်ဃးကဟ့ၣ်မၤစၢၤပှၤတဂၤန့ၣ်လီၤ. ဘျီညါခဲန့ၣ်ဒ်သိးလၢဖါသးအၢဃီဒီး ဝဲဆိကမိၣ်ကန့ၣ်ကန့ၣ်လီၤနီၤ, ပှၤဘၣ်ဃးလၢပှၤတဒူၣ်န့ၣ်ဒုး ဝဲကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ဖါသးက့ၣ်ဒီး မ့ၢ်တဟ့ၣ်ဂံၢ်ဟ့ၣ်ဘါဖါသးက့ၣ်ဘၣ်ဒီး ဖါသးက့ၣ်ဒီးအစိကမီၤဒီး ကဆူၣ်နမီၢ်န့ၣ်ဒုးတမ့ၢ်ဘၣ်. ဘျီန့ၣ် ဝဲပဲာ်အၢပဲာ်သီဒီးဝဲလၢ နီၢ်ဖီပှၢ်ပူၤဒီးပၢ်န့ၣ်နီၤ. ဘျီညါခဲန့ၣ် ဝံမီၢ်ဒီး ထံၣ်ညါခဲန့ၣ်ဒုး ပှၤ ဝဲအိၣ်က့ၤဒီးသးတကၠိၢ်ဖိလီၤဒီး ပှၤမၤမၤဂ့ၤသးလံကဲ, ဘၣ်ဃးဒီးနီၢ်ဖီပှၢ်ပူၤဒီးပၢ်ပှၤတဒူၣ်န့ၣ်ဒုး ပကဘၣ်လူၤစ့ဝံၤလီၤတဲဝဲ, ဘၣ်ဃးလၢဖါသးအၢဃီဒီး ဘၣ်ဃးဒီးလၢပှၤတဖှဲးန့ၣ် ဘၣ်စ့ဝံၤလီၤဝဲဒီး ဘၣ်စ့ဝံၤလီၤ. ဝဲက့ၤအိၣ်ဘျါလီၤဝဲသး တနွံတနွံဘျဲၣ်ဧါနီၤ. ပမ့ၢ်ဘၣ်တဲယၤလဲၣ် ဒ်သိးဒီးနီၢ်ဖီပှၢ်ပူၤဒီးပၢ်အီၤဒီး တပာ်ဒ့ၣ်ပာ်ညၣ်ဘၣ်နီၤ, တပာ်ဒ့ၣ်ပာ်ညၣ်အီၤဘျီဒီး ဆိကမိၣ်ဝဲလၢတဘၣ်တၢ်နီတမံၤဘၣ်နီၤ, တၢ်ပသိၣ်က့ၤသိၣ်ဝါထီၣ်အဝံၤလံ, တၢ်အၢၣ်လီၤတၢ်ကမၣ်မတၤမူမူနီၢ်နီၢ်လံဒီးနီၤ. နီၢ်ဖီပှၢ်ပူၤပၢ်လီၤဒီးက့ၤအိၣ်ဒီးဝဲလၢကစၢၢ်ကျါဒီးလၢအလီၢ်လၢ အတကွံကျိာ်နီၤ, အတကွံကျိာ် အတခီကျိာ် အပနွဲၢ်ကျိာ်န့ၣ် နာ်က့က့ၤအိၣ်နာ်က့ဒီး ဘၣ်ဃးလၢအတတ့ဒီးတယီၤဘၣ်နီၤ, အတတ့ဒီးတယီၤဘၣ် ဝဲကရၢဃာ်တံၢ်ဝဲဒၣ်န့ၣ် ဝဲပာ်လီၤဝဲဒၣ်ဒ်သိးဒီးတၢ်ကြီကဒၢ မ့မ့ၢ်တၢ်မံၤ တၢ်ကြီကဒၢကျိချံကျိသၣ် တၢ်လဲၤတၢ်က့ၤမနုၤဒ်သိးကမ့ၢ်လဲၤကမဲာ်ကမၣ်မနုၤနီၤ. ဘျီန့ၣ်ဝဲက့ၤအိၣ်ဝဲဒၣ်လၢန့ၣ်နီၤ, အိၣ်ဝဲဒၣ်ဒီး နီၢ်ဖီပှၢ်ပူၤတဂၤဒီးအပၢ်တဂၤဒီးအပၢ်ဆံးတဂၤဒီးဖါဆီဒံၣ်တဂၤနီၤ, အိၣ်ဝဲဒၣ်လွံၢ်ဂၤန့ၣ်နီၤ. အိၣ်ဝဲဒၣ်လွံၢ်ဂၤန့ၣ် က့ၤအိၣ်ဝဲဒၣ်တယံာ်တမီၢ်လဲၣ်နီၤ, ဒ်သိးဒီး ပမ့ၢ်ဘၣ်တဲ ဝံမီၢ်ဒီးဖါသးက့ၣ်န့ၣ်ခီဒီး ပှၤ ဝဲအိၣ်ဘှံးဝဲဒၣ်မ့ၢ်တၢ်မံၤအသီလါဆံလီၤဒီး အဂံၢ်အဘါ အအီဒီးတၢ်အူတၢ်ပီမနုၤဒီး အဂံၢ်အဘါဒီး ဟဲဘၣ်လီၢ်ဘၣ်စးမူနီၢ်လံနီၤ. ဟဲဘၣ်လီၢ်ဘၣ်စးမူနီၢ်လီၤဒီး ပမ့ၢ်ဘၣ်တဲဒီးလၢ ဖါသးအၢဒီးတပၤနီၤ, ဖါသးအၢတပၤန့ၣ်ဒုး အဝဲက့ၤအိၣ်ဘှံးဒီးသီ 10 10 ဘျဲၣ်လီၤဒီး ဝဲဂံၢ်ဘါအိၣ်ထီၣ်ဒီးမူမူနီၢ်နီၢ်ဒီးလံနီၤ. ဝဲဂံၢ်ဘါအိၣ်ဒီးမူမူနီၢ်နီၢ်ဒီး ဝဲဟးဝဲဒီးဝဲဟးလၢန့ၢ်ပှၤန့ၢ်ဒီးလံနီၤ, ဘၣ်ဃးလၢအတမူတကိးဒီးန့ၢ်ဒီးလံ အဂၤ 10 နီၤ. တၢ်လၢတၢ်အၢတၢ်သီန့ၣ် ဟးဃုန့ၢ်န့ၢ်ချ့လီၤနီၤ, ယတဲဝဲန့ၣ် ယတဲပျးဒီးအဒိသးလီၤနီၤ. ပှၤဝဲဟးဖှဲးဆံ ဟးဖှဲးဆံဒၣ်ဝဲဒၣ်န့ၢ်ဒီးလံ အဂၤ 10 နီၤ. န့ၢ်အဂၤ 10 ဒီး ပှၤဝဲတဲဝဲဒၣ်ဘၣ်ဃးဒီးလၢ ပှၤတဒူၣ်န့ၣ်ဒုး တသးတသ့ၣ်ညါအမံၤသၣ်ဒံးဘၣ်နီၤ. တနၤမ့ၢ်က့ၤဒုး ကဘၣ်အိၣ်တၢ်လီၢ်ဒုးတယံၤဘၣ်, ပှၤဘၣ်လူလီၤ, ပှၤမၤသကိးဒီးဖးသးက့ၣ်န့ၣ်လီၤ တဲဝဲတၢ်သ့ၣ်ညါ. ဘၣ်ဃးဒီးလၢဖးသးက့ၣ်ဒီး ဝံမီၢ်ဃီဒီး အဝဲတဲဝဲ, ပှၤဘၣ်ဃးလၢနီၢ်ဖီပှၢ်ပူၤဒီး ကဘၣ်မၤသကိးဒီးဖးသးအၢန့ၣ်လီၤ. တၢ်သ့ၣ်ညါလံဝဲ တဲလီၤသးဒီးဝံမီၢ်ခံဂၤန့ၣ် ကဲ ပကဘၣ်လူလီၤလီၤ. ပမ့ၢ်တလူဘၣ်ဒီး ပတၢ်မၤဒုးတရှဲဘၣ်. တဘျီန့ၣ် ပှၤဝဲလူဒီးလံ, နီၢ်ဖီပှၢ်ဝဲလူဒီးနီၢ်ဖီပှၢ်ပူၤဒီးပာ်ဒီးလံ, ဘၣ်ဃးလၢဝံမီၢ်ဒီးဖးသးက့ၣ်န့ၣ်နီၤ. ဝံမီၢ်ဒီးတထံၣ်ညါခဲဒုး ပှၤအၢထီၣ်က့ၤတပှၢ်ပှၢ်ယဲလီၤ. အဝဲဘၣ်ဒိဝဲတဝီဘျီဒီး ဒီးပှၤမၤဒၢၣ်ပယီၤတဝီ, ဝဲအၢထီၣ်လံနီၤ, ဝဲအၢဘျီဒီး တဒွးတၢ်တကါတၢ်လၢၤဘၣ်, ကစၢ်ဟးမုၢ်သူယၤန့ၣ်လီၤနီၤ. မ့ၢ်ဒွးဒၣ်န့ၣ် လၢတၢ်ဆၢကတီၢ်ဒံးဒွးဝဲဒၣ်. တဘျီန့ၣ် နီၢ်ကစၢ်လဲၤလီၤ, ဘျီကစၢ်လဲၤ နီၢ်ကစၢ်ဟးဃုလီၤ, ဟးဃု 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 အါ တဲကဘၣ်အိၣ်လၢအလီၢ်န့ၣ်လီၤ. အလဲၤဃုလၢအလီၢ်ဒၣ် ပှၢ်ဝံမီၢ်န့ၣ်လဲၤလံ, ဒီးဖးသးက့ၣ်ခံဂၤန့ၣ် လဲၤ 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 တုၤဝဲလၢ ဘၣ်ဃးလၢနီၢ်ဖီပှၢ်ပူၤအိၣ်တၢ်လီၢ်ဖဲ လ့ခီၣ်ထံးတကွံကျိာ်တခီကျိာ်ပနွဲၢ်ကျိာ်နီၤ, ဘၣ်ဃးဒီးတကွံကျိာ်တခီကျိာ်ပနွဲၢ်ကျိာ်လီၤဂာ် တၢ်တၢ်အီၣ်တၢ်အီအိၣ်လၢလၢပှဲၤပှဲၤလီၤနီၤ. ပှၢ်ဒ်သိးဒီးဖးသးက့ၣ်န့ၣ် လဲၤတကီၢ်န့ၣ် သ့ၣ်ညါဝဲလဲၤတကီၢ်နီၤ, လဲၤတုၤလီၤဒုးတၢ်လီၢ်ဝဲဒုး ပှၤအကစၢ်အိၣ်ဖဲအံၤလီၤ သ့ၣ်ညါလံ. ကလဲၤဒုးလဲၤတသ့ဘၣ်, ကလဲၤဒုးလဲၤတသ့ဘၣ်, ကဘၣ်လဲၤလဲၤတၢ် အဝဲတဲသးဒီးဝံမီၢ်ခံဂၤန့ၣ်, ကဲဝံမီၢ်တဲဝဲ ခါဒုးအကစၢ်ဒုးကဘၣ်အိၣ်ဖဲအံၤ တၢ်ကြီကဒၢဒုးပသ့ၣ်ညါလံ, နလဲၤဂီၤတကီၢ်န့ၣ်သ့ၣ်ညါလီၤတဲဝဲ, တၢ်လီၢ်န့ၣ် အမၤသးန့ၣ် ဘၣ်နသူၣ်နသးန့ၣ်ကွၢ်တကီၢ်လီၤ, တၢ်သ့ၣ်ညါကဘၣ်ဖဲအံၤ. ဒ်သိးဒီးဝံမီၢ်န့ၣ် ပှၢ် တယာ်ထံ တယာ်ထံအတပျၢ်ဘျီဒုး တယာ်ထံအတပျၢ်ဘျီဒုး ပှၢ် ဝဲဒုးပကလဲၤကလီကလးဒုးလဲၤတသ့ဘၣ် တဲဝဲဒၣ်, ပလဲၤကလီကလးဒုးလဲၤတသ့ဘၣ်ဘျီဒုး ပှၤဝဲဒုးပကဘၣ်တရံး ဟးတရံးဝဲဒၣ်န့ၣ်, တၢ်ဒ်သိးဒီး ဂၢၤဝဲဝးဝးဘျီဒုး ဒ်သိးပှၤကွၢ်ကွဲၤကသးလီၤဒုးအိၣ်ဝဲဒ်သိးဒီးပှၤစၢၢ်လီၤပ့ၢ်ပီၤန့ၣ်, ဝးဝးလီၤဒုးပှၤကစၢ်ဝဲတၢ်ကံၢ်ပူၤန့ၣ် တၢ်ကြီကဒၢဒၣ် ပမ့ၢ်ဘၣ်တဲအီၤလၢဖးသးအၢတဂၤဃီဒုး အဝဲဟဲဒီးလံနၤ, ဟဲလူၤပိာ်ကၠိၣ်ဝဲဒၣ် ဖးသးက့ၣ်န့ၣ်နီၤ လၢအတၢ်လီၢ်န့ၣ် လၢအဟံၣ်အဃီန့ၣ်ဒုး ဟဲပိာ်ကၠိၣ်တအိၣ်အလီၤဒုး ပှၤစးခီၣ်ပှၤညီန့ၣ် စးခီၣ်ပှၤညီအဂၤတဲလဲၤလၢန့ၣ်, ဘျီန့ၣ် ပှၤပျးထီၣ်ဝဲပှၤလီၢ်န့ၣ်နီၤ ပျးထီၣ် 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 ပျးထီၣ်, ပှၢ်တ့တၢ်လၢတဂီၤမုၢ်ထူၣ်လၢမုၢ်ဃ့ၢ်လီၤယဲန့ၣ်နီၤ တုၤဒီးလၢနီၢ်ဖီပှၢ်ပူၤအတၢ်လီၢ်ဒီးလံနီၤ, ပှၢ်တုၤဒီးနီၢ်ဖီပှၢ်ပူၤအတၢ်လီၢ်လီၤဒီး ပှၢ်တၢ်လီၤကမၢလီၤကမၣ်ယဲနၤ, တၢ်ဒ်သိးဒီးသူၣ်ကွၢ်သးကွၢ်အံၤတုၤလီၤဝဲပှၤတီၢ်ထံးန့ၣ်နီၤ, တုၤလီၤဝဲပှၤတီၢ်ထံးလီၤဒီး ပှၢ်တၢ်လိၣ်ဒုး တၢ်အိၣ်တမံၤ, ပှၤဒုၣ်ဒါဒီးကဘၣ်အိၣ်ဖဲအံၤလီၤ. ဝဲနုာ်ဒီးဝဲနုာ်တသ့ဘၣ်, ဝဲနုာ်ထံဃီန့ၣ် ဒ်သိးဒီး တၢ်မၤသူၣ်မၤသးန့ၣ် ဒ်သိးနမိၣ်သးလဲၤ နမိၣ်သးက့ၤလၢၤဘၣ်, မိၣ်သးက့ၤကဒါလီၢ်ခံလဲၤလဲၤ, နလဲၤနလဲၤနမုာ်လၢၤဘၣ်နီၤ, ဒ်သိးဒီးနကၠိကမီၤမ့ၢ်တနၢၤဘၣ်ဒီး နလဲၤတန့ၢ်ဘၣ် တဲဒ်သိးအဖိစၢ်ယၤန့ၣ်နီၤ. တဘျီန့ၣ်အါ, ဝဲဟးတရံးဒီးဝဲတၢ်န့ၣ်နီၤ, ဝဲဟးတရံးတၢ်ဒီး ဒ်သိးဒီးဟးလဲၤန့ၣ် ဝဲတိတဂၢၢ်ဒီးဝဲလိာ်သးဒီး ဖးသးက့ၣ်တဂၤန့ၣ်ဒီး နဝံမီၢ်န့ၣ် ပှၢ်ဒီးလဲၤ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  တိတဂၢၢ်သးဒ်န့ၣ် ထံၣ်လိာ်သးဒ်ဂီၤ, ပှၢ်ကွၢ်ဆၢညါလိာ်သးဒ်ဂီၤနီၤ, ဝဲ ဝဲကမတဂၤလဲၣ်နၤန့ၣ်, ဟဲ, ဒ်သိးဒီး ဘၣ်ဃးဒီးဖးသးက့ၣ်ဒီးဝံမီၢ်ဒီးကးဝဲ နၤန့ၣ်မတဂၤလီၤ, ယၤန့ၣ်လိၣ်ကးတဲဖးသးဧၢ, ဝဲတဂၤဒီးကး ဟ့ ယၤအံၤမတဂၤလီၤန့ၣ် နမိၣ်သးသ့ၣ်ညါ, ဖးသးက့ၣ် ဖးသးက့ၣ် ဖးသးက့ၣ်ဒီးဝံမီၢ်, ဟ့ နၤန့ၣ် နကဲဝံမီၢ်ဒီးဖးသးက့ၣ်န့ၣ် ပှၤတဒူၣ်န့ၣ် ဟ့ၣ်ဂံၢ်ဟ့ၣ်ဘါနၤတမ့ၢ်ဧါ, အၢ နဆိကမိၣ်မးယၤကန့ၣ်ဧါ, တမ့ၢ်ဘၣ် တဲဝဲ, ယၤအံၤ ယကစၢ်ဒီးယကစၢ်လီၤ, လၢနၤဃီဘၣ်ဃးလၢ နီၢ်ဖီပှၢ်ပူၤဒီးပၢ်န့ၣ် ဟ့ၣ်ဂံၢ်ဟ့ၣ်ဘါနၤတမ့ၢ်ဧါ, ဟ့ၣ်ကူၣ်ဟ့ၣ်ကၢ်နၤ မၤစၢၤနၤတမ့ၢ်ဧါ တမ့ၢ်ဘၣ် တဲဝဲ အ့ နၤန့ၣ် ပှၤဟ့ၣ်ကူၣ်ဟ့ၣ်ကၢ်နၤ နတဲပှၤတဟ့ၣ်ကူၣ်ဟ့ၣ်ကၢ်နၤဘၣ် ပှၤတဟ့ၣ် နကၠိနကဘီမ့ၢ်ဝဲလဲၣ်, ဘျီညါခဲန့ၣ် ဝဲတၢ်ပျၢ်လိာ်သးလံနၤ တၢ်ပျၢ်လိာ်သး နၤခါယၤခါ နၤခါယၤခါဒီးဖဲန့ၣ်န့ၣ်နီၤ ခါဒီးဖဲန့ၣ်တပျၢ်န့ၣ် တၢ်ပျၢ်လိာ်သးလၢ တၢ်ပျၢ်လိာ်သးလၢတၢ်ဟူးတၢ်ပီလဲၤလဲၤလီၤနီၤ, တၢ်ပျၢ် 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 တပျၢ်, ပှၢ်နီၢ်ဖီပှၢ်ပူၤဒီးပၢ်ဒီး ဖါဆီဒံၣ်ဒီးအပၢ်ဆံးတဂၤဃီဒီး ကနၣ်ဝဲဒၣ်တၢ်သီၣ်တလိၣ်ဒီး ပှၢ်ဘိၣ်တပှၢ်တၢ်လဲၣ်နီၤ, ဘျီန့ၣ်တၢ် နီၢ်ဖီပှၢ်ပူၤဒီးပၢ်န့ၣ်စံၣ်လီၤလံနီၤ, ကနၣ်ဝဲဒၣ်ဒီးတလိၤညါလၢၤဘၣ် တၢ်သ့ၣ်ညါခဲဒီး ပှၤဝဲလဲၤကွၢ်ကၠူၣ်ဝဲဘၣ်ဃးဒီးလၢပှၤခံဂၤဒီး ဖးသးက့ၣ်ဒီး ဖးသးအၢခံဂၤဒီး တပျၢ်သးဒီးလံ, တပျၢ်လီၤသးဒီးလံ, တပျၢ်, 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 ပှၤတပျၢ်တပျၢ်ဒ်သိးဒီး နီၢ်ပှၤပှၢ်ပူၤအပၢ်န့ၣ်နီၤ, အဝဲလဲၤတဲဝဲဒၣ်တမ့ၢ်ဘၣ်, ဒိၣ်ဖိဒီးသုအ့ၣ်လိာ်သးတဘၢ ပန့ၣ်န့ၣ်တဘျဲဒံးယၤ, သုမၤတၢ်အံၤ သုသိမးလၢတၢ်အူတၢ်ပီလၢဖးဒိၣ်ဖးထီလီၤ တဲဝဲ, တၢ်တကျးအံၤလီၤပျံၤလီၤပျီလၢာ်လံ, သုသိလၢတၢ်အူတၢ်ပီဖးဒိၣ်ဖးထီအံၤ သ့ၣ်သံဝၣ်သံလၢာ်လံ တဲဝဲဒၣ်, ပတုာ်က့ၤသုတၢ်ဖံးတၢ်မၤတကျးန့ၣ် ဒီးသုကအိၣ်ဃူအိၣ်ဖိးက့ၤဘၣ်လဲၣ် သုတသ့ၣ်ညါတၢ်ဃူတၢ်ဖိး သုတသ့ၣ်ညါတၢ်ဘူၣ်တၢ်ဘါဘၣ်လဲၣ် တဲသုအိၣ်ဃူအိၣ်ဖိးက့ၤသု, အဟ့ တဲဝဲ နဟ့ၣ်ကူၣ်ဟ့ၣ်ကၢ်လၢပှၤတဂၤန့ၣ် နဟ့ၣ်ထီၣ်တၢ်စိတၢ်ကမီၤဝံၤ နဟဲက့ၤတဲယၤန့ၣ်ဧါ. ဖးသးမုာ်န့ၣ် ဖးသးအၢန့ၣ်တဲအီၤနီၤ, အဟ့ ဖးသးက့ၣ်တဲအီၤ နဟ့ၣ်ကူၣ်ဟ့ၣ်ပၢ်လၢ ဖးသးအၢဃီ နမၤကယၤန့ၣ်မ့ၢ်ဧါ, အခီၣ်ထံးခါ, တမ့ၢ်ဘၣ် ဒိၣ်ဖု တမၤန့ၢ်ဘၣ် ယၤန့ၣ် ယတမၤန့ၢ်ဘၣ်, တဘျီန့ၣ် ဟ့ၣ်နၤ နမၤတၢ်, မၤကနၤ ပှၤဝံၤကဒါအိၣ်လၢ နီၢ်ပှၤပှၢ်ပူၤကဒါပာ်အိၣ်ဒီး ပှၤနီၢ်ပှၤပှၢ်ပူၤအပၢ်ဃီဒီး တချုးထၢၣ်သးယဲနီၤတၢ်, လဲၤတဲပှၤလၢအမုာ်ဒီး ဘျီညါခဲန့ၣ် ပှၤပာ်အၢကဒါအီၤဒ် ပှၤဘၣ်ဒိလံ, ဒီးဖိပၢ်ခံဂၤန့ၣ်နီၤ, ဘၣ်ဒိလီၤဒီးပှၤ, ဘၣ်ဒိန့ၣ်ဒ်သိးဒီး ဘၣ်ဒိလီၤဒီးပှၤ ဒ်သိးဒီး အဝဲသးပ့ၤနီၣ်သးတပျၢ်နီၤ သးပ့ၤနီၣ်သးတပျၢ်လီၤဒီး ပှၤဟဲဖီၣ်ချုး, ပှၤဟဲဖီၣ်ချုးလီၤဒီး နီၢ်ပှၤပှၢ်ပူၤအီၤဒ်သိး ဖးသးအၢတဂၤကၠီ, ဒ်သိး အပၢ်ဃီဒီး ဖးသးက့ၣ်ဂၤကၠီ, နကၠီယၤကၠီဝဲန့ၣ်နီၤ, နကၠီယၤကၠီလီၤဒီး ပှၤဒ်သိးဒီး ဖးဆီဒံၣ်ဒီး နီၢ်ပှၤပှၢ်ပူၤအပၢ်ဆံးတဂၤန့ၣ်နီၤ ဘၣ်ဒီးလၢအဝဲန့ၣ် ဘၣ်ဒီးလၢလဲၤဃုအီၣ်တၢ်ယဲ, တၢ်လၢတၢ်ခီၣ်ဘျီသ့ၣ် အဘၣ်လဲၤဃုအီၣ်လဲၤဃးအီၣ်ယဲနီၤ, လဲၤဃုအီၣ်လဲၤဃးအီၣ်တၢ်န့ၣ် အဝဲဟဲက့ၤတုၤလံနီၤ, ဟဲက့ၤတုၤလီၤဒီး ဟဲက့ၤကွၢ်ဝဲတထံၣ်လၢၤဒီးဖိပၢ်ခံဂၤတၢ်လဲၤဝဲလၢနီၤ ပှၤတၢ်လီၢ်တၢ်ကျဲလီၤဒီး တၢ်ကဲထီၣ်သးမံၤမံၤဧါဒီးနီၤ, ကဲ ဒိၣ်ဖု, ဖါတံၢ်, ဖါတံၢ်ဆံးကီး ဖါတံၢ်ဆံးနီၤ, ဖါတံၢ်ဆံး, ပလဲၤကွၢ်ကၠူၣ်ဘၣ်အဘျါနီၤ, တၢ်ကျါန့ၣ်ဘၣ်ဒီးတၢ်လီၤပျံၤလီၤပျီရၤလံနီၤ, တၢ်ကဲထီၣ်သးမံၤမံၤဧါဒီး, အဒီဖိပၢ်ခံဂၤအိၣ်လၢဒဲဒီး, အိၣ်လၢဒဲဒီး အၢဒီးလဲၤကွၢ်ပယၤဒ်တဲဝဲ, ဘျီန့ၣ်လဲၤကွၢ်ပယၤန့ၣ် ပှၤတၢ်လီၢ်တကျးဒီး ပှၤဂၤလီၢ်တပလၢၢ်လီၤသးဖဲဒီး, ပှၤသွံၣ်လီၤ ပှၤသွံၣ်လီၤ ပှၤသံၣ်ထီၣ်ဘုၣ်လံၤ ဖးသးအၢန့ၣ် တဲအပျဲၢ်န့ၣ်သံညီ အိၣ်ထီၣ်ညီသၢဂၤလွံၢ်ဂၤလီၤနီၤ, အပျဲၢ် 10 န့ၣ် အိၣ်ထီၣ်က့ၤသၢဂၤလွံၢ်ဂၤလီၤတဲဝဲ, မ့ၢ်ဘၣ်ဃးဒီးလၢ ဝံမီၢ်ဒီးဖးသးက့ၣ်ဒီး ဘၣ်ဒိနာ်က့ဒီးဘၣ်ဒိ, ဘၣ်ဒိနာ်က့တဘၣ်ဒိ လၢနးနးကျံၤကျံၤသ့ၣ်တဘၣ်နီၤ, ဘၣ်ဃးဒီးဘၣ်ဒိနၤလၢကၠီၤတၢ်ကဲဒၣ်နီၤ အဝဲတွံၢ်ထီၣ်နီၢ်ဖီပှၢ်ပူၤပၢ်ခံဂၤန့ၣ်, နီၢ်ဖီပှၢ်ပူၤပၢ်တဂၤဒီး ဝံမီၢ်ဒီး ဖးသးက့ၣ်ဝဲတွံၢ်ထီၣ်ဝဲနီၢ်ဖီပှၢ်ပူၤပၢ်န့ၣ်နီၤ, တွံၢ်ထီၣ်ဘျီဒီး ဘၣ်ဃးဒီးလၢ ပမ့ၢ်တဘၣ်တဲအီၤဖးသးအၢဂီၢ်ဒီး ဝဲတွံၢ်ထီၣ်ဝဲနီၢ်ဖီပှၢ်ပူၤန့ၣ်နီၤ ဘျီညါခဲန့ၣ် ပှၤဖးဆီဒံၣ်ဒီး နီၢ်ဖီပှၢ်ပူၤအပၢ်ဆံးဂီၢ်ဒီး ပှၤတၢ်ကဲထီၣ်သးဒီး ပဝဲဒီးတဲသးဖိဒိၣ်ခွါ ပတလူၤဝဲဒုးတသ့ဘၣ်, ပကဘၣ်လူလီၤ. မ့ၢ်တၢ်လၢဟဲသုးအိၣ်ပှၤလီၤ, မ့ၢ်တၢ်လၢပဒုၣ်ပဒါလီၤ. တမ့ၢ်ယၤ, အမ့ၢ်တၢ်ဃီတံၢ်, တဲဝဲတံၢ်ဆံးဧၢ, ပကဘၣ်လူၤလီၤ. ပမ့ၢ်တလူၤဘၣ်ဒီး သးဝဲဒီး တၢ်ပိာ်မုၣ်ဝဲဒီး မ့ၢ်တၢ်လၢသး တၢ်အဲၣ်တီလီၤ, တၢ်တလူၤဘၣ်ဒီး တၢ်သးတမံဘၣ်. တၢ်သံဂ့ၤ တၢ်မူဂ့ၤ, တဲဝဲသးမ့ၢ်ထံၣ်ဘၣ်လၢသးမဲာ်ဒီး တၢ်သးမုာ်လီၤ. ဘၣ်ဃးလၢပှၤကၠီၤသးတၢ်ယၤဒီး တၢ်သးတမုာ်ဘၣ်တဲဝဲ, သးမ့ၢ်သံနာ်က့ဒီးသးမဲာ်တဘံၣ်ဘၣ်. ကဲ တံၢ်တဲ နပျၢ်တဘိ ယၤပျၢ်တဘိ, အလီၢ်ဒုးက့ၤခံဘိတဲဝဲ. ဘျီန့ၣ်အတံၢ်ဆံးဂီၤဒီးပျၢ်ထီၣ်ဝဲဒၣ်တဘိ, ဖးဆီဒံၣ်ဂီၤဒီးပျၢ်ထီၣ်ဝဲတဘိနီၤ, ဖးဆီဒံၣ်ဂီၤဒီးတၢ်သ့တၢ်ဘၣ်အိၣ်ယဲဒီးတၢ် ဘျီညါခဲန့ၣ် နပျၢ်ယၤပျၢ်တပျၢ်, တပျၢ် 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 က့ၤ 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 က့ၤ, ပှၢ်ဒ်သိးဒီးဖးသးအၢဂီၤဒီးက့ၤကၠီၤလၢအတၢ်လီၢ်နီၤ, အိၣ်လၢတၢ်လီၢ်လၢပှၢ်ဃိပှၢ်ပူၤယလီၤ ဖးသးအၢန့ၣ်, ဒ်သိးဖးသးက့ၣ်တဂၤဒီးက့ၤကၠီၤဝဲဒၣ်လၢအတၢ်လီၢ်တၢ်ကျဲဒီးအိၣ်လၢစီၤပၤတၢ်လီၢ်တၢ်ကျဲန့ၣ်နီၤနီၤ, တၢ်ဝဲက့ၤအိၣ်ကက့ၤပာ်ဘၣ်သးစီၤပၤတၢ်ဒီးဖးသးက့ၣ်အီၤဒီး ဘျီဒ်သိးဒီးဖးသးအၢဂီၤဒီးက့ၤကၠီၤနီၢ်ဖီပှၢ်ပူၤလၢပှၢ်ပူၤန့ၣ်နီၤ, က့ၤဖီၣ်ကၢဃာ်တံၢ်ဝဲဒၣ်နီၢ်ဖီပှၢ်ပူၤအီၤဒီး ပှၢ်သးပ့ၤနီၣ်သးဖးယံာ်ညါခဲနီၤ, ပှၢ်သးပ့ၤနီၣ်သး သးပ့ၤနီၣ်သးတပျၢ်ဘျီဒီး ဝဲနီၣ်သးနီၣ်သးလၢပှၤကၢဃာ်တံၢ်အီၤ, ပှၢ်ဝဲနီၣ်သးမတၤဒုလဲၣ်, ကဲထီၣ်ဒီးသးတၢ်ဂ့ၢ်တၢ်ကျိၤသးတယာ်တၢ်ဘၣ်ဘၣ်လဲၣ်, ဝဲကၠီၣ်ထံလီၤသးတပျၢ်ဘျီဒီး အီ တၢ်ကဲထီၣ်သးတၢ်ဂ့ၢ်တၢ်ကျိၤဝဲန့ၣ်မး ပှၢ်ဘျီညါခဲန့ၣ် ဒ်သိးဒီးဖးသးအၢန့ၣ် ဟဲကးဝဲဒၣ်အီၤ, နအံၤလၢအကိးမုၢ်ခီၣ်ထံးခါဒီးနပၢ်န့ၣ်, လၢကီၢ်မုၢ်ကီၢ်ထံးဒီးနပၢ်န့ၣ် မ့ၢ်လၢယၤသူးအိၣ်ဒီးနၤဒုးတမ့ၢ်ဘၣ်, နဃုထီၣ်ယၤသူးဒီးယၤလီၤနၤ နဟဲဃုထီၣ်ယၤသူးဒီးယၤန့ၣ် နဆိကမိၣ်မးယၤလဲၣ်နီၤ. အဝဲကးထံဝဲဒၣ်နီၢ်ပှၤပှၢ်ပူၤန့ၣ်နီၤ, ဖးသးအၢနီၤ, ကးထံ ကးထံ ကးထံဝဲဒၣ်ဘျီဒီး နီၢ်ပှၤပှၢ်ပူၤန့ၣ် တပာ်တၢ်နီတမံၤဒံးဘၣ်နီၤ. တဘျီညါခဲန့ၣ် ပှၤဟဲမၤဒၢဝဲဒၣ်နီၢ်ပှၤပှၢ်ပူၤတထံၣ်ခံထံၣ်ဒီး နီၢ်ပှၤပှၢ်ပူၤန့ၣ် အပှ့ၤထီၣ်လံနီၤ. တမ့ၢ်လၢနီၢ်ပှၤပှၢ်ပူၤပှ့ၤထီၣ်ဘျီဒီး ပှၢ်ဒ်သိးမဲာ်ချံထီၣ်ဂီၤလံ, နီၢ်ပှၤပှၢ်ပူၤန့ၣ်နီၤ. နီၢ်ပှၤပှၢ်ပူၤန့ၣ် မဲာ်ချံထီၣ်ဂီၤ ထီၣ်ဂီၤ ထီၣ်ဂီၤ ထီၣ်ဂီၤလီၤဒီး ပှၢ်ဝဲ ဒ်သိးအဝဲလိၤန့ၣ် ကံၣ်အီၤဒ်သိးတဘီၣ်သိၣ်န့ၣ်နီၤ. အဝဲလိၤန့ၣ် ကံၣ်အီၤန့ၣ်ဒီးဘီၣ်သိၣ်ဘျီဒီး ပှၢ်ဝဲဂဲၤပျီဒီးနပျံၤထီၣ်တဲထီၣ်န့ၣ်နီၤ, ပျံၤထီၣ်တဲလီၤဒီး ဝဲတၢ်ဖိအ့ၣ်ဝဲဒၣ် ဖးသးအၢတဂၤနီၤ. တၢ်ဖိအ့ၣ်ဝဲဒၣ်ဖးသးအၢခီဒုး ပှၢ် တချုးတီၤတိၢ်ပာ်သးယံၤဘၣ်နီၤ. တၢ်ဖိအ့ၣ်ဝဲထံၣ်ဃီ တၢ်ဖိအ့ၣ်ဝဲထံၣ်ဃီန့ၣ် ပှၤတၢ်လီၤနီၤ, တမ့ၢ်တဖိအအ့ၣ်ဝဲဒံးဘၣ်နီၤ, ပှၤတၢ်ကိၢ်ဂီၤထီၣ်ခိၣ်ပာ်လၢနီၤ. ပှၢ်ဒ်သိးဒီးအပျဲၢ်ခံဂၤသၢဂၤဒီး အိ ကွၢ်ဝဲဒၣ်ဘီၣ်သိၣ်ဝဲနၤ, ထုးထီၣ်သ့ၣ်နၤခးဝဲဒၣ်န့ၣ်နီၤ. တုၤမ့ၢ်လၢထုးထီၣ်သ့ၣ်နၤခး ခးခးဝဲဒၣ်တဘၣ်တၢ်နီတမံၤဘၣ်နီၤ, ဘၣ်လၢက့ၤတဘၣ်တၢ်နီတမံၤဘၣ်နီၤ. တဘျီညါခဲန့ၣ် နီၢ်ဖီပှၢ်ပူၤန့ၣ် ပလၢ်စုတၢ်ဖိအ့ၣ်ဒီးဝဲဒၣ် အပျဲၢ်သၢဂၤန့ၣ်သံဝဲဒၣ်န့ၣ်နီၤ. တုၤမ့ၢ်လၢသံလီၤဒုး ပှၢ်ဒ်သိးဒီးဖးသးအၢဂီၤဒုး ထုးထီၣ်သ့ၣ်နၤ အိၣ်လီၤဝဲဒၣ်သ့ၣ်နၤတၢ်အူတၢ်ပီနီၤ, ခးဝဲတဂၤတဂၤနီၤ, ခီဒိၣ်ဝဲဒၣ်နီၢ်ဖီပှၢ်ပူၤ အဟုဖၢပီၢ်လူၢ်န့ၣ်နီၤ. နီၢ်ခီဒိၣ်နီၢ်ဖီပှၢ်ပူၤ ဟုဖၢပီၢ်လူၢ်လီၤဒီး နီၢ်ဖီပှၢ်ပူၤန့ၣ် ကနၣ်ဘၣ်ယဘၣ်လံ, ထံၣ်ညါခဲန့ၣ် ဝဲစံၣ်ဝဲဒၣ်န့ၣ်နီၤ. စံၣ်ဝဲလီၤဒီး ဝဲစံၣ်စံၣ်စံၣ်တုၤလၢ ထံဖိကျိနံၤန့ၣ်နီၤ, စံၣ်တုၤထံဖိကျိနံၤလီၤဒီး ပှၢ်ဝဲသွံၣ်လီၤအါနၤ, ဝဲသွံၣ်လီၤအါလီၤဒီးဝဲ ဘူးကသးပ့ၤနီၣ်သးနီၤ, ဝဲအီလီၤထံလီၤ, အီလီၤထံဝဲနီၣ်ဝဲလၢ အ့သ့းန့ၣ်တဲအီၤလီၤနီၤ, အ့သ့းတဲအီၤန့ၣ် အ့ၣ်ပှၤညီန့ၣ် နဘၣ်သ့ဃၢၤန့ၣ် ထးခိၣ်မ့ၢ်ကၠီ, မ့ၢ်တသ့ဃၢၤမ့ၢ်ကၠီဘၣ် နမ့ၢ်အီၣ်ဘၣ်ဒီး နကကဲထီၣ်လိၤဘီၣ်သိၣ်လီၤ နၤန့ၣ်. ဘျီညါခဲဝဲနီၣ်လၢ အ့သ့းတဲအီၤန့ၣ်ဘျီဒီး တၢ်ဝဲတဖိသ့ဃၢၤဝဲထးခိၣ်မတၤကၠီကၠီ ကပှဲၤကီၢ်ပူၤမတၤကၠီကၠီဘျီဒီး ဝဲအီလီၤဝဲဒၣ်ထံသကွံာ်ဘျီဒီး ဝဲသးပ့ၤနီၣ်သးဖဲလၢၢ်ခိၣ်န့ၣ်နီၤ. သးပ့ၤနီၣ်သးဖဲလၢၢ်ခိၣ်ဘျီဒီး လဲၤန့ၣ်တဘၣ်ဒီးလၢ ဖးဆီဒံၣ်န့ၣ် ဟဲကျဲတၢ်တဘိန့ၣ်က့နီၤ. ဖးဆီဒံၣ်ဟဲ ဟဲ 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 ကွၢ်မတၤတဂၤမံနီၤဖျါလၢလၢၢ်ခိၣ်တဂၤလဲၣ်, ကွၢ်လီၤဂာ်မးလၢနီၢ်ဖီပှၢ်ပူၤလဲၣ်. ဘျီန့ၣ်အဝဲလဲၤဃီၤဝဲဒၣ်န့ၣ်နီၤ, လဲၤဃီၤ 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 အံၤ ကွၢ်ဝဲဒၣ်နီၢ်ဖီပှၢ်ပူၤ, ပှၢ်နီၢ်ဖီပှၢ်ပူၤတဘၣ်ဒိလံ, သံလံဝဲဒီးတၢ်ကသါက့ၤတဖျၢၣ်တဖျၢၣ်လီၤနီၤ. ဘျီန့ၣ် ဝဲလဲၤဖီၣ်ထီၣ်ဝဲဒၣ်ကိးဝဲဒၣ် ခွါမုၣ် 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 တၢ်ခွါမုၣ်အီၤဒီးသးပ့ၤနီၣ်သး တၢ်တကိးဆၢဘၣ်နီၤ. ပှၢ်ဝဲဒီး ပှၢ်ကွၢ်ခိၣ်ကွၢ်ဃၢၤဒီးထံၣ်တၢ်နီတမံၤဘၣ်နီၤ. ဝဲဒီးပှၤဝဲဒီးအိၣ်ဒီးယၤဒုးတယံၤဘၣ်. မၤသံဝဲဒၣ်နီၢ်ဖီပှၢ်ပူၤ နီၢ်ဖီပှၢ်ပူၤဒီး တၢ်ကူၣ်ဘၣ်ကူၣ်သ့ဒီးမီၢ်အံၤဒီး မၤသံဝဲန့ၣ်ဒီး ပှၤဒီးတကိးဖးဒိၣ်ညါ. ကဲ ဒ်သိးဒီး ပှၤဝဲဒီးကဘၣ်ဟဲလူၤပျးထီၣ် ဖးဆီဒံၣ်အီၤတၢ်လဲၤမၤလိဝဲသးလၢအ့သ့းအိၣ်ယဲနီၤ. တဘျီန့ၣ် ဝဲဖီၣ်ထီၣ်န့ၢ်ဝဲဒၣ်လၢဖျၢၣ်လီၤ ဝဲအူလီၤလၢဖျၢၣ်န့ၣ်သွါ သွါသွါနီၤ. ဝဲကွံာ်လီၤဝဲလၢကျဲပူၤန့ၣ်နီၤ. ကွံာ်လီၤကျဲပူၤလီၤဒီး ဝဲကဲထီၣ်ဝဲဒၣ် ကျဲတဘိန့ၣ် အကတၢၢ်ဝဲဒၣ်ဖဲန့ၣ်မး ဒ်သိးဒီး ဟဲဒီးလၢ ဖးဆီဒံၣ်အိၣ်တပၤဒီး ဒ်သိးဒီးတၢ်ကြီကဒၢအိၣ်လံမး ဒ်သိးအိၣ်ဒီးလၢၢ်အိၣ်ဒီးလ့အိၣ်ဒီး တၢ်ဆူၣ်ခိၣ်ဆူၣ်မဲနီၤ ဒ်သိးပှၤဟဲတသ့ဘၣ်န့ၣ်မး. ဒ်သိးလၢဝဲကွံာ်လီၤလၢၢ်ဝံၤဘျီဒီးတၢ် ဝဲလဲၤဖီၣ်န့ၢ်ဝဲဒၣ်ထံတဘျၢၣ်နီၤ လၢသ့ၣ်လၢအူပူၤန့ၣ် ဘျၢထီၣ်ဝဲ တၢ်ဝဲအူလီၤဝဲဒၣ်န့ၣ် အူလီၤဝဲဒုးအီၣ်ဝဲ အူလီၤဝဲဒုးအီၣ်ဝဲနီၤ. အူလီၤဒုးအီၣ်ဝဲဖှူန့ၢ်ဝဲဒၣ်တၢ်ပူၤလီၢ်န့ၣ်နီၤ. ပှၢ်ဘျီညါခဲန့ၣ် တၢ်ပူၤလီၢ်န့ၣ်တ့ဘ့ၣ်ညါနၤ, တ့ဘ့ၣ်လီၤဒီး ဝဲပုၢ်ထီၣ်ဝဲကၠီထီၣ်ဝဲဒၣ်န့ၣ်နီၤ. ဝဲပုၢ်ထီၣ်ဝဲကၠီထီၣ်ဘျီဒီး ကဲကၠီ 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 ပှၢ်တၢ်ပှၤနီၢ်ဖးဒိၣ်ယါန့ၣ်ဘျီ နပုၢ်ဘၣ်ကၠီဘၣ်နၤယဲနီၤ. ဝဲကၠီ ကၠီ ကၠီ ကၠီတုၤဝဲလၢ အလီၢ်အကျဲလၢ လ့ခီၣ်ထံးအကျိာ်န့ၣ်နီၤ. က့ၤဖၢလီၤဝဲဒၣ်လၢအဒဲပူၤန့ၣ်, က့ၤဖၢလီၤဝဲဒၣ်လၢအဒဲပူၤလီၤဒီးတၢ် ဝဲတၢ်ဒဲဝဲဒီးအိၣ်ဝဲဒၣ်ဒီးဖံးယါစ့မတၤစ့မိၢ်မနီၢ်နီၢ်ယဲနီၤ. ဘျီန့ၣ် ဝဲဒွဲၣ်ထီၣ်ဝဲဒၣ်ပနဲနီၤ, ဝဲဒွဲၣ်ထီၣ်ပနဲဘျီဒီးတၢ် ဝဲလဲၤဝဲဒီးဖီထံနီၤ, ဒီးဖီထံဒွဲၣ်ထီၣ်ပနဲဘျီ ဝဲဘါလီၤဝဲဒၣ်ဖံးယါစ့နီၤ. ဘါလီၤဖံးယါစ့လီၤဒီး ဝဲဃ့ဝဲတၢ်မၤစၢၤလၢဖုအ့သ့းနီၤ. ဝဲဃ့ဝဲတၢ်မၤစၢၤလၢဖုအ့သ့းလီၤဒီးတၢ် ဖုအ့သ့းဃီဒီးသ့ၣ်ညါဒၣ်ရဲၣ်လီၤနီၤ, လံၤမုၣ်ဒီးဘၣ်ဒိလံ. ဘျီန့ၣ် ဖုအ့သ့းတဲအီၤ ဘၣ်ဃးဒီးလၢတၢ်အူတၢ်ပီလၢဖုဟ့ၣ်နၤလၢအဒိၣ်တကရၢ်န့ၣ် ဖုတဲ နအူလီၤန့ၢ်အီၤန့ၣ် အဘျါတၢ်သၣ်လီၤ. တလိၣ်ဆိကမိၣ်ဘၣ်လၢအကသံအဂီၢ်န့ၣ်, ဖိသၣ်တမီၢ်န့ၣ်န့ၣ် တမ့ၢ်လၢအမုၢ်နံၤခံလၢအဘၣ်သံန့ၣ် တတုၤဒံးဘၣ်. ဘၣ်ဃးဒီးလၢတၢ်မၤဆူၣ်မၤစီၤတၢ်လီၤ. မ့မ့ၢ်လၢအမုၢ်နံၤခံတဘၣ်သံဒံးဘၣ်န့ၣ် နမၤတၢ်အူတၢ်ပီ ဒုးအီထံအူထံပီန့ၣ် အဘျါဝဲသ့လီၤ. ဖုတဲတဘၣ်လိၣ်သူၣ်ဆံး တဘၣ်လိၣ်သးဆံးဘၣ်. တၢ်လၢပကဲထီၣ်ပှၤကညီန့ၣ် ဟးဂီၤ အကဲထီၣ်ဒီးဟးဂီၤလီၤ. အၢဒီး မ့ၢ်ကန့ၣ်ဒီးဖုဧၢ, မ့ၢ်ကန့ၣ်ဒီးကန့ၣ်လီၤ. တဲဒ်သိးဒီးဝဲဘံၣ်လီၤမဲာ်ဒီးဝဲထံၣ်တမှံအ့သ့လီၤ. အ့သ့န့ၣ် တဲန့ၣ်ဒ်သိးဒီးဝဲနၢ်ဟူသ့ၣ်ညါထံၣ်ကီးလၢမဲာ် နၢ်ဟူလၢနၤလီၤနီၤ. ဘျီန့ၣ် ဝဲလဲၤမၤန့ၢ်ထံဘျီဒီး ဝဲအူလီၤဝဲဒၣ်ထံန့ၣ်နီၤ, အူလီၤလီၤ ဒုးအီဖူ ဒုးအီဖူ ဒုးအီဖူဒၣ်နီၤ. ဒုးအီဖူ ဒုးအီဖူလီၤဒီး ယတၢ်ကသါထီၣ်တကဲး တကဲးဒီးဝဲနီၣ်ထီၣ်ညီသးနီၤ. ဝဲနီၣ်သးလီၤဒီး ပှၤတၢ်ခီမုၣ်နီၣ်သးဂ့ၤလံဧါ. ပှၤနီၣ်သးဒုးဂ့ၤဒုးဂ့ၤ တဲဝဲသးသးတနီၣ်တဂ့ၤရၣ်မးလီၤ. မ့ၢ်ကန့ၣ်န့ၣ် ကဒုးအီနီၤထံတခွးဒီး တဲဝဲ. တဘျီန့ၣ် ပှၤဝဲလဲၤဘျၢၣ်လီၤထံတခွးဒီး ဝဲဒုးအီဒီးနီၢ်ဖီဘီၣ်ပူၤန့ၣ်နီၤ, အူလီၤဝံၤလီၤ ဒုးအီ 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 ဒုးအီတပျၢ်ဖိနီၤ. ဒုးအီတပျၢ်ဖိဘျီဒီး ပှၤနီၢ်ဖီဘီၣ်န့ၣ် သူၣ်ဘၣ်လီၢ်သးဘၣ်လီၢ်လံ. ဘျီညါခဲန့ၣ် တဲမ့ၢ်ဘၣ်ခွါဆီဒံၣ်ဧၢ, နလဲၤဟံးက့ၤသးဖဲလဲၣ်. ယလဲၤဟံးက့ၤနၤဖဲလဲၣ်န့ၣ် တဲဝဲတသ့ၣ်ညါဘၣ် လူလၢခိၣ်န့ၣ် သးထံၣ်နၤ, မ့ၢ်နဘၣ်မနုၤနဘၣ်မတၤဒီး သးတယာ်တဘၣ်ယဘၣ်, တဲဝဲသးထံၣ်လၢန ဃုဖၢနၤသွံၣ်လဲၤလဲၤန့ၣ် လၢခိၣ်န့ၣ် မ့ၢ်နၤဘၣ်, နလဲၤကွၢ်ကွၢ်နသွံၣ်န့ၣ်အိၣ်ဒံးတဲဝဲ, နကစၢ်ဒုးတနီၣ်သးဘၣ်. တဲမးသးဘၣ်မနုၤလဲၣ်နီၤ, ဘျီညါခဲန့ၣ် နီၢ်ဖီဘီၣ်ဖိန့ၣ် ကၠီၣ်ထံဝဲသးရဲၣ်ရဲၣ်, အီ တဲဝဲဒၣ်လၢ ပှၤဟဲခးလိာ်သးဖဲသးဒဲးတၢ်တီၢ်ဃၢၤအံၤ တဲဝဲဒၣ်, သးပၢ်ဒီးသးဒီးလဲၤကွၢ်ဒီး လဲၤကွၢ်ဒီး ဘၣ်ဃးဒီးလၢဖါသးအၢဒီးဖါသးက့ၣ်န့ၣ် တဲဝဲ, တၢ်ခးလိာ်သးမၤဒၢၣ်သးလၢတကိးလဲၤလဲၤလီၤ တဲဝဲ. ဘၣ်ဝဲသ့ၣ်ဘၣ်ဝဲဝၣ်တၢ်ကျါန့ၣ် လီၤပျီလၢာ်န့ၣ်နထံၣ်ဧါ, တထံၣ်, ဖါဆီဒံၣ်တဲအီၤ, မတၤဒုးဂ့ၢ်ကျိၤလီၤ ဖါဆီဒံၣ်တဲအီၤ, သ့ၣ်ညါဘၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်, သးပၢ်ဒီးသးဟီဒုးလဲၤတဲဝဲလၢမုာ်မုာ်ဒီး ဘျီညါခဲန့ၣ် လၢတၢ်တီတီသူၣ်ပာ်သးဝဲဒီး တၢ်ဟးဝ့ၤဝီၤဝဲသးဒီးသးပၢ်န့ၣ် သးပ့ၤနီၣ်ဝဲသးန့ၣ်တဲဝဲ. တုၤမ့ၢ်လၢသးသးပ့ၤနီၣ်သး မ့ၢ်သးပၢ်န့ၣ် သးပ့ၤနီၣ်သး ယသးတယာ်တဘၣ်ဘၣ်တဲဝဲ. ဒီးတၢ်ကၠီဝဲသးန့ၣ် တၢ်ကၠီဝဲသးလီၤဒုး တၢ်က့ၤကၠီဃာ်ဝဲသးန့ၣ်တဲဝဲ, တၢ်က့ၤကၠီဃာ်သး တၢ်မၤဒၢၣ်ဝဲသးန့ၣ်, မၤဒၢၣ် မၤဒၢၣ် မၤဒၢၣ်သးသူတူၢ်တနၢၤ သးခီၣ်ပှဲၤဘၣ် သးဂဲၤပျုၢ်, တဲသးထူၣ်ဖျဲးန့ၣ်, ထူၣ်ဖျဲးလီၤဒုး သးမၤဒၢၣ်ဝဲဒၣ်အပျဲၢ်န့ၣ် သံဝဲဒၣ်သၢဂၤ အိၣ်တီၢ်က့ၤတဂၤဝဲဒၣ်ဖးသးအၢန့ၣ်လီၤတဲဝဲ. ဘၣ်ဃးလၢက့ၤကၠီသးတဒူၣ်န့ၣ် အိၣ်လွံၢ်ဂၤတဲဝဲ. မ့ၢ်လၢအကဲထီၣ်ဘီၣ်သိၣ်ဒုးတတဲပၠးဘၣ်နီၤ, ဖါဆီဒံၣ်န့ၣ်တသ့ၣ်ညါဝဲဒံးဘၣ် ဒ်သိးလၢ နီၢ်ဖီပှၢ်ပူၤန့ၣ် တၢ်ကဲထီၣ်ဘီၣ်သိၣ်သ့န့ၣ်လီၤ. ဖါဆီဒံၣ်န့ၣ်တသ့ၣ်ညါက့ဘၣ်. တဘျီန့ၣ် ပှၤဝဲတဲဝဲဒၣ်အိၣ်ဒံးသးပၢ်ဒံး, မ့ၢ်ကန့ၣ်ဒီး ပကဘၣ်လဲၤလူၤဒံးသးပၢ်ဒံးလီၤ. ဒီးမ့ၢ်လဲၤလဲၤလဲၤဧါ တဲဝဲ. ဒီးသးဖါတံၢ်မး တဲဝဲ, သးဖါတံၢ်တံၢ်ဆံးမး. ဒီးနတံၢ်ဆံးဒီး သးလဲၤကျဲဖဲန့ၣ်န့ၣ် သးထံၣ်ဝဲဒၣ်ကျဲပျုၢ်န့ၣ်ခံဘိ သးခွဲးလီၤသးဝဲဖဲန့ၣ်န့ၣ်, သးဝဲဒီးသးလဲၤတဘိ သးတိၢ်နီၣ်ဒီးလၢနၤန့ၣ်, သးဝဲဒၣ်န့ၣ်, သးလဲၤလၢပၢ်တဘိ, သးတံၢ်ဆံးအီၤန့ၣ် ဘၣ်သးမၢလဲၤလၢန့ၣ်ပၢ်တဘိ တဲဝဲဒၣ်. ကဲယၤန့ၣ် ပကလဲၤလူၤက့ၤသးပၢ်လီၤ, တသးတံၢ်ဆံးန့ၣ် တဲဝဲ. ဘျီညါခဲန့ၣ် ပျၢ်လီၤကျဲလူၤဝဲန့ၣ်နီၤ, ပျၢ်လီၤခံလီၤလၢလူၤ လူၤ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 နီၤ, လူၤလူၤပှၢ် တုၤဝဲဒၣ်လၢ စီၤပၤတၢ်လီၢ်ဃၢၤန့ၣ်နီၤ, တုၤလၢစီၤပၤတၢ်လီၢ်ဃၢၤဘျီဒီး အတံၢ်ဆံးန့ၣ် လဲၤဒီးပှၤဖီၣ်န့ၣ် ဒီးဝဲဒၣ်န့ၣ်နီၤ လဲၤကွၢ်ပှၢ်, အဝဲလဲၤကွၢ်ကွၢ်ကၠိလၢတၢ်ဃၢၤန့ၣ် အပၢ်န့ၣ်ဒီးအတံၢ်ဆံးန့ၣ် ကဖီၣ်ကၢလံ, ကဖီၣ်ကၢခါန့ၣ် ပှၤလိအီၤလၢတၢ်ကိၢ်လီၤနီၤ, ပှၤမၤဒၢၣ်လဲၤလိၤနီၤ, ပှၤမၤဒၢၣ်လဲၤလိၤနီၤ. ပှၢ်ဒ်သိးဒီး နီၢ်ဖီပှၢ်ပူၤအမိၢ်န့ၣ်နီၤ ဟဲဃ့ကညးဝဲဒၣ်အဝၤန့ၣ်, မၤဒၢၣ်ဝဲတဂ့ၤမး ပှၤတဂၤအံၤနီၤ, နမၤဒၢၣ်မးတဘၢဘၢန့ၣ် နကကဲထီၣ်ဝဲတၢ်ဒဲးတူၢ်ဒဲးဘးမး. တဘျီညါခဲန့ၣ် နီၢ်ဖီပှၢ်ပူၤန့ၣ် လဲၤတရံးအီၤလၢအဝဲပၢ်န့ၣ်နီၤ, လဲၤတရံးအီၤလၢအဝဲပၢ်လီၤဒီး စီၤပၤပျဲၢ်န့ၣ်ဖီၣ်ချုးဒီးလီၤနီၤ, တနၤမ့ၢ်က့ၤန့ၣ် အဝဲဒိးဖီၣ်သးလီၤမးနီၤ. အဝဲဒိးဖီၣ်သးတၢ်လီၤဘျီဒီး ဒ်သိးလၢ အဝဲဒိးဖီၣ်သးလီၤဒီး ဒိးဖီၣ်သးလီၤဒီး ကက့ၤဖီၣ်လီၤကက့ၤမူၤဝဲဒၣ်လၢအပၢ်ဝဲန့ၣ်နီၤ. တဘျီညါန့ၣ် တုၤမ့ၢ်လၢကဖီၣ်ကၢထီၣ် ကက့ၤမူၤလီၤဒီး ဖါဆီဒံၣ်တဂၤနီၤ, ဖါဆီဒံၣ်တဂၤန့ၣ် ကဖီၣ်ကၢကွၢ်ဒၣ် ကဖီၣ်ကၢနီၢ်ဖီပှၢ်ပူၤလီၤဒီး အဝဲန့ၣ်တဒိးဖီၣ်သးဘၣ်နီၤ, အဝဲစံၣ် ဝဲစံၣ်လီၤဒီး အဖီၣ်ဝဲနီၢ်ဖီပှၢ်ပူၤတဂၤနီၤ. ဘျီညါခဲန့ၣ် ပှၤက့ၤမူဝဲဒၣ်န့ၣ် ဒ်သိးလၢ နီၢ်ဖီပှၢ်ပူၤအမိၢ်န့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် ဝဲထံၣ်ဒီးဝဲလၢ အဖိမုၣ်ဒီးကဖီၣ်ကၢဒီးလံနီၤ. အဖိမုၣ်န့ၣ်ကဖီၣ်ကၢဒီးလံနီၤ, ဒ်သိးဒီးနီၢ်ဖီပှၢ်ပူၤဃီဒီးတၢ် ဝဲတသ့ၣ်ညါလၢအမိၢ်ဒံးဘၣ်နီၤ. တသ့ၣ်ညါလၢအမိၢ်, အမိၢ်ဃီဒီးတတဲပျးအီၤလီၤတံၢ်တဂ့ၤဒံးဘၣ်နီၤ. တဘျီညါခဲန့ၣ် ဝဲလဲၤဃ့ကညးဝဲဒၣ်အဝၤန့ၣ်နီၤ, နီၢ်ဖီပှၢ်ပူၤအမိၢ်န့ၣ် လဲၤဃ့ကညးဝဲဒၣ်ဖးသးက့ၣ်န့ၣ်နီၤ, တၢ်ဝဲဖးသးက့ၣ်ဒီး မၤဆူၣ်မၤကၠီလီၤဒီး ဝဲဘၣ်ကဲန့ၢ်ဖးသးက့ၣ်မါန့ၣ်နီၤ. ဘျီန့ၣ် ဝဲတဲဝဲဒၣ် နီၢ်ဖီပှၢ်ပူၤန့ၣ်နီၤ, တဲသးကလဲၤလၢနီၢ်ဖီပှၢ်ပူၤအိၣ်တဘျီ, တဲဝဲဒၣ်ပှၤဖုပှၢ်ပျဲဝဲတၢ်တဘျီမး, လဲၤတဂ့ၤ လဲၤတဂ့ၤ တဲဝဲ. ဘျီန့ၣ် ဝဲထူဒီးဝဲထဲးဒ်ဝဲတၢ်ရ့ကွံာ်ဒီးဖဲန့ၣ်နီၤ. တုၤမ့ၢ်လၢလဲၤတုၤဘျီဒီး ဝဲဃ့လဲၤဝဲဒၣ်တဘျီခံဘျီလီၤဒီး ပှၤဝၤန့ၣ်လဲၤလဲၤမ့ၢ်ချ့ ဝၤတဲအီၤ. ဘျီန့ၣ်ဝဲဃ့လဲၤလဲၤလဲၤတုၤဘျီဒီး ပှၤတမ့ၢ်ဘၣ် တဲဝဲ ဖိမုၣ်ဧၢ, နလီၤဘၣ်ကီလီၤဘၣ်ခဲတၢ်ဒီးအဝီအါလံ, မိၢ်တဲ. ဒီးတဲဝဲဒၣ်နကိးယၤလၢမိၢ်န့ၣ် တၢ်ဂ့ၢ်တၢ်ကျိၤမနုၤလဲၣ်. တၢ်ဂ့ၢ်တၢ်ကျိၤမနုၤလဲၣ်, ဒ်တဘၣ်တဲပျးနၤလၢယိယိလီၤ တဲဝဲဒၣ်. စးထီၣ်မ့ၢ်လၢအခီၣ်ထံးန့ၣ် မိၢ်တတဲပျးနၤနီတဘျီဘၣ်, နာ်က့နမိၢ်ကွၢ်လၢနဖဲနဘိ နမိၢ်သ့ၣ်ညါလံ. နၤဒီးယဖိမုၣ်နီၢ်တံၢ်နီၢ်လီၤ. ဒီးမိၢ်တဲဝဲတၢ်ဂ့ၢ်တၢ်ကျိၤဒီး နတဲပျးယၤမုၢ်မုၢ်နီၢ်နီၢ်မး. ဘျီန့ၣ် အဝဲစံးပျးဖိမုၣ်တတီတတီဒီးန့ၣ်နီၤ, စံးပျးတတီတတီဘျီဒီး ပှၤ ဒ်သိးဒီး အမိၢ်န့ၣ်မး အသံလဲၣ် အမးတသံဒံးဘၣ်ခီ တသ့ၣ်ညါဘၣ်နီၤ, ဒ်သိးအဝဲထံၣ်တမှံတၢ်ခီ ဒ်သိးဒီး နီၢ်ဖီပှၢ်ပူၤန့ၣ်ဒီး အဝဲထံၣ်တမှံတၢ်ခီ ဒ်သိးဒီး အဝဲမံမီၢ်တၢ်ခီ, အမံမီၢ်တၢ်တမ့ၢ်ယဲဘၣ် ဒ်သိးဒီး နဆိကမိၣ်ဒၣ်အိၣ်တမံၤ ဒ်သိးနထံၣ်တမှံတၢ်န့ၣ်အိၣ်ယဲနီၤ. ဘျီန့ၣ် အဝဲနီၣ်လီၤသးဒီး ဒ်သိးအဝဲတထံၣ်အမိၢ်ယဲဘၣ်နီၤ, အဝဲဒ်သိးဒီးမ့ၢ်သးလီၤတယၢ ဒီးဒ်သိးဒီးတဲဒၣ်ဒီးအမိၢ်နီၤ, ပှၤတၢ်ယမိၢ်မး, ယမိၢ်ဒီးကဘၣ်ဟဲတိၢ်ဖျဲးအါက့ ဆိကမိၣ်ဝဲ. တဘျီန့ၣ် ပှၤက့ၤမူ က့ၤမူအတုၤဝဲဒၣ်လၢ အပၢ်အိၣ်န့ၣ်နီၤ, ဒ်သိးဒီးဖးသးက့ၣ်လီၤဒီး ဖးသးက့ၣ်လီၤဒီး တဘျီညါခဲဒီး ပှၤသၢဂၤဒီး တနံၤညါခဲဒီး တုၤလၢမုၢ်နံၤထီၣ်ဘးအကတၢၢ်ဖဲလီၤ တဲဝဲ. ဘၣ်ဃးလၢမုၢ်နံၤလၢအသံတနံၤဒီး တၢ်တနံၤညါခဲဒီး ပကပာ်အီၤလၢ တၢ်လီၢ်လၢအဘၣ် တၢ်လီၢ်လၢအမုာ် တၢ်လီၢ်လၢအကျၢၤ ဆူမဲာ်ညါဒီး ပတၢ်ကိၢ်တၢ်ဂီၤဒီးတအိၣ်လၢၤဘၣ်. ဖီၣ်ဃာ်မ့ၢ်ကျၢၤ ကၠီဃာ်မ့ၢ်ကျၢၤ တဲဝဲဒၣ်. ပျဲသ့ၣ်ဘီၣ်သ့ၣ် ပှၤရဲၣ်ဂၤသၢဂၤန့ၣ် တမ့ၢ်လၢပှၤဂ့ၤဘၣ် တဲဝဲ. အသကိးဒ်အိၣ်ဒံးတဂၤဒံး, သနာ်က့န့ၣ် အသကိးအိၣ်ဒံးတဂၤန့ၣ် ဘၣ်ဃးလၢဝ့ၢ်ခိၣ်ဝ့ၢ်ဃၢၤ ခီမ့ၢ်တ့ၢ် ခီမ့ၢ်တ့ၢ်လီၤဒီး ပှၤအပျဲၢ်ဖိပျဲၢ်လံၤကျါဒီး ခီတပှၢ်လီၤ ခီတ့ၢ်တ့ၢ်လီၤ. ပှၤဖးဆီဒံၣ်အီၤဒီး ပှၤတၢ်ဂ့ၢ်ကီဒိၣ်ထီၣ်လံနၤ, တၢ်ဂ့ၢ်ကီထီၣ်လံဘျီဒီး ပှၤတၢ်ယကလဲၣ် ယကဘၣ်လူၤက့ၤယတၢ်တီမုၣ်ဒီးယမံၤပှၢ်ဒီးယတံၤဆံးတဂၤ. တဘျီညါခဲန့ၣ် ပှၤအဝဲကါန့ၢ်ဝဲဒၣ်သ့ၣ်ဒ့တဒ့နီၤ. ဝဲကါန့ၢ်ဝဲသ့ၣ်ဒ့တဒ့န့ၣ် ဝဲအူလီၤဝဲဒၣ်သွါ သွါသွါလီၤဒီး ဒ့ၣ်ထီၣ်လၢအနၢ်ကုလိၤနီၤ. ဒ့ၣ်ထီၣ်လၢအနၢ်ကုလိၤလီၤဒီး ဝဲလဲၤလီၤဝဲဒၣ်လၢဝ့ၢ်ပူၤန့ၣ်နီၤ. ခီလီၤဝဲဒၣ်ကပၤဝ့ၢ်ပူၤတဂၤမးလၢပှၤတထံၣ်အီၤဘၣ်နီၤ. ဘျီန့ၣ် ဝဲလဲၤဒီးပှၤကိၣ်လိၣ်ကျါန့ၣ် လဲၤ လဲၤ လဲၤတုၤဝဲလၢ နီၢ်ဖီပှၢ်ပူၤန့ၣ်နီၤ. ဝဲလဲၤဝဲဒၣ်နီၢ်ဖီပှၢ်ပူၤဒီး ပာ်န့ၣ် မုၢ်ဟါလီၤဒီး တဂၤကၢဝဲဒၣ်ဂၤပူၤဂၤပူၤလီၤ တထံၣ်လိာ်သးလၢၤဘၣ်နီၤ. ဝဲလဲၤဝဲဒၣ်နီၢ်ဖီပှၢ်ပူၤဘျီဒီး လဲၤကိးဝဲဒၣ်ခွါမုၣ်, ပှၤကွၢ်ဂီၤအံၤ တၢ်ဖးဆီဒံၣ်, ဘၣ်လီၤခွါတဲနဟဲပိာ်ကၠိယၤမၤလဲၣ်. ပှၤစီၤပၤပျဲၢ်အိၣ်အါမး တဲကမၤသံမၤဂီၢ်ဘၣ်ကီနၤ. မ့ၢ်မၤသံမၤဂီၢ်န့ၣ် တဲနမ့ၢ်သံန့ၣ် ကကဲထီၣ်ယတၢ်ဒဲတိၤဒဲးဘးလီၤ. အလၤအလၤ ခွါမုၣ်တဘၣ်ဆိကမိၣ်အကန့ၣ်ဘၣ် တဲဝဲဒၣ်. နၤန့ၣ် နကဲန့ၢ်ယမါလီၤ တဲဝဲ. နကဘၣ်ကဲန့ၢ်ယမါဒီး ယဘၣ်ဟဲတိၢ်ဖျဲးဝဲနၤဒီး တဲဝဲ. အအါ နတဲကြီယၤန့ၣ်တဂ့ၤ တဲဝဲ. ယကဲန့ၢ်နမါယလီၤ ပဝဲပမုၣ်ကနီၤဒံးဒီး ဒီးပတတဲခါက့ တဲဆူမဲာ်ညါမး ဆူမဲာ်ညါန့ၣ် နကဘၣ်ကဲန့ၢ်ယမါမး တဲခါန့ၣ်. တမ့ၢ်လၢ နကဲန့ၢ်ယမါန့ၣ် တမ့ၢ်ခါအံၤမးမး ဆူမဲာ်ညါန့ၣ် တဲဝဲ. တၢ်မ့ၢ်ဒၣ်လၢ ခါန့ၣ် တမ့ၢ်ဒီးပယမါဒံးဘၣ် နကဲဒီးယတၢ်အဲၣ်တီမး တဲဝဲဒၣ်. သနာ်က့ခဲကီးန့ၣ် နကဘၣ်ကဲယမါတူၢ်တူၢ် နကဲဒီးယကဘၣ်လူၤမး တဲဝဲ. တၢ်ကီတၢ်ခဲအိၣ်ဒီးယၤလီၤ ယကဘၣ်လူၤ. ယမ့ၢ်တလူၤအလီၤ မတၤတဂၤလဲၣ် ကလူၤနၤ တဲဝဲ. ပှၤဝဲတဲကလံၤဝဲဒၣ်. နၤနတဲတၢ်မုာ်တဲအသ့လီၤ တဲဝဲ. က့ၤကွံာ် မၤဘူးယၤတဂ့ၤ ပှၤပူၤန့ၣ်တဲအီၤ. ယတၢ်မၤဒီးယကစၢ်လီၤ. တဘၣ်ဟဲလိၣ်သိဆဲး ကၢမၤကၢယၤတဂ့ၤ. အအါ ခွါမုၣ်တဲယၤန့ၣ်တဂ့ၤ တဲဝဲဒၣ်. ယသူၣ်အိၣ်နၤ ယသးအိၣ်နၤမးလီၤ, ယဟဲယသူၣ်မ့ၢ်တအိၣ်နၤ ယသးမ့ၢ်တအိၣ်နၤမး ယတဟဲဘၣ်. ဘျီခဲန့ၣ် ဝဲလဲၤတဖိဃဲလီၤဝဲဒၣ်နီၢ်ဖီပှၢ်ပူၤန့ၣ်နီၤ. တဖိဃဲလီၤဝဲနီၢ်ဖီပှၢ်ပူၤန့ၣ် ဃဲလီၤဝဲကန့ၣ်ဒုးတန့ၢ်ဘၣ် တဲဝဲဒၣ်. တၢ်တဝီန့ၣ်ဒုး ကမၤလၢဃဲးဃဲးကွၢ်ဒဲးလၢအပၢ်ဒီးအဖိမတၤခဲလၢာ်လီၤနီၤ. တဘျီညါခဲန့ၣ် ပှၤကၠီန့ၣ် ပှၤကၠီဒီးတၢ်အူတၢ်ပီဒီး အ့ဂီၤမတၤဂီၤခဲလၢာ်လီၤနီၤ. ဘၣ်ဃးလၢအ့ဂီၤပျံၤန့ၣ် ပဝဲဒ်သိးဒီးဖါဆီဒုးလဲၤဖီၣ်တဂီၢ်န့ၣ် ကပီထီၣ်မျးမျးမျးတဂီၢ်န့ၣ် ဖျီၣ်ဒ်သိးဒီး မ့ၣ်အူစီၤလဲးဝဲန့ၣ်တဂီၢ်လီၤနီၤ. ဖါဆီဒုးန့ၣ် သ့ၣ်ညါလိာ်သးလံ, သ့ၣ်ညါခဲန့ၣ် ပှၤကၢဒၣ်ဝဲဒုး တမ့ၢ်လၢပှၤကၢလၢပျံၤလၢဆှီၣ်ဘၣ်, ကကၢလၢတၢ်အူတၢ်ပီမး. တဘျီညါခဲန့ၣ် ဖါဆီဒုးန့ၣ် ဝဲထုးထီၣ်ဝဲတၢ်လၢအထၢၣ်ပူၤန့ၣ် အကဲဝဲဒၣ်ဒ်သိးဒီးသီခွဲးဖိတဘ့ၣ်လီၤနီၤ. ဒ်သိးဒၣ်ဒီးသီခွဲးအဖိတဘ့ၣ်တၢ် ဝဲအူလီၤဝဲဒၣ်နီၤ. အူလီၤဝဲဒၣ် သွါ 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 သွါလီၤ ယိၤထီၣ်စုလၢတၢ်ဖးဖီနီၤ. ယိၤထီၣ်စုလၢတၢ်ဖးဖီလီၤဒီး ဝဲလဲၤဆဲးဝဲဒၣ်ပျံၤတဘိန့ၣ်ကဲလီၤနီၤ. ဆဲးဒၣ်ပျံၤတဘိန့ၣ်ကဲလီၤဒီး ပျံၤတဘိန့ၣ်ကဲထီၣ်မျးလီၤဒီး လီၤကဘိၣ်ဝဲပြဲလီၤနီၤ. တမ့ၢ်ဒီးလီၤကဘိၣ်ပြဲလီၤဒီး နီၢ်ဖီပှၢ်ပူၤတဲအီၤဒီး နၤန့ၣ် တၢ်ကူၣ်ဘၣ်ကူၣ်သ့အိၣ်က့မးနီၤ. ပဝဲဒုးအိၣ်ဝဲသၢ ပိာ်ခွါဒီးတကဲးတမှဲၤဒုးအိၣ်ဝဲဒီး နကဲလၢနီၢ်ပိာ်မုၣ်မးအိၣ်ဒံးဒီးတဲဝဲ ဒီးတဲဝဲဒၣ် နပၢ်မး ကးဝဲဒၣ်ခွါမး, ယပၢ်ဒုးတသ့ၣ်ညါဘၣ် တဲပှၤကၢပှၤကပူၤကပူၤလီၤ. ဒ်သိးဒီးပကထံၣ်ဒီးပဘၣ်ဟးဃုက့ၤလီၤ သးပၢ်န့ၣ်. အၢ ဒီးမ့ၢ်ကန့ၣ်ဒီးဃု, ကဲပလဲၤကပူၤကပူၤလီၤ တဲ ပလဲၤနၤလဲၤနၤန့ၣ်ပၢ် ယကလဲၤလၢပၢ် ဘျီန့ၣ် ခွဲးလိာ်သးလီၤဒီးလူၤဃုက့ၤအပၢ်န့ၣ်နီၤ. လူၤဝဲလၢတၢ်ကိၢ်တၢ်ဂီၤခိၣ်န့ၣ် တဲဝဲဒၣ်ခွါမုၣ်ဒီး ဘၣ်ဃးဒီးလၢ တၢ်သ့တၢ်ဘၣ်တၢ်အူတၢ်ပီကျါန့ၣ် နသ့ယဲမ့ၢ်ယၤ. အၢ န့ၣ်သ့တဲဝဲ, အ့ သ့ဒီး မၤလီၤဒီး တဲဝဲနဟးလၢပှၤကျါပှၤထံၣ်နၤယၤ တၢ်ကပျိာ်အီၤလၢတၢ်ပူၤနီၤ ဒီးတၢ်ပူၤန့ၣ်ဖးလဲၢ်ညါခဲက့နီၤ. တၢ်န့ၣ်အဆၢကတီၢ်လၢပှၤတအိၣ်ဘှံးဘၣ်ဘၣ်ဒီး ဘၣ်လၢ ပှၤခိးတၢ်ကျါန့ၣ် က့ၤအီၣ်မ့ၤယဲလီၤနီၤ. ဘျီညါခဲန့ၣ် ဝဲ ထူၣ်ဖျဲးလီၤဒီးဟးထီၣ်တၢ်ချၢန့ၣ်နီၤ အူလီၤဝဲဒၣ် ဘျီညါခဲဒီး တထံၣ်အီၤနီတဂၤလၢၤဘၣ်. ဝဲဟးဃု ဟးဃု ဟးဃု ဟးဃုဝဲဒၣ် နီၢ်ပှၢ်ပူၤန့ၣ် ထံၣ်ဝဲဒၣ်အပၢ်လံနီၤ. ထံၣ်ဝဲဒၣ်အပၢ်လီၤဒီး ဒ်သိးဒီး တံဆံးအီၤဒီး ဖါဆီဒံၣ်ထံၣ်ဂီၤနီၤ. ဖါဆီဒံၣ်ထံၣ်ဂီၤဘျီဒီး ဖါဆီဒံၣ်န့ၣ်လဲၤဃဲၣ်လီၤဝဲန့ၣ်နီၤ. လဲၤဃဲၣ်လီၤဒီး ပှၤကမၤကန့ၣ်ယဲလီၤနီၤ ကကၢလၢတၢ်အူတၢ်ပီလဲၤလဲၣ်လီၤ. နကဃဲၣ်လီၤလၢစုဒီး နဃဲၣ်လီၤတဘူၣ်ဘၣ် နဖီၣ်တဘူၣ်ဘၣ်. ဖါဆီဒံၣ်ဂီၤဒီးထုးထီၣ်ဒီးဝဲဒၣ်သီခွဲးဘ့ၣ်န့ၣ်နီၤ အူလီၤဝဲဒၣ်ဝံၤလီၤဒီး ဝဲလဲၤဆဲးဝဲဒၣ်ကဲးလၢနီၤ. တုၤမ့ၢ်လဲၤဆဲးဝဲဒၣ်ကဲးလီၤဒီးလီၤ ကရဲဝဲဒၣ်ဒ်သိးဒီးသ့ၣ်ကဘိၣ်န့ၣ်နီၤ သ့ၣ်ကဘိၣ်အူအီၣ်န့ၣ် အိၣ်တၢ်ဝဲသိ ဖးဆါချါန့ၣ်နီၤ ပိၢ်စၢ်န့ၣ်မး ဘျီန့ၣ် အတံဆံးအီၤဒီး တဲဝဲဒၣ်လီၤ ဖိဒိၣ်ဆီဒံၣ် နဟဲလူၤကသးချၢယဲၢ်မးနီၤ. ပှၤအံၤ လၢခီန့ၣ် အီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်. အ့ ဒီးတံၤ တၢ်စိတၢ်ကမီၤလၢ ဘၣ်လဲၣ်နတၢ်ထုးထီၣ်တဲဝဲ, ဒီးတဲဝဲဒၣ်သးဆိကမိၣ်သးကခိးကွၢ်ကွၢ်ဒံးမး, သးမ့ၢ်တခိးကွၢ်ဘၣ်ဒီး ဒီးပမ့ၢ်ပာ်သ့ပာ်ဘၣ်သးန့ၣ်ကီးဒီးတဂ့ၤဘၣ်. သနာ်က့ဒီးပသ့နာ်က့ဒီး ပဘၣ်အိၣ်လၢတၢ်သိၣ်တၢ်သီလီၤ ပဝဲဒၣ် ပမၤတၢ်ဂ့ၤန့ၣ် ပထံၣ်ဘၣ်တၢ်ဂ့ၤလီၤ တဲဝဲဒၣ်. အၢ ဒီးမ့ၢ်ကန့ၣ်ဒီးကန့ၣ်ယါ တဲ, တံၤဧၢ နတဲန့ၣ် ဒ်သိးမ့ၢ်နဟ့ၣ်ယၤလၢနဖိဒိၣ်မုၣ်လဲၣ် တဲဝဲ. လိၣ်ဘၣ်တဲ ပဖိဒိၣ်မုၣ် ပဖိမုၣ်သ့ၣ် ပဟ့ၣ်ဟ့ၣ်ကဲဝဲဒၣ် တဲ ပမ့မ့ၢ်န့ၢ်ပမၤတတိဖျဲးဝဲကအံၤ, ပမၤသူၣ်မ့ၢ်ဂ့ၤသးမ့ၢ်ဝါယါဒီး ပသးခုဝဲဒီး ပဟ့ၣ်လၢပဖိမုၣ်ကဲဝဲသိတဲဝဲ. တဲကြီယါန့ၣ်တဂ့ၤတံၤတဲဝဲ. ပတဲန့ၣ်က့ အတၢ်တဲလီၤ ပကလဲၤလူၤက့ၤ နီၢ်ဖးပှၢ်ဖိပၢ်ဒံးတဲဝဲ. ဘျီပျဲလီၤသီၣ်ခံခံဂၤန့ၣ်ဒ် ဒီးဝဲဒၣ်န့ၣ်နီၤ ဒ် ပှၢ်ဘၣ်ဃးလၢနီၢ်ဖးပှၢ်ဖိပၢ်ဒီး ပှၤကၢအီၤဒီးတၢ်အူတၢ်ပီယဲနီၤ, ပှၤကၢအီၤဒီးတၢ်အူတၢ်ပီဖဲအဃၢၤန့ၣ် ပှၤဆါပယါဒီးအ့ကွဲန့ၣ်သၢကထၢန့ၣ်နီၤ. ဆါဒီးအ့ကွဲန့ၣ်သၢကထၢန့ၣ် ဘၣ်ဃးလၢစီၤပၤပျဲၢ်ကျါန့ၣ် လဲၤတဘူၣ်နီတဂၤဘၣ်နီၤ. လဲၤန့ၢ်ဝဲဒၣ်ဖါသးက့ၣ်တဂၤဒီးဝံမီၢ်တဂၤလီၤခံဂၤလီၤ. တဘျီညါခဲန့ၣ် နီၢ်ဖးပှၢ်ပူၤဒီးဖါဆီဒံၣ်ဒီး နီၢ်ဖးပှၢ်ပူၤတံဆံးတဂၤနီၤ အပၢ်ဆံး, ဒီးအပၢ်ဆံးတဂၤန့ၣ် လဲၤဒီးလဲၤဟးဃုန့ၣ် ဟးဃု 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 တုၤဝဲဒၣ်တဘျီဃီလီၤနီၤ. တုၤတဘျီဃီဒီး ပှၢ်တိလိာ်သးဖဲန့ၣ်, တိလိာ်သးဖဲန့ၣ်လီၤဒီး တဲလိာ်သးလီၤ. အိ တဲဝဲဒၣ် ပၢ်နအိၣ်ဖဲန့ၣ်လီၤ, ပကလဲၤဃဲၣ်လီၤက့ၤယၤ, အိဒီးလဲၤ, တဲပကလဲၤန့ၣ် ပဘၣ်တီသူၣ်ပာ်သးက့ၤ, တၢ်လၢဖါသးက့ၣ်ဒီးဝံမီၢ်န့ၣ် အတၢ်စိတၢ်ကမီၤဆူၣ်မး တဲဝဲ, သနာ်က့ဒီး ပလဲၤဒီးပဘၣ်ပျီသးအံၤလီၤ. လဲၤဝဲဒၣ်သၢဂၤန့ၣ်နီၤ, လဲၤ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  တၢ်တီသူၣ်ပာ်သးအံၤဘၣ်နီၤ. ဘျီန့ၣ် ယီၢ်လီၤဘၣ်ဒၣ်အ့ကွဲန့ၣ်နီၤ, ယီၢ်လီၤဘၣ်အ့ကွဲန့ၣ် အ့ကွဲဆီၣ်ဝဲဒၣ်ဒ်သိးဒီးမ့ၢ်ကစီၤလဲၤကွၢ်နီၤ, ဝဲဖျိးကဒါညီလၢချံနီၤ ခံခါသၢခါနီၤ. တၢ်တခါဒုး မ့ၢ်ကဲဃဲလီၤ ဖါတံၢ်တဲဝဲ, ပှၤဝဲဒုး ပဘၣ်မၤလၢတၢ်စိတၢ်ကမီၤလီၤ တမၤဝဲဒုးတန့ၢ်ဘၣ်တဲဝဲ. ဘျီညါခဲန့ၣ် ကဲကမၤပှဲၤထၢလဲၣ် ပတသ့ၣ်ညါဘၣ်တဲဝဲ. ဘျီန့ၣ် ထိးထီၣ်ဝဲဒၣ်တၢ်အူတၢ်ပီတဂၤလၢအူဘၣ်နီၤ. ဘျီန့ၣ် ဒဲလီၤခိၣ်ထါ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 လီၤန့ၣ် လဲၤဃီၤဝဲဒၣ်န့ၣ်နီၤ. လဲၤဃီၤလီၤဒုးတဘၣ်တၢ်နီတမံၤလၢၤဘၣ်နီၤ. အဝဲလဲၤဃီၤလၢတဘၣ်တၢ်နီတမံၤလၢၤဘၣ်နီၤ. ဘၣ်ဃးနီၢ်ဖီပှၢ်ပူၤန့ၣ် အပၢ်န့ၣ်နီၤ. နီၢ်ဖီပှၢ်ပူၤအပၢ်န့ၣ် ပှၤကၢအီၤန့ၣ် ပှၤတဒုးအီၣ်မ့ၤဒုးအီထံအီၤလီၤပှၢ် အဝဲလီၤဘဲနီၤ ဘၣ်ဒီးအဝဲသးပ့ၤနီၣ်ဖိသးမး မံဘၣ်သးကွၢ်သ့ၣ်ညါဝဲနီၤ. လဲၤဃီၤလီၤန့ၣ် ပဝဲဖီၣ်ဒီးဝဲအပၢ်ခိၣ်သၣ်ခံန့ၣ် ပၢ်ပၢ် နီၢ်ဖီပှၢ်ပူၤန့ၣ် ကိးဝဲဒၣ်ပၢ်န့ၣ် ပၢ်ပၢ် နဘၣ်မနုၤလဲၣ် ပၢ်သးမဆူၣ်. တဘၣ်တၢ်နီတမံၤဘၣ် ဝဲမၤထီၣ်ခိၣ်ဒီး ဝဲဒ်သိးဒီးဝဲမဲာ်တလ့နါတလ့ဘၣ်နီၤ. တဲဝဲဒၣ်ဖိမုၣ် နဃဲၣ်လီၤပၢ်နပျီၢ်သူၣ်ပျီၢ်သး, ပှၤကၢသးနပၢ်အံၤ ပှၤကၢပၢ်အံၤ တမ့ၢ်လၢပှၤကၢလၢ ပျံၤဖိဆီၣ်ဖိကလီကလးဘၣ်, တဲပှၤကၢဒီးတၢ်အူတၢ်ပီမူမူနီၢ်နီၢ်လီၤ. တဘၣ်တၢ်နီတမံၤ ဖိမုၣ်တဲအီၤ ပၢ် ပၢ်သးမဆူၣ် နဖိမုၣ်အိၣ်ဒံး, တၢ်ပၢ်ဆံးအိၣ်ဒံး, ဒီး တၢ်သကိး ဖးဆီဒံၣ်အိၣ်ဒံး, နသကိးမ့ၢ်ဘၣ်တဲတၢ်အံၤ နတၢ်အဲၣ်တီ ဖးဆီဒံၣ်အီၤတဲအီၤ, တဲအါန့ၣ်တဂ့ၤ ဆီဒံၣ်တဲဝဲ. အပၢ်ဒီးတံၤဆံးအီၤဒီး ပၢ်ဆံးအီၤန့ၢ်ထီၣ်ဝဲကရဲကလးနီၤ. တဘျီန့ၣ်ညါခဲန့ၣ် ပှၤ ဖးဆီဒံၣ်အီၤဒီး ဟဲတဲတၢ်ကလဲၤဃဲၣ်ဒီးဒ်သးမံၤပှၢ်သးကစၢ်လီၤ. နီၢ်ပှၢ်ပူၤဒီးထီၣ်ဝံၤဒၣ်ဝဲန့ၣ် သးကပၢ်ဒီးသးကစၢ်သးကလဲၤ ဘျီနီၢ်ဖီပှၢ်ပူၤန့ၣ် လဲၤဃီၤန့ၣ် လဲၤဃီၤလၢတၢ်တတီၤသူၣ်ပာ်သးဝဲန့ၣ် ဆၢကလဲၤဃဲၣ်လီၤဝဲယိယိလီၤနီၤ. ကလဲၤဃဲၣ်လီၤဒီးဖီၣ်ထီၣ်ပျံၤန့ၣ် ဒ်သိးနမ့ၢ်ဝံစီၤလဲၣ်န့ၣ် ဝဲဖျိးကဒါလီၢ်ခံခံခါသၢခါ, ဟ့ၣ်နၤတၢ်အံၤဒုး ကဘၣ်ထုးထီၣ်တၢ်စိတၢ်ကမီၤလီၤမး. ဟ့ၣ် ဖးဆီဒံၣ်တဲအီၤလၢယၤဒ် ယဲနီၢ်ပိာ်ခွါကိးညါကဲး. ဘျီညါခဲန့ၣ် ဖးဆီဒံၣ်န့ၣ် ထုးထီၣ်ဝဲဒၣ်သီခွဲးဖိဘၢတၢ် ဝဲအူလီၤဝဲဒၣ်ဘျီ ဝဲလဲၤဆဲးဝဲဒၣ်ပျံၤဖိန့ၣ်, ပျံၤဖိန့ၣ်လီၤကဆှၣ်ဝဲလီၤဒ်သိးဒီးတၢ်အူအီၣ်ဒီးန့ၣ်နီၤ. ဘျီညါခဲန့ၣ် နီၢ်ဖီပှၢ်ပူၤဒီးအပၢ်သးဒုးဆ့ၣ်နီၤအိၣ်ဘှံးအိၣ်သါလံ ဖဲန့ၣ်န့ၣ် သနာ်က့ဒုး ဆိကမိၣ်လိာ်သးဒုး သၢလွံၢ်ဂၤန့ၣ်တဲလိာ်သး, အဝဲဒုးပထံၣ်တိၢ်နီၣ်လိာ်သးဒ် တဘၣ်တၢ်နီတမံၤဘၣ်. ပှၤရဲၣ်ဒီးပကဘၣ်မၤလၢပျၢ်လီၤ. ပမ့ၢ်တမၤလၢပျၢ်ဝဲဒီး ပှၤရဲၣ်ဒီး တၢ်ပတူၢ်လိာ်ဒီးအဘျီအါလံ. ပမ့ၢ်တမၤလၢပျၢ်ဝဲဒီး ပဝဲဒုး ပအိၣ်ဘၣ်တၢ်လီၢ်တမုာ်ဘၣ်. ပတအိၣ်ဘၣ်တၢ်လီၢ်လၢမုာ်မုာ်ခုၣ်ခုၣ်ဘၣ်, ပအီၣ်ဘၣ်လၢဂ့ၤဘၣ်, ပအီၣ်ဘၣ်လၢဝံၣ်ဘၣ်. ပှၤရဲၣ်ဒီးကဘၣ်စံးအီၤလီၤ. ပတစံၣ်လၢၤဘၣ်. ပကဒိးဖီၣ်သးလီၤထံၣ်ညါ, တဂၤလၢတၢ်ကူၣ်လၢတဂၤလၢမၤလီၤ. ပှၤကညီလၢမ့ၢ်မၤဝဲရဲၣ်ဒီးပမၤခဲလၢာ်လီၤ. ပှၤကညီလၢမ့ၢ်မၤဝဲဒီးပမၤခဲလၢာ်, ပှၤကညီလၢတမၤဝဲဒီးပကပာ်တီၢ်. တဘျီညါခဲန့ၣ် တဂၤလၢတဂၤလၢထိးထီၣ်ပာ်သကိးလၢတဂၤလၢသ့လၢာ်န့ၣ်လီၤနီၤ. အိၣ်လၢတၢ်ရဲၣ်ဒံခဲလၢာ်လီၤ. ဘျီညါခဲန့ၣ် ဖးသးက့ၣ်ဒီးဝံၤမီၢ်န့ၣ် ဟဲကီးဒ်နီၤ, ဟဲ ဟဲ ဟဲစံးကူလၢဟဲမၤဒၢၣ် ဟဲစံးဝဲဒၣ်န့ၣ်မးနီၤ. ဟဲ ဟဲ ထံၣ်ဝဲတဂီၤဒီး ပှၢ်ဝဲဖီၣ်ညီက့နီၤ. ဒ်သိးဒီးဝဲဟဲကွၢ်ဝဲဒၣ်နီၢ်ဖီပှၢ်ပူၤပၢ်န့ၣ် ဝဲထံၣ်ဝဲတဂီၤဟဲဖီၣ်ညီနီၤ. ပှၤလွံၢ်ဂၤမးအိၣ်မးတဖိဒိၣ်ထံၣ် တၢ်လီၤကမၢလီၤကမၣ်ဘၣ်ယဲနီၤ. လီၤခဲန့ၣ် ပှၢ် ဟဲကီး ဟဲကီးဘူးထီၣ် ဘူးထီၣ်ဘူးထီၣ်လီၤဒီး သုလွံၢ်ဂၤန့ၣ် တနံၤညါခဲဒီး သုကဘၣ်သွၣ်ခိၣ်ဒီး သုကဘၣ်သုသွၣ်ခိၣ်တပူၤဃီလီၤတဲဝဲ. သုဟဲတိၢ်ဖိလိာ်သးယါဒီး ဘီလၢဘၣ်ကၠီၤ နသုတဲ မၤသံသု ဘီလၢဘၣ်ကၠီၤဖှိၣ်သု, သုဟဲတပူၤဃီယါအံၤဒီး တလိၣ်လၢဘၣ်ဟးမၤသံသုပှၤဂၤပှၤဂၤဘၣ် တဲမၤသံညီတပူၤဃီဝဲသၣ်ယၤ ဝံမီၢ်တဲ ဘၣ်လံမၤသံတပူၤဃီဖဲအံၤ, မ့ၢ်အိၣ်ဂၤပူၤဂၤပူၤ နဘၣ်လဲၤမၤသံလၢန့ၣ်တဂၤလၢန့ၣ်တဂၤ ပှၢ်ဘၣ်ဟးဒံးတမုာ်ဘၣ်. ကဲ မၤသံဝံၤ တၢ်ဆၢကတီၢ်တအိၣ်လၢၤဘၣ် တဲဝဲနပၢ်နာ်က့အတၢ်တဲလီၤ. တဘျီန့ၣ် ဝံမီၢ်န့ၣ် အထုးထီၣ်ဝဲဒၣ်သကိးန့ၣ်နီၤ, ဒီးဖးသးက့ၣ်န့ၣ် အထုးထီၣ်သကိးနီၤ. ဘျီန့ၣ်ဒီးထုးထီၣ်သကိးဒီး တၢ်ဝဲလွံၢ်ဂၤဝဲ ထုးထီၣ်ပာ်လံဒီးနီၤ. ဝဲထုးထီၣ်ဝဲတၢ်အူတၢ်ပီအူထီၣ်စုညါသးဝဲမူကဲထီၣ်ကိၢ်လိၣ်ဖးဒိၣ်န့ၣ် ဝဲကိးအံၤလီၤဝဲနီၤ ကလွံၢ်ဂၤ ဖၢၣ်ဆိပူၤန့ၣ်ဖးလၢနီၤ. ဒီးဖိန့ၣ် တၢ်ကဲထီၣ်န့ၣ် ပိာ်ဖးသးဒီထီၣ်ဖဲန့ၣ်ထံၣ်န့ၣ် ဒ်သိးဒီးပှၤလွံၢ်ဂၤဝဲဒၣ်ဝဲကြီကဒၢပာ်သးဝံၤဒီးနီၤ, ဒ်သိးဒီး ဝံမီၢ်ဒီးဖးသးက့ၣ်အီၤ တသ့ၣ်ညါဝဲဒၣ်နီၤ, ဝဲကဝဲၤအီၤဒီး တၢ်ကြီကဒၢ အဝဲကွံာ်လီၤဒီး ဘၣ်တၢ်ကြီကဒၢန့ၣ် တၢ်ကြီကဒၢပိာ်ဖးထီၣ်ထံၣ်န့ၣ်, ဝံမီၢ်ဒီးဖးသးက့ၣ်န့ၣ် အဖျိးထံၣ်န့ၣ် ခိၣ်သွံၣ်လီၤ ခွါခါသွံၣ်လီၤ ဘၣ်ဒိဘၣ်ထံးနီၤ. ဘၣ်ဒိဘၣ်ထံးလီၤဒီး ပှၢ်တဘျီညါခဲဒုး ဘၣ်ဒိဘၣ်ထံးလံန့ၣ် အဝဲသးတဆံးဒံးဘၣ် ဘၣ်ဃးလၢဝံမီၢ်နီၤ, ဘၣ်ကရီထိးထီၣ်ဝဲတၢ်အူတၢ်ပီ ထိးထီၣ်ဝဲကျိနီၤ, ရိးထီၣ်ဝဲဒၣ်ကျိတၢ်အူတၢ်ပီန့ၣ် ဘၣ်ဃးဒီးလၢကျိချံလၢအ့ကွဲးန့ၣ်, ဝံမီၢ်တ့န့ၢ်အီၤတဖျၢၣ်ခံဖျၢၣ်ညါခဲန့ၣ်တၢ် ဘျီ ဘျီညါခဲန့ၣ် ဝဲပှၢ်နီၢ်ဖီပှၢ်ဖိန့ၣ်ဒုး ကွၢ်ဝဲဒၣ်ဒီးဝ့ၢ်မီၢ်ဒီးထိးထီၣ်ကျိလံ, အူလီၤဝဲဒၣ်လံ, ကွၢ်ဒီးကျိပျီဒီးကဲထီၣ်ဒီဘိန့ၣ် နီၢ်ဖီပှၢ်ဖိန့ၣ် ထိးထီၣ်တၢ်အူတၢ်ပီလီၤ, ထိးတၢ်အူတၢ်ပီဒီးပှ့ၤထီၣ်ယၤန့ၣ် အဲၣ်ဒိးဘီၣ်သိၣ်ဒီဒုယလီၤနၤ သ့ၣ်ညါနီၤ, တဖိညီဝဲဒၣ်ဒ်ဂီၤန့ၣ် ညီတဲဝဲဒၣ်ကျိ ကျိဖျိညီပူၤလီၤနီၤ, ကျိဖျိညီပူၤထံဂီၤန့ၣ် ပှၢ် နီၢ်ဖီပှၢ်ဖိန့ၣ် တမ့ၢ်လၢအတၢ်ဖျိးလီၤဒီး ဝဲလဲၤယီၢ်တ့ၢ်လီၤဝဲဒၣ်သးနီၢ်ပှၢ်နီၤ, ယီၢ်တ့ၢ်လီၤဝဲဒၣ်သးနီၢ်ပှၢ်န့ၣ် အဝဲဒဲညီဒၣ်မဲာ်န့ၣ်ထံၣ်ခံထံၣ်နီၤ, ဒဲညီမဲာ်တထံၣ်ခံထံၣ်နီၤ မဲာ်န့ၣ်ကွ့လ့နုာ်လံနီၤ, နီၢ်ဖီပှၢ်ဖိန့ၣ် ယီၢ်ဝဲဒၣ်ဖဲန့ၣ်ဘျီဒီး ကွၢ်ဝဲဒၣ်ဝဲဒ်သိးဒီး ဘၣ်ဃးလၢဖးသးအၢတဂၤန့ၣ် ဟဲတူၢ်တၢ်ယဲနီၤ, ဘျီညါကဲနီၢ်ဖီပှၢ်ဖိန့ၣ် စံၣ်တဲလီၤဝဲဖးသးအၢန့ၣ်, ဖးသးအၢခီဒုးဟဲလၢ နာ်က့ဟဲလၢ တၢ်ပျီၢ်တၢ်ပဒီလီၤနီၤ, အဝဲပလဲၤဒ်ပူၤသွါဒီး ပူၤသွါဘျီဒီး အဝဲတဘၣ်ဝဲဒၣ်ဖးသးအၢဘၣ်နီၤ, တဘၣ်ဖးသးအၢဘၣ်လီၤဒီး ဖးသးအၢန့ၣ် ထိးထီၣ်ကျိန့ၣ်, ထိးထီၣ်ကျိဒီး ရိးတၢ်အူတၢ်ပီနီၤ, ရိးတၢ်အူတၢ်ပီဘၣ်ကျိပျီဒီးကဲထီၣ် ဒ်သိးဒီးမ့ၣ်အူလၢ်ယလီၤနီၤ, ကဲသိးဒီးမ့ၣ်အူလၢ်န့ၣ်ဘျီဒီး ဝဲခးဝဲဒၣ်နီၢ်ဖီပှၢ်ဖိန့ၣ်, ခးနီၢ်ဖီပှၢ်ဖိ, နီၢ်ဖီပှၢ်ဖိန့ၣ် ပလဲၤထီၣ်ပူၤသွါနီၤ, နပူၤသွါဘျီဒီးဘၣ်ဝဲဒၣ် ဟံၣ်လၢဟံၣ်လၢန့ၣ်ကဲထီၣ်, နီၢ်ဖီပှၢ်ဖိညီလီၤကဲလီၤကဝဲ ဖးသးအၢခိၣ်သၣ်ဃံန့ၣ် ကူၣ်ကျူနီၤ, ကူၣ်ကျူလီၤဒီးဒ်သိးဒီး ဖးသးက့ၣ်န့ၣ်နီၤ, ဖးသးက့ၣ်န့ၣ် ကွၢ်ထီၣ်အီၤတၢ်တပျုာ်လၢပှၤတဂၤန့ၣ် ဒ်ဝဲကရီလဲၤဟံးန့ၢ်ဝဲဒၣ်ကျိချံနီၤ, ကရီလဲၤဟံးန့ၢ်အကျိတခိၣ်န့ၣ်နီၤ, တမ့ၢ်လၢကရီလဲၤဟံးန့ၢ်က့ၤကျိဖုၣ်ဘျီဒီး ပှၢ်ဝဲကျီဒီးတၢ်အူတၢ်ပီနီၤ, ကျီဒီးတၢ်အူတၢ်ပီ ရိးဆိဒီးဝဲတကဲဒီး ရိးဆိဒီးတၢ်ဝဲတကဲဒီးဘျီဒီး ဒ်သိးဒီး နီၢ်ဖီပှၢ်ဖိန့ၣ် ဝဲဟးက့ၤကဒါတဲဒီးဝဲဒၣ် ဖးသးအၢန့ၣ်ထံၣ်နီၤ, ဖးသးအၢန့ၣ် ရ့ကွ့ပူန့ၣ်နီၤ, ရ့ကွ့ပူဒီးကျိဒီးဖျိးနီၤ, ကျိဒီးဖျိး တဘျီညါခဲန့ၣ် ပှၢ် ပမ့ၢ်ဘၣ်တဲယၤလဲၣ်နီၤ, နီၢ်ဖီပှၢ်ဖိန့ၣ် ဝဲယီၢ်တ့ၢ်လီၤဝဲဒၣ်သးနီၢ်ပှၢ် ဝဲကနၣ်အံၤနီၤ, တၢ်အံၤဒုး တၢ်လၢပှၤသ့ကသံၣ်သ့ကပၢ် ပှၤသ့တၢ်အူသ့တၢ်ပီန့ၣ် ပှၤမ့ၢ်မၤနၤတကၠိၢ်တကၠိၢ်ဂ့ၤန့ၣ် ဒ်သိးနသူၣ်နသးအ့ၣ်ကွၢ်လီၤ, နဘ့ၣ်နကုအဟိဧါနီၤ, ကနၣ်ဘၣ်ဒီးပှၤကခးယါ တၢ်သ့ၣ်ညါဝဲကၠီၣ်ထီၣ်ဝဲဒၣ်, ဝဲကၠီၣ်ထီၣ်ဒီးဖးသးအၢန့ၣ်နီၤ, ကၠီၣ်ထီၣ်ဖးသးအၢန့ၣ် ဖးသးက့ၣ်န့ၣ် အခးတဂီၤ ဝဲကြီဝဲသးဒီးဖးသးအၢန့ၣ်နီၤ, ဘၣ်ဝဲဒၣ်ဖးသးအၢသးညိၣ်ပူၤန့ၣ်, ဘၣ်ဒီးဖးသးအၢ, ဖးသးအၢသးညိၣ်ပူၤနီၢ်ခၢၣ်ဒၢၣ်နီၢ်ခၢၣ်ဒၢၣ်န့ၣ် တီၢ်လၢဒီးဖျိဖျါဝဲဒၣ်နီၤ, ဖျိဖျါဘျီဒီးဘၣ်ဒီးဝဲဒၣ်နီၢ်ဖီပှၢ်ပူၤန့ၣ်နီၤ, ဘၣ်ဒီးနီၢ်ဖီပှၢ်ပူၤဘျီဒီး နီၢ်ဖီပှၢ်ပူၤန့ၣ် ရ့ကွံာ်ဝဲဒၣ်န့ၣ်နီၤ, ရ့ကွံာ်ဘျီဒီး နီၢ်ဖီပှၢ်ပူၤန့ၣ် သံဝဲဖဲန့ၣ်နီၤ, သံဒီးသံဘၣ် သးပ့ၤနီၣ်သးနီၤ သးပ့ၤနီၣ်သးတၢ်လီၤ. မ့မ့ၢ်ဘၣ်တဲဒီးလၢဖးဆီဒံၣ်အီၤန့ၣ် အဝဲကွၢ်ဝဲဒၣ်ဒီး ကွၢ်ဝဲဒၣ်နီၢ်ဖီပှၢ်ပူၤန့ၣ် ဟ့ၣ်ထီၣ်ဒီး တနီၣ်လဲၤတိစၢၤလဲၤမၤစၢၤဝဲဒၣ် ဝဲတသ့ၣ်ညါဝဲနီတဘျီဘၣ်ဒီး နီၢ်ဖီပှၢ်ပူၤန့ၣ် တၢ်ကဲထီၣ်ဘီၣ်သိၣ်သ့န့ၣ်နီၤ, ဝဲထံၣ်ဝဲဒၣ်ဒီး အဝဲသးလီၤကထုဂၤယါလဲၣ်နီၤ, ထိဝဲကွၢ်န့ၣ် တနီၣ်မၤစၢၤဘၣ်န့ၣ်နီၤ, ဝဲကွၢ်ကွၢ်ကွၢ်တုၤလၢနီၢ်ဖီပှၢ်ပူၤ ဘၣ်ဘျီဒီး ဝဲကွၢ် ယတၢ်အဲၣ်တီဂၤဒုးသံ န့ၣ်ခီန့ၣ် တၢ်တသံဘၣ်နီၤ, ဝဲဘၣ်ဒီးကျိချံတၢ်အူတၢ်ပီန့ၣ်, ပှၤဘၣ်ကျိချံတၢ်အူတၢ်ပီန့ၣ် တဲဝဲနုာ်လီၤတစဲးဖိနာ်က့ မ့ၢ်အစုၣ်အပျၢ်ဒုးအါဒံးဧါ, မ့ၢ်ဘၣ်ဃးလၢဖးသးအၢဂၤဒုးသံဒၣ်ရဲလီၤနီၤ. တဘျီညါခဲန့ၣ် ဒ်သိးဒီး ဖးသးက့ၣ်န့ၣ် ဝဲကွၢ်နီၢ်ဖီပှၢ်ပူၤရ့ကွံာ်လီၤ တၢ်တနီၣ်လၢၤသးဘၣ်နီၤ, တၢ်တနီၣ်လၢၤသးလီၤဒီး ပှၢ်ဝဲလဲၤကွၢ်လီၤဝဲဒၣ်ထံဂီၤန့ၣ်, ဝဲခီဒီးနုာ်ဖးကျါညါခဲက့ၢ်လီၤ နီၢ်ဖီပှၢ်ပူၤဟဲ ဖးသးက့ၣ်န့ၣ်နီၤ. နီၢ်ဖီပှၢ်ပူၤဒဲတပျၢၤဝဲဒၣ်မဲာ်န့ၣ် ညၣ်ကလါယလီၤနီၤ, အကပိာ်အကပၤဆ့ကူဆ့ကၤညၣ်လၢကၠီယလီၤ, တၢ်ဝဲနီၢ်ဖီပှၢ်ပူၤတမၤသံဒံးဘၣ်တၢ်လီၤနီၤ. တဘျီညါခဲန့ၣ် ဝဲလဲၤကွၢ်လီၤနီၢ်ဖီပှၢ်ပူၤန့ၣ် မၤသးလီၤ နသံလံဧါ ယထံၣ်ညါအံၤ, နသးတမူ ကျိချံဒုး လၢနဂီၢ်ဒုးအိၣ်ဒံးတိၢ်ဒံး, ဘျီညါခဲန့ၣ် ဝဲရိးထီၣ်ဒီးကျိချံတၢ်အူတၢ်ပီနီၤ, ရိးအီၤဘျီဒီးဝဲဆွံန့ၢ်ဝဲဒၣ်, ဆွံန့ၢ်ဝဲဒၣ်ဝဲကခးဝဲဒၣ်, ဖးဆီဒံၣ်ဃီဒီးကွၢ်ဃီအံၤ တၢ်တကွၢ်ကမ့ၢ်ခးထးထံၣ်အီၤဒီး ယတၢ်တီမုၣ်ဒုးကသံလီၤ. ဘျီညါခဲန့ၣ် ဖးဆီဒံၣ်ထိးထီၣ်ဝဲဒၣ်တကိးတကမီၤန့ၣ် တချုးတဝါယဘၣ်နီၤ, ဝဲတဖိတဲဝဲဒၣ်ကျိဖုၣ်တခိၣ်န့ၣ် ဖျိးညီဖးယံၤလီၤနီၤ. ဝဲတဖိတဲဝဲလီၤဒုး ပှ့ၤ တဂၤလဲၣ်လၢဟဲမၤတ့ၢ်တၢ်ယၤကအံၤ, ဖးဆီဒံၣ်တဲအီၤယၤ, နၤနဟးမၤလိမၤအၢ ပှၤပိာ်မုၣ်တၢ်လီၤ တုၤမးလၢအသံန့ၣ် ဆိကမိၣ်ဘၣ်ယၤလဲၣ်, ယယၤသူဒီးယကစၢ်လီၤ ဝဲတဲဖးဆီဒံၣ်နီၤ ဖးသးက့ၣ်န့ၣ် ယယၤသူဒီးယကစၢ်လီၤ ယမၤဖဲယမၤသ့ နဟဲဖျဲးယၤဒီးက့ၤကွံာ်လၢလီၢ်, ယတက့ၤဘၣ်, တၢ်နမၤသံဒၣ်အံၤ ဘၣ်လၢပှၤဂၤတၢ်အဲၣ်တီမ့ၢ် ယဘၣ်ယတၢ်အဲၣ်တီလီၤ နၤဒီးယၤဒီး ပကဘၣ်အီၣ်နီၤစုသၣ်ဒံး ဟဲဘူးလံတဲဝဲ. တဘျီညါခဲန့ၣ် ဖးထီဒံၣ်အီၤဒီး တၢ်တၢ်အူတၢ်ပီလၢပှဲၤယဲဒီး ဘျီန့ၣ် အိၣ်လီၤစုန့ၣ် ယၤယလီၤ. ဘျီစုလ့ခိၣ်ဂီၤ စုလ့ခိၣ်န့ၣ် ထိလီၤသးန့ၣ် ဆံၣ်ဒီးဂီၤ ဂီၤဂီၤဒီး လၢထံးလီၤသးန့ၣ် ဒ်သိးပမ့ၢ်ဘၣ်တဲဒ်သိးယလဲၣ် ဒ်သိးဒီးပှၤပီၢ်ဃဲန့ၣ်နီၤ ဒ်သိးပှၤပီၢ်ဃဲန့ၣ် ဒ်သိးဒီးပှၤပီၢ်ဃဲန့ၣ် ကဲထီၣ်ဝဲဂီၤဂီၤဂီၤန့ၣ် ပီၢ်ဧါ. ဘျီခဲဒုး ဖးထီဒံၣ်ကနၣ်ဒီး ပှၤမၤကဒီး တပိၢ်တဘၣ်ဘၣ်နီၤ ပှၤဝဲဒီး သကိးဆူၣ်မး, ဖးသးက့ၣ်အီၤဒီး ဆိကမိၣ်မၤဒီး ပိၢ်တဘၣ်ဘၣ် သကိးဆူၣ်မး နၤထုးဆူၣ်လီၤ ယၤထုးဆူၣ်လီၤ, တၢ်ပျၢၢ် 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 ပှၤအိၣ်ညီလၢအနၣ်ရံၣ်ယဲတၢ်လီၤန့ၣ်နီၤ. တၢ်ပျၢၢ် တၢ်ပျၢၢ် ပှၤ ဖးသးက့ၣ်အီၤန့ၣ် မ့မ့ၢ်တၢ်မံၤဒီး ပှၤအညါအိၣ်ထီၣ်တကဲးဒီး အဂံၢ်ဘါစၢ် ပှၤတကဲးနီၤ, ဆၢသးလၢတၢ်အူတၢ်ပီနာ်က့ အဝဲတနၢၤဖိသၣ်ဘၣ်တဝၢ်ဘၣ်နီၤ. ပမ့ၢ်ဘၣ်တဲယၤဒီး ဒ်သိးဖးထီဒံၣ်အီၤဒီး ပှၤကညီဒိၣ်ထီၣ်တူၢ်ထီၣ်ဘီၣ်ဒီးဒီးဂ့ၢ်အီၤဒီး ပှဲၤဆူၣ်ပယီၤဒီးတၢ်အူတၢ်ပီလီၤဒီး အဝဲထိထီၣ်အထံၣ်အထံၣ်လီၤဒီး ဖးသးက့ၣ်န့ၣ်လီၤပှီၤလီၤနီၤ. လီၤပှီၤထီၣ်န့ၣ် အဝဲထဲးဒီးထံၣ်အတၢ်ဖျိးနီၤ. ထဲးဒီးထံၣ်တၢ်ဖျိးန့ၣ် အဝဲထဲးဒီးတၢ်ဖျိးန့ၣ် ဖျိးဘူးဒီးလၢ အကျိအိၣ်အကျိဃၢၤနီၤ. ဖျိးဘူးအကျိဃၢၤလီၤ အဝဲကွၢ်ဒီးဒ်သိးဖးသးက့ၣ်န့ၣ် ကွၢ်အီၤကျိဖဲလီၤမး. အဝဲကလၢၢ်ထီၣ်ဝဲဒၣ်အကျိနီၤ. အဝဲကလၢၢ်ထီၣ်ဝဲဒၣ်အကျိန့ၣ် ပှၢ်ဝဲနံၤအီၤဒ်လီၤ အဝဲန့ၢ်ထီၣ်အကျိလီၤ. အဝဲညိၣ်ဃီၤဒၣ်ဖးထီဒံၣ်နီၤ. ညိၣ်ဃီၤဖးထီဒံၣ်န့ၣ် ဖးထီဒံၣ်န့ၣ် ပလဲၤထီၣ်ပူၤသွါနီၤ. ပှၤစုလီၤန့ၣ် ဝဲပလဲၤပူၤသွါ တၢ်တဘၣ်ယဘၣ်နီၤ. အကျိချံဒ်အိၣ်ထီၣ်က့ၤတတိၤလီၤ ဘၣ်ဃးကျိချံလၢတၢ်အူတၢ်ပီလၢဆူၣ်တနုၤနီၤ. တၢ်ကျိချံခံဖျၢၣ်န့ၣ် အိၣ်ထီၣ်တဖျၢၣ်လီၤနီၤ. ခးဝဲလၢာ် ဖးသးက့ၣ်န့ၣ် ခးဝဲလၢာ်လီၤဒီး အဝဲခးဒီးတထံၣ်ဒီးလီၤဒီးတၢ်တပိၢ်လၢၤဘၣ်နီၤ. တၢ်တပိၢ်လၢၤဘၣ်လီၤဒီး ပှၤဖးထီဒံၣ်န့ၣ် လဲၤဃီၤလၢအအိၣ်လံ. လဲၤဃီၤလၢအအိၣ်လီၤဒီး ဖးထီဒံၣ်ယီၢ်လီၤဒၣ်ကိာ်ဘိနီၤ. ယီၢ်လီၤဒၣ်ကိာ်ဘိလီၤဒီး ဖီၣ်ထီၣ်ဒၣ်စုလၢချၢလီၤဒီး ကၢထီၣ်ဝဲဒၣ်လံ. ကၢထီၣ်ဝဲဒၣ်လီၤဒီး ကၢတံၢ်ဝဲဒၣ်ဖဲ ဒီးတၢ်အူတၢ်ပီက့လီၤ. မၤဒၣ်လၢကျၢၤကျၢၤလီၤ ကၢထံၣ်ဃီန့ၣ် ကၢဒီးစုဒီးခီၣ်ဒီး မိၢ်ပှၢ်ဒီးယီၢ်ဒ့ဒီးကိာ်ဘိခဲလၢာ် ကၠီကၢဒီးဂၤလီၤဝဲန့ၣ် ဘျီန့ၣ် အဝဲလဲၤကၠီထီၣ်ဝဲဒၣ်နီၢ်ဖီပှၢ်ပူၤန့ၣ် နီၢ်ပှၢ်ပူၤဒီးကသါဝဲတဖျၢၣ်တဖျၢၣ်နီၤ. ကၠီထီၣ်ဝဲဒၣ် နီၢ်ဖီပှၢ်ပူၤန့ၣ် ဟီၣ်လဲၤလိၤအံၤ ဝဲကၠီထီၣ်နီၢ်ဖီပှၢ်ပူၤန့ၣ် မဲာ်ထံလီၤဟီၣ်ပၠး ကိးမသူပၠးနီၤ. ပှၤ အဝဲဟးဃုဒီးဝဲဒၣ်နီၤ ဟးဃု ဟးဃုဝဲဒၣ်နီၢ်ဖီပှၢ်ပူၤအပၢ်န့ၣ် ပမ့ၢ်ဘၣ်တဲအီၤဒီးနီၢ်ဖီပှၢ်ပူၤအပၢ်ဒီး တၢ်ပျၢၤသးဒီးဝံၤမီၢ်လံနီၤ သ့ၣ်ညါကဲန့ၣ် တၢ်ပျၢၤ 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 ခံဂၤတဂၤနီၤ နီၢ်ဖီပှၢ်ပူၤအပၢ်တဂၤဒီး အပၢ်ဆံးတဂၤ တၢ်ပျၢၤဝဲဒၣ်ဝံၤမီၢ်နီၤ တၢ်ပျၢၤ တၢ်ပျၢၤ တၢ်ပျၢၤဒၣ်ခံဂၤတဂၤဒီး တနၢၤဝဲ ပှၤခံဂၤလဲၣ်နီၤ တၢ်နီတဂၤဒီး ပှၤဝဲဂၤခံဂၤန့ၣ်သ့ဖဲလဲၣ်သ့သ့ဒၣ်ဝဲ အဝဲကီဒီး ဘၣ်ဃးလၢတၢ်အူတၢ်ပီဒီး ပှၤသ့လၢစုတခီၣ်ဒီးသ့ခဲလၢာ်ယဲဒီး နီၢ်ဂၤတပျၢၤ တပျၢၤ တပျၢၤဝဲဝံၤမီၢ်န့ၣ်နီၤ တပျၢၤ တပျၢၤ တပျၢၤဝဲဝံၤမီၢ်လီၤဒီး ဝံၤမီၢ်န့ၣ် ဘၣ်ဒိလံနီၤ အခိၣ်သွံၣ်လီၤ ခါသွံၣ်လီၤ အါပျၢ် အါပျၢ်လီၤဒီး ဝဲတနီၣ်သးလၢၤဘၣ်နီၤ ဝဲတနီၣ်သးလၢၤဘၣ်လီၤဒီး နီၢ်ဖီပှၢ်ပူၤပၢ်လဲၤဖီၣ်ထီၣ်ဝဲဒၣ်န့ၣ် ဖီၣ်လီၤဒီး ကၢဃာ်တံၢ်ဝဲဒၣ်နီၤ ကၢဃာ်တံၢ် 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 ဃံးဃံးန့ၣ် ကၢဒီဂၤဒီးယဲလီၤ ကၢဒီဂၤဘျီဒီး ကၢ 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 ကၢဝံၤလံ ဝံၤလံအ့ တဲတဲဒၣ်မ့ၢ်ဘၣ် ဒိၣ်ဖု ဖိမုၣ်မး ဒီးဖိမုၣ်သ့ၣ်ညါလဲၣ် တဲတၢ်လဲၤန့ၣ်ပာ်ကဲ ဖလူဃုက့ၤ တဲဝဲ ဖလူဃုက့ၤ ဒီးဖိဒိၣ်ဆီဒံၣ်မး အၢ ဒီးသ့ၣ်ညါတၢ်လဲၤမကီန့ၣ်ပာ် တဲဝဲ ဘျီန့ၣ် လူၤဃု လူၤဃုဝဲဝဲထံၣ်လၢအဖိမုၣ်န့ၣ် ဖးဆီဒံၣ်ကၠီထီၣ်လံနီၤ ဖိမုၣ်ဝဲတနီၣ်သးလၢၤဘၣ် သွံၣ်လီၤပှီၤယုၢ်နီၤ တနီၣ်သးလၢၤဘၣ်လီၤဒီး သွံၣ်လီၤပှီၤယုၢ်လီၤဒီး ပှၤအပၢ်န့ၣ် ဟဲက့ၤစံၣ်ဖီၣ်ဟုတံၢ်ထီၣ်ဖိမုၣ်န့ၣ် အ့ ဖိမုၣ်ဂၤဒီးသံယၤသု တၢ်အံၤဒီး ပှၤမၤယလဲၣ် ဖါတံၢ်ဝဲတဲ တၢ်တၢ်အဲၣ်တီသံလံဧါသု အ့ အပၢ် ဒ်သိးဒီး နီၢ်ဖီပှၢ်ပူၤအပၢ်ဒီး တဲဝဲကိၢ်ရ့ကိၢ်ရ့ မၤတဘၣ်ဘၣ် တဲဝဲ အတသံဘၣ် ဖီၣ်ပယီၤဒီး ကွၢ်ဒီးတၢ်သး တၢ်ကသးဒ်ဒီး တဲပဂုာ်ဆှၢလၢ ဖုသံးအိၣ်မ့ၢ်ချ့ ဘျီညါခဲန့ၣ် ပဝဲလဲၤတဂီၢ်ဒီး ပဝဲထုးထီၣ်လၢတၢ်အူတၢ်ပီလၢအချ့လီၤ သ့ၣ်ညါခဲန့ၣ် ဝဲအူလီၤတၢ်အူတၢ်ပီဒဲးလီၤဒၣ်ဟီၣ်ခိၣ်န့ၣ် ထဲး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 သၢထံၣ်လီၤဒီး ဝဲအူလီၤသ့ၣ်လၣ်လီၤဒီး ယီၢ်လၢသ့ၣ်လၣ်ခိၣ်န့ၣ် ပှၤထံၣ်ဃီဃီန့ၣ် တဘံၣ်ဖျးမဲာ်န့ၣ် တုၤလၢအ့သံးဝဲယလီၤနီၤ. တုၤလၢအ့သံးအိၣ်လီၤဒီး ပှၤဖုအ့သံးဧၢ တဲဝဲဒၣ် မၤတဘၣ်ဘၣ် တၢ်ထံၣ်ညါခဲဒီး ပမၤမူမၤကမၣ်ဘၣ်တၢ်ဒီး အါတလၢလံ နာ်က့ဒီး ပျၢ်လိာ်ပတၢ်ကမၣ်က့ ပျၢ်လိာ်ပတၢ်ကမၣ်က့ တဲဝဲဒၣ်အအံၤဒီး ဘၣ်ဃးလၢပှၤဒိၣ်ဒီး တၢ်ပမ့ၢ်တမၤ ပှၤတမၤပှၤဒီးအဘျီအါလံ ဘၣ်ဃးဒီးလၢသးဖိမုၣ်တဂၤဒီး အတၢ်ဘၣ်ဒိဘၣ်ဒီးတၢ်ကသံလီၤ. မ့ၢ်နမၤစၢၤသးကသ့ယါ မၤစၢၤသးမသ့ဒီး မၤစၢၤဘၣ်သးထံထံ ဒ်သိးဒီးဖါဆီဒံၣ်အီၤတဲမၤစၢၤသးတၢ်န့ၣ် ဖုအ့သံးဧၢ ဖုသ့ၣ်တဲအီၤတဘၣ်ကွၢ်ဘၣ် လဲၤပာ်လီၤလၢ ဖယၤစ့ၢ်ခီၣ်ထံးန့ၣ် သုတဘၣ်ဆိကမိၣ်ဆိကမးနီတမံၤတဂ့ၤ. ဘျီန့ၣ် အဝဲလဲၤဖၢၣ်ဒီးဝဲဒၣ်လၢ ဖယၤစ့ၢ်ခီၣ်ထံးန့ၣ်နီၤ. ဖယၤစ့ၢ်ခီၣ်ထံးတၢ် ဖုသ့ၣ်န့ၣ် အဝဲလဲၤဒ့ၣ်န့ၢ်ထံန့ၣ်နီၤ. လဲၤဒ့ၣ်န့ၢ်ထံလီၤဒီး လဲၤဝဲဒၣ်ဖီထံန့ၣ် အဝဲဒွဲၣ်ဝဲဒၣ်ဒီးပယီၤဒဲးနီၤ. အမှံဒီးပယီၤဒဲးနီၤ ပနဲနၢမူပနဲဝါ မ့ၢ်ဘၣ်တဲ တဲလဲၤလၢပယီၤကဲး sorry. အဝဲဒွဲၣ်ဒၣ်ဝဲဒၣ်ပနဲနၢမူပနဲဝါန့ၣ် တဲဒၣ်ကဲခါန့ၣ် ပဘၣ်အူဆၣ်လီၤတၢ်ကိးဂၤဒဲးလီၤ. ဘျီန့ၣ် အဝဲဘါလီၤဝဲတၢ်ဝံၤ ဘျီန့ၣ် ဖုသ့ၣ်န့ၣ် ထုကဖၣ်ဒီးတၢ်န့ၣ် ရိထီၣ်ဝဲဒၣ်တၢ်အူတၢ်ပီလၢဒိၣ်ဒိၣ်ထီထီကျါန့ၣ်ဒီး ရိထီၣ်ဝဲဒၣ်တၢ်အူတၢ်ပီလၢဒိၣ်ဒိၣ်ထီထီန့ၣ် ရိထီၣ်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 တၢ်ပျၢ်မိၢ်လီၤန့ၣ် ဒ်သိးဒီးတၢ်ကပီၤန့ၣ် ဟဲဆဲးလီၤသးလၢမူခိၣ်န့ၣ်နီၤ. ဟဲကပီၤန့ၣ် ဆဲးလီၤသးလၢမူခိၣ်န့ၣ် အဝဲဟဲလီၤန့ၣ် ဒ်သိးဒီး ဟဲလီၤဝဲဒၣ်ဒ်သိးတကွ့ ဒ်သိးဒီးပှၤလ့လီၤသးမံန့ၣ်နီၤ. ပှၤလ့လီၤသးမံန့ၣ် ဟဲလီၤဘၣ်ဝဲဒၣ်လၢ နီၢ်ဖီပှၢ်ပူၤအသးနၢပှၢ်ဖဲအပူၤလီၢ်ပူၤန့ၣ်လီၤနီၤ. ဘၣ်ဒ်သိးဒီးပှၤလ့လီၤသးမံန့ၣ် တပျၢ်ဖိလီၤန့ၣ် အပူၤလီၢ်ပူၤန့ၣ် လီၤအံၣ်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 ဘျီန့ၣ် လီၤအံၣ်န့ၣ် လီၤမၢ်လၢကၠီ တပျၢ်ဖိဒီးန့ၣ် နီၢ်ဖီပှၢ်ပူၤန့ၣ် ကသါထီၣ်ဒိၣ်ထီၣ် ကသါဒိၣ်ထီၣ် ကသါဒိၣ်ထီၣ် ကသါဒိၣ်ထီၣ်လီၤဟိထီၣ်ဆ့ၣ်နီၤနီၤ. ဟိဆ့ၣ်နီၤတပျၢ်ဖိလီၤန့ၣ် မ့ၣ်အူ တၢ်ဟဲကပီၤလီၤတဖျၢၣ်န့ၣ် လီၤမၢ်နီၤနီၤ. တုၤလၢတၢ်ကပီၤတဖျၢၣ်န့ၣ် လီၤမၢ်လီၤဒီး နီၢ်ဖီပှၢ်ပူၤန့ၣ် နီၢ်လီၤသးမူနီၢ်လံ, နီၢ်သးမူနီၢ်လံ, ဘျီန့ၣ် အဝဲကွၢ်လီၤ, ဒီးကၢ်လီၤဖုသ့ၣ် တဲယဟဲတုၤမးလၢနအိၣ်, နဟဲတုၤလၢယအိၣ်လံ, တဲဝဲဒၣ်ဘၣ်ဃးဒီးလၢနၤတဂၤအံၤဒီး နလီၤဘၣ်တၢ်ကီတၢ်ခဲန့ၣ် အဘျီဒီးဘျီလံ, ဖုတဲ, တဘျီညါခဲဒီး မ့ၢ်ဘၣ်ဃးဒီးလၢသုတၢ်ဖံးတၢ်မၤဒီးဝံၤန့ၢ်သုလံ, သုတၢ်ကိၢ်တၢ်ဂီၤဒီးတအိၣ်လၢၤဘၣ်, နဟဲတုၤဒီးဖုတဝီညါအံၤဒီး ဖုဒီးတၢ်ကိၢ်တၢ်ဂီၤတအိၣ်လၢၤတ့ၢ်ဘၣ်. ဖဲသုတၢ်ဖံးတၢ်မၤတဝံၤဒံးဘၣ်ဆၢကတီၢ်န့ၣ် ဖုအိၣ်လၢလီၢ်ခံန့ၣ်, ဖုအ့ၣ်သ့းဝဲဒၣ်နာ်က့န့ၣ် ဖုဖးန့ၢ်တၢ်လၢသုဂီၢ်, ဖုအ့ၣ်သ့းန့ၣ် ကွၢ်န့ၢ်တၢ်လၢသုဂီၢ်ကိးဆၢကိးကတီၢ်ဒဲးလီၤ. သုဝဲဒၣ်န့ၣ်တဘျီဘျီလၢသုတမၤတၢ်အၢတၢ်သီဘၣ်. သနာ်က့န့ၣ် ဖုအ့ၣ်သ့းဒုးသ့ၣ်ညါကိးဘျီလီၤ သုတမၤတၢ်အၢတၢ်သီဘၣ် သုတမၤတၢ်ဒဲးသိးဒဲးဘးဘၣ်. ပှၤမ့ၢ်တမၤသုဘၣ်န့ၣ် သုတမၤပှၤဘၣ်. ဖုအ့ၣ်သ့းန့ၣ်သ့ၣ်ညါလီၤ. အအံၤန့ၣ် ဖုအ့ၣ်သ့းတဲအီၤ ဘၣ်ဃးဒီးလၢ ပှၤကညီလၢသုကၢဃာ်ခံဂၤန့ၣ် သုတဘၣ်ပာ်မူအီၤလၢၤတဂ့ၤ. သုမ့ၢ်ပာ်မူအီၤနာ်က့န့ၣ် တၢ်ကိၢ်တၢ်ဂီၤလၢသုဖီခိၣ်န့ၣ် အိၣ်ထီဘိလီၤ. တဘျီညါခဲန့ၣ်ဒုး တၢ်တုၤမ့ၢ်လၢဖုအ့ၣ်သ့းတဲအီၤန့ၣ်ဘျီဒီး ဝဲဘါလီၤဝဲဒၣ်ဖုအ့ၣ်သ့းဘျီဒီး ဝဲက့ၤကဒါဝဲနီၤနီၤ က့ၤကဒါလၢ ဖးအ့န့အိၣ်န့ၣ်နီၤ ဟဲဖးအ့န့ ဖးသးက့ၣ်ဝဲန့ၣ်နီၤ က့ၤဝဲဒၣ်လၢဖးသးက့ၣ်ဒီးဝံၤမီၢ်ဝဲနီၤ. ဝဲလီၤခဲန့ၣ် က့ၤတုၤလီၤဒီး ကဲ တဲဝဲဒၣ် ဖိဒိၣ်ဖးဆီဒ်လဲၤမူဒၣ်က့ၤ ဘၣ်ဃးဝံၤမီၢ်ဒ် က့ၤမူဝဲလၢ ဖးသးက့ၣ်ဝဲန့ၣ် ဒီပျဲၢ်ဒီသရၣ်ခံဂၤအံၤ ဘျီန့ၣ် ဝဲမူအီၤလီၤဒီး ဝဲပတဲလီၤဝဲဒၣ်စီၤပၤပျဲၢ်ဒီးနီၤ ကဲ စီၤပၤပျဲၢ် လဲၤမူဒၣ်ကွံာ် လဲၤမၤသံကွံာ် ဘျီညါခဲန့ၣ် တၢ်တုၤလၢနီၢ်ဖီပှၢ်ပူၤပာ်တၢ်ကလုၢ်လီၤယါန့ၣ်ဘျီဒီး နီၢ်ဖီပှၢ်ပူၤပာ်တၢ်ကလုၢ်လီၤယါန့ၣ်ဘျီဒီး စီၤပၤပျဲၢ်န့ၣ် တၢ်ကွၢ်ဝဲဒၣ်တမုာ်ဘၣ်နာ်က့ မၤတဘူၣ်ဘၣ်ဒ်ဧါ, ကွၢ်တမုာ်ဘၣ်နာ်က့ဒ်သိးဒီး ပမ့ၢ်ဘၣ်တဲမ့ၢ်အီၤလဲၣ်နီၤ တနီၤနီၤသ့ၣ်ပှၢ် ဟးကွၢ်တမုာ်ဘၣ်ဒီဒူၣ် ဟးကွၢ်တမုာ်ဘၣ်ဒီဒူၣ်န့ၣ် ကမၤတဘၣ်ဘၣ် ကဘၣ်မၤန့ၢ်ဆူၣ်မၤန့ၢ်လွဲတၢ်လၢ အတၢ်ပၢတၢ်ပြးဖးလၢ်နီၤ. ဒီးတမံၤဒီး ပမ့ၢ်ဘၣ်တဲဒ်သိးဒီး ကီၢ်ခိၣ်ဒီးအိၣ်တဂၤ ယထံၣ်ဘၣ်နီၤ အတီၢ်လၢ Facebook ပူၤ ကိးဖုဝါခိၣ် ကၠီၤနၢထၢအိၣ်တဂၤနီၤ အအိၣ်လၢအပၢဆူၣ်ပၢစိးယၤန့ၣ်အိၣ်အါအံၤနီၤ ထံဖိကီၢ်ဖိသ့ၣ်တဘၣ်သူၣ်ဘၣ်သးဘၣ်အိၣ်အါမးကဲလီၤနီၤ. ဒ်သိးဒီးထံဖိကီၢ်ဖိန့ၣ် ဘၣ်သးဒီးဘၣ်သးတနီၤနီၤ မ့ၢ်ဘၣ်သးန့ၢ်ဆူၣ်အီၤဒ်သ့ၣ်ညါယဘၣ်နီၤ တဘၣ်သးအီၤဒီးကအါတကဲ ယဆိကမိၣ်ဘၣ်ဒီး ဒ်သိးဒီး ယထံၣ်ဂၤပာ်လၢ Facebook န့ၣ်မး အနီၢ်ကစၢ်ဒီးတထံၣ်ဘၣ်ဘၣ်နီၤ. ပတၢ်လိၣ်န့ၣ် ပအူမၤဒီးဒိသးလီၤနီၤ. ပမ့ၢ်ဘၣ်တဲဒ်သိးဒီး နီၢ်ဖီပှၢ်ပူၤပာ်တၢ်ကလုၢ်လီၤနီၤဒီး ဘၣ်ဃးလၢဖးသးက့ၣ်ဒီးဝံၤမီၢ်ဒီး ပှၤလဲၤမၤသံဝဲဒၣ်အီၤန့ၣ်နီၤ. တုၤမ့ၢ်လၢပှၤလဲၤမၤသံအီၤလီၤဒီး ဝဲသံဝဲဒၣ်န့ၣ် ကသံလီၤဒီး ကမၤဒွဲၣ်အူ ဒွဲၣ်အူဝံၤခဲလၢာ်ခဲဆ့ဝံၤလီၤဒီး ပှၤဟးက့ၤကဒါ စီၤပၤပျဲၢ်န့ၣ် ဟးက့ၤကဒါလၢ နီၢ်ဖီပှၢ်ပူၤအပၢ်အိၣ်န့ၣ်နီၤ. ဟးက့ၤကဒါလၢနီၢ်ဖီပှၢ်ပူၤအပၢ်အိၣ်ဘျီဒီး ကဲ စီၤပၤပျဲၢ်သ့ၣ်ဘီၣ်သ့ၣ်ဧါ, ဘၣ်ဃးလၢစီၤပၤပျဲၢ်ခီၣ်ထံးမိၢ်ကံမါယၣ်န့ၣ် တဲဝဲ ဘၣ်ဃးဒီးလၢဖးသးက့ၣ်လဲၤမၤသံဝဲဒၣ်နီၢ်ဖီ ဟဲနီၢ်ဖီပှၢ်ပူၤပၢ်ဝဲလၢ sorry နီၤ, ဘၣ်ဃးလၢစီၤပၤဖးသးမုာ်တဂၤန့ၣ် မ့ၢ်တၢ်အိၣ်ဒံးဧါ အကၠိၣ်န့ၣ် အအိၣ်ဒီးအိၣ် တဲဝဲ တၢ်လဲၤ မၤသံဝဲဒၣ်န့ၣ် လဲၤဆီၣ်လီၤတဲာ်ဝဲလၢထံကျါန့ၣ် တဲဝဲဒၣ်, ဆီၣ်လီၤတဲာ်လၢထံကျါန့ၣ် ပှၤကလဲၤဟံးအီၤတအဲၣ်ဝဲဒၣ်ဘၣ်. ပှၤလဲၤမၤဘိးတအဲၣ်နီတဂၤဘၣ် ခါဒုးအိၣ်ဒံးဧါဒီး တဲမးတၢ်သံ လီၤအုၣ်လီၤပှဲၤလၢအီၤလၢသ့ၣ်ညါဘၣ် တဲဝဲ. တဘျီညါခဲန့ၣ် တဲဝဲဒၣ်မ့ၢ်ဘၣ် စီၤပၤပျဲၢ်ဖိပျဲၢ်လံၤ လဲၤဟ့ၣ်တဲနဲၣ်ဝဲသးထံၣ်မး, အၢဒီးလဲၤယၤ တဲမ့ၢ်ဘၣ်လဲၤဒီးလဲၤယၤ မ့ၢ်နအုၣ်ဖးဒိၣ်လံသ့ၣ်ညါဘၣ်. ဘျီညါခဲန့ၣ် ဝဲလဲၤဝဲဒၣ်န့ၣ်နီၤ လဲၤဆှၢဝဲဒၣ် နီၢ်ဖီပှၢ်ပူၤအပၢ်န့ၣ် လဲၤဆှၢဝဲဒၣ်နီၢ်ဖီပှၢ်ပူၤအပၢ်, နီၢ်ဖီပှၢ်ပူၤအပၢ်ဒီးပျဲလီၤထီၣ်ခံဝဲဒၣ် ဖိမုၣ်တဂၤဒီး ဖါကၠီဒ့ၣ်တဂၤဒီး အဒိၣ်ဖုတဂၤနီၤ. လဲၤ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 တုၤဝဲဒၣ်လၢစီၤပၤဖါသးမုၣ်အကၠိၣ်ဂီၤထံးန့ၣ်နီၤ. စီၤပၤဖါသးမုၣ်န့ၣ် ပမ့ၢ်ဘၣ်တဲလီၤမးဒီး တၢ်ဝံတၢ်ကၠီန့ၣ်အိၣ်ဒံးနီၤ, အသံဘၣ်ဆၣ်သနာ်က့န့ၣ် အတလီၤအုၣ်အတလီၤပှဲၤဘၣ် ဒ်သိးဒီးကပာ်လၢ ယံၤကဲကျါအိၣ်တမံၤမးနီၤ, ကပာ်ကၠိၣ်လၢယံၤကဲကျါန့ၣ် တူၢ်ယံၤမးက့လီၤနီၤ. တူၢ်ယံၤမးက့လီၤ ပှၤ ဒ်သိးတဲဝဲဒၣ်မ့ၢ်ဘၣ်စီၤပၤပျဲၢ်ဖိပျဲၢ်လံၤဧါ နကၠီကွၢ်ထံၣ် လဲၤဟံးထီၣ်ကွၢ်ထံၣ် မ့ၢ်နအုၣ်လံဧါ. ပှၤစီၤပၤပျဲၢ်ဖိပျဲၢ်လံၤလဲၤကၠီထီၣ်ဝဲဒၣ်န့ၣ်နီၤ. လဲၤကၠီထီၣ်ဘျီဒုးတၢ် ကွၢ်ဝဲဒၣ်ဒီးတနအုၣ်တလီၤပှဲၤနီတကၠိၢ်ဘၣ် အိၣ်ကဲကဒုလီၤနီၤ. ကဲ တဲဝဲဒၣ်ခါဒုး ပကရီလဲၤကၠီ ဘျီညါခဲန့ၣ် ကရီလဲၤကၠီဒီး ပှၤစီၤပၤပျဲၢ်တဲအီၤ လဲၤကၠီဝဲလဲၣ် ဖါတံၢ် တၢ်သံလံဒီး သံလံနဘၣ်ဒွဲၣ်ဝံၤဧါ, အ့ ဒွဲၣ်ဝံၤတဘၣ် တဲဝဲတၢ်ကလဲၤကၠီဝဲလၢဖုအသံးအိၣ်တထံၣ်. ဘျီန့ၣ်လဲၤဖိးယီၤဝဲဒၣ်လၢဖုအသံးအိၣ်န့ၣ် လဲၤလၢဆိဆိချ့ချ့နီၤ. ဘျီန့ၣ်လဲၤလဲၤလဲၤတုၤအီၤလၢဖုအသံးအိၣ်နီၤ, လဲၤတုၤလၢဖုအသံးအိၣ်လီၤဒီး လဲၤဘါလီၤဝဲဒၣ်ဖုအသံးန့ၣ် ဖုအသံးဧၢ တဲဝဲဒၣ်တမ့ၢ်ဘၣ်, ခဲအံၤန့ၣ် ဘၣ်ဃးဒီးလၢစီၤပၤဖါသးမုၣ်တဂၤအံၤ, အဝဲအံၤ ဘၣ်ဃးဒီးလၢတၢ်မၤဆူၣ်မၤစီၤအိၣ်တမံၤအံၤ တဲဝဲဒၣ်, ဘၣ်ဃးဒီးဖါသးက့ၣ်န့ၣ် ဝံမီၢ်န့ၣ်, ဝံဖါသးက့ၣ်န့ၣ် မိၣ်သးထီၣ်စီၤပၤ တၢ်မၤသံဝဲအံၤန့ၣ် တၢ်မၤသံဝဲစီၤပၤ, တၢ်လၢစီၤပၤတဂၤအံၤန့ၣ် နကတိၤစီၤမၤစီၤကွၢ်က့ၢ်မး တမ့ၢ်လၢအသူၣ်ပှၢ်သးပှၢ်ထဲန့ၣ်တၢ်ဘၣ် တဲဝဲ, တမ့ၢ်လၢအသူၣ်ပှၢ်သးပှၢ်ထဲန့ၣ်တၢ်ဘၣ် ဒီးအဝဲဆူမဲာ်ညါ နကပၢဝဲတၢ်ဖးယံာ်ဒံး, နကထိးထီထီၣ်န့ၢ်ကွၢ်အသးတမူမးကသ့ဒံးဧါ. ဖုသံးတဲ, ပကကွၢ်ကွၢ်တဘျီမး မ့ၢ်ကန့ၣ်န့ၣ်, တဘျီန့ၣ် ဖုသံးန့ၣ် ကွၢ်ဝဲဒၣ်ပှၤကၠိၣ်ကျီၢ်န့ၣ်ဃဲဃဲဃဲနီၤ, ကွၢ်ဝဲဒၣ် ပှၤဝဲဒုးတမ့ၢ်လၢအတၢ်မူးတၢ်ကမၣ်န့ၣ်အိၣ်တအိၣ်ထီထီယဲၢ်ဘၣ်, တနါမ့ၢ်က့ၤဒီးတၢ်ကမၣ်န့ၣ်အိၣ်တဘျီ, ဖဲဒၣ်ဖဲအကူၣ်သံနၤက့လီၤတဲဝဲ, အိၣ်တဘျီတခွဲးဒၣ်ပှၤတၢ်လၢပှၤကညီဒီး အတၢ်ကမၣ်ဒုးအိၣ်တၢ်ဃီဒီးတဂၤတဘျီခံဘျီန့ၣ် မ့ၢ်တူၢ်လိာ်လီၤသးတၢ်ကမၣ် မ့ၢ်အၢၣ်လီၤတၢ်ကမၣ်န့ၣ် တဘၣ်တၢ်နီတမံၤဘၣ်တဲဝဲ, သုမ့ၢ်အဲၣ်ဒိးလၢ မၤမူထီၣ်ဒုးဘၣ်ဘၣ်ကသ့ကဒီးက့ဧါ သ့ၣ်ညါကမၤပၠးဝဲ တဲသ့ဂ့ၤတသ့ဂ့ၤ, လဲၤဖၢမံနီၤလၢဖံးယၤစ့ၢ်ခီၣ်ထံးန့ၣ် ပှၤတဲဝဲဒၣ် ဘၣ်ဃးလၢစီၤပၤဒီး ကဘၣ်ဖၢလၢဖံးယၤစ့ၢ်အခိၣ်ဒံးဧါဒီး တဲဝဲဒၣ်လၢစီၤပၤဒီး မၤသးတၢ်စိတၢ်ကမီၤ အိၣ်ကီၢ်ဒီတဘ့ၣ်ညါခဲဒီး အဝဲဒိၣ်ကတၢၢ်က့လီၤဒီး ဘျီန့ၣ်ဝဲ ဃဲထီၣ်ဝဲဒၣ်ဖံးယၤဖိန့ၣ် ဃဲဘၣ်လီၤဒီး ဘၣ်ဒီးဖုသံးန့ၣ် မၤဖံးယၤစ့ၢ်ဖးဒိၣ်ယဲလီၤ. ဝဲဃဲဘၣ်လီၤဒီး ဝဲဆီလၢတၢ်ချၢန့ၣ်နီၤ ဆီလၢတၢ်ဃၢၤလီၤဒီး အဖၢဒီးဒၣ်ဝဲစီၤပၤဖဲတၢ်မဲာ်ညါန့ၣ် ဖဲဖံးယၤမဲာ်ညါန့ၣ်နီၤ. ဘျီညါဝဲန့ၣ် ဖုသံးအီၤဒီး ဒွဲၣ်ဒၣ်ပနဲပကးလဲက့ၤဖီထံမတၤန့ၣ် ဒွဲၣ်ပနဲပကးကဲဘါတၢ်ကိးဂၤဒဲး ဘျီန့ၣ် စီၤပၤပျဲၢ်ဒီး နီၢ်ဖီပှၢ်ပူၤပာ် နီၢ်ဖီပှၢ်ပူၤမတၤကျါတဘၣ်လီၤတၢ်န့ၣ်နီၤ. ဘၣ်လီၤတၢ်ဒီးဖုသံးန့ၣ် ထူဖၣ်တပျၢ်ဘျီဒီး ရိးထီၣ်ဝဲဒၣ်တၢ်အူတၢ်ပီနီၤ. ရိးထီၣ်ဝဲဒၣ်တၢ်အူတၢ်ပီန့ၣ် ပှၤယီၤစၢၤလၢမူခိၣ်န့ၣ်တပျၢ်ဖိဘျီန့ၣ် ပှၤဒ်သိးဒီးတၢ်မံဟဲထိလီၤတၢ်န့ၣ်နီၤ. တၢ်မံဟဲကပီၤလီၤန့ၣ် ဟဲဝဲဒၣ်န့ၣ် အယီၢ်န့ၣ်သၢမံၤနီၤ. ဒ်သိးဒီးတၢ်ကွဲးလီၤအထံန့ၣ်နီၤ. ဟဲဆဲးဒီးဝဲဒၣ်တီတီ ဖဲစီၤပၤတဂၤန့ၣ် အသးနၢပှၢ်န့ၣ်နီၤ. ဖဲစီၤပၤတဂၤသးနၢပှၢ်န့ၣ် ဆဲးပြူၢ်တၢ်န့ၣ် တကုာ်ကုာ်လီၤ ဒီးအစုဒီးအခီၣ် ဒီးခိၣ်သၣ်ဃံနီၢ်သၣ်ဃံခဲလၢာ်လီၤ ဝဲကပြူၢ်ဒီဂၤလီၤ. ဘျီညါခဲန့ၣ် ပှၤဖုသံးန့ၣ် ထူဖၣ်သဲကမီၤဒၣ်အူလီၤတၢ်အူန့ၣ် အူမးအူ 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 ပှၤဒ်သိးဒီးကဘါတၢ်ကျးအီၤ ကၠီၣ်ဒီးမဲာ် ကၠီၣ်ထံသးလၢာ်ဒီး ကွၢ်ဝဲတၢ်ဟဲကပီၤလီၤတခါဒီး ကပြူၢ်ကပြီၤလီၤလၢလါလါဂီၤဂီၤဘီဘီမးလီၤ. ပှၤတဲဒၣ်မးအိၣ်ညီလၢ 2 နၣ်ရံၣ် 3 နၣ်ရံၣ်ညါခဲန့ၣ် ဒ်သိးလၢလိၤလိၤလၢကသါထီၣ်န့ၣ်နီၤ. တၢ်မ့ၢ်တၢ်မံၤန့ၣ် အဝဲသံဒၣ်န့ၣ် အဘၣ်စၢၤယံာ်လံက့နီၤ. တဘျီညါခဲန့ၣ် ပှၤအိၣ်ညီလၢ 2 နၣ်ရံၣ် 3 နၣ်ရံၣ်လီၤဒီး စီၤပၤန့ၣ် ကသါထီၣ်ဝဲတကဲးကဲး တကဲးကဲးနီၤ. ကသါထီၣ် ကသါထီၣ် ပမ့ၢ်ဘၣ်တဲလၢဖုၣ်န့ၣ် ပှၤဝဲနီၢ်လီၤသးနီၤ. တမ့ၢ်နီၢ်လီၤသးလီၤဒီး ပှၤတဲဝဲဒၣ်ဒီးမ့ၢ် သးဟဲတုၤမးလၢ အ့ၣ်သ့ၣ်ဖၠၣ်န့ၣ် မးသးဘၣ်ယဲမနုၤလီၤ. အခီၣ်ထံးခီၣ်ဘိဒီး သးဘၣ်သ့ၣ်ညါ နပၢၢ်ဒီးကၠိလဲၣ် တဲဝဲ. ဒ်သိးဒီးဖုသံးတဲအီၤ ဘၣ်နီတမံၤဘၣ် အသံးဧၢ တဲဝဲ, ဘၣ်လၢနလီၤဘၣ်ကီ နလီၤဘၣ်ခဲ နလီၤဘၣ်တၢ်ဖှီၣ်တၢ်နးန့ၣ် နဟဲတုၤလၢယအိၣ်လီၤ တဲဝဲ. ဘၣ်ဃးလၢ ပှၤတဒူၣ်အံၤဟဲဆှၢနၤလီၤ နလီၤဘၣ်ကီလီၤဘၣ်ခဲန့ၣ် ဘျီညါခဲန့ၣ် ဖဲအ့သ့ၣ်ခီၣ်ထံးန့ၣ်နီၤ ဖဲအ့သ့ၣ်ခီၣ်ထံးန့ၣ် ပှၤတဲပျးဝဲဒၣ်န့ၣ်နီၤ ပှၤတဲပျးတတီၤဘၣ်တတီၤ တတီၤဘၣ်တတီၤဒီး သးတၢ်ဘူၣ်တၢ်ဝံန့ၣ်မး တဲဝဲ, သးန့ၣ်ဒီးသးဖိဒိၣ်ကၢ်လံၤတကျါအံၤ နာ်က့ဒီးတၢ်ဘျုးတၢ်ဖှိၣ်ဒိၣ်မး, ဟဲဆှၢသးလၢဖုသံးအိၣ်ဒီးဖုသံးတနၢ်မက့ဒီး အဝဲဟ့ၣ်ထီၣ်က့ၤသးသးသမူ ဒီးတၢ်ဘျုးတၢ်ဖှိၣ်ဒိၣ်မး ဖုသံးဘျီညါခဲအံၤန့ၣ် နကမၤဒ်လဲၣ် တဲဝဲ. ယကဲလၢကၠီၤလိၣ်ကၠီၤပၤန့ၣ် လဲၤအိၣ်က့ၤယၤလၢ သးဝ့ၢ်ပူၤန့ၣ်ဧါ. အသံးတဲအီၤယၤန့ၣ် ယအိၣ်လၢဘၣ်ဃးလၢယအိၣ်လၢဒူပူၤသဝီပူၤတန့ၢ်ဘၣ်, ယအိၣ်ဒၣ်လၢပှၢ်မုၢ်သီထိပူၤယၤအံၤလီၤ. နမ့ၢ်လၢနသူၣ်မ့ၢ်အိၣ်သးမ့ၢ်အိၣ် နမ့ၢ်က့ၤအိၣ်လၢနလီၢ်နကျဲန့ၣ် နသူၣ်မ့ၢ်အိၣ်သးမ့ၢ်အိၣ်ဒီး နဟဲမၤဘူၣ်ယၤ ဖဲတနွံတဘျီအသ့ တလါတဘျီအသ့လီၤ. ဖဲလါဒိၣ်လါထီန့ၣ် နဟဲသ့လီၤ. နသူၣ်မ့ၢ်အိၣ်နသးမ့ၢ်အိၣ်ခီန့ၣ်မး, မ့ၢ်လၢနသူၣ်မ့ၢ်တအိၣ်သးမ့ၢ်တအိၣ်ဘၣ်ခီဒုဒီး နမ့ၢ်တဟဲဘၣ်သ့ၣ်သ့လီၤ. အါအါန့ၣ် ပသူၣ်အိၣ်သးအိၣ်ဝဲသၢ ပှၤဟ့ၣ်ပသးသမူဒီတဖျၢၣ်ညါခဲဒီးတဲဝဲ. တဘျီညါခဲန့ၣ် ဘါလီၤဝဲဒၣ်အ့သ့ၣ်ဘျီဒီး ဆၢဂ့ၤဆၢဝါပူၤထီၣ်န့ၢ်အ့သ့ၣ်ခိၣ် အ့သ့ၣ်နဲၣ်ဘျီဒီး ဝဲဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဝဲဟးက့ၤဘျီဒီး ဟးက့ၤပျၢ်လီၤဝဲခံတဒူၣ်န့ၣ် ဟးက့ၤပျၢ်လီၤခဲတဒူၣ်ဘျီ ဟဲက့ၤတုၤဝဲလၢစီၤပၤလီၢ်န့ၣ်နီၤ. ဟဲက့ၤတုၤလၢစီၤပၤလီၢ်လီၤဒီး ကဲ စီၤပၤတဲ ပျၢ်ပၢပျၢ်လံ, ပျၢ်သ့ၣ်ဘီၣ်သ့ၣ်, ဟဲက့ၤဖှိၣ်လၢကိးဂၤဒဲး. ဘျီန့ၣ်စီၤပၤန့ၣ် ပိာ်ထီၣ်မိၢ်ဘူ ဘူ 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 ဘူန့ၣ် ပိာ်ထီၣ်သၢထံၣ်လီၤ ပှၢ် ပှၤဒူဖိတဝီဖိဒီးလဲၤဖှိၣ်ဝဲဒၣ်လံနီၤ. ပှၢ်လၢဖးသးက့ၣ်သံအီၤဒီး ပှၤတသ့ၣ်ညါဒံးဘၣ်နီၤ. တနီၤနီၤဒုးသ့ၣ်ညါ တနီၤနီၤဒုးတသ့ၣ်ညါဘၣ်နီၤ. လၢအိၣ်ဘူးကျဲဒုးသ့ၣ်ညါမး ပှၢ် ပှၤတဲ ဖးသးက့ၣ်ဒီး မ့ၢ်ပိာ်ဒီးမိၢ်ဘၣ်မနုၤလဲၣ်, မ့ၢ်မၤပှၤဒီးဒ်လဲၣ်အံၤ. ပှၢ်တနီၤနီၤဒုးလဲၤ တနီၤနီၤတလဲၤဘၣ်နီၤ. ပှၢ်တုၤမ့ၢ်လၢ ပှၤလဲၤတနီၤ အအိၣ်တနီၤ အအိၣ်ဝဲလၢပှၢ်မုၢ်သီထိပူၤတနီၤ ဘျီဒီးအိၣ်ဂၤအိၣ်ဘူးဒီးတဂၤလဲၤပူၤဂၤပူၤဂၤန့ၣ်နီၤ. ဂၤလဲၤလၢပှၢ်ဂၤတဲတကလဲၣ် စီၤပၤဂၤဒီး ဖးသးက့ၣ်မၤသံအီၤလံဒီး ဘျီညါခဲန့ၣ် ပှၢ်ဒ်သိးလၢစီၤပၤန့ၣ်တဲလီၤ ပျၢ်သ့ၣ်ဘီၣ်သ့ၣ်ဧါ. ဘျီညါခဲန့ၣ် ဘၣ်ဃးလၢ စီၤပၤဖးသးမုာ်ဒုး ဟဲက့ၤကမူထီၣ်ကဒါဒီးလံ တဲဝဲဒၣ်ခဲဒုး ဘၣ်ဃးလၢသးထံဖိကီၢ်ဖိလၢအဘၣ်ဒိဘၣ်ထံး လၢဟးဂူာ်ဟးဂီၤကျါန့ၣ် တဲဝဲဒၣ်လၢ အသံမုၢ်သံတီၤကျါဒီး ပမၤတဘၣ်ဘၣ်လၢအိၣ်တီၢ်ကျါဒီး ဟးက့ၤအိၣ်ဖှိၣ်ဟးက့ၤအိၣ်ရိက့ၤ အခဲန့ၣ် ပကယွ့ထီၣ်စီၤပၤလီၤ တဲဝဲဒၣ်. ဘၣ်ဃးလၢဂီၤတနံၤန့ၣ် ဟဲဖှိၣ်ကိးဂၤဒဲး အိၣ်ယံၤမ့ၢ်ဂ့ၤ အိၣ်ဘူးမ့ၢ်ဂ့ၤ မ့ၢ်နၢ်ဟူလၢစီၤပၤတၢ်ကလုၢ်လီၤန့ၣ် ဘၣ်ဟဲခဲလၢာ်လီၤ တဲဝဲ. ဘျီညါခဲန့ၣ် ပှၢ်က့ၤတဲဘၣ်ဝဲလိာ်သးန့ၣ် ပှၢ်စီၤပၤကတဲလၢသံ အကသံဝဲလဲၣ် တဲဝဲ. စီၤပၤအိၣ်ဒီး ဘၣ်ဒီးကထိၣ်လီၤမၢ်သး ကစံၣ်အိၣ်ခိၣ်သူၣ်တၢ်သးလီၤ တဲဝဲ. ပှၢ်တနီၤနီၤဒီး ဝဲသ့ၣ်ညါဝဲနၢ်ဟူလၢစီၤပၤဟဲက့ၤ စီၤပၤအိၣ်ဘျီဒီး ပှၢ်ဟးက့ၤလံ စီၤပၤတၢ်ကလုၢ်လီၤလၢလၢဂီၤဒီးဘၣ်လဲၤကိးဂၤဒဲး. ဘျီညါခဲန့ၣ် ပတဲဝဲလၢဖုၣ်ဒီး မုၢ်ဆ့ၣ်ဝါထီၣ်တၢ်ကပီၤလီၤဒီး ပှၤလဲၤဖှိၣ်ဝဲန့ၣ်နီၤ. ပှၤလဲၤဖှိၣ်လီၤဒီး ပှၢ် စီၤပၤန့ၣ်လဲၤ စီၤပၤန့ၣ် အဝဲဆၢထၢၣ်လၢတၢ်မဲာ်ညါနီၤ ဝဲကးဝဲဒၣ် ဟဲတုၤလၢာ်လံဧါ, ဟဲတုၤလၢာ်လံ ဟဲတုၤမ့ၢ်လၢာ်န့ၣ် တဲဝဲခါန့ၣ် သးကယွ့ထီၣ်က့ၤစီၤပၤဘၣ်ဃးန့ၣ် သးဝဲန့ၣ်သးသးပှၢ်လံ, သးကပာ်လီၤက့ၤဖိဒိၣ်တဂၤအံၤလီၤ. ဖိဒိၣ်တဂၤန့ၣ် အမံၤသၣ်န့ၣ် သးသ့ၣ်ညါဒံးဘၣ်, တနၤမက့ၤဒုးသးဘၣ်ကးဒံး. ကဲ တဲဝဲဒၣ်ဖိဒိၣ် ပှၤကးနၤ ပှၤကိးနၤမတၤတဂၤပာ်လဲၣ်, နၤအတမံၤဒ်လဲၣ်. တဲဝဲဒၣ်သးမ့ၢ်ကိးပယၤသးကစၢ်မံၤဒုး ပှၤတယာ်တဘၣ်ဘၣ်, သးဝဲဒုးပှၤကိးသးလၢ နီၢ်ဖီပှၢ်ပူၤပာ်လီၤ တဲဝဲ. တလၢန့ၣ်တဂၤမး လၢန့ၣ်တဂၤန့ၣ် ကိးဝဲဒၣ် တံဆံး တဲဝဲ ပၢ်ဆံး, ပၢ်ဆံး ကိးဝဲဒၣ်လၢပၢ်ဆံးအံၤ သးဖိမုၣ်တဂၤအံၤ, လၢန့ၣ်တဂၤန့ၣ် တၢ်ကွၢ်ဒိၣ်ထီၣ်န့ၢ်သးဖိမုၣ်ဒီး တၢ်ကိးဝဲလၢပၢ်ဆံး, လၢသးဝဲတၢ်ကိးသးလၢပၢ်ဖးဒိၣ် တဲဝဲဒၣ်. ဒီးလၢန့ၣ်တဂၤန့ၣ် တဲဝဲဒၣ်ကိးဝဲဒၣ်လၢအံၤ တၢ်ဖိမုၣ်အတၢ်အဲၣ်တီမး တဲဝဲဒၣ်. ပှၢ်ဖိမုၣ်ဃီဒုး ပာ်သးတဘၣ်လၢလဲၤကဲနီၤ လၢပှၤကျါန့ၣ် တၢ်ပှၤအါပှၤဂီၢ်ဒီး အအံၤ နတၢ်ယွ့ထီၣ်စီၤပၤ နကမၤဒ်လဲၣ် တဲဝဲဒၣ် ကစၢ်စီၤပၤဧၢ, သးဆိကမိၣ်သးနၤအံၤမး နပြဲးကူၣ်န့ၢ်ယသးသမူ ဒီးနသုလွံၢ်ဂၤအံၤ နသုတဘၣ်ဃ့ၢ်တဘၣ်ဟးလၢၤဘၣ်. ယကပာ်လီၤနၤလၢစီၤပၤ, ယန့ၣ်ယတကဲလၢၤဘၣ် စီၤပၤန့ၣ်တဲဝဲ, ယနီၢ်ကစၢ်ဒီးပှၢ်ထီၣ်လံ. စီၤပၤဧၢ တဲဝံသးစူၤ ယတကဲဘၣ် နလီၢ်ဒီးနလီၢ်လီၤ တဲဝဲဒၣ်. အခဲအံၤန့ၣ် တပာ်လၢယၤဒီး ယပၢတသ့ယပြးသ့ဘၣ်, နကစၢ်ပၢအီၤ နကစၢ်ပြးအီၤ ဘၣ်ဃးလၢတၢ်ကိၢ်တၢ်ဂီၤဒုးနၤဒုးတအိၣ်လၢၤဘၣ်. နမ့ၢ်အဲၣ်ဒိးပအိၣ်ဖဲနအိၣ်အံၤ ဒီးပကအိၣ်ဒၣ်ဝဲ, နမ့ၢ်အဲၣ်ဒိးလၢပကဟးဒီး ဟးအိၣ်လၢပှၢ်ပူၤဒီး နမ့ၢ်အဲၣ်ဂီၤဒီးပဟးအိၣ်လၢပှၢ်ပူၤ. သးတအဲၣ်ဘၣ် တဲမ့ၢ်ကန့ၣ်န့ၣ် နမ့ၢ်အဲၣ်ဒိးလၢယပၢဒ်တၢ်ဒ်န့ၣ် ယကဲဒ်စီၤပၤန့ၣ် နီၢ်နီၢ်ဒီးသးဝဲဒၣ်န့ၣ် သးဆ့ၣ်နီၤသုဒံး တဲဝဲဒၣ်. ဆိကမိၣ်ဒၣ်ကန့ၣ်တဂ့ၤ ဖါတံၢ်စီၤပၤဧၢ တဲဝဲ နကဲစီၤပၤဒီးစီၤပၤလီၤ တဲဝဲဒၣ်. တဘၣ်တၢ်နီတမံၤဘၣ်, ပဝဲန့ၣ် ပကဲပှၤတဝီဖိဒီးပှၤတဝီဖိလီၤ. နဆိကမိၣ်ကန့ၣ်တဂ့ၤ တဘၣ်ဆိကမိၣ် ဒိၣ်ဆိကမိၣ်ထီလီၤသးတဂ့ၤ တဲဝဲ. တၢ်လၢစီၤပၤအလီၢ်အလၤန့ၣ် စီၤပၤအလီၢ်အလၤလီၤ. ပှၤတဂၤဂ့ၤတဂၤဂ့ၤန့ၣ် အဆွေအမျိုးမ့ၢ်တအိၣ်လၢကဲစီၤပၤဘၣ်န့ၣ် ကဲစီၤပၤတန့ၢ်ဘၣ် ဖါတံၢ်စီၤပၤဧၢ တဲဝဲဒၣ်လၢ ပှၤကဲဘၣ်စီၤပၤတဂၤဂၤန့ၣ် အဲၣ်ဒိးပှၤတၢ်ဘူၣ်ဂ့ၤ ပှၤတၢ်ဘါဂ့ၤ အိၣ်ဒီးပှၤဆွေအမျိုးလီၤ. ဘျီန့ၣ် အဝဲတဲဝဲဒၣ်စီၤပၤဘျီဒီး စီၤပၤဒုးသူၣ်မုာ်သးခုက့ၤနီၤ. သူၣ်မုာ်သးခုဘျီဒီး မ့ၢ်ကန့ၣ်ဒီးကန့ၣ် တဲဝဲဒၣ်ဘၣ်ဃးလၢဖိဒိၣ် နီၢ်ဖီပှၢ်ပူၤအပၢ်တၢ်တဂၤဒီး နီၢ်ဖီပှၢ်ပူၤ တဲဝဲဖိဒိၣ်ဖးဆီဒံၣ်တဂၤ ဘၣ်လၢသုတိဖျဲးက့ၤယသးတမူ သုဟ့ၣ်က့ၤယသးတမူ တၢ်ဘျုးတၢ်ဖှိၣ်ဒိၣ်မး. ဘၣ်ဃးလၢနသုဝဲလွံၢ်ဂၤအံၤ နသုတဘၣ်ဃ့ နသုတဘၣ်ဟးလၢၤဘၣ် တဲဝဲအိၣ်ဒီးသးဖဲအံၤလီၤ. သနာ်က့ဒီး မ့ၢ်အီၣ်လၢအီၣ်ပှဲၤဒီးသးသ့ၣ်ညါယဘၣ် တဲဝဲ ဖဲအီၣ်တမံၤဒုး ဖဲအိၣ်တမံၤဒုး အီၣ်တၢ်တန့ၢ်လီၤ. မ့ၢ်တအိၣ်ဘၣ်ဒီးတအီၣ်ဘၣ်ယဘၣ်လီၤ. တဘၣ်တၢ်နီတမံၤဘၣ် တံၢ်စီၤပၤဧၢ တဲဝဲ ဘၣ်ဃးဒီးလၢနီၢ်ဖီပှၢ်ပူၤ နီၢ်ဖီပှၢ်ပူၤဒီးအပၢ်န့ၣ်နီၤ, ဒီးဖးဆီဒံၣ်ဒီးအပၢ်ဆံးန့ၣ် ပကပာ်ပတုာ်ဒီးဖဲတစဲးဖိနီၤ, ပကပာ်ပတုာ်ဒီးဖဲတစဲးဖိနီၤ, ဝံသးစူၤလီၤနီၤ, တၢ်ဘျုးအီၣ်ဆိချ့ တဲဘၣ်ဃးလၢနီၢ်ဖီပှၢ်ပူၤဒီးအပၢ် ဒီးအပၢ်ဆံးနီၤ, ဒီးဖးဆီဒံၣ်န့ၣ် တဲဝဲဒၣ်စးထီၣ်မ့ၢ်လၢ အိၣ်ဟဲက့ၤအိၣ်ကဒီးစီၤပၤန့ၣ်နီၤ. တုၤမ့ၢ်လၢစီၤပၤမၢကအိၣ်ဒီးဖဲန့ၣ်ဘျီဒုးတၢ် တဘၣ်ကိၢ်တဘၣ်ဂီၤလၢၤဘၣ်နီၤ, တဘၣ်ကိၢ်တဘၣ်ဂီၤလၢၤဘၣ်, စီၤပၤဃီဒုး ပှၤ တုၤမ့ၢ်လၢ အထံဖိကီၢ်ဖိလၢ အစ့မုၢ်အဟးပြါလၢအဘၣ်ကီဘၣ်ခဲလၢ အပျံၤဝဲဒၣ်ဖးသးက့ၣ်န့ၣ်နီၤ, ဖးသးက့ၣ်ဒီးဝံမီၢ်န့ၣ်နီၤ, စ့မုၢ်ဟးပြါန့ၣ်အိၣ်ဒီဒူၣ်နီၤ. စ့မုၢ်ဟးပြါန့ၣ်အိၣ်ဒီဒူၣ် တုၤမ့ၢ်လၢအဝဲသ့ၣ်ညါလၢ ဖးဆီဒံၣ်ဒီးဝံမီၢ်ဒုးသံလံဘျီန့ၣ် ဖးဒ်သိးဒီးစီၤပၤဖးသးမုာ်န့ၣ် ပှၤတဲလၢအသံ သနာ်က့န့ၣ်ဟဲက့ၤလံ ပှၤတဲဝဲဒၣ်. တဘျီညါခဲန့ၣ် အထံဖိကီၢ်ဖိန့ၣ်ဟဲက့ၤဝဲဒၣ် လၢတဂၤလၢမူဒါဒီးတဂၤလၢမူဒါ ဘၣ်ဃးလၢစီၤပၤမၢလီၤလၢညါလၢညါဒီး ဘၣ်ဃးလၢအတၢ်ဖံးတၢ်မၤဒီးတဂၤမျိုးတဂၤမျိုးန့ၣ် ဟဲက့ၤမၤဝဲဒၣ်က့ၤမးနီၤ. ဟဲက့ၤအဲၣ်လၢက့ၤဝဲဒၣ်စီၤပၤန့ၣ်နီၤ, ဟဲက့ၤ ဟးအိၣ်သကိးဝဲဒၣ်စီၤပၤန့ၣ် တဲမ့ၢ်ဘၣ်ဖါတံၢ်စီၤပၤဧၢ, ဒီးပှၤတဲမးလၢနသံနီၤ လၢအအိၣ်ယံၤကျါမး, မ့မ့ၢ်လၢအအိၣ်ဘူးကျါဒီးတၢ်သံဒုးထံၣ်ထံၣ်ဝဲလၢပှဲၤမဲာ်နီၤ, လဲၤ တၢ်လဲၤဖီၣ်ဘၣ်လၢစု မၤသံဘၣ်လၢစုဒုးအိၣ်ဒီဒူၣ်နီၤ. တဘျီန့ၣ် ပှၤတံၢ်စီၤပၤန့ၣ်တဲအီၤ တမ့ၢ်ဘၣ် ပျဲၢ်သ့ၣ်ဘီၣ်သ့ၣ်ဧါ, တဘၣ်မၤတဘၣ်ဘၣ် ပကဲပှၤကညီန့ၣ် ပတၢ်ဝံတၢ်ကၠီၤ ပတၢ်ဘူၣ်တၢ်ဘါအိၣ်, တၢ်လၢပတၢ်ဘူၣ်တၢ်ဘါန့ၣ် ပဘၣ်လူၤအီၤမ့ၢ်ဆူၣ် ပမ့ၢ်သံသနာ်က့န့ၣ် ပမ့ၢ်လီၤဘၣ်ကီလီၤဘၣ်ခဲသနာ်က့န့ၣ် တခီတဘျီဒီး ပတၢ်ဘူၣ်တၢ်ဘါမ့ၢ်ဆှၢဒံးပှၤန့ၣ် ဘၣ်ဘၣ် ပတမ့ၢ်လီၤဘၣ်သံနာ်က့ဒီး ပတသံဘၣ်ဒံးက့ဘၣ်, ပမ့ၢ်လီၤဘၣ်ဆါဒီး ပတဆါဘၣ်ဒံးက့ဘၣ်. တၢ်လၢပှၤကညီန့ၣ် တၢ်ဘူၣ်တၢ်ဝံလီၤ. တၢ်ခဲလၢာ်န့ၣ် သုတမၤလၢတၢ်ဒဲးတိာ်တၢ်ဒဲးဘးတၢ်အၢတၢ်သီနီတဂၤလၢၤတဂ့ၤ. သုမ့ၢ်သ့ၣ်ညါလၢသုမၤတၢ်အၢတၢ်သီတဂၤဂၤန့ၣ် သုပီၢ်ယၢ်လီၤက့ၤနသုသး, သုကမၤက့ၤလၢတၢ်ဘူၣ်တၢ်ဘါ သးဝဲဒၣ်န့ၣ်လၢမုၢ်ကီၢ်ခီၣ်ထံးခါန့ၣ် တၢ်တီၢ်အၢတီၢ်သီတီၢ်သံတီၢ်ဆါဘၣ်ပှၤတဂၤက့ၤ, အံၤဘၣ်ဃးလၢ အံၤဖိဒိၣ်တဂၤအံၤ တဲဝဲဒၣ်တုၤလၢမုၢ်နံၤခံကတၢၢ်လီၤန့ၣ် ပှၤကွၢ်ထွဲက့ၤသးန့ၣ် ပှၤတဂၤအံၤလီၤ တဲဝဲ. မ့တမ့ၢ်လၢပှၤတဂၤအံၤဘၣ်န့ၣ် သးဝဲဒၣ်န့ၣ် သးသံသးတဟးက့ၤဘၣ်လၢၤဘၣ် တဲဝဲ. လၢမုၢ်ကီၢ်ခီၣ်ထံးခါန့ၣ် သးတီၢ်အၢတီၢ်သီဘၣ်အီၤကဲဃဲ, စးထီၣ်မ့ၢ်လၢအခးန့ၢ်ဘီၣ်သိၣ်တဒုန့ၣ် သးသးတမုာ်ဘၣ်ဒီး သးတီၢ်အၢတီၢ်သီဘၣ်အီၤ, တၢ်လၢတၢ်တီၢ်အၢတီၢ်သီန့ၣ် နတီၢ်ထီၣ်န့ၣ် တၢ်တီၢ်နၤလီၤ, ပျဲၢ်သ့ၣ်ဘီၣ်သ့ၣ်, တိၢ်န့ၣ် တဲဝဲဒၣ် လၢခံလၢလာ်န့ၣ် သုတတီၢ်အၢတီၢ်သီဒၣ်လဲာ်နီတဂၤတဂ့ၤ သုနၢ်ဟူဧါ. နၢ်ဟူ တဲဝဲ, သုမ့ၢ်နၢ်ဟူန့ၣ် အခါန့ၣ် သုကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဘၣ်ဃးဖဲ တၢ်လီၢ်တဘ့ၣ်အပူၤအံၤ တဲဝဲ ဖဲဝ့ၢ်တဖျၢၣ်အပူၤ ဖဲဟီၣ်ခိၣ်တဘ့ၣ်အချၢအံၤ ဘၣ်ဃးလၢကီၢ်တဘ့ၣ်အပူၤအံၤ တဲဝဲဒၣ်. နသုအိၣ်ဒီးဒီးတၢ်ဘူၣ်တၢ်ဘါ နသုအိၣ်ဒီးဒီးတၢ်အဲၣ်တၢ်ကွံ နသုအိၣ်ဒီးဒီးတၢ်ဃူတၢ်ဖိး. ပှၤတမ့ၢ်လၢပှၤတဲလီၤစီၤပၤကန့ၣ်ဘျီဒီး ပှၤတနီၤနီၤလၢတသ့ၣ်ညါလၢဖးသးက့ၣ်အသံဒီးဝံမီၢ်သံတဘၣ်ဒီး ပှၤသံကွၢ်ဝဲဒၣ်စီၤပၤန့ၣ်အိၣ်တနီၤဒံးနီၤ. ပှၤတဲတမ့ၢ်ဘၣ် ဖါတံၢ်စီၤပၤ တဲကသံကွၢ်နၤတၢ်တမံၤဧါ. ဒီးတံၢ်စီၤပၤတဲအီၤ သံကွၢ်ဒီးသံကွၢ်ယၤ, မ့ၢ်သံကွၢ်ဒီးတၢ်တဲမ့ၢ်အိၣ်ဒီးပကတဲယၤ, တၢ်စံးဆၢမ့ၢ်တသ့ဘၣ်ဒီး ပတစံးဆၢယဲၢ်ဘၣ်. အဝဲမ့ၢ်ယဲ တံၢ်စီၤပၤတဲဝဲ တၢ်လၢဖးသးက့ၣ်တဂၤဒီးဝံမီၢ်တဂၤန့ၣ် အလဲၤဖဲလဲၣ်. ပှၤမ့မ့ၢ်ဖးသးက့ၣ်အိၣ်ခါဒီးဝံမီၢ်အိၣ်ခါဒီး ပမၤတသ့ပအီၣ်တသ့ ပမံတမုာ်အီၣ်တဝံၣ်ဘၣ် တဲဝဲ. ပဘၣ်ကိၢ်ပဘၣ်ဂီၤရၤမး မၢပှၤဒီးပဘၣ်လဲၤ ကိးပှၤဒီးပဘၣ်ဟးက့ၤလီၤ တဲဝဲ. ပှၤတၢ်ပအိၣ်လၢပှၤမူဒါပူၤလီၤဒီး ပှၤမၢဒီးပဘၣ်လဲၤ ပှၤကိးဒီးပဘၣ်ဟးက့ၤလီၤ တဲဝဲဒၣ်. မ့ၢ်ဘၣ်ဃးလၢပှၤခံဂၤဒုးအိၣ်ဒီး ပမၤသ့မၤတဘၣ်ဘၣ် လၢနကစၢ်အိၣ်န့ၣ်ဒုး ပအိၣ်မုာ်ပအိၣ်ခုၣ်ဘၣ်, ဒီးနတၢ်ဖံးတၢ်မၤအိၣ်နာ်က့ဒီး ဖဲမၤစၢၤနၤ တဲဝဲ. မ့မ့ၢ်လၢနပျဲၢ်ခံဂၤဒုး မၤကိၢ်မၤဂီၤတၢ်တပှၢ်လီၤ တဲဝဲ. ခါအံၤမးတၢ်လဲၤလီၤ တဲဝဲ လိၤလိၤလၢသုကစးယၤန့ၣ် သုဘၣ်စးလၢဖိဒိၣ်တဂၤအံၤ တဲဒၣ် တၢ်ဂ့ၢ်တၢ်ကျိၤနၤလဲၤသးဒ်လဲၣ်. ဘျီန့ၣ် ပှၤသံကွၢ်ဒီးဝဲဒၣ်နီၢ်ဖိပှၢ်ပူၤပၢ်န့ၣ်နီၤ, ပှၤသံကွၢ်ဒီးနီၢ်ဖိပှၢ်ပူၤပၢ်န့ၣ် နီၢ်ဖိပှၢ်ပူၤပၢ်ဒီး တမ့ၢ်မိၣ်သးသ့ၣ်ညါဒုးသ့မး တဲဝဲဒၣ်, ကစ့ပၠးဒၣ်ဝဲသုမး. ဘျီန့ၣ် နီၢ်ဖိပှၢ်ပူၤန့ၣ် တဲပၠးဒၣ်ဝဲတတီၤဘၣ်တတီၤ, တတီၤဘၣ်တတီၤနီၤ, တတီၤတတီၤတတီၤတုၤဝဲဒၣ်လၢ အလူၤမၤသံဝဲဒၣ်နီၤ, လူၤမၤသံဝဲဒၣ်နီၢ်ဖိပှၢ်ပူၤပၢ်, နီၢ်ဖိပှၢ်ပူၤပၢ်ဒီး ဘၣ်ကိၢ်ဘၣ်ဂီၤဘၣ်ဒိဘၣ်ထံးတတီၤဘၣ်တတီၤ ဒီးဖိမုၣ်ဘၣ်ဒိဘၣ်ထံးနီၤ, ပမ့ၢ်တဲလၢကတၢၢ်တၢၢ်ဒီးထီတလၢမး ပကတဲပၠးက့ၤပတီၢ်ပတီၢ် ပတဲပၠး ပစ့ပၠးတၢ်လီၤနီၤ. တဘျီညါခဲအံၤန့ၣ် ပှၤဒ်သိးဒီးနီၢ်ဖိပှၢ်ပူၤပၢ်န့ၣ် တဲပၠးတဲပၠးတဲပၠးဝံၤလၢ တုၤဝဲလၢ ဘၣ်ဃးဖးသးက့ၣ်ဒီးဝံမီၢ်သံလီၤဒီး တဲယစ့ပၠးသုဒီးကသ့ဒ်န့ၣ်လီၤ, လၢဂၤဒ်စ့ပၠးတသ့ဘၣ်. တဲမ့ၢ်ကန့ၣ်ဒီး နၤဒုးနဖးဂ့ၤဖးဖျဲးတဂၤညါမး, ပသ့ၣ်ညါလၢနဂ့ၤနဖျဲးအိၣ်ဒီးနတၢ်ဘူၣ်တၢ်ဘါ အိၣ်ဒီးနတၢ်ဝံသးစူၤ အိၣ်ဒီးနတၢ်ဆီၣ်လီၤသးမး, ဖါတံၢ်ဧါ. တဲဝဲတနၢ်မက့ၤဒုးသ့ၣ်ညါဘၣ် တၢ်ဝဲန့ၣ် တၢ်အိၣ်လၢသးသးလီၤမး, တၢ်အိၣ်ဒီးသးသရၣ်ယဲ သးသရၣ်သိၣ်သးလၢဂ့ၤဒီးသးမၤလၢဂ့ၤ ဒီး မ့ၢ်ယၤန့ၣ်မး တဲသံကွၢ်ဒီးနၤတထံၣ်ဒီး မ့ၢ်တစံးဆၢဝဲကမၢယၤ, ဒီးသ့ၣ်ညါ တဲမ့ၢ်သ့ဒီး မ့ၢ်သ့ဒီးစံးဆၢယၤ မ့ၢ်တသ့ဘၣ်ဒီး စံးဆၢတသ့ဘၣ် တဲဝဲ, တၢ်သံကွၢ်အိၣ်ဒီးနီၢ်နီၢ်လၢတၢ်စံးဆၢကဘၣ်အိၣ်, တဲလၢဖါတံၢ်စီၤပၤတဂၤ တိခိၣ်ဒီးပှၤတဲမးလၢအသံ ဒီးလၢအသးခါဒီး သးနၢ်ဟူကန့ၣ် တဲတၢ်မ့ၢ်လၢသးမၤနၢၤက့ၤဝဲဒၣ်ဖးသးက့ၣ်ဒီးဝံမီၢ်ဝံၤ, သးမၤနၢၤက့ၤဖးသးက့ၣ်ဒီးဝံမီၢ်ဝံၤလီၤဒီး လၢသးကးပၠးလၢပျဲၢ်ခီၣ်ထံးလၢ လဲၤမၤသံဘၣ်စီၤပၤန့ၣ်အိၣ်တနီၤနီၤယဲ ဘျီန့ၣ် သးကးလီၤဒီးသးလဲၤ မၢဝဲလဲၤဆှၢကသးန့ၣ် သးမိၣ်သးထံၣ်ယၤစီၤပၤကၠိၣ်မး, စီၤပၤဒီးအမ့ၢ်သံနာ်က့ဒီး အကၠိၣ်အကူကၤဒီးကဘၣ်အိၣ်ဒံးမး သးဆိကမိၣ်န့ၣ် ဒီးစီၤပၤပျဲၢ်န့ၣ် လဲၤဆှၢဝဲသးန့ၣ် လဲၤဆှၢသးလီၤဒီး သးလဲၤကွၢ်ဒီးအံၤ အကၠိၣ်ဒီးကဲကၠိၣ်ဒုန့ၣ်ဒီး ဘၣ်ဒီးတၢ်ဝံတၢ်ယိးဒီး တၢ်ဝံတၢ်ကၠီဒီးကအိၣ်ဒံး တၢ်ဝံတၢ်ယိးလၢ ဟီၣ်ခိၣ်ချၢန့ၣ်, ဘျီညါခဲန့ၣ် သးကရီလဲၤကၠီဝဲလၢ အ့သ့းဖၠၣ်န့ၣ် တမ့ၢ်လၢသးကရီလဲၤကၠီလၢအ့သ့းဖၠၣ်လီၤဒီး သးဆိကမိၣ်မးအ့သ့းမၤကသ့ယါမး, ဘျီညါခဲန့ၣ်ဒီး သးလဲၤဃ့ဝဲတၢ်ဝံသးစူၤလၢအ့သ့းဖၠၣ်န့ၣ် အ့သ့းဟီဒီး မၤစၢၤသးဒီးတၢ်မူထီၣ်ဘၣ်ဒံးက့ၤ တၢ်ဒီးတၢ်မူထီၣ်ဘၣ်ဒံးဘျီဒီး တၢ်ဟးက့ၤပၢဒီးဝဲသးဒ်သိးအလီၢ်လီၢ်န့ၣ်, ဘျီညါခဲန့ၣ် ပှၤစံးဘျုးစံးဖှိၣ်က့ၤနီၢ်ဖိပှၢ်ပူၤပၢ်က့ၤမး, ပှၤတဲဖါတံၢ်တဂၤ နအ့သ့းတပၢ်နအိၣ်ဖဲလဲၣ်, ဘျီညါခဲန့ၣ် စီၤပၤတဲအီၤ ပှဲၤန့ၣ်ကဲလံ ယကတဲက့ၤ စီၤပၤတဲအီၤ သုမိၣ်သးမၤဘူၣ်မၤဘါယၤ, စီၤပၤတဲ တၢ်လၢတၢ်ဘူၣ်တၢ်ဘါန့ၣ် ကမိၣ်သးကိးဂၤဒဲးလီၤ. မ့ၢ်ဘၣ်ဃးလၢ တၢ်ဒဲးတူဒဲးဘးလၢတၢ်တဂ့ၤတဝါဘၣ်န့ၣ် ပတမိၣ်သးဘၣ်. သုမ့ၢ်မိၣ်သးန့ၣ် ခါန့ၣ်တဲဝဲဒၣ် ကဲမၢဝဲဒၣ် ဖိဒိၣ်ခွါတဂၤအံၤ လဲၤဆှၢသုထံၣ်, လဲၤန့ၣ်ကျီပျီကျဲမုၢ်နီၢ် တဲဝဲဒၣ်, ကျီပျီကျဲတ့ထီၣ်ကျဲမုၢ်နီၢ် လဲၤမၤဘူၣ်မၤဘါက့ၤအ့သ့းတပၢ်န့ၣ် တဲဒၣ်ဘၣ်ဃးလၢလါသံလါပှဲၤ, သုလဲၤမၤဘူၣ်သ့လီၤ. အ့သ့းန့ၣ် တမ့ၢ်လၢအ့သ့းလၢအအၢအသီဘၣ်, မ့တမ့ၢ်အ့သ့းတပၢ်န့ၣ်ဘၣ်န့ၣ် စီၤပၤန့ၣ် နတထံၣ်ဘၣ်လၢစီၤပၤလၢၤဘၣ် တဲဝဲဒၣ်. တဘျီညါခဲအံၤတၢ်ပှၤ ဘၣ်ဃးလၢစီၤပၤဂၤတဂီၢ်န့ၣ် ပှၤအဲၣ်အီၤကွံအီၤနီၤ, မ့ၢ် စးထီၣ်မ့ၢ်လၢတၢ်ကလုၢ်လီၤယီၤဘျီန့ၣ် ပှၤဖးဆီဒံၣ်န့ၣ် လဲၤဆှၢဝဲဒၣ်နီၤ, လဲၤဆှၢဘျီန့ၣ် ပှၤကညီလၢကျီကျဲန့ၣ် ကျီကျဲ ပှၤကညီလၢတ့ထီၣ်ကျဲနီၤတ့ထီၣ်ဖျးဝဲဒ်သိးဒီးလ့လိာ်ဝဲဒၣ်ကမၢၢ်နီၤ. ပှၤလဲၤလဲၤထီၣ်ကစၢၢ်လီၤကစၢၢ်နာ်က့န့ၣ် ပှၤပျီသ့ မ့ၢ်ထီၣ်ကစၢၢ်ဒီးဖျးဝဲဒၣ်ဒီးဃီသွါနီၤ, ဖျးဝဲဒၣ်ခိၣ်တမတီၢ်မတီၢ် မ့ၢ်လီၤကစၢၢ်ဒီးဖျးဝဲဒၣ်ကန့ၣ်နီၤ, ဖျးဖျးကျီဃိကျီဆံဝဲဒၣ်ကတၢၢ်တၢၢ်ဝဲဒၣ်န့ၣ် လဲၤလဲၤလဲၤတုၤဝဲဒၣ်လၢအ့သ့းဖၠၣ်နီၤ. လဲၤတုၤလၢအ့သ့းဖၠၣ်လီၤဒုးသး, လဲၤဘါဒီးအ့သ့းဖၠၣ်န့ၣ် အ့သ့းတဲအီၤတမ့ၢ်ဘၣ်အံၤ တကးဖိဒီးသုဟဲမၤအါအါဂီၢ်ဂီၢ်အံၤမး, တုၤတၢ်လိၣ်တၢ်မၢဝဲယဲၢ်မနုၤလီၤ. ဖးဆီဒံၣ်တဲအီၤ တၢ်လိၣ်တၢ်မၢန့ၣ်လံ ဒ်အဂၤဒ်သိးဘၣ် ဖုအ့သ့းဧါ, တၢ်လိၣ်တၢ်မၢန့ၣ် အိၣ်တၢ်လၢပဟဲမၤဘူၣ်ဟဲမၤဘါလီၤမး, ဒ်သိးဒီးစီၤပၤဟီန့ၣ် အဝဲသးတမူအိၣ်ထီၣ်က့ၤဘျီဒီး အဝဲအပျဲၢ်ဖိပျဲၢ်လံၤဟဲသံကွၢ်ဘျီဒီး အပျဲၢ်ဖိပျဲၢ်လံၤဟဲသံကွၢ်န့ၣ် အဝဲတဲဝဲဒၣ်ပျဲၢ်ဖိပျဲၢ်လံၤလၢ သုမ့ၢ်အဲၣ်ဒိးမၤဘူၣ်မၤဘါန့ၣ် လၢအ့သ့းတပၤန့ၣ်အိၣ်, ဘၣ်ဃးလၢသးဝဲဒၣ်န့ၣ် သးသးတမူန့ၣ် အ့သ့းတပၤန့ၣ်လီၤ ဟ့ၣ်လီၤက့ၤသးန့ၣ်, ဒီးအပျဲၢ်ဖိပျဲၢ်လံၤအဖိလံၤကျါန့ၣ် မၢဝဲဒၣ်ပဟဲတ့ထီၣ်ကျဲ လၢပကဟဲမၤဘူၣ်မၤဘါက့ၤနၤအဂီၢ်မး, မ့ၢ်ကန့ၣ်တဂ့ၤလံဂ့ၤလံ တဲဝဲဒၣ်. တဘျီညါခဲန့ၣ် တၢ်အူဆါလီၤဝဲဒၣ်အ့သ့းဝံၤဘျီဒီး က့ၤဝဲဒၣ်အံၤနီၤ, က့ၤဝဲဒၣ်ဘျီဒီး ပမ့ၢ်ဘၣ်တဲယၤလဲၣ် လၢဆၢကတီၢ်ဘၣ်လၢလါသံလါပှဲၤလီၤန့ၣ် ဘၣ်ဃးဒီးလၢစီၤပၤအဖိမုၣ်ဖိခွါမတၤကျါဒီး အပျဲၢ်အဘီၣ်ကျါဒီး ဟဲမၤဘူၣ်ဝဲ တလါတဘျီ တလါခံဘျီနီၤ ဖဲတၢ်သးမုာ်ဟဲဝဲဒၣ်န့ၣ် ဟဲဝဲဒၣ်န့ၣ်နီၤ, မၤဘူၣ်မၤဘူၣ်ဝဲ တလါဘၣ်တလါ တလါဘၣ်တလါလီၤ ပှၤတယံာ်တမီၢ်လဲၣ်နီၤ, ပမ့ၢ်ဘၣ်တဲဒီးလၢ ဖးဆီဒံၣ်ဒီး နီၢ်ဖီပှၢ်ဖိခီန့ၣ် ပှၤပာ်ကွၢ်ဒီး ပှၤတၢ်အံၤဒီးဖိခံဂၤဒီးအိၣ်ဒၣ်ဒီး ဘၣ်ဒီးမ့မ့ၢ်တၢ်မံၤမံၤဒီး ဘၣ်ဖီဘၣ်သၣ်လံက့ မ့ၢ်ဖီမ့ၢ်တသၣ်ဘၣ်ဒီး ဘၣ်ဒီးတဂ့ၤက့ဘၣ် တၢ်အံၤ အကစၢ်ဒီးဘၣ်ဒီး နမ့ၢ်တၢ်မံၤဒီး အမဲာ်ထူၣ်မဲာ်မှဲဒီးကဘၣ်လိာ်သးနီၤ ခံပူၤထူၣ်မတၤဒီးကဘၣ်လိာ်သးအံၤနီၤ sorry နီၤ တၢ်လၢတဲန့ၣ် လီၤဘၣ်ကဲဖိနီၤ ဝံသးစူၤ ဘျီန့ၣ် ပှၤအပၢ်န့ၣ် ဆိကမိၣ်တၢ်ဘျီဒီး ဝဲလဲၤထီၣ်လၢစီၤပၤအိၣ်နီၤ, ပှၤဝဲလဲၤထီၣ်လၢစီၤပၤအိၣ်လီၤဒီး ဝဲဘါလီၤဝဲဒၣ်စီၤပၤန့ၣ် ဘါလီၤစီၤပၤလီၤဒီး တၢ်တဲမ့ၢ်ဘၣ်ဖါတံၢ်စီၤပၤဧၢ, ကစၢ်စီၤပၤဧၢနီၤ ကိးလၢကစၢ်စီၤပၤ, မ့ၢ်ဘၣ်ကစၢ်စီၤပၤဧၢ တဲဒၣ်ဘၣ်ဃးလၢသးဖိမုၣ်သးဖိခွါခံဂၤအံၤ ဘၣ်ဒီးမ့မ့ၢ်သ့ၣ်မ့မ့ၢ်ဝၣ်ဒုးသ့ဖီသ့သၣ်လံ, ဒီးပကတ့မံၤတ့ပှၢ်ကွၢ်ထံၣ်မး, မ့ၢ်နသးကဲဒိးဘၣ်က့ဧါ, ဖိဒိၣ်န့ၣ် နတဲယၤန့ၣ်တဂ့ၤ တဲဒၣ်တဘၣ်ဃးလၢ တၢ်ဂ့ၤတၢ်ဝါလၢတၢ်အူထီၣ်တၢ်အါထီၣ်ဃီဒီး တၢ်ဂုၤထီၣ်တၢ်အါထီၣ်ဒီး ပလိၣ်ဘၣ်လီၤကီဝဲယါ, တဲဝဲဒၣ်ပဝဲဒီး ပတလိၣ်ဘၣ်လၢတၢ်အၢတၢ်သီဘၣ်, ပလိၣ်ဘၣ်လၢ တၢ်ဂုၤထီၣ်တၢ်သီထီၣ် တၢ်အၢတၢ်သီဒီး ပတလိၣ်ဘၣ်ဘၣ် တဲဝဲဒၣ်. အအံၤနကဖးမုၢ်နံၤပုၢ်သီဆံလဲၣ်, တဲဝဲ ဖိဒိၣ်ဧါ, သ့ၣ်ညါဘၣ် တဲဝဲဒၣ် ခဲအံၤန့ၣ် ယဆိကမိၣ်သးန့ၣ်မး, ကစၢ်စီၤပၤကအးလီၤညီလၢနစုပူၤ, ဖဲနကတ့နကဖျီန့ၢ်ယၤ ဖဲနကဖးမုၢ်နံၤမုၢ်သီလီၤ, ခါဒီးယကဟ့ၣ်လီၤလၢနစုပူၤလီၤ. မ့ၢ်ကန့ၣ် နကမၤတၢ်ဆၢကတီၢ်တယံာ်ဘၣ်သးဝဲန့ၣ်, သးကမၤနီၣ်သၢသီလီၤ. မ့ၢ်န့ၣ်သၢသီဒီးသၢသီယါ, တဘျီညါခဲအံၤန့ၣ် ဘၣ်ဃးလၢ စီၤပၤအကစၢ်န့ၣ်နီၤ, ဝဲပိာ်ထီၣ်မိၢ်ပၢ်ဒိၣ်န့ၣ်, ပိာ်ဝဲဒၣ်မိၢ်ပၢ်ဒိၣ်န့ၣ် ဘူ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 သၢထံၣ်နီၤ, ပိာ်ထီၣ်သၢထံၣ်လီၤဒီး ပှၤပှၤဒူဖိတဝီဖိဒီး ဟဲဝဲပှဲၤပှဲၤနီၤ ဘၣ်ဃးလၢ ကရၢၢ်ခီၣ်ထံးန့ၣ်နီၤ. ပှၤ ဟဲတုၤဖှိၣ်လၢာ်လံဧါ, ဟဲတုၤဖှိၣ်လၢာ်လံ, တဲဝဲ, တနီၤနီၤတဲထံစီၤပၤ ဟဲတုၤဖှိၣ်လၢာ်လံ, နကတဲယဲမနုၤလဲၣ်. တဲတၢ်တဲဒီး ပတၢ်တဲလၢပပိာ်ထီၣ်မိၢ်ဒီး ပတၢ်လိၣ်မး ပတၢ်တဲအိၣ်လီၤ, ပလိၣ်ဘၣ်သုမး ပကိးထီၣ်သုလီၤ, တဲဝဲဒၣ်. ဒီးမ့ၢ်ကန့ၣ်တကန့ၣ်ယါ ထံစီၤပၤတဲဝဲ. တဲဝဲဒၣ် ခဲဂီၤကီၢ်တနံၤန့ၣ် ဘၣ်ဃးလၢသးဖိဒိၣ်တဂၤအံၤ နီၢ်ဖီပှၢ်ပူၤအပၢ်အံၤန့ၣ် အကတ့ဝဲဒၣ် ကတ့မံၤတ့ပှၢ်ဝဲဒၣ်အဖိမုၣ်နီၢ်ဖီပှၢ်ပူၤဒီး သးဖိဒိၣ်ဖးဆီဒံၣ်ခံဂၤအံၤ ကတ့မံၤတ့ပှၢ်ဝဲဒၣ်. ခဲဂီၤကီၢ်န့ၣ် သုကဘၣ်ကျဲၤပာ်တၢ်အီၣ်တၢ်အီ ဘၣ်ဃးလၢ လူသၣ်ဒးကျ့မး, ပှၤလၢညါန့ၣ် ဘၣ်ဃးလၢထိးဘုၣ်ထိးညၣ်ထိးမနုၤတကိးဘၣ်နီၤ, ကိးလၢလူသၣ်ဒးကျ့တၢ်ဒိးတၢ်လၣ်နီၤ. ပှၤလၢညါန့ၣ် တကိးကြီဝဲဒၣ်ကန့ၣ်ဘၣ်နီၤ, တကိးကြီလၢထိးညၣ်ထိးညၣ်ကန့ၣ်ဘၣ်နီၤ, ဝဲဟးဆါတၢ်ဒိးတၢ်လၣ် ဝဲဟးဆါတၢ်ဖံးတၢ်ညၣ်နီၤ, ဟးဆါထိးညၣ်မ့ၢ်ဂ့ၤနီၤ, ဟးဆါကျီညၣ်မ့ၢ်ဂ့ၤန့ၣ် တဟးကိးလၢတၢ်ညၣ်ဘၣ်, ပှ့ၤအီၣ်တၢ်ဒိးတၢ်လၣ်ယါ, ပှ့ၤအီၣ်တၢ်ဒိးတၢ်လၣ်ယါ လၢပှၤလၢညါန့ၣ် တကိးကန့ၣ်လီၤနီၤ. တၢ်တဲလၢ စီၤပၤန့ၣ် တဲအီၤ ဟးမၤပာ်ကတဲာ်ကတီၤပာ်တၢ်ဒိးတၢ်လၣ်မး, လၢဂီၤန့ၣ် သုကတဲာ်ကတီၤပာ်မ့ၢ်ဝံၤ သုဖီမတၤမ့ၢ်မုာ်န့ၣ် မုၢ်ဂီၤခီဒီးတဂီၤန့ၣ် ပကစးထီၣ်အီၣ် ပကစးထီၣ်က့ၤစုဖျီသး စးထီၣ်တၢ်ရဲၣ်တၢ်ကျဲၤလၢ တၢ်တ့တၢ်ဖျီ မ့ၢ်ကန့ၣ်ဒီး ဒ်သိးဒီးစီၤပၤတၢ်ရဲၣ်လီၤကျဲၤလီၤဒီး ပကမၤလၢပှဲၤလီၤ. တဘျီညါခဲန့ၣ်က့ၤတုၤလီၤန့ၣ် ပှၢ်စီၤပၤတၢ်ကလုၢ်လီၤလီၤဒီး ပှၢ်စီၤပၤတဂၤတၢ်ပှၤအဲၣ်အီၤကွံအီၤယဲတၢ် အရဲၣ်တၢ်ကျဲၤတၢ်တဘၣ်ယဲနီၤ. တဘျီညါန့ၣ် ပှၢ်ကမၤဝဲဒၣ်တၢ်အီၣ်တၢ်အီန့ၣ် တီၢ်လီၤကျီ တီၢ်လီၤပနၢ် တီၢ်လီၤထိး ဘၣ်ဃးလၢတၢ်အီၣ်တၢ်အီဒီး တၢ်ဒီတဝ့ၢ်ဒီတကီၢ်ညါခဲနီၤ. တၢ်စီၤပၤဒီးတၢ်ပၢတၢ်ပြးဒီတကီၢ်ညါဒီး ပှၢ်ဒီထံပှၤဒီကီၢ်န့ၣ် ဘျီညါခဲန့ၣ် ပှၢ်ဆဲးလံဆဲးလဲၢ်လံ ဘၣ်ဃးဝဲကီၢ်ဘျ့ၣ်ပူၤနီၤ ကဖျီသးလီၤ. ဘၣ်ဃးလၢ ဝဲဆဲးလံဆဲးလဲၢ်န့ၣ် ဂၤတနီၤနီၤဂၤတဲပှၢ်စီၤပၤဒီး တဲအဖိမုၣ်အိၣ်ဒီးနီၢ်ဖီပှၢ်ပူၤတဂၤယါ ပှၤပိာ်ခွါဖးဆီဒံၣ်ဒီး ဘၣ်နၢ်ဟူဘၣ်နၢ်ပှ့ၤဘၣ်နီတဘျီလဲၣ်နၤ. တနီၤနီၤဒီးသ့ၣ်ညါတဲပနၢ်ဟူဒီးနၢ်ဟူဘၣ်နီတဘျီဘၣ်. နၢ်ဟူဘၣ်ဘၣ်နာ်က့ဒီး ပကလဲၤကွၢ်မီတဲလၢဝဲ မၤဒိၣ်တၢ်ဂ့ၤတဂ့ၤ နီၢ်ဖီပှၢ်ပူၤဒီးတၢ်တဂ့ၤဘၣ်. နကနၣ်လၢမံၤဒီးတၢ်လၢပှၢ်ပူၤဒီးတဲဝဲ မ့မ့ၢ်လၢပှၤမံၤလၢ လီၤအဲၣ်လီၤကွံလီၤဖီဝါဝါမတၤတၢ်ဒီးကဂ့ၤဝဲတဲဝဲ. အမံၤလၢဖီပှၢ်ပူၤလီၤဒီး တဂ့ၤဘၣ်တဲဝဲ. တဂ့ၤဘၣ်နာ်က့ စီၤပၤမၢပလဲၤအီၣ်တၢ်ဒီး ပကဘၣ်လဲၤလီၤတဲဝဲ. တဘျီညါခဲန့ၣ် တၢ်ဆၢကတီၢ်ဘၣ်လၢပှၤတ့ပှၤဖျီလံနီၤ. ဆၢကတီၢ်ဘၣ်လၢပှၤတ့ပှၤဖျီလံလီၤဒီးတၢ် ပှၤလဲၤလံ ပှၤလဲၤအီၣ်နီၤ ပှၤလဲၤအီၣ်တၢ် ပှၤလဲၤထၢၣ်ဒီးလဲၤလီၢ်မး ပှၤလဲၤကလံၣ်ကပၢ်ကဝ့ၤယါနီၤ လၢမိၢ်ဘိမးနီၤ. ပှၤလဲၤအီၣ်မိၢ်လဲၤအီၣ်ပှဲၤပှၤ မုာ်မုာ်ယုၢ်ယုၢ်မးလီၤ. ပှၤတဲတဘျီညါခဲဒီး စီၤပၤအိၣ်ယါဒီး တဒ်သိးဒီးလၢညါဖးအ့န့ၣ်အိၣ်ဘၣ်. ဘျီညါခဲန့ၣ် ပှၤအီၣ်မိၢ်အီၣ်ပှဲၤ ပျီပှဲၤသးယၤဝံၤလံအဝံၤလံ ဘျီဒီးပှၤက့ၤဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်နီၤ. က့ၤဝဲဒၣ်တဂၤလၢလီၢ် တဂၤလၢလီၢ်လီၤဒီး ပမ့ၢ်ဘၣ်တဲယၤလဲၣ်နီၤ. တုၤမ့ၢ်လၢက့ၤတုၤတဂၤလၢလီၢ်တဂၤလၢလီၢ်ဘျီဒီးတၢ် နီၢ်ဖီပှၢ်ပူၤဒီး အဝၤဖးဆီဒံၣ်ဂီၤဒီးသ့ၣ်ညါလီၤသးလံ သ့ၣ်ညါဒီးတမ့ၢ်လၢ နီၢ်ဘျ့နီၢ်ကလီလၢၤဘၣ် အိၣ်ထီၣ်ဒီး ဖိအိၣ်ထီၣ်ဒီးဝၤလီၤဒီး ပှၤကိးလၢပှၤမိၢ်ပှၤပၢ်လီၤ. တဘျီညါခဲဒီးပှၤတ့မံၤတ့ပှၢ်ပှၤဒီး ပကဘၣ်ပာ်သးလၢ ပကဲမံၤကဲပှၢ်ကယဲၢ်လီၤ. ဘျီညါခဲန့ၣ် မုၢ်ဝါထီၣ်ဘျီဒီး ပူၤထီၣ်မ့ၢ်ဝဲအပၢ်ခိၣ် အပၢ်ဆံးခိၣ်ဒီး ပဝဲန့ၣ်ဒီးစီၤပၤခိၣ်မတၤမုၢ်နီၤ. ပူၤထီၣ်ဝံၤဘျီဒီးတၢ် ဝဲအိၣ်ဒီးဝဲဒၣ်တသီခံသီဖဲန့ၣ်နီၤ. အိၣ်ဝဲဒၣ်တသီခံသီဖဲန့ၣ်ဘျီဒီးတၢ် အဝဲတဲဝဲ အပၢ်န့ၣ်နီၤ, တမ့ၢ်ဘၣ်အပၢ် တဲဝဲဒၣ်ဒီး နက့စု နက့န့ၢ်ယစုနဖျီယၤအံၤ နတကိးဒီးယမိၢ် ယမိၢ်တမ့ၢ်အိၣ် ဒ်အမါတအိၣ်လၢၤဘၣ်ဒီး ပတသ့ၣ်ညါဘၣ်. တနၢ်ဟူဒီးပရၢပစၢၢ်လၢၤဘၣ် တဲဒၣ်ဝံမီၢ်မ့ၢ်အိၣ်ဒီး ပကဒွးဝဲလၢဝံမီၢ်ထံၣ် ဘျီန့ၣ် တၢ်ဆၢကတီၢ်ဖဲန့ၣ်န့ၣ် အမိၢ်န့ၣ် အသံအမး တၢ်ပတတဲယုာ်ဂၤယဘၣ်နီၤ. မ့ၢ်ဒ်သိးဒီးဖးအံၤန့ၣ် နပၢ်ခိၣ်သူၣ်ဝဲခီ တယာ်တဘၣ်လီၤနီၤ မ့ၢ်ပျိဝဲလၢတၢ်ပူၤမံၤမံၤဧါနီၤ. ပှၤဒ်သိးဒီး ပမ့ၢ်ဘၣ်တဲယၤလဲၣ် အၢဒီးအပၢ်န့ၣ် နီၣ်နီၣ်က့ၤသးဖဲန့ၣ်နီၤ. ဒ်သိးဒီးဝဲသးပနီၣ်သး တၢ်ဝဲဒ်သိးအဝဲတပီလၢအမါဘၣ်ယဲၢ်န့ၣ် ဝဲတနီၣ်ဘၣ်က့ဘၣ်နီၤ. ဒီးဖိမုၣ်တဲလီၤဒီး ဒီးမ့ၢ်ကဲဃဲ ဖိမုၣ်တဲတၢ်လၢနမိၢ်တဂၤနီၤ, နတဲတသံဒံးဘၣ်မ့ၢ်ယါ, ဝဲတသံဒံးဘၣ် တဲဝဲနမိၢ်န့ၣ်, တၢ်မိၢ်န့ၣ် တၢ်ထံၣ်အီၤမူမူနီၢ်နီၢ်ဒ်လီၤ တဲဖဲဝ့ၢ်တဖျၢၣ်ပူၤဒီး ကဲဒ်သိးဒီး ပကသ့ၣ်ညါဒီး ပကဘၣ်သံကွၢ်လၢစီၤပၤလီၤ. တဘျီန့ၣ် ပှၤဒ်သိးနီၢ်ဖီပှၢ်ပူၤန့ၣ် အပၢ်န့ၣ်နီၤ ဘျီန့ၣ် အဝဲလဲၤစးဝဲဒၣ် မ့ၢ်ဘၣ်သံစီၤပၤ တဲဝဲခါဒုး ဘၣ်ဃးဒီးနအိၣ်လၢကီၢ်တဘ့ၣ်အပူၤဒီး အဒိၣ်ကတၢၢ်နၤလီၤမ့ၢ်ယါ, အဒိၣ်ကတၢၢ်ဒီးဒိၣ်ကတၢၢ်ယါ လဲၤတဲဝဲခါဒုး, ကဲတဲဝဲဒၣ် သးကလိၣ်ဘၣ်တၢ်မၤစၢၤတမံၤ မ့ၢ်နမၤစၢၤသးကသ့ဧါ ဒီးသ့ၣ်ညါလဲၣ် နတဲပျးမး တဲဝဲဒၣ် တဲပျး မ့ၢ်သးမၤမ့ၢ်သ့ဒီးသးကမၤ သးမၤမ့ၢ်တသ့ဘၣ်ခီဒီး မ့ၢ်သးမၤတသ့ဘၣ်န့ၣ်, ဒီး ယကတဲပျးနၤ တဲဘၣ်ဃးလၢယၤန့ၣ် တဲဝဲဒၣ် ဖဲတၢ်ပ့ၤပိာ်အခါန့ၣ် ယဖိမုၣ်တဂၤ ယတဲယၤန့ၣ် သးမိၢ်နအိၣ်ဒံး ဖဲဝ့ၢ်တဖျၢၣ်ပူၤကီၢ်တဘ့ၣ်ပူၤအံၤန့ၣ်, အခါန့ၣ် နကမၢလီၤကွၢ်နပျဲၢ်ဖိပျဲၢ်လံၤဟးဃုတထံၣ်, ဘၣ်ဃးဒီးလၢ နီၢ်ဖီပှၢ်ပူၤအမိၢ်န့ၣ်နီၤ, ဘၣ်ဘၣ်ကဒုးကတသ့ၣ်ညါဘၣ်, နီၢ်ဖီပှၢ်ပူၤအမိၢ်န့ၣ် အံၤဘၣ်ဃးဒီးလၢအံၤ ယကတဲပျးနၤ တဲဝဲ ယကဟ့ၣ်ကူၣ်နၤ, အံၤဘၣ်ဃးဒီးလၢ ဖဲတဘိယပာ်နၤ ဖဲတဘိအံၤ အလၣ်ဖဲအံၤ, မ့မ့ၢ်လၢပှၤဖဲတဂၤဂၤန့ၣ် ဟဲဟံးန့ၢ်ဟဲဖီၣ်န့ၢ် ဟဲကွၢ်ပယအနီၢ်ကစၢ်ဒၣ်ဂီၤန့ၣ် မ့ၢ်ဒ်သိး အဖိမုၣ်တဂၤမ့ၢ်ဒ်သိး မ့ၢ်သ့ၣ်ညါကိးဝဲအမံၤမ့ၢ်ဘၣ်န့ၣ် ကိးဝဲအမံၤမ့ၢ်ဘၣ် ဟဲတဂၤဖဲလဲၣ်ဂၤဂၤန့ၣ် မ့ၢ်ဘၣ်ဃးလၢပှၤမုၣ်ပှၢ်န့ၣ် ကဘၣ်ဟဲကိးဂၤဒဲး ဟဲကိးဝဲဒၣ် အမံၤဒီးဖိမုၣ်မံၤန့ၣ်မ့ၢ်ဘၣ် နမ့မ့ၢ်ဝဲဒၣ်သးဖိမုၣ်တဂၤမိၢ်လီၤ တဲဝဲ. ကိးလီၤအမံၤမ့ၢ်တဘၣ်ဘၣ်ဒီး တမ့ၢ်သးမါဘၣ် တဲဝဲ. အိၣ်ဒီးမ့ၢ်ကန့ၣ်ဒီး တၢ်ဂ့ၢ်ကီအိၣ်ဝဲလဲၣ် တဲဝဲ. တဘျီန့ၣ် ပှၤစီၤပၤဒီးဆဲးလံဆဲးလဲၢ်ဘၣ်ဃးဖဲအထံဖိကီၢ်ဖိတဘ့ၣ်အပူၤန့ၣ်နီၤ အဝဲဆဲးလံဆဲးလဲၢ်လံနီၤ. ဘၣ်ဃးလၢ တနွံမ့ၢ်ထီၣ်ဘးန့ၣ် အံၤန့ၣ် ကဘၣ်ဟဲကွၢ်ဝဲဒၣ်ဖဲတဘိန့ၣ်နီၤ. မ့ၢ်ဟဲထံၣ်ဖဲတဘိန့ၣ် မ့ၢ်သ့ၣ်ညါသးလၢ ယကဲဖဲတဘိအကစၢ်န့ၣ် ကိးဝဲအမံၤအသၣ်မ့ၢ်ဘၣ်န့ၣ် ဖဲတဘိန့ၣ် ပဟ့ၣ်ဒီးထူဒီးစ့ ထူဒီးမ့မ့ၢ် တဝံလၢကစၢ် စ့န့ၣ် တဝံလၢကစၢ် လၢဂၤလၢဝံန့ၢ်န့ၣ်မး စီၤပၤကဟ့ၣ်လီၤဝဲဒၣ်. စီၤပၤန့ၣ် ကွဲးလီၤဝဲဒၣ်လံာ်ဖိလဲၢ်ဝဲယၤန့ၣ် အဝဲဟးပရၢ်လီၤဝဲဒၣ်လၢကျဲပူၤန့ၣ် လၢကျဲန့ၣ် ပကဲဘိလဲၤရၢ်လီၤကိးဘိနီၤ. ပှၤဟးရၢ်လီၤ ဟးရၢ်လီၤ ဟးရၢ်လီၤပှၤ ဘျီညါခဲန့ၣ် ဟးရၢ်လီၤ ဟးရၢ်လီၤဘျီဒီး ပှၤဟဲ ဆၢကတီၢ်ဘၣ်လၢပှၤဟဲလီၤဒီး ပှၤဟဲဝဲဒၣ်နီၤ. ပှၤဟဲ ဟဲပှၤ ပှၤဟဲတဂၤဘၣ်တဂၤ တဒူၣ်ဘၣ်တဒူၣ် တဂၤဘၣ်တဂၤ တဒူၣ်ဘၣ်ဒူၣ်နီၤ. ဟဲကွၢ်လီၤဒီး ပှၤတယာ်တဘၣ်ဘၣ် ပှၤမုၣ်ပှၢ်ဖဲလဲၣ်ဂၤမုၣ်ပှၢ်ဒီး ဟဲကွၢ်လီၤဒီး တယာ်တဘၣ်နီတဂၤဘၣ်နီၤ. တယာ်တဘၣ်နီတဂၤဘၣ်ဒီး ပှၤစီၤပၤန့ၣ် တဘၣ်ဃးလၢပှၤဟဲတုၤမ့ၢ်လၢာ်န့ၣ် က့ၤတန့ၢ်နီတဂၤဘၣ် တဲဝဲဒၣ် ကမုၣ်ပှၢ်န့ၣ် တဘျီညါခဲန့ၣ် ပှၤတဲဟဲလၢာ်လံဧါ, ဟဲလၢာ်လံ, တဲဝဲဒၣ်. ဟဲလၢာ်လံဘျီဒီး တအိၣ်နီတဂၤလၢၤဘၣ်နီၤ, ဘၣ်ဃးလၢကီၢ်တဘ့ၣ်ပူၤ ဝ့ၢ်တဖျၢၣ်ပူၤန့ၣ် အိၣ်လၢၤဘၣ် ပှၤတဲ. အအံၤ ဘျီညါခဲန့ၣ် စီၤပၤထုးထီၣ်ဝဲဒၣ်ဖဲလၢ်တဘ့ၣ်နီၤ. အံၤ ဘၣ်ဃးဖဲတဘိအံၤဒီးလၢ်တဘ့ၣ်အံၤ တဲ တၢ်လၢတၢ်မုၣ်ပှၢ်တဂၤအဂီၤအံၤန့ၣ် နသုကွၢ်ပှၤလီၤဂာ်ဂၤဂၤယဲၢ်နီၤ. ဘျီညါခဲန့ၣ် စီၤပၤန့ၣ်ထုးဝဲဒၣ်န့ၣ်ဒီး ပှၤဟဲကွၢ်ဝဲဒၣ်န့ၣ်နီၤ. စီၤပၤန့ၣ်တဲ ဟဲကွၢ်န့ၣ် သုမ့ၢ်သ့ၣ်ညါဘၣ်သ့ၣ်သ့ၣ်န့ၣ် ယကဟ့ၣ်ဒံး အတၢ်သ့ၣ်ညါအဂီၢ်န့ၣ် မ့မ့ၢ်တဂၤ လါကလးဒီးလါကလးမး တဂၤလါမၢဒီးလါမၢ ပှၤဘျီညါပှၤဟဲကွၢ် ဟဲကွၢ် ဟဲကွၢ်တဂၤဘၣ်တဂၤ တဂၤဘၣ်တဂၤနီၤ. ပှၤယံာ်ယံာ်ကွၢ်ကွၢ်လၢထီၣ်ဒီးအိၣ်တီၢ်က့ၤတဂၤလီၤနီၤ. အိၣ်တီၢ်က့ၤတဂၤဘျီဒီး ပှၤဟဲအိၣ်တီၢ်က့ၤတၢ် ဒ်သိးလၢအိၣ်တီၢ်က့ၤဝဲဒၣ်လၢ ဖံသးပှၢ် တၢ်ဘၣ်ဃးလၢပှၤမုၣ်ပှၢ်န့ၣ် ဘၣ်လဲၤခဲလၢာ်ဒီး အိၣ်တီၢ်လၢဖံသးပှၢ်တဂၤနီၤ. အိၣ်တီၢ်လၢဖံသးပှၢ်တဂၤလီၤဒီး ဖံသးပှၢ်န့ၣ် လဲၤထီၣ်ဝဲလၢတၢ်လီၢ်ခံန့ၣ်နီၤ. ဒီးဘီနီၣ်ထီဘိလဲၤကျိၣ် ကျိၣ်ကျိၣ်လဲၤကွၢ်တၢ်တၢ်ဂီၤတဘ့ၣ် ကွၢ်ကဒံကွၢ်ကဒါဟၢ တၢ်ဂီၤတဘ့ၣ်ဒ်သိးလၢယသ့ၣ်ညါကစၢ်ဃီမး တဲဝဲ. မ့ၢ်ဧါ ဖံစီၤပၤတဲအီၤ ဖံ နသ့ၣ်ညါဧါ. ဒ်သိးလၢသးသ့ၣ်ညါကစၢ်ဃီမး တဲဝဲတၢ်ဂီၤတဘ့ၣ် ဒ်သိးလၢသးထံၣ်ဘၣ်ကစၢ်ဃီမး. ဘျီညါခဲန့ၣ် စီၤပၤန့ၣ် ကးထံဘၣ်န့ၣ် နထံၣ်ဘၣ်ကစၢ်န့ၣ် မ့ၢ်အိၣ်ဖဲလဲၣ် ဖံဧါ ဖံမုၣ်မဲဧါ နကိးဝဲ. ဒ်သိးဒီး သးမုၣ်ပှၢ်တဂၤအံၤ လၢညါသးထံၣ်ဘၣ် ဒ်သိးဒီးကိးဝဲဖးအံၤန့ၢ် စီၤပၤပျဲၢ်ခီၣ်ထံးလၢညါဖးအံၤန့ၢ်အိၣ်တဂၤ အမါန့ၣ်မ့ၢ် အမါလၢအမါဖိသၣ်တဂၤန့ၣ်မ့ၢ် တဲဝဲ. ပှၤတဲပျးအီၤ မ့ၢ် မ့ၢ် အစီၤပၤပျဲၢ်ဒီးတၢ်သ့ၣ်ညါပိာ်ထွဲအိၣ်က့ၤနီၤ. မ့ၢ် မ့ၢ် ခါန့ၣ် ပတထံၣ်လၢဝ့ၢ်ပူၤလၢၤဘၣ်မး စီၤပၤပျဲၢ်တဲအီၤ. ဘၣ်သးန့ၣ် တဲဝဲဒၣ် တၢ်မုၣ်ပှၢ်တဂၤအံၤဒီး ဒ်သိးဒီး နတဲ ပှၤမ့ၢ်သ့ၣ်ညါဘၣ်ဖုး ပှၤမ့ၢ်ထံၣ်ဘၣ်ဖုးန့ၣ် စီၤပၤကဟ့ၣ်ဝဲဒၣ်အစိၤဆံးအါလဲၣ် ကးဝဲထံၣ်ဝဲဒၣ်. တဲဝဲဒၣ် စီၤပၤတဲဝဲကဟ့ၣ်တကလးညါမးနၤ မ့ၢ်သ့ၣ်ညါဂၤဂၤန့ၣ် ပှၤဘၣ်သးဒီးသးထံၣ်နၤ တဲဝဲ. ဟ့ၣ် ပှၤတဲဖုမ့ၢ်တဲကြီတဂ့ၤနီၤ မ့ၢ်ထံၣ်တဲလၢထံၣ် မ့ၢ်ထံၣ်ဘၣ်တဲထံၣ်ဘၣ်. ယစီၤပၤတၢ်ကလုၢ်မ့ၢ်လီၤလၢမၤဒၢၣ်နၤသ့ၣ် ပမၤဒၢၣ်နၤပာ်လီၤ. ပှၤသးဝဲဒီးသးတလံၣ်အသးတလီတၢ်ဘၣ် တဲဝဲ ဘၣ်ဃးလၢတၢ်မုၣ်ပှၢ်တဂၤဒီး အခါဒီးသးတသ့ၣ်ညါဘၣ် တဲဝဲဒၣ်. ဒီးမုၢ်ကီၢ်နတဲသ့ၣ်ညါဒီး ခါအံၤနတဲတသ့ၣ်ညါဒီး ဒီးခါဒီးသးတသ့ၣ်ညါမး တဲဝဲ. လၢအစးထီၣ်ဝဲ ဖဲတၢ်ပ့ၤပိာ်တၢ်ဘံဘူထီၣ်န့ၣ် ဖဲလၢအဘူးကသံဂၤတဲစီၤပၤ ဖးအံၤန့ၣ်နၤ ဘူးအီၤလၢ အဘူးအသးနၢ်ဟူလၢအသံလီၤန့ၣ် တယံာ်တမီၢ်လၢၤဘၣ်န့ၣ် ဖဲတယံာ်တမီၢ်ဘၣ်အဘူးကသံလီၤန့ၣ် တၢ်မုၣ်ပှၢ်န့ၣ် သးတထံၣ်လၢၤဘၣ် တဲဝဲ. သးတထံၣ်လၢၤဘၣ်န့ၣ် ဖဲ သးထံၣ်ဝဲတၢ်လဲၤခူၣ်လီၤတၢ်ပူၤဖဲန့ၣ်တဘျီ တဲဝဲ. အခူၣ်လီၤန့ၣ် အပၢ်လၢတၢ်ပူၤ တဲဝဲ. အဃိန့ၣ်သးထံၣ် တၢ်မ့ၢ်သးတၢ်ထံၣ်န့ၣ် သးလဲၤဝဲ ခ ခိၣ်န့ၣ်ခိၣ်လီၤလၢပှၢ်ပူၤ တမ့ၢ်ခိၣ်အီၤလၢတဘီဘၣ်. ခိၣ်န့ၣ်ခိၣ်န့ၢ်လၢပှၢ်ပူၤ သးလဲၤဘီသ့ၣ်မုၢ်ဒ့န့ၣ် သးကွၢ်ဟုၣ်လၢသးလဲၤခိၣ်လီၤဝဲဒၣ်, သးလဲၤခိၣ်လီၤဝဲဒၣ်န့ၣ် တမ့ၢ်လၢမၤသ့ဘၣ် တဲသးမၤဘၢဝဲဒၣ်သးလီၤ. ခါဒုးမ့ၢ်တၢ်အိၣ်ဒံးတအိၣ်လီၤဒီး သးတသ့ၣ်ညါဘၣ်တဲဝဲ. ဘျီကကိးထီၣ်စီၤပၤဘျီ စီၤပၤဟဲထီၣ် စီၤပၤစံးတဲဝဲဒၣ်န့ၣ်နီၤ. စီၤပၤကးထံကီၢ်ထံလီၤဒီး စီၤပၤကးထံကီၢ်ထံလီၤ မ့ၢ်အဖုတိၢ်နီၣ်မ့ၢ်မ့ၢ်ဘၣ်ဒီး ပမၤဒၢၣ်နၤလီၤခဲအံၤ. စီၤပၤန့ၣ်ဖျးသးလီၤမး မၤဒၢၣ်တမၤဒၢၣ်မး. ပှၤဘျီန့ၣ် ဖုတိၢ်နီၣ်ဒီးပျံၤတၢ်က့ဒီး ပျံၤဘျီဒီး ပှၤမ့ၢ်ဘၣ်စီၤပၤဘၣ်ဒီးမ့ၢ်တဲဝဲသးထံၣ် မ့ၢ်မ့ၢ်မ့ၢ်တသ့ၣ်ညါဘၣ် တဲဝဲ မ့ၢ်သံလၢမ့ၢ်မူဧါ, မ့ၢ်ဟဲထုးထီၣ်ဝဲလၢအတိၢ်ခိၣ်န့ၣ် သးထံၣ်ဝဲန့ၣ်တဘျီတဲဝဲ. လီၤတံၢ်ဧါ စီၤပၤတဲ လီၤတံၢ်, လၢညါဒီးသးထံၣ်ဝဲန့ၣ်တဘျီ မ့ၢ်တနာ်ဘၣ်အလီၢ်ဒုးအိၣ်ဒံး, မ့ၢ်တၢ်ဟဲပျိးဒီးဝဲဒီးလံဧါဒီးသးတသ့ၣ်ညါမး. မ့ၢ်ကန့ၣ်ဒုးကန့ၣ်, ဘျီဝဲကိးထီၣ်ဝဲဒၣ် နီၢ်ဖီပှၢ်ပူၤကပၤန့ၣ်, ကိးနီၢ်ဖီပှၢ်ပူၤကပၤလီၤဒီး နီၢ်ပှၢ်ပူၤကပၤဟဲထီၣ်ဝဲဒၣ်န့ၣ် ဟဲထီၣ်လီၤဒီးသံကွၢ်ဝဲဒၣ်န့ၣ် သံကွၢ်ဝဲဒၣ်ဖုမုၢ်မဲန့ၣ် မ့ၢ်ကဲဃဲ, တဲဝဲဒၣ် ဖုမုၢ်မဲတဲအီၤ မ့ၢ်ကဲဃဲလီၤ. သနာ်က့ဒီး တၢ်ထံၣ်ဒုးသးတကးဘၣ်နီၤ, မ့ၢ်မတၤတဂၤမိၢ်မတၤတဂၤပၢ်ဒီးသးကးတဘူၣ်အီၤမး တဲဝဲ. သနာ်က့ဒီး သုမ့ၢ်မိၣ်သးထံၣ်ဒီး ကလဲၤဟ့ၣ်တဲနဲၣ်ဒံးသုဒံး တဲဝဲ. ဖဲအလီၢ်န့ၣ် မ့ၢ်အကစၢ်မ့ၢ်လဲၤပာ်လိၣ်လီၢ်လီၢ်တလိၣ်လီၢ်လီၢ်ဒီး သးသ့ၣ်ညါဘၣ် တဲဝဲ. သးဘၣ်ဘျီဘျီမ့ၢ်ပာ်ပျီဝဲယၤ, အခါဒီး ဖဲတိခိၣ်ဒီးပာ်ဖဲန့ၣ် တဘျီညါခဲန့ၣ် စီၤပၤဒီးကိးထီၣ်ဝဲလၢအဖျဲၣ်လၢချ့န့ၣ် ကဲ ပဒ်လီၤ ဖျဲၣ်ဖိဖျဲၣ်လံ, မ့ၢ်က့မ့ၢ်ညါကၠီ, ဒီးတၢ်အီၣ်တၢ်အီ န့ၣ် နီၢ်ဖီပှၢ်ပူၤဒီး အဝၤဒီးပၢ်ဒီးပၢ်စံးအီၤဒီး ပျၢ်လီၤထီၣ်က့ၤလွဲၢ် ဒီးဝဲဒၣ်န့ၣ်နီၤ, လွဲၢ် လွဲၢ်ဖံတိၢ်နိဒီးဟးတချ့ဒီးဒၣ်, ပှၤတဲဖံတိၢ်နိဟးတချ့ဘၣ်, တဘျီညါ စီၤပၤပျဲၢ်ပၢ်အူထီၣ်ဒဲဝဲချ့ချ့န့ၣ်နီၤ, ဘျီန့ၣ် ဖုတိၢ်နိလီၤလဲၤနဲၣ်လီၤအံၤ တၢ်လိၣ်အံၤလီၤ တဲဝဲ အဝၤဘၢဝဲကနါလီၤတၢ်ပူၤန့ၣ်ဖးလဲၢ်ညါ, တဲဝဲ တဘျီန့ၣ် ဝဲလဲၤ တၢ်ဝဲခိၣ်လီၤတၢ်ပူၤန့ၣ် ဝဲပိာ်ဖျိဝဲဒၣ်တဆူနီၤ, ပိာ်ဖျိတဆူန့ၣ် မၤဖျိဝဲဒီးဝၣ်န့ၣ် ဒ်သိးဒီးတၢ်ကသါဝဲသ့ ကဲကဲနီၤ ကိၢ်န့ၣ်ကသါဝဲသ့, ပှၤဝဲလဲၤကွၢ်ဝဲဒၣ်နဲၣ်ဖံတိၢ်နိနဲၣ်လီၤဒီး တၢ်တလိၣ်အံၤ တဲဝဲဒၣ် သးဟဲထံၣ်န့ၣ်, သးထံၣ်နာ်က့ဒီးသးသဲတဘူၣ်ဘၣ် တဲဝဲ သးထံၣ်န့ၣ် သးကွၢ်ဟုၣ်ဝဲဒၣ်လီၤ. တဘျီညါခဲန့ၣ်တၢ် နီၢ်ဖီပှၢ်ပူၤဒီးအဝၤဒီးကရီဝၤထီၣ်ဝဲဒၣ်န့ၣ်, ကရီဝၤ ဝၤထီၣ်ဝၤထီၣ်ဝၤထီၣ်ဖျးပီၣ်တူၢ်န့ၣ် ဖျးဖျးဖျးဘျီဒီးဖျးထီၣ်လၢတၢ်ပူၤနီၤ, ဖျးလၢတၢ်ပူၤလီၤဒီးတၢ် ဒီးနုာ်ကွၢ်ဝဲဒၣ်အမိၢ်န့ၣ်သံလၢယဲလီၤနီၤ, သံနာ်က့ဒီးတမ့ၢ်လၢအသံယဲၢ်ဒံးဘၣ်, ဒ်သိးလၢတအီၣ်ဘၣ်တၢ်အီၣ်တၢ်အီဘၣ် တၢ်အီၣ်တၢ်အီလၢာ်နီၤ, တိၢ်ခိၣ်န့ၣ်ကပာ်န့ၢ်ဝဲတၢ်အီၣ်တၢ်အီကနါယဲလီၤ. တၢ်အီၣ်တၢ်အီလၢာ် အဝဲန့ၣ် တအီၣ်ဘၣ်ထံအီၣ်ဘၣ်မ့ၤလီၤ အဝဲသံနီၤ, အဝဲသံအန့ၣ်ကလၢာ်ဒ်လီၤ, တမ့ၢ်လၢအသံယဲၢ်ဒံးဘၣ် အဝဲသံန့ၣ်သံဖဲမုၢ်ကီၢ်မုၢ်ကီၢ်ယဲလီၤနီၤ. တဘျီန့ၣ်တၢ် စီၤပၤတဲကဲ ကရီထုးထီၣ်, ကရီထုးထီၣ် ကရီလဲၤဆှၢလၢဖုအသ့ၣ်အိၣ်, ပျဲၢ်ဖိပျဲၢ်လံၤ မ့ၢ်က့မ့ၢ်ယါလဲၤအချ့, ကၠီၤကီၢ်ကိးထီၣ် လဲၤလၢချ့. တဘျီန့ၣ် ပှၤစီၤပၤကိးယါန့ၣ်ဘျီဒီး မ့ၢ်အပျဲၢ်မ့ၢ်က့မ့ၢ်ယါကျါဒီးကရီယီၤထီၣ်ဝဲဒၣ်န့ၣ်, ကရီယီၤထီၣ်ဘျီဒီး လွဲ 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 ပှၤတၢ်တနံၤဃီန့ၣ် တုၤဖျါအံၤလီၤနီၤ. တုၤမ့ၢ်လဲၤတုၤလၢအ့ၣ်သ့ၣ်အိၣ်ဘျီဒီးတၢ် အ့ၣ်သ့ၣ်တဲ သုဘၣ်ကိၢ်ဘၣ်ဂီၤမတၤဒ်လဲၣ် သုပၢၢ်ထီၣ်မၤလၢမုၢ်ကဟါလီၤဒီး တမ့ၢ်ဘၣ်ဖုသ့ၣ်ဧၢ, စီၤပၤတဲအီၤ, ဘၣ်ဃးလၢယဖိဒိၣ်တဂၤအံၤ အမါ နီၢ်ဖီပှၢ်ပူၤ နီၢ်ဖီပှၢ်ပူၤအမိၢ် တၢ်တဂၤအံၤ လၢတၢ်ဂၤနီၢ်ဖီပှၢ်ပူၤအပၢ် တဲဝဲဒၣ်, ဘၣ်ဃးဒီးလၢနီၢ်ဖီပှၢ်ပူၤအမိၢ်တဂၤအံၤ လီၤဖးဒီး အဝၤန့ၣ် အနံၣ်ယံာ်အါလံ တဲဝဲဒၣ်, တယာ်လီၤခိၣ်တယာ်လီၤသးတဘၣ်လၢၤဘၣ်, အခါန့ၣ် ဒီးဒ်သိးလၢ ပှၤပၢတၢ်ဒ်သိးလၢသးသံဝံၤအလီၢ်ခံတဂၤန့ၣ် ပၢတၢ်ပြးန့ၣ် အတၢ်ပာ်ကဲအီၤလၢဖိလၢမါ တၢ်ပာ်ကဲအီၤလၢဖိလၢမါလီၤဒီး အဝဲဒီးတၢ်ဝဲပၢဆူၣ်ပၢကၠီယၤနီၢ်လီၤဒီး အဝဲမိၣ်သးလီၤဒီး ကဘၣ်အဲၣ်ဒိးကိးဂၤနီၤ တဲဝဲဒ်သိးဒီးမၤဆူၣ်မၤကၠီပှၤ အအံၤဝံသးစူၤ မၤမူထီၣ်မ့ၢ်သ့ဒီး မၤမူအီၤန့ၢ်ဝဲယၤတထံၣ်, ဘျီန့ၣ် ဖုသ့ၣ်တဲအီၤဖၢၣ်အီၤန့ၢ်ယၤဖဲန့ၣ် ဘၣ်နီတမံၤဘၣ် တလိၣ်ဟဲဖၢၣ်အီၤလၢ တၢ်ဖၠၣ်ပူၤဘၣ်, ဖဲဃီခီၣ်ထံးန့ၣ်သ့လီၤ. ဖုသ့ၣ်န့ၣ်ကွၢ်လီၤန့ၣ်သ့ၣ်ညါလီၤနီၤ, တမ့ၢ်လၢအသ့ယဲၢ်ဒံးဘၣ်န့ၣ်, ဘျီန့ၣ် ဖုသ့ၣ်န့ၣ်လဲၤလီၤတၢ်, ဖုသ့ၣ်ချံးလီၤခီၣ်လီၤ ဖုသ့ၣ်ဘါထုကဖၣ်တၢ်တပျၢ်ဖိနီၤ, ဘါတပျၢ်ဖိလီၤဒီးတၢ် ဒ်သိးဒီးတၢ်ကပီၤဂီၤဂီၤလၢ်လၢ်ဟဲလီၤဒီးလံနီၤ, ဟဲလီၤဆဲးလီၤတၢ်ဒ်သိးဒီးတၢ်မံန့ၣ်နီၤ, ဟဲလီၤဆဲးတီတီဝဲဒၣ်သးညၣ်ဝဲနီၤ, ဆဲးလီၤဝဲဒၣ်အိၣ်နီၢ်ယဲၢ်ဘနံးအဃုဘနံးအဒ်သိးဒီးသးတမူန့ၣ် ဟးက့ၤကဒါဝဲဒၣ်နီၤ. တုၤမ့ၢ်လၢနီၢ်ဖီပှၢ်ပူၤအမိၢ်သးတမူဟဲက့ၤကဒါလီၤဒီးတၢ် ဝဲနီၣ်လီၤသးလီၤဒီး ကၠီၣ်ထံလီၤဝဲသးန့ၣ်မး, အကွၢ်ဝဲဒၣ်တၢ်ဝး, အဝဲထံၣ်ဝဲဒၣ်လၢအ့သ့ၣ်နီၤ, ကွၢ်ဃီၤဝဲဒၣ်လၢန့ၣ် အဝဲထံၣ်လၢစီၤပၤအိၣ်ဒီးပျဲၢ်တဘီနီၤ, ထံၣ်ဝဲဒၣ်ဒီးစီၤပၤအိၣ်ဒီးပျဲၢ်တဘီ, ပှၤကွၢ်ဝဲဒၣ် ကးဝဲဒၣ်ဒီးမး, သုဟဲထံးခံ သုဟဲထံးဘိဖဲလဲၣ်နီၤ, သုတယာ်သုဘၣ်ဘၣ်လီၤလီၤ သုကျါ, သုဟဲမၤသံယၤ မ့ၢ်သုဟဲမၤမူယၤ သုမၤဂ့ၤယၤ ဖုအ့သ့ၣ်တဲအီၤ, တမ့ၢ်ဘၣ် နီၢ်ဖီပှၢ်ပူၤအမိၢ်ဧၢ, တဲဝဲဒၣ်ဒီးနလီၤဖးဒီးနဖိနဝၤ, ဒီးယ့ၢ်လံ, တဲဝဲဒၣ်ခါဒီးနသံ, ဒီးဖုအ့သ့ၣ် ဃ့န့ၢ်ဂ့ၤနသးနမူ, ဒီးဖုအ့သ့ၣ်ကွၢ်ဒီးနညါဘီဒ်စ့ၢ်လီၤ ဖုအ့သ့ၣ်ဃ့န့ၢ်ဂ့ၤနသးနမူဒီး နသးနမူဖျါဒီး မ့ၢ်ဒၣ်လၢတလီၤဘၣ်လၢ အက့ၤဘၣ်ဒံးဘၣ်ဒီး အဟးက့ၤကဒါဒံး, အခါဒီးဖုကိးဝဲဒၣ်ညီဒ်က့လီၤ. ဒီးဖုမ့ၢ်ကန့ၣ်ဒီးသးဝံသးစူၤလီၤ, တဲမ့ၢ်ကန့ၣ်ဒီးသးဖိမုၣ်ဖိခွါ သးဖိမုၣ်ဒီးသးဝၤမး, တဲဒၣ်နဖိမုၣ်ဒီးနဝၤဒုးအိၣ်, စီၤပၤတဲအီၤ, ဘၣ်တၢ်နီတမံၤဘၣ်, တလိၣ်သူၣ်ဆံးလိၣ်သးဆံးဘၣ်, ခါန့ၣ်အိၣ်လၢသးစုပူၤလီၤ. ဘျီန့ၣ် အဖိမုၣ်ဒီးဝၤဒုးဟးလီၣ်ဖျါဝဲသးန့ၣ်, ဖိမုၣ်ဟဲက့ၤဖီၣ်ဃုာ်တၢ်ဘျီဝဲဖီၣ်ဃုာ်တံၢ်အီၤဒီး အဖိမုၣ်န့ၣ်, ဘျီန့ၣ် ဟီၣ်ယဟီၣ်ဝဲဒၣ်န့ၣ်, တထံၣ်လိာ်သးဘၣ်ယဲၢ်ဒ်သိးဒီး ထံၣ်လိာ်သးလီၤဒီးသူၣ်ကညီၤသးကညီၤဒီးသူၣ်လီၤသးလီၤအိၣ်တမံၤယဲနီၤ, တဲဒၣ်တထီၣ်ဘးဘၣ်နီၤ, တပျၢ်ဖိလီၤတဲအထီၣ်ဘး, ဝဲကးဝဲဒၣ်, တမ့ၢ်ဘၣ်ဖိမုၣ် ဒီးနမုၣ်ကနီၤလံမး, နဝၤအိၣ်လံဧါ, ယဝၤတၢ်ဂၤလီၤ, မ့ၢ်နဝၤဒီး, ဘျီညါဝဲဟဲက့ၤဃီၤဝဲလၢအမံၤပှၢ်အိၣ်န့ၣ်, မံၤပှၢ်ဖီၣ်ဃုာ်တံၢ်တၢ်ဘၣ်န့ၣ်, ဖီၣ်ဃုာ်တံၢ်လီၤဝဲဖီၣ်ဃုာ်ဒၣ်ဝဲမံၤပှၢ်နီၤ, ပှၤဖီၣ်ဃုာ်တံၢ်တၢ်မံၤပှၢ်လီၤဒုးတၢ်, ဒီးပမံၤပှၢ်ဒုးက့ၤဘျုးက့ၤဖှိၣ်အဂ့ၤမးနီၤ, ထံၣ်ဒီးလၢနတၢ်ဝံတၢ်ယိးအိၣ်လံ, လၢညါခါဒုး, ထံၣ်ဘၣ်လၢနနီၢ်ဆံးခါလီၤမိၢ်တဲဖဲ နန့ၢ် 3 လါခါန့ၣ်, 3 လါ 4 လါခါန့ၣ်လီၤ. ခါထံၣ်ဘၣ်လၢနတၢ်ဝံတၢ်ကၠီၤဒုးအိၣ်လံ, မိၢ်တဲတၢ်ဘျုးတၢ်ဖှိၣ်ဒိၣ်မး ဒီးနပၢ်န့ၣ်အသံအအိၣ်ဧါဒုးသ့ၣ်ညါဘၣ်. နာ်က့တၢ်ဆၢကတီၢ်ယဲဒၣ်နထံၣ်လိာ်သးဘၣ်ယဲၢ်လီၤဒီး, ဒ်သိးအဝၤဒုးနီၢ်ဆူၣ်ထီၣ်ခါပှၤထီၣ်ထီၣ်လံယတဲဧါ. နီၢ်ဆူၣ်ထီၣ်ခါပှၤထီၣ်လီၤဒီး ဝဲကွၢ်နီၣ်အဝၤတဘၣ်လၢၤဘၣ်, အဝၤန့ၣ်ကွၢ်နီၣ်တအဲၣ်ဘၣ်လၢၤဘၣ်နီၤ. ဘျီညါခဲန့ၣ် ပှၤအဝၤကွၢ်တမ့ၢ်မ့ၢ်တမ့ၢ်ဧါဒီးသ့ၣ်ညါတၢ်အဖိမုၣ်ဃီဒီးတဲဝဲလၢမိၢ်, ဘျီညါခဲန့ၣ်အဝၤန့ၣ် ဆိကမိၣ်လၢမိၢ်လၢမါနီၤ, ဆိကမိၣ်လၢမါလၢတၢ်ဝဲ ဆိကမိၣ်န့ၣ်တနာ်အီၤဒိၣ်ဒိၣ်မးနီၤ. ကဲ တဲဝဲဖိမုၣ် နတဲလၢနမိၢ်နီၢ်ကီၢ်ဧါ, သးမိၢ်နီၢ်ကီၢ်, တဲဒၣ်မ့မ့ၢ်နမိၢ်နီၢ်ကီၢ်န့ၣ် နဖဲတဘိနကးပၠးမံၤဒ် သးမိၢ်သးသ့ၣ်ညါခါလီၤ. ဘျီညါခါန့ၣ် အဝဲကွၢ်ဒီးတၢ်ဖဲန့ၣ် ဟ့ၣ်တဲန့ၢ်အဖဲန့ၣ် တဲဒၣ်မိၢ် အံၤန့ၣ်ပၢ်န့ၣ် အဝဲတနာ်နၤဘၣ် တဲဝဲနကိးပၠး နဖိမုၣ်အမံၤ, နဖိမုၣ်န့ၣ် အပိၢ်စၢ်ကလဲၤကလီၤလၢညါခါန့ၣ် နအိၣ်ဒီးဖဲလဲၣ်ဖဲလဲၣ် အိၣ်တၢ်လီၢ်ဖဲလဲၣ်ဖဲလဲၣ် နဘၣ်ကိးပၠး, နပၢ်န့ၣ်အမံၤယါလဲၣ် နကစၢ်မံၤယါလဲၣ်နီၤ. တဘျီညါခဲန့ၣ် အဝဲကိးပၠးဝဲဒၣ်အဖိမုၣ်မံၤယါန့ၣ်နီၤ, အသးဝဲဒၣ်န့ၣ်သးမံၤယါန့ၣ်, သးဝဲဒၣ်န့ၣ်သးမံၤယါန့ၣ်ဒီး အဝၤန့ၣ်အမံၤယါန့ၣ်ယါန့ၣ် ဝဲတဲပၠးဝဲဒၣ်အဝၤန့ၣ်နီၤ. ဘျီန့ၣ် ဝဲတဲပၠး ဝၤန့ၣ်ဝံၤလီၤဒီး ဝၤန့ၣ်နာ်အီၤဖဲန့ၣ်လီၤ. တုၤလၢအဝဲနာ်အီၤဝဲဒၣ်ဝံၤဘျီဒီး ဝဲမ့ၢ်ယမါဒီး ဘၣ်ဒီးမ့ၢ်ကဲဃဲ ဝဲဆိကမိၣ်ဝဲလၢက့ၤအဲၣ်ဂၤဝဲဒၣ်အမါန့ၣ်နီၤ. တုၤမ့ၢ်လၢဝဲက့ၤအဲၣ်ဂၤက့ၤအမါလီၤဒီး တၢ်တပျၢ်ဖိလီၤဒီး ဖုသ့ၣ်တဲပှဲၤန့ၣ်ဘၣ်လံ, ဘၣ်ဃးဒီးတဘျီညါဒီး သုထံၣ်ဖှိၣ်လီၤသုသးလံ, သုဘၣ်အဲၣ်လီၤကွံလီၤသုသး, သုဘၣ်လီၤမုၢ်လီၤဖးလၢတဂ့ၤ. တဘၣ်တၢ်နီတမံၤဘၣ်, ဖုသ့ၣ်တဲဝဲ တမ့ၢ်လၢပှၤမၤလီၤမုၢ်လီၤဖးပှၤဘၣ်န့ၣ်, ပဝဲန့ၣ်ပလီၤဖးလီၤသးတသ့ဘၣ်. ခဲအံၤဒုးပကက့ၤလီၤ တပကအူဆါလီၤက့ၤဖုသ့ၣ်. ဘျီန့ၣ် ချ့လီၤခီၣ်ဘါလီၤဝဲဒၣ်အ့သ့ၣ်န့ၣ်ဝံၤ, ဘျီန့ၣ်က့ၤဒၣ်ဝဲဒၣ်လၢဝ့ၢ်ပူၤန့ၣ်နီၤ. က့ၤဝဲဒၣ်လၢဝ့ၢ်ဘျီဒီးတၢ်, က့ၤတုၤလၢဝ့ၢ်ဘျီဒီးတၢ်, အိၣ်မုာ်အိၣ်ခုၣ်ဝဲဒၣ်န့ၣ်ပှၢ်, စီၤပၤတဲတမ့ၢ်ဘၣ်, နီၢ်ဖီပှၢ်ပူၤဒီးမိၢ်ဒီးပၢ်ခံဂၤလံ, ထံၣ်လိာ်သးလံ, တဘျီညါခဲဒုး ပကကိးထီၣ်လီၤ. ဘျီညါခဲန့ၣ် ဝဲကိးထီၣ်မ့ၢ်ဘၣ် ပျဲၢ်ပျဲၢ်လံၤတဲဝဲ, လဲၤကိးန့ၢ်ကွၢ်နီၢ်ဖီပှၢ်ပူၤအမိၢ်ဒီးပၢ်ထံၣ်ဧဲ, တဲဝဲလၢညါခါဒီး အတၢ်ဘၣ်ဖှီၣ်ဘၣ်နး ဘၣ်အီၣ်တလၢအီၣ်တပှဲၤ, နလဲၤကိးန့ၢ်သးထံၣ်ဧဲ. ဘျီညါခဲ စီၤပၤပျဲၢ်ခီၣ်ထံးကျါလဲၤကိးဝဲဒၣ်န့ၣ်နီၤ. လဲၤကိးဝဲဒၣ်န့ၣ် တမ့ၢ်ဘၣ်ဖါတံၢ်ဧါ, တဲဝဲစီၤပၤကိးနၤထံၣ်ဧါ, မ့ၢ်စီၤပၤလိၣ်ဘၣ်နၤမတၤဒုးဂ့ၤမတၤဒုးကျိၤလဲၤသးသ့ၣ်ညါယဘၣ်. အဃိဒီးစီၤပၤမ့ၢ်လဲၤ မ့ၢ်လိၣ်ဘၣ်ပှၤဒီးပဘၣ်လဲၤယၤ, တဲဝဲလဲၤ ဝဲကိးဂၤဒဲးန့ၣ်နီၤ. ဒီးဖိဒီးအမါဒီး အမါဒီးအဖိန့ၣ်နီၤ, လဲၤဝဲလွံၢ်ဂၤန့ၣ်နီၤ ဒီးအပၢ်ဆံး, လဲၤဝဲဒၣ်ကိးဂၤယဲၢ်ဂၤန့ၣ် လဲၤလဲၤတုၤလၢစီၤပၤအိၣ်လံ, ဘၣ်လီၤစီၤပၤလီၤတမ့ၢ်ဘၣ်, ကစီၤပၤတဲ နတၢ်လိၣ်တၢ်မုၢ်ယဲၢ်မနုၤလဲၣ်, နတၢ်လိၣ်တၢ်မုၢ်မ့ၢ်အိၣ်မံၤမံၤဒီးတဲပၠးကွၢ်မးနီၤ, သနာ်က့ဒီး ပဝဲဒၣ်ပတကျၢၤဘၣ်, ဒ်သိးပကကျၢၤထီၣ်န့ၣ် နကွၢ်သိၣ်ကွၢ်သီက့ၤပှၤ တဲဝဲဒၣ်. စီၤပၤတဲအီၤ, ယလိၣ်ဘၣ်တၢ်ဒီးတဒံးအဘၣ်ဂၤဘၣ်, တဲဘၣ်ဃးဒီးလၢ နသုတဒူၣ်အံၤန့ၣ်, လၢညါခါန့ၣ် သုအီၣ်တလၢသုအီၣ်တပှဲၤဘၣ်, နသုအီၣ်ဘၣ်လၢဂီၤအီၣ်ဘၣ်လၢဟါ ဘၣ်ယၢၤလၢဟါလီၤ. နသုဘၣ်အီၣ်ဖှီၣ်ဘၣ်အိၣ်နၤ, အခါအံၤန့ၣ် တဲဝဲဒၣ်နသုအိၣ်က့ၤနယၤလၢမုာ်မုာ်ခုၣ်ခုၣ်, တဘၣ်ဆိကမိၣ်တဂ့ၤ တဘၣ်ဆိကမးတဂ့ၤ, တဲဝဲဒၣ်ဒ်သိးဒီး သုကအီၣ်ဘၣ်ကအီဘၣ်န့ၣ် တဘၣ်ဆိကမိၣ်နီတမံၤဘၣ်. ခါန့ၣ် ယမ့ၢ်မၢလၢယပျဲၢ်လၢဟးဒုးအီၣ်သုန့ၣ် သုကဘၣ်ဒုးအီၣ်လီၤ. အအံၤန့ၣ် သးမ့ၢ်သံန့ၣ် တဲဝဲဒၣ်ဖိဒိၣ် နီၢ်ဖီပှၢ်ပူၤအပၢ်န့ၣ် နကဘၣ်ထီၣ်က့ၤယလီၤ. အခါန့ၣ် လၢနီၢ်ဖီပှၢ်ပူၤအပၢ်န့ၣ် မ့ၢ်သံန့ၣ် ဖါတံၢ်နပၢ်ဆံးတဂၤန့ၣ် ဘၣ်ထီၣ်က့ၤဝဲဒၣ် နပၢ်ဒိၣ်အလီၢ်, နပၢ်ဆံးတဂၤန့ၣ်မ့ၢ်သံ နဝၤဖးဆီဒံၣ်န့ၣ် ကဘၣ်ထီၣ်က့ၤနဖါတံၢ်ဆံးတဂၤန့ၣ်အလီၢ်. ဝဲမၢလီၤဝဲဒၣ် နီၢ်ဖီပှၢ်ပူၤအပၢ်န့ၣ်နီၤ. ဒ်သိးဒီး နီၢ်ဖီပှၢ်ပူၤ ဒီးကနၢ်ဟူ ဒီးနီၢ်ဖီပှၢ်ပူၤအပၢ်ဒီးနၢ်ဟူ ဒ်သိးဒီး စီၤပၤပျဲၢ်ဖိပျဲၢ်လံၤအဂီၢ်ဒီးနၢ်ဟူဝဲကိးဂၤဒဲးန့ၣ်နီၤ. တဘျီန့ၣ် တုၤမ့ၢ်လၢ မၢလီၤဝဲဝံၤယါန့ၣ်ဘျီဒီး ဝဲအိၣ်ဝဲဒၣ်ပှဲၤနံၤပှဲၤသီလဲၣ်, အိၣ်ဖှိၣ်အိၣ်ရိဘၣ်ဃးလၢ နီၢ်ဖီပှၢ်ပူၤလၢ နီၢ်ဖီပှၢ်ပူၤဒီးအပၢ် ဒီးတံၢ်ဆံး ဒီးဖးဆီဒံၣ်ဒီး ကတၢၢ်ဝဲဒၣ်ဖဲအံၤလီၤနီၤ. ဘၣ်ဃးဒီးပုၢ်ဖိဝဲၢ်ဖိကိးဒံကိးဂၤဒဲးနီၤ, နီၢ်ဖီပှၢ်ပူၤဒီးကတၢၢ်ဝဲဒၣ်ဖဲအံၤ, ဒီးသနာ်က့ဒီးဝဲဖုၣ်ဝဲဒၣ်တကဲးနီၤ, တဘၣ်လၢတနၣ်ရံၣ်လၢၤဘၣ်, သနာ်က့မ့ၢ်ဖုၣ်တကဲးဒီး ပကတဲအါထီၣ်ကထီၣ်က့ၤသ့ဒ်နီၤ. ဘၣ်ဃးလၢနီၢ်ဖီပှၢ်ပူၤ, နီၢ်ဖီပှၢ်ပူၤဒီးကတၢၢ်ဝဲဒၣ်ဖဲအံၤလီၤ. မၤသ့အီၣ်အိၣ်မၤထီၣ်ထီ တၢ်ဘျုးအိၣ်ဆူၣ်အိၣ်ချ့နီၤ ပူၤဒုၣ်ပူၤဒါ.